နံၤဟါလၢအဂ့ၤ ဒီပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါလၢကနၣ်တၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. ပှၤတၢ်တနံၤညါဒုး စီၤဟ့ၣ် Karen Story ဟဲက့ၤလီၤကဒါဒီးလံနီၤ. အဲၣ်ဒိးဟဲတဲယိၤဝဲဒၣ်ဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ. ပှၤတၢ်တနံၤညါဒုး တၢ်လၢပျၢၤကဟဲလီၤလၢအသီတယုၢ် ဝဲဒၣ်လၢမိၤဆိနီၤ. မိၤဆိတဂၤန့ၣ် အမံၤဝဲဒၣ်လၢမိၤဆိလံတကံနီၤ. ဒီးမိၤဆိလံတကံတဂၤဒုး မ့ၢ်ကမၤသးဒ်လဲၣ်နီၤ ဒီပုၢ်ဝဲၢ်သ့ၣ်ဧၢ, ပတတဲထီတဲယုၢ်လၢၤဘၣ် ပကလဲၤဝဲဒၣ်လၢတၢ်လၢပျၢၤလီၤနီၤ. တၢ်တဲဝဲဒၣ်လၢပျၢၤတဘျီ လၢသဝီကစၢၢ်ခိၣ်အပူၤန့ၣ်တဲဝဲ, ပှၤမိၤဆိတဂၤနၤ မိၤဆိတဂၤန့ၣ်ဒုးအမံၤဝဲဒၣ်လၢမိၤဆိလံတကံ, ဒီးဝဲဒၣ်အဝဲအသဝီတဖျၢၣ်န့ၣ်န့ၣ် ပှၤကညီန့ၣ်တအိၣ်အါဘၣ်တဲဝဲ, ဒီးဒူဖိသဝီဖိနာ်က့န့ၣ် လီၤပြံလီၤပြါတဲဝဲ ဘၣ်ဝဲဒၣ်လၢတၢ်သၣ်ဝံၤလီၤဒိ တၢ်တမုာ်တၢ်တဆံးတဲဝဲ, တၢ်အီၣ်တၢ်အီသ့ၣ်တဖၣ်န့ၣ်နာ်က့န့ၣ် ပှၤမၤအီၣ်မၤအီဃုအီၣ်ဃုအီ, ပှၤဘၣ်လဲၤတပူၤယံၤတပူၤယံၤအဃိန့ၣ်န့ၣ် ပှၤသဝီဖိသ့ၣ်တဖၣ်န့ၣ် လီၤပြံလီၤပြါလၢာ်လီၤ. ဖဲန့ၣ်လၢအကျါန့ၣ် မိၤဆိလံတကံနာ်က့န့ၣ် တဘျီညါန့ၣ်ဒုးဆိကမိၣ်လီၤသးအံၤနၤ, ပှၤတၢ်တဘျီညါဒုးဒီးတပ့ၢ်လၢၤဘၣ် ဒ်ယမ့ၢ်မိၤဆိတဂၤအသိးဒုး ယကဘၣ်လဲၤလီၤနၤ. ဒီးမိၤဆိတဂၤဒုးန့ၣ် တၢ်ဝံထီၣ်ဝဲဒၣ်ကျိတဲဝဲ, တၢ်ဝံထီၣ်ဝဲဒၣ်ကျိ တၢ်ဝံထီၣ်ဝဲဒၣ်ချံ ဘျီန့ၣ် မ့မ့ၢ်ဘၣ်ဃးလၢအဖံဖးဒိၣ်မ့ၢ်ဂ့ၤ အဖုဖးဒိၣ်ဟ့ၣ်အီၤဝဲဒၣ်ကသံၣ်ကသီဒ်သိး ကဆီထံမဲ ထိးမဲတီၣ်တဲဝဲ, ဒ်သိးတၢ်လၢကသံၣ်ကသီဘၣ်ဃးလၢပှၤ ဘၣ်ဃးလၢပှၤအူတၢ်မ့ၢ်ဂ့ၤတဲဝဲ ပှၤလိၣ်တၢ်မ့ၢ်ဂ့ၤ ကသံၣ်ကသီထီၣ်န့ၣ်န့ၣ် အဖံဖးဒိၣ်ဒီးအဖုဖးဒိၣ်ခံဂၤလၢန့ၣ် တၢ်ဟ့ၣ်လီၤဖှိၣ်အီၤကသံၣ်ကသီခဲလၢာ်လီၤ. ဒီးအဖံအဖးတချုးလၢအဖံဖးဒိၣ်အဖုဖးဒိၣ်သံတဖၣ်န့ၣ် တဲဝဲဒၣ်အဖုဖးဒိၣ်န့ၣ် တၢ်ကွၢ်ထီၣ်အမဲာ်တဲဝဲဒၣ်ကအံၤ, တၢ်လံၤဖိဧၢ နၤဒုး ဖုကိးန့ၢ်နမံၤလီၤ. နၤနမံၤလၢလံတကံ အဃိန့ၣ်ဒီးနဖိသၣ်ခါန့ၣ်န့ၣ် လံတကံဒိၣ်မး, နဟးထိဟီၣ်ပှၤဖိပှၤလံၤ နဟးမၤဟီၣ်ပှၤဖိပှၤလံၤ နဟးမၤနၢၤနသူမူသကိးဒိၣ်မးအဃိန့ၣ်ဒီး ဖုယုၢ်န့ၢ်နမံၤဝဲဒၣ်လၢလံတကံအဃိန့ၣ်ဒီး သးပ့ၤနီၣ်တဂ့ၤ သးပ့ၤနီၣ်ကီးနဖုတၢ်ကတိၤတဂ့ၤတဲဝဲ, ဖုကတဲနၤဒ်အံၤ, ဖုသ့ၣ်ညါလံ ဖဲသဝီတဖျၢၣ်အပူၤန့ၣ် တအိၣ်တယံာ်တထၢလၢၤဘၣ်. ဘၣ်မနုၤဃိလဲၣ်န့ၣ် ဆူမဲာ်ညါန့ၣ် တၢ်ကကိၢ်တၢ်ကဂီၤ ဒီးတၢ်ကီတၢ်ခဲသ့ၣ်တဖၣ်န့ၣ် ကအါထီၣ်ဝဲရုၢ်ရုၢ်လီၤအဃိန့ၣ် နဲဒၣ်န့ၣ်န့ၣ်ဒီး ဘၣ်သ့ၣ်နာ်က့ဆူမဲာ်ညါန့ၣ် နအိၣ်တသ့တဘၣ်လၢၤဘၣ်. သဝီတဖျၢၣ်အပူၤဘျီန့ၣ် နၤနာ်က့န့ၣ် နကဘၣ်လဲၤတၢ်လီၤအဃိန့ၣ်ဒီး မိၤဆိလံတကံဆိကမိၣ်ထီၣ်က့ၤဒၣ်လၢ အဖုတၢ်စံးတၢ်ကတိၤသ့ၣ်တဖၣ်န့ၣ်ဝံၤဘျီန့ၣ်န့ၣ် ဖဲန့ၣ်ဘျီန့ၣ်န့ၣ် မိၤဆိလံတကံနာ်က့န့ၣ် တၢ်ကတဲာ်ကတီၤထီၣ်ဒီးထၢၣ်ဃးပြၢးတဖျၢၣ် ထၢၣ်ဝါဘီလၢပှၤကညီထါဝဲန့ၣ် ဃးပြၢးတဖျၢၣ် ဘျီန့ၣ် တၢ်လ့ၤထီၣ်ဝဲဒီးထိးမဲတီၣ်ဒီးအဝဲဒၣ်ဒီး ကဆီထံမဲအမတၤဒုးအကသံၣ်ကသီထီၣ်န့ၣ် တၢ်လ့ၤထီၣ်လၢအကိာ်ဘိလိၤန့ၣ် လီၤစဲးတဖျၢၣ်တဖျၢၣ် လီၤစဲးတခါတခါလၢအကိာ်ဘိလိၤန့ၣ် ဒီးဆ့ကၤဘီပှၢ်ဃးသံတဘ့ၣ်န့ၣ်ဒုးလဲၤဝဲလီၤ. တဘျီညါန့ၣ် ဒီးချၢဃံန့ၣ်ဝံဒီးချံတခိၣ် ဒီးစုလိၤန့ၣ်ကၠီဒီးကျိတခိၣ် ဒ်တမ့ၢ်မိၤဆိတဂၤအသိးန့ၣ် လဲၤဝဲဒၣ်လီၤတဲဝဲ. လဲၤ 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 ဟးလၢမူသူလၢပှၢ်ပူၤလီၤ ဟးမူသူတနံၤဘၣ်တနံၤ တသီဘၣ်တသီန့ၣ် မ့မ့ၢ်လၢမိၤဆိလံတကံတဂၤန့ၣ်န့ၣ် မ့ၢ်ဘၣ်ဃးလီၤလၢတၢ်အီၣ်တၢ်အီသ့ၣ်န့ၣ်ဒုး သၣ်ဝံၤလီၤဒိတန့ၢ်ဘၣ်တဲဝဲ အဝဲဒၣ်န့ၣ်န့ၣ် မ့ၢ်ဝၢ်လီၤပှၢ်ပူၤန့ၣ် မ့ၢ်တနၢဃိဒိၣ်န့ၣ် နၢဃိဆံးတဲဝဲ ဒီးမ့ၢ်ဝၢ်လီၤလၢထံကျါနာ်က့သ့ၣ်ဒုး မ့ၢ်တနၢဆှံဒိၣ်န့ၣ် နၢဆှံဆံးလီၤနၤ အဃိန့ၣ်ဒီး အဝဲဒၣ်န့ၣ်ဒုး အဝဲန့ၣ် ပှၢ်တလိၣ်ကိၢ်လီၤသးလၢတၢ်အီၣ်တၢ်အီအဖီခိၣ်ဘၣ်နၤ ဘျီလဲၤလီၤ တနံၤဘၣ်တနံၤ တနံၤဘၣ်တနံၤ တသီဘၣ်တသီ တသီဘၣ်တသီလီၤန့ၣ် တၢ်လဲၤဝဲဒၣ်လၢမုၢ်နုာ်တကပၤန့ၣ် လဲၤ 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 လဲၤတုၤဝဲဒၣ်လၢ သဝီဖဲန့ၣ်တဖျၢၣ်တဲဝဲ သဝီတဖျၢၣ်န့ၣ်ဒုး ပှၢ်နၤနီၤ တမ့ၢ်သဝီဖိ သဝီကဲကီဆံးဆံးဖိယံဘၣ်နၤ ဖးဒိၣ်ဖိညါတဖျၢၣ် တၢ်လဲၤတုၤလီၤဒီးမုၢ်ခံးဝဲဒၣ်န့ၣ်တဲဝဲ မုၢ်ခံးလီၤလီၤ တၢ်လဲၤတုၤလီၤဒီးမုၢ်ခံးဘျီန့ၣ် တၢ်လဲၤမံဝဲဒၣ်လၢပှၤဟံၣ်တဖျၢၣ်န့ၣ်တဲဝဲ တၢ်ကွၢ်ထီၣ်ဝဲဒၣ်ပှၤသဝီ ပှၤဟံၣ်ကစၢ်မဲာ်တဲဝဲဒ်အံၤ, မုၢ်အဖါတံၢ်ဧၢ, ယကမံအိၣ်ကိးသုအီၤတနၤညါအံၤန့ၣ်, အဃိန့ၣ်ဒီး မ့ၢ်သုကအဲၣ်ကိးဆံးဧါနၤ, ဒီးပှၤကစၢၢ်ခိၣ်ပှၤကညီဖိန့ၣ် ကမၠိအါတက့ၢ်လၢတူၢ်အဲၣ်တူၢ်တံၢ်တူၢ်မှံၤ အဲၣ်လိာ်သးကွံလိာ်သးလီၤ. အဃိန့ၣ်ဒီးတဲဝဲဒၣ် ဒီးဖိဒိၣ်ခွါဧၢ ဒီးမုၢ်ခံးမုၢ်ဟါလံဒီး နကဘၣ်လဲၤတၢ်ဆူမဲာ်ညါ ဆံးယံာ်ဆံးမီၢ်နာ်က့ဒီး မုၢ်ခံးမုၢ်ဟါလံလဲၤလၢၤတဂ့ၤ မံဝဲ, ဒီးတၢ်လၢကျဲကျါန့ၣ် ပှၢ်ခ့ဒိၣ်ပှၢ်ယီၤဒိၣ်မးအဃိန့ၣ်ဒီး တဘၣ်လဲၤလၢၤတဂ့ၤ မံဝဲဒီး မံအိၣ်ကိးဝဲဒၣ်ဖါတံၢ်မုၢ်ဂၤဖဲအံၤ, ဖဲဒီးမိၤဆိလံတကံန့ၣ် လဲၤထီၣ်မံဝဲဒၣ်လၢဖါတံၢ်တဂၤန့ၣ်ဟံၣ်လီၤနၤ. တၢ်လဲၤထီၣ်မံဝဲဒၣ်ဖဲဖါတံၢ်တဂၤန့ၣ်ဟံၣ်ဘျီန့ၣ်န့ၣ် မုၢ်ဆ့ၣ်ထီၣ်အသီတနံၤန့ၣ်န့ၣ် တဲဝဲဒၣ် ဖါတံၢ်တဂၤန့ၣ်န့ၣ် တၢ်ကလဲၤတၢၤဝဲဒၣ်အကုတဒု ဖဲန့ၣ်န့ၣ်, မိၤဆိလံတကံၢ်န့ၣ် ကွၢ်လီၤဝဲဒၣ်ဖါတံၢ်တဂၤန့ၣ် ကလဲၤတၢၤဝဲဒၣ်ကုတဒုဒီးဒ်လဲၣ်နၤ, ကုတဒုဒီး ကုတဒုန့ၣ်ဒုးသးပှၢ်လံတဝဲ ကုတဒုန့ၣ်ဒုး ပှၤတမ့ၢ်ကုဝဲဒၣ်ဖဲမုၢ်ဆ့ၣ်မုၢ်ဂီၤစိၤဖဲန့ၣ်လၢၤဘၣ်, လၢပျၢၤလၢကစၢၤလၢမတၤစိၤမတၤစိၤလံ ကုတဒုန့ၣ်ဒုး, ဖဲဘျီန့ၣ် ဖါတံၢ်တဂၤန့ၣ် တၢ်ကလဲၤတၢၤဝဲကုတဒုန့ၣ်ဘျီန့ၣ် တဲဝဲလၢမိၤဆိလံတကံၢ်န့ၣ် တၢ်သံကွၢ်အီၤ, ဖါတံၢ်ဧၢ ကုတဒုန့ၣ်ကလဲၤတၢၤဝဲမၤမတၤလဲၣ်, ကုတဒုဒီးဖးဂ့ၤညါဒီး ကုတဒုဒီးအိၣ်ညါလီညါသူစှံကနၤ အိၣ်ညါသူစှဲကနၤန့ၣ် သူယုၢ်ကနၤန့ၣ် လီၤဂာ်ညီလၢပှၤဝံဝဲမးမးန့ၣ်တဝဲ, ဖဲန့ၣ်ဒီး တမ့ၢ်ကုတဒုန့ၣ် တမ့ၢ်ဝဲဒၣ်လၢပှၤဝံဝဲမးမးဘၣ်, ကုတဒုန့ၣ်န့ၣ် ဖုဖါတံၢ်တဂၤန့ၣ် တဲဝဲဒၣ် တၢ်ဖိဒိၣ်ဧၢ ကုတဒု ဖုတဝံဖံဖါတံၢ်တဝံနီတဘျီဘၣ်နၤ, ဖါတံၢ်တဝံဘၣ် နာ်က့န့ၣ် ကုတဒုန့ၣ် လီၤဂာ်မးလၢပှၤဝံဝဲမးမးလီၤ, လီၤဂာ်ညါလၢ တဲဝဲဒၣ်တခီတဘျီန့ၣ် ကုတဒုန့ၣ် တအိၣ်လၢဟံၣ်ပူၤဘၣ်, တၢ်ဟးဝဲဒၣ်လီၤဂာ်လၢတၢ်လီၤမၢ်ဘၣ်တနံၤနံၤဘၣ်နၤနၤန့ၣ်, တၢ်လီၤမၢ်အဃိန့ၣ် ပှၤ ကုတဒုအိၣ်လၢဟံၣ်ပူၤဖးယံာ်ဖးယီၤလံအဃိန့ၣ်ဒီး ပှၤန့ၣ် အိၣ်လၢဟံၣ်ပူၤဒုးတဂ့ၤတဘၣ်လၢၤဘၣ်အဃိန့ၣ်ဒီး ပှၤတညီလၢၤဘၣ် ယကလဲၤတၢၤဝံၤလီၤနၤ တဲဝဲ. မုၢ်ဆ့ၣ်ထီၣ်တနံၤန့ၣ် မုၢ်ဝါထီၣ်ဘျီန့ၣ် ဖါတံၢ်တဂၤန့ၣ် လဲၤတၢၤဝံၤကုတဒုန့ၣ်လီၤ. တၢ်လဲၤတၢၤဝံၤကုတဒုန့ၣ်လၢ ပှၤလဲၤတၢၤဝဲဒၣ်တၢ်ဖိတၢ်လံၤလီၢ်မ့ၢ်ဂ့ၤ, ပှၤလဲၤတၢၤဝဲဒၣ်ဃဲကွါလီၢ်မ့ၢ်ဂ့ၤ, ပှၤလဲၤတၢၤဝဲဒၣ် အဝဲသူအိၣ်ကီၢ်အကုအလီၢ်လၢခိၣ်ကမီၤအခိၣ်တြၢ်ကၠီၤကုဧါ ဃဲအဘီဧါ လၢတၢ်လီၢ်တၢ်ကျဲလၢဒ်သိးတၢ်လီၢ်ဃးသံအလီၢ်သ့ၣ်တဖၣ်န့ၣ်န့ၣ်, ပှၤဖါတံၢ်တဂၤန့ၣ် လဲၤတၢၤဝဲဒၣ်ကုတဒုန့ၣ်တဲဝဲ. လၢတၢ်လဲၤတၢၤဝဲကုတဒုဘျီန့ၣ်န့ၣ် မ့မ့ၢ်လၢမိၤဆိလံတကံၢ်ဒုးကွၢ်စူၣ်တၢ်ကယီကယီနၤ, ပှၤဖါတံၢ်တဂၤတဲတၢ်ကတိၤတဖျၢၣ်လီၤဆီနၤ, ကုတဒုဒုးအဂ့ၢ်မၤသးဒ်လဲၣ်, ကုတဒုဒုးကမၤသးဒ်လဲၣ်ဒီး မိၤဆိလံတကံၢ်န့ၣ် ကွၢ်စူၣ်နၤဃဲဃဲတဲဝဲ. တၢ်ကွၢ်စူၣ်တၢ်ဘျီန့ၣ် ဖါတံၢ်တဂၤန့ၣ် လဲၤတၢၤဝဲဒၣ်ကုဖါသူတဒုန့ၣ် ဃ့ၢ်ဖါသူကုဖါသူတဒုန့ၣ်ဃဲကနၤ, တၢ်လဲၤတၢၤလီၤဝဲဖဲတၢ်ခီၣ်ထံးဃဲကနၤဘျီန့ၣ် ကုတဒုန့ၣ် တၢ်ကပိာ်ကပၤန့ၣ် ဃဲကျါဃးသံမ့ၢ်ဂ့ၤ ပှၤလဲၤတၢၤဝဲဒၣ်တခါ တၢ်တဃူတၢ်တဃါအလီၢ်တတီၤန့ၣ်န့ၣ် တဲဝဲ, ဒီးဆ့ညၣ်ဆ့ဃးသံဧါ ယၣ်ဃးသံဧါ, ပှၤသူၣ်က့သးပှၢ်လၢပျၢၤအတၢ်သံဧါ တၢ်ကူတၢ်ကၤတၢ်ဘိၣ်တၢ်စၢၤန့ၣ် ပှၤလဲၤတၢၤဖှိၣ်ဖဲန့ၣ်တဲဝဲ. န့ၣ်ဘျီဒီး ဖါတံၢ်တဂၤန့ၣ် လဲၤတၢၤလီၤကုတဒုန့ၣ်ဖဲဘျီန့ၣ် ကုတဒုန့ၣ် ဟူးညါကုလုလု ကုလုလုန့ၣ်, လီၤဂာ်ညီလၢပှၤဝံၣ်ဟူးပှၤဝံၣ်ဆဲးဝဲန့ၣ်, ကုတဒုန့ၣ် ယိၤဟဲထီၣ်လၢတၢ်ဖီခိၣ်ဘျီဘျီ လီၤတဲာ်ဘျီဘျီ ကွံာ်ဝဲသးလၢတၢ်ကပိာ်ကပၤဘျီဘျီတဲဝဲ. ဖါတံၢ်တဂၤန့ၣ် တၢ်ကွၢ်ဝဲလဲၤလိာ်ဖဲန့ၣ်န့ၣ် တၢ်တဟဲက့ၤဘၣ်နၤ. တကၠိဖိလၢဖါတံၢ်တဂၤန့ၣ် တၢ်ကၢထီၣ်ခိၣ်တၢ်သးကဟဲက့ၤဒီး ကုတဒုန့ၣ်သီၣ်ဒီးလံနၤ, ဒ်သိးပှၤပှီၢ်န့ၣ်သီၣ် ဖူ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 , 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 မိၤဆိလံတကံၢ်ဒုးကွၢ်စူၣ်တၢ်တခါဒုး ဖါတံၢ်တဂၤဒုးဟဲက့ၤမးနၤ, နတဟဲက့ၤဘၣ်တညီဘၣ်ဒၣ်န့ၣ်. မိၤဆိလံတကံၢ်န့ၣ် ကွၢ်စူၣ်လၢအဃီတိာ်ခိၣ်လၢ ဖါတံၢ်တဂၤန့ၣ် ဃီတိာ်ခိၣ်န့ၣ် ဆ့ၣ်နီၤအီၣ်ဒီးတဘျုး ယဲဝဲဒၣ်တဘျုးန့ၣ် ကွဲးကွဲးနၤ, ဘၣ်ဖဲတဘျုးန့ၣ် တဲဝဲအတဘျုးတမီန့ၣ် ဝံၣ်သိထီၣ်, တၢ်လဲၤဃီၤတမုာ်ဘၣ်နၤ, တၢ်ကွၢ်စူၣ်ဃဲလီၤနၤ. တကၠိဖိလီၤန့ၣ် ဖါတံၢ်တဂၤန့ၣ်န့ၣ် ကွၢ်ဃီၤဒီးတၢ်ကပၤဒီးလံနၤ, အကုတဒုန့ၣ်န့ၣ် တဟဲက့ၤဝဲ တဟဲက့ၤတမုာ်ဘၣ်နၤ, ကွၢ်ဃီၤကုတဒုန့ၣ်န့ၣ် လီၤဂာ်ညါလၢရဲၣ်ဒ်သိးတၢ်ထုးသူၣ်ထုးသးအီၤတခါဖဲန့ၣ်တခါန့ၣ်န့ၣ်, ဖါတံၢ်တဂၤန့ၣ် တၢ်လဲၤကွၢ်လီၤဒီးကုတဒုန့ၣ်အပူၤန့ၣ်, တၢ်လဲၤကွၢ်လီၤကုတဒုန့ၣ်အပူၤဝံၤဒီး တကၠိဖိဘျီန့ၣ်န့ၣ် တဲဝဲဒၣ် လၢမိၤဆိလံတကံၢ်န့ၣ် ကွၢ်စူၣ်တၢ်တခါ ဒ်သိးတၢ်ဖါသူဟဲဃီၤစံၣ်ဃီၤဖဲဒၣ်ဖဲအလိၤတခါတဲဝဲ, လီၤဂာ်တၢ်ဖါသူတခါန့ၣ် ဟဲထီၣ်တရူးတံၢ်ဝဲဒၣ်ဖါတံၢ်တဂၤန့ၣ်ဒီး ကုတဒုန့ၣ်, ကုတဒုန့ၣ် လီၤဖျီၣ်ဝဲဒၣ်ဖါတံၢ်တဂၤန့ၣ် ခိၣ်သၣ်ခံန့ၣ် ပျူၤလီၤဂာ်ဒ်သိးလၢ ပှၤဖျီၣ်ဘၢလီၤဖါတံၢ်တဂၤန့ၣ်. တကၠိဖိလီၤန့ၣ် မိၤဆိလံတကံၢ်န့ၣ် ကွၢ်စူၣ်တၢ်ဆိးတၢ်အံၤဒုတညီဘၣ်နၤ, ပှၤတဂၤအံၤဒု သုသဝီတဖျၢၣ်တၢ်လီၢ်ဆူၣ်ရၤလဲၣ် ဆိကမိၣ်လၢအသးပူၤန့ၣ် မိၤဆိလံတကံၢ်န့ၣ် ဆိကမိၣ်တၢ်ဃဲဃဲ ကွၢ်စူၣ်ဝဲဒၣ်ဖါတံၢ်တဂၤန့ၣ် တကၠိဖိလီၤန့ၣ်, တကၠိဖိလီၤနၤ ဖါတံၢ်တဂၤန့ၣ် ဟဲက့ၤဃီၤလီၤတဲဝဲ. ဖါတံၢ်တဂၤန့ၣ် တၢ်ဟဲက့ၤဃီၤလီၤန့ၣ် တလီၤဂာ်ဒီးလၢဖါတံၢ်တဂၤန့ၣ် လၢညါလီၢ်လီၢ်လၢၤဘၣ် တၢ်ပာ်သူၣ်ပာ်သးန့ၣ် တၢ်တတဲဒၣ်ဒီးမိၤဆိလံတကံၢ်ဘၣ်နၤ. တၢ်ဟဲက့ၤဃီၤကယီကယီ ဟဲက့ၤဃီၤကယီကယီကယီလီၤန့ၣ် တၢ်တုၤဝဲဒၣ်ဖဲဃီတိာ်ခိၣ်လီၤန့ၣ် တၢ်ကွၢ်ထီၣ်ဝဲဒၣ် မိၤဆိလံတကံၢ်အမဲာ်န့ၣ် တဘျးလီၤန့ၣ် မိၤဆိလံတကံၢ်ကွၢ်လီၤဒ်နၤ, ဒီးပှၤတဂၤကွၢ်ထီၣ်ယၤတဘျးထံဃီ ဝံၣ်အမဲာ်သၣ်ချံအိၣ်ညါသူယုၢ်ကနၤထံဃီယၤလဲၣ်နၤ. မိၤဆိလံတကံၢ်ဆိကမိၣ်လီၤသးလံ, တၢ်တခါအံၤဒု တမ့ၢ်ဝဲဒၣ်တၢ်ဂ့ၤတၢ်ဝါလၢၤဘၣ်, ကဘၣ်မ့ၢ်တၢ်တခါခါလံနၤ. ဖဲလီၤမိၤဆိလံတကံၢ်ဆိကမိၣ်ဒီး အါ နာ်က့ဒု ယကအိၣ်ဘၣ်အိၣ်စါကွၢ်ဖဲတကၠိဖိဒံးနၤ, တၢ်အိၣ်သးခါဒုကမၤသးဒ်လဲၣ်နၤ. ဒီးဖဲန့ၣ်န့ၣ် မုၢ်တဲမုၢ်တဘ့ၣ်န့ၣ်န့ၣ် ဃ့ၢ်လီၤကယီကယီလံ, ပှၤလဲၤလၢဃုာ်လၢသံၣ် ပှၤဟဲက့ၤလံဖဲန့ၣ်န့ၣ် တဲဝဲ, ဘျီန့ၣ် ပှၤဟဲက့ၤလုၢ်ထံလုၢ်နိ, ပှၤဟဲက့ၤဝံအီထံဝံအီနိတဝဲ, ပှၤဖီတ့ၤ, ပှၤဖီမ့ၤဖီထံ, ပှၤဖီတ့ၤအီၣ်တၢ်လံဆၢကတီၢ်လံဘျီန့ၣ်န့ၣ်, မုၢ်ဘၣ်လၢလၢမုၢ်ဟါလီၤဆၢကတီၢ်ဘျီန့ၣ် ပှၤ တနီၤနီၤဒုးယီၢ်ဘုယီၢ်ဟုလၢဆၢၣ်ပူၤန့ၣ် သီၣ်ထုးထါထုးထါ, ဆၢၣ်ကျါန့ၣ် သီၣ်ထုးထါထုးထါဘျီန့ၣ်န့ၣ်, ပှၤဖါတံၢ်တဂၤဃီဝဲဒၣ်လၢမိၤဆိလံတကံထံၣ်ဝဲဒၣ်လၢ အတၢ်မဲာ်သၣ်ချံဖးသူတဂၤန့ၣ်န့ၣ် အိၣ်ဒီးကုသူသူလဲၤတၢၤဝဲတဒုတဂၤန့ၣ်န့ၣ် တၢ်ကၠီထီၣ်ဝဲဒၣ်အဝဲအဟုသးတထၢၣ်နၤ, တၢ်တမ့ၢ်လၢဘုဘ့ၣ်လၢၤဘၣ်, တၢ်ကၠီထီၣ်လၢဟုသးတထၢၣ်ဘျီန့ၣ် တၢ်လဲၤလီၤလၢဒၢးခီၣ်ထံးန့ၣ် တၢ်ယီၢ်ဝဲဒၣ်ဆၢၣ်တဖျၢၣ်န့ၣ် ခရုခရုန့ၣ်, တၢ်လူဒီးဟုသးန့ၣ်, ဖဲန့ၣ်ဘျီန့ၣ် မိၤဆိလံတကံကွၢ်ထီၣ်ဝဲဒၣ်, အၢတံၢ်ဧၢဒီး, ပှၤယီၢ်ဘုဒီးပှၤယီၢ်ဝဲဒၣ်လၢဘုဘ့ၣ်သ့နၤ, နယီၢ်ဘုနယီၢ်လၢဟုသးယါလဲၣ်ဟီ တကၠိဖိလီၤန့ၣ် ဖါတံၢ်တဂၤန့ၣ် တၢ်က့ၤလိထီၣ်က့ၤဟုသးန့ၣ် ဃဲဃဲလီၤန့ၣ် တၢ်ဟဲလီၤ တၢ်ယီၢ်တပျုာ်ပသ့ဆၢၣ်ဘျီန့ၣ်တဲဝဲ, တၢ်ယီၢ်တပျုာ်ပသ့ဆၢၣ်ဘျီန့ၣ်န့ၣ် ပှၤတူၢ်ကျိၤကျိၤ, တူၢ်ကျိၤကျိၤ, တူၢ်ကျိၤကျီ, တူၢ်ကျိၤကျီန့ၣ်, တတၢ်ပူၤဘုသးတအိၣ် ဘုဘ့ၣ်တအိၣ်ဘၣ်ဘျီဒီး ပှၤဖဲန့ၣ်တကၠိဖိန့ၣ်တဲဝဲ, အမါတဂၤန့ၣ်အိၣ်လၢဟံၣ်ပူၤန့ၣ် တၢ်ဟဲလီၤတၢ်ဃါပသ့အဝၤန့ၣ် တဲဝဲဒီး နမ့ၢ်နပျုၢ်သံနရီသံတဟီဧါ တနံၤညါအံၤ, ဒီးပှၤယီၢ်ဘုယီၢ်ဟုဒီး နတထံၣ်အီၤ ပှၤလိၣ်လီၤဃာ်ဘုနၤလၢန့ၣ် ဘုကိးကီးလၢန့ၣ် ပှၤလိၣ်လီၤဃာ်နၤဘုဝံၤလံဒီး နဘၣ်ယီၢ်သုနၤ, ဒီးဆၢၣ်တဖျၢၣ်န့ၣ်ဒုး, ပှၤဖါတံၢ်န့ၣ် လဲၤယီၢ်တပျဲၤဝဲဒၣ်ဆၢၣ်ဖျၢၣ်န့ၣ် တပျၢ်ဖိလီၤန့ၣ်, အတၢ်လဲၤတွံၢ်ဃီၤဝဲဒၣ်ဘုဘ့ၣ်ကျါန့ၣ်န့ၣ်, တၢ်လဲၤတွံၢ်ဃီၤဘုဘ့ၣ်ကျါဘျီန့ၣ် တၢ်ဟဲလူလီၤဝဲဒၣ်ဆၢၣ်ဖျၢၣ်န့ၣ် အပူၤန့ၣ် ပှဲၤသံးပှဲၤအံၣ်သံးပှဲၤအိးသီတဲဝဲ ပှဲၤအ့ထံးပှဲၤအါထးဘျီန့ၣ်, တၢ်ယီၢ်ဝဲဘုလီၤလူလီၤဆှံကလါ, ပှၤတကၠိဖိလီၤန့ၣ် ဆၢၣ်ဖျၢၣ်န့ၣ် ကစၢ်ယီၢ်သးထုချုချု ထုချုချုလီၤနၤ ဖါတံၢ်တဂၤန့ၣ် တယီၢ်ဝဲလၢၤဘၣ်နာ်က့ ဖါတံၢ်န့ၣ် လဲၤဃီၤလၢတၢ်ကပၤန့ၣ်, တၢ်ကွၢ်တၢ်တၢ်မၤဟူးခိၣ်ဃဲဃဲ, ဆၢၣ်တဖျၢၣ်န့ၣ် ကစၢ်ယီၢ်သးလီၤ. ဖဲလီၤန့ၣ် မိၤဆိလံတကံန့ၣ် ဆိကမိၣ်တၢ်တခါဒုးတညီလၢၤဘၣ်နၤ, ဆၢၣ်တဖျၢၣ်ဒီးကစၢ်ယီၢ်သးယါန့ၣ်လဲၣ်. မိၤဆိလံတကံကွၢ်တၢ်တဘျီနၤ, မိၤဆိလံတကံက့ၤထီၣ်လၢဒၢးပူၤန့ၣ် တၢ်တဲဘၣ်ဝဲဒၣ် ဖါတံၢ်တဂၤန့ၣ်မးတဲဝဲ, မုၢ်ဂၤဧၢ, တဘၣ်လဲၤလီၤလၢဆၢၣ်တဖျၢၣ်န့ၣ် အကပိာ်ကပၤတဂ့ၤ, ဝံသးစူၤလီၤ. ယထံၣ်တၢ်အိၣ်သးတခါဒုးတညီလၢၤဘၣ်. နတၢ်ဖုပှၢ်တဂၤဒုး တမ့ၢ်နတၢ်ဖုပှၢ်လၢၤဘၣ်, ယဆိကမိၣ်သးဒုးတၢ်အံၤဒုး တၢ်ဝံတၢ်နါန့ၣ် ကနုာ်လီၤလၢအတအိၣ်ပူၤကသ့နၤ, ကနုာ်လီၤလၢအတအိၣ်ပူၤလံနၤ, ဘၣ်သ့ၣ်သ့ၣ်ဒုး ဖဲလီၤန့ၣ် တဲဝဲဒၣ်လၢမုၢ်ဂၤတဂၤ နတၢ်ကွၢ်စူၣ်လီၤပှၤလၢဖုဒါဃိန့ၣ်နီၤ. အတၢ်ဝၤတဂၤန့ၣ် တၢ်ကွၢ်ထီၣ်လၢဖုဒါလၢ်န့ၣ် တၢ်မဲာ်သၣ်ချံအိၣ်ညီသူယုနၤ မၢယုကလါန့ၣ်, အမဲာ်သၣ်ချံအိၣ်ညီသူယုကလါ တကၠိဖိလီၤန့ၣ်န့ၣ် ပှၤ အမါန့ၣ်ဒုးပျံၤထီၣ်တၢ်လံနၤ တဘျီညါန့ၣ်ဒုး ပှၤအမါတဂၤန့ၣ်ဒီး တၢ်ပျံၤထီၣ်တၢ်ဘျီန့ၣ် ပှၤတၢ်ဖိတၢ်လံၤအိၣ်ဝဲန့ၣ် အဖိအလံၤအိၣ်ဝဲန့ၣ် ခံဂၤသၢဂၤနာ်က့ဒုး ပျံၤထီၣ်အပၢ်တဂၤန့ၣ်လၢာ်လံ. မိၤဆိလံတကံန့ၣ် ဆိကမိၣ်တၢ်လံနၤ တဘျီညါဒုး ပှၤ တၢ်အံၤဒုး ယမ့ၢ်တမၤစၢၤဝဲဒၣ် ပှၤဟံၣ်ဖိဃီဖိတဒူၣ်ဘၣ်ဒီး အဝၤအံၤဒုး ကအီၣ်သံမ့ၢ်ဝဲဒၣ် ကမၤသံဝဲဒၣ် ဟံၣ်ဖိဃီဖိတဒူၣ်ခဲလၢာ်လီၤနၤ. မိၤဆိလံတကံဆိကမိၣ်တၢ်ကန့ၣ်ဝံၤတကၠိဖိဘျီန့ၣ်န့ၣ် ပှၤ အတၢ်လဲၤလီၤလၢထံကျိလၢပှၤလဲၤဒၢၣ်အီထံအလီၢ်န့ၣ်န့ၣ် မိၤဆိလံတကံလဲၤသ့ဝံၤအသးဃဲဃဲ လုၢ်ထံလုၢ်နိမၤခုၣ်လီၤသးဝံၤလီၤဒီး တၢ်ဟဲက့ၤထီၣ်လီၤနၤ. တၢ်ဟဲက့ၤထီၣ်လီၤဒီး မုၢ်ခံးလီၤလံတဘျီညါန့ၣ်, မုၢ်ခံးလီၤဘျီန့ၣ် ဖါတံၢ်တဂၤန့ၣ် ယီၢ်ဆၢၣ်န့ၣ်တဝံၤတဘၣ်နၤ. တၢ်ယီၢ်တၢ်တၢ်ဆၢၣ်ဘျီန့ၣ် တၢ်သီၣ်တၢ်တၢ်တုၤကျိၤကျါ တုၤကျိၤကျါ တုၤကျိၤကျါ တုၤကျါကျါဖဲန့ၣ်န့ၣ်, ဖဲန့ၣ်တပျၢ်ဘျီန့ၣ် အဘုအဝါလံ အဘုမတၤဒုးအသ့ၣ်ညါဘၣ် မုၢ်ခံးမုၢ်နၤဘျီဒီး ဆၢၣ်တဖျၢၣ်န့ၣ် ပှၤသဝီဖိသ့ၣ်တဖၣ်န့ၣ်ဒုး ပှၤဒီး ပှၤဘှ့ၣ်လၢကၠီလံနၤ မ့မ့ၢ်ဖါတံၢ်တဂၤန့ၣ်ဒုး လဲၤယီၢ်တၢ်တၢ်ဆၢၣ်တဖျၢၣ်န့ၣ်လီၤ. တကၠိဖိလီၤန့ၣ် အမါန့ၣ် တၢ်လဲၤလီၤလၢဒၢးခီၣ်ထံးနၤ. အတၢ်မါလဲၤလီၤဃါထုးထီၣ်တၢ်တထံၣ်ကထံၣ်ဒီး ပှၤမိၤဆိလံတကံဘၣ်လၢအီၣ်မ့ၤနၤဧၢ, မိၤဆိလံတကံအီၣ်မ့ၤဒီးတၢ်မါတၢ်တၢ်တဲဝဲဒၣ်လၢ ဆၢၣ်တဖျၢၣ်န့ၣ် တၢ်ယီၢ်တၢ်တၢ်ဖျးလီၤဘၣ်ညီဝဲ တၢ်မုၣ်ပှၢ်တဂၤန့ၣ် မုၢ်ဂၤတဂၤန့ၣ် ခိၣ်သၣ်ခံန့ၣ် သီၣ်ညါကျၢနၤ တထံၣ်ဃီန့ၣ် ဝ့ၢ်တၢ်ကိးညီအဲၣ်တထံၣ်ဃီဒီး ပှၤမိၤဆိလံတကံဒွးဒုးသံလံ မုၢ်ဂၤတဂၤဒုးဘျးလံ. မိၤဆိလံတကံလဲၤလီၤကွၢ်ဒီးအီၤဒၣ်ဒီး မုၢ်နၤခီန့ၣ် တီထီၣ်ဒီးမ့ၣ်အူကိးခံတကျီန့ၣ် လဲၤကွၢ်လီၤ မုၢ်ဂၤတဂၤဒၣ် ပှၤအဝၤယီၢ်ပသ့ၣ်အီၤဒီးဆၢၣ်န့ၣ် ဘျဲးလၢဒီဂၤလံ တဘျီညါန့ၣ်ဒုး ပှၤမိၤဆိလံတကံကွဲထီၣ်ဝဲဒၣ် တၢ်မုၢ်ဂၤဖါတံၢ်ဒီးအဖိအလံၤခံဂၤန့ၣ်န့ၣ် တဝဲတၢ်ကွဲထီၣ်ဝဲလီၤနၤ. တၢ်ကွဲထီၣ်ဝဲစံးတဝဲ ပီအံၤခံ, သုမ့ၢ်တပီအံၤခံဘၣ်ဒုးတညီဘၣ်နၤ, ပှၤသဝီဖိဖဲန့ၣ်တကျးနၤဒုး ပှၤတဘျီညါန့ၣ်ဒုး ပှၤတသ့ၣ်ညါဝဲဒၣ်ဘၣ်ဃးလၢဖါတံၢ်လၢအဝံထီၣ်နါထီၣ်တဂၤန့ၣ်န့ၣ် ပှၤတသ့ၣ်ညါဒံးဘၣ်နၤ. ပှၤဖဲန့ၣ်ဒုး တၢ်မၤသံအမါဝံၤလံပှၤန့ၣ် မိၤဆိလံတကံန့ၣ် တၢ်လဲၤပာ်ဝဲဒၣ် အဝဲမုၢ်ဂၤဒီးဖါတံၢ်ခံဂၤန့ၣ် အဖိမုၣ်လၢပှၤဒၢးအသီတဖျၢၣ်တဝဲ တၢ်ကွၢ်လီၤပှၤဖိသၣ်ခံဂၤန့ၣ် မဲာ်တဝဲဒ်အံၤ, ဖိဒိၣ်မုၣ်ဖိဒိၣ်ခွါဧၢ, တဘၣ်ဟးလၢတၢ်ချၢနီတစဲးတဂ့ၤ တၢ်တနၤညါန့ၣ်အိၣ်ဖဲအံၤ, ဒီးဖဲန့ၣ်ဘျီန့ၣ် တဲဝဲဒၣ်လၢမိၤဆိလံတကံၢ်န့ၣ် တၢ်က့ၤကဒါလၢဖါတံၢ်တဂၤန့ၣ်ဟံၣ်လီၤနၤ. တၢ်က့ၤကဒါလၢဖါတံၢ်တဂၤန့ၣ်ဟံၣ်ဘျီန့ၣ် ဖါတံၢ်တဂၤန့ၣ် တၢ်ဟဲက့ၤထီၣ်လၢဒၢးပူၤလံနၤ. တၢ်ဟဲက့ၤထီၣ်လၢဒၢးဘျီန့ၣ် တၢ်ကွၢ်ဃီၤဒၣ်မိၤဆိလံတကံၢ်မဲာ်န့ၣ် မၢယၢနၤ တၢ်တတဲတၢ်နီတထံၣ်ဘၣ်. တကၠိၢ်ဖိလီၤန့ၣ် တၢ်ကွၢ်ထီၣ်ဝဲဒၣ်မိၤဆိလံတကံၢ်မဲာ်န့ၣ် တဲဝဲ ဖိဒိၣ်ခွါဧၢ နလဲၤပာ်ယဖိမုၣ်ဖိခွါဖဲလဲၣ် တဲဝဲ. နလဲၤပာ်ယဖိမုၣ်ဖိခွါဖဲလဲၣ် နၤအံၤဒုး နပာ်လီၤသးလၢနသ့နဘၣ်နကျၢနခီဒုးမ့ၢ်ဝဲလဲၣ် နဒၣ်အံၤဒုး. တကၠိၢ်ဖိလီၤန့ၣ် မိၤဆိလံတကံၢ်တဲဝဲ အၢ ဖါတံၢ်ဧၢ တမ့ၢ်ယၤန့ၣ်ဘၣ်နၤ. နအံၤဒီးနမၤသံနမါတခါန့ၣ်ဒုး နတၢ်အံၤဒုးတညီဘၣ် နတၢ်အံၤဒုးနမၤသံနမါဘၣ်လဲၣ်. နမါန့ၣ် တဲဝဲ မၤသံယမါဝဲလဲၣ် တဲဝဲ ယမါတသံဒံးဒီး တဲဝဲ. အဟ့ၣ် မ့ၢ်ဝဲလဲၣ်နၤ. မိၤဆိလံတကံၢ်ဆိကမိၣ်တၢ်တခါတဘၣ်ဂီၢ်လၢၤဘၣ် ဖဲန့ၣ်ဘျီန့ၣ် မိၤဆိလံတကံၢ်န့ၣ် အထၢၣ်ပူၤန့ၣ်ဒီး အဒီဖိတဘ့ၣ်န့ၣ် ဖီထီၣ်ဃာ်ဒီတဖိတဘ့ၣ်န့ၣ် ဃဲကနၤ ဒီတဘ့ၣ်န့ၣ်ဒုး တမ့ၢ်ဝဲဒၣ်ဒီယိယိဘၣ် တဲဝဲ. ဒီတဘ့ၣ်န့ၣ်ဒုး အကဲဝဲဒၣ်ကဆီဖါမဲ တဲဝဲ. ကဆီဖါမဲတဘ့ၣ်န့ၣ်န့ၣ် ဘၣ်ဃးဝဲဒၣ်လၢ ဘၣ်ကျီတၢ်ကလၤမ့ၢ်ဂ့ၤ နဘၣ်ဆဲးတၢ်ကလၤန့ၣ် နကဘၣ်သူဝဲဒၣ်လၢကဆီဖါတခီမဲအမဲတဘ့ၣ်န့ၣ်လီၤ တဲဝဲ. ဘၣ်မနုၤဃိလဲၣ် ကဆီဖါမဲတဘ့ၣ်န့ၣ်န့ၣ် အဂ့ၢ်အကျိၤန့ၣ် ပှၤမိၤဆိလံတကံၢ်န့ၣ် အတၢ်လဲၤဝဲဒၣ်လၢပှၤကွၢ်ကဆီလၢညါတဂၤအိၣ်န့ၣ်, တၢ်လဲၤလၢဖါတံၢ်လၢအကွၢ်ကဆီလၢညါတဂၤန့ၣ်အိၣ်ဘျီန့ၣ်န့ၣ် မိၤဆိလံတကံၢ်န့ၣ် တၢ်လဲၤဃ့ဝဲဒၣ်ဖါတံၢ်တဂၤန့ၣ် အဝဲအဒီကဆီမဲတဘ့ၣ်န့ၣ်, ဒီးဖါတံၢ်တဂၤန့ၣ် တၢ်ဟ့ၣ်လီၤ, ဘၣ်မနုၤဃိလၢတၢ်ဟ့ၣ်အီၤလၢအီၤလဲၣ်န့ၣ် တၢ်ကွၢ်ဝဲဒၣ် မိၤဆိလံတကံၢ်တဂၤန့ၣ် တဲဝဲဒၣ် ဖိဒိၣ်ဧၢ နၤဒုး နပ့ၢ်လ့ၤက့ၤတမီၢ်အံၤဒုး ဖုဖါတံၢ်ကဟ့ၣ်လီၤညီညီနၤဒီး ဖါတံၢ်ဒီတဘ့ၣ်အံၤ တဲဝဲ. အဃိန့ၣ်ဒီး ဒီတဘ့ၣ်န့ၣ် အဂ့ၢ်အကျိၤန့ၣ် ကမၤသးဒ်လဲၣ်, အဂ့ၤဒ်လဲၣ်န့ၣ် နကဘၣ်သူယၤလဲၣ်, နကဘၣ်သူဝဲဒၣ်လၢတၢ်ကလၤမ့ၢ်ဂ့ၤ တဲဝဲ. ဘၣ်ဃးလၢတၢ်ဝံတၢ်နါထီၣ်ဒီးပှၤညီမ့ၢ်ဂ့ၤန့ၣ် နမ့ၢ်ဆဲးဒီးကဆီဖါတခီမဲအမဲတဘ့ၣ်ဒီတဘ့ၣ်န့ၣ်န့ၣ် တဲဝဲ. အဃိန့ၣ် ပှၤရဲၣ်န့ၣ်ဒုးကဘျးနၤလီၤ တဲဝဲ. ဖဲန့ၣ်ဘျီန့ၣ် မိၤဆိလံတကံၢ်ဆိကမိၣ်ထီၣ်ကဒါဃဲနၤ, ထုးထီၣ်ဒီးအဒီကဆီဖါမဲတဘ့ၣ်န့ၣ်ဒုးဃဲကနၤ ဖါတံၢ်တဂၤန့ၣ်တမၤဘူးအီၤဘၣ်. ဖါတံၢ်တဂၤန့ၣ် ကွၢ်အီၤလၢတၢ်ကပၤန့ၣ် တဲဝဲ တၢ်ကွၢ်ဃီၤဝဲဒၣ်မိၤဆိလံတကံၢ်မဲာ်န့ၣ် တဲဝဲ, နၤအံၤဒုးနဆ့မၢညီလဲၣ်နၤ, နၤအံၤဒုးမုၢ်တဝါဘၣ်, နအိၣ်ဒီးယၤဖဲဒၢးဖျၢၣ်အပူၤဒုးမုၢ်တဝါဘၣ်. အါ မုၢ်ဝါဝဲသ့နၤ, မုၢ်တဝါဘၣ်လၢကျဲယၤလဲၣ်, မိၤဆိလံတကံၢ်ကွၢ်ထီၣ်ဖါတံၢ်တဂၤန့ၣ်မဲာ်န့ၣ် တဲဝဲ. ဒီးဖါတံၢ်တဂၤန့ၣ်ဒ့ယံၤထီၣ်န့ၣ် မုၢ်နၤဒ့ယီၤထီၣ်ဘျီန့ၣ် ဖါတံၢ်တဂၤန့ၣ်ဒုး တၢ်ကွၢ်လၢတၢ်ကပၤန့ၣ် အကုတဒုန့ၣ် ဟဲက့ၤထီၣ်ကဒါလံနၤ, ကုသူသူတဒုန့ၣ် ဟဲက့ၤထီၣ်ကဒါလၢဒၢးပူၤန့ၣ်, တၢ်ဃိညါစဲးစဲး ယံာ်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  တၢ်ဃိညါပူၤဖးပူၤပာ် တၢ်ကွံထီၣ်သးလၢဒၢးခိၣ်ထံထံ တၢ်ကွံလီၤသးလၢဖုဒါခိၣ်ထံထံ, တၢ်တယူၤဃီၤသးလၢဖးကွၢ်ထံးထံထံ တၢ်တယူၤဃီၤသးလၢကျဲဟဲပၢၢ်ထီၣ်ထံထံထံဧါ, အ့ဟ့ဒီး မိၤဆိလံတကံၢ်ဆိကမိၣ်တၢ်တခါ သုကျးမ့ၢ်သုဆ့မၢညီလဲၣ်နၤ, မိၤဆိလံတကံၢ်ဖီၣ်ထီၣ်ဝဲဒၣ်ကဆီဖါမဲတဘ့ၣ်န့ၣ်လီၤန့ၣ်, ကုတဒုန့ၣ် ဟဲက့ၤယူၤဃီၤဒီးတဝီန့ၣ် မိၤဆိလံတကံၢ်ဖဲးထီၣ်ဝဲဒၣ်ဒီးကဆီဖါမဲတဘ့ၣ်န့ၣ်န့ၣ်, ဖဲန့ၣ်ဘျီန့ၣ် ကုတဒုန့ၣ်န့ၣ် လီၤတဲာ်ဖၢတဲဝဲ ကုတဒုန့ၣ်လီၤတဲာ်ဖၢလီၤန့ၣ် တၢ်ဟီၣ်သီၣ်လၢဒၢးခီၣ်ထံးသီၣ်တဂၤတဲဝဲ, အ့ မၤစၢၤ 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 တၢ်ဟီၣ်သီၣ်လၢဒၢးခီၣ်ထံးတဂၤဘျီန့ၣ်, မိၤဆိလံတကံၢ်ကွၢ်ဖါတံၢ်တဂၤန့ၣ် ဖါတံၢ်တဂၤန့ၣ် တၢ်မဲာ်သၣ်ချံအူညါသိယုၢ်လၢ်, တၢ်ဟဲစံၣ်ကနိဃီၤညီဝဲဒၣ်မိၤဆိလံတကံၢ်န့ၣ်, တၢ်ဟဲကနိဃီၤဘျီန့ၣ်န့ၣ် ပှၤမိၤဆိလံတကံၢ်ဆိကမိၣ်ကသါတန့ၢ်လၢၤဘၣ် တၢ်ဘ့ၣ်တံၢ်ဝဲဒၣ်မိၤဆိလံတကံၢ်ကီၢ်န့ၣ်, တၢ်မိၤဆိလံတကံၢ်ကသါတန့ၢ်ဘၣ် စုဒ့တတဲခီၣ်ဒ့တတဲ မဲာ်ချံမဲာ်ကဘှဲၣ်လီၤနၤတဘျီညါအံၤဒုး ပှၤဖါတံၢ်တဂၤန့ၣ် ဟဲဘ့ၣ်တံၢ်ကီၢ်ဘိလီၤန့ၣ်, ပှၤမိၤဆိလံတကံၢ်ဖီၣ်ထီၣ်ဝဲဒၣ်ဒီး ကဆီမဲဒီတဘ့ၣ်န့ၣ်ဒုး တၢ်လီၤတဲာ်လံနၤ, လူၤပလၢ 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 လူၤပလၢလီၤ ဒီတဘ့ၣ်ဒီးတၢ်ဂုၤ တၢ်ရ့ဃီက့ၤရုၢ်ရုၢ်တုၤလၢဖုဒါခီၣ်ထံးန့ၣ် ဖုဒါကပၤလၢအဝဲတခီန့ၣ်န့ၣ်, အါ မိၤဆိလံတကံၢ်ဂဲၤပျုၢ်ဂဲၤပျုၢ်လီၤန့ၣ် စုဒ့တုၤဃီၤဘၣ်ဖဲန့ၣ်တစဲးလီၤန့ၣ် မိၤဆိလံတကံၢ်ဆဲးထီၣ်ဝဲဒၣ် အဝဲဖါတံၢ်လၢ တၢ်ထီၣ်ဒီးတဂၤန့ၣ်န့ၣ် ဆဲးလီၤဘၣ်ဝဲဒၣ်ဖဲအခီၣ်ဒ့တစဲးလီၤန့ၣ် တဲဝဲဒၣ်ဖါတံၢ်တဂၤန့ၣ်, ပှၤတၢ်ဂဲၤပျုၢ်ဂဲၤဆးထီၣ်ပသ့ဖဲန့ၣ် တၢ်ပျဲလီၤစုတၢ်ပျဲလီၤခီတဲဝဲ, ဖဲလီၤတၢ်ဟီၣ်သီၣ်လၢဒၢးခီၣ်ထံးတဂၤန့ၣ် ဟီၣ်သီၣ်ဒိၣ်ထီၣ်ရုၢ်ရုၢ်လီၤနၤ, မၤစၢၤတဲဝဲ မၤစၢၤ, မၤစၢၤ မၤစၢၤ တၢ်ကအုသီၣ်ညါချုချုအုအုန့ၣ်, မၤစၢၤ မၤစၢၤ တကၠိၢ်ဖိဒီး မိၤဆိလံတကံၢ်ကွၢ်ဒီးဖါတံၢ်တဂၤန့ၣ် တဲဝဲ ဖါတံၢ် နနီၣ်သးလံဧါ အ့ ဖါတံၢ်ဧၢ နီၣ်သးလံနၤ အ့ တၢ်ကဲထီၣ်က့ၤသးကၢ်လီၤဖိဒိၣ်ဧၢ, ယလဲၤဘ့ၣ်လၢနကိာ်ဟါနၤအံၤ, အ့ ဖါတံၢ်ဧၢ နမၤယါန့ၣ်တဂ့ၤသၢနၤ နဟဲကမၤသံယၤဟီဒီး, အ့ ဖါတံၢ်တလဲၤဘ့ၣ်နကိာ်နီတထံၣ်ဘၣ်တဲဝဲ, ဖါတံၢ်တဂၤန့ၣ် နီၣ်ထီၣ်က့ၤအသးဘျီန့ၣ်န့ၣ် တဲဝဲ ဖဲန့ၣ်ဘျီ ကုတဒုနာ်က့န့ၣ် မိၤဆိလံတကံၢ်န့ၣ် လဲၤတၢၤဝဲဒီးဝဲလီၤနၤ, မိၤဆိလံတကံၢ်လဲၤတၢၤဝဲဘျီန့ၣ်န့ၣ် တဲဝဲမုၢ်ဆ့ၣ်ထီၣ်အသီန့ၣ်န့ၣ် ဖါတံၢ်တဂၤန့ၣ်ဒီး အဝဲအဖိမုၣ်ဒီးအဖိခွါန့ၣ် မိၤဆိလံတကံၢ်လဲၤကိးကဒါန့ၢ်ဝဲလီၤနၤ, ဖဲလီၤန့ၣ် အဖိမုၣ်ဒီးအဖိခွါဟဲက့ၤဘျီန့ၣ်န့ၣ် ပှၤ တၢ်ကွၢ်လီၤဝဲဒၣ်လၢဒၢးခီၣ်ထံး မုၢ်ဂၤတဂၤန့ၣ်ဒုး မုၢ်ဆ့ၣ်ထီၣ်လီၤ မုၢ်ဝါထီၣ်ဘျီဒၣ်, ပှၤကွၢ်လီၤအမါန့ၣ်ဒုး တၢ်ဆ့ၣ်နီၤဟီၣ်ပသ့န့ၣ် တဲဝဲဒၣ် မတၤလီၤဟီ ဒီးယမါတဂၤသံလၢ ပှၤ ဒီးဆၢတဖျၢၣ်ဒီးယီၢ်သံဝဲဒီးယမါဒီးယၤလဲၤဟီ ဖဲလီၤမိၤဆိလံတက့တဲအီၤ နယီၢ်သံနမါဖဲမဟါကၢန့ၣ် နနီၣ်ဘၣ်ယၤတဲဝဲ, နယီၢ်ဒီးဆၢန့ၣ်သံဝဲဒၣ်န့ၣ် ဖဲလီၤန့ၣ် ဖါတံၢ်န့ၣ် လးလီၤသးကၢနၤ ဆိကမိၣ်လီၤသး ပှၤ မ့ၢ်ဝဲလဲၣ်နၤ, ယတၢ်အံၤဒီး လီၤကညီလၢယသံတယိၤဘၣ်ညီသး တသ့ၣ်ညါသ့ၣ်ခီတၢ်နီတမံၤလၢၤဘၣ်တခါအံၤဒုးမတၤလဲၣ်. မိၤဆိလံတက့ကွၢ်လီၤဝဲဒၣ်ဖါတံၢ်တဂၤန့ၣ် မ့ၢ်တံၢ်ဧၢ နသ့ၣ်ညါဒၣ်ဝဲန့ၣ်န့ၣ်, ကုတဒုန့ၣ်ဒုး ဆိကမိၣ်သးဒုး တမ့ၢ်ကုယိဖိဘၣ် ကုဝံကုနါ ကုလၢအအၢအသီကုတဒုန့ၣ်ဒုး ကဘၣ်မ့ၢ်ကုလၢအဆူၣ်အကိၤလီၤ. အဃိန့ၣ်ဒုး ဖါတံၢ်ဧၢ, နတၢ်အံၤဒုးတညီဘၣ်နၤ, နကဘၣ်ပိာ်ယခံလီၤသု. ဖဲလီၤန့ၣ် ဖါတံၢ်တဂၤန့ၣ် တၢ်ကွၢ်ထီၣ်ဝဲဒၣ်မိၤဆိလံတက့မဲာ်တဲဝဲ ပှၤတံၢ် ဖိဒိၣ်ခွါ, လဲၤပိာ်နခံတမုာ်ဘၣ်, နာ်က့ဒုး ဖါတံၢ်ဒုးကဘၣ်လဲၤအိၣ်ဝဲလၢတၢ်လီၢ်လၢအဂၤတလိၣ်လီၤနၤ, ဖါတံၢ်ကလဲၤအိၣ်လၢဖါတံၢ်က့ဒဲဒ်နၤ, ဖါတံၢ်က့ဒဲန့ၣ် ပှၤလ့လိာ်ဘၣ်ကျဲဖဲန့ၣ်လီၤ. နမ့ၢ်လဲၤဟး နမ့ၢ်လဲၤဆူမဲာ်ညါ နမ့ၢ်လဲၤလၢမုၢ်နုာ်မ့ၢ်ဂ့ၤ လဲၤလၢမုၢ်ထီၣ်တကပၤမ့ၢ်ဂ့ၤန့ၣ် တချုးလၢကျဲခွဲးဖးဒ့တဘၣ်န့ၣ်န့ၣ် ဖါတံၢ်အိၣ်ဖဲဖါတံၢ်ဒဲဖဲန့ၣ်လီၤ တဲဝဲ. မုၢ်ဆ့ၣ်ထီၣ်လၢန့ၣ် မိၤဆိအဝဲ ဖါတံၢ်တဂၤန့ၣ်ဒီး အဖိအလံၤထီၣ်န့ၣ် တၢ်လဲၤခူၣ်လီၤဝဲဒၣ်အမါန့ၣ်, ဝံၤလီၤန့ၣ် ပှၤသဝီဖိဒီသဝီနာ်က့ ပျံၤထီၣ်တၢ်လီၤ. တဘျီညါန့ၣ်ဒုး ခီဖျိလၢတၢ်မၤသးသတူၢ်ကလာ်န့ၣ်လီၤန့ၣ် ပှၤဒူဖိသဝီဖိသ့ၣ်တဖၣ်နာ်က့န့ၣ် ပှၤတဲသကိးညါတၢ်သီၣ်ညါ ဟံးဟံးဟးဟး ပံၤပပပာ်ကလာ်န့ၣ်, ဖဲလီၤန့ၣ် မိၤဆိလံတက့န့ၣ် ဆိကမိၣ်နၤ တၢ်ဖါတံၢ်တဂၤဒုး ကလဲၤမံလၢအဒဲဒုးတလိၣ်ဘၣ်, မ့ၢ်လဲၤမံလၢအဒဲဒုး တၢ်လီၢ်ဒုးပူၤထီၣ်လံမး. အဃိန့ၣ်ဒုး ဆိကမိၣ်သးဒုးတဘၣ်နီတမံၤလၢၤဘၣ်, မ့ၢ်ကလဲၤမံကီးလၢအဒဲဒီးကလဲၤမံဒၣ်ဝဲ. တၢ်ကွဲထီၣ်ဒီးအဖိအမါ အတၢ်ဖိမုၣ်ဒီးဖိခွါခံဂၤန့ၣ်ဘျီန့ၣ် ဖါတံၢ်တဂၤန့ၣ် တၢ်ဝံထီၣ်ဒီးကုမူနီၢ်တဒု တမ့ၢ်လၢကုသူသူဒုန့ၣ်ဘၣ်, တၢ်လဲၤလီၤ. အတၢ်လဲၤ တၢ်လဲၤလဲၤလဲၤတုၤလၢအဒဲလီၤန့ၣ်န့ၣ် မ့မ့ၢ်လၢမိၤဆိလံတက့ဒုး တလဲၤပိာ်ဝဲဒၣ်ဖါတံၢ်ခံဂၤန့ၣ်ဘၣ်နၤ. တၢ်ဆိ တၢ်အိၣ်ဖဲသဝီလီၤန့ၣ် တၢ်ဆိကမိၣ်ဝဲဒၣ်န့ၣ် ပှၤကအိၣ်ကွၢ်စူၣ်စၢၤဝဲတနၤညါ တၢ်အိၣ်သးတဘျီဒ်နၤ. အဃိန့ၣ်ဒုးဒီး သဝီပူၤတၢ်မ့ၢ်သီၣ်ပူၤသီၣ်ပၤ တၢ်မ့ၢ်သီၣ်ပ့ၤသီၣ်ပၤ တၢ်မ့ၢ်သီၣ်ဝ့သီၣ်ဝါဒုးဘၣ်ဖုထီၣ်လီၤ ဘၣ်မၤစၢၤလီၤ. မိၤဆိလံတက့အိၣ်ဝဲန့ၣ် တပျၢ်လီၤန့ၣ် မုၢ်နၤခီလီၤန့ၣ် တၢ်တသီၣ်ဘၣ်နၤ ဒီတနၤန့ၣ် တၢ်သီၣ်တၢ်အိၣ်လီၤဘှ့ၣ်ယုၢ်လီၤ. ဒီးမုၢ်ဆ့ၣ်ထီၣ်လီၤန့ၣ် မိၤဆိလံတက့န့ၣ် တၢ်ကွၢ်စူၣ်ပှၤကညီနာ်က့သ့ၣ် တၢ်သံတၢ်ပှၢ်တအိၣ်ယဘၣ်နၤ အဃိန့ၣ်ဒုး တဘၣ်နီတမံၤဘၣ်နၤ. ယကလဲၤဆူမဲာ်ညါလီၤတဘျီညါန့ၣ်ဒုး တၢ်ဝံထီၣ်ဒီးကဒီးဒီးကျိဒီးချံၣ်န့ၣ် တၢ်လဲၤလီၤနၤ. တၢ်လဲၤလဲၤလၢကျဲလီၤန့ၣ် တၢ်လဲၤခးန့ၢ်ဝဲဒၣ်လံၣ်ဘီသၢဒုတဝဲ. မိၤဆိလံတက့န့ၣ် လဲၤခးဝဲဒၣ်လံၣ်ဂီၤလံၣ်ဘီသၢဒုန့ၣ်ဒုး ပှၢ်အသးနါပှၢ်န့ၣ် အိၣ်ညါဂီၤယုၢ်ကနၤဝဲတဒုန့ၣ်ဒုး ဒ်ချံလီၤစဲးဖးတရံးလိာ်သးန့ၣ် တပြဲဘၣ်တခီတတိၢ်တဝဲ ခိၣ်သၣ်ဃံန့ၣ် န့ၢ်သိးစုခိၣ်သၣ်န့ၣ်တဝဲ အမိၢ်ပှၢ်န့ၣ်ဒုးန့ၢ်သိးခီၣ်ဒုတဝဲ ပှၢ်လံၣ်ဘီတဒုန့ၣ်ဒုးတပြဲဘၣ်နၤ. ဖဲလီၤန့ၣ် မိၤဆိလံတက့ဒွးဒၣ် ဖါတံၢ်တဂၤန့ၣ်ဒုး တဲဝဲဒၣ်လၢတၢ်တနံၤညါဒုး မ့ၢ်တိၢ်ကီၢ်ဖဲန့ၣ်ဒုး ယကလဲၤမၢညီဖါတံၢ်တဂၤဖီယၤ ယကလဲၤမံအိၣ်ကိးလၢအစ့ဒဲတပျၢ်နၤ လၢအဒဲတပျၢ်နၤ. ဘျီန့ၣ် မိၤဆိလံတက့ကၠီထီၣ်လံၣ်ဘီသၢဒုန့ၣ်လွဲလီၤနၤ တၢ်ဝံဒီးလၢထၢၣ်ဃးပြဲးပူၤန့ၣ် ဒီးတၢ်ပဲပျိတခိၣ်န့ၣ်လွဲနၤ. လဲၤ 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 လဲၤတုၤညီဖဲစ့ဒဲတဖျၢၣ်န့ၣ်ဘျီန့ၣ်န့ၣ် တၢ်လဲၤကိးဝဲဒံ ဝဲဒံ ဝဲဒ့မုၣ် ဝဲဒ့ခွါ သုမၤယၤလဲၣ်, သုဘှ့ၣ်တၢ်လဲၣ်နၤ သုတဒူၣ်အံၤဒီး, ဒီးသုဘုသုဟု အဝဲသုဘုဖိမနၤဖိတကျးဒီးမဲထီၣ်ဂ့ၤတၢ်လဲၣ်နၤ. ပှၢ်ဖဲန့ၣ်ဒီးပှၢ် လဲၤကိးဝဲဒၣ်တထံၣ်တဟူ ကိးဝဲဒၣ်ခံထံၣ်တဟူ ပှၤခီၣ်ဖံးဒုးအိၣ်ဝဲဒၣ်သၢခိၣ်ဖဲန့ၣ်န့ၣ်, မိၤဆိလံတကံဆိကမိၣ်တၢ်ဒီဖိပၢ်သၢဂၤမံဟီနၤ လဲၤထီၣ်ကွၢ်စူၣ်ကွၢ်ထံၣ်နၤ, ဒီးဟံၣ်ပူၤန့ၣ်တၢ်သီဃဲၤဃဲၤဃၣ်ဃၣ်တခါ, တၢ်သီကြဲးကြဲးကြးကြး တၢ်သီဃဲၤဃဲၤဃၣ်ဃၣ်တခါ, နၤ မိၤဆိလံတကံဆိကမိၣ်ဒီး ပှၤဒီဖိမိၢ်ဒီဖိပၢ် ပှၤဒီဖိပၢ်သၢဂၤဒီး တသီၣ်တသဲလၢၤယၤလဲၣ်နၤ ကလဲၤထီၣ်ကွၢ်စူၣ်တဘျီနၤ, တၢ်လဲၤထီၣ်ကွၢ်လီၤထီၣ်လၢဒၢးပူၤလီၤန့ၣ် တၢ်သၢဂၤဒုးတၢ် တလီၤဂာ်ပှၤကညီလၢၤ တၢ်မဲာ်သၣ်ချံန့ၣ် တၢ်တူၢ်ခွဲးထီၣ်ဝဲတဝဲ, ဒီးအပၢ်တၢ်န့ၣ်တူၢ်ခွဲးထီၣ်ဝဲဒၣ်မဲာ်သၣ်ချံလီၤ အဖိမုၣ်ဒီးအဖိခွါခံဂၤနာ်က့န့ၣ် ပှၤတၢ်မၤသံလီၤဂာ်လၢတၢ်အီၣ်ဝဲဒၣ်သူၣ်အသးတၢ်မၤသံဝဲလီၤနၤ. မိၤဆိလံတကံတဘျီညါဒုးဆိကမိၣ်ထီၣ်အသးလံနၤ, တၢ်တခါဒုးမတၤလဲၣ်, ဆ့ၣ်နီၤဆိကမိၣ်တၢ်ဃဲဃဲဖဲန့ၣ်ဆၢကတီၢ်န့ၣ် မိၤဆိလံတကံဖဲအဆ့ၣ်နီၤဆိကမိၣ်တၢ်ဆၢကတီၢ်န့ၣ်န့ၣ် လၢတၢ်ခီၣ်ထံးန့ၣ် ပှၤဟးသီၣ်တဂၤတဲဝဲ, ခီၣ်ဖံးသီၣ်ညါဖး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 ဒ်သိး ခီၣ်ဖံးပှၤဒိးဝဲဒၣ်ခီၣ်ဖံးဆၣ်ကဆီပဲထီၣ်ပှၤခီၣ်နၢၣ်ခံသီၣ်ဖးဖးန့ၣ်, မိၤဆိလံတကံကွၢ်စူၣ်အီၤလၢတၢ်ဂီၤခီၣ်ထံးန့ၣ်, တၢ်ဖိသၣ်တဂၤဒုး ဟးဝဲတူၢ်ကျူတူၢ်ကျူဒီး တဒိးခီၣ်ဖံးတခိၣ်ဒီး တၢ်ပဲထီၣ်ခီၣ်သီၣ်ညီဖးဖး, ဒီးဟးတဂၤလီၤနၤ, တၢ်ဟးညီဖးဖးဖဲန့ၣ်ဘျီန့ၣ် မိၤဆိလံတကံၢ်ကွၢ်ကၠူၣ်အီၤ ဆိကမိၣ်လီၤလၢပှၤသဝီဖိဖဲ တၢ်ဒးသဝီဖဲတၢ်ကပိာ်ကပၤန့ၣ်ဒုးဒီး, ဒီးဖိသၣ်တမီၢ်န့ၣ်ဒုး ကဘၣ် 11 နံၣ် 12 နံၣ်တမီၢ်န့ၣ်လံဒုး ဟးဝဲဘူးတၢ်ဃီနၤ, ကွၢ်ဆိကမိၣ်ဒီးတပာ်သူၣ်ပာ်သးနီတမံၤဘၣ်နၤ ဖဲလီၤန့ၣ် တကၠိဖိဒီးနၤ, တၢ်သီၣ်လၢတၢ်ကပၤန့ၣ် တၢ်သီၣ်ညါဖးကနၤ, လီၤဂာ်ဒ်သိးပှၤတီတၢ်သီၣ်န့ၣ်, လီၤဂာ်လၢပှၤတီတၢ်ဝၣ်ကပၤ ပှၤတီတၢ်သီၣ်ဃ့ကပၤဝဲ တၢ်သီၣ်န့ၣ် သီၣ်ညါဖးကနၤ, မိၤဆိလံတကံၢ်ဆိကမိၣ်တၢ်တခါဒီး ကလဲၤဟီနၤ, ဒီးပှၤသံတၢ်ဒီဖိပၢ်သၢဂၤသံဒီး တမ့ၢ်ကီးလၢသံယံာ်ဒံးဘၣ်နၤ တၢ်အိၣ်သးတခါဒုဒီး, ပှၤဖဲန့ၣ်ဘျီန့ၣ် မိၤဆိလံတကံၢ်ဆိကမိၣ်တၢ်တဘၣ်လၢၤဘၣ်, မိၤဆိလံတကံၢ် လဲၤစံၣ်လီၤတၢ်ခီၣ်ထံးလီၤန့ၣ် ကိးဝဲဒၣ်တၢ်ဖိသၣ်န့ၣ် ဝ့ၢ်ဖိဒိၣ်, ဝ့ၢ်ဖိဒိၣ် နကလဲၤဖျီၣ်, ဟ့ၣ် အိၣ်ခိးဖါတံၢ်တစဲးဖိနၤ, ပှၤမိၤဆိလံတကံၢ်နာ်က့ဒုး တဘ့ၣ်လီၤ ကျိတဘ့ၣ်လီၤ ထၢၣ်တဘ့ၣ်လီၤ တၢ်နီတမံၤလၢၤဘၣ်နၤ ဘျီညါဒုး, ဒီးခီၣ်ဖံးခီၣ်ဖျီၣ်နာ်က့ဒုး ready ထီၣ်သးခဲလၢာ်လီၤနၤ, တၢ်လဲၤလူၤတၢ်ဖိသၣ်တဘျီန့ၣ် တၢ်ဖိသၣ်န့ၣ် တၢ်ကွၢ်တဘျီတဘျီ တၢ်ဖိသၣ်န့ၣ် လဲၤချ့ထီၣ်ရူလီၤနၤ တၢ်ကွၢ်လီၢ်ခံတဘျီတဘျီ တၢ်တတဲတၢ်ဘၣ်နၤ, မိၤဆိလံတကံၢ်ကိးထီၣ်ဝဲတပျၢ်ခံပျၢ်သၢပျၢ်လီၤန့ၣ် မိၤဆိလံတကံၢ်လူၤလံနၤ, မိၤဆိလံတကံၢ်လူၤညါ တူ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 လၢလၢသးအီၣ်သူန့ၣ် လူၤဝဲဖီၣ်ဝဲချုးကၠါကနၤ, ဖီၣ်ချုးဝဲတၢ်ဖိသၣ်တဂၤဝံၤလီၤန့ၣ်, ဝ့ၢ်တၢ်ဖိသၣ်န့ၣ် တမ့ၢ်တၢ်ဖိသၣ်လၢၤ တၢ်ဖိသၣ်န့ၣ် ဘှဲၣ်ထီၣ်အမဲာ်ဒ်ဂီၤန့ၣ် တၢ်အ့ထီၣ်အမဲာ်န့ၣ်တဝဲ မဲာ်လီၤစဲးခီလီၤစဲး နကွၢ်ဒ်ဂီၤဒီး အိၣ်ညါသူယုၢ်လၢလီၤဂာ်ညါလၢထွံၣ်မံၤမ့ၢ် ထွံၣ်မံၤဘၣ်ဟီလဲၣ်နၤ တၢ်ဒုဒု, ဖဲလီၤမိၤဆိလံတကံၢ်ကွၢ်လီၤဒ်ဂီၤန့ၣ် နအ့ၣ်သုနဟဲဃီၤတဝဲ, မိၤဆိလံတကံၢ်ထုးထီၣ်ဝဲဒၣ်ဒီး အဝဲကဆီဖါတခီမဲဒီဘ့ၣ်န့ၣ်န့ၣ် ဒီကဆီမဲတဘ့ၣ်န့ၣ်န့ၣ်, ဟဲဃီၤတဝဲ, တၢ်မၤဟိဝဲစုန့ၣ် ဆွံဆွါဆွံဆွါန့ၣ် ဟဲဃီၤမ့ၢ်ဘူၣ်န့ၣ် ဟဲဃီၤတၢ်ဖး တၢ်သူသူတဒုန့ၣ် ထိၣ်ကဲထီၣ်သးဘျီန့ၣ် တကၠိဖိန့ၣ် ဝ့ၢ်မဲာ်သၣ်ချံအိၣ်ညါဂီၤယုၢ်နၤတဝဲ, နတၢ်ထးခိၣ်န့ၣ် တၢ်သွံၣ်လီၤတၢ်ပီၤလီၤတဝဲဘျီန့ၣ်န့ၣ် တၢ်အိးထီၣ်ခးဖးလဲၢ်န့ၣ် တၢ်ဟဲလူၤဒံးငါညါဝဲဒၣ်, တၢ်ဟဲလူၤအ့ၣ်ဝဲဒၣ်မိၤဆိလံတကံၢ်န့ၣ်, မိၤဆိလံတကံၢ်တၢ်တဘၢဘၢဟီနၤ, မိၤဆိလံတကံၢ်ဘျဲးလီၤဝဲဒၣ်ပဲပျိတခိၣ်န့ၣ် ဝံၣ်လီၤဒ်နၤ ခွဲးတထံၣ်ဃီန့ၣ် သီၣ်ဒါတဝဲ, လၢသီၣ်ဒါန့ၣ် တၢ်တဒုန့ၣ်ရ့းလီၤဖၢလီၤနၤ လၢတၢ်တဒုန့ၣ်ရ့းလီၤဖၢဘျီန့ၣ် တဝဲတကၠိဖိန့ၣ် ကွၢ်ထံဝဲဃဲဃဲ, တၢ်တဒုဒုတမ့ၢ်တၢ်ဖိကဲ တမ့ၢ်တၢ်ဖိကီဘၣ်နၤ, ဝ့ၢ်အစုမ့ၢ်ထီခီၣ်မ့ၢ်ထီၣ်တဝဲ စုမ့ၢ်ထီခီၣ်မ့ၢ်ထီလဲၤလဲၤလီၤဒီး, တၢ်ကိးပူၤန့ၣ် ကဲဒ်ဒီးတၢ်သွံၣ်ဒီး တၢ်မိၢ်ပှၢ်န့ၣ် ကဲဒီးတၢ်သွံၣ်ဒ် ဆိကမိၣ်ဝဲဒၣ်ဒုး, တၢ်တဒုအံၤလီၤနၤ, ကုတဒုန့ၣ်ဒုးကဘၣ်မ့ၢ်ပှၤဖးအံၤလီၤနၤ, ကုတဒုန့ၣ်ဒုးကဘၣ်မ့ၢ်တၢ်ဖးသူတဒုလီၤတံၢ်လံ တၢ်ကဟဲအီၣ်ဝဲဒၣ်တၢ်ဒီဖိပၢ်သၢဂၤန့ၣ်န့ၣ် လီၤတံၢ်လံ တၢ်တဒုအံၤလီၤ. ဖဲန့ၣ်တကၠိဖိန့ၣ် မိၤဆိလံတကံၢ်န့ၣ် မၤကဲၤထီၣ်မ့ၣ်အူဖးဒိၣ်ဖဲန့ၣ်ဆိနၤတဝဲ, တၢ်လဲၤကျီန့ၢ်ဝၣ်ကလုၢ်န့ၣ် ဝၣ်ကလုၢ်ဃးန့ၣ် တၢ်လဲၤကျီညီဝၣ်ကလုၢ်ဃးတဃၢၤန့ၣ် တၢ်ပူၣ်တစှၤဘၣ်နၤ, တၢ်မၤကဲၤထီၣ်ညီဖးဒိၣ်ဖးဒိၣ်လဲၣ် တၢ်လဲၤကွၢ်ဝဲဒၣ်ကပၤန့ၣ် အိၣ်ဒီးဖှ့တကုာ်ခံကုာ်တဝဲ တၢ်မၤကဲၤထီၣ်ဖှ့တကုာ်ခံကုာ်န့ၣ်ဒီး ဝၣ်ကလုၢ်ဃးတပူၣ်န့ၣ်ဘျီန့ၣ် တၢ်ဆူၣ်ကဲၤထီၣ်ဝဲဒၣ်တၢ်တဒုန့ၣ်လီၤနၤ. ဖဲလီၤတၢ်ဆူၣ်ကဲၤထီၣ်တၢ်တဒုန့ၣ် တၢ်ခိးမိၤဆိလံတကံၢ်န့ၣ် ဆ့ၣ်နီၤခိးဝဲဒၣ်ဘှဲဘှဲ ခိးဝဲဒၣ်တုၤလၢတၢ်ဖးသူတဒုန့ၣ်အူလၢာ်လီၤနၤ. ခိးဝဲဒၣ်တုၤလၢတၢ်ဖးသူတဒုန့ၣ်အူလၢာ်လၢာ်ကၠီဘျီန့ၣ် ပှၤ တဘျီညါဒုးကဘၣ်က့ၤဃီၤလၢသဝီပူၤတဘျီနၤ, လၢဖါတံၢ်တဂၤဒီး ပှၤသဝီဖိတဖျၢၣ်န့ၣ်အပူၤန့ၣ်, ဘျီန့ၣ် မိၤဆိလံတကံၢ်န့ၣ် က့ၤဃီၤလီၤနၤ. တၢ်က့ၤဃီၤတုၤလၢပှၤသဝီဘျီန့ၣ် တဲဝဲဒၣ် သဝီဖိသ့ၣ်ဧၢနၤ, သဝီသူၣ်က့သးပှၢ်ပှၤသဝီဖိသ့ၣ်ဧၢ, ပှၤဖဲဖဲဒုး ယလဲၤတိၢ်ကီၢ် ယလဲၤထံၣ်ဝဲဒၣ်ဖါတံၢ်တဂၤန့ၣ်ဒီး အဖိမုၣ်ဒီးအဖိခွါသၢဂၤန့ၣ်ဒုးသံလံနၤ. တၢ်လီၤဂာ်လၢတၢ်အီၣ်တိၢ်အီၣ်ကလီၤတဝဲ, အဃိန့ၣ်ဒီးသံ သးထံၣ်ဝဲဒၣ်သံဖဲန့ၣ်လီၤနၤ. ပှၤမိၤဆိလံတကံၢ်တၢ်က့ၤတဲဘၣ်ပှၤသဝီဖိဒိၣ်န့ၣ်ဘျီန့ၣ် ပှၤသဝီဖိတဒူၣ်န့ၣ်န့ၣ် ပျံၤထီၣ်တၢ်ဒီဖှဲးဘျီန့ၣ် မိၤဆိလံတကံၢ်လဲၤကွၢ်စူၣ်ဝဲဒၣ်ကုဖးသူတဒုန့ၣ်တဝဲ. ဖဲလီၤန့ၣ် ပှၤသဝီဖိတဖၣ်န့ၣ် တၢ်ဝံထီၣ်ဒီးထၢၣ် တၢ်ဝံထီၣ်ဒီးမိၢ် တၢ်ဝံထီၣ်ဒီးကျိ ဝံထီၣ်ဒီးဃဲ ဝံထီၣ်ဒီးဒီလီၤန့ၣ် တၢ်လဲၤလူၤပိာ်ကၠိဝဲဒၣ်တၢ်ဒီဖိပၢ်သၢဂၤန့ၣ်လီၤနၤ. ဘျီန့ၣ် မိၤဆိလံတကံၢ်န့ၣ် ဖဲပှၤလဲၤလၢကျဲန့ၣ် မိၤဆိလံတကံၢ်လဲၤကွၢ်စူၣ်လီၤဒၣ်ကုတဒုန့ၣ်ပူၤန့ၣ်, ပှၤကုတဒုဒုးထူၣ်ဖျိတကိးတဝဲ. ထူၣ်ဖျိတကိးန့ၣ်ဒုး လီၤဂာ်လၢပှၤခးဝဲဒီးကျိနၤ. မိၤဆိလံတကံၢ်ကွၢ်စူၣ်လီၤတၢ်ကပၤန့ၣ် လီၤဂာ်လၢအကျိဒၣ်ဝဲလီၤနၤ. လီၤဂာ်လၢအကစၢ်ကျိ မိၤဆိန့ၣ် ကွၢ်နီၣ်အကစၢ်ကျိချံလီၤဘၣ်တဝဲအဃိန့ၣ်န့ၣ်, ပှၤကုတဒုထူၣ်ဖျိတကိးနၤ. ဘျီန့ၣ်န့ၣ် ကုတဒုနာ်က့န့ၣ် ဆိကမိၣ်ဒုးတၢ်တဘျီညါ ကုတဒုနာ်က့အဂ့ၢ်ကျိၤလီၤမၢ်လံတဘျီညါလၢာ်လံ, တၢ်စိတၢ်ကမီၤတအိၣ်လၢၤဘၣ်. ဘျီန့ၣ်ဒီး မိၤဆိလံတကံၢ်န့ၣ် ကွၢ်လီၤဝဲ နၤဒုး နကတၢၢ်ဖဲလဲၣ် ဘျီညါဒုး နဟူးနဂဲၤတန့ၢ်လၢၤဘၣ် သ့ၣ်ညါလံ, နဝံထီၣ်နါထီၣ်နာ်က့တန့ၢ်လၢၤဘၣ် ဘျီညါန့ၣ်. ဖဲလီၤမိၤဆိလံတကံၢ်န့ၣ် တၢ်ပိာ်ထီၣ်ပှၤသဝီဖိကျါန့ၣ် ခံလီၤတဲဝဲ က့ၤဆှၢလီၤဝဲတၢ်ဒီဖိပၢ်သၢန့ၣ် က့ၤမၤက့ၤကုၢ်ထီၣ်ကွံာ်အီၤန့ၣ်တဲဝဲ, သးဝဲဒုးသးတၢ်လဲၤတကတၢၢ်တဘၣ်အဃိန့ၣ်ဒီး မိၤဆိလံတကံန့ၣ် တဲဝဲဒၣ်ပှၤသဝီဖိရဲၣ်န့ၣ်လီၤ. ပှၤသဝီဖိတကျါန့ၣ် တဲအီၤ, ဒီးဖိဒိၣ်ခွါဧၢ ဒီးနမတၤအူထီၣ်ဖဲနခါလီၤနၤ, နမၤကဲၤထီၣ်မ့ၣ်အူဟးသီသီဖိလီၤမး, ယခးသံဝဲဒၣ်တၢ်တဒုလၢ အမၤသံဝဲဒၣ်တၢ်ဒီဖိပၢ်သၢဂၤန့ၣ်န့ၣ်ဝံၤလံ. အဃိဒီးယမၤရှဲမၤလဲန့ၢ်သုတၢ်လီၢ်တၢ်ကျဲဝံၤလံအဃိန့ၣ်ဒီး ဆိကမိၣ်သးဒုးသုသဝီတဖျၢၣ်အပူၤဒီး တၢ်ကိၢ်တၢ်ဂီၤတအိၣ်လၢၤဘၣ်နၤ, ဒီးဖိဒိၣ်ကလဲၤဒီးဆူမဲာ်ညါလီၤ. ပှၤသဝီသးပှၢ်တရၢန့ၣ်မ့ၢ်ဂ့ၤ ပှၤသဝီဖိတရၢန့ၣ်ဒုး စံးဘျုးစံးဖှိၣ်ဝဲဒၣ်မိၤဆိလံတကံန့ၣ် ပြးအံၤလီၤနၤ. ဘျီန့ၣ်မိၤဆိလံတကံန့ၣ် ဝံထီၣ်ထၢၣ်ဝံထီၣ်မီၤဒီးကျိဒီးဘျီန့ၣ် တၢ်လဲၤဒီးလီၤနၤ. တၢ်လဲၤ လဲၤလၢကျဲန့ၣ် တချုးတုၤလၢသဝီ တသဝီအသီတဖျၢၣ်ဒံးဘၣ်န့ၣ်န့ၣ် တဲဝဲ, တၢ်လဲၤလၢကျဲန့ၣ် တၢ်လဲၤတုၤဝဲဒၣ်လၢ ကစၢၢ်ခီၣ်ထံးန့ၣ် တၢ်ဆ့ၣ်နီၤဃဲကနၤ တၢ်ဆ့ၣ်နီၤဃဲကနၤဘျီန့ၣ် တၢ်ကွၢ်လၢတၢ်ကပၤပှၢ်လံာ်ဟဲက့ၤတခိၣ်နၤ, လံာ်တခိၣ်န့ၣ်ဒုး ကစၢ်ဟးသးဒံးကျီလီၤ. ဒီးပှၤတတီနီတဂၤဘၣ်, ဒီးပှၤတတွံနီတဂၤဘၣ်နၤ, လံာ်တခိၣ်နၤ, လံာ်အိၣ်တခိၣ်လီၤနၤ. တၢ်လဲၤကျီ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 ဆူမဲာ်ညါန့ၣ် လံာ်တခိၣ်န့ၣ်န့ၣ် လီၤဂာ်ညီလၢကျီတွံဝဲန့ၣ် လီၤဂာ်ဒီးပှၤကညီဒိးဝဲမုၢ်နီၢ်နာ်က့န့ၣ် အိၣ်လၢလံာ်တခိၣ်လီၤ. တၢ်တွံဝဲတအိၣ်ဘၣ်, တၢ်ဒိးဝဲတအိၣ်ဘၣ်နၤ. မိၤဆိလံတကံကွၢ်လီၤထံကီၢ် လံာ်တခိၣ်ဒ်လဲၣ်နၤ, လဲၤတၢ်ကျီ လဲၤဒံးကစၢ် လဲၤတၢ်ဒံးကျီယၤလဲၣ်နၤ. တၢ်လီၢ်တတီၤဒီးလံာ်ကြၢးလၢဟးလီၢ်တအိၣ်လဲၣ်. တၢ်လီၢ်တတီၤဒီး ပှၤဟးတသ့လံာ်တၢ်ဟးလီၢ်လံာ်လီၢ်တအိၣ်ဒီး အိၣ်လီၤပှၤဟးပှၤကညီလီၢ်တယိယိဖိလီၤ, လံာ်တခိၣ်လဲၤညီကျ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 ီယၤလဲၣ်နၤ. မိၤဆိလံတကံကွၢ်စူၣ်လၢတၢ်ကဆိးဃဲ, တၢ်ခါဒုး တမ့ၢ်တၢ်ဂ့ၤဘၣ် တၢ်လီၢ်တတီၤဒုး. မိၤဆိလံတကံန့ၣ် ကွၢ်ဃီၤဒီးလၢတၢ်ကပၤနၤ, တဲဝဲဒၣ်, ပှၢ်နကွၢ်ဃီၤန့ၣ် တဲဝဲဒၣ်ခိၣ်မီတဖျၢၣ်န့ၣ် ဒ်သိးဟဲဃီၤညီကျီကျီကျီဖဲတၢ်ကပိာ်ကပၤဖဲန့ၣ်န့ၣ် ခိၣ်မီတဖျၢၣ်န့ၣ် ဟးတၢ်တၢ်ဒံးအကျီန့ၣ်, မိၤဆိလံတကံဆိကမိၣ်တၢ်တခါဒီး မုၢ်ဆါခီလံတကံဒီး ဒီး တၢ်ဂ့ၤညီတၢ်တဘၢဘၢဃီနၤ. မိၤဆိလံတကံဆိကမိၣ်လီၤနၤ, မိၤဆိလံတကံန့ၣ် ကွၢ်လီၤ ဒီးလၢအကပၤန့ၣ် တဲဝဲဒၣ် ဃဲၤတဘ့ၣ်န့ၣ် လဲၤတၢ်ဒံးကျီလီၤနၤ. ဃဲၤတဘ့ၣ်န့ၣ် တၢ်ဟိညီှံှၤှီၤှံၤှီၤဖဲအကပၤန့ၣ်, ဃဲၤကဘၣ်ယၤသုနၤအံၤ. မိၤဆိလံတကံန့ၣ် ဖီၣ်ထီၣ်ဝဲဒၣ် ကဆီဖါမဲ ကဆီဖါတခီမဲဒီတဘ့ၣ်န့ၣ်ဒီးလံနၤ. ဒီတဘ့ၣ်န့ၣ်န့ၣ် ဖီၣ်ထီၣ်လၢစုလိၤန့ၣ်လဲၤလီၤ. မိၤဆိလံတကံလဲၤတကၠိၢ်ဖိဒီး တၢ်တဲဝဲတယံာ်တမီၢ်န့ၣ် တၢ်လဲၤတုၤဒၣ်လၢသဝီတဖျၢၣ်လီၤ. တၢ်လဲၤတုၤလၢသဝီတဖျၢၣ်န့ၣ် အပူၤဘျီန့ၣ်န့ၣ် တဲဝဲဒၣ် ပှၢ် တၢ်လဲၤထံၣ်ဝဲဒၣ်လၢပှၤဒီဖိမိၢ်ဒီဖိပၢ်ခံဂၤယဲနၤ. ပှၢ်နၤ တၢ်ဒီဖိမိၢ်ဒီဖိပၢ်သၢဂၤသု, အမါတဂၤဒီး အဝၤတဂၤဒီး အဖိမုၣ်တဂၤန့ၣ် သၢဂၤတဲဝဲ. တၢ်ဆ့ၣ်နီၤအိၣ်လၢဃီတိာ်ခိၣ်န့ၣ် တၢ်လဲၤဘျီန့ၣ် မိၤဆိလံတကံတဲဝဲဒၣ် ပှၢ်ခွါဧၢ, ဝဲဒီး တၢ်နံၤညါဒုးလီၤဘှံးလီၤတီၤညီတစဲးဖိအဃိန့ၣ်ဒီး ယကဆ့ၣ်နီၤညီလၢ နဃီခီၣ်ထံးတစဲးဖိနီၤ ကသ့ဧါနၤ. ဒီးတၢ်ဒီဖိပၢ်သၢဂၤန့ၣ် ကမဲာ်ကမီၤတဲဝဲ, တၢ်တဲဝဲသ့လီၤမးလဲၣ်နၤခွါ, တသ့ဘၣ်ဒီးယၤလဲၣ် ဟဲဆ့ၣ်နီၤသုနၤ. ဖဲလီၤန့ၣ် မိၤဆိလံတကံန့ၣ် ကွံာ်လီၤဝဲဒၣ် ဘ့ၣ်လီၤထၢၣ်ဘျီန့ၣ် တၢ်ဟ့ၣ်လီၤဝဲဒၣ်ဖး အဝဲ တၢ်ဒီဖိမိၢ်ဒီဖိပၢ်သၢဂၤန့ၣ် လံာ်ဘီသၢဒုန့ၣ် တဲဝဲ, ခွါဧၢ ဖီအီၤ တဲဝဲ, ဖီမ့မံလီၤန့ၣ် ပကအီၣ်သကိးမ့ၤတပူၤဃီ ယကအီၣ်မ့ၤတနၤက့နၤ. ဒီးပှၢ်တၢ်ဒီဖိမိၢ်ဒီဖိပၢ်သၢန့ၣ် ကွၢ်ထီၣ်လံာ်ဘီသၢဒုဒီး မၤညီအသးကမဲာ်ကမီၤနၤ, တၢ်က့ၤထီၣ်ဃိဝဲဒၣ်ဒၢးပူၤန့ၣ် တၢ်နၢဃိဒီသဝီန့ၣ်, ပှၢ်ပှၤသဝီဖိကျါန့ၣ် တဲလံနၤ, ပှၢ်ဝ့ၢ်ခွါဧၢ နၤန့ၣ် နၢဃိလံလဲၣ်နၤ မတၤဒုလဲၣ်. လံာ်ဘီလီၤနၤခွါ, အလါ, လဲၤအီၣ်မ့ၤတနၤယ့ၣ်နီၤ, ဟဲအီၣ်သုသ့ဝဲသုနၤ လိၣ်ဝဲလဲၣ် လံာ်ဘီသၢဒုညါ, ဟဲအီၣ်န့ၢ်တဘျုးဂၤညါ ပှၤသူၣ်က့သးပှၢ်လၢမ့ၢ်အဲၣ်ဒိးအီၣ်လံာ်ဘီကျါန့ၣ် ဟဲအီၣ်သ့လီၤမးတဲဝဲ. ဖဲလီၤမိၤဆိလံတကံနံၤမိၢ်လံၤ မိၢ်လံၤလၢတၢ်ခီၣ်ထံးဒီး ဆိကမိၣ်ဝဲလၢသးပူၤဒီး အီၣ်သ့ဝဲသုနၤ လိၣ်ဝဲလဲၣ် လံာ်ဘီလီၤဒီး တမ့ၢ်တၢ်ကီတၢ်ခဲနၤ. ဖဲလီၤန့ၣ် ပှၤသဝီဖိမုၢ်ဟါလီၤဆၢကတီၢ်လီၤန့ၣ် ပှၤဟဲအီၣ်မ့ၤဒီးဝဲဒၣ်ဒီး အဝဲမိၤဆိလံတကံန့ၣ် ဒီးတၢ်ဒီဖိမိၢ်ဒီဖိပၢ်သၢဂၤန့ၣ် မိၤဆိလံတကံန့ၣ် မံအိၣ်ကိးဝဲတဲဝဲတဘျီညါန့ၣ် တၢ်မံအိၣ်သကိးလီၤန့ၣ် တၢ်တဲသကိးတၢ်တဆီတဆီလီၤ တၢ်မိၤဆိလံတကံန့ၣ် တဲစၢၤဝဲဒၣ်ဘၣ်ဃးလၢ သဝီလၢအဝဲတဖျၢၣ်န့ၣ် တၢ်အိၣ်သးအဂ့ၢ်အကျိၤယါန့ၣ်ဘျီဒီး ပှၢ်နၤ တၢ်ဒီဖိမိၢ်ဒီဖိပၢ်သၢဂၤန့ၣ်ဒုးပျံၤတၢ်လံတဘျီညါန့ၣ်ဒုး တၢ်ဒီဖိမိၢ်ဒီဖိပၢ်သၢဂၤန့ၣ် ဆိကမိၣ်ဝဲဒၣ်လၢမိၤဆိလံတကံလၢ ပှၤဝံပှၤနါသု မ့မ့ၢ်လၢမိၤဆိလံတကံအီၤန့ၣ် တမ့ၢ်ပှၤဝံပှၤနါဘၣ်နၤ. နာ်က့ဒီးတၢ်တဲဝဲဒၣ်ပှၤဒီဖိမိၢ်ဒီဖိပၢ်သၢဂၤန့ၣ်ဘျီန့ၣ် ပှၢ်မုၢ်ဆ့ၣ်ထီၣ်န့ၣ် တၢ်ဒီဖိမိၢ်ဒီဖိပၢ်သၢဂၤန့ၣ် နာ်က့ ကွၢ်ဝဲဒၣ်မိၤဆိလံတကံန့ၣ် တဘျီတဘျီ တၢ်ဝံဒီးချံၣ်တဝံဒီးကျိဒီးမိၢ်အလိၤန့ၣ် လ့ၣ်ဒီးတၢ်ပိလိပဲလဲကလၢ်နၤ. ဖဲန့ၣ်ဘျီန့ၣ် မိၤဆိလံတကံကွၢ်ဝဲဒၣ်အဝဲ တၢ်ဒီဖိပၢ်သၢဂၤန့ၣ် မ့ၢ်တဲဝဲဒ်အံၤ ပုၢ်ဒ့ကၢ်လံၤ ဖိဒိၣ်ကၢ်လံၤ ဖိဒိၣ်မုၣ်ဧၢ, အဝဲနမိၢ်ဒီးနပၢ်ခံဂၤန့ၣ်ဒုး သံကွၢ်ယၤတၢ်ဂ့ၢ်တၢ်ကျိၤအါဒိၣ်မးအဃိန့ၣ်ဒီး တလိၣ်ဘၣ်နၤ, နာ်က့န့ၣ် တံၤကတဲနၤ, နမ့ၢ်လဲၤဝံအီထံန့ၣ် တၢ်နံၤညါလဲၤဝံအီတဂၤတဂ့ၤ, ဖါတံၢ်ကလဲၤပိာ်နခံတဝဲ. ဒီးဖဲန့ၣ်ဘျီတၢ်ပိာ်မုၣ်ဖိတဂၤန့ၣ် တၢ်ကွၢ်ထီၣ်အမိၢ်အပၢ်မဲာ်တဝဲ, တံၤတဂၤန့ၣ် တၢ်တဲသးကါအံၤတဝဲ, တၢ်နံၤညါန့ၣ် မ့ၢ်လဲၤဒၢအီထံန့ၣ် လဲၤတဂၤတဂ့ၤ, မ့ၢ်တၢ်လဲၤကွဲဒီးသး. ဘျီန့ၣ် ပှၤဒီဖိမိၢ်ခံ တၢ်ဒီမိၢ်ဝၤခံဂၤန့ၣ် ဆိကမိၣ်ဝဲဒၣ်လၢ မိၤဆိလံတကံလၢတၢ်ကလဲၤအီၣ်ဝဲဒၣ် တၢ်ကလဲၤမၤသံဝဲဒၣ်ဖိမုၣ်ဟီဧါမ့ၢ်, ပှၤတဂၤမ့ၢ်ပှၤဝံပှၤနါဟီဧါမ့ၢ်, ဒီးဖိမုၣ်လဲၤတဂၤလီၤတသ့ဝဲလဲၣ်နၤ. ဖဲန့ၣ်ဘျီန့ၣ် မိၤဆိလံတကံန့ၣ် ကွၢ်ကၠူၣ်ဒီးတၢ်ကဆိးလံနၤ, အါ တၢ်ပိာ်မုၣ်ဖိတဂၤန့ၣ် လဲၤလီၤဒၢထံန့ၣ် တၢ်လဲၤတဂၤလီၤနၤ. အမိၢ်အပၢ်န့ၣ် တကွၢ်ကၠူၣ်ဝဲဒၣ်ဖိမုၣ်လီၤတံၢ်လီၤဆဲးဘၣ်နၤ. တၢ်ပိာ်မုၣ်ဖိန့ၣ်လဲၤဒၢထံတဂၤ, ဘျီန့ၣ် မိၤဆိလံတကံကလဲၤကွၢ်ကၠူၣ်ဝဲလီၢ်ခံတဘျီတဘျီတဘျီဘျီန့ၣ် ပှၤ မိၤဆိလံတကံကွၢ်ကၠူၣ်အီၤလၢထံဒၢအီၤဆၢခိၣ်န့ၣ်န့ၣ် ဘီၣ်သိၣ်ဖးဒိၣ်တဒုဒု တပြဲဘၣ်နၤဧၢနၤ. ဝ့ၢ်ကွၢ်လီၤညါတၢ်မၤယုၢ်အ့ထီၣ်အမဲာ်န့ၣ် ဃဲဃဲကညီညါရၤရၤ. အ့ဟ့ၣ်မိၤဆိလံတကံန့ၣ် ဘျံးလီၤကျိန့ၣ် ဃဲကနၤလၢစုလိၤန့ၣ် ကၠီလီၤလံနၤ. လဲၤလီၤလၢ လဲၤလီၤတုၤလၢတၢ်ဖိသၣ်မုၣ်ဖိတဂၤန့ၣ်အိၣ်ဘျီန့ၣ် တဲဝဲ ဖိဒိၣ်မုၣ်ဧၢ မၤမုၢ်ချ့, ပှၤတၢ်ဆၢကတီၢ်တၢ်အိၣ်သးဒုတဂ့ၤဒိၣ်ဒိၣ်ဘၣ် က့ၤထီၣ်တဲဝဲတံၤတဲ, က့ၤဝံထီၣ်ထံတၢၢ်န့ၣ်ခံတၢၢ်ဘၣ်လီၤ အိၣ်တ့ၢ်က့ၤခံတၢၢ်န့ၣ် ဖါတံၢ်က့ၤဝံထီၣ်ဝဲ. တၢ်ကၠိဖိလီၤန့ၣ် အဘီၣ်သိၣ်ဖးဒိၣ်ဒုန့ၣ် ဟဲလီၤညါရူၤရူၤကညီထီၣ်ညါဟုဟုန့ၣ်, ဟဲကညီထီၣ်လံ, ကညီထီၣ်လံဖဲထံဒၢအီကွၢ်ခံန့ၣ် ပှၤမိၤဆိလံတကံဒီးဂီၤလီၤပဲပျိတခိၣ်န့ၣ် ပိထီၣ်လံနၤ. လၢပိထီၣ်ဘီၣ်သိၣ်တဒုန့ၣ် ဟဲလီၤညိညါ ကၠူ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  ကနိဝဲဒၣ်ဒီးမိၤဆိလံတကံန့ၣ်, မိၤဆိလံတကံန့ၣ် ဒွးအါ ဘီၣ်သိၣ်တဒုဒု ယကဆဲးထီၣ်လၢဒီမူနီတဘ့ၣ်နၤ, မ့ၢ်ဆဲးထီၣ်လၢကဆီဖါမဲဒုတမ့ၢ်လၢဘၣ်ဂီၢ်ဘၣ်နၤ. မိၤဆိလံတကံဖီၣ်လၢဒီလၢအဝဲတဘ့ၣ်န့ၣ် ဖီၣ်ထီၣ်ဃဲနၤ ဆဲးထီၣ်ညီဘီၣ်သိၣ်တဒုန့ၣ် ကၠီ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 ဝဲန့ၣ် ဘီၣ်သိၣ်တဒုန့ၣ် ရ့းလီၤဖူလီၤနၤ. ဘီၣ်သိၣ်ဖးဒိၣ်တဒုန့ၣ် ရ့းလီၤဖူလီၤန့ၣ် မိၤဆိလံတကံက့ၤဝံထီၣ်ဝဲဒၣ်ထံတၢၢ်န့ၣ် ပှၤမိၤဆိလံတကံအလိၤဒု တၢ်သွံၣ် ဘီၣ်သိၣ်သွံၣ်လဲၤလဲၤနၤ. က့ၤထီၣ်တုၤလၢသဝီဘျီန့ၣ် ကိးပသူထီၣ်လၢကလုၢ်ဖးဒိၣ်န့ၣ်တဝဲ, မတၤအီၣ်ဘီၣ်သိၣ်ညၣ်ဝံၣ်လဲၣ်တဝဲ, မတၤအီၣ်ဘီၣ်သိၣ်ညၣ်ဝံၣ်လဲၣ်. ဖဲလီၤဒီးပှၤသဝီဖိရၢန့ၣ်ဒုး ကၠီၣ်ထံလီၤသးဒီသဝီနၤ, အဟ့ၣ်အီၣ်ဘီၣ်သိၣ်ညၣ်ဝံၣ်ဝဲသ့နၤ. ဖဲန့ၣ်ဘျီန့ၣ် မိၤဆိလံတကံန့ၣ် ကွၢ်ထီၣ်ဝဲဒၣ်အဝဲ လၢတၢ်ဟဲမံလၢဟံၣ်တဂၤန့ၣ် အမဲာ်န့ၣ်တဝဲ, ခွါဧၢ, ယလဲၤဖဲမုၢ်ကၢယလဲၤယါဘီၣ်သိၣ်တဒုသံတၢ်နၤ, နမ့ၢ်နဖိမုၣ်မ့ၢ်လဲၤဒၢအီထံဖဲမုၢ်ကၢတဂၤဒုန့ၣ် နဖိမုၣ်ဒုးဘီၣ်သိၣ်တဒုန့ၣ်ဒုးကအီၣ်လီၤတံၢ်လံ. အဃိန့ၣ်ဒုးယတဲနၤလံ, ယၤအံၤတဝံတနါတမ့ၢ်ဘၣ်, ယၤအံၤန့ၣ်ပှၤထံဆးတဂၤလီၤ. ယၤအံၤန့ၣ်ယမံၤန့ၣ်နသ့ၣ်ညါကီး, မိၤဆိလံတကံ, တၢ်ကွၢ်ထီၣ်ဝဲဒၣ် အဝဲတၢ်ပိာ်မုၣ်ဖိတဂၤန့ၣ်အပၢ်မဲာ်န့ၣ် ပှၤတၢ်ပိာ်မုၣ်ဖိတဂၤန့ၣ်, တၢ်ပိာ်မုၣ်ဖိတဂၤန့ၣ်အပၢ်န့ၣ် တၢ်ကွၢ်လီၤဝဲဒၣ် မိၤဆိလံတကံမဲာ်န့ၣ်တဝဲ, အါကွၢ်ခွါ, ပှၤနၤရၤဒုးနီၢ်ကီၢ်နၤနီၤ, ပှၤနလံတကံနပ့ၤနီၢ်ကီၢ်နၤ နီၢ်ကီၢ်တၢ်ဟီ နတဲဒၣ်နတဲလီၤနဂ့ၢ်ခါအံၤဒုး ဖးဆူၣ်ဖးပ့ၢ်ညါဖးမၢညါနၤအံၤ, ဖဲနီၢ်ကီၢ်ယၤဟီလၢနတဲဘီၣ်သိၣ်တဒုန့ၣ် တမ့ၢ်ယၤလီၤ နကွၢ်လၢစုဒ့ခီၣ်ဒ့ တၢ်သွံၣ်တၢ်ကၠီၤကဲဒ်လီၤနထံၣ်ဘၣ်. ဖဲလီၤန့ၣ် ပှၤတၢ်အိၣ်ကျ့ထီၣ်ဃဲ တၢ်ကျ့ထီၣ်ဒီန့ၣ် တၢ်လွဲၤလီၤလံနၤ ခီၣ်ထံးဒုးတနၢ်ဝဲဒိၣ်ဒိၣ်ယံၤဘၣ်နၤ, တၢ်လဲၤလီၤလၢထံဒၢအီလီၤန့ၣ် တၢ်ထံၣ်ညီဘီၣ်သိၣ်ဖးဒိၣ်တဒုသံနီၢ်ကီၢ်နၤ. ဘျီန့ၣ် ပှၤဝံထီၣ်ထၢၣ် ပှၤသဝီဖိကျါန့ၣ် ကျ့ထီၣ်ဃဲ ကျ့ထီၣ်နး ကျ့ထီၣ်ဒီ ကျ့ထီၣ်ဘီန့ၣ် ဝၢ်လီၤလံ အီၣ်ဒီသဝီ ဘီၣ်သိၣ်ဖးဒိၣ်တဒုန့ၣ်ဒုး. ဖဲလီၤန့ၣ် ပှၤမိၤဆိလံတကံန့ၣ် ဆိကမိၣ်တၢ်ခါအံၤဒုး ယၤတဂၤအံၤကလဲၣ်, ယဟးတပူၤဒီးတၢ်ဂဲၤယၤ ယဟးတပူၤဒီးတၢ် ယတိကီၢ်ဒီးတၢ်တခါအံၤဒုး စ့တပ့ၤဘၣ်နၤ လဲၤလိၣ်ကလဲၣ်နၤ, မ့ၢ်မတၤလဲၣ်နၤ, တၢ်ဆိကမိၣ်ယၤလီၤနၤ. ဘျီန့ၣ်န့ၣ် ဖဲန့ၣ်န့ၣ် ဖုသးပှၢ်အိၣ်တဂၤယဲနၤ ဖဲသဝီဘျၢၣ်န့ၣ်အပူၤန့ၣ် မိၤဆိလံတကံတၢ်လဲၤထီၣ်လၢအဒၢးပူၤန့ၣ် မိၤဆိလံတကံတဲအီၤ ဖုဧၢ, နဒွးတၢ်မ့ၢ်သ့န့ၣ် နကၢ်စၢၤဝဲဖိတၢ်လံၤဖိတဂၤတဘျီ, နဒွးစၢ်တၢ်လံၤဖိတဂၤတဘျီနၤ, တၢ်လံၤဖိဂၤမ့ၢ်မၤသးဒ်လဲၣ်နၤ ဟးဒီးဘၣ်တိကီၢ်န့ၣ်တထ့တၢ်ဆူၣ်တၢ်ကိၤလဲၤလဲၤ, ဘၣ်တိကီၢ်န့ၣ်ထ့တၢ်တဂ့ၤတၢ်တဝါဘၣ်လဲၤလဲၤယၤလဲၣ်နၤ. ဖဲလီၤန့ၣ် ဖုသးပှၢ်တဂၤန့ၣ် ဒွးတၢ်သ့ယဲတဝဲ, တသ့ဖဲအသ့ဖဲဒ်သိး တသ့မူနီၢ်ဘၣ်နာ်က့ ဒွးတၢ်ဘၣ်ယဲတကဲးနမှဲန့ၣ် ဖုသးပှၢ်တဂၤန့ၣ် တၢ်ကွၢ်လီၤဝဲဒၣ်မိၤဆိလံတကံအမဲာ်န့ၣ် တဲဝဲဒၣ်တၢ်လံၤဖိဧၢ နၤအံၤဒုး နတိကီၢ်တၢ်ရၢၢ်ဒုးတကဲးဒိးမှဲဒံးလီၤ. လၢဆိမဲာ်ညါမး နကဘၣ်တိကီၢ်တၢ်န့ၣ်ရၤဒိၣ်ဒံးတဝဲ တုၤညါပတီၢ်တၢ်လၢနၤန့ၣ် နကဘၣ်သံတဝဲ. မိၤဆိလံတကံဆိကမိၣ်လီၤအသး, ဖါတံၢ်, နတဲလၢဘၣ်သံ ဘိးလၢ ဘိးညါလၢသံခါဒုးတန့ၢ်ဘၣ်နၤ, နဒွးဘၣ်မူနီၢ်ထံၣ်နၤ, သံန့ၢ်ဝဲလဲၣ်နၤ, သံမၤပ့ၢ်ဝဲလဲၣ် နဟးဒွးပှၤလံတၢ်ဟီနၤ. မိၤဆိလံတကံကွၢ်လီၤဖါတံၢ်တဂၤန့ၣ်မဲာ် ဖုသးပှၢ်န့ၣ်မဲာ်တဲဝဲဒၣ် ဖု ဒွးဒီးတသီတဝီတဝဲ, မၤမုာ်လီၤတံၢ်တစဲးဖိ နဒွးတၢ်မ့ၢ်မ့ၢ်ဧါတမ့ၢ်ဧါဟီနၤ, ဒွးဒီးတစဲး ဖဲလီၤန့ၣ် ဖုသးပှၢ်တၢ်ဒွးဒီးဝဲလံနၤ, ဃဲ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  တၢ်ကွၢ်လီၤဒီးအဝဲဒၣ်မိၢ်ပှၢ်ဒီဂၤ တၢ် စုကံၢ်ခီၣ်တိၤမ့ၢ်ဂ့ၤ, တၢ်ဒွးဃဲဃဲန့ၣ် ဖုသးပှၢ်န့ၣ် တၢ်တဲအီၤဒၣ်လံၤဖိဧၢ, ပှၢ်နတသံတဝၢ်ဘၣ်နၤက့ၤ နဘိကသံညါတဝဲနၤန့ၣ်, နဆူမဲာ်ညါန့ၣ် နကဘၣ်တိၢ်ကီၢ်တၢ်ဒီဒူၣ်ညါအဃိန့ၣ်န့ၣ် တၢ်ဆူၣ်တၢ်ကိၤလဲၤလဲၤလီၤ. အဃိန့ၣ်ဒုးနၤဒုး နကဘိကသံညါတဘျီတဝဲ, မၤထီၣ်တစဲးဒုးနသံတၢ်ဟီ, ဆိပှၢ်ဖုကဒွးတၢ်န့ၣ် တကတၢၢ်တဝၢ်ဘၣ်နၤ, ဖုကွၢ်န့ၢ်နၤတုၤလီၤဖဲန့ၣ် နလီၤဃံၤနသံလီၤဒီး နလီၤဃံၤနသံလီၤဒီး, နအံၤဒုးနတသံတဝၢ်ဘၣ်တဝဲ, နသကိးအိၣ်တဂၤက့ၤ အီ ကန့ၣ်ခွါ မ့ၢ်တသံဘၣ်န့ၣ်ဘၣ်လီၤနၤ ဖါတံၢ်ဖု, မ့ၢ်တသံဘၣ်န့ၣ်ဘၣ်လီၤ. မိၤဆိလံတကံတၢ်လဲၤတဲဒၣ်ဒီးဖါတံၢ်န့ၣ် ဃဲဃဲဖုဖးဒိၣ်တၢ်န့ၣ် တၢ်ဒွးနၢ်ဃဲဃဲလီၤန့ၣ်, မိၤဆိလံတကံတၢ်တဲအီၤဖု တၢ်ဘျုးတၢ်ဖှိၣ်လီၤနၤ, ပှၢ် ခဲမုၢ်ဆ့ၣ်ဒုးဘၣ်လွဲၤဒီးလီၤ တလွဲၤဘၣ်ဒုးတသ့ဘၣ်နၤ တၢ်တဘျီညါဒုးကဘၣ်လွဲၤဒီးလၢအသီတတီၤဧါနၤ မိၤဆိလံတကံန့ၣ် လွဲၤလီၤတဘျီညါန့ၣ် မုၢ်ဆ့ၣ်ထီၣ်အသီန့ၣ်န့ၣ် လဲၤဒီးလီၤနၤ, လဲၤလၢပှၢ်ပူၤန့ၣ်, တၢ်လဲၤလၢပှၢ်ပူၤလီၤန့ၣ် တၢ်ထံၣ်လၢဒဲတဖျၢၣ်တဝဲ တၢ်လဲၤလၢကျဲန့ၣ်, တၢ်ထံၣ်လၢဒဲတဖျၢၣ်လီၤန့ၣ် ပှၢ်တဖျၢၣ်န့ၣ် ပှၢ်တဘ့ၣ်န့ၣ် ပူၤဒုး ပှၢ်တၢ်လဲၤထံၣ်ဝဲဒၣ် ပှၤဒီမိၢ်ဝၤခံဂၤနၤ ပှၤဒီမိၢ်ဝၤခံဂၤန့ၣ်ဒုး တၢ်တဲသကိးတၢ်ဃဲဃဲလၢဒဲပူၤန့ၣ် မ့ၣ်အူကဲၤဃဲကယီကယီနၤ, ပှၤတဲတၢ်သီနံၤနူၤနံၤနူၤလၢဒဲပူၤန့ၣ် မိၤဆိလံတကံဒီးတၢ်နၤန့ၣ်ဒုး မုၢ်ခံးလီၤညီညါယံာ်လံနၤ, ဒွးလၢဆူမဲာ်ညါတစဲးဒီးကတုၤနၤကါလၢပှၤသဝီတဖျၢၣ်လၢ်ဒီးနၤ, နာ်က့ဒီး ဒဲတဖျၢၣ်ပူၤပှၤကလုၢ်သီနံၤနူၤနံၤနူၤခံဂၤနၤ, မတၤလဲၣ်ကလဲၤထီၣ်သးကွၢ်တဘျီနၤ, မိၤဆိလံတကံလဲၤထီၣ်ဘျီန့ၣ် တၢ်ထံၣ်ဝဲဒၣ်လၢပှၤဒီမိၢ်ဝၤခံဂၤန့ၣ် တဲတၢ်လၢတၢ်အဲၣ်တၢ်ကွံတၢ်မုာ်တၢ်မုာ်ဒိၣ်မး တၢ်တဲတၢ်န့ၣ် ဘျီတၢ်တဲဝဲဒၣ်အၢဒီးခွါ, ဟဲထီၣ်သုမုၢ်ခံးမုၢ်ဟါလံ, ဟဲထီၣ်ဆ့ၣ်နီၤလၢဟံၣ်ပူၤန့ၣ် မုၢ်ဆ့ၣ်ထီၣ်မးနလဲၤကီၤက့ၤလၢသဝီပူၤန့ၣ်တယံာ်လၢၤဘၣ်. ဒီးဖဲန့ၣ်မိၤဆိလံတကံလဲၤထီၣ်ဒီးလံနၤ, လဲၤထီၣ်လၢဟံၣ်ပူၤဘျီန့ၣ် တၢ်ကွၢ်ဒီးလၢတၢ်ကပၤန့ၣ်, ဃဲတဘ့ၣ်န့ၣ် ထုးထီၣ်သးဃဲကနၤလၢကြီပူၤန့ၣ်, အ့ဒီး မိၤဆိလံတကံကွၢ်လီၤဃဲတဘ့ၣ်ဒီးထုးထီၣ်သးဃဲလီၤန့ၣ်, ဖဲတၢ်ခီၣ်ထံးဒီးတၢ်ပှၤဒီမိၢ်ဝၤခံဂၤအိၣ်ဖဲန့ၣ်ဒီး ဘျီန့ၣ်မိၤဆိလံတကံတဲဝဲဒၣ်, ဝ့ၢ်ခွါ, ဃဲတဘ့ၣ်န့ၣ်ထုးထီၣ်သးကကျီလီၤနၤတဝဲ, ကကျီလီၤဘၣ်ဖုးနၤမး. အ့ဟ့ၣ်ဒီးတၢ်တဲဝဲဒၣ်လၢ တၢ်တဲဝဲဒၣ်လၢပှၤတဂၤန့ၣ်နာ်က့ဒီးအမါခံဂၤန့ၣ်, တၢ်ကံၣ်ဃီညါလၢဖးကွၢ်ထံဘျီန့ၣ်, ပှၢ်ထံချီဖဲန့ၣ်တချီန့ၣ်လီၤကျၢညီဟူကနၤန့ၣ်, တကၠိဖိထံချီတချီန့ၣ် လီၤကၢသးဟူကနၤ ကလါထီၣ်ချီချီဒီး, ဘၣ်ဝဲဒၣ်ဒီးမိၤဆိလံတကံအခီၣ်ဒ့တစဲးတဝဲ, ပှၢ်မိၤဆိလံတကံန့ၣ်အခီၣ်ဒ့ဒုးဘၣ်ထံချီတစဲးဒ်တဘျိးတကိးနၤ. ဘျီန့ၣ်န့ၣ် မိၤဆိလံတကံတဲဝဲဒီးဃဲတဘ့ၣ်မၤသးယဲလီၤ, ဒီးပှၤတထုးထီၣ်နီတဂၤဒီး, ဃဲတဘ့ၣ်ထုးထီၣ်ညီသးကျီလီၤညီသးဖဲတီတီဝဲသုဆ့ၣ်နီၤလီၢ်ဖဲမုၢ်ကၢၢ်န့ၣ်န့ၣ်, ဖဲဘျီန့ၣ် ပှၢ်တၢ်ဒီမိၢ်ဝၤခံဂၤန့ၣ်ဒုးကၠီၣ်ထံသးလၢာ်ကၠီၣ်နၤတၢ်တဘျီညါအံၤလံ. အ့တဲဝဲ, အၢ, ခွါဧၢ မံဘူၣ်လၢၤဘၣ်နၤ ဒၢတဖျၢၣ်အပူၤဒုး ဃဲတဘ့ၣ်ဒုးထုးထီၣ်သးမုၢ်ကၢၢ်ဒုး မ့ၢ်အိၣ်ဖဲန့ၣ်ဒုး ကိာ်ဘိလီၤလဲၤဝဲသုနၤ. အ့ဟ့ မံတဘူၣ်လၢၤဝဲသ့ၣ်ဧါနၤ မိၤဆိလံတကံတဲအီၤ, က့ၤဟီနၤ က့ၤဃီၤဝံၤလၢသဝီပူၤန့ၣ်, သုအိၣ်ဖဲသုဒဲတဖျၢၣ်အပူၤလၢၤတဂ့ၤ, တၢ်ခါဒုး တၢ်ကွဲးဒုးတၢ်ဆူၣ်တၢ်လံနၤ. မိၤဆိလံတကံတဲဒၣ်န့ၣ်ဝံၤန့ၣ် ဃဲတဘ့ၣ်န့ၣ် ဟဲဃီၤညါဆွံကနၤတီတီဝဲ မိၤဆိလံတကံအမဲာ်သၣ်လိၤန့ၣ် ဆွံကနၤန့ၣ်, မိၤဆိလံတကံဆ့ၣ်နီၤကွၢ်လၢမိၤဆိလံတကံကွၢ်ဃီၤဒီတဘ့ၣ်ဟဲဃီၤ ဃဲတဘ့ၣ်ဟဲဃီၤညါဆွံန့ၣ်, မိၤဆိလံတကံဆ့ၣ်နီၤညါဆွဲန့ၣ် ဃဲတဘ့ၣ်န့ၣ် တယိာ်ညါဖဲ ဘၣ်ညီဒၣ်ဖုဒါကပၤနီၣ်ညါဖီကနၤန့ၣ်, ပှၢ် တကၠိဖိလီၤ ဃဲတဘ့ၣ်န့ၣ် ဟဲက့ၤတခွံဃီၤဒီးထံၣ်နၤ မိၤဆိလံတကံဖီၣ်ညါဝဲဒၣ်လၢ ဃဲတဘ့ၣ်န့ၣ် ဘၣ်လၢအတိၢ်န့ၣ်ထံၣ်ဃီန့ၣ် ကၠီ လီၤကွၢ်ညါလၢတဝဲဒၣ်တၢ်ကနိဝဲဒၣ်ဒီးမိၤဆိလံတကံလံနၤ တဘျီညါန့ၣ်ဒုး ဒဲတဖျၢၣ်န့ၣ် ဟိးညါလံၤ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  မ့မ့ၢ်တၢ်ဒီမိၢ်ဝၤခံဂၤန့ၣ်ဒုး ကၠံလီၤလံတဝဲ, တၢ်က့ၤစံၣ်လၢသဝီန့ၣ် တၢ်ကိးညီမိၢ်ဧၢပၢ်ဧၢ စံၣ်ညီတူာ်တူာ်တၢ်တၢ်န့ၣ် ခီၣ်ဘၣ်တိၢ်ခီၣ်ဘၣ်ထံးတၢ်ရ့းလီၤသီၣ်ကလၢ်နၤ ဒီးတၢ်ဒီမိၢ်ဝၤခံဂၤန့ၣ်ဒုး မိၤဆိလံတကံဒီးကနိညါဝဲဒၣ်ဒီး ဃဲတဘ့ၣ်န့ၣ်အီၤတဝဲ, တၢ်ကနိဒီးဃဲတဘ့ၣ်န့ၣ် ကနိ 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 မိၤဆိလံတကံဆိကမိၣ်လီၤသးလံနၤ, ပှၢ်ဃဲတဘ့ၣ်ဒုး တမ့ၢ်ဃဲလၢၤဘၣ်ဒၣ်ဝဲဒုး တၢ်ကတၢ်ဆူၣ်တၢ် တၢ်လီၢ်ဆူၣ် တၢ်လီၢ်ရၢၢ်ဒုး တၢ်လီၢ်ဆူၣ်နၤ, အဃိန့ၣ်ဒုး မိၤဆိလံတကံဆိကမိၣ်တၢ်ရဲၣ်နၤ, ဘၣ်ထုးထီၣ်ညီလၢဝဲဒၣ် ကဆီဖါမဲတဘ့ၣ်နၤ, တၢ်ထုးထီၣ်ဝဲဒၣ် အဝဲဒီကဆီမဲတဘ့ၣ်န့ၣ်န့ၣ်, ဆဲးဃီညါတီတီဃဲတိၢ်ခီၣ်ထံးန့ၣ် ကၠီနၤတဝဲဖဲန့ၣ်န့ၣ် ပှၤလီၤရ့းညီတဂၤထၢၣ်ဖဲန့ၣ် ပှၤလီၤရ့းတဂၤန့ၣ်န့ၣ်, တၢ်မဲာ်သၣ်ချံန့ၣ် အိၣ်ညါသူယုၢ်လၢခံဖျၢၣ်ဒဲးန့ၣ် ခံခီဒဲးန့ၣ်, မိၤဆိလံတကံကွၢ်လီၤဝဲန့ၣ် အ့ဒီးတၢ်သူလဲၤလဲၤလီၤဧါ တၢ်ခါအံၤ, မိၤဆိလံတကံဆဲးလီၤညါ ကၠီကၠီကၠီဖဲန့ၣ် တကၠိဖိန့ၣ် တဲဝဲဒၣ်တၢ်လီၤမၢ်ညီသွါကနၤန့ၣ်, ပှၢ်တၢ်လီၤမၢ်သးညီသွါလီၤန့ၣ် တၢ်သီၣ်လၢဒၢးခီၣ်ထံးန့ၣ် တၢ်ကအုသီၣ်ညီအုအု အ့ နဆဲးသ့ယါတထံၣ်ဒုး ယဘိကသံဟီနၤတဝဲ, တၢ်ကလုၢ်သီၣ်ထီၣ်န့ၣ် တကၠိဖိလီၤ မိၤဆိလံတကံတဲဝဲဒၣ်ဒ်အံၤနၤ, အ့ နမ့ၢ်တအဲၣ်ဒိးသံတဘၣ်န့ၣ် ကံၣ်မ့ၢ်ချ့အီၤ, နမ့ၢ်အဲၣ်ဒိး တကၠိဖိဒုး ယမ့ၢ်က့ၤလီၤဒုး နကတိၢ်ကီၢ် ယကမၤသံနၤအီၤ, တၢ်ကၠိဖိလီၤ တၢ်စံၣ်သီၣ်ညီတူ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  တၢ်ကံၣ်ထီၣ်ဝဲဒၣ်လၢတၢ်ဃၢၤလၢတၢ်ကပၤတပၤန့ၣ်န့ၣ် တၢ်စံၣ်လီၤမၢ်ပ့ၤနၤ, မိၤဆိလံတကံဒုးတၢ်နၤညါန့ၣ်ဒုး မိၤဆိလံတကံနၤဝၣ်ဃီၤလၢပှၤသဝီပူၤလံနၤ, တၢ်လဲၤဃီၤတုၤလၢပှၤသဝီဘျီန့ၣ် တၢ်လဲၤဃီၤလၢကျဲတကုာ်ဒီး တၢ်တိကီၢ်တၢ်ဒီမိၢ်ဝၤခံဂၤဒီးသံလၢကျဲန့ၣ်, အ့ဟ့နၤ, မိၤဆိလံတကံဆိကမိၣ်တၢ်ဒီးတၢ်အံၤဒီးကလဲၣ်နၤ, တၢ်ဒီမိၢ်ဝၤခံဂၤသံလၢကျဲဒီးအသံယၤလဲၣ် လဲၤလိၣ်ယၤလဲၣ်နၤ မိၤဆိလံတကံဆ့ၣ်နီၤဃဲ အိၣ်ဃိဒိဃဲ တသီၣ်တသဲလၢၤဘၣ်, ဆ့ၣ်နီၤအိၣ်ကစုဒုဖဲန့ၣ်န့ၣ်, လၢတၢ်ကပၤန့ၣ် တၢ်နံၤသီၣ်ဟဲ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  တဝဲ, တၢ်နံၤသီၣ်ဒီးလံနၤ, ဟဲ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 , တၢ်နံၤသီၣ်တခါ မ့ၢ်တၢ်လဲၣ်, မ့ၢ်ပှၤကညီမ့ၢ်မတၤလဲၣ်ဟီ, တၢ်နံၤသီၣ်ဟါမ့ၢ်မတၤလဲၣ်, မိၤဆိလံတကံဂီၢ်လီၤကျိခိၣ်န့ၣ်ဃဲ ကနၤဖဲတၢ်နံၤသီၣ်လီၢ်န့ၣ် မိၤဆိလံတကံတသီၣ်လၢၤဘၣ်, တၢ်လၢမိၤဆိန့ၣ် ပှၤနာ်က့သ့ၣ် နၢၤဝဲဒၣ်ပှၢ်ဂ့ၢ်ပှၢ်ကျိၤလီၤ, တၢ်လၢမိၤဆိလံတကံနာ်က့သ့ၣ်န့ၣ်, တၢ်ဂီၢ်လီၤကျိခိၣ်န့ၣ်ဃဲကနၤ, တၢ်ထုးတၢ်ဘီၣ်လီၤဝဲဒၣ်အဝဲအပလီတဖျၢၣ်န့ၣ် ခိၣ်န့ၣ်ဃဲဃဲဒီးဝဲဒၣ်, အိၣ်ဝဲလၢတၢ်ကမူၣ်နၤဧၢ, တၢ်ကမူၣ်ဖိတခါန့ၣ်န့ၣ်, တၢ်ဖီၣ်ထီၣ်ဝဲတစဲးဖိ, ဖဲဒ်သိးနဖီၣ်နဒွံးတၢ်န့ၢ်ဝဲဒၣ်တစဲးန့ၣ် တၢ်ဖီၣ်ဝဲဒၣ်, တၢ်ဖူလဲၤလီၤဝဲဒၣ်ဒီးပဲပျိတခိၣ်န့ၣ် အကၠီၤပျိတခိၣ်န့ၣ် ဃဲသွါသွါသွါတဝဲ, တကၠိဖိဘျီန့ၣ်န့ၣ် တၢ်ဖူလဲၤလီၤဝဲဒၣ်ကးဖိတဘ့ၣ်န့ၣ် တဲဝဲကးဖိဧၢ, ပိၢ်ဂ့ၤဂ့ၤဒီးပိၢ်ဆးဆး, ကျိချံနာ်က့လဲၤလီၤဘၣ်တီတီဖဲပှၤနံၤသီၣ်န့ၣ်တဝဲ တဘၢဘၢန့ၣ်ဧါနၤ, မတၤနံၤသီၣ်လဲၣ်နၤ ဖဲန့ၣ်ဘျီန့ၣ် မိၤဆိလံတကံတဲတၢ်ဃဲၤသီၣ်ဖဲးဖဲး တဲတၢ်သီၣ်ဖံးဖးဖံးဖး ဒိးပဒိးတၢ်သီၣ်ပဲာ်တဲာ်ပဲာ်တဲာ်တကၠိဖိလီၤဒီး မိၤဆိလံတကံန့ၣ် ကွၢ်တၢ်ကလုၢ်သီၣ်ဒီးလံနၤ, တၢ်တဲတၢ်ကလုၢ်သီၣ်ဒီးလၢတၢ်ကပၤတၢ်န့ၣ်တဲဝဲ, အါ တၢ်လံၤဖိဧၢ, တညီဘၣ်နၤ တညီဘၣ်နၤ တၢ်တဲဝဲဒၣ်သီၣ်အံၤန့ၣ်မး, တၢ်ကလုၢ်သီၣ်အံၤန့ၣ် တဝဲတညီဘၣ်တဝဲ, နကမၤယၤဒုးတညီဘၣ်တဝဲ, တၢ်ကၠိဖိလီၤနၤ, ပှၤ တၢ်သီၣ်လၢကျဲဆၢလၢန့ၣ် ဃီၤဃာ်ဃီၤဃာ်, တၢ်သီၣ်ထီၣ်လၢကျဲဆၢခိၣ်န့ၣ် သီၣ်ဃီၤဃာ်ဃီၤဃာ်, တၢ်သီၣ်လၢလီၢ်ခံန့ၣ် ဃီၤဃာ်ဃီၤဃာ်, တၢ်နံၤသီၣ်လၢလီၢ်ခံဘျီဘျီ မဲာ်ညါဘျီဘျီဘျီန့ၣ်န့ၣ်, မိၤဆိလံတကံဆိကမိၣ်တၢ်တခါဒုးတဘၢဘၢန့ၣ်လဲၣ်, တၢ်သီၣ်ကွၢ်လၢကသီၣ်လိၤတခါလီၤနၤ ကခွဲးလီၤနၤ, တၢ်တကၠိဖိန့ၣ် တၢ်သီၣ်ထီၣ်လၢမဲာ်ညါန့ၣ် ဟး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 , လၢဟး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 ခံဟးဟးသၢဟးဟး မိၤဆိလံတကံဖျဲးလီၤမးဒီး အကျိတခံခိၣ်န့ၣ် သီၣ်မီၤဒါန့ၣ်တဝဲ ပှၤ ဖဲန့ၣ်ဘျီန့ၣ် မ့မ့ၢ်လၢသ့ၣ်ဖိဝၣ်ဖိန့ၣ် သိးလီၤစုဒ့ခီၣ်ဒ့တရၢၣ်န့ၣ် လီၤဂာ်ညီလၢတၢ်တရူးဝဲန့ၣ်တဝဲ, သီၣ်ညီဆွံဆွါဆွံဆွါ ဖူဖးဖူဖး သီၣ်တကၠိဖိန့ၣ် တၢ်ဘှ့ၣ်ယုၢ် တၢ်ဘှ့ၣ်လီၤနၤ, တၢ်ဘှ့ၣ်လံတဘျီညါန့ၣ်န့ၣ် မိၤဆိလံတကံ လဲၤဃီၤဒီးဆိ မၤဒီးဆိတဆိ တၢ်ကွၢ်လၢတၢ်ပာ်အၢအၢဒီး တၢ်ထံၣ်ညီတၢ်သံဖဲန့ၣ်တဂၤနၤ, တၢ်ထံၣ်တၢ်သံတဂၤဒုး တၢ်ကွၢ်လီၤဝဲဒီး တမ့ၢ်ပှၤကညီလဲၣ်နၤ, တလီၤဂာ်ပှၤကညီလဲၣ်, တၢ်အိၣ်ညါကွ့လ့ပာ်ကၢ်တဝဲ တၢ်မဲာ်သၣ်ချံအိၣ်ညါကျိၣ်ယုၢ်နၤန့ၣ်န့ၣ်, ဟ့, သုသံလီၤစှၤဒၣ်ဝဲနၤ, သုတဒူၣ်န့ၣ် သုတဂ့ၤသုတဝါဘၣ်နၤ, သုကဲလၢပှၢ်ကစူၤပှၢ်ကစၢ်မ့ၢ်တၢ်လီၢ်ဆူၣ်တၢ်လီၢ်ကိၤတဘီဘီအံၤဒုးဒီး သုဟးအီၣ်တိၢ်အီၣ်ကလီၤဂ့ၢ်ပှၤကညီပှၤထံဖိကီၢ်ဖိပှၤဒူဖိတဝီဖိလၢာ်ဝဲသုနၤ သုတၢ်အံၤဒုး အ့ဟ့, မိၤဆိလံတကံ ကွၢ်လီၤဝဲန့ၣ် သံဝဲလီၤစှၤဒၣ်ဝဲနၤ, တၢ်တဒူၣ်အံၤ အါခီလီၤလီၤနၤ, အဘျုးတအိၣ်ဘၣ် ပှၤတဒူၣ်အံၤအိၣ်န့ၣ်, မိၤဆိလံတကံပဒိးတၢ်ပဲာ်တဲာ်ပဲာ်တဲာ် တၢ်လဲၤလီၤတကုာ်လီၤန့ၣ်, တၢ်လဲၤတုၤလၢပှၤသဝီဘျီန့ၣ် မုၢ်ဟါလံနၤ, တၢ်လဲၤတုၤလၢမုၢ်ဟါဘျီန့ၣ်န့ၣ် မိၤဆိလံတကံအတၢ်လဲၤကျဲဝဲန့ၣ်န့ၣ် တၢ်လဲၤတုၤဒီးလၢသဝီလံနၤ, လဲၤတုၤလၢသဝီဘျီန့ၣ်န့ၣ် တၢ်လဲၤမံလၢပှၤဒၢးပူၤန့ၣ် တၢ်မံဘျီန့ၣ် မုၢ်ဆ့ၣ်ထီၣ်အသီတနံၤဒီးလံနၤ, တၢ်တနံၤညါန့ၣ်ဒုး တၢ်သီၣ်ဒီးတခါနၤ လၢဒၢးခီၣ်ထံးန့ၣ်, လၢပပာ်ဝဲဒၣ်ကုလီၢ် ပပာ်ဝဲဒၣ် ဒံသၣ်လီၢ် ပပာ်ဝဲဒၣ်အဝဲ လူၢ်ခ့သၣ်လီၢ်န့ၣ်န့ၣ် တဝဲ, မိၤဆိလံတကံန့ၣ် တၢ်ကွၢ်လီၤတၢ်ခီၣ်ထံးန့ၣ် အ့ ဒီးလူၢ်ခ့သၣ်တဖျၢၣ်တၢ်ဟူးကိးလံၤကိးလံၤ ဒံသၣ်တဖျၢၣ်ဟူးဒီးလံနၤ, လီၤဂာ်လၢပှၤသးကစီၤထီၣ်ဝဲလိၤလိၤ လီၤဂာ်လၢပှၤကစၢၢ်လီၤဝဲကဲးကဲး, တၢ်ဟူးဝံၤဝီၤဝဲန့ၣ်ကိးလံၤကိးလံၤ, အါ မိၤဆိလံတကံဆိကမိၣ်တၢ်တခါဒီး တိၢ်ကီၢ်ဒီးလံယၤသု တၢ်တဘျီညါအံၤဒုးဒီး တၢ်ကွၢ်လၢတၢ်ကပၤန့ၣ်န့ၣ် တၢ်ထံၣ်ဝဲဒၣ်ပဲပျိတခိၣ်န့ၣ်န့ၣ်, တၢ်အိၣ်လၢကျိခံန့ၣ် တၢ်ဂီၢ်လီၤသးလိၤလိၤဝဲဒၣ်ဖဲပှၤအီၣ်မ့ၤလီၢ်န့ၣ်, ပှၤမတၤဂီၢ်မ့ၤလဲၣ် မတၤဂီၢ်မ့ၤလဲၣ် ဖဲန့ၣ်ဘျီန့ၣ်န့ၣ် တဝဲဒၣ်လၢမိၤဆိလံတကံန့ၣ်, တၢ်ကွၢ်လီၤပဲပျိတခိၣ်န့ၣ်တဘျါလီၤနၤ, တၢ်ဆိကမိၣ်လီၤလၢပဲပျိတခိၣ်န့ၣ်ဒုး တမ့ၢ်ကီးလၢ ပှၤဝံၣ်ဝဲဒၣ်ခိၣ်လီၤ ပှၤအကစၢ်ပာ်လီၤဝဲဒ်န့ၣ်လီၤဟးသၢ ဆိကမိၣ်ဝဲလီၤနၤ, တမ့ၢ်ကီးလၢတဆိကမိၣ်ကီးလၢဒၣ်လၢ ပဲပျိတခိၣ်န့ၣ် အခိၣ်ကလိၤယၤန့ၣ်မ့ၢ်ဘၣ်နၤ, ဖဲလီၤန့ၣ် ပှၤလဲၤအီၣ်မ့ၤဒီဖှဲးနၤ, အ့ ကျိတခိၣ်ဒီးဟူးထီၣ်ညါန့ၣ်, လၢဟူးထီၣ်န့ၣ် မိၤဆိလံတကံကွံာ်ဃီၤညါဝဲဒၣ်ကျိတခိၣ်န့ၣ်ဒီးအဃဲၤတဘ့ၣ်န့ၣ်န့ၣ် ဖီနၤန့ၣ်, ကျိတခိၣ်န့ၣ်ပိၢ်လီၤညါဒါန့ၣ် တဘၣ်လၢၤလၢပှၤအီၣ်မ့ၤလီၢ်ဘၣ်နၤ, ကျိတခိၣ်န့ၣ် ပိၢ်ထီၣ်ဒါဘျီန့ၣ် တဲဝဲဒၣ်န့ၣ် ပှၤဘၣ်ဝဲဒၣ်လၢဖးကွၢ်ပူၤတကပၤန့ၣ်န့ၣ် ပှၤဖဲန့ၣ်ဘျီန့ၣ် ပှၤအီၣ်မ့ၤတဖှဲးန့ၣ်န့ၣ် တဲဝဲပှၤ တၢ်ဆၢထီၣ်ကၠီတၢ်တအီၣ်မ့ၤအီထံလၢၤနီတဂၤဘၣ်န့ၣ် တၢ်ကွၢ်ဝဲဒၣ်မိၤဆိလံတကံၢ်မဲာ်န့ၣ် တဲဝဲ ဖိဒိၣ်ခွါဧၢ, ခွါဧၢနၤ, နမၤယဲလဲၣ် ကျိတခိၣ်ပိၢ်ထီၣ်ဒီး, အဟ့ မၤယဲန့ၣ်ဘၣ်ဝဲလဲၣ်နၤ, ကျိတခိၣ်န့ၣ်ဒုး ယမ့ၢ်တကွံာ်တဒီဃဲဖဲမ့ၢ်ကီတဘ့ၣ်န့ၣ်ဘၣ်ဒီး ကျိတခိၣ်န့ၣ်ဒုးကပိၢ်ထီၣ်န့ၣ်ဒုး တရံးဖိမ့ၢ်ဂ့ၤ လိၣ်ချံမ့ၢ်ဂ့ၤဒုး သုတဖှဲးန့ၣ်ဒုးကဘၣ်တစှၤဂၤဘၣ်အဃိန့ၣ်ဒုးဒီး ယကွံာ်ဖျိးဝံၤကျိတခိၣ်န့ၣ်တၢ်လီၤမး. ဖဲလီၤန့ၣ် ပှၤတၢ်နၤအံၤဒုး ဖါတံၢ်အိၣ်တၢ်န့ၣ် တၢ်မံနၤ, တၢ်မံဒီးကဝါလီၤ ကျိတခိၣ်န့ၣ် တၢ်ဆိကမိၣ်ကျိတခိၣ်အံၤ, ကျိတခိၣ်အံၤဒၣ် တၢ်ကိးလဲၣ် ကျိတခိၣ်အံၤန့ၣ် ယနီၣ်ဘၣ်က့ၤအဂ့ၢ်ကျိၤလံနၤ, ကျိတခိၣ်ဒၣ်ပှၤခးသံလိာ်သးတဘျီလံဒီး ကျိတခိၣ်အံၤန့ၣ် ပဲကျိတခိၣ်အံၤန့ၣ် ပှၤခးသံလိာ်သးလံအဃိတဘျီလံ. အဃိဒီးယလဲၤဟံးက့ၤန့ၣ်ကျိ ယလဲၤဟံးက့ၤကျိတခိၣ်အံၤနၤဧၢ, ယလဲၤဟံးက့ၤပှၤကျိတခိၣ်န့ၣ်ဒီး တၢ်ဖဲန့ၣ်ခါဒီး ယကျိတအိၣ်ယံၢ်ဘၣ်ဒီး ယလီၢ်ကီၢ်ဒီးယလဲၤဟံးဝဲန့ၣ် ဖဲမ့ၢ်တၢ်တဲကၠိဝဲဒၣ်မိၤဆိလံတကံၢ်န့ၣ်, ဘျီန့ၣ်မိၤဆိလံတကံၢ်တဲအီၤ ဖါတံၢ်ဧၢ နမ့ၢ်လီၢ်ကီၢ်ကျိတခိၣ်အံၤဒုး တဘၣ်လီၢ်ကီၢ်လၢၤရ့ တီက့ၣ်ဝဲဒၣ်ပျီန့ၣ် တီက့ၣ်ဝဲဒၣ်ပျီဒီး ဆူၣ်ကဲၤလီၤဝဲဒၣ်မိၢ်ပှၢ်လၢမ့ၣ်အူပူၤန့ၣ် အပျီတပျီန့ၣ် လဲၤတၢၤဝဲလၢတၢ်ကပီၤကပၤန့ၣ်ဝံၤလီၤ လဲၤတၢၤဝဲလၢ မ့ၢ်ဝဲလဲၤတၢၤဝဲအီၤန့ၣ်တဲဝဲ ဖါတံၢ်အီၤန့ၣ်တဲဝဲအါ ဘၣ်တၢၤဒၣ်ဟီဒၣ်အံၤဒုး တညီဘၣ်နၤ, တၢ်တဲဝဲဒၣ်ဖဲန့ၣ်ဝံၤလီၤန့ၣ် မုၢ်ဝါထီၣ်သံၣ်သူ သံၣ်သူကျိတခိၣ်န့ၣ်န့ၣ် တၢ်ဆဲးထီၣ်သး တၢ်ပှၤဂီၢ်လီၤထိတၢ်လၢကျိတခိၣ်န့ၣ်အပူၤန့ၣ် လီၤတရံးဖိလီၤသီၣ်ညါ ရဲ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  ပှၤမံပီၤပီၢ်ဒ်လီၤနၤ မိၤဆိလံတကံၢ်ဒုးနီၣ်ထီၣ်သးလံနၤ, တၢ်သီၣ်ရဲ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  ပတရံးဖိလီၤသီၣ်ကြဲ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  လီၤဂာ်လၢပှၤဝ့ၤဝဲဒၣ် ပှၤအိးထီၣ်ဝဲဒၣ်ဘျါအ့ၣ်ခိၣ်အမတၤခိၣ်ဧါန့ၣ် တၢ်သီၣ်န့ၣ်, မိၤဆိလံတကံၢ်ဒွးအါ တၢ်သီၣ်တခါဒုးစံးတပ့ၤဘၣ်နၤ, မိၤဆိလံတကံၢ်လဲၤဃီၤညါကယီကယီ လဲၤဃီၤကွၢ်ကျိတခိၣ်ဒီး ပှၤဆဲးထီၣ်ညီ လီၤဂာ်ညီလၢပှၤဆဲးထီၣ်ဝဲဒီးတဝဲ, ထိတၢ်တဘိန့ၣ် လီၤညါထီၣ်တီတီသီၣ်ညါ ဒ်သိးပှၤဆဲးလီၤပဲကျိန့ၣ် သီၣ်ကျဲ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  ကျဲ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 ယါန့ၣ် ပှၤမိၤဆိလံတကံၢ်ဖီၣ်ဒီးပဲကျိတခိၣ်န့ၣ်ဘျီန့ၣ် တၢ်ကိးပသူထီၣ်လၢဖါတံၢ်တၢ်န့ၣ် မံခိၣ်ဒီးန့ၣ်တဝဲ, တံၤဧၢ ဂဲၤဆၢထၢၣ်မဲာ်ချ့ ပဲကျိတခိၣ်ဒုးဆဲးထီၣ်သးလံတဝဲ, ဟၢလၢဆဲးထီၣ်သးလံဒီး ပဲကျိတခိၣ်န့ၣ် တၢ်ခွဲးထီၣ်သးသီၣ်ညီဒံဟီန့ၣ်တဝဲ, တကၠိဖိန့ၣ် အဒၢးခိၣ်န့ၣ် ဖျိညီတကိးတဝဲ, ဖဲလီၤန့ၣ် မိၤဆိလံတကံၢ်တၢ်ကွၢ်လီၤဝဲဒၣ်ဖါတံၢ်တၢ်န့ၣ်မဲာ်တဲဝဲ တံၤဧၢ, ဝဲတဘျီညါဒုးနကျိခိၣ်ဒုး ဆွံနုာ်လီၤဖဲမ့ၣ်အူပူၤဖဲန့ၣ် အပျီတပျီန့ၣ် ဖိဒိၣ်ကလဲၤတီကၢ် တီက့ၣ်ဝဲန့ၣ်နၤဒံး, ဘျီဖဲန့ၣ် ပှၤမိၤဆိလံတကံၢ်ကျီညါဝဲဒၣ်ကျိတခိၣ်ဘျီန့ၣ် ပဲတၢ်မၤကဲၤထီၣ်မ့ၣ်အူဖဲန့ၣ် တၢ်ဆိးဝဲဒၣ်မ့ၣ်အူဖဲန့ၣ်န့ၣ်ဘျီန့ၣ်, ပှၤ တၢ်ပျီတပျီန့ၣ်ဒုး မိၤဆိလံတကံၢ်လဲၤတီက့ၣ်ဝဲလီၤ လဲၤတၢၤယူၤလီၤလၢဟံၣ်ဆၢလါတပၤန့ၣ်န့ၣ် ပှၤဖါတံၢ်တၢ်န့ၣ်ဆိကမိၣ်ဝဲနၤ ဖိဒိၣ်ခွါဧၢ, နရၤအံၤဒီးနဖျဲးတၢ်လဲၣ်နၤ, နရၤအံၤဒီးနနၢ်ဒ့တၢ်လဲၣ်နၤ, နအံၤ, ဖါတံၢ်, နၢ်ဒ့ဝဲသု ဝဲဒၣ်အံၤဒၣ်ပှၤမိၤဆိဝဲမ့ၢ်ဧါ, နာ်က့ဒုးခဲဒုးဟးလၢသဝီလီၤနၤ, ဟးတိကီၢ်န့ၣ်သု တိကီၢ်န့ၣ်ထံသဝီဒီး ဟးတိကီၢ်န့ၣ်ထံတၢ်တဂ့ၤတၢ်တဝါဘၣ်လဲၤလဲၤနၤ တဘျီညါဒုး ကဘၣ်ဟးဂ့ၤလၢပှၢ်ပူၤတဘဲနၤ ဖါတံၢ်ဧၢ ဟးလၢသဝီပူၤဘျဲလံနၤ ကဘၣ်ဟးဂ့ၤလၢပှၢ်တဘဲ. လီၤမိၤဆိလံတကံၢ်န့ၣ် ပာ်တ့ၢ်ဝဲဒၣ်ချံၣ်တခိၣ်န့ၣ် ဖဲဖါတံၢ်တၢ်န့ၣ်ဟံၣ်ဘျီန့ၣ် တဲဝဲတံၢ်ဧၢ, ယကလဲၤဃုခးဝဲဒၣ်တၢ်သုလၢအဝဲတၢ်ဟိတဒုနၤ, တၢ်တနံၤညါဒုး, ဒီးမိၤဆိလံတကံၢ်န့ၣ် ကွဲးထီၣ်ဝဲဒၣ်ဖါတံၢ်တၢ်န့ၣ် အဖိခွါတၢ်န့ၣ်, ဖါတံၢ်တၢ်န့ၣ်က့ အဖိခွါအိၣ်တဂၤယဲတဲဝဲ, ဖိခွါနၤဒုးတမ့ၢ်ကီးလၢ ညါပှၢ်ယဲဘၣ်နၤ, ပှၤနံၣ် 18, 19 နံၣ် 20 ယဲလီၤနၤ, ဘၣ်ဖဲဟးလၢပှၢ်ပူၤမုာ်နၤ မ့မ့ၢ်လၢမိၤဆိလံတကံၢ်ဒုး ပှၢ်ထီၣ်ကယီကယီလံ, ပှၤ 39, 39, 40, ပှၤ 41 နံၣ် 42 နံၣ်လၢန့ၣ်လံနၤ, မၤတအိၣ်ဘၣ်စဲဒံးလီၤဝဲန့ၣ်ဒုး, ပှၤတၢ်ကွဲးထီၣ်ဝဲဒၣ်ဖါတံၢ်တၢ်န့ၣ် ဖိခွါန့ၣ် တဲဝဲ, ဖိဒိၣ်ခွါဧၢ, ဒ့ခွါဧၢ, ပိာ်ယခံနၤ တၢ်နံၤညါဒုး, ပကလဲၤဃုခးဝဲဒၣ်တဘဲနၤ, တၢ်ပိာ်လိာ်သးခံခံဂၤန့ၣ် မ့မ့ၢ်တၢ်ပာ်တ့ၢ်လီၤချံၣ်တခိးလီၤ မ့မ့ၢ်လၢတၢ်ကရံးကယၣ်ထၢၣ်အမ့ၢ်အမိၢ်အမ့ၢ် အဖဲအမ့ၢ်အတၢ်အလ့တၢ်လၢအလိၤပိၢ်လိၤပ့လ့ရၢန့ၣ်ဒုး, လ့ဝဲလိၤစိၣ်ဖးလီၤလွဲၤလီၤနၤ, တၢ်လဲၤလၢပှၢ်ပူၤနၤ တၢ်နံၤညါဒုး တၢ်ကွဲးထီၣ်ဒီးတၢ်ဖိသၣ်န့ၣ် တဲဝဲဒၣ် အဝဲဒ့ခွါဧၢ, ဒီးနဝံအီၣ်မ့ၤဝံအီထံဂီၢ်ယါနၤ, အဟ့ၣ်ဘၣ်ဝံအီၣ်ဘၣ်ဒၢအီၣ်မ့ၤဝဲသု, တဒၢအီၣ်မ့ၤဘၣ်နပိာ်ယခံနမၤတပ့ၢ်ဘၣ်, နဟးပှၢ်ပူၤနီၢ်ခဲနီၢ်ခီဘၣ်နထီၣ်ကစၢၢ်လီၤကလိတပျၢ်ဖိ, နသၣ်ဝံၤသးလၢမ့ၤနကဟီၣ်ကိးပသူအီၤ ဝံအီၣ်ဒီးမ့ၤ ဖဲလီၤန့ၣ် ဖါတံၢ်တၢ်န့ၣ် တၢ်ဒၢထီၣ်န့ၢ်ဝဲဒၣ်အဖိခွါမ့ၤန့ၣ်, တၢ်ဒၢထီၣ်န့ၢ်ဝဲဒၣ်အဖိခွါမ့ၤလီၤ တၢ်မၤထီၣ်ဝဲဒၣ်မိၢ်ဂ့ၤသၣ်အံသၣ်ယိယိလီၤနၤ, ဒီးမိၢ်ဂ့ၤသၣ်လံတကံၢ်ဒီးအံသၣ်တကဝီၤန့ၣ်, ဘျီန့ၣ် ပှၤတၢ်ဒၢဒီးမ့ၤဖးဒိၣ်တကပၤန့ၣ်, တၢ်ဘိၣ်ထီၣ်န့ၢ်ဝဲဒၣ်လၢလၢ်ကျုၢ်လၢ်လိၤန့ၣ် တၢ်ဘိၣ်ဖးဒိၣ်လၢ ကိးအီၣ်ဝဲဒၣ်ဒီးမိၤဆိလံတကံၢ်အဂီၢ်န့ၣ်, ဒီးပိာ်လိာ်သးခံခံဂၤန့ၣ်အဂီၢ်န့ၣ်န့ၣ်နီၤ, ဖဲလီၤန့ၣ် တၢ်ဖိသၣ်န့ၣ် နာ်က့ကၠီထီၣ်ဝဲဒၣ်ဒီးဃဲၤဖိတဘ့ၣ်နၤ, ကျ့ဝဲဒၣ်အ့ၣ်အ့ၣ်န့ၣ် တၢ်ပိာ်ဝဲဒၣ်မိၤဆိလံတကံၢ်ခံန့ၣ် ဃဲၤနၤလွဲၤလံ တဘျီန့ၣ် ပိာ်လိာ်သးခံခံဂၤန့ၣ် လဲၤလၢကျဲ လဲၤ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  မိၤဆိလံတကံၢ်န့ၣ် တၢ်လဲၤတကုာ်, တၢ်ဖၢထီၣ်ဒီးမီကျိတဖျၢၣ်န့ၣ်န့ၣ် ဖှါဖှါ, တၢ်ဖၢထီၣ်မီကျိတဖျၢၣ်န့ၣ် တၢ်လဲၤဒီးတကုာ် တၢ်ဖၢထီၣ်မီကျိတဖျၢၣ်န့ၣ် ဖှါဖှါ တၢ်ဆ့ၣ်နီၤဃဲကနၤ, တၢ်ဆိကမိၣ်တၢ်ဃဲဃဲ တၢ်ကွၢ်ထံတၢ်ကယီကယီလီၤန့ၣ် တၢ်လဲၤဒီးလီၤနၤ ဒီးတၢ်ဖိသၣ်န့ၣ် တၢ်ကွၢ်လီၤဝဲဒၣ်ဒီး ဒီး ကၠီနၤတဂၤဒီး ပှၤနဟးဒီးကၢ်လီၤဟီနၤ, နဟးအိၣ်ဘှံး နဟးအိၣ်ဘှံးယါဒီး နလဲၤတၢ်ကတုၤလၢၤဝဲလဲၣ်. မိၤဆိလံတကံၢ်ကွၢ်လီၤတၢ်ဖိသၣ်န့ၣ် နမဲာ်တဲဝဲ, နဟဲတုၤဖး နဟဲတၢ်လီၢ်ဝဲတုၤဆံးယံာ်လံလဲၣ် နသ့ၣ်ညါကီး, နသ့ၣ်ညါကီးပှၢ်တဝဲတၢ်အိၣ်သးယါတဲဝဲ, နနုာ်တချုးလၢနနုာ်ပှၢ်ဝဲန့ၣ် နကဘၣ်သ့ၣ်ညါပှၢ်တၢ်အိၣ်သး, နကဘၣ်ယူးယီၣ်ပာ်ကဲပှၢ်ယါလဲၣ် နကဘၣ်အိၣ်ယါလဲၣ် နကဘၣ်သ့ၣ်ညါတၢ်ယါလဲၣ်, နတချုးနုာ်လၢပှၢ်ဝဲန့ၣ် နကဘၣ်အိၣ်ယါလဲၣ်တဲဝဲ အဃိန့ၣ်န့ၣ် နကျၢၤဝဲယၤ, တၢ်ဖိသၣ်န့ၣ်ဒုးတကျၢၤဘၣ်နၤ, တၢ်ဒိၣ်ထီၣ်သီလီၤဒီး တၢ်ဟးဘၣ်လၢခူလၢပှၢ်ဝဲ တၢ်ဟးလၢခူပှၢ်ဝဲနာ်က့သ့ၣ် တဒ်သိးဝဲဒၣ်လၢမိၤဆိပတီၢ်ဘၣ်မးအဃိန့ၣ် တၢ်ပိာ်ဝဲလၢမိၤဆိခံဒံကီးန့ၣ် မိၤဆိဟးယီၤတပျၢ်တပျၢ်ဘျီန့ၣ်, တၢ်အိၣ်ဘှံးယၤဃဲဃဲ, နသ့ၣ်ညါကီး ယဟးအိၣ်ဘှံးယၤနၤန့ၣ်, နဟးတၢ်တပှၢ်တၢၢ်န့ၣ် နမ့ၢ်ပီၢ်ယခံတပှၢ်တၢၢ်န့ၣ် နမၤတပ့ၢ်ဘၣ်အဃိန့ၣ် ယသ့ၣ်ညါလံအဃိန့ၣ်န့ၣ် ယဟးအိၣ်ဘှံးယၤနၤလီၤနၤ, ပိာ်လိာ်သးခံခံန့ၣ် လဲၤလၢပှၢ်ဝဲန့ၣ်, လဲၤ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 လၢပှၢ်ဝဲဘျီန့ၣ် တဲဝဲဒၣ်မုၢ်ခံးလီၤလံ မုၢ်ခံးဘျီန့ၣ် တၢ်လဲၤလီၤတုၤဝဲဒၣ်လၢကပျၢၤတဖျၢၣ်တဲဝဲ, ကပျၢၤတဖျၢၣ်န့ၣ်ဒုး ပှၤဟးလီၤခီဘျီန့ၣ် ဆၣ်ဖိကီၢ်ဖိဟဲလီၤအီထံတဲဝဲ, ဆၣ်ဖိကီၢ်ဖိဟဲလီၤအီထံ, ဖဲန့ၣ်န့ၣ် ပှၤကွၢ်စူၣ်လၢတၢ်ကပၤန့ၣ် မိၤဆိလံတကံၢ်အိၣ်လၢကၢခိၣ်န့ၣ် ကွၢ်လီၤတၢ်ခါဒုးအိၣ်ဖဲဒုးတညီဘၣ်, တၢ်လီၢ်တကပၤအံၤန့ၣ် တၢ်လီၢ်ဖုၣ်တစဲးနၤ ဘၣ်ထီၣ်လၢတၢ်လီၢ်ကစီၤထီတစဲး, ဖဲလီၤန့ၣ် မိၤဆိလံတကံၢ်န့ၣ် တၢ်ကွၢ်ဃီၤလၢတၢ်ကပၤန့ၣ် အါလၢကၢလံန့ၣ် ကပၤဒုးထီတစဲးနၤ, ကလဲၤထီၣ်အိၣ်လၢတီၤပျၢ်ဖိခံတစဲးဖိဝဲ, ဘျီတၢ်လဲၤထီၣ်လၢတီၤပျၢ်ခံလီၤန့ၣ် တၢ်လဲၤဆ့ၣ်နီၤဃဲကနၤဖဲန့ၣ်န့ၣ်, တၢ်ကွဲလီၤဝဲဒၣ်တၢ်ဖိသၣ်ဖိတဂၤန့ၣ် တဲဝဲဒၣ်, ဖိဒိၣ်ခွါဧၢ ဒ့ခွါဧၢ ဟဲထီၣ်ဒီးတံၤလံ ဟဲထီၣ်ဒီးကၠီလံ, ဟဲထီၣ်အိၣ်လၢတီၤပျၢ်ခံန့ၣ် အိၣ်ဃိဒိအီၤသီၣ်တဂ့ၤအီၤ, ဒီး အိၣ်ဆ့ၣ်နီၤမ့ၢ်တကဲဘၣ်ဒီးဆၢထၢၣ် ဆၢထၢၣ်မ့ၢ်တကဲဘၣ်ဒီးဆ့ၣ်နီၤ, ဖဲလီၤန့ၣ် တၢ်ခံဂၤန့ၣ်ဆဲးအိၣ်ဝဲဒၣ်န့ၣ်န့ၣ် မိၤဆိလံတကံၢ်ဒီးတၢ်ဖိသၣ်ဖိခံဂၤန့ၣ်န့ၣ် အိၣ်ဝဲဒၣ်လၢသ့ၣ်တခိၣ်န့ၣ်ခံန့ၣ်ဃဲကနၤ, ဖဲလီၤန့ၣ် တၢ်ဖိသၣ်တဂၤန့ၣ် ကွၢ်ထီၣ်ဝဲဒၣ်မိၤဆိလံတကံၢ်မဲာ်တဲဝဲ, ပှၤကၠီ, နၤရၤနဟးဆ့ၣ်နီၤခိးတၢ်ယါပ့ၣ်ဒၣ်လဲၣ်နၤ, တၢ်နခီၣ်ဒ့တတကးအီၤ နဆ့ၣ်နီၤပ့ၣ်ဒၣ်လဲၣ် နတသီၣ်တသဲလဲၣ်နၤ, မိၤဆိလံတကံၢ်န့ၣ် ကွၢ်လီၤဝဲဒၣ်တၢ်ဖိသၣ်န့ၣ်မဲာ်တဲ သီၣ်တဂ့ၤယတဲနၤ, သီၣ်တဂ့ၤ တကၠိဖိန့ၣ် ဆၣ်ဖိကီၢ်ဖိကဟဲမုၢ်ဘိးခံးလီၤယါဆၢကတီၢ်န့ၣ်န့ၣ်, ဆၣ်ဖိကီၢ်ဖိကဟဲအီထံအီနိၣ် ကဟဲဂဲၤကပ့ၢ် ကဟဲဂဲၤနိၣ်ဝဲအံၤန့ၣ် အဃိန့ၣ်န့ၣ် အိၣ်ဃိတအိၣ်နထံၣ်ဘၣ် ဆၣ်ဖိကီၢ်ဖိလီၤလဲၣ်လဲၣ်န့ၣ်, တကၠိဖိလီၤ တဲဝဲဒၣ်ထိးတံၢ်ဟဲလီၤတဒုနၤ, ထိးမံၤဖးတံၢ်တဒု ဟဲလီၤဝဲဒၣ်ကရီကရီအမဲန့ၣ်, ဝါဆှံအမဲန့ၣ် တခွဲးထီၣ်သးခံခီန့ၣ်ဒုး ပှၤနကွၢ်ဂ့ၤဒိၣ်မး ထိးမံၤတဒုန့ၣ်ဒုး ထိးမံၤဖးတံၢ်တဒုန့ၣ် ဟးတဒုလီၤနၤတဲဝဲ တၢ်ဟဲလီၤန့ၣ် တၢ်ထးခိၣ်သီၣ်ညါဖီဖီဖီ တၢ်အီၣ်တၢ်န့ၣ်, တၢ်မၤထးခိၣ်သီၣ်ညါဖီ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 န့ၣ် တၢ်ဟဲလီၤဒီးအမဲခံခီန့ၣ်ဒုး အမဲခံဘ့ၣ်န့ၣ်ဒုး တခွဲးထီၣ်သးတခီတပၤတဘ့ၣ်န့ၣ်ဒုး ဝါဆှံခံခီဘ့ၣ်န့ၣ်, ဘျီန့ၣ် မိၤဆိလံတကံၢ်တဲဝဲဒၣ် တၢ်ဖိသၣ်န့ၣ် သီၣ်တဂ့ၤအီၤ, နသီၣ်ဒုး ထိးတံၢ်တဒုဒုးကစံၣ်လီၤ အဃိန့ၣ်ဒုးသီၣ်တဂ့ၤအီၤ, ယကခးထံနၤ မိၤဆိလံတကံၢ်ကွၢ်လီၤဒၣ်ထိးတံၢ်တဒုန့ၣ် ခွဲးလီၤဝဲဒၣ်ဒီးအကျိန့ၣ် သီၣ်ညါကျါကနၤ, ပှၢ်နၤ တနၢဘၣ်နၤ ထိးတံၢ်တဒုဒုး, ခွဲးလီၤဝဲဒီးထံၣ်နၤ တၢ်ဆီလဲကးဖိလၢသီတဘ့ၣ်န့ၣ် တၢ်ခွဲးလီၤဒီးလံနၤ, သီၣ်ဒီးကျါကနၤ, ပှၢ်နၤ တပိၢ်ဘၣ်နၤ, ထိးတံၢ်တဒုဒုးလဲၤလိၣ်ယါလဲၣ်နၤ တကၠိဖိလီၤ, မိၤဆိလံတကံၢ်ကွၢ်စူၣ်ထီၣ်လၢတၢ်ကပၤန့ၣ် တၢ်ဟဲသီၣ်ဃီၤဃာ်ဃီၤဃာ်တခါနၤ, အ့ဟ့ၣ် တၢ်ဟဲသီၣ်ဃီၤဃာ်ဃီၤဃာ်တခါမတၤလဲၣ်နၤ, သီၣ်ဒိၣ်တၢ်လဲၣ်နၤ, ကွၢ်စူၣ်ကယီကယီလီၤန့ၣ် တၢ်ထံၣ်ဝဲဒၣ်လၢ ဃဲဖိတဲဝါတဒုတဲဝဲ, အ့ဟ့ၣ်နၤ မိၤဆိလံတကံၢ်ဆိကမိၣ်တၢ်ထံၣ်ဃီတၢ်နဟဲသီၣ်ဒိၣ်တၢ်လံနၤ, နဟဲသီၣ်တဘၢဘၢဒီး နဆိကမိၣ်နမိၢ်ပှၢ်ကဖးဒိၣ်အီၤ နဟဲထီၣ်လၢဃဲပှၤလံၢ်တဒုဧါနၤ အိၣ်ဝါဖိတဲဝါကျိတဒုဒီး ဃဲတဒုဒီး ဟဲဃီၤသီၣ်ညါဖဲတၢ်ကပၤန့ၣ် ဃီၤဃာ်ဃီၤဃာ်ဃီၤဃာ် ဟဲကိးသီၣ်ညါကြံးကြံးကြးကြးကလၢ်န့ၣ်, မိၤဆိလံတကံၢ်ဒီးကွၢ်လီၤဝဲဒီးထိးတံၢ်တဒုလီၤမၢ်နၤ, အ့ဟ့ၣ်ဃဲတဒုယါလဲၣ်ဟီ, နတဘၢဘၢဟီလဲၣ်နၤ ဝါ မိၤဆိလံတကံၢ်ကွၢ်လီၤဃဲဝါတဒုန့ၣ် တကၠိဖိလၢန့ၣ် မိၤဆိလံတကံၢ်ဖျဲးလီၤဝဲဒၣ်ကျိန့ၣ် သီၣ်ညါဒံးဟီကနၤန့ၣ်န့ၣ်, လၢဒံးဟီကနၤန့ၣ်န့ၣ် တဝဲဒၣ်ဃဲဝါတဒုန့ၣ်ဒုး ဂဲၤပျုၢ်ညီဖဲန့ၣ်န့ၣ် တၢ်ရ့းလီၤလံနၤ ထဲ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  ဂဲၤပျုၢ်လီၤဖဲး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  တကၠိဖိလီၤလီၤမၢ်လီၤနၤ, အ့ဟ့ၣ် လီၤမၢ်လံ, တဘျီညါန့ၣ်ဒုး မုၢ်တဟါဒံးဘၣ်နၤ, မိၤဆိလံတကံၢ်ဆိကမိၣ်တၢ်အခါတၢ်လီၤဆီနၤ, ဃဲဝါတဒုဒီးရ့လီၤဖဲမဲာ်သၣ်ချံပူၤဖဲဒီး လီၤမၢ်လီၤယၤလဲၣ်နၤ, တကၠိဖိလီၤနၤ မုၢ်ဟါလီၤလံ. ဆိကမိၣ်ဒုး မိၤဆိလံတက့ၢ် ဆိကမိၣ်ပာ်လီၤသးမး, တၢ်အံၤဒုးကဘၣ်တိၢ်ကီၢ်တၢ်နၤကါတၢ်တမံၤမံၤဒံး မုၢ်ဟါတချုးလၢမုၢ်ဟါတၢၢ်ဒံးဘၣ်ဒုး တၢ်ကဘၣ်ဟဲလီၤတမံၤမံၤဒံးနၤ. တကၠိဖိလီၤ မိၤဆိလံတက့ၢ် ခိးခိးစးထီၣ်ညီဖဲအခးဝဲဒၣ်ဃဲဝါတဒုန့ၣ်န့ၣ် ဝံၤလီၢ်ခံန့ၣ်, ပှၤဆၣ်ဖိကီၢ်ဖိတဒုမးတဟဲလၢၤဘၣ်. တကၠိဖိလီၤနၤ မုၢ်နၤခါထီၣ်လံနၤ, မုၢ်နၤခါန့ၣ် တၢ်ခံဂၤန့ၣ် ဆ့ၣ်နီၤလၢတီၤပျၢ်ခံလီၤဒီး ဆ့ၣ်နီၤတကဲလၢၤဘၣ်နၤ. တၢ်မၤတၢ်ဝီၤကံၣ်လီၤန့ၣ် တီၤပျၢ်ဒ့ဖိမတၤဖိတၢ်ဘိဝီၤကံၣ်လီၤ ဘၣ်ဂီၢ်လၢတီၤပျၢ်ဒ့ တီၤပျၢ်တရၢ်ပူၤန့ၣ် ဘၣ်ဂီၢ်န့ၣ် ဆ့ၣ်နီၤထံးလီၤခံခံဂၤန့ၣ် ဘၣ်ဂီၢ်လီၤန့ၣ်န့ၣ်, တကၠိဖိလီၤနၤ မုၢ်ခံးလီၤ မုၢ်ခံးလီၤ ညီညါ ညီညါ မုၢ်ခံးလီၤဒိၣ်ထီၣ် ဒိၣ်ထီၣ်ဘျီန့ၣ်, တၢ်ကိးသီၣ်လံနၤ, ဟ့, သုခံဂၤန့ၣ်ဒုး သုခးသ့ယၤတကျိဒုတဝဲ, အါ ဘၣ်ယၤတထံၣ်ဒုးဖးဆါညါနၤတဝဲ, အဃိန့ၣ်ဒုးဟဲစံၣ်လီၤတဝဲ, သုမ့ၢ်တစံၣ်လီၤဘၣ်ဒုး သုကမၢယလဲၤထီၣ်ဟီဧါတဝဲ. အ့ဟ့ၣ် တၢ်ကလုၢ်သီၣ်တကၠိဖိဝံၤဒီးတၢ်သီၣ်န့ၣ်တဝီ, ခံဝီသၢဝီပှဲၤထီၣ်ဘျီန့ၣ် မိၤဆိလံတက့ၢ်ဒုးဖီၣ်ထီၣ်ဝဲဒၣ်ကဆီမဲတဘ့ၣ်န့ၣ်, လၢပှၤဘၣ်ဃးလၢတၢ်ဝံတၢ်ကလၤမ့ၢ်ဂ့ၤ, ဘ့ၣ်န့ၣ် အဒီတဘ့ၣ်န့ၣ်ဒုးဖီၣ်ထီၣ်ဝဲဃဲနၤ အါ ဒီဘ့ၣ်ဒုးတလိၣ်သူဘၣ်နၤ, တၢ်ကလုၢ်သီၣ်ခါဒုးကဘၣ်မ့ၢ်လၢထံကစၢ်ကီၢ်ကစၢ်သုတၢ်ခါဒုး, မိၤဆိလံတက့ၢ်န့ၣ် ပကွၢ်လီၤဝဲဒၣ် အသးနါပှၢ်လ့ၤဝဲဒၣ်ဒီးတၢ်ပိာ်လိပဲလဲၣ်ဒီဒူၣ်ဝဲနၤ, အဖုဖးဒိၣ်ဒီးအဖံဖးဒိၣ်တၢ်ဟ့ၣ်အီၤကသံၣ်ကသီကျါန့ၣ် အိၣ်ဝဲဒၣ်မျိုးမျိုးနၤ, တၢ်ပလၢၢ်လီၤဝဲဃဲဃဲအီၤ တၢ်တဖျၢၣ်ဒုးတဖျၢၣ်ဃီဝဲဒၣ်လၢယဖုတဲယၤလၢ မ့ၢ်ဘၣ်ဃးလၢထံကစၢ်ကီၢ်ကစၢ်မ့ၢ်ဂ့ၤ မ့ၢ်ဂဲၤနၤမ့ၢ်ဂ့ၤ မ့ၢ်ကူၣ်အၢကူၣ်သီ မ့ၢ်ကူၣ်သံကူၣ်ဟါမၢ်နၤမ့ၢ်ဂ့ၤဒုးန့ၣ် နကဘၣ်သူထီၣ်ဝဲဒၣ်တၢ်တဖျၢၣ်အံၤန့ၣ်, ထုးထီၣ်န့ၣ် ဖှူထီၣ်ဝဲဒၣ်လၢနစုလိၤ နခီၣ်လိၤ နစုမုၢ်ခီၣ်မုၢ်လိၤတဝဲ, အဃိန့ၣ် ပျၢ်ထီၣ်နခိၣ်သၣ်ခံတထံးတဝဲ, ဖဲန့ၣ်ဘျီန့ၣ် နကျိလၢနကခးတၢ်အဂီၢ်န့ၣ်မ့ၢ်န့ၣ် ဖှူလဲၤလီၤတကဲး အဝဲနီၣ်ထီၣ်ဘၣ်ဖုဖးဒိၣ်တဲတၢ်ယဲန့ၣ်ဘျီန့ၣ် ပှၤအဝဲနာ်က့န့ၣ် မၤယဲန့ၣ်လီၤနၤ, မၤန့ၣ်ဃဲတကၠိဖိဘျီန့ၣ်န့ၣ် ပှၤတၢ်ကလုၢ်သီၣ်တခါန့ၣ် လီၤမၢ်လီၤန့ၣ်ဘျီ, တၢ်ကလုၢ်သီၣ်လီၤမၢ်ဘျီန့ၣ် ပှၤတၢ်ကလုၢ်သီၣ်လီၤလၢအခီၣ်ထံးန့ၣ်တဝဲ, ဝဲဖိဒိၣ်ခွါ တၢ်ကိးသီၣ်န့ၣ် ဝဲဖိဒိၣ်ခွါတဝဲ, ဟဲကလီၤလၢတံၤအိၣ်သ့နၤ, အါလၢ်လၢ်ဖိဒိၣ်ခွါ နဲဒၣ်ဒုးဒၣ် နကဲဝဲဒၣ် နဟးဃုခးတၢ်လၢသီလီၤအဃိန့ၣ်ဒုး နဟးပိာ်ဝဲဒၣ်မိၤဆိတၢ်န့ၣ် အခံဒုးတပ့ၢ်ဘၣ်နၤတဝဲ, ဟဲကလီၤလၢဖါတံၢ်အိၣ်န့ၣ်, ဖါတံၢ်ကဟးဃုအီၣ်ဝဲဒၣ်ဟီနၤလၢတၢ်န့ၣ် တလိၣ်နဆ့ၣ်နီၤအိၣ်ယဲန့ၣ်ဘၣ်, နဆ့ၣ်နီၤယဲန့ၣ် နခံဃံဆါလၢာ်လီၤအဃိန့ၣ် ဟဲက့ၤလၢပိာ်ဖါတံၢ်ခံနၤ, ဟဲပိာ်ဖါတံၢ်ခံလၢအံၤ ဟဲလီၤလၢဖါတံၢ်အိၣ်န့ၣ်တဝဲ, မိၤဆိလံတကံဒုး ဆိကမိၣ်တၢ်တခါဒုးတညီဘၣ်, တၢ်ဖိဒ့ဖိ နလိၣ်လဲၤလီၤဘၣ်, လဲၤလီၤဒုးနလီၤမၢ်ဝံၤတဘျီဃီဒၣ်ဟီ, တကၠိဖိလီၤန့ၣ် ဖါတံၢ်တၢ်န့ၣ် ဒ်သိးတၢ်ကလုၢ်သီၣ်ဒ်သိးဖါတံၢ်တၢ်န့ၣ် အကလုၢ်သီၣ်န့ၣ် တၢ်ကလုၢ်သီၣ်တပျၢ်ဖိန့ၣ် တၢ်သီၣ်လီၤဂာ်ဝဲဒၣ်လၢတၢ်ဖိသၣ်န့ၣ် အဖါတံၢ်ကလုၢ်တဝဲ, တၢ်လီၤဂာ်လၢတၢ်ဖိသၣ်န့ၣ် အဖါတံၢ်ကလုၢ်လီၤဂာ်ညီတတိၢ်ဃီကဲန့ၣ်တဝဲ, တၢ်ကွၢ်ထီၣ်မိၤဆိအဝဲ လံတကံမဲာ်တဝဲ, ပှၤကၠီဧၢ, ယတံၤကိးယၤသုတၢ်ခါအံၤဒုး, ယဆိကမိၣ်ဒီးယတံၤကိးယၤတၢ်ဟီဒၣ် ဘၣ်မနုၤဃိလဲၣ် အကလုၢ်လီၤဂာ်ညီယတံၤကဲန့ၣ်တဝဲ အဃိန့ၣ်ဒုးယတံၤန့ၣ်ဒီး အိၣ်ဒီးယၤဟံၣ်ဘိဒီးယၤအဃိန့ၣ်ဒီး ယတဲဒၣ်ဒီးကိးမုၢ်နံၤ ကိးမုၢ်နံၤ အီၣ်မ့ၤဒီးယၤကိးမုၢ်နံၤ ကိးမုၢ်နံၤ, အဝဲနာ်က့ဟးဃုခးတၢ်ဆူၣ်ယဲအဃိန့ၣ်ဒီး ပှၤကလုၢ်သီၣ်တဂၤဒုးသီၣ်လီၤဂာ်ညီကဲယတံၤကလုၢ်န့ၣ်တဝဲ, အဃိန့ၣ်ဒုးဒီး ပှၤနၤ ယကက့ၤလီၤလီၤတဝဲ ယကလဲၤက့ၤလီၤလၢယတံၤအိၣ်လီၤ. မိၤဆိလံတကံကွၢ်ထီၣ်ဝဲဒၣ်ဖိသၣ်တဂၤန့ၣ် မဲာ်တဝဲ နအဲၣ်ဒိးသံမ့ၢ် နအဲၣ်ဒိးသံမ့ၢ် နအဲၣ်ဒိးအိၣ်မူဒ်လဲၣ်နၤ ယကတဲနၤ ကွၢ်နပီၢ်ဝဲခံန့ၣ် နကဘၣ်ကနၣ်ယကလုၢ်နီၤ. နကဲမိၤဆိမ့ၢ်ယကဲမိၤဆိလဲၣ်. မိၤဆိလံတကံပှံၢ်ထီၣ်လံ. မိၤဆိလံတကံကွၢ်ဃီအမဲာ်နၤ တဲဝဲဒၣ် နကဲမိၤဆိမ့ၢ်ယကဲမိၤဆိလဲၣ် နကွဲယၤမ့ၢ်ယကွဲနၤလဲၣ်. နဘၣ်ကနၣ်ယကလုၢ်တမ့ၢ်အီၤ. ပှၤတၢ်ဖိသၣ်န့ၣ်ပှံၢ်ထီၣ်လံနၤ တဘျီညါန့ၣ်ဒုး လၢတၢ်ဖိသၣ်န့ၣ်ပှံၢ်ထီၣ်ဘျီန့ၣ် တၢ်ဖိသၣ်န့ၣ်ကဖုလီၤလီၤနၤ. ဒီးတမ့ၢ်တီၤပျၢ်ခိၣ်န့ၣ် တမ့ၢ်ဖုၣ်ဖုၣ်ဖိတဝါယံၤဘၣ် နမ့ၢ်ဖုလီၤဒုး နကတုၤလီၤဝဲဒၣ်လၢ ကပျၢၤပူၤဒီး နကတုၤလီၤလၢအဝဲနိၣ်တဖျၢၣ်န့ၣ်အပူၤ လၢကပျၢၤတဖျၢၣ်န့ၣ်အပူၤန့ၣ်, ဖဲန့ၣ်ဒီးနမ့ၢ်တုၤလီၤဖဲန့ၣ်ဒုးဒီး တၢ်ကိးလီၤ တၢ်ကိးပသူထီၣ်နၤတခါန့ၣ်ဒုး တၢ်ကိးလီၤနၤတဂၤန့ၣ်ဒုး နဆိကမိၣ်မတၤလဲၣ် ကမ့ၢ်ဘီၣ်သိၣ်ဧါ ကမ့ၢ်တၢ်တမံၤမံၤလီၤ အဃိန့ၣ်ဒုးဒီး ပှၤကဖုလီၤလီၤနၤလံန့ၣ်တဂၤဒုး, မိၤဆိလံတကံဂီၢ်လီၤဝဲဒၣ်ကျိဆိနၤ, မိၤဆိလံတကံဂီၢ်လီၤကျိဖဲတၢ်ကလုၢ်သီၣ်န့ၣ် တၢ်သီၣ်ဃဲၤဃာ်ဃဲၤဃာ် ခီၣ်ဒ့သီၣ်လီၢ်န့ၣ်, မိၤဆိလံတကံဂီၢ်လီၤကျိန့ၣ် မိၤဆိလံတကံခွဲးနီၣ်ညါဒ်ဟီကနၤန့ၣ်, ဘီၣ်သိၣ်တၢ်ကညီၤထီၣ်သီၣ်လၢဘီၣ်သိၣ်ဖးဒိၣ်ကဒုန့ၣ် အကလုၢ်ထံၣ်ခီန့ၣ် တၢ်ဖိသၣ်ပိာ်ခွါဖိတဂၤန့ၣ်န့ၣ် ဝ့ၢ် ကိးပသူထီၣ်ညါန့ၣ် ဟ့ၣ်မၤစၢၤတဝဲ, ဝ့ၢ် မၤစၢၤသုတဝဲ ပဖုပကလီၤတဲလီၤဒီး ပစုဒ့လီၤစဲးလၢဟီၣ်ခိၣ်လိၤလံ အ့ၣ် မၤစၢၤတဝဲ ဘီၣ်သိၣ်ဖးဒိၣ်ဒုန့ၣ် ဖုထီၣ်ညါတထံၣ်န့ၣ် ပအိၣ်ကတုၤလၢတၢ်ဖိသၣ်န့ၣ် အခီၣ်လိၤနၤ, တၢ်ဖုးထီၣ်ညါဒီးထံၣ်န့ၣ် ဘိကအဲၣ်ဝဲဒၣ်တၢ်ဖိသၣ်န့ၣ် ဘိကတုၤ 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 မိၤဆိလံတကံခွဲးလီၤဒီးကျိဒီးသီတထံၣ်န့ၣ် ဒံဟီနၤ ဒီးကၠိဖိဘီၣ်သိၣ်ဒုဒုန့ၣ် ကဲလီၤဝဲဒၣ်လၢသီၣ်လၢတဲဝဲဒၣ်လၢသီၣ်လၢကၢၢ်တပၤန့ၣ် သီတူၤဃာ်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  တူၤကျိတၢ်ကျါ တူၤကျိတၢ်ကျါ သီဝဲဒၣ်ကဒၢပ့ၤဘျီန့ၣ်န့ၣ် ပှၤတၢ်ဖိသၣ်န့ၣ်န့ၣ်ဒုတဘျီညါန့ၣ်ဒု တၢ်ကွၢ်ထီၣ်ဝဲဒၣ်မိၤဆိလံတကံမဲာ်န့ၣ် ပှၤ ဂ့ၤလၢနၤလီၤနၤ, ကၠီဧၢ ဂ့ၤလၢနၤလီၤနၤ, မ့ၢ်တဂ့ၤလၢနၤဘၣ်ဒု ယၤဒု ဘီၣ်သိၣ်အီၣ်သံယၤဒီးဟီ တၢ်တဘျီညါအံၤဒု ပှၤမိၤဆိလံတကံကွၢ်လီၤမဲာ်န့ၣ် ယတဲတဲနၤဒ်ဒီး ယတဲနၤဝံၤ ယတဲတဲနၤဒ်ဒီး ယတဲနၤဝံၤလံ, ယတဲနၤ တၢ်ဝဲန့ၣ်န့ၣ် တမ့ၢ်နဖါတံၢ်ဘၣ် နမ့ၢ်ဖုးလီၤဒု နဖါတံၢ်ကအီၣ်နၤ နသ့ၣ်ညါကီး, ဖဲန့ၣ်ဘျီန့ၣ် ပှၤတၢ်ဖိသၣ်န့ၣ်ဒု သူၣ်ကနိးသးကနိး အစုဒ့တနိးခီၣ်ဒ့တနိး တၢ်ဆံၣ်ဆါဘၣ်သးတဝဲ, ဘျီန့ၣ် မိၤဆိလံတကံခိးဝဲဒၣ်ဖဲန့ၣ် မုၢ်ဝါထီၣ်လံ, မုၢ်ဝါထီၣ်လံတဘျီန့ၣ် မုၢ်ဝါဟဲသံၣ်သူထီၣ်ကယီကယီလၢန့ၣ် ပှၤတၢ်ထံၣ်ဒီးထိးမံၤတဒုဟဲလီၤဒီးလံနၤ တၢ်ထိးမံၤတဒုတဒုလီၢ်လီၢ်ဖဲအခးမုၢ်ဟါလီၤတဒုလီၤနၤ ခးထီၣ်ဝဲသၢထံၣ်နၤတပိၢ်ဧါနၤ ထိးမံၤတဒုအံၤဒု တကၠိဘျီန့ၣ် တၢ်ပျဲပူၤဝဲလီၤနၤ, တၢ်ပျဲပူၤဝဲထိးမံၤတဒုန့ၣ်ဝံၤလီၤန့ၣ် တကၠိဖိတၢ်ဟဲလီၤဝဲဒၣ်လၢ ပှၤ တၢ်ဃီဖးက့ၤကြီတဒုန့ၣ်ဒုတပြဲဘၣ်နၤ, တၢ်ဟဲလီၤညီကြီကြဲ ကြီကြဲ တၢ်နၢၤန့ၣ် တၢ်ဘျးညီဒီးသ့ၣ်ဒ့ဝၣ်ဒ့ တၢ်ဘျးညီဒီးပျံၤမုၢ်သီၣ်ဘိန့ၣ် တၢ်ဃိညီဃိးဃီ ဃိးဃီ တၢ်ဟဲလီၤမ့ၢ် တၢ်ဃီတဒုတမ့ၢ်တၢ်ဃီဖိဘၣ်နၤ, တၢ်ဃီဖးတံၢ်နၤ, တၢ်ဃီဖးတံၢ်တဒုန့ၣ်ဘျီန့ၣ် မိၤဆိလံတကံန့ၣ် ကွၢ်လီၤဒ်ဂီၢ်န့ၣ် ပှၤတၢ်တဒုဒုဘၣ်ဂီၢ်မဲာ်နၤ, နထံၣ်ဘၣ်အံၤ တၢ်ကွဲတၢ်ခွဲးဝဲဒၣ်တၢ်ဖိသၣ်န့ၣ်န့ၣ် မဲာ်န့ၣ် တၢ်ခွဲးဝဲဒၣ်ဖိသၣ်န့ၣ်န့ၣ်တဲဝဲ, ဒ့ဖိနထံၣ်ဘၣ်အံၤ, လံတဒုအါယးလီၤအံၤ, အဝဲန့ၣ်ကၠီကပျၢ်နၤလၢပြးလီၤတဲဝဲဒၣ်ဒုန့ၣ် မိၤဆိလံတကံန့ၣ် တဲဝဲဒၣ်ပှၤန့ၣ်ခးတၢ်ဘျၢမး, မ့ၢ်ဘၣ်မ့ၢ်ဆ့ၣ်တၢ်လၢတၢ်အသးန့ၣ် အကျိတခိၣ်န့ၣ် လဲၤဘၣ်တၢ်အသးဖီလီၤ, မ့ၢ်ဆ့ၣ်ခိၣ်သၣ်ဃံန့ၣ် ခိၣ်သၣ်ဃံထီလီၤ, မ့ၢ်ဆ့ၣ်တၢ်မဲာ်ချံန့ၣ် ဘၣ်မဲာ်သၣ်ချံဖီလီၤတဲဝဲ, မိၤဆိလံတကံန့ၣ် ဂီၢ်လီၤ အကျိတခိၣ်န့ၣ် လိၤလိၤဝဲဖဲတၢ်တဒုန့ၣ်န့ၣ် အသးန့ၣ်တဲဝဲ, ပှၤတၢ်ဟဲလီၤအီထံဖဲကပျၢၤတဖျၢၣ်န့ၣ်အပူၤန့ၣ် နိၣ်တဖျၢၣ်န့ၣ်အပူၤန့ၣ် ဃဲဃဲတၢ်အီထံပျဲၤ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  တၢ်ကွၢ်တၢ်လံၤဝးလံၤဝး, တၢ်ဆဲးထီၣ်ဒီးနၤန့ၣ် ဃဲဃဲတၢ်ဃီဒုန့ၣ် တၢ်ဆဲးထီၣ်ဒီးနၤနၤ, တၢ်ကွၢ်တၢ်လံၤဝးလံၤဝး လီၤဂာ်လၢတၢ်နၢဘၣ်ပှၤကညီအကၠိနၤ, မိၤဆိလံတကံဖျဲးလီၤတထံၣ်န့ၣ် သီၣ်ညီဒံဟီကနၤန့ၣ် လၢဖျဲးလီၤတထံၣ်ဒံဟီတထံၣ်ဂီၢ်န့ၣ်န့ၣ် ပှၤ တၢ်ဃီဒုန့ၣ်ဒု တဲဝဲဒၣ်တခါထီၣ်အခီၣ်လၢတၢ်ခါန့ၣ် ဆူမဲာ်ညါန့ၣ် နီတခါဘၣ်နၤ ရ့လီၤဖၢနၤဖဲတၢ်ကပၤန့ၣ်, ဖဲလီၤန့ၣ် မိၤဆိလံတကံဆိကမိၣ်ဝဲလံနၤ, ပှၤတၢ်တဒုဒုက့ၤယီၤခံဂၤဒုတလၢာ်ဘၣ်နၤ နာ်က့ဒု ဘၣ်တူၢ်ဆါသးလီၤနၤ, ဝံၤမနုၤ နဖိသၣ်ခွါလံဒု နပာ်လီၤနသးလၢနပှၢ် နတဲလီၤနသးအီၤဒု ပှၤပ့ၢ်လံၤက့ၤမ့ၢ်ဧါ ဝံၤမနုၤ, မိၤဆိလံတကံန့ၣ် တၢ်ဟ့ၣ်လီၤဝဲဒၣ်ဖိသၣ်န့ၣ် တၢ်ဃီခီၣ်ဒ့လွံၢ်ခီန့ၣ်တဲဝဲ မိၤဆိလံတကံန့ၣ် ဝံထီၣ်လၢကးကးန့ၣ် တွံၢ်ဘၣ်တနီၤ ဝံဘၣ်တနီၤတဲဝဲ, တွံၢ်ဘၣ်တနီၤ ဝံဘၣ်တနီၤ တွံၢ်လီၤလၢကၢၢ်တပၤန့ၣ် က့ၤလီၤတွံၢ်လီၤဝဲဒၣ် တူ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 တုၤလၢထံဖိကျိတဘိန့ၣ်ဘျီန့ၣ်, တၢ်တွံၢ်လီၤလၢထံဖိကျိတဘိန့ၣ် အပူၤ, ထံဖိကျိဝဲန့ၣ် အကျိပူၤန့ၣ်, တွံၢ်လီၤဒီးဖှံတစဲး တွံၢ်လၢထံကျါန့ၣ်, တွံၢ်လီၤတွံၢ်လီၤထံကျိဝဲဒီးတုၤလီၤဝဲဒၣ်လၢပှၤသဝီန့ၣ်န့ၣ်တဲဝဲ, တုၤလီၤဝဲဒၣ်လၢပှၤလဲၤဒၢအီထံအသဝီ, ပှၤလဲၤဒၢအီထံတၢ် ပှၤလဲၤအီလုၢ်ထံလီၢ်တတီၤန့ၣ်န့ၣ်, တုၤဖဲလီၤန့ၣ် ပှၤသဝီဖိကျါန့ၣ်ဒုး ဟဲလီၤကိးအီၣ်ကးဝဲဒၣ်တၢ်ဃီညၣ်လံနၤ, ဖဲလီၤန့ၣ် တၢ်ဖိသၣ်န့ၣ်ဒုး ပှၤဟါလီၤခီန့ၣ် တၢ်က့ၤထီၣ်လၢအပၢ်အအိၣ်န့ၣ် တဲဝဲ ပၢ်ဧၢ, ပှၤရၤဒုးပှၤလံတကံနၤ, ပှၤမိၤဆိလံတကံအမံၤဒုးလဲၤဒီးကစၢ်နၤ, ပှၤဒုးဟးခးဝဲဒၣ်နၤထံဆးလီၤ, မ့ၢ်ဘၣ်ဃးလၢပှၢ်ပူၤအဂ့ၢ်ကျိၤဒုးနၢၤဝဲထံဆးလီၤနၤ, တၢ်ဖိသၣ်န့ၣ် က့ၤတဲယွၤပၢ်နၤ ပှၤပၢ်ဖဲမၤကီယမ့ၢ်ဖုလီၤဒုးယသံနၤ ဝဲဒုး တၢ်ဘီၣ်သိၣ်ဖးဒိၣ်ဒုးနကအီၣ်ယၤတီတီ, တၢ်ဟဲကိးတၢ်ကလုၢ်သီၣ်လီၤကညီတံကလုၢ်ကဲန့ၣ် ဝဲတဲဝဲဒၣ်ဖဲတံဖဲဟံၣ်ပဟံၣ်ကပၤတဂၤမ့ၢ် နဒ့ခွါန့ၣ်, လီၤကညီနဒ့ခွါတဂၤန့ၣ် အကလုၢ်ကဲန့ၣ် လီၤကညီတံတဂၤန့ၣ်န့ၣ် တဲဝဲ, ဖဲလီၤန့ၣ် ပှၤဖါတံၢ်ယၤန့ၣ်ဆိကမိၣ်နၤ, တၢ်ဖိဒိၣ်တဂၤဒုး ပှၤဒုး ဖျဲးဘၣ်ဒီးယဒုး, ဒီးမံၤဒီးကစၢ်လဲၤနၤ မိၤဆိလံတကံ, မိၤဆိလံတကံဒုးလဲၤနၤဖဲန့ၣ်လီၤန့ၣ် ပှၤသဝီဖိကျါန့ၣ် အီၣ်ဘၣ်ဝဲဒၣ်တၢ်ဃီညၣ်ဒီသဝီနၤ, တၢ်အီၣ်ဃီ, အဝဲတၢ်ဃီညၣ်ဒီသဝီလီၤန့ၣ် တၢ်ဒုးအီၣ်လိာ်သးဂၤလိၣ်ဂၤလိၣ်လိၤဃ့ထီၣ်လီၤ တၢ်ဒုးအီၣ်ဝဲမိၤဆိလံတကံတလိၣ်ညါနၤ, မိၤဆိလံတကံဒွး မုၢ်ဆ့ၣ်ထီၣ်တနံၤဒုးကဆဲးလဲၤဒီးဆူမဲာ်ညါလီၤနၤ, ကဘၣ်တိကီၢ်ဒီးမတၤလဲၣ် မတၤလဲၣ်ဒုး ကဘၣ်တိကီၢ်တၢ်ဒီဒူနၤ ဝဲဒုးကလဲၤလီၤကဆဲးလဲၤဆူမဲာ်ညါဒုး, ကဘၣ်လဲၤလီၤနၤ, ဟးလၢသဝီဒုးဘျဲထီၣ်လံ ဟးတိကီၢ်တၢ်မျိုးမျိုးလၢသဝီပူၤဒုးဒီး ဘၣ်ဟးဒီးလၢပှၢ်ပူၤတဘဲနၤ ဖဲလီၤမိၤဆိလံတကံန့ၣ် တၢ်ကၠီထီၣ်ဝဲဒၣ်တၢ်ဃီညၣ်တလဲၣ်န့ၣ် တၢ်ဃီညၣ်ဃ့တလဲၣ်န့ၣ်, ဘျီတၢ်ဘိၣ်ပှၤဘိၣ်ထီၣ်န့ၣ်ဒီးမ့ၤတဘိၣ်လီၤန့ၣ်, ပှၤတၢ်ကွၢ်လီၤတၢ်ဖိသၣ်န့ၣ်မ့ၢ်တဝဲ, ဒ့ခွါဧၢ, နအဲၣ်ဒိးပိာ်ကၠီခံဒံးဧါနၤ, နမ့ၢ်အဲၣ်ဒိးပိာ်ကၠီခံဒီး နဃ့ဝဲနခွဲးလၢနပၢ်န့ၣ်ကန့ၢ်ဧါ, ဖဲန့ၣ်ဘျီန့ၣ် တၢ်ဖိသၣ်န့ၣ် တၢ်ကွၢ်ထီၣ်ပၢ်မဲာ်န့ၣ် ပၢ်ဧၢ, ယကလဲၤပိာ်ဝဲဒၣ်အဝဲမိၤဆိလံတကံအခံနီၤတဲဝဲ, ယကလဲၤပိာ်အခံန့ၣ်အဲၣ်ဧါနၤ. အ့ ဖါတံၢ်န့ၣ်တဲဝဲဒၣ် ဖိခွါဧၢ လဲၤတဂ့ၤ, နဲဒၣ်အံၤန့ၣ် နကဘၣ်ဖဲးအီၣ်ဃုာ်ဖဲးအီၣ်သံၣ်အံၤ တယံာ်ဘၣ်ဒီး ကဘၣ်ထိၣ်ဃုာ်လီၤနၤ, အဃိန့ၣ် နတဘၣ်လဲၤတဂ့ၤ. ပှၢ်လံနာ်က့ ပှၤမၤအီၣ်စၢၤပၢ်သ့ၣ်တၢ်တအိၣ်ယံာ်ဘၣ်အဃိန့ၣ်ဒီး ပှၤအိၣ်လီၤနၤတဂၤ ပှၤထီၣ်ထီၣ်လၢဟံၣ်ပူၤဃီပူၤအိၣ်နၤတဂၤလီၤအဃိန့ၣ် တဘၣ်လဲၤဒံးတဂ့ၤနၤ. ဘျီန့ၣ် မိၤဆိလံတကံဖျိးလီၤန့ၣ်ဘျီန့ၣ် ကွဲပှၤဖိတန့ၢ်ဘၣ် လဲၤတဂၤလီၤ, ပိာ်လိာ်သး ပိာ်ထီၣ်အခံလဲၤတဂၤလီၤ. တၢ်လဲၤလဲၤလၢကျဲန့ၣ် တၢ်လဲၤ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 တုၤဒီးလၢပှၤသဝီသီတဖျၢၣ်ဘျီန့ၣ်န့ၣ် တဲဝဲဒၣ် တၢ်လဲၤဖဲန့ၣ်တကၠိၢ်ဖိလီၤန့ၣ် တၢ်ဆ့ၣ်နီၤဃဲကနၤ, သဝီတခံဖျၢၣ်န့ၣ် အအိၣ်ဘူးလိာ်သးလီၤ, နလဲၤတမုၢ်ထူၣ်တုၤလီၤတဲဝဲ. လီၤတၢ်လဲၤဖဲန့ၣ်ဃဲကနၤ တၢ်ကွၢ်လၢတၢ်ကပၤန့ၣ် ပှၤတဂၤနာ်က့ဒုး တၢ်တ့ဝဲဒၣ်ဒီးပဲပျိတခိၣ်နၤ. တၢ်တ့ဝဲဒၣ်ပဲပျိတခိၣ်န့ၣ်ဒုး ပှၤတဂၤနာ်က့ တမ့ၢ်လၢညါပှၢ်ပသံးဒိၣ်ဒိၣ်ဒံးဘၣ်နၤ, ဘၣ်ဖဲအိၣ်ဒီးဂံၢ်ဒီးဘါဆၢကတီၢ်န့ၣ်န့ၣ် ပှၤတၢ်တ့ပဲပျိတခိၣ်န့ၣ်န့ၣ် ဃဲဃဲတၢ်တ့ဝဲဒၣ် ပှၤတၢ်မၤဝဲဒၣ်လၢ ပနွဲၣ်အထူၣ်နၤဧၢ. ဘျီန့ၣ် တၢ်ကွၢ်ဘျ့ဝဲဃဲဃဲအိၣ်ညါဖျါညါဘီရူကနၤဘျီန့ၣ် ပှၤ မိၤဆိလံတကံတၢ်လဲၤဃီၤလၢအအိၣ်နၤ တဲဝဲ ဝ့ခွါ, ဒီးနၤအံၤနဝၢ်သနၢ်အိၣ်လၢနဟးဃုခးရၣ်ယၤနၤ. အါ လၢန့ၣ်တဂၤနာ်က့ဒီး မိၤဆိယ့ၣ်ဒီး တဲဝဲ ယၤန့ၣ်မိၤဆိဒီးခွါ, ယၤန့ၣ်မိၤဆိယ့ၣ်လီၤ, နသ့ၣ်ညါယၤန့ၣ်မိၤဆိဒီး အါ မိၤဆိဒုးဒီးဝၢ်နၢ်အိၣ်လၢဟးလၢပှၢ်ပူၤကိးမုၢ်နံၤဒဲးလဲၣ်. အဃိန့ၣ်ဒီးယကျိဝဲတခိၣ်န့ၣ် အိၣ်တ့ၢ်ဝဲလၢသ့ၣ်ခံန့ၣ်, အိၣ်တ့ၢ်လၢသ့ၣ်ခံဒီး ယကံၣ်ကံၣ် တၢ်လူၤယၤဘျီဒီး ယကံၣ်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 ဒီး ယဖုလီၤလိၤလ့လ့ဖးထီခိၣ်ဒီး ဝဲဒၣ်ယကျိတခိၣ်န့ၣ် ကဲဘူးထီလၢသ့ၣ်ခံန့ၣ် လဲၤကျီက့ၤတန့ၢ်လၢၤ. သ့ၣ်တထူၣ်တဒးဒ့တြၢ်ဖးထီဒီး လဲၤထီၣ်က့ၤတန့ၢ်လၢၤဘၣ်အဃိဒီး ယလီၤတဲာ်လၢလ့ပူၤန့ၣ် ဆွံကနၤဘျီန့ၣ် ပှၤဟဲက့ၤစုဘိကၢ်ခီၣ်ဘိတကၢ်ဘိကကၢ်ဝဲနၤ ပှၤတၢ်နံၤညါဒုး တၢ်ဂဲၤယၤလၢပှၢ်တပှၢ်န့ၣ်ဒုး ဆူၣ်တံၢ်တဝဲအဃိန့ၣ်ဒုး ပှၢ်ယမၤတပ့ၢ်လၢၤဒီး ယဟဲက့ၤစံၣ်တၢ်ယကျိတခိၣ်တ့ၢ်ဖဲလၢပှၢ်ပူၤန့ၣ် ယလဲၤဟံးက့ၤတဘူၣ်လၢၤ. အဃိန့ၣ်ဒီး ယဘၣ်ဟဲက့ၤကျီန့ၢ်ဝဲဒၣ်ကျိလၢအသီတခိၣ်န့ၣ် ဘၣ်ဟဲက့ၤဃီန့ၢ်ဝဲကျိလၢအသီတခိၣ်န့ၣ်န့ၣ် တဲဝဲ. အါ မိၤဆိလံတကံဆိကမိၣ်လိာ်သး အါ ယၤနာ်က့မိၤဆိနၤနာ်က့ မိၤဆိဒုးမ့ၢ်ပိာ်လိာ်သးခံခံဂၤဒုးကဲၤပြီနၤဝဲဒုး. ဖဲန့ၣ်ဘျီန့ၣ် တဲဝဲဒၣ် ဖဲပှၤတ့မိၤဆိလၢအတ့ဝဲဒၣ်ကျိတဂၤန့ၣ်န့ၣ် တၢ်ကွၢ်လီၤမ့ၢ်မိၤဆိလံတကံမဲာ်န့ၣ်ဒီး ခွါဧၢ, ဒီးနဟဲဖဲလဲၣ်န့ၣ်, အ့ ယၤနာ်က့ယဟးယါလီၤနၤ ယဲသဝီဒုးအိၣ်ဖးယံၤဖးကၢၢ်ညါနာ်က့ယဟးယါ မူသူယါလီၤ ယၤနာ်က့မိၤဆိယနၤခွါ, ယၤန့ၣ် ယမံၤလၢမိၤဆိလံတကံမး, နၤမး, အါ ယၤဒုးယမံၤလၢမိၤဆိသံးဖိမး တဲဝဲ မိၤဆိသံးဖိ. မိၤဆိလံတကံဖဲန့ၣ် တၢ်ကွၢ်ထီၣ်ဝဲဒၣ်မဲာ်န့ၣ် တဲအါ မိၤဆိတကိးမိၤဆိတိၢ်ကီၢ်ဒုးကဲၤပြးနၤ တဘျီညါဒုး ပကပိာ်လိာ်သးခံတဘဲသု, ပကလဲၤပိာ်လိာ်သးခံလၢပှၢ်ပူၤတဘဲသုနီၤ ဖဲန့ၣ်န့ၣ် ပှၤမိၤဆိသံးဖိတၢ်ကွၢ်ထီၣ်မိၤဆိလံတကံမဲာ်ဒီး ဝါခွါ, နၤဒုး နကဘၣ်ကဲလၢယကၠီယဲနၤဧၢ, နညါပှၢ်န့ၣ်ယၤဒုး ကိးနၤလၢကၠီန့ၣ်အဲၣ်ဧါနၤ, အ့ အဲၣ်ဝဲသုနၤ. အဝဲမိၤဆိလံတကံတၢ်ကွၢ်ထီၣ်ဝဲဒၣ်မိၤဆိသံးဖိမဲာ်န့ၣ် တဲဝဲဒၣ်, အဲၣ်ဝဲသုနၤ, ပကဲလၢနကၠီဝဲသုနၤ နညါဘီန့ၣ်ပှၤဒ် ဝဲဒၣ်ပပှၢ်တစဲးလံမး အဃိန့ၣ်ဒီး နကိးဝဲလၢကၠီ မ့ၢ်ကဲပကိးလိာ်သးလၢဒ့လၢကၠီနီၤ အဃိန့ၣ်န့ၣ် ပှၤဖဲန့ၣ်မိၤဆိလံတကံကွၢ်လီၤဝဲဒၣ် အဝဲမိၤဆိသံးဖိမဲာ်န့ၣ် ဝဲဒ့ဖိ မ့ၢ်ယါန့ၣ် ပက့ၤအီၣ်မ့ၤအီထံအီသုတဲဝဲ, ဒီးနကျိခိၣ်န့ၣ်န့ၣ် အဲၣ်လါ, က့ၤအီၣ်မ့ၤအီထံမ့ၢ်ဝံၤမး တလိၣ်ဘၣ်နၤ, ယကမၤကျီ ယကဃီဘၣ်ဂီၢ်န့ၢ်နၤ ဖဲန့ၣ်ဘျီန့ၣ်တဲဝဲ မိၤဆိလံတကံဃီန့ၢ်ဝဲဒၣ် အဝဲမိၤဆိသံးဖိကျိတခိၣ်န့ၣ်န့ၣ်, ဃဲဃဲတဲဝဲခွါ နကျိတခိၣ်တဘျၢဘၣ် နမၤဝဲဒၣ်ကျိ နပဲပျိ နကျိတခိၣ်န့ၣ် မ့ၢ်တ့လၢပနွဲၣ်ထူၣ်ယါဒုးတဘျၢဘၣ်နၤ, အဃိန့ၣ်ဒုးတကဲထီၣ်ဘၣ် နကျိတခိၣ်ဒုးတကျၢၤဘၣ်, နခးတၢ်အဝဲတဘျၢဘၣ်, အဃိန့ၣ်န့ၣ် ယကလဲၤတ့နၤ ယကတ့နၤ လဲၤကျီန့ၢ်ယၤသူလဲန့ၣ်တဲဝဲ, သူလဲလၢနကွၢ်ညါလၢလီၤလဲသူယုၢ်လၢတခိၣ်န့ၣ်န့ၣ်, ဟဲက့ၤကျီ ဟဲက့ၤတိန့ၢ်ယၤတက့ၢ်တဲဝဲ ယကတ့နၤကျိတဲဝဲ. ဖဲလီၤန့ၣ် မိၤဆိလံတကံန့ၣ် ပှၤဒီး မိၤဆိသံးဖိန့ၣ် တၢ်လဲၤတိန့ၢ်ဝဲဒၣ်သူလဲတက့ၢ်န့ၣ် တၢ်ဟဲက့ၤဘျီန့ၣ် မိၤဆိလံတကံဃီန့ၢ်ဝဲဒၣ်မိၤဆိသံးဖိကျိတခိၣ်တဲဝဲ, တၢ်ဃီန့ၢ်ဝဲလၢသူလဲတခိၣ်န့ၣ် ကျိပဲပျိတခိၣ်န့ၣ် အိၣ်ညါသူယုၢ်ကနၤဘျီန့ၣ် မိၤဆိလံတကံတ့န့ၢ်အကျိဝံၤဘျီန့ၣ် မိၤဆိလံတကံတဲဝဲဒၣ်တၢ်ကွၢ်လီၤဝဲဒၣ် အဝဲမိၤဆိသံးဖိမဲာ်တဲဝဲ ခွါဧၢ, အဝဲနမၤ နတိၢ်ဝဲနဘျါအ့ၣ်န့ၣ်တဲဝဲ, နတိၢ်ဘျါအ့ၣ် နတိၢ်ဘျါအ့ၣ်န့ၣ်, တၢ်ဖဲန့ၣ်ဘျီန့ၣ် မိၤဆိသံးဖိနာ်က့တိၢ်ဝဲဒၣ်ဘျါအ့ၣ်န့ၣ် တဲဝဲတိၢ်ဘျါအ့ၣ်ဒီးသွဲၣ်လါန့ၣ် မတၤဒုးမၤဝဲဒၣ်မူနီၤနၤ အယါလီၤဝဲဒၣ်ယါအ့ၣ်န့ၣ်, ပှၤဂ့ၤဒိၣ်မး ယါအ့ၣ်တရၢၣ်န့ၣ်ဒုးပှၤနၤ, နဒွဲၣ်လီၤဒုး နပိၢ် နဒွဲၣ်ညါကဲၤညီဟူဟူနၤ, အါကဲးလံနၤ ဝဲဒုး ပိာ်လိာ်သးခံခံဂၤဒုးန့ၣ်ထဲလၢ ပှၤဘၣ်ဂီၢ်တဲလီၤသးဒုး, ပှၤသံကၢ်ဝါကၢ်လဲၤလဲၤယါန့ၣ်ဒုး ပှၤပကလဲၤစးဝဲလၢပှၢ်ပူၤတဘဲနၤ. ဖဲလီၤန့ၣ် မိၤဆိလံတကံဒီးဝဲဒၣ်ဒီးမိၤဆိသံးဖိန့ၣ် တုၤလၢမိၤဆိလံတကံဃီန့ၢ်ဝဲဒၣ်မိၤဆိသံးဖိပဲပျိၢ်တခိၣ်န့ၣ် ကၠီၤပျိၢ်တခိၣ်န့ၣ် ဘၣ်ဂီၢ်ဘျီန့ၣ်န့ၣ် ကပီၤလိာ်သးခံလီၤနၤ တၢ်နံၤန့ၣ်ဒုး တၢ်ကွဲထီၣ်လိာ်သးခံဂၤန့ၣ် ကတဲာ်ကတီၤထီၣ်သး တၢ်ဝံထီၣ်ဒီးမ့ၤ တၢ်ဝံထီၣ်ဒီးဘုဘ့ၣ်ဟုသးနၤဧၢ, ဝဲဒၣ်ကလဲၤလၢပှၢ်ပူၤလဲၤလဲၤလီၤနၤ ကလဲၤလၢပှၢ်ပူၤတဘ့ၣ်, တၢ်ဝံထီၣ်ဒီးဘုဘ့ၣ်ဟုသးဒီးကပၢၤဒီးမတၤဒုန့ၣ် တၢ်လဲၤလီၤနၤ, ဖဲလီၤန့ၣ် ပီၤလိာ်သးခံခံဂၤန့ၣ်လဲၤလံနီၤ. ဒီးတၢ်တဲဝဲဒၣ်လၢ မိၤဆိလံတကံဒီး မိၤဆိသံးဖိခံဂၤန့ၣ် တိၢ်ကီၢ်လိာ်သးဘျီန့ၣ် မိၤဆိလံတကံန့ၣ်တဲအီၤ, မိၤဆိသံးဖိန့ၣ်, ခွါဧၢ, အဝဲဒၣ်အံၤဒုန့ၣ် နကျိတခိၣ်အံၤဒု ဆိကမိၣ်သးဒု တချုးလၢပကလဲၤလၢပှၢ်ဖးယီၤပူၤဒံးဘၣ်ဒု လၢပှၢ်ပူၤဒံးဘၣ်ဒုန့ၣ် ယအဲၣ်ဒိးလၢနကတဲာ်ဘျၢဆိတကဲနၤ. မိၤဆိသံးဖိကွၢ်ထီၣ်ဝဲဒၣ်မိၤဆိလံတကံမဲာ်န့ၣ် တဲခွါ, အါကၠီ, ဘၣ်တဲာ်ဝဲသုနၤ, တတဲာ်ဘၣ်လဲၤဒၣ်ရဲၣ်ခါန့ၣ်ဒု ခးတၢ်ဘျၢဝဲလဲၣ်နၤ, ဘၣ်ဆ့စးဝါမူနီၢ်အံၤသု ဘၣ်တဲာ်စးဝါပကျိတခိၣ်အံၤ, ပှၤသူလဲဒုန့ၣ် တ့ကျိလၢ သူလဲယၤဒုန့ၣ် တခးဘၣ်နီတဘျီအံၤဘၣ်နၤ. အါတက့ၢ်လီၤလၢပှၤဟးတ့လၢသ့ၣ်နါကံနါကၠိဒီး အဝဲဒၣ်ဒ်သိးပှၤတ့လၢအဝဲပနွဲၣ်ထူၣ်ဧါမတၤထူၣ်ဧါဒီးသ့ၣ်လၢအဂုၤအဂၤသ့ၣ်လီၤနၤ. မ့မ့ၢ်လၢ အဝဲပဲပျိၢ်ကၠီၤပျိၢ်လၢပှၤတ့ဝဲဒၣ်လၢသူအလဲအံၤဒုန့ၣ် ပှၤဃၢယုၢ်ယၤဒုတထံၣ်ဘၣ်နီတဘျီအံၤဘၣ်နၤ, နာ်က့တခးဘၣ်နီတဘျီဘၣ်နၤ. ဖဲမ့ၢ်န့ၣ် မိၤဆိလံတကံကွၢ်လီၤဝဲဒၣ်မိၤဆိသံးဖိမဲာ်တဲဝဲဒၣ် အါ, ဒ့ဖိ, နလဲၤစးဝါမ့ၢ်တနာ်ဘၣ်န့ၣ် တထံၣ်တဒုလီၤတဲဝဲ, တထံၣ်တထူလီၤတဲဝဲ. ဖဲန့ၣ်န့ၣ် တၢ်လဲၤပဲာ်ထီၣ်လၢပနွဲၣ်ထူၣ်ကပၤန့ၣ် တၢ်လဲၤပဲာ်နီၣ်ဝဲဒၣ်တၢ်ပနီၣ်ဖိတစဲးဖိနၤ. ဖဲန့ၣ်န့ၣ် ပှၤမိၤဆိသံးဖိ တံၢ်လီၤဝဲဒၣ်ပဲပျိၢ်တခိၣ်န့ၣ်လံနၤ. တံၢ်လီၤဝဲဃီဃီ ကျီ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  မၤလီၤဝဲဒၣ်ဒီးတရံးဖိအလိၣ်ချံယၤန့ၣ် စးဝါဝဲ ပှၤခးတထံၣ်တဆူနၤတဲဝဲ, တၢ်ပဲာ်ပနီၣ်အလီၢ်န့ၣ် တၢ်ပဲာ်ပနီၣ်အလီၢ်န့ၣ် ဒံဟီန့ၣ် တဆူဒီးတဆူလီၤနၤ. ဖဲန့ၣ်ဘျီဒုး တဲာ်ကျိဘျၢန့ၣ် တဲာ်လိဒၣ်ကျိဘၣ်ဂီၢ်လံဘျီန့ၣ်န့ၣ် ပှၤပိာ်ထီၣ်သးခံလီၤ. ဒၢထီၣ်မ့ၤဒၢထီၣ်ထံ ဒၢထီၣ်တၢ်ဘိၣ်တၢ်စၢၤ ကၠီထီၣ်ဘုသးမ့ၤဆွံန့ၣ် ပှၤဆ့ၣ်ဝဲဒုး ကလဲၤတၢ်တဝီညါဒုး ကလဲၤမံတဘျုးညါနၤညါအဃိန့ၣ်ဒီး ကလဲၤလီၤနၤ. ဘျီန့ၣ်လဲၤလီၤ. တဲဒၣ်ပိာ်လိာ်သးခံခံဂၤန့ၣ် တၢ်လဲၤလၢကျဲန့ၣ် ကတဲာ်တၢ်နံၣ်နူနံၣ်နူန့ၣ်, ပှၤမိၤဆိလံတကံသံကွၢ်လီၤဝဲဒၣ်မိၤဆိသံးဖိမဲာ်တဲဝဲ, အါခွါဧၢ, ပှၤနဲနကဲကီးလၢမိၤဆိယ့ၢ်ဒုး, နတၢ်အံၤဒုး နပှၢ်တရၢၢ်ဒုး မၤသးဒ်လဲၣ်နၤ, နဟးဝးယါနၤ, နထံနကီၢ်နပှၢ်တရၢၢ်န့ၣ်. ပှၤမိၤဆိသံးဖိကွၢ်ထီၣ်ဝဲဒၣ် အဝဲမိၤဆိလံတကံမဲာ်တဲဝဲ အါခွါ, အါကၠီ, တၢ်လီၢ်တရၢၢ်ဒုး ဟးယီၢ်ဒုးတဝးတဝၢ်ဒံးဘၣ်နၤ, နာ်က့ဒုး တၢ်လီၢ်ဒုး ပှၢ်ဒုး ဖဲအဘူးဖဲဒုး ဒ်သိးလၢ တၤဟိဧါ တၤဃီၤမ့ၢ် တၢ်အီၣ်တၢ်အီလၢဒ်သိး ဆၣ်ဖိကီၢ်ဖိသ့ၣ်တဖၣ်န့ၣ်ဒုး အိၣ်ဘူးအဖဲဒုးတအိၣ်လၢအအါဘၣ်နၤ. ဘၣ်မနုၤဃိလၢပှၢ်တရၢၢ်န့ၣ် ဘူးဒီးသဝီမးအဃိန့ၣ်ဒီး ပှၤသဝီဖိလၢအဂုၤအဂၤနာ်က့ဒီး လဲၤဃုခးအီၣ်ဝဲဒၣ် တၢ်ဘူးယါန့ၣ်အဃိန့ၣ် ပှၤလဲၤဃုခးဝဲညီတစဲးအဃိန့ၣ်ဒီး ဆှးထီၣ်လံနၤ. ဒီးပှၤကလဲၤလၢအအိၣ်တတီၤနၤ ပှၢ်တဖးယီၢ်တတီၤန့ၣ်ဒုး ယလဲၤတုၤနာ်က့သ့ၣ်န့ၣ် ယတလဲၤဃုခးဘၣ်တၢ်နီတဘျီဘၣ်, ယလဲၤတဘျီလီၤနၤ. လဲၤတုၤဒီး လဲၤခးန့ၢ်တၤဟိတဒုဒီး ဟဲက့ၤလီၤနၤ, တၢ်လီၢ်ယံၤယါန့ၣ်ဒီး ဟဲက့ၤဝံၤမးတပ့ၢ်လၢၤဘၣ်. အဃိန့ၣ်ဒီး ပှၢ်ဟးတဂၤအံၤန့ၣ်ဒီး ပှၢ်ဒိၣ်ပှၢ်ယီၤအံၤဘျီဒီး မၤသးကၠီၣ်ထံသးယဲနၤ. လဲၤခံဂၤန့ၣ် အိၣ်ခ့မ့ၢ်ယါန့ၣ်ဒီး မိၤဆိလံတကံတဲအီၤဒီး ပကလဲၤလၢနတဲလၢပှၢ်လၢအယီၤတဘ့ၣ်န့ၣ်သုနၤ, လၢနတဲဆၣ်ဖိကီၢ်ဖိအဘှါတစဲးလီၢ်တတီၤန့ၣ် လၢတၢ်လီၢ်ယံၤတတီၤန့ၣ်. ဘျီန့ၣ် ပိာ်လိာ်သးခံဂၤန့ၣ် တဲတၢ်လၢကျဲ လဲၤလၢကျဲ နံၣ်နူ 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 လဲၤတဲတၢ်ခံဂၤန့ၣ်, တၢ်လဲၤလၢကျဲတဝဲ, တၢ်လဲၤလၢကျဲဘျီန့ၣ် တၢ်ထံၣ်ဝဲဒၣ်ဒဲတဖျၢၣ်နၤ. ဒဲတဖျၢၣ်န့ၣ်ဒုး ပှၢ်နအိၣ်လၢပှၢ်ဖးယီၤပူၤန့ၣ်, ဒဲတဖျၢၣ်န့ၣ်ဒုးဒီး လီၤဂာ်ညီလၢဒဲတဖျၢၣ်န့ၣ်န့ၣ် ပှၤကညီအိၣ်နၤ, လီၤဂာ်လၢပှၤကညီအိၣ်, ဒီးမ့ၣ်အူခံန့ၣ်ခုၣ်ဒံးတဲဝဲဒၣ်လၢဒၢးပူၤန့ၣ်. ဒီးဖဲန့ၣ်ဘျီန့ၣ် မိၤဆိလံတကံကွၢ်လီၤဝဲဒၣ်မိၤဆိသံးဖိမဲာ်တဲဝဲ ဒ့ဖိဧၢ နလဲၤထီၣ်ကွၢ်လၢဟံၣ်ပူၤထံၣ်, ပှၤကညီအိၣ်နၤကဂၤဂၤသုနၤ. ဖျီန့ၣ် တၢ်လဲၤထီၣ်လၢဟံၣ်ပူၤန့ၣ်, တၢ်လဲၤထီၣ်ဖဲပှၤဒဲဖျၢၣ်န့ၣ်အပူၤလီၤန့ၣ် ပှၤတၢ်ထံၣ်ဝဲဒၣ်လၢတၢ်သွံၣ်လီၢ်နၤဧၢတဝဲ, တၢ်သွံၣ်ယီၤလီၤယွၤဒ်သိးလၢပှၤကညီအသွံၣ်န့ၣ်, လီၤယွၤညါတပူၤဝဲန့ၣ်တစှၤဘၣ်. ဘျီန့ၣ်ဒ်သိးလၢတၢ်ခီၣ်လီၢ်နာ်က့သ့ၣ်အိၣ်တဝဲ, လီၤဂာ်ဒ်သိးပှၤခီၣ်ဒ့ ပှၤသွံၣ်လီၤယွၤလၢပှၤခီၣ်ဒ့လီၢ်န့ၣ်, ဝ့ၢ်ဒီးကွၢ်တကၠိဖိ အ့ခွါ, မိၤဆိလံတကံဧၢ, နတၢ်အံၤဒုး, ကၠီဧၢ နတၢ်အံၤဒုး, တၢ်သွံၣ်တခါဒုး လီၤဂာ်လၢပှၤကညီသွံၣ်မ့ၢ်မတၤသွံၣ်လဲၣ် တသ့ၣ်ညါဘၣ်ဒီး, ဒၢးတဖျၢၣ်ဒီး ဒဲတဖျၢၣ်အံၤဒီး လီၤဂာ်လၢပှၤကညီအိၣ်လီၤနၤ, ဒီးတၢ်အံၤဒုးမၤကလဲၣ် အမ့ၣ်အူခံခုၣ်ဒံး မ့ၣ်အူခံကဲဒံးနၤ, ဒီးမ့ၢ်တပၢၤဒီးပှၤတအီၣ်ဒံးဘၣ်နၤ, ဒီးမ့ၢ်တပၢၤဒုးန့ၣ် ပှၤဒိထီၣ်ဝံၤတယံာ်တမီၢ်ဘၣ်ဒီး မ့ၢ်အကစၢ်ရၤလဲၣ်ဖဲလဲၣ် ဒဲတဖျၢၣ်အကစၢ်ရၤ တကၠိဖိလၢန့ၣ် မိၤဆိလံတကံန့ၣ် ဆိကမိၣ်လီၤတၢ်လံ, တၢ်တဘျီညါဒုးမၤသးဒ်လဲၣ်နၤ, တၢ်သွံၣ်လီၢ်တခါအံၤဒုး, လဲၤကွၢ်လီၤလၢဒဲခီၣ်ထံးတၢ်လဲၤလီၤပီၢ်ဝဲဒၣ်ကယီကယီ တၢ်ကွၢ်လၢတၢ်ကပၤန့ၣ် အီ ပှၤသွံၣ်လီၢ်ဟဲက့ၤထီၣ်လၢတပၤဃီနၤဧၢနၤ. ဘျီန့ၣ် ဆိကမိၣ်ဝဲဒၣ်လၢ ပှၤဘၣ်ကျီဘၣ်အခီၣ်ဒ့ဧါ မ့ၢ်ဒၣ် ပှၤကျီဘၣ်ပှၤစုပှၤခီၣ်ဧါ ပှၤကျီဘၣ်ပှၤသးဧါနၤ, ဒီးပှၤကျီဘၣ်သးဒီးဃဲၤဧါနၤ ဆိကမိၣ်ဝဲဒၣ်လီၤနၤ. ကွၢ်ဝဲဒီး မိၤဆိသံးဖိတၢ်မဲာ်န့ၣ် တဲဝဲ, အါဒံခွါ ပီၢ်အံၤခံမ့ၢ်ဘိး တဲဝဲ တၢ်အိၣ်သးတဂ့ၤဒိၣ်ဒိၣ်ဘၣ်နၤ. အဃိန့ၣ် ပီၢ်အံၤခံမ့ၢ်ဘိးတစဲးဖိ, ဒီးနကျိဃိန့ၣ် နတံၤလီၤဝံၤလံဧါနၤ. တံၤလီၤဝံၤလံဝဲသ့နၤ. ဖဲနီၤတံၤလီၤဝဲခံဂၤန့ၣ် ပီၢ်လိာ်သးခံ, မိၤဆိလံၤတကံဒုးဆိကမိၣ်တၢ်လံနၤ တၢ်ဝဲဒုး ပှၤကညီဒုးတဂၤအံၤဒုးအဘၣ်မနုၤလဲၣ်. တၢ်လဲၤထီၣ်လၢပှၤဒဲဆၢခိၣ်တကပၤန့ၣ်, တၢ်လဲၤထီၣ်ဃဲဃဲတၢ်ကလဲၤပီၢ်ဝဲဒၣ်ဒီး ပှၤသွံၣ်ယွၤလီၤလီၢ်ရၢၢ်န့ၣ်, ပှၤသွံၣ်ယွၤလီၢ်ရၢၢ်န့ၣ် လဲၤကွၢ်ဝဲဃဲဃဲသ့ၣ်လၣ်အူလိၤန့ၣ် တၢ်သွံၣ်ကဲနၤ. န့ၣ်ဘျီန့ၣ် လဲၤထီၣ်ဝဲကယီကယီ လဲၤထီၣ်ဝဲကယီကယီ ကွၢ်နၤအၢ ပှၤတဂၤဒီးသံညီ, ဒီးကိာ်ဘိတဘိတၢ်အီၣ်ဝဲလၢာ်နၤ, အခိၣ်သၣ်ဃံဒီးမဲာ်သၣ်ချံဒီးတၢ်တူၢ်ခွဲးအီၣ်ဝဲလၢာ်. အ့ မတၤလဲၣ် ဆိကမိၣ်လီၤသးဒုး ဆိကမိၣ်ဝဲဒုးမတၤလဲၣ်နၤ တၢ်ဝဲဒုးမတၤလဲၣ်. ဘျီန့ၣ် မိၤဆိလံၤတကံတဲဝဲ ပှၢ်တဘၣ်ဃူဘၣ်ဃးဒီးပှၤဘၣ်နၤတၢ်အံၤဒုး, ထံၣ်လၢပှၤသံညါဘျီဒုးဒီး ပဝဲပတၢ်လဲၤတၢ်က့ၤအိၣ်ဒီးပကဘၣ်လဲၤလီၤမး. လဲၤလီၤနၤ တပာ်သူၣ်ပာ်သးနီတမံၤဘၣ်. ဘျီန့ၣ် မိၤဆိသံးဖိန့ၣ်ဒီး တၢ်ကွၢ်ထီၣ်ဝဲဒၣ်မိၤဆိလံၤတကံမဲာ်ဒီး တဲဝဲဒီး အၢဒီးကၠီဒီးနဒၣ်အံၤကလဲၣ် ဘၣ်က့ၤတဲကျၢၤပှၤသဝီပူၤယၤသ့နၤ တၢ်အိၣ်သးတခါအံၤဒုး တဂ့ၤတဝါဘၣ်နၤ. မ့ၢ်ပှၤကညီတဂၤမ့ၢ်အအိၣ်ဖဲလဲၣ်တတီၤလဲၣ် အိၣ်ဖဲလဲၣ်ဖဲလဲၣ်မ့ၢ်တသ့ၣ်ညါဘၣ်. အိၣ်ဖဲဒဲတဖျၢၣ်မ့ၢ်အိၣ်ဆံးဆံးမီၢ်လံဒီး ဒဲတဖျၢၣ်ယတဟဲတထံၣ်နီတဘျီယံၤဘၣ်. ဒီးတၢ်လီၢ်တတီၤန့ၣ် ယတဟဲဘၣ်ကျဲတၢ်တဘိအံၤနီတဘျီယံၤဘၣ်အဃိန့ၣ်ဒီး ယတသ့ၣ်ညါယံၤဘၣ်. ယအိၣ်ဝဲဒၣ်သဝီပူၤဖဲန့ၣ် ဖးယံာ်လံနာ်က့သ့ၣ် ယတထံၣ်ဘၣ်ပှၤတဂၤအံၤနီတဘျီယံၤဘၣ်. အဃိဒီး မိၤဆိလံၤတကံကွၢ်ထီၣ်ဝဲမဲာ်န့ၣ် တဲဝဲဒၣ် အၢဒီး ဒ့ဖိဒီး နတၢ်အံၤဒုး နမ့ၢ်တသ့ၣ်ညါနီတဘျီဒုး တမ့ၢ်ဖဲပှၤနသဝီပူၤဖဲနသဝီပူၤတမ့ၢ်ဘၣ်အံၤနၤ, ကမ့ၢ်လၢပှၤသဝီလၢအဂုၤအဂၤလၢ ထံကျိဝၢ်လံန့ၣ် တကပၤသဝီတဖျၢၣ်န့ၣ်အသ့. အဟ့ၣ်ဒီးတၢ်ခံဂၤန့ၣ် တဲလိာ်သးတၢ်နံၣ်နူနံၣ်နူလီၤန့ၣ် နာ်က့န့ၣ် မိၤဆိလံၤတကံန့ၣ် ဆိကမိၣ်လၢသးပူၤလံနၤ. တၢ်အီၣ်တၢ်တခါဒုးမတၤလဲၣ် တၢ်တခါဒုး တၢ်မၤသးတမံၤအိၣ်ယံၤနၤ. တၢ်အီၣ်လၢပှၤကိာ်ဘိယဲလဲၣ်နၤ. အီၣ်ဝဲဒၣ်တၢ်ထဲးထီၣ်ဝဲဒၣ်ကီၢ်ယူၢ်ကီၢ်ပျ့ၤရၢၢ်န့ၣ်လၢာ်တဝဲ, ဒီးအီၣ်ဒီးပှၤမဲာ်သၣ်ချံဒီးပှၤပျ့ၤလၢလၢကၠီ မိၤဆိလံၤတကံန့ၣ် ပီထီၣ်ဆီကၠီထီၣ်အကျိန့ၣ် ဘျဲးလီၤကျိဃဲကနၤ, လဲၤလီၤတဝဲ. လဲၤ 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 လဲၤတကုာ်ဒီးဘျီန့ၣ် တၢ်ထံၣ်ဒီးတၢ်သွံၣ်လီၢ်ဒီးလံနၤတဲဝဲ. တၢ်သွံၣ်ယွၤလီၤလီၢ်ဒ်သိးပှၤလီၢ်ဟးလီၢ်န့ၣ်, ပှၢ်တၢ်လဲၤပိာ်ဝဲဒၣ်တၢ်သွံၣ်လီၢ်တခါန့ၣ်, တၢ်ပလဲၤပိာ်လဲၤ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 တုၤဝဲဒၣ်လၢပှၢ်ဖးယီၤလၢ မိၤဆိသံးဖိတဲဝဲလၢ ဆၣ်ဖိကီၢ်ဖိအိၣ်အါလီၢ်တၢ်တီၤန့ၣ်လံ. ဒီးမိၤဆိလံၤတကံဒီးမိၤဆိသံးဖိခံဂၤန့ၣ် ပိာ်လိာ်သးခံ, ကဲးလိာ်သးယဲလီၤနၤ ပှၤခံဂၤန့ၣ် အဲၣ်လိာ်သးယဲတဝဲ. ပှၢ် တၢ်မၤဟးလီၤဘှံးဒီးတၢ်ဆ့ၣ်နီၤခိးလိာ်သး တၢ်မ့ၢ်လ့နဂၤမ့ၢ်လီၤဘှံးဒီးဆ့ၣ်နီၤခိးလိာ်သးလီၤနၤ. လဲၤတပူၤဃီလီၤနၤ. ဘျီန့ၣ်မ့မ့ၢ်လၢမိၤဆိလံၤတကံတၢ်န့ၣ်အီၤ အဝဲဒၣ်ဒုးမၤသးလၢကၠီဒိၣ်တစဲးဒုး ပှၢ်ထီၣ်တစဲးလံနၤ ပှၤနံၣ် 40 ဘျဲၣ်လီၤဒုးပှၢ်ထီၣ်တစဲးဖိ. မ့မ့ၢ်လၢမိၤဆိသံးဖိတၢ်ဒုး ပှၤ 30 ဘျဲၣ်ယါန့ၣ်ဟီမၤသးအဝဲ ညါဘီတစဲးမး. တၢ်လဲၤခီဖျိန့ၣ်ကစၢ်ဒိးန့ၢ်ဝဲဒၣ် မိၤဆိလံၤတကံစဲးတဝဲ. ဘျီန့ၣ် လဲၤတုၤလၢပှၢ်ဖးယီၤဘျီန့ၣ် ပှၢ်တၢ်ဝၢ်လီၤပှၢ်ပူၤန့ၣ် မိၤဆိသံးဖိတၢ်ခွဲးဃီဝဲဒၣ်မိၤဆိလံၤတကံမဲာ်န့ၣ်တဝဲ. တၢ်ခွဲးဝဲထဲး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 တဝဲ. အၢကၠီ နကွၢ်ထီၣ်လၢကၢခိၣ်န့ၣ် အ့ တၢ်ဃီဖးတံၢ်တဒုတပြဲဘၣ်နၤ. အ့ နကခးမ့ၢ်ယကခးလဲၣ်. မိၤဆိလံၤတကံဃၣ်ဃီခိၣ်ဃဲကနၣ်ကွၢ်ထီၣ် အါ တၢ်ဃီတဒုဒု မ့ၢ်ခးဒုနၤ လဲၤနၤ အဃိန့ၣ်ဒီး စးဒီးနကျိခိၣ်န့ၣ် ဖဲကၠီဃီနၤကျိတခိၣ်န့ၣ်န့ၣ် နကွၢ်ထီၣ်ဝဲထံၣ်တဝဲ. အၢ စးထံၣ် စးထံၣ် နစးဝဲနကျိတခိၣ်န့ၣ် မ့ၢ်ကဘျၢဘၣ်နၤ ခးဝဲထံၣ်တဝဲ. မိၤဆိသံးဖိန့ၣ် ဂီၤထီၣ်ဝဲဒၣ်အဝဲ သူလဲပဲပျိၢ်တံၤလီၤတခိၣ်န့ၣ်န့ၣ် ဃဲကနၣ်လိၤလိၤဝဲတၢ်ဃီဖးတံၢ်ဒုနၤသးပူၤန့ၣ်တဝဲ. တၢ်တံၢ်လၢ်ပူၤန့ၣ် တၢ်ခွဲးထီၣ်ဒံးဟီကနၣ်ထံၣ်ဘၣ်န့ၣ် ပှၢ်တၢ်ဃီဒုန့ၣ်န့ၣ် ကီလီၤပြဲလီၤနၤ. ပှၢ် မိၤဆိလံၤတကံကွၢ်ဝဲဒၣ် ပှၢ် မိၤဆိဒုဘၣ်မ့ၢ်ယၤသုနၤ မိၤဆိသံးဖိကီၢ်ညါဒုန့ၣ် ကဘၣ်န့ၢ်ဝဲသု ဒီးတမီၢ်န့ၣ်ဒုကဘၣ်အိၣ်ဝဲသုနၤ. မ့ၢ်တမီၢ်န့ၣ်ဒု မ့ၢ်တအိၣ်ဘၣ်ဒု ကိးလိာ်သးလၢမိၤဆိဒုတနၢ်ဘၣ်နၤ တကျၢၤဘၣ်နၤ တပ့ၢ်တဘၣ်တဝဲ. ဖဲလီၤဒီးမိၤဆိသံးဖိန့ၣ် ကွၢ်ထီၣ်ဝဲဒၣ်မိၤဆိလံၤတကံမဲာ်န့ၣ်တဝဲ ပှၢ်ကၠီ နနာ်အီၤလီၤမ့ၢ်ဧါ နပုၢ်ဒ့ ပှၢ် နနာ်အီၤလီၤမ့ၢ်ဧါတဝဲ. အါ နာ်ဝဲသုနၤ မ့ၢ်တနာ်ဝဲဒု ပတကွဲနၤယဲဒီး တတွဲနၤဘၣ် မ့ၢ်တနာ်အီၤနၤဘၣ်ဒု တတွဲဒီးနၤနီတစဲးဘၣ်နၤ. ဖဲလီၤန့ၣ်တဲသကိးတၢ်ခံဂၤန့ၣ် နံၣ်နူနံၣ်နူလီၤန့ၣ် တၢ်တဝံၤလီၤဝဲဒၣ်တၢ်ဃီန့ၣ်လၢထံကျိဖိနံၤန့ၣ် ထံကျိဖိနံၤဖိန့ၣ်ဒု ဆှံယၢၤကနၣ် ခုၣ်ကဂဲၤကနၣ်န့ၣ် တဲဝဲဒၣ်နီၤ ဟးတၢ်ကိၢ်လံတကံၢ်န့ၣ်န့ၣ် လဲၤအီလီၤဘၣ်တကွံာ်ခံကွံာ်န့ၣ် နသူၣ်ကိၢ်အူသးကိၢ်ကဲၤရၢၢ်န့ၣ် လီၤမၢ်လၢာ်တဝဲ. ဒီးတၢ်ကိၢ်ဖျဲၣ်ကိၢ်ကိၢ်န့ၣ် နအီလီၤဘၣ်တကွံာ်ခံကွံာ်န့ၣ် နကပၢၤန့ၣ်လီၤဒၣ်လၢကၠီ. ဖဲလီၤန့ၣ် တၢ်လဲၤလၢထံကျိဖိနံၤန့ၣ် တၢ် ကိး တၢ်ကိးဝဲဒၣ်တၤဃီညၣ်လံနၤ. တၢ်ကိးဝဲဒၣ်ဃဲဃဲလၢထံကျိဖိနံၤန့ၣ် အီကွၢ်လၢတၢ်ပာ်တၢ်ပၢၤခိၣ်ဖဲန့ၣ်တဘ့ၣ်နၤဧၢ, တမ့ၢ်ကီပၢၤဖးလဲၢ်ဘၣ်နၤ ပၢၤကီဝဲဒၣ်ဖဲ နမံတြီၢ်မ့ၢ်ဂ့ၤ နကၣ်ဃ့အီၣ်တၢ်လီၢ်တြီၢ်မ့ၢ်ဂ့ၤဖဲန့ၣ်န့ၣ်, တၢ်နၤန့ၣ်ဒုး ကၣ်ဃ့ ကိးလီၤဝဲဒၣ်တၤဃီဒုးန့ၣ် အညၣ်န့ၣ်ဃဲဃဲန့ၣ် န့ၣ်ထံအညၣ်န့ၣ် ကိးလီၤဝဲပြးပြးလီၤန့ၣ် လိဃ့ထီၣ်မၤန့ၢ်ဝဲဒီးဃ့ထံန့ၣ်ဒီး လဲၤကျီလီၤဒီး ဝၣ်မံၤဖိဖဲန့ၣ် တဘိခံဘိလၢန့ၣ် တၢ်ဟဲကိးခွဲးလီၤဝဲဒၣ်တက့တက့တက့န့ၣ်, တၢ်လိဃ့ထီၣ်ဝဲဒၣ် အဝဲတၤဃီညၣ်ဃ့န့ၣ်, တၢ်လိဃ့ထီၣ်ဝဲတနၤဃဲကနၤလီၤန့ၣ် ခံဂၤန့ၣ် ဖီထီၣ်မံၤဖီထီၣ်ထံနၤ ကနၣ်လၢထံကျိဖိကွၢ်ခံန့ၣ် လံၣ်ဘီကိးသီၣ်ဒုးနၤ တီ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  တီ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 အလါ, မိၤဆိလံတကံတဝဲ အါလါဒ့ဖိ, ဘၣ်သးအီၣ်ဒီးဟီလၢလံၣ်အ့ၣ်ခးလဲၣ်နၤတၢ်အံၤ မ့ၢ်အီၣ်ဘၣ်ဒီးလံၣ်ဘီအ့ၣ်ခးဒုးကဝံၤနၤ လံၣ်ဘီကိးသီၣ်ဒုးန့ၣ် လဲၤထီၣ်ရီဝဲထံနၤ မိၤဆိသ့ၣ်ဖိလဲၤထီၣ်ဃဲတဝဲ, တၢ်လဲၤထီၣ်န့ၣ် ကွၢ်စူၣ်တၢ်ကယီကယီ လဲၤထီၣ်ပီထံဖိကျိန့ၣ် ဃဲ ဃဲ ဃဲလီၤတၢ်ထံၣ်ဒီးလံၣ်ဘီတဒုဒီးတၢ်ခွဲးထီၣ်ဝဲဖျဲးထီၣ်ဝဲန့ၣ်, အဝဲဒၣ်တံၤလီၤပဲပျိၢ်ကၠီၤပျိၢ်တခိၣ်န့ၣ်န့ၣ် ဒ်ဟီကနၤန့ၣ် လံၣ်ဘီတဒုန့ၣ် လီၤတဲာ်သီၣ်ဖၢကနၤ, ဘျီန့ၣ်တၢ်လဲၤကွၢ်ကနၤ, ပှၤ လံၣ်ဘီတဒုလီၤမၢ်နၤ လီၤတဲာ်ဖဲအံၤဒီးလီၤမၢ်နၤကလဲၣ် တၢ်လဲၤဃုဝ့ၤဝီၤဝဲဖဲန့ၣ်ဒီးယုၢ်နၤ တၢ်ကိးထီၣ်လံနၤ မိၤဆိလံတကံ ဝ့ၢ်ကၠီ ဟဲထီၣ်ဃုကၠီလံၣ်ဘီတဒု နတဲနဲဒီးလံၣ်ဘီအ့ၣ်ခးမ့ၢ်ဧါ, ဒီးလံၣ်ဘီတဒုလီၤတဲာ်ဝဲဒီးလီၤမၢ်နၤ, တၢ်ဃုဝ့ၤဝီၤဝဲခံဂၤန့ၣ် ဃု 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 ဃုလီၤတဘၣ်ဘၣ်, ဒီးလံၣ်ဘီတဒုန့ၣ် နလီၤတဲာ်န့ၣ် အသွံၣ်လီၢ်ဝဲနီၤလၢနၤ တထံၣ်ဝဲဘၣ်ဒီး, မ့ၢ်တထံၣ်ဘၣ်ဆိလီၤနၤတဝဲ ဟဲက့ၤလီၤ မိၤဆိလံတကံကွၢ်ထီၣ်ဝဲဒၣ် မိၤဆိသ့ၣ်ဖိမဲာ်တဝဲ, မ့ၢ်တတိၤကီၢ်ဘၣ်နာ်က့ဟဲက့ၤလီၤနၤ မ့ၢ်တထံၣ်ဘၣ်ဝံၤလီၤ, ပအီၣ်ဝဲဒၣ်လၢတၤဃီအ့ၣ်ခးန့ၣ်သၣ်ဒံး ဟဲက့ၤဖီဒိကိၢ်ထီၣ်ဒၣ်ဟီက့ၤ အီၣ်ဝဲဒၣ်ဟီလၢတၤဃီအ့ၣ်ခးန့ၣ်သၣ် က့ၤဟီဟဲက့ၤလီၤဒ့ဖိဟဲက့ၤလီၤ, ဘျီဒၣ်က့ၤလီၤခံဂၤန့ၣ် တၢ်က့ၤအီၣ်မ့ၤအီထံဃဲဃဲ, အီၣ်မ့ၤအီထံဃဲဃဲဒီးတကၠိဖိနၤလၢတဖျၢၣ်နၤ အိၣ်လၢကစၢၢ်ဒီခိၣ်န့ၣ် လီၤဂာ်လၢ ပှၤပိၢ်ရ့းလီၤလၢတဖျၢၣ်န့ၣ် သီၣ်ညါတိၤကျိၤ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 လၢတဖျၢၣ်န့ၣ် ဘၣ်တဖီၣ်ဟုန့ၣ်တဝဲ, တၢ်လီၤရ့းညါတိၤကျိၤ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 လီၤတဲာ်ဘၣ်ညီဝဲဒၣ်မိၤဆိလံတကံအမ့ၤခွးကပၤန့ၣ်တဝဲ, ဘၣ်ညီဒီးကပၢၤတဖျၢၣ်န့ၣ် ဖီၣ်အူကပၢၤတဖျၢၣ်န့ၣ် ဘံၣ်တၢ်ညီဆွးတဝဲ မိၤဆိသ့ၣ်ဖိဒုးစံၣ်ဃီလံန့ၣ်တပၤဒီး မိၤဆိလံတကံန့ၣ် ဂုၤဃီလၢလီၢ်ခံတစဲးတဝဲ, ပှၤလၢတဖျၢၣ်လီၤရ့းညီထုးကဲဘူးညီဆီလၢထံကျိဖိကပၤန့ၣ် တုၤတဝဲ, ဒီးလၢတဖျၢၣ်မ့ၢ်မတၤမၤလီၤရ့းဝဲလဲၣ်နၤ, ဒွးဒီးလၢနာ်က့ဒီးတခီတဘျီဒီးတကျၢၤတနူၤယဘၣ်ဒီး အဝဲ လီၤတဲာ်လီၤရ့းယဲလီၤသ့နၤ, အိၣ်လၢတၢ်ကပီၤကပၤဒီးမ့ၢ်ဆၣ်ဖိကီၢ်ဖိဟးယီၢ်ဘၣ်ဝဲတဲာ်ဘၣ်ဝဲယါန့ၣ်ဟါ တပာ်သူၣ်ပာ်သးနီတမံၤဘၣ်, တၢ်ခံဂၤန့ၣ်န့ၣ် ဆ့ၣ်နီၤန့ၣ်ထံၣ်လီၤလၢပှၤကဒံပှဲၤခံဂၤဒဲးလီၤ, ပှၤပျံၤတၢ်တအိၣ်နီတဂၤဘၣ်တၢ်ခံဂၤန့ၣ်, ဖဲန့ၣ်ဘျီန့ၣ် တၢ်ဆ့ၣ်နီၤဃဲကနၤလီၤန့ၣ် တၢ်အီၣ်မ့ၤတဝံၤဒံးဒီး တၢ်က့ၤကွၢ်ဒီးကပၢၤတဖျၢၣ်ဒီးဘံၣ်တၢ်လၢာ်နၤ တၢ်အံၤအါလၢ်, ကၢ်အံၤတဘၢဘၢဟီနၤ တၢ်က့ၤတီဖျၢၣ်ထီၣ်ဝဲဒၣ်ကပၢၤတဖျၢၣ်န့ၣ်ဘျီန့ၣ် ကွၢ်တဲဝဲ ဒ့ဖိ ကၠီ ခဲမဟါမးနီၤ ပဖီမူနီၣ်ဝဲဒၣ်လၢတၤဃီ ပကၣ်ဃ့ဒီးတၤဃီညၣ်ဃ့မ့ၢ်ဘၣ်ဂီၢ်န့ၣ် ပကခွဲးဃ့အီၣ်တစဲးနၤ, အလါခံဂၤန့ၣ် ဆ့ၣ်နီၤထံသးဃဲကနၤတၢ်နံၤဘျီန့ၣ် တကၠိဖိလီၤ မုၢ်ထူၣ်ထီၣ်ကယီကယီဘျီန့ၣ် တၢ်လဲၤဃုခးထီၣ်တၢ်လံနၤ တၢ်လဲၤဃုခးတၢ် ပီလီၤသးခံခံဂၤန့ၣ်, ပှၢ်မိၤဆိလံတကံဒီးတၢ်ဖျဲးဒီး အဝဲတံၤလီၤတခိၣ်န့ၣ် နီၣ်ထံၣ်တဘၣ် မ့မ့ၢ်လၢတၢ်မၢဝဲဒၣ်ဆိလၢ မိၤဆိသ့ၣ်ဖိန့ၣ် ဂီၢ်လီၤဝဲဒၣ်အကျိတခိၣ်န့ၣ် မးမးလီၤနၤ, တၢ်လဲၤတိၤကီၢ်ဆီမံၤမ့ၢ်ခးဝဲ, တိၤကီၢ်လံၣ်ဘီခးဝဲ, တိၤကီၢ်တၤအုးအခး တိၤကီၢ်ဘီၣ်သိၣ်အခး တိၤကီၢ်တၤဃီအခးတဲဝဲ တၢ်န့ၣ်ဒုး ဟဲက့ၤခးဖှိၣ်လီၤန့ၣ် ဟဲက့ၤလိဃ့ထီၣ်ဒီးဝဲလံနၤ ဟဲက့ၤမၤလီၤဝဲဃဲကိးလီၤကါလီၤကဒီးဝဲ, ဟဲက့ၤမံမုၢ်နၤခီဘျီန့ၣ် တဲဝဲဒၣ်, ကၣ်ဃ့ဒၣ်ဃဲဃဲ အမၤလီၤကဖးမ့ၣ်အူကယီကယီခံဂၤန့ၣ်န့ၣ် မံလၢတၢ်ကပၤန့ၣ်, ဒွးန့ၣ် မိၤဆိလံတကံန့ၣ် ဆိကမိၣ်လီၤသးတၢ်တနၤယဲဒုး မၤသးတၢ်တမုာ်တယုၢ်အါဒိၣ်ဒိၣ်ဘၣ်နၤ, ဘ့ၣ်ဖိမတၤဖိ ကုဖိမတၤဖိ မၤသး မၤသးဒ်သိး ဆိၣ်ကံၢ်သးထီၣ်ကယီကယီန့ၣ် လဲၤလိၣ်ယၤလဲၣ်နာ်က့ဒီး တၢ်နၤယၤဒုးတမၤလၢမ့ၣ်အူကပၤတဝၢ်ဘၣ်, ဘၣ်မၤလၢတၢ်ကပၤတစဲးနာ်က့ဒီး ဘၣ်ခိးကွၢ်ဟုၣ်ဃာ်တၢ်တစဲးနၤဧၢ, တၢ်နၤယၤဒုး တၢ်ဘၣ်ယၤတမျိုးနၤ တမုာ်တဝၢ်ဘၣ်, ဘျီတၢ်တဲထီၣ်မိၤဆိသ့ၣ်ဖိမဲာ်ဒ့ဖိ, မံလၢဖးပှၤကွၢ်ထံးတဂ့ၤအီၤတနၤယၤ, အဝဲဒၣ်ပမံလၢအဝဲတၢ်ညၣ်ဃ့မ့ၣ်အူကပၤတဂ့ၤ တၢ်နၤယၤန့ၣ် မၤသး တၢ်တစံးတပ့ၤဘၣ်အဃိန့ၣ် ပကဆီတလဲပလီၢ်တစဲး တၢ်ဆီတလဲအလီၢ်မံဃဲကနၤဘျီန့ၣ် တၢ်အိၣ်လၢမုၢ်နၤခီမုၢ်ဟါလီၤလံနၤ, လၢကပီၤကြၢးနၤတၢ်နၤန့ၣ်ဒုးတဲဝဲ, ခံဂၤန့ၣ်ဒုးတသီတသဲဘၣ်, အီၣ်ဒီးတဘျုးဃဲဃဲအ့ၣ်အီၤတဘျုးန့ၣ်, ပြဲပြဲန့ၣ် ထးခိၣ်ဟိညွဲညွဲခံဂၤန့ၣ်န့ၣ်, တၢ်ထိပှဲၤလီၤဖြဲးဖြဲးတၢ်တသီၣ်ဘၣ်နၤ, ကနၣ်တၢ်ကပၤန့ၣ် တၢ်သီၣ်လံဃီဃါဃီဃါဃီဃါတဲဝဲ, တၢ်သီၣ်လံဃီဃါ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 , တ တကၠိဖိတၢ်သီၣ် ခြဲခြဲခြဲလၢတၢ်ကပၤသ့ၣ်လၣ်အူသီၣ်ဃီဃါဃီဃါ, အါ မတၤလဲၣ်ခွါ, မတၤလဲၣ်နၤ, အိၣ်ဆိးသ့ၣ်ဖိန့ၣ် အဖီထီၣ်ဝဲဒၣ်ဒီး အကျိပဲပျိတံၢ်လီၤတခိၣ်န့ၣ် ဃဲကနၤန့ၣ်, ဂီၢ်ဟီၣ်လိၤလိၤ အိၣ်တၢ်သီၣ်န့ၣ်, တကၠိဖိဘျီန့ၣ် တၢ်ကွၢ်ပှၤ, ဖံသးပှၢ်တဂၤနၤဧၢ, ဖံသးပှၢ်တဂၤခိၣ်ဆူၣ်ဖုရူနၢ်ဖုရူ, ဟဲဃီၤလၢတၢ်ကပၤန့ၣ်, တၢ်အိၣ်ဖးယံၤ တၢ်ဘုးကၠိဝဲဒၣ်စုဒ့န့ၣ် တၢ်မၤစုဒ့ဖးထီတခီနၤ တၢ်ဘုးကၠိထီၣ်ဝဲဒၣ်တၢ်ညၣ်ဃ့န့ၣ်လၢ အဝဲ မိၤဆိလံတကံဒီး မိၤဆိသ့ၣ်ဖိအလိဃ့ဝဲဒၣ် အဝဲထိးမံၤညၣ်မ့ၢ်ဂ့ၤ တၢ်ဃီၤညၣ်မ့ၢ်ဂ့ၤ လၢဃ့ခိၣ်ဖဲန့ၣ်န့ၣ်, တၢ်ဘုးကၠိထီၣ်စုဃဲကနၤန့ၣ် စုဒ့ဖးထီတဝဲ, အစုဒ့ဖးထီဘျီန့ၣ် အစုညါသးနာ်က့ဖးလဲၢ်တဝဲ, တၢ်ဂီၤဖံသးပှၢ်န့ၣ် တၢ်ဆ့ၣ်နီၤလၢသ့ၣ်ခီၣ်ထံးန့ၣ် တၢ်ဂီၤကၠိဃီၤလီၤအစုလီၤ, တၢ်ကၠီထီၣ်ဝဲဒၣ်အဝဲ တၢ်ညၣ်ဃ့န့ၣ်တကၠီတဝဲ တၢ်ကၠီထီၣ်ဝဲတၢ်ကၠီဘျီန့ၣ် ဝ့ၢ်ဒီး တၢ်ကၠီဒုးတၢ်တၢ်ဃ့တဃ့တၢ်တၢ်ကလၢာ်ဟီဒီး အ့ၣ်ဟ့ၣ် မိၤဆိလံတကံကွၢ်န့ၣ် အတၢ်လၢ်လဲၣ်နၤ တၢ်နၤညါ, ဒီးပှၤတဂၤဒီး စုဒ့တခီဖးလဲၢ်ဒီး တၢ်ကၠီထီၣ်ဒီးတၢ်ညၣ်ဃ့တခါကလၢာ်မး, မၤယါတဂ့ၤသုနၤ, အါ မၤပ့ၢ်ဝဲလဲၣ် နမၤယါလံ ကၢ်ဃ့ဒၣ်တဃ့ဒံးဘၣ်ဃီဒီး နဟဲခိးအီၣ်ယၤဒုးညီဝဲလဲၣ်နၤ မုၢ်ဂၤဧၢဖံဧၢ မၤပ့ၢ်ဝဲလံနၤအံၤ မိၤဆိသ့ၣ်ဖိဒုးပျံၤထီၣ်တၢ်လံတဝဲ တၢ်တဘျီညါန့ၣ်ဒုး မိၤဆိသ့ၣ်ဖိန့ၣ် တဟးတိၢ်ဝဲဒၣ်ယဲန့ၣ်နီတဘျီဘၣ်နၤ, တၢ်ဟဲက့ၤသုးဝဲဒၣ်သးကယီကယီလၢမိၤဆိလံတကံအိၣ်န့ၣ်, အါ ကၠီနတၢ်အံၤဒုးပှၢ်နၤ တၢ်တခါဒုးလီၤဆီနၤ, တတိၢ်ကီၢ်ဘၣ်တၢ်ကၢနီတဘျီဘၣ်လဲၣ်, အ့ၣ်ဟ့ၣ် မိၤဆိလံတကံတၢ်ကွၢ်ဃီၤဝဲဒၣ်မိၤဆိသ့ၣ်ဖိမဲာ်နၤ အါဒ့ဖိ လၢ တၢ်ရဲၣ်န့ၣ် ကၠီဟးတိၢ်ဘူၣ်ဘၣ်ဘျဲးလံနလိၣ်ကိၢ်ဘၣ်နၤ, အ့ၣ်ဟ့ၣ် မ့ၢ်တိၢ်ကိၢ်ဘူၣ်ဘၣ်ဘျဲးကိးညါ ဘၣ်ယိၣ်လၢနကပျံၤတၢ်ယိၣ်ဟီနၤ မိၤဆိသ့ၣ်ဖိတၢ်ကွၢ်ထီၣ်ဝဲဒၣ် မိၤဆိလံတကံမဲာ်န့ၣ်, အါလၢ ဟးတိၢ်ဘူၣ်ဘၣ်ဘျဲးလံနၤတဂၤ နမၤယါလဲၣ်နၤ နပျံၤတၢ်အီၤ က့မ့ၢ်နကဒံပှဲၤယံၤဒီး နဟဲက့ၤဂုၤအီၤနသးဒီယုၢ်လၢယကပာ်ယါလဲၣ်လၢတၢ်ကိၢ်တၢ်ကဲၤထီၣ်လံနၤ မၤတပ့ၢ်လဲၣ် တၢ်ခါအံၤ, တကၠိဖိဘျီန့ၣ်န့ၣ် တၢ်တဲဝဲဒၣ်ဖံသးပှၢ်တဂၤန့ၣ်န့ၣ်, တၢ်ဘုးထီၣ်ဝဲဒီးစုဒ့တဟဲယိဃီဒီးစုဒ့ဃီကနၤ တၢ်ကၠီထီၣ်ဝဲဒၣ် ဃ့တဃ့န့ၣ် တၢ်ကၠီထီၣ်လၢဃ့တဘ့ၣ်န့ၣ် ဒီဘ့ၣ်န့ၣ် တၢ်လဲၤက့ၤဃီလၢတၢ်ကပၤန့ၣ်, လၢကပီၤနၤ, လၢကပီၤလီၤန့ၣ် တၢ်ကွၢ်လီၤဝဲအါ, ဖံသးပှၢ်တဂၤဒုးတညီဘၣ်နၤ တၢ်က့ၤကၠီလၢတၢ်ညၣ်ဃ့လၢာ်ကၠီယါဒုးပ့ၢ်ဝဲလဲၣ်နၤ, တကၠိဖိတၢ်က့ၤဃီ ဃီဃာ်ဃီဃာ်ဃီဃာ်တၢ်သီ ဃီဃာ်ဃီဃာ်န့ၣ် က့ၤဃီလီၤကဒၢပ့ၢ်နၤ ဘျီဒုးမိၤဆိလံတကံဒီး မိၤဆိသ့ၣ်ဖိခံဂၤန့ၣ်ဒုးသီၣ်တဘူၣ်လၢၤဘၣ် တၢ်မံနီၤအိၣ်ဃိဒိဃဲကနၤန့ၣ်, တၢ်မံလီၤ, တသီၣ်တသဲလၢၤဘၣ် မံမုၢ်ဆ့ၣ်ထီၣ်ဘျီန့ၣ် ပှၤနၤ, မိၤဆိသ့ၣ်ဖိကွၢ်ထီၣ်ဝဲဒၣ်မိၤဆိလံတကံမဲာ်န့ၣ် ပှၤ ကၠီတၢ်တခါဒုးတညီဘၣ်လဲၣ် မံတၢ်လိၣ်မံတမုာ်လၢၤဘၣ်နၤ သီၣ်တနၤဒုး မံတမုာ်လၢၤဘၣ်, မၤပ့ၢ်လၢၤဝဲလဲၣ်နၤအံၤ, ပှၤ အ့ဟ့ၣ် မၤတပ့ၢ်ယါလဲၣ် ပကလဲၤဃုခးဒီးဝဲတၢ်ဃီတဒုနၤတဝဲ မုၢ်ဆ့ၣ်ထီၣ်သီန့ၣ် တၢ်လဲၤခးန့ၢ်ဒီးတၢ်ဃီတဒု ဟဲက့ၤလိဃ့လီၤဝဲဃ့ဃ့လီၤန့ၣ်, တၢ်ဒၢနုာ်ဝဲလၢကီၢ်ထဲတဲပူၤလံနၤ တဘျီညါန့ၣ်ဒုး, ဒၢနုာ်ဝဲလၢကီၢ်ထဲတဲပူၤလီၤန့ၣ်, ပှၤတၢ်နၤအံၤန့ၣ်ဒုး ဒွးဖံသးပှၢ်တဂၤမ့ၢ်ကဟဲဒၣ်နၤ, ခိးလိဃ့လီၤဒီးဝဲဒၣ်လၢတၢ်ညၣ်လၢအသီလၢတဃ့ဒံးဘၣ်ဒီးန့ၣ် တၢ်လိဃ့လီၤဒီးလံနၤ မုၢ်ဟါခီဒီးလီၤနၤ ဖံသးပှၢ်န့ၣ်ဟဲဒီးလံနၤ တၢ်တဝဲ, ဖံသးပှၢ်ဟဲယီၤအစုဒ့ထံၣ်အီၤန့ၣ် မိၤဆိလံတကံဂီၢ်ဃီဒၣ်ပဲပျိတခိၣ်တံၢ်လီၤတခိၣ်န့ၣ် လီၤလီၤဝဲပှၤစုညါသးတခီန့ၣ်တဝဲ, တၢ်ဖျဲးလီၤညီသီညါဒံးဟီကနၤန့ၣ်န့ၣ်, အ့ အ့ လံန့ၣ်တဂၤဒုးန့ၣ် ဂဲၤပျုၢ်ထီၣ်လံနၤ, တၢ်စုညါသးတခီန့ၣ် ထူၣ်ဖျိတဝဲ, တဝဲဖံသးပှၢ်န့ၣ် ဂဲၤပျုၢ်ထီၣ်န့ၣ် တၢ်ဟဲကဝီၤထီၣ်ညီမ့ၢ်အ့ၣ်ဖးဆါထီၣ်န့ၣ် တၢ်ဖှံဝ့ၢ်ဝီၤညါ ဖရူဖရါ ဖရူဖရါဖဲန့ၣ်န့ၣ်, တၢ်ဖီထီၣ်ဒီးလၢၢ်ဆီ တၢ်ဖီထီၣ်ဒီးမ့ၢ်အ့ၣ်ဖးဆါထီၣ်န့ၣ် တၢ်ကဝီၤထီၣ်ညီစုဒ့ခံခီန့ၣ် တၢ်ဖှံဝ့ၢ်ဝီၤညီဝဲဖဲန့ၣ်န့ၣ်, ပှၤမိၤဆိသ့ၣ်ဖိဒုး မ့ၢ်အ့ၣ်ဘၣ်တလိၣ်ခံလိၣ်နၤ ကၠီထံၣ်သးအံၤလီၤနၤ သီၣ်တဘူၣ်လၢၤဘၣ်တဘျီညါဒုး, မိၤဆိလံတကံနၤတသီၣ်လၢၤဘၣ်နၤ, အိၣ်ဃိဒိဃဲ အိၣ်ဃိဒိဃဲတဝဲ, ခွဲးတံၢ်လိာ်သးခံဂၤန့ၣ် အိၣ်ဃိဒိဃဲ သီၣ်တဂ့ၤ သီၣ်တဂ့ၤ, အ့ တၢ်တဂၤဒုးဆူၣ်တၢ်လံ တဘျီညါဒုး ယါခီပမ့ၢ်သီၣ်ဒီး ဟဲလူၤကဝီၤ ဟဲလူၤကဟဲလူၤအီၣ်ဘၣ်လီၤဒၣ်အံၤဒုး, မၤပ့ၢ်လၢၤဘၣ်နၤ တကၠိဖိတၢ်ဂဲၤပျုၢ်တၢ်ဖံသးပှၢ်တၢ်န့ၣ် ကဲလၢသ့ၣ်ကစၢ်ဝါကစၢ်ပှၢ်ကစၢ်သ့ဒၣ်န့ၣ်ဒုး, ဂဲၤပျုၢ်ဝ့ၢ်ဝီၤမ့ၢ်မ့ၣ်အူမ့ၢ်အ့ၣ်ဖးဆါအ့ၣ်ဖျိးလၢကၠီမ့ၣ်အူ မ့ၢ်မတၤဒုးအတၢ်ဖံးတၢ်ညၣ်န့ၣ် ဖျိးလၢတၢ်ကပီၤကပၤလၢကၠီတကၠိဖိန့ၣ်, ပှၤတၢ်ကိးပသူဒီးသဲကလုၢ်ဖးဒိၣ်န့ၣ်န့ၣ် လၢပှၢ်ပူၤန့ၣ် တထံၣ်န့ၣ်တၢ်က့ၤလီၤနၤ, အ့ မ့မ့ၢ်မိၤဆိသ့ၣ်ဖိဒုးတဲဝဲဒၣ်ပှၤ ခွါဧၢ ကၠီဧၢ နခါဒုး ခိၣ်ထံခုၣ်လီၤညီလၢ ခီၣ်ညါခိၣ်ညါနၤပှၤ, တၢ်ဒုးခီၣ်ဒ့ချံလၢာ်ဒီးနၤအံၤ သူၣ်ကနိးသးကနိးလၢာ်မၤပ့ၢ်လၢၤဘၣ်နၤ, အါ မိၤဆိလံတကံတဝဲအါ, ဘၣ်ခးထွဲခံဒီးကျိတထံၣ်အသးတဘျီညါဒုးဒီး, မိၤဆိလံတကံန့ၣ် ဖျဲးဂီၢ်လီၤဒၣ်ကျိတခိၣ်န့ၣ် တၢ်ဒုးန့ၣ်က့ၤလီၤဝဲဒၣ်န့ၣ် တၢ်ကၠီဒီးမ့ၣ်အ့ၣ်တကၠီန့ၣ်, ပာ်အီၣ်ပသံဝဲ ပြီပြီ မ့ၣ်အ့ၣ်ဂီၤကၠီကၠိအံၤန့ၣ် ဖံသးပှၢ်ဒုန့ၣ် ဖီၣ်ထီၣ်မ့ၣ်အ့ၣ်ဖးဆါန့ၣ် တၢ်အီၣ်ညါသီၣ်ညါပြီပြးပြီပြး တၢ်က့ၤဃီန့ၣ် တၢ်ဖီၣ်ထီၣ်မ့ၣ်ကိးခံတကုာ် တၢ်အီၣ်ညါပြးပြး အဟ့တမီၢ်န့ၣ်ဟီဧါနၤ မိၤဆိလံတက့ၢ်ဂီၤလီၤဒီးကျိဒီးထံၣ်န့ၣ် တၢ်ဖျဲးလီၤသီၣ်ဒံဟီ ကနၣ်ဘျီန့ၣ်ဒုး ပှၤတကၠိဖိလၢနၤမ့ၢ်လၢၢ်အလ့အတၢ်ကပီၤတၢ်ကပၤန့ၣ် လၢၢ်ဖိပြံကဒံပြီဒီးလၢန့ၣ် လီၤရံးလီၤကၠီညါသီၣ်ညါကျူကျူကျါကျါ ပြူပြူပြးပြးကလါန့ၣ်န့ၣ် သ့ၣ်ဖိဝၣ်ဖိန့ၣ်သိးလၢစုမုၢ်ခီၣ်နၢၤတရၢၢ်န့ၣ်န့ၣ် လီၤဂာ်ညီလၢတၢ်ဟးတရူးတၢ်ဟးဖျ့ဖျိတၢ်ဟးတီပျ့ၤပျိၤတၢ်န့ၣ် သ့ၣ်ကုာ်တကုာ်န့ၣ်ဒုး ဟဲဟီၤလီၤလီၤဝဲမိၤဆိသ့ၣ်ဖိခိၣ်သၣ်ခံန့ၣ် ဝ့ၢ် မိၤဆိလံတက့ၢ် ဆီတအံၣ်လီၤဝဲဒၣ်မိၤဆိသ့ၣ်ဖိခိၣ်သၣ်ခံဒီးဟီၣ်ခိၣ်လိၤန့ၣ် ကၠီကနၤ မိၤဆိသ့ၣ်ဖိနၤဒ့ခံဘၣ်ဝဲဒၣ်ဒီးဟီၣ်ခိၣ်န့ၣ် ဟီၣ်ခိၣ်တမ့ၢ်လၢဟီၣ်ခိၣ်ကပၢၤဝဲနၤ ဟီၣ်ခိၣ်မၤဒီးဝဲတၢ်တဲဝဲ ဆီတအံၣ်လီၤဝဲဒၣ်မိၤဆိသ့ၣ်ဖိနၤဒ့ခံန့ၣ် ပြူၤနၤဖဲန့ၣ် မိၤဆိသ့ၣ်ဖိနၤဒ့ခံကၢ်ပြးနၤ သွံၣ်ကပြုၢ်ဖဲန့ၣ်ဘျီန့ၣ် ပှၤမိၤဆိလံတက့ၢ်တဝဲ သီၣ်တီကဲးရံၣ်တၢ်တဝီညါဒုးကီးတၢ်ကအီၣ်ပှၤနၤ နမ့ၢ်သီၣ်ဒုးတၢ်ဟဲကၠီၤထုးတၢ်အီၣ်ပှၤတၢ်ဟီ တၢ်သူၣ်ပှံၢ်ထီၣ်သးပှံၢ်ထီၣ်လံလံန့ၣ်ဂၤဒုး တကၠိဖိလၢတၢ်က့ၤလီၤလၢထံတြီၤဘၣ်န့ၣ် တၢ်သီၣ်ဘျူးပြးပြးပြး တကၠိဖိလၢလီၤမၢ်ပအဲၣ် ဖဲလီၤန့ၣ် မိၤဆိသ့ၣ်ဖိဒီးမိၤဆိလံတက့ၢ်ဒုး တၢ်တဲဃာ်ဝဲဒၣ် အဝဲတၢ်ညၣ်ဃ့တတဲာ်န့ၣ်ဒုး ပှၤ က့ၤဝံထီၣ်ဝဲဃဲနၤ အါခွါဘၣ်က့ၤလီၤနၤ တၢ်တဝီညါဒုး မၤပ့ၢ်လၢၤဘၣ် တၢ်တလိၣ်အံၤဒုး အိၣ်တမုာ်လၢၤဘၣ်နၤ ပှၢ်ဖိ ပှၢ်ပှၢ်တဘ့ၣ်နာ်က့ ပှၢ် တၢ်ဆူတစဲးန့ၣ် မ့ၢ်အံၤမ့ၢ်တဝဲ မ့ၢ်ကန့ၣ်န့ၣ် ပက့ၤထီၣ်လၢတၢ်ဖၢခိၣ်တစဲးနၤ ပကဆီလဲပတၢ်လီၢ်တၢ်ကျဲလီၤနၤ တၢ်က့ၤထီၣ်ဘျီန့ၣ် တၢ်ထံၣ်တၢ်သွံၣ်လီၢ်တခါဒီးနၤ တၢ်ထံၣ်တၢ်သွံၣ်လီၢ်လီၤ ပြဲးပြဲးတခါနၤ တၢ်က့ၤထီၣ်တကၠိဖိလီၤန့ၣ် မိၤဆိသ့ၣ်ဖိန့ၣ် လီၤဂာ်လၢတၢ်ဘၣ်အီၤတမျိုးအံၤနၤ မိၤဆိသ့ၣ်ဖိတၢ်န့ၣ် လီၤဂာ်ဒ်သိးလၢမ့ၢ် တၢ်လဲၤအီထံဖဲတၢ်ခီၣ်ထံးတခါန့ၣ် တဲဝဲဒၣ်တၢ်လီၤဆီဘၣ်အီၤနၤ စးထီၣ်ဖဲတၢ်အီထံတခါန့ၣ်ဝံၤဘျီန့ၣ် တၢ်ပလၢၢ်ဘၣ်တမုာ်လၢၤဘၣ် တၢ်ကွၢ်လၢဒၣ်မိၤဆိလံတက့ၢ်မဲာ်န့ၣ် တဲဝဲဒၣ်ဘၣ်အီၣ်နၤဟီဧါတဲဝဲ ဘၣ်အီၣ်နၤဟီဧါ တၢ်တဲတၢ်ကလုၢ် မိၤဆိသ့ၣ်ဖိန့ၣ် တၢ်ကလုၢ်သီၣ်ထီၣ်က့ၤလီၤလၢ တၢ်ကွၢ်ထီၣ်မိၤဆိလံတက့ၢ်န့ၣ်မဲာ်န့ၣ် တၢ်တဲက့ၤဝဲဒီယုၢ်လၢဘၣ်အီၣ်နၤဟီဧါတဲဝဲ ဘၣ်အီၣ်နၤဟီဧါနၤတဂၤ နဟးဒီယုၢ်လၢပှၢ်ပူၤယါအလၣ် နဟဲခးအီၣ်တၢ်က့ၤတမုၢ်နီတဘျီလဲၣ်လဲၣ် ပက့ၤဟီယါနၤ ဘၣ်အီၣ်နၤဟီဧါ အ့ဟ့ မိၤဆိလံတက့ၢ်ကွၢ်ဃီၤဝဲဒၣ် တၢ်ပှၤတဂၤဒီးကလီၤဟီ မိၤဆိပီလိာ်သးခံ တဲလိာ်သးဒၣ်လၢဘၣ်အီၣ်နၤဟီဧါဘျီ နဒၣ်အံၤလဲၤလိာ်ယါလဲၣ်နၤ မိၤဆိသ့ၣ်ဖိနာ်က့လီၤဂာ်လၢ တၢ်ဂဲၤအီၤတခါခါလံနၤ လီၤဂာ်လၢပှၢ်ပူၤန့ၣ် တၢ်လီၢ်ဆူၣ်တၢ်လီၢ်ကိၤအဃိန့ၣ် ဒ်သိးတၢ်နုာ်လီၤလၢအသူၣ်ပူၤသးပူၤဧါ မ့ၢ်တၢ်ဒုးသ့ၣ်ညါဘၣ်တခါခါန့ၣ် လီၤဂာ်လၢ တၢ်ဘၣ်တမျိုးထီၣ်လံနၤ တကၠိဖိလီၤန့ၣ် မိၤဆိလံတက့ၢ်ဆိကမိၣ်ဝဲနၤ နၢ်တၢ်နဟးပီလိာ်သးခံဒီးယၤ နပျုၢ်နရီထီၣ်ဟီဧါ နတဲလၢနဘၣ်အီၣ်ယၤဟီဒီး နအီၣ်ဝဲထံၣ်သုတဝဲ အလါ မိၤဆိလံတက့ၢ်ဒဲဃီၤဝဲဒၣ် မိၤဆိသ့ၣ်ဖိမဲာ်န့ၣ်ဖးကနၤ ဘၣ်တီတီဖဲနၤဒ့ခံကါတတီၤန့ၣ်လီၤန့ၣ် မိၤဆိသ့ၣ်ဖိတဲ အါ နပျုၢ်ဧါနၤ နဒဲပသ့ၣ်ဝဲမဲာ်သၣ်တထံၣ် မဲာ်သၣ်ဆံၣ်လါဘၣ်တီတီနၤဒ့ခံကါလီၤဒီး နတဲဝဲအါ အ့ဟ့ နတဲယၤဖဲမုၢ်ကၢနနီၣ်ဘၣ်ယၤ နကအီၣ်ယၤဟီ နကအီၣ်ယၤဟီဒီးကလီၤဟီ နတၢ်ကတိၤတတိၢ်တၢ်ဝံၤနီတဘျီ နတဲဒီယုၢ်လၢနကအီၣ်ကဒါက့ၤယၤ နဆိကမိၣ်နဆိကမိၣ်ယၤလီၤဟီ အါလါ ယတတဲနၤနီတထံၣ်ဘၣ်န့ၣ် မိၤဆိသ့ၣ်ဖိတဝဲ မိၤဆိလံတက့ၢ်တဝဲ နတဲဒၣ်ဝံၤနသံဖဲမုၢ်ကၢတဝီခံဝီဟီဧါ နတနီၣ်နသးဘၣ် နတဲဒၣ်ဝံၤနသးပနီၣ်မ့ၢ်နပျုၢ်ဟီနၤ အ့ဟ့ တဲလိာ်သးတၢ်ခံဂၤန့ၣ် ပ့ၤပိာ်လိာ်သးတကၠိဖိလီၤနၤ မိၤဆိသ့ၣ်ဖိတဘျီန့ၣ် မိၤဆိသ့ၣ်ဖိတၢ်န့ၣ် လီၤဂာ်ဒ်သိးလၢ တၢ်နုာ်လီၤလၢအသးပူၤ တၢ်နုာ်လီၤလၢအမိၢ်ပှၢ်ပူၤတခါလံတဘျီညါန့ၣ်ဒုး သူၣ်ပှံၢ်ထီၣ်သးပှံၢ်ထီၣ် တၢ်တၢၤလီၤဝဲ တၢ်ဘျံးလီၤဝဲဒၣ်ကျိ အဝဲဒၣ်ပဲပျိၢ်တခိၣ် ကၠီၤပျိၢ်တခိၣ်ဃီ ဝဲဒၣ်လၢမိၤဆိလံတက့ၢ်ဃီန့ၣ်အခိၣ်န့ၣ် တၢ်ဘျံးလီၤဝဲအထၢၣ်မီၢ်လီၤန့ၣ် တၢ်စၢလီၤတၢ်ညၣ်လၢအဝံဝဲတပူၤ တၢ်ညၣ်ဃ့တပူၤန့ၣ် ဖိကနၤ အ့ဟ့ မိၤဆိလံတက့ၢ်ဆိကမိၣ်အီၤ ပှၤတဂၤကါအံၤဟီနၤ မိၤဆိလံတက့ၢ်လၢ အဝဲအသးနါပှၢ်လိၤအဖဲလိၤန့ၣ် ဘၣ်ဃးလၢတၢ်လီၢ်မၢဆူၣ်မ့ၢ်ဂ့ၤ တၢ်လီၢ်မၢကိၢ်မ့ၢ်ဂ့ၤ တၢ်လီၢ်လၢတၢ်လီၢ်မၢတဘၣ်ဂီၢ်ဘၣ်စးလၢၤဘၣ် တၢ်လီၢ် တၢ်အိၣ်သးမၢတဘၣ်လီၢ်ဘၣ်စးလၢၤဘၣ်န့ၣ် ဘၣ်ထုးထီၣ်သူဝဲဒၣ်တၢ်ကမူၣ်တခါတဲဝဲ တၢ်ကမူၣ်တခါန့ၣ် အကဲမတၤကမူၣ်လဲၣ်တဲဝဲ တၢ်ကမူၣ်တခါန့ၣ် ကဲဝဲဒၣ်ဖုဖးဒိၣ်လၢညါတၢ်န့ၣ် အဃံကမူၣ်နၤတဲဝဲ ဖုဖးဒိၣ်အဃံကမူၣ်တခါန့ၣ်န့ၣ် တၢ်တဲတၢ်တဲစိၤက့ၤဝဲဒၣ်န့ၣ် တဲဝဲ ဖုဖးဒိၣ်တၢ်န့ၣ်န့ၣ် မ့ၢ်ဘၣ်ဃးလၢတၢ်ဝံတၢ်ကလၤန့ၣ် ပှၤပျံၤအီၤတဲာ်တဲဝဲ ဒီးဘၣ်ဃးလၢတၢ်မနုၤလီၤ တၢ်ပှၤဝံပှၤနါမနုၤလီၤလၢပှၤတအိၣ်ပူၤမ့ၢ်ဂ့ၤ, မ့ၢ်ထီၣ်ဒိးပှၤညီမ့ၢ်ဂ့ၤ, တၢ်ဝံတၢ်နါမ့ၢ်ထီၣ်ဒိးပှၤညီမ့ၢ်ဂ့ၤရၢန့ၣ်န့ၣ် ပှၤကဘၣ်သူဝဲဒၣ်လၢဖုဖးဒိၣ်တၢ်န့ၣ် အဃံတဲဝဲ အဃံကမူၣ်ခါန့ၣ်, နမ့ၢ်သူန့ၣ်န့ၣ် တဲဝဲဒၣ်အဘျါလီၤ နခးပှၤကညီန့ၣ်န့ၣ် ပှၤမ့ၢ်ဝံထီၣ်နါထီၣ်န့ၣ် တၢ်ဝံတၢ်နါသံလီၤ. နာ်က့န့ၣ် ဖဲန့ၣ်ဆၢကတီၢ်န့ၣ် မိၤဆိလံတကံန့ၣ် ဆိကမိၣ်ထီၣ်အါ ဘၣ်မဲာ်နၤ ဘၣ်ဆါဝဲဒၣ်ခါတၢ်ထုးထီၣ်ဝဲဃဲ မၤထီၣ်တၢ်မုၢ်ဝဲန့ၣ်ဃဲ တၢ်ဆွံနုာ်ဝဲဒၣ်လၢကးဖိလိၤန့ၣ် ဃဲကနၤ တၢ်ဖှူဝဲပျဲၤပျဲၤပျဲၤ တၢ်ဖှူလဲၤလီၤဒီး အဝဲအကစၢ်ကျိလၢအကစၢ်ဝံကိးမုၢ်နံၤကိးမုၢ်နၤ ဟးဝံလၢပှၢ်ပူၤတခိၣ်န့ၣ်န့ၣ် ဖှူလဲၤထီၣ်ဒီးကျိတခိၣ်န့ၣ် ဃဲကနၤလီၤန့ၣ် တၢ်တံၤလီၤဝဲဒၣ်ဒီးလူၢ်ချံတတိၢ်ဃဲကနၤ တၢ်ဖှူတၢ်မၤဘၣ်ကၠီၣ် တၢ်မၤဝဲဒၣ်ဒီး ဖုသးပှၢ်န့ၣ် အဃံကမူၣ်န့ၣ် ကဲးကဲးတဝဲ ဘျီန့ၣ် တၢ်ကွၢ်လီၤဝဲဒၣ် မိၤဆိသံးဖိမဲာ်န့ၣ်ဒုး မိၤဆိသံးဖိတဂၤဒုး တညီလၢၤဘၣ်နၤ, ပှၤတဂၤကထီဒါက့ၤယၤဒ်လဲၣ်နၤ, ဟးပိာ်လိာ်သးခံဒီးယၤဒီး မ့ၢ်တၢ်ကါအံၤ မ့ၢ်တၢ်မၤသးသ့ယဲလဲၣ်နၤ. တၢ်ပှၤတကၠိဖိမိၤဆိသံးဖိန့ၣ် တၢ်စံၣ်ထီၣ်လၢကစၢၢ်ပၤန့ၣ် တူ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 တစံၣ်ထီၣ်လံနၤ. အ့ဟ့ တဘၢန့ၣ်ဟီနၤ တၢ်ဘျံးလီၤဝံၤဒီးကျိဒီးဝၣ်တၢ်စံၣ်ထီၣ်န့ၣ် ခီၣ်ဖံးခီၣ်ဖျီၣ်တပၣ်လၢၤဘၣ်. မိၤဆိသံးဖိဝံထီၣ်ဝဲဒၣ် အဝဲပဲပျိၢ်သူလဲတခိၣ်န့ၣ် ဃဲကနၤဘျးထီၣ်ဝဲလၢယီၢ်အဝဲအဖံဘၣ်လိၤန့ၣ် တၢ်တီထီၣ်ဒီးဝဲဒၣ်ဒီးတၢ်ညၣ်ဃ့တပူၤန့ၣ် တၢ်ထီၣ်ကစၢၢ်အံၤလီၤနၤ, ထီၣ်ဒီးလံနၤ. လဲၤထီၣ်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 တုၤလၢကစၢၢ်ဒီခိၣ်ဘျီန့ၣ် တဲဝဲဒၣ်လၢမိၤဆိသံးဖိန့ၣ် တၢ်ကွၢ်လီၤညါဒၣ် မိၤဆိလံတကံၢ်မဲာ်န့ၣ် မၢယုၢ်နၤ, မဲာ်သၣ်ချံန့ၣ်အိၣ်ညါအဂီၤတုၤနၤ တဘျီညါန့ၣ်ဒုး တၢ်အိးထီၣ်ညါကိာ်ပူၤန့ၣ် တၢ်ပှၤတၢ်ကိးညါဒ်သိးဘီၣ်သိၣ်ကလုၢ်သီၣ်န့ၣ် တၢ်ကညီၤထီၣ်ညါဟၢဟၢန့ၣ် တၢ်ဆံးနီၤဖဲန့ၣ်န့ၣ် တၢ်ကွၢ်ထံလီၤဝဲဒၣ်မိၤဆိလံတကံၢ်မဲာ်န့ၣ် ဃဲဃဲ အီ နၤတဂၤအံၤ ကါအံၤဟီနၤ ပိာ်လိာ်သးခံဒီး နကဂဲၤက့ၤလၢနသရၣ်ဒုးမ့ၢ်ဝဲလဲၣ်နၤ. မိၤဆိလံတကံၢ်ဂီၤလီၤဝဲဒၣ်ပဲပျိၢ်တခိၣ်န့ၣ် လိၤလိၤဝဲဒၣ်လၢမိၤဆိသံးဖိအသးနါပှၢ်န့ၣ် ကွၢ် ဘၣ်ခးမ့ၢ်တဘၣ်ခးဘၣ်လဲၣ် မ့ၢ်ခးသံဒုး တၢ်အံၤဒီးယပှၤဖိတဂၤမ့ၢ်သံညီဒုး ကမၣ်လၢကၠီနၤတၢ်အံၤ ဆိကမိၣ် အဟ့ပိာ်ခွါလီၤနၤ တၢ်တခါဒုး တၢ်ကဘၣ်မ့ၢ်လၢတၢ်ထီၣ်ဒိးလံနၤ, တၢ်ကဘၣ်ဒိးတမံၤမံၤဝဲဒုးပှၤအံၤဒုး ပှၢ်တကၠိဖိလီၤန့ၣ် မိၤဆိသံးဖိန့ၣ် တၢ်ဟဲစံၣ်ဃီညါ တူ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 မၢယုၢ်လၢဘျီန့ၣ် မိၤဆိလံတကံၢ်ဘျံးလီၤပဲပျိၢ်တခိၣ်န့ၣ် တံၤလီၤတခိၣ်န့ၣ်န့ၣ် ဂီၢ်ဃီလိၤလိၤ မိၤဆိသံးဖိဟဲစံၣ်ဃီလီၤန့ၣ် ဟဲဃီဘိတုၤဒီး မိၤဆိလံတကံၢ်န့ၣ်ခွဲးလီၤနၤတဝဲ ခွဲးလီၤစုမုၢ်က့ၣ်ထီၣ်ဒီးပိၢ်ထီၣ်ဝဲန့ၣ် လၢပိၢ်ထီၣ်ဘံဟီနၤဒီး လၢန့ၣ် မိၤဆိသံးဖိန့ၣ်ရ့းလီၤဖၢတဝဲ မိၤဆိသံးဖိရ့းလီၤဖၢဘျီန့ၣ် ပှၤတဝဲ မိၤဆိသံးဖိတဂၤန့ၣ် ဒုးသးနါပှၢ်န့ၣ်ဒီးပဲပျိၢ်န့ၣ်ဒုးဘၣ်ပၢပၢန့ၣ်လံနၤ, ရ့းလီၤဖၢတကၠိဘျီန့ၣ် မိၤဆိလံတကံၢ်လဲၤဃီၤကွၢ်လံနၤ နၤတဂၤဒုးနသံနီၢ်ကီၢ်ဧါနၤ ဆိကမိၣ်ဝဲလၢသးပူၤဒုး မ့ၢ်သံဒီးမၤတဘၣ်လၢၤဘၣ်နၤ တၢ်တခါဒုးနဝံထီၣ်နါထီၣ်ဒီး နကလူၤအ့ၣ်ကဒါလၢယၤဒုး မၤပ့ၢ်ဝဲလဲၣ်နၤ, မ့ၢ်တခးနၤဝဲဒုး ပှၤဘၣ်ဒီသဒၢလီၤသးအံၤလီၤဒီး မ့ၢ်တခးနၤဝဲဒုးလၢနၤက့ၤကသံလီၤဒီး အဃိန့ၣ်ဒုး ဖျဲးလီၤနၤ, တၢ်လဲၤကွၢ်ထံဝဲတကၠိဖိဘျီန့ၣ် မိၤဆိသံးဖိအသးနါပှၢ်လၢကျိချံဘၣ်လီၢ်ရၢၢ်န့ၣ် လီၤမၢ်ဝံၤလၢကၠီတဝဲ, တၢ်ပူၤလီၢ်ရၢၢ်န့ၣ်လီၤမၢ်, ဒီးတၢ်တဲဝဲဒၣ်ကွၢ်ဃီၤလၢတၢ်ကပၤန့ၣ်န့ၣ် တၢ်က့ၤစံၣ်လီၤသီၣ်ဒ်သိး သ့ၣ်လၢဝၣ်လၢ်န့ၣ် ဃိဖဲန့ၣ် ဖြိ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  တၢ်က့ၤစံၣ်လီၤတခါနၤ, တၢ်က့ၤစံၣ်လီၤစံၣ်လီၤစံၣ်လီၤတုၤလၢတၢ်တြီၤန့ၣ် တၢ်ကိးညီအၢကနၤန့ၣ် တၢ်လီၤဂာ်ဒ်သိးလၢပှၤစံၣ်လီၤပှၤလီၤဃံၤဖဲန့ၣ် ထၢရ့းလီၤသီၣ်တဂၤလၢ တၢ်ခီၣ်ထံးန့ၣ် ကိးညီအၢန့ၣ် ဖဲလီၤန့ၣ် မိၤဆိလံတကံၢ်တကွၢ်ထံလၢၤလၢမိၤဆိသံးဖိလၢၤဘၣ်နၤ, တၢ်လဲၤလီၤလူၤကွၢ်လၢတၢ်လီၤရ့းကိးသီၣ်တဒုန့ၣ်နၤ, တၢ်လဲၤလီၤကွၢ်ဃဲဃဲ တၢ်လဲၤလီၤကွၢ်တုၤဖဲန့ၣ်ဘျီန့ၣ် တၢ်ထံၣ်လၢလူၢ်ခ့သၣ်တဖျၢၣ်တဝဲ, ထံၣ်လၢလူၢ်ခ့သၣ်တဖျၢၣ်န့ၣ်ဘျီန့ၣ် လူၢ်ခ့သၣ်တဖျၢၣ်န့ၣ် ဖျိတကိးနၤ, လူၢ်ခ့သၣ်တဖျၢၣ်ဒုး မ့ၢ်ဖီဒီးလံၣ်ဘီ မ့ၢ်မ့ၢ်ဖီဒီးဆီမံၤဒုးန့ၣ် ကလဲၤနၤ, တၢ်ဖီဒီးလူၢ်ခ့သၣ်တဖျၢၣ်န့ၣ် တၢ်ဟဲက့ၤထီၣ်ကၠီဝဲဃဲဃဲ, တၢ်ဟဲက့ၤထီၣ်တုၤဝဲဒၣ်လၢ မိၤဆိသံးဖိရ့းလီၤလီၢ်ဘျီန့ၣ် တၢ်ကွၢ်လၢမိၤဆိသံးဖိတၢ်ဒီးတဘၣ်နီတမံၤလၢၤလဲၣ်နၤ ဒီးသးနါပှၢ်ဒီးတဖျိလၢၤဘၣ်, နၤဒုးနသံတန့ၢ်ဘၣ် ယသ့ၣ်ညါလံနၤ, တကၠိဖိတၢ်ပီလီၤသးခံ တကၠိဖိလီၤနၤ မိၤဆိသံးဖိန့ၣ် ဂဲၤဆၢထၢၣ်ကဒါဒီးလံနၤ နီၣ်ထီၣ်က့ၤအသးလံနၤ, တကၠိဖိတၢ်တဲဝဲဒၣ်ဖဲန့ၣ် မိၤဆိလံတကံၢ်ကွၢ်ဒီးမိၤဆိသံးဖိမဲာ်န့ၣ် တဲဝဲ ပှၢ်ခွါနမၤန့ၣ်ပ့ၢ်ဝဲသ့ဧါနၤ, ကၠီတဲ, နမၤန့ၣ်ပ့ၢ်ဝဲသ့ဧါ, နဟးလၢပှၢ် နကဟဲက့ၤအီၣ်ဂ့ၤလၢယၤဒုး နတဲလၢနကအီၣ်ယၤဒီး နကမၤဟဲက့ၤမၤသံကဒါယၤဒုး ယမၤပ့ၢ်ဝဲလဲၣ်နၤ မိၤဆိသံးဖိတဲဝဲဒၣ် ယတဲနၤ ယမၤန့ၣ် နီၣ်ထံၣ်ဝဲလဲၣ်နၤ, နဟးတဲဒၣ်ယၤန့ၣ်တဂ့ၤသု, အ့ဟ့ တတဲယၤန့ၣ်ဘၣ်လီၤ, ဖဲမုၢ်ကၢနၤ နဟဲနကိးကဲဘီၣ်သိၣ်ယဲဒီး တဲဝဲ နဟဲက့ၤစံၣ်ဃီလူၤငီၢ်က့ၤယၤတကွဲးဒၣ်, နကဟဲကအီၣ်ယၤဒီးအဃိန့ၣ် အဖျဲးလီၤမနုၤဒီးကျိဖဲမုၢ်ကၢတထံၣ်န့ၣ် နလီၤရ့းပၢမ့ၢ်အံၤ မိၤဆိသံးဖိဆိကမိၣ်ဝဲ တမ့ၢ်ဘၣ်နၤခွါ, တမ့ၢ်ဘၣ်နၤကၠီ, နအံၤ ကၠိဖိလၢယအဲၣ်ဒိးမံဖဲမုၢ်ကၢဒီး ယဆိကမိၣ်လၢယမံဘၣ်သးတစဲးဖိဟီနၤ, အါလၢနပျုၢ်သံယၤန့ၣ် မံဝဲသ့ယၤနၤ နကဟဲက့ၤအီၣ်ယၤလံတက့ၢ်နၤ, မ့ၢ်ကန့ၣ်ဒီးကသုတဝဲ, မ့ၢ်ဘျီန့ၣ်ပီလီၤက့ၤဒီးသးခံဒီးလံနၤ, မိၤဆိသံးဖိန့ၣ် ဝံထီၣ်ဝဲဒၣ်ဒီးအဝဲ ပဲပျိၢ်သူပျိၢ်တခိၣ်န့ၣ်လံနၤ, ပီလီၤသးခံ, တၢ်က့ၤလီၤလံတဘျီန့ၣ်ဒုး, မိၢ်ဆိလံတကံဆိမိၢ်ပှၤတပ့ၢ်လၢၤဘၣ်, နၤဟးဒီးနၤဒုးတပ့ၢ်ဘၣ်လဲၣ်တၢ်အံၤဒုး, နၤရၤဒုးဟးပီနခံလၢနကအီၣ်က့ၤအီၣ်ကဒါယၤအံၤမၤတပ့ၢ်ဘၣ်. ပှၤစးထီၣ်ဖဲန့ၣ် ပှၢ်တပှၢ်န့ၣ်ဒုး မိၢ်ဆိသ့ၣ်ဖိပျံၤတဲာ်တဲဝဲ, မိၢ်ဆိသ့ၣ်ဖိပျံၤဝဲတဲာ်, မိၢ်ဆိလံတကံကွၢ်လီၤတဲဝဲ မ့ၢ်ကၢ်န့ၣ်န့ၣ် ပကက့ၤကဒါလၢဒဲလၢပဟဲက့ၤတဖျၢၣ်န့ၣ်န့ၣ်တဲဝဲ တၢ်က့ၤတုၤဖဲပှၤဒဲတဖျၢၣ်န့ၣ်ဘျီန့ၣ်, ပှၤနၤ တၢ်က့ၤတုၤဖဲဒဲတဖျၢၣ်န့ၣ်ဘျီန့ၣ်, တၢ်ကွၢ်ဒၣ်ပှၤ ပှၤသံလီၢ်တၢ်န့ၣ် တၢ်ဟဲပှၤသံဖဲတၢ်အီၣ်ကိာ်ဘိတၢ်န့ၣ်န့ၣ်, ပှၤဟဲက့ၤတွံၢ်လီၤဝဲဒၣ်လၢဒဲခီၣ်ထံးပာ်ဟီတဲဝဲ, ပှၤဟဲက့ၤတွံၢ်လီၤလၢဒဲခီၣ်ထံးတကပၤဘျီန့ၣ်န့ၣ်, တၢ်ကွၢ်အုဒီး ကွၢ်ဃီၤလၢတၢ်ကပၤတၢ်ထံၣ်ဒီးဒ်သၣ်ဖဲန့ၣ်တဖျၢၣ်တကလဲၣ် ဒ်သၣ်တဖျၢၣ်ဒီး, အ့ဟ့ လါကြံကနၤန့ၣ်, မိၢ်ဆိလံတကံန့ၣ် ကွၢ်လီၤဒ်သၣ်တဖျၢၣ်ဒီး လီၤအီၣ်လီၤအီညီလီၤဖး မိၢ်အီၣ်ညီဒုးကဆၢမးတဲဝဲ ဆိကမိၣ်လၢသးဝဲန့ၣ်, မိၢ်ဆိသ့ၣ်ဖိနာ်က့ဒုး သ့ၣ်ညါထီၣ်တၢ်ကယီကယီလံဘျီန့ၣ်ဒုး အါ ကၠီဧၢ လဲၤထီၣ်ဘိးနီၢ်စဲးတဂ့ၤ ဒ်သၣ်တဖျၢၣ်န့ၣ် လဲၤထီၣ်ဘိးတဂ့ၤ လဲၤထီၣ်ဘိးတဂ့ၤ, မိၢ်ဆိလံတကံန့ၣ် ပှၤလံတကံလီၤနၤ ပှၤန့ၣ်ဒုး, လဲၤထီၣ်ဘိးတဂ့ၤယၤလဲၣ်ဒ်သၣ်ဒီး, တၢ်လၢအချၢဃံန့ၣ် တၢ်ဝံဘၣ်ဝဲဒီးလူၢ်ခ့သၣ်တဖျၢၣ်ဒံးတဲဝဲ, ဖဲန့ၣ်န့ၣ် တကၠိဖိလီၤလူၢ်ခ့သၣ်တဖျၢၣ်န့ၣ် တၢ်စၢးလီၤဝဲအသးဖီနၤ, ဖဲတၢ်ခီၣ်ထံးန့ၣ်, အ့ဟ့ဒီး မိၢ်ဆိလံတကံကွၢ်လူၢ်ခ့သၣ်တဖျၢၣ်စၢးလီၤဒီးသးဖီကလဲၣ် တၢ်လီၤဆီလဲၣ် တၢ်လဲၤကွၢ်ဒ်သၣ်တဖျၢၣ်န့ၣ် တၢ်ဟိးကဲလဲၣ်ကဲလဲၣ်, ဒ်သၣ်တဖျၢၣ်န့ၣ်အီၤ, ဒ်သၣ်တဖျၢၣ်န့ၣ် ဟိးကဲလဲၣ်ကဲလဲၣ် လူၢ်ခ့သၣ်တဖျၢၣ်န့ၣ် ဟိးကဲလဲၣ်ကဲလဲၣ်တကၠိဖိနၤ, အါ ဒ်သၣ်ကဒီးလူၢ်ခ့သၣ်တဖျၢၣ်က့ၤအိၣ်ဖှိၣ်ညီတပူၤဃီန့ၣ် တၢ်ဟိးညီကနူၤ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 , တၢ်ဟိးဝံၢ်ဝီၤညီထူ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 ဖဲန့ၣ်တကၠိဖိဘျီန့ၣ် ပှၤအါလါနၤ, မိၢ်ဆိလံတကံဆိကမိၣ်ဝဲနၤ, အါ ဒ့ခွါတၢ်ခါဒုးတညီလၢၤဘၣ်နၤ, တကၠိဖိလီၤ ဖဲတၢ်သံတဂၤန့ၣ်န့ၣ်, ဖဲပှၤသံတဂၤန့ၣ် ဂဲၤဆၢထၢၣ်ကၠိနၤ, တၢ်မဲာ်သၣ်ချံတအိၣ်ဘၣ်နာ်က့ တၢ်ဂဲၤဆၢထၢၣ်ကၠိကနၤဖဲန့ၣ်န့ၣ်, အါ တၢ်စုဒ့ခီၣ်ဒ့ဟးဝံၢ်ဝါတၢ် တၢ်ဟဲကၠီၤတံၢ်လီၤဝဲဒၣ် မိၢ်ဆိသ့ၣ်ဖိအခီၣ်ဒ့န့ၣ်တဲဝဲ, တၢ်ကၠီၤတံၢ်ဃီၤမိၢ်ဆိသ့ၣ်ဖိခီၣ်ဒ့ဘျီန့ၣ်န့ၣ်, မိၢ်ဆိသ့ၣ်ဖိဒုး ပျံၤတၢ်တပှၢ်တၢၢ်န့ၣ်, အိၣ်ဝဲတသ့အိၣ်ဝဲတဘၣ်လၢၤဘၣ်ဒီး တၢ်ကလၤဟးလိာ်ညီဒီးဆိကမိၣ်န့ၣ် မိၢ်ဆိသ့ၣ်ဖိန့ၣ်ရ့းလီၤဖၢတဲဝဲ, မိၢ်ဆိသ့ၣ်ဖိရ့းလီၤဖၢလီၤ မိၢ်ဆိလံတကံနၤကွၢ်လီၤ, နပျုၢ်လီၤလံဧါနၤ နၤတဂၤဒီးတၢ်ဖီၣ်လီၤနၤတကဲဒီး နလီၤဃံၤလီၤနရ့လိာ်အၢဒီး သးပ့ၤနီၣ်လိာ်သးဖဲန့ၣ်န့ၣ်တဲဝဲ, အ့ဟ့နၤ တၢ်တခါဒုးတၢ်လၤနၤ ပှၤတဂၤဒုး ဟးကွဲအီၤလီၢ်ခံ ဟးကွဲတဘူၣ်လၢၤဘၣ်နၤ, ဒီးတၢ်ကါအံၤတကဲလီၤဒီး နပျံၤတဘျီန့ၣ် မိၢ်ဆိလံတကံနၤ ဖီၣ်ထီၣ်ဝဲဒၣ်ဒီတဘ့ၣ်န့ၣ် တၢ်ကျီတိဝဲဒၣ်ပှၤစုဒ့တခီန့ၣ် ပြး တကၠိဖိလီၤ ဒ်သၣ်ဒီးလူၢ်ခ့သၣ်ခံဖျၢၣ်န့ၣ် လီၤမၢ်နၤတဲဝဲ, ဒ်သၣ်တဖျၢၣ်န့ၣ်လီၤမၢ်ဒီး လူၢ်ခ့သၣ်တဖျၢၣ်န့ၣ်လီၤမၢ်လၢပှၤသံကၠိၣ်တခါန့ၣ်နာ်က့ တၢ်အိၣ်တ့ၢ်ဟဲစုဒ့တခီ, အတၢ်မိၢ်ပှၢ်တကျးန့ၣ်လီၤမၢ်တဲဝဲ, အ့ဟ့နၤ, တဘၢဘၢဟီနၤ, မိၢ်ဆိသ့ၣ်ဖိဘၣ်ခိး, မိၢ်ဆိလံတကံဘၣ်ခိးက့ၤဒီးမိၢ်ဆိသ့ၣ်ဖိလံနၤ, မိၢ်ဆိသ့ၣ်ဖိတၢ်ရ့းမံ သးပ့ၤနီၣ်ဝဲလိာ်သးကလၤဟးလိာ်ညီဖဲန့ၣ်တစဲးဖိနၤ, တၢ်ဆ့ၣ်တကၠိဖိလီၤန့ၣ် မိၢ်ဆိလံတကံဝံၢ်ဝါဝဲဒၣ် ဝံၢ်သုးဝဲဒၣ် မိၢ်ဆိသ့ၣ်ဖိတၢ်န့ၣ် ဝံၢ်ကသုးဝဲ ဃုာ်ဃွါ ဃုာ်ဃွါတကၠိဖိဘျီဒီး မိၢ်ဆိသ့ၣ်ဖိနီၣ်ထီၣ်က့ၤသးလံနၤ, အါခွါ, နမၤယဲသ့ဝဲလဲၣ်နၤ နဟးပီခံ နမၤယဲနမၤပ့ၢ်ဝဲလဲၣ်, တၢ်ဖီၣ်နၤတကဲဒီး နကလၤဟးနရ့းလီၤမၢ်လီၤယၤ တၢ်မ့ၢ်ဘၣ်လၢ ဘီသိၣ်ဝံဘီသိၣ်နါ မ့ၢ်ဘၣ်လၢ တၢ်လီၢ်ဆူၣ်တၢ်လီၢ်ကိၤလၢပှၢ်ဆူၣ်ပှၢ်ကိၤလၢအဂၤတမျိုးဒုး တၢ်ဟဲအီၣ်ဝဲနၤလၢာ်လံနၤအံၤဒုး, အါလါ မၤယီယီနၤ ခွါ, နဲနကဲလၢပကၠီဂီၢ်တစဲးဒီး အါလါနဘၣ်ကွၢ်ထွဲပှၤသုနၤ, ပဟးပီနခံဒီး ပမၤဟးမၤလိသးတၢ်လၢသီဒံးလီၤဒီး အဃိန့ၣ်ဒီး နကဘၣ်ကွၢ်ထွဲအံးထွဲကွၢ်ထွဲပှၤမုၢ်နီၢ်အံၤသုနၤ, အ့ မိၢ်ဆိလံတကံကွၢ်ထီၣ်မ့ၢ်န့ၣ်ဒီး ယမ့ၢ်တအံးထွဲကွၢ်ထွဲဘၣ်န့ၣ် နဝံ နဟး နကဲထီၣ်လၢဆၣ်ဖိကီၢ်ဖိဖးယံာ်လံနၤအံၤန့ၣ်, တၢ်အီၣ်တံၤလီၤဝံနၤဖးယံာ်လံ, မ့ၢ်ကန့ၣ်ဒီးကန့ၣ်သုကၠီ မ့ၢ်ကန့ၣ်ဒီးပက့ၤလီၤယၤနၤ, ဖဲန့ၣ်န့ၣ် မိၢ်ဆိလံတကံဆိကမိၣ်လၢသးနၤ အါဒ်သၣ်တဖျၢၣ်လီၤမၢ် လူၢ်ခ့သၣ်တဖျၢၣ်ဒီးလီၤမၢ်, ပှၤသံအကၠိၣ်ဖဲတကျီဒီးလီၤမၢ်ဝံၤဒီး ဖဲမ့ၢ်သၣ်ချံပူၤကါအံၤတခါ, မ့ၢ်လီၤဂာ်လၢပှၤမၤမံၤအလဲၤအီၤလဲၣ်နၤတၢ်အံၤ, အဟါ, တညီဘၣ်နၤ တၢ်ခါဒုးတညီဘၣ်, ဘၣ်ကၢထီၣ်ခံဘၣ်ဒ်မ့ၢ်ချ့လီၤနၤ, မိၢ်ဆိသ့ၣ်ဖိတဝဲ ယကက့ၤလၢမဲာ်ညါကၠီဧၢ ယမၤလၢလီၢ်ခံဘူၣ်လၢၤဘၣ်နၤ တၢ်တခါအံၤဒုး, တၢ်ပှၢ်တဘ့ၣ်န့ၣ် ပှၢ်ဖးယီၤနၤတဲဝဲ မိၢ်ဆိသ့ၣ်ဖိဒုးဖျိးလၢမဲာ်ညါန့ၣ် ဝံထီၣ်ဒီးတၢ်ညၣ်ဃ့ဖးဃၢတပူၤန့ၣ် တၢ်ဖျိးညါတူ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 ထီၣ်ကစၢၢ်တလူၢ်နာ်က့သ့ၣ်န့ၣ်, တသ့ၣ်ညါအိၣ်ဘှံးအိၣ်သါလၢၤဘၣ်နၤ တၢ်တဘျီညါန့ၣ်ဒုး, တလီၤဘှံးနီၢ်စဲးဘၣ်နၤ ပျံၤတၢ်ရှ့ၣ်ဒိၣ်တလၢနၤ, တၢ်က့ၤတဝဲ, တၢ်က့ၤဘူးကတုၤလၢပှၤကညီစ့ဒဲတဖျၢၣ်န့ၣ်ဘျီန့ၣ် ပှၤတၢ်တုၤလၢစ့ဒဲတဖျၢၣ်န့ၣ်ဘျီန့ၣ်, တၢ်တိၢ်ကီၢ်ဒီးဖုသးပှၢ်တဂၤန့ၣ်, တၢ်တိၢ်ကီၢ်ဒီးဖုသးပှၢ်တဂၤ ဖုသးပှၢ်တဂၤန့ၣ် မံၤဝဲဒၣ်လၢဖုခါဆူၣ်ဘီတဝဲ, ဖုခါဆူၣ်ဘီ ဖုခါဆူၣ်ဘီတဂၤန့ၣ် နာ်က့မံၤဒိၣ်အံၤလီၤတဝဲ, ဖဲန့ၣ်ဘျီန့ၣ် မိၢ်ဆိလံတကံက့ၤတုၤဝဲဒၣ်လၢဖုခါဆူၣ်ဘီတဂၤန့ၣ် အစ့ပူၤလီၤန့ၣ်, စ့ဒဲဘျီန့ၣ်, ပှၤတၢ်လဲၤထီၣ်လၢဖုခါဆူၣ်ဘီဘျီန့ၣ် တၢ်ဟ့ၣ်လီၤအီၣ်ဝဲဒၣ်ဒီး အဝဲတၢ်ဃီညၣ်ဃ့ခံလဲၣ်သၢလဲၣ်ယဲနၤ တၢ်လဲၤဟ့ၣ်ဝဲဒၣ် အဝဲတၢ်ဃီညၣ်ခံလဲၣ်သၢလဲၣ်လီၤန့ၣ်, ဖ ဖုခီၣ်ဆူၣ်ဘီတဂၤန့ၣ် တၢ်ကွၢ်လီၤဝဲဒၣ် မိၤဆိလံတကံမဲာ်န့ၣ် တၢ်ကျၢၢ်ကျါလီၤခိၣ်ဃဲဃဲ, တၢ်ကျၢၢ်ကျါလီၤခိၣ်ဃဲဃဲန့ၣ် ဖဲန့ၣ်န့ၣ် လၢတၢ်ကပၤန့ၣ် တၢ်သီၣ်ကြဲးတဲဝဲ, တၢ်သီၣ်ကြဲးလၢတၢ်ကပၤန့ၣ် လၢဒဲကပၤန့ၣ် မိၤဆိဒိလံတကံကျ့ၣ်ဃီန့ၣ် ထံၣ်လၢတၢ်ဖိသၣ်မုၣ်ဖိတဂၤတဲဝဲ, ဆ့မိၢ်ဝါမုၣ်ဖိတဂၤဒီး တမ့ၢ်လၢအသးနံၣ်ပှၢ်ဘၣ်, ကအိၣ်ဝဲဒၣ်ဖဲ နံၣ် 10 ဧါ, 11 နံၣ်ဧါ, 12 နံၣ်ယါန့ၣ်လီၤ. တမ့ၢ်လၢပှၤသးပှၢ် ပှၤမုၣ်ကနီၤဖးဒိၣ်ဒံးဘၣ်, မုၣ်ကနီၤပျိၢ်ဖိထီၣ်ဒီးတၢ်ကၤဆ့မိၢ်ဝါဖိတဂၤ ဖဲလီၤန့ၣ် မိၤဆိလံတကံကျ့ၣ်ဃီလၢအမဲာ်တူၢ်ခံန့ၣ် ကျ့ၣ်ဃီဝဲအါ ဆ့မိၢ်ဝါမုၣ်ဖိတဂၤအိၣ်လၢဒဲကပၤဃီဒ်လဲၣ်နၤ, တၢ်ဒဲဖျၢၣ်ဒီး ကၢ်လီၤဟီနၤ, တၢ်ကျ့ၣ်ဃီဃဲ တၢ်ထံၣ်ဒီး တၢ်ထံၣ်လၢဆ့မိၢ်ဝါမုၣ်ဖိတဂၤဘျီန့ၣ် အဝဲမိၤဆိလံတကံကျ့ၣ်လီၤဒီး ခိၣ်သၣ်ဃံတီတီလၢဖုသးပှၢ်န့ၣ် ကွၢ်လီၤလံနၤ, ဒီးတၢ်ဖုဒီး ဒုးအီၣ်နၤဝဲဒၣ်တၢ်ဃီညၣ်ဃ့ယါတစဲးနမဲာ်ဘၣ်လီၤနီၤဒီး ပကက့ၤလီၤနၤ, မိၤဆိသ့ၣ်ဖိနာ်က့ဒုးအိၣ်လၢဒဲခီၣ်ထံးန့ၣ် တၢ်ဆ့ၣ်နီၤဃဲကနၤ, တၢ်ဆိကမိၣ်ဝဲနၤ တၢ်သီၣ်ဃဲဃဲလၢဒဲပူၤန့ၣ် တၢ်သီၣ်ကြဲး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 ဒီး မ့မ့ၢ်လဲၣ် မိၤဆိလံတကံတဂၤ ကလဲၤဟီတၢ်လဲၤထီၣ်ဟံၣ်ပူၤဒီးတၢ်လီၤမၢ်လိာ်ကဒီးဒ်လဲၣ် မိၤဆိသ့ၣ်ဖိကိးထီၣ် ဝ့ၢ်ကၠီဟဲက့ၤလီၤဟီသုနၢ်န့ၣ် နလဲၤထီၣ်ဟံၣ်ပူၤ နလဲၤထီၣ်ဒဲပူၤလီၤမၢ်ယံၤရၤလဲၣ်နၢ်အံၤ, အါ လီၤမၢ်ယံၤဝဲလဲၣ်နၤ, ဖဲလီၤန့ၣ် ပှၤတၢ်တဲလၢဖုခါဆူဘီတဂၤန့ၣ်ဒုး ပှၤတၢ်ဆိကမိၣ်လၢသးပဒုးကကျဲၤဝဲဒၣ်မိၤဆိလံတကံဖဲန့ၣ်မး တၢ်တနံၤန့ၣ် ကကျဲၤဝဲတဘျီဃီလီၤနၤ, ဖဲန့ၣ်န့ၣ် မိၤဆိလံတကံကွၢ်လၢတၢ်ကဆိးန့ၣ် တၢ်ထံၣ်ဒီးလံနၤ, ဆ့မိၢ်ဝါမုၣ်ဖိတဂၤနၤ တမ့ၢ်ကိးလၢအညါပှၢ်ဒံးဘၣ်နၤ, ပှၤဖိသၣ်ဒိၣ်ထီၣ်သီ 12 နံၣ် 13 နံၣ်ယွဲၢ်န့ၣ် နကွၢ်လီၤအဲၣ်လီၤကွံကပုာ်လုာ်ဖိ ဒိၣ်ပိာ်မုၣ်ဒုးဂ့ၤဂ့ၤဝါဝါလီၤနၤတဲဝဲ, အ့ဟ့နၤ မိၤဆိလံတကံတၢ်ကွၢ်ထံၣ်ဒီးတၢ်ပိာ်မုၣ်ဖိတဂၤန့ၣ် ခံဘျီသၢဘျီန့ၣ် မိၤဆိလံတကံ ဘျံးလီၤအခိၣ်န့ၣ် ထိၣ်လီၤတဲာ်သးလၢဒဲခီၣ်ထံးဖိလီၤနၤ, တၢ်ထိၣ်လီၤတဲာ်သးလၢဒဲခီၣ်ထံးလီၤန့ၣ် တၢ်ကွၢ်ထီၣ်ဖုသးပှၢ်တမဲာ်န့ၣ် ဖုခါဆူဘီတဂၤဒုး မဲာ်သၣ်ချံအိၣ်ညါသူယုၢ်နၤတဲဝဲ, မဲာ်သၣ်ချံပူၤနာ်က့သ့ၣ်န့ၣ် ဘှဲၣ်ဝါထီၣ်န့ၣ်တအိၣ်လၢၤဘၣ်, အိၣ်လၢဘှဲၣ်သူလဲၤလဲၤလီၤ, သူယိးထွ့ခံခီဒဲးခံတိၢ်ဒဲးန့ၣ် တဲဝဲမဲာ်သၣ်ချံန့ၣ်, ဖဲမ့ၢ်န့ၣ် ဖုသးပှၢ်န့ၣ် တၢ်ယိးထီၣ်စုန့ၣ်ဃဲကနၤ, တၢ်ကွၢ်လီၤ ဖုသးပှၢ်တၢ်စုမ့ၢ်ဖးထီ ခီၣ်မ့ၢ်ဖးထီနၤတဲဝဲ, အါလါ မိၤဆိလံတကံဆိကမိၣ်တၢ်တခါတညီဘၣ်, တၢ်အံၤဒုးစံးတပ့ၤဘၣ်လဲၣ်နၤ တကၠိၢ်ဖိလီၤနၤ, တၢ်ကွၢ်လၢတၢ်ကပၤန့ၣ် တဲဝဲဒၣ်မိၤဆိသ့ၣ်ဖိန့ၣ် တဲဝဲ ဒ့ဖိပက့ၤဃီယါနၤ, ယမၢနက့ၤဖးယံာ်လံဒီး နဒၣ်အံၤ ဖးယံာ်နတက့ၤနီတဘျီယဲလဲၣ်နၤ, ဝ့ၢ်ပကၢထီၣ်လီၤခံခံန့ၣ် တၢၢ်ချ့ရၣ်တဲဝဲ, တၢ်တၢၢ်က့ၤတုၤလၢပှၤသဝီဘျီန့ၣ် တၢ်ဟ့ၣ်လီၤအီၣ်ပှၤသဝီန့ၣ် ဒီသဝီန့ၣ်, တၢ်ဟ့ၣ်လီၤအီၣ်ဝဲဒၣ် အဝဲတၢ်ဟိညၣ်ဃ့ဧါ, ဘီၣ်သိၣ်ညၣ်ဃ့ဧါ, အဝဲတၢ်ဃီညၣ်ဃ့န့ၣ် တၢ်ဟ့ၣ်လီၤအီၣ်ပှၤညီဒီသဝီအံၤလီၤနၤ ဖဲမ့ၢ်လီၤန့ၣ် မိၤဆိလံတကံန့ၣ် တၢ်မံလၢမုၢ်နၤခီနၤ, တၢ်မံလၢမုၢ်နၤခီဃဲကနၤ, တၢ်မံမီၢ်ဝဲတဲဝဲ, တၢ်ပိာ်မုၣ်ဖိလၢတၢ်ဟဲက့ၤထံၣ်ဝဲဒၣ်န့ၣ် တဲဝဲလၢတၢ်မံမီၢ်လၢမုၢ်နၤခီန့ၣ် တၢ်မံမီၢ်ဝဲဒၣ်န့ၣ် တဲဝဲဒၣ်လၢ ဖုခါဆူၣ်ဘီတဂၤန့ၣ် တၢ်မၤဆူၣ်မၤတရီတပါဝဲ, တၢ်မၤဆူၣ်မၤတရီတပါ တၢ်မၤဆူၣ်မၤကၠီဝဲဝံၤလီၤန့ၣ် တၢ်မၤသံဝဲလီၤန့ၣ် တၢ်လဲၤခူၣ်လီၤဝဲဒၣ်လၢအဒဲကပၤ တၢ်လဲၤမၤဆူၣ်မၤကၠီ တၢ်မၤသံဖုခါဆူၣ်ဘီတဂၤန့ၣ် ဖုသးပှၢ်တဂၤန့ၣ်အီၤ, တၢ်မၤဆူၣ်မၤကၠီဝဲဒၣ်ပှၤကညီမုၣ်ဖိ ဆ့မိၢ်ဝါမုၣ်ဖိ ပှၤဖိသၣ်မုၣ်ဖိတဂၤန့ၣ်ဝံၤလီၤန့ၣ် တၢ်လဲၤမၤသံဝဲလၢတၢ်ကပၤဘျီန့ၣ်န့ၣ် အတၢ်ဟဲက့ၤလီၣ်ဖျါထီၣ်က့ၤသးဒီး မိၤဆိလံတကံထံၣ်ဝဲနၤ, မိၤဆိလံတကံ မံမုၢ်နၤခီဘျီန့ၣ် တၢ်ပိာ်မုၣ်ဖိန့ၣ်ဒုးမံမီၢ်ဝဲန့ၣ် အီ ကအံၤဟီနၤ, နသးပှၢ် နသးပှၢ်နကသံလီၤဒီး နမၤဆူၣ်မၤကၠီလၢတၢ်ပိာ်မုၣ်ဖိတဂၤန့ၣ်, ဒီးဖိဒိၣ်မုၣ်ဖိတဂၤဒီး ယထံၣ်မးလၢနဒဲကပူၤန့ၣ် ဖဲမုၢ်ကီၢ်ယထံၣ်ညီဒီး ဆိကမိၣ်လၢပှၤကညီနီၢ်ကီၢ်လီၤနၤ, တမ့ၢ်ပှၤကညီကီၢ်နီၢ်ကီၢ်မၢ်တၢ်အံၤ, ပှၤဟဲက့ၤထီၣ်ပျၢ် လီၣ်ဖျါထီၣ်က့ၤသးလၢမဲာ်ညါကန့ၣ်တၢ်လီၤမၢ်တၢ်အံၤ, ဖဲန့ၣ်လီၤန့ၣ် မိၤဆိလံတကံန့ၣ် မံမုၢ်နၤခီမံတန့ၢ်လၢၤဘၣ်နၤ, တၢ်ကွၢ်ဃီၤဒၣ်အဝဲ မိၤဆိသ့ၣ်ဖိန့ၣ်, မိၤဆိသ့ၣ်ဖိတဂၤဒီးကသါသီၣ်ဒိၣ်ဖံနၤတၢ်နၤန့ၣ်န့ၣ်, တၢ်ကသါသီၣ်ညါ ဟူးဃီၤ ဟူးဃီၤ ဃီၤ ဃီၤ တၢ်အီသရိညါ သူထံညါ သီၣ်ညါ သရီသရီ သရီသရီန့ၣ်, မိၤဆိလံတကံမံတန့ၢ်လၢၤဘၣ်နၤ ထိၣ်မံသးမံတန့ၢ်လၢၤဘၣ် နဘၢဘၢဟီနၤ, မိၤဆိလံတကံဖီၣ်ထီၣ်ဝဲဒၣ်တၢ်တဲဝဲဒၣ်လၢညါန့ၣ် ပှၤသးပှၢ်သ့ၣ်တဖၣ်န့ၣ် အမၤဝဲဒၣ် ခူတခၢၣ်လၢအဝဲဝၣ်ကျုၢ်လီၤနၤ တၢ်ကျီန့ၣ်အိၣ်ကျီဖးထီယါန့ၣ်တဘိဒီး ခူတခၢၣ်ဖးထီန့ၣ်တကျီယါန့ၣ်လီၤနၤ, မိၤဆိလံတကံဖီၣ်ထီၣ်ခူတခၢၣ်တကျီန့ၣ် တၢ်တီကညီလိၤလိၤဝဲမိၤဆိသ့ၣ်ဖိအဟုးဖၢန့ၣ် သီၣ်ညါဖးဝဲနၤန့ၣ် မိၤဆိသ့ၣ်ဖိန့ၣ် ဖုးသံပျီၢ်သံပျီၢ်ကဒီးထီၣ်နၤ, တၢ်ဂဲၤဆၢထၢၣ်ဆ့ၣ်နီၤညီထၢ တုၤလၢဂဲၤဆၢထၢၣ်ဆ့ၣ်နီၤလီၤပှံၤထီၣ်အံၤလီၤနၤ ပှၤမံဒီးနမၤဝဲန့ၣ် နပျုၢ်ဟီနၤ နပျုၢ်လၢနကစၢ်န့ၣ် နကမံနကသါသီၣ်တဘၢဘၢန့ၣ် ပမံကန့ၢ်လၢၤကီးနၤ, နကသါသီၣ်တၢ်တခါတမ့ၢ် နကသါသီၣ်ဖိကသါသီၣ်ကဲဘၣ်အံၤနၤ လီၤပှၤညါလၢနကသံနကသါတန့ၢ်လၢၤဘၣ်ဟီဒီး အါလါ အဟ့နၤ အတဲလိာ်သးန့ၣ်သုနၤ ပှၤမိၤဆိခံဂၤလီၤဒီး မၤန့ၣ်သုခွါ အလါ ကန့ၣ်ဒီးမံကဒါက့ၤသုန့ၣ် မ့ၢ်ကန့ၣ်ဒီး မုၢ်ဆီအိးထီၣ်လၢသီဒီးမံန့ၢ်တပျၢ်ဒံးဒီး မုၢ်တဝါဒံးဒီး အဃိန့ၣ်ဒုး ပှၤမိၤဆိလံတကံန့ၣ် တၢ်မံလီၤတၢ်လီၤနၤ တၢ်မံနီၤဘျီန့ၣ် တၢ်မံမီၢ်ဝဲဒၣ်နၤ ပှၤသဝီတဖျၢၣ်န့ၣ်အပူၤဒုး ဖုသးပှၢ်အိၣ်ဒံးတဂၤနၤ အိၣ်လၢသဝီခံကီၢ်န့ၣ် ဖုသးပှၢ်တၢ်နာ်က့ဒုး ပှၤတၢ်ဒုးမံမီၢ်ဝဲဒၣ်မိၤဆိလံတကံန့ၣ် တဲဝဲ တၢ်လံၤဖိဧၢ နမံမံနီၣ်သးခဲမုၢ်ဆ့ၣ်န့ၣ် ဟဲလၢသးအိၣ်တဘျါနၤ ပှၤသးပှၢ်လၢညါန့ၣ် ဒ်သိးပှၤလၢအိၣ်ဒီးတၢ်သ့တၢ်ဘၣ်ဒၣ်န့ၣ် ဒုးမံမီၢ်လိာ်သးတၢ်လီၤတဲဝဲ အဃိဒီးမိၤဆိလံတကံန့ၣ် မံနီၣ်လိာ်သး အမုၢ်ဝါဆၣ်နၤတဘျီညါဒုး အဟၢဒီး ဖုသးပှၢ်တဂၤဒုးမံမီၢ်ဝဲဒၣ် ယကလဲၤစးဝဲလၢအအိၣ်မ့ၢ် ပှၤအိၣ်ညီဖဲန့ၣ်တဂၤနီၢ်ကီၢ်ဧါနၤ မုၢ်ဆ့ၣ်ထီၣ်လီၤန့ၣ် မိၤဆိလံတကံန့ၣ် တၢ်ကွဲထီၣ်ဝဲဒၣ်ဒီးအဝဲမိၤဆိသ့ၣ်ဖိန့ၣ် ပီလိာ်သးခံခါန့ၣ်လၢသဝီန့ၣ် တၢ်လဲၤလီၤလံနၤ လဲၤလီၤဃဲဃဲကြဲးကြဲးလၢတၢ်ခံကီၢ်ဒီးလၢပှၢ်အိၣ်ဒီးသဲးကျိးဝဲန့ၣ်တကျိးအံၤနၤတဲဝဲ တၢ်လဲၤလီၤန့ၣ် တၢ်လဲၤထံၣ်သဲးသၣ်လီၤတဲတဖျၢၣ်ခံဖျၢၣ် သဲးသၣ်မံဘီန့ၣ် ဂီၤဂီၤသီသီန့ၣ်ဒုး အီၣ်တဘျုးအီၣ်တၢ်ထံးတမုာ်ဒံးဘၣ်နၤ ဆိကမိၣ်သးကလဲၤကွၢ်လၢဖါတံၢ်တၢ်န့ၣ် ဖုသးပှၢ်ဖဲန့ၣ်တဘျီနၤ တၢ်လဲၤလီၤလၢဖုသးပှၢ်တၢ်န့ၣ်အိၣ်ဘျီန့ၣ် ဖုသးပှၢ်န့ၣ်တဲဝဲဒၣ် တၢ်လံၤခွါမံမီၢ်ဧါ ဖဲမနၤ ဖုဒုးမံမီၢ်နၤတၢ်န့ၣ် မံမီၢ်မးဖု မံမီၢ်အဃိန့ၣ်ဒီး ဟဲလီၤလၢနအိၣ်နၤ မိၤဆိလံတကံတၢ်တဲဝဲဒၣ်ဒ်န့ၣ် လီၤဒီးဖုသးပှၢ်န့ၣ်တဲ လံၤဖိဟဲထီၣ်လံဟံၣ်ပူၤသု ဟဲထီၣ် ဟဲထီၣ်အီၣ်တဘျုးတၢ်ထံး ဟဲထီၣ်အီၣ်မ့ၤအီထံဒီးဖုလံ ဖဲလီၤန့ၣ် မိၤဆိလံတကံန့ၣ် တၢ်လဲၤထီၣ်လၢဖုသးပှၢ်တၢ်န့ၣ်ဟံၣ်ပူၤလီၤန့ၣ် ဖုသးပှၢ်န့ၣ်တၢ်တဲအီၤ တၢ်လံၤခွါဧၢ နၤန့ၣ်န့ၣ် ယနၢ်ဟူနကစီၣ်ကယီကယီတဲဝဲ ယနၢ်ဟူနကစီၣ်န့ၣ် ဘၣ်ဃးလၢတၢ်ဝံတၢ်ကလၤမ့ၢ်ဂ့ၤ တၢ်အၢတၢ်သီမ့ၢ်ဂ့ၤ နၤန့ၣ် နမၤနၢၤတဲဝဲ နမၤန့ၢ် အဃိန့ၣ်ဒီးဖုဒုး အဲၣ်ဒိးသံကွၢ်နၤတၢ်တမံၤက့နၤ မ့ၢ်နမၤစၢၤဖုဂ့ၤသ့ဧါနၤ ဖဲဘျီန့ၣ် မိၤဆိလံတကံတၢ်ကွၢ်ထီၣ်ဝဲဒၣ်ဖုသးပှၢ်န့ၣ်မ့ၢ် အၢဖုဒီး မၤစၢၤနၤသ့ဒ်လဲၣ် နတဲပှၤသု နတၢ်ဂ့ၢ်တၢ်ကျိၤယ့ၢ်သုနၤ မၤစၢၤနၤဒ်လဲၣ်ဒ်အဂုၤအဂၤဒုး မၤစၢၤနၤတဘၣ်ယံၤဘၣ် နာ်က့ဖဲမၤစၢၤနၤမ့ၢ်သ့အလီၢ် မၤစၢၤနၤမ့ၢ်ညီအလီၢ်ဒုး တၢ်လံၤခွါမၤစၢၤနၤသ့မး ဒီးတၢ်လံၤခွါနာ်က့တမ့ၢ်ကီးလၢဆူၣ်ဒိၣ်ဒိၣ်ယံၤဘၣ်နၤ နာ်က့ဒီးတစဲးတမှဲးဒုးအိၣ်တစဲးဖိမှဲးက့နၤ ဖုသးပှၢ်န့ၣ် တၢ်တဲအီၤတၢ်လံၤခွါဧၢနၤ ပှၢ်ယၤအံၤန့ၣ် လၢညါကီၢ်န့ၣ် ယမၤသံဘၣ်ကမၣ်ဘၣ်ပှၤညီအိၣ်ယ့နၤ အဃိန့ၣ် ယမၤသံဆူၣ်သံကၠီၤတၢ်အဃိန့ၣ် ပှၢ်တၢ်ဟဲက့ၤဂဲၤယၤကိးမုၢ်နၤ ယမံတန့ၢ်ဂဲၤတန့ၢ်လၢၤဘၣ်နၤ ယဟးမၤသံဝဲဒၣ်တမျိးတမျာ်သ့ၣ်အိၣ်နၤ ယခူၣ်လီၤဝံၤဖဲတၢ်အၢပီကပၤန့ၣ်ဒီဒူၣ်န့ၣ် အဃိန့ၣ်ဒီး ပှၢ်ကိးမုၢ်နၤ ကိးမုၢ်နၤ တၢ်ဟဲက့ၤကျီၢ်သးတြဲၤ တၢ်ဟဲက့ၤမၢသးဖီန့ၢ်အီၤမ့ၤ တၢ်ဟဲက့ၤဂဲၤသးကိးမုၢ်နံၤ ကိးမုၢ်နံၤလီၤန့ၣ် သးအိၣ်လၢသဝီတမုာ်လၢၤဘၣ် သးဟဲက့ၤလီၤအိၣ်ဒ်လၢတၢ်ချၢဃံလၢသဝီချၢယါဘျီဒီး မုၢ်မနၤန့ၣ် ဖုမံတန့ၢ်လၢၤဘၣ်နၤ ဘၣ်မၤဒ်လဲၣ်တၢ်တခါအံၤဒီး မၤလီၤမၢ်ယဖုဒံးမးနၤ မိၤဆိလံတကံကွၢ်ထီၣ်ဖုရၤန့ၣ်မ့ၢ်တဲဝဲဒၣ် ဒီးမၤစၢၤနၤမ့ၢ်သ့လီၢ်ဒုးလိၣ်ဘၣ်နၤ ဖုနတၢ်ခါဒုးညီလဲၣ် ပှၤတၢ်လံၤဖိကမၤန့ၢ်နၤပြးလီၤနၤ တၢ်တနၤညါဒီး တၢ်လံၤဖိကဟဲမံအိၣ်ကိးနၤသု ဒီးဖု တၢ်လံၤခွါဧၢ ဟဲမံအိၣ်ကိးကိးဖု တၢ်ပှၤဟဲမံအိၣ်ကိးဖုတဘူၣ်နီတဂၤဘၣ် ဘၣ်မနုၤဃိလဲၣ်န့ၣ် ပှၤဟဲမံမုၢ်တဝါနီတဂၤဘၣ်န့ၣ် ပှၤက့ၤကၠီလီၤတဲဝဲ ပှၤကိးဂၤဒဲးန့ၣ် ပျံၤဘၣ်ဖုကိးဂၤဒဲး ပှၤဆိကမိၣ်ပျၢ်ဖုလၢဖုဝံဖုနါပျၢ်လၢာ်လံတဘျီညါအံၤ ဒီးခဲမနၤဒီးဖုကဟဲမံသုနၤ မိၤဆိသ့ၣ်ဖိန့ၣ် တၢ်ကွၢ်ထီၣ်မိၤဆိလံတကံမဲာ်တဲဝဲ ကၠီ နမ့ၢ်လဲၤမံဒီးယကလဲၤမံသုနၤ အဟ့ၣ်ပီအခံတဂ့ၤ မ့ၢ်နၤဒုးဖးလီၤမိၢ်ဧၢနၤ နပီအခံတဂ့ၤ နၤဒုးနပီအခံနကလၤကဟးဘၣ်ဖုနၤ အဟ့ၣ်မိၤဆိသ့ၣ်ဖိတဲဝဲ ပိာ်ခွါဒီးတဲဝဲ မ့ၢ်ယၤ အလၤပပီနခံတအဲၣ်ယၤလဲၣ်ဟီ ပပီနခံ မၤန့ၣ်သု ယကလဲၤပီနခံ ယကလဲၤမံက့နၤ မိၤဆိသ့ၣ်ဖိနာ်က့ ပှၤလံတကံလီၤနၤပှၤန့ၣ် အဟ့ၣ်မိၤဆိလံတကံနာ်က့ ကွၢ်လီၤဝဲဒၣ်မ့ၢ် နၤနာ်က့ဒီး နမ့ၢ်ဟဲဒီးဟဲသု တၢ်နၤညါ ပှၤအိၣ်လီၤသးခံခံန့ၣ် မုၢ်ဟါလီၤလံနၤ ပှၤတၢ်ကၠီထီၣ်ထဲကူတၢ်တဘ့ၣ် တၢ်လဲၤလီၤဃဲၤကူထီၣ်ထဲကူဃဲၤကနၤန့ၣ် မိၤဆိလံတကံန့ၣ် တၢ်ဝံထီၣ်ဒီးပဲပျိတခိၣ်န့ၣ် ဃဲၤအံၤလီၤနၤ လဲၤလီၤလံ ဒီးဒီဖိမတၤဖိဒီးထၢၣ်ဝါဖးသံတဖျၢၣ်န့ၣ် လဲၤမံလၢဖုသးပှၢ်န့ၣ်ကပၤန့ၣ် တၢ်မံနၤ မုၢ်နၤခီတၢ်ဟဲသီၣ်လံနၤ ဃီသွါသီၣ်ဃဲၤဃာ်ဃဲၤဃာ် ပှၤဟဲထီၣ်လၢဟံၣ်ပူၤန့ၣ် တၢ်ဟဲထီၣ်သီၣ်တဂၤဝံၤ တၢ်က့ၤလီၤဒီး တၢ်သီၣ်ကျီကျဲကျီကျဲဃီန့ၣ် ဖုဒါခိၣ်သီၣ်စွဲစွါစွဲစွါ ပှၤဟးယီၢ်သီၣ်တၢ်ခြီဃဲၤဃာ်ဃဲၤဃာ် တကၠိဖိပှၤက့ၤလီၤဒီးလံနၤ တၢ်ဟဲသီၣ်အါဂၤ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 လီၤန့ၣ် မိၤဆိလံတကံဒီး တၢ်ခွဲးဒီးဖုသးပှၢ်န့ၣ်မ့ၢ်တဲဝဲ တၢ်ခွဲးဝဲထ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 ဲဖု ဒ်အံၤမတၤကျါလဲၣ် အိၣ်တဘျုးဂၤညါမၢ အဟ့ၣ် ဖုသးပှၢ်တၢ်ကွၢ်ဒီးမ့ၢ် တၢ်လံၤဖိ တၢ်တဒူၣ်အံၤလီၤနၤ ဒီးနၤ တၢ်ဟဲဒုးလၢဒၢးမူန့ၣ် သီၣ်ကြ့ၤကြ့ၤကြးကြးဒီးနၤ ဖုအိၣ်လၢသဝီပူၤနာ်က့သ့ၣ်ကၢ်န့ၣ်လီၤ ဘျီန့ၣ်တကၠိဖိန့ၣ် တၢ်မ့ၢ်ဟဲဒီးတကၠိဖိနီၤအံၤ နကွၢ်ဟီကပၢၤခိၣ်န့ၣ် ကဘၣ်သီၣ်တဝဲ အဟါကၢ်န့ၣ်ဟီ မိၤဆိလံတကံဆိကမိၣ်ဒီးဃဲၤကနၤ အလါကပၢၤခိၣ်မ့ၢ်သီၣ်ဒီးဘၣ်ခွဲးဒီးကျိအသုတဘျီညါဒုး တကၠိဖိလီၤန့ၣ် မိၤဆိလံတကံန့ၣ် တၢ်ထုးထီၣ်ဝဲဒၣ်ဖုသးဖးဒိၣ်လၢညါဂၤဃံကမူၣ်ခါန့ၣ်ဒီးလံနၤ, တၢ်ထုးထီၣ်ဝဲဃဲကနၤန့ၣ်, တၢ်မၤထီၣ်လၢအကျိလိၤဒီး အဝဲအတရံးဖိလၢအကျဲန့ၣ်အကျါ, ဒီးအသိးကျါမတၤကျါဒီးဘျးအ့ၣ်ကျါန့ၣ် တၢ်ယီလီၤဝဲဃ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 ဲ တၢ်အူလီၤဝဲဖံးဖံးဖံး တၢ်ထိထီၣ်ဒၣ် အထိတၢ်တကျီၢ်န့ၣ် တၢ်တံၢ်လီၤဝဲကျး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 ဝဲတကၠိဖိလီၤန့ၣ် တၢ်မံနီၤန့ၣ် ဂီၢ်လီၤလိၤလိၤကပၤကပၤန့ၣ်တဝဲ အကျိခိၣ်မ့ၢ်ဂ့ၤ အတရံးဖိမ့ၢ်ဂ့ၤမတၤဒ်န့ၣ်, ဖဲန့ၣ်ဘျီန့ၣ် စးထီၣ်ဖဲန့ၣ်န့ၣ် တကၠိဖိလီၤနၤ, ကပၤန့ၣ် သီၣ်ညါကျိကျိကျါကျါကျိကျိကျါကျါ ကပၤဒ်န့ၣ် ကျိးဒ်ဝဲ ပှၤအီၣ်မ့ၤအကျိးဒ်န့ၣ်, သီၣ်ညါကျိးကျဲကျိးကျဲ သီၣ်ညါပြီပြီပြးပြး တကၠိဖိန့ၣ် မိၤဆိလံတကံကနၣ်တကဲလီၤ မိၤဆိလံတကံခွဲးလီၤဒီးပဲပျိတခိၣ်န့ၣ် ဝဲသီၣ်ညါအဒံးဟီကနၤတထံၣ်ဃီန့ၣ် ပှၤက့ၤစံၣ်လီၤသီၣ်လၢဒဲခါလါန့ၣ် အ့ ကစၢ်ဧၢ ဟဲတဘူၣ်လၢၤဘၣ်တဝဲတဘျီညါဒုး, တၢ်ပှၤဖုသးပှၢ်ဒီးခးက့ၤပှၤဒီးကျိဒီးမၤသံပှၤဝံၤနာ်က့ဒီး ခးဒံးပှၤဒီးကျိဧါ ဘျီညါဒုးဘၣ်လံဖိဒိၣ်ဧၢ, မၤပ့ၢ်လီၤဘၣ်နၤ လၢတၢ်သီၣ်လၢတၢ်ခီၣ်ထံးဒီး ဒ့ဖိနၤမ့ၢ်ဘၣ်တတိၢ်ဧါတဝဲ, အါ လိၣ်ချံဘၣ်ယၤတတိၢ်တဝဲ, အါ လ့န့ၣ်ရၤတဲဝဲတရံးဖိဘၣ်သးနၤ ပှၤ တၢ်တဲထီၣ်သီၣ်ဖဲန့ၣ် လွံၢ်ဂၤယဲၢ်ဂၤဘျီန့ၣ် ပှၤလီၢ်ခံဟဲဘူၣ်လၢၤဘၣ်နၤ, တၢ်က့ၤလီၤ တၢ်ကဒၢပ့ၤ တၢ်မုၢ်နၤခါတၢ်ဒီးနၤမုၢ်ဝါဆၣ်န့ၣ် တၢ်ဟဲတသီၣ်လၢၤဘၣ်. ဖဲလီၤန့ၣ် မိၤဆိသံးဖိကနၣ်ဝဲနၤ ပှၤ ကၠီလံတကံတဂၤ မိၤဆိလံတကံတဂၤဒုး ပှၤအံၤဒုးပှၤသ့နၤ, ပှၤအံၤပှၤဖးဆူၣ်ညါမုၢ်, ဖုသးပှၢ်န့ၣ် မုၢ်ဆ့ၣ်ထီၣ်လီၤန့ၣ် ဖုသးပှၢ်ကွၢ်လီၤဝဲဒၣ်မိၤဆိလံတကံမဲာ်န့ၣ်တဝဲ, တၢ်လံၤဖိဧၢ, ဖုကတဲနၤတီတီလီၤ နၤအံၤဒုး မ့ၢ်ဘၣ်ဃးလီၤလၢ ပှၤကညီဖိအကျါဖဲစိၤဆၢကတီၢ်ခဲအံၤဒုး နၤဒုးပှၢ်နၤ နဖးဂ့ၤညါနၤ, ပှၢ်နလဲၤန့ၢ်ကသံၣ်ကသီဖဲလဲၣ်နၤ, နၤတဂၤအံၤ နတၢ်သ့တၢ်ဘၣ်တကျးဂ့ၤဒၣ်လဲာ်နၤ, ဖုဖးဒိၣ်တၢ်န့ၣ် တဲအီၤ တဲအီၤယၤန့ၣ်ဝံၤလီၤန့ၣ် မိၤဆိလံတကံတၢ်ကွၢ်ထီၣ်ဖုတၢ်န့ၣ် မ့ၢ်တဲ အါ ဖု, အလါတဲနၤသ့ဝဲလဲၣ်နၤ, တၢ်ဟ့ၣ်သါပှၤကညီန့ၣ် တဂၤတဒ်သိးဘၣ်အဃိန့ၣ်ဒီး အဝဲနာ်က့ဒီး နမ့ၢ်နၢ်ဟူဘၣ်လၢတၢ်ဒ်သိး တၢ်ကလူၤတၢ်ကလၤမ့ၢ်ဂ့ၤ, တၢ်လီၢ်ဆူၣ်မ့ၢ်ဂ့ၤ တၢ်လီၢ်ကိးမ့ၢ်ဂ့ၤဒီး နမ့ၢ်နၢ်ဟူဘၣ်လၢ ဒ်သိးလၢပှၤဖိဒံဖိသၣ်မ့ၢ်ဂ့ၤ ပှၤသူၣ်က့သးပှၢ်မ့ၢ်ဂ့ၤ မ့ၢ်ဝဲဂၤအလီၢ်န့ၣ်ဒီး တၢ်လိၣ်တၢ်လဲၤတၢ်ဆူၣ်တၢ်ကိးအလီၢ်မိၢ်န့ၣ်န့ၣ်ဒီး သုနခွဲးကျၢယၤသ့လီၤမးတဝဲ မိၤဆိလံတကံတဲဘၣ်ဝဲဒၣ်ဖုသးပှၢ်န့ၣ် တဲဝဲဒ်န့ၣ်. ဖဲဘျီန့ၣ် မုၢ်ဆ့ၣ်ထီၣ်အသီတနံၤ ပှၤ မိၤဆိလံတကံဒုး ဆိကမိၣ်လၢအသးလၢအတၢ်မံမီၢ်ပူၤဒုးနၤ တၢ်ပိာ်မုၣ်ဖိတဂၤန့ၣ် ဖုသးပှၢ်လၢ ဖုခါဆူၣ်ဘီတဂၤန့ၣ်န့ၣ် တၢ်မၤတရီတပါဝံၤ တၢ်မၤသံအီၤတဂၤန့ၣ်ဒုး တၢ်ပိာ်မုၣ်ဖိန့ၣ်က့ၤတန့ၢ်ဒံးဘၣ်. အဃိန့ၣ်နာ်က့ဖုသးအတၢ်သးတမုာ်ဝဲဒၣ်ဖုသးပှၢ်န့ၣ်ဘၣ်. အဃိန့ၣ်န့ၣ် တၢ်နံၤညါယကလဲၤအိၣ်ကိးဝဲဒၣ်နၤ ယကလဲၤဟးလၢဖုသးပှၢ်န့ၣ် ဟံၣ်လၢစ့ပျီပူၤတဂၤန့ၣ်တဘျီနၤ တၢ်တဲလၢဖုသးပှၢ်န့ၣ် လီၤဂာ်ညီလၢတၢ်သ့ၣ်ညါလီၤအသးယဲနၤ မိၤဆိလံတကံလဲၤဘျီန့ၣ် ပှၤတၢ်ကးတံၢ်တြဲၤဖီလီၤတဝဲ, တၢ်ကးတံၢ်ဝဲတြဲၤန့ၣ် တၢ်တဲဝဲဟဲထီၣ်တဂ့ၤ တဝဲ နဟဲမၤမတၤလဲၣ်, ယကမူၤကမၣ်လၢနၤတအိၣ်ဘၣ်တဝဲ, နတဘၣ်ဟဲထီၣ်လၢဟံၣ်ပူၤဘၣ်, ဟဲထီၣ်မၤမတၤလဲၣ်နၤ. အ့ဟ့ မိၤဆိလံတကံတၢ်ကွၢ်ထီၣ်ဖုခါဆူၣ်ဘီတဂၤန့ၣ်မဲာ်ဒီး ဖုဒီး အလါနၤ တဘၣ်နီတမံၤဘၣ်နၤ, ယကဟဲဟးအိၣ်သကိးနၤတစဲးဖိလီၤ, ဟဲအီၣ်မ့ၤအီထံဂီၢ်ဒီးနၤသ့နၤ, ပဟဲက့ၤဒုးအီၣ်နၤတၢ်ဃီညၣ်ဃ့မ့ၢ်ဂ့ၤ ဘီၣ်သိၣ်ညၣ်ဃ့ညါဒီပူၣ်ညါဒီး, အဃိန့ၣ်ဒီး ပကဟဲအီၣ်မ့ၤအီထံဂီၢ်ဒီးနၤသ့ နတအဲၣ်ယၤလီၤဟီ, နတၢ်တူၢ်လိာ်ပှၤ နတၢ်တူၢ်တံၤတူၢ်တမံၤတအိၣ်ညီနီတစဲးမ့ၢ်ဝဲလဲၣ်နၤ, နသူၣ်အၢသးသီတၢ်လဲၣ်နၤ. အ့ဟ့ ဖုသးပှၢ်န့ၣ် တဲဝဲ ဖုသးပှၢ်လၢဖုခါဆူၣ်ဘီတဂၤန့ၣ် တၢ်ကွၢ်လီၤဝဲဒၣ်မိၤဆိလံတကံမဲာ်တဲဝဲ နဟဲပှဲၤဂၤလဲၣ်, နမ့ၢ်ဟဲတဂၤဒုး နဟဲထီၣ်လၢဟံၣ်ပူၤသ့မး, နမ့ၢ်ဟဲခံဂၤသၢဂၤဒုး နဟဲထီၣ်တသ့ဘၣ်တဲဝဲ, ယဟံၣ်တဖျၢၣ်အပူၤန့ၣ် ယတပျဲဟဲထီၣ်ပှၤညီအါဘၣ်. အ့ မိၤဆိလံတကံန့ၣ် တၢ်ကွၢ်လီၤဝဲဒၣ်လၢတၢ်ခီၣ်ထံးန့ၣ် အိၣ်ဝဲမိၤဆိသံးဖိ အိၣ်ဝဲဒီးသးဒ့ဖိတဂၤန့ၣ်တဲဝဲ, ဒီးမ့ၢ်ကန့ၣ်ဒီးဖုသးပှၢ်န့ၣ် တဲဝဲ မ့ၢ်ဟဲတၢ်န့ၣ်ဒီး မ့ၢ်ဟဲထီၣ်ဟဲထီၣ်သ့နၤ. နာ်က့န့ၣ် မိၤဆိလံတကံအဒီတဘ့ၣ်န့ၣ်ဒုး ဖူဃါဝဲဒီးဖုဖးဒိၣ်လၢညါအသံကမူၣ် အဃံကမူၣ်ဝဲန့ၣ်ဝံၤလံနၤ. အဒုးဖုသးပှၢ်ဒီး မ့ၢ်ဝံထီၣ်နါထီၣ်ဒီး ကဆဲးဃီဒီးဒီဒၣ်ရဲၣ်လီၤနၤ. ဖဲမ့ၢ်န့ၣ် ဆ့ၣ်နီၤလံနၤ. တၢ်ဆ့ၣ်နီၤဃဲကနၤ ဖုသးပှၢ်န့ၣ် တၢ်ဖီထီၣ်မ့ၤဖီထီၣ်ထံဃဲကနၤဘျီန့ၣ် ပှၢ်နၤ မိၤဆိလံတကံကွၢ်ဃီၤလၢတၢ်ကပၤဒီးလံနၤ တၢ်ထံၣ်ဒီးတၢ်မုၣ် ပှၤကညီမုၣ်ဖိတဂၤန့ၣ် ဆ့မုၢ်ဝါမုၣ်ဖိတဂၤဆၢထၢၣ်ဖဲတၢ်ကပၤဒီးလံနၤ. တၢ်တတဲတၢ်နီတတိၢ်ဘၣ်နၤ တၢ်ကွၢ်လီၤတၢ်န့ၣ် လီၤဂာ်ဒ်သိးလၢပှၤသူၣ်တမုာ်သးတမုာ်ဘၣ်. အိၣ်ညါမဲာ်ယုၢ်နၤ အိၣ်ညါဃိဒိကစုဒုန့ၣ် မ့မ့ၢ်လၢမိၤဆိသံးဖိတထံၣ်ဘၣ်, မိၤဆိသံးဖိန့ၣ်တထံၣ်ဝဲဘၣ်. ဘျီန့ၣ် မိၤဆိလံတကံခွဲးဝဲဒၣ်မိၤဆိသံးဖိမဲာ်န့ၣ် ခွဲးဝဲဒၣ်ခီၣ်ဒ့ထဲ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  ခွါ နကွၢ်လၢ အဝဲတၢ်ခီၣ်ထံးန့ၣ် လၢတၢ်ကပၤန့ၣ် နထံၣ်ဘၣ်န့ၣ်, နထံၣ်ဘၣ်. မိၤဆိလံတကံတဲဒၣ်န့ၣ်န့ၣ် မိၤဆိသံးဖိတဝဲ ကွၢ်မနုၤလဲၣ်နၤ, အလါ, နပျုၢ်ဝဲ ယတဲနၤ, ယကတဲဒၣ်ဒီးနၤကယီကယီဒီး နကိးဃါထီၣ်သ့ဒၣ်လၢကွၢ်မနုၤလဲၣ်နၤဒ် အသးပှံၢ်ထီၣ်ဒၣ်ဟီနၤလဲၣ်နၤ. ဖဲန့ၣ်မိၤဆိသံးဖိဒီးမိၤဆိလံတကံခံဂၤန့ၣ် တဲလိာ်သးလၢတၢ်ကူၣ်သ့လီၤနၤ. တဲလိာ်သးဒၣ်ဝဲန့ၣ် တၢ်ကူၣ်သ့ဃဲၤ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  ဖုသးပှၢ်န့ၣ် ကနၣ်လၢတၢ်ကပၤန့ၣ်ဒုး အခိၣ်နူာ်န့ၣ်ဒုး ဟဲထီၣ်လံနၤ. ပှၤ ခံဂၤဒုးဟဲလၢကကူၣ်ယၤဃီဧါ သုဖုသးပှၢ်ဒီးဆိကမိၣ်ဝဲ, တၢ်တခါဒုးတညီလၢၤဘၣ်နၤဘၣ် ခံဂၤဒုး, ဖုသးပှၢ်တဲဝဲ သုဟဲန့ၣ် သုဒၣ်ကလဲၣ် သုဟဲသုအိၣ်ကိးယၤ သုတတဲတၢ်ဒီးယၤ သုတဲတၢ်လၢသုကစၢ်ကျိာ်နံၣ်နူနံၣ်နူယါန့ၣ် သ့ဝဲလဲၣ်နၤ, သုကဘၣ်တဲတၢ်ဒီးပှၤသု, သုဟဲအိၣ်ကိးပှၤဒီးမ့ၢ်ဧါ. ဖုသးပှၢ်န့ၣ် တဲဒၣ်န့ၣ်တကၠိဖိလီၤန့ၣ် ဖုသးပှၢ်ဂီၤဘုးထီၣ်အစုဒ့လၢ အဝဲတကံၤလၢ်န့ၣ်တဝဲ မိၤဆိလံတကံၢ်ကွၢ်ကၠူၣ်ထီၣ်ပှၤစုဒ့တခီဒုး တမ့ၢ်ပှၤစုဒ့လၢၤဘၣ်နၤ, ဖုသးပှၢ်တဂၤဒုး အစုဒ့တခီလၢ်လဲၣ်, စုဒ့တခီအိၣ်ညါသူယုၢ်ကနၤ, လီၤဂာ်လၢတၢ်သူဆွ့တခီတကုာ်န့ၣ်, တၢ်တဂီၤထီၣ်န့ၣ် အဝဲမိၤဆိလံတကံၢ်ကွၢ်ထီၣ်ယါန့ၣ် တဘျးလီၤန့ၣ် ဖုသးပှၢ်န့ၣ် ထုးလီၤဝဲဒၣ်ဒီးစုဃဲကနၤ, ထုးလီၤက့ၤစုလီၤန့ၣ် တၢ်ထုးလီၤဝဲဒၣ်တယီခံလိၣ်သၢလိၣ် တၢ်ဖီထီၣ်က့ၤဝဲဒၣ်ဒီး အဝဲ တၢ်ဖီဝဲတၢ်ညၣ်ဃ့ဟါန့ၣ်နီၤ, တၢ်ဖီယဖုသးပှၢ်န့ၣ် ဖီယီၤဃဲဃဲလီၤန့ၣ် မိၤဆိလံတကံၢ်ကွၢ်လီၤဒ်ဝဲဒၣ်ဖုသးပှၢ်န့ၣ်မဲာ်န့ၣ် ဖုဧၢ နဖီဒၣ်ဒုးဖျါဖးဝံၤနၤတဝဲ, နတၢ်နၢမူနၢဆှီတၢ်ဟီလံနၤဒီး အဝဲဒီးမ့ၢ်နသးဟီလၢ်မ့ၢ်နတၢ်ဒုးလၢ်ဒီးနီၣ်ဝီပိၢ်ဖိမတၤဖိအိၣ်ယါနၤ, ဒီးဖီမၤမၤအါထီၣ်တၢ်နၢမူတစဲးဒုးကဝံၤနၤ, ဖဲလၢမိၤဆိသ့ၣ်ဖိနာ်က့ တၢ်ကွၢ်လၢတၢ်ခီၣ်ထံးတၢ်ထံၣ်ညီဖီဘုလၢ်တထူၣ်ခံထူၣ်နၤ, ဒီးအိၣ်နီၣ်ဝီပိၢ်ဝဲန့ၣ် တကဃၢၤခံဃၢၤနၤ, အ့ဟ့ မ့ၢ်ကန့ၣ် တၢ်လဲၤဝါလီၤ, တၢ်ဒဲးထီၣ်ဝဲဒၣ်သးဟီလၢ်တဒ့ခံဒ့တၢ်ဟဲက့ၤမၤလီၤဝဲန့ၣ် တၢ်ဖၢလီၤဝဲဖဲန့ၣ် ကသူကျါန့ၣ်, တၢ်ဖၢလီၤလၢကသူကျါဘျီန့ၣ်န့ၣ်နီၤ, တၢ်တဲဝဲဒၣ်ဖုသးပှၢ်န့ၣ်န့ၣ် တၢ်ဖီထီၣ်ဒီတဘ့ၣ်တဝဲ, တၢ်ဖီထီၣ်ဒီတဘ့ၣ်န့ၣ်ဒုး တၢ်ဂီၢ်လီၤအစုဒ့လိၤလိၤန့ၣ် တၢ်ကျီညီဝဲဒၣ်မိၤဆိလံတကံၢ်ချၢဃံန့ၣ် ဒီးဒီတဘ့ၣ်န့ၣ် ဖူနၤန့ၣ်, ဝ့ၢ် ဒီတဘ့ၣ်န့ၣ်ဒုး အကနၣ်ဝ့ၢ်က့ၤနၤ, ဒီတဘ့ၣ်န့ၣ်ဒုး ကနၣ်ဝ့ၢ်လီၤန့ၣ် ဖုသးပှၢ်န့ၣ် အ့ဟ့နၤ, ပှၤတဂၤမၤတၢ်လဲၣ်, ကျီဒီးဒီကနၣ်တဘ့ၣ် ဒီတဘ့ၣ်တပာ်လၢၤလၢ ဒီတဘ့ၣ်ပာ်လၢအအ့ၣ်ကတၢၢ်လၢအမၤကတၢၢ်ဒီး, ဒီးမၤတၢ်လဲၣ်နၤ ဒီတဘ့ၣ်, ကျီလီၤပှၤကညီဒီး ဒီတဘ့ၣ်အကနၣ်ဝ့ၢ်လီၤဒီး ပှၤတဂၤနကျီဘူၣ်လၢၤဝဲ ကျီခံထံၣ် ဖုသးပှၢ်န့ၣ်တကျီလၢၤဘၣ်. ဖုသးပှၢ်ဟံးထီၣ်ဝဲဒၣ်လၢတၢ်ပၢၤခိၣ်န့ၣ် တၢ်ဖီထီၣ်ဝဲဒၣ်ဝဲဆၢတိၢ်ဖးဒိၣ်လၢထးလၢလၢတဖျၢၣ်န့ၣ်န့ၣ်, တၢ်စၢၤလီၤလိၤလိၤဝဲဒၣ်မိၤဆိလံတကံၢ်ခိၣ်သၣ်ဃံန့ၣ်ဖူ, မိၤဆိလံတကံၢ်န့ၣ် ဃၣ်အီၤသးဒၣ်ပာ်ဃဲးတဝဲ, တၢ်လီၤတဲာ်ဘၣ်ညီဖုဒါခိၣ်ဖျိပျူၤလီၤတုၤလၢဒၢးခီၣ်ထံးန့ၣ်, အ့ဒီးမိၤဆိလံတကံၢ်ကွၢ်ထီၣ်တဲဝဲဒီး ဖုရၤနၤနမၤယါလီၤဟီနၤ, နဆၢတိၢ်တဖျၢၣ်လီၤတဲာ်ဖျိလၢဒၢးခီၣ်ထံး, က့မ့ၢ်နဖီတ့ၤအီၣ်တၢ်ဒီးနမၤယါလဲၣ်ဟီ မိၤဆိလံတကံၢ်သ့ၣ်ညါ, မိၤဆိလံတကံၢ်န့ၣ် သ့ၣ်ညါဝဲဒၣ်လၢဖုတဂၤအံၤန့ၣ် ကျီဝံၤလံ, တၢ်ကွံာ်အီၤဒီး ဆၢတိၢ်တဖျၢၣ်န့ၣ်ဝံၤလံ. အါ နမၤတနၢၤဘၣ်, ဖုသးပှၢ်န့ၣ်ဆိကမိၣ်လီၤလံက့လံနၤ, အါ တၢ်လံၤဖိတဂၤဒုးမၤတနၢၤဘၣ်နၤ တကၠိဖျၢၣ်န့ၣ် တၢ်ပိာ်မုၣ်ဘၣ်န့ၣ်, တၢ်ပိာ်မုၣ်ဖိန့ၣ် ဆ့ဘိဝါမုၣ်ဖိတဂၤန့ၣ် လီၣ်ဖျါထီၣ်သးလၢဒဲပူၤဒီးလံနၤ. မိၤဆိလံတကံၢ်တူၢ်တပှဲၤလၢၤဘၣ်တဘျီညါဒုး မိၤဆိလံတကံၢ်ကွၢ်ထီၣ်ဖုသးပှၢ်န့ၣ် မဲာ်တဝဲဒၣ်ဒ်အံၤ ဖု, ယအီၣ်မ့ၤနၤဒုး ယအီၣ်မ့ၤနၤတမုာ်လၢၤဘၣ်နၤ, ယကသံကွၢ်နၤတၢ်ဂ့ၢ်လၢကျိၤတခါလီၤ နာ်က့ဒီးအၢၣ်လီၤယၤ, နမ့ၢ်တအၢၣ်လီၤယၤဘၣ်ဒုး ယကမၤသံကွံာ်နၤလီၤ. အဟ့ မိၤဆိလံတကံၢ်တဲဒၣ်န့ၣ်ဘျီ ဖုသးပှၢ်တဲဝဲ, အၢၣ်လီၤနၤလဲၣ်, အၢၣ်လီၤနၤမတၤလဲၣ်ဟီတဲဝဲ, အါလၢ ယကသံကွၢ်နၤ အိၣ်ခိးဒံး ယကသံကွၢ်နၤ, ယဟဲလၢနဒဲပူၤန့ၣ် တၢ်လီၤဆီမၤသးဒီးယၤန့ၣ် ယသ့ၣ်ညါ, ဆ့မိၣ်ဝါမုၣ်ဖိ, ဒ့မုၣ်ဖိတဂၤ, ဖိဒိၣ်မုၣ်ဖိတဂၤ, ဆ့မိၣ်ဝါမုၣ်ဖိတဂၤအံၤန့ၣ် တၢ်ဟဲဖျါထီၣ်ဖဲယမဲာ်သၣ်ချံပူၤမးမးလီၤအဃိန့ၣ်န့ၣ်, အတၢ်တဲဝဲဒၣ်လၢ နမၤသံသးတဝဲ, နမၤဆူၣ်မၤကၠီၤသးတဝဲ, နဖီၣ်ဆူၣ်ဖီၣ်ကၠီၤသး, ဝံၤဒီးနမၤသံဝံၤသးတဝဲ. ဘျီန့ၣ် ဖုသးပှၢ်န့ၣ်တဲဝဲဒၣ် တမ့ၢ်ဘၣ်တၢ်လံၤဖိ တမ့ၢ်ဘၣ် နဟးတဲတယူၤတၢ်ယါန့ၣ်ရ့သုတဝဲ. အါလၢသ့ဝဲလဲၣ် နီၢ်ကီၢ် ယတဲယသံကွၢ်နၤ, ယသံကွၢ်နၤ နမ့ၢ်အၢၣ်လီၤန့ၣ် နကမူဒံး, နကအိၣ်မူဘၣ်ဒံး, ယသံကွၢ်နၤ နမ့ၢ်တအၢၣ်လီၤဘၣ်ဒီး နၤဒုးနကသံလီၤနၤ. တကၠိဖိဖုသးပှၢ်န့ၣ်တအၢၣ်လီၤဘၣ်, ဖုသးပှၢ်န့ၣ်ဂဲၤပျုၢ်ဂဲၤဆှးထီၣ်ဖဲန့ၣ် ဖုသးပှၢ်န့ၣ်က့ၤသ့ယ့လီၤ တဲဝဲတကဲးနမှဲန့ၣ်, အဂဲၤပျုၢ်န့ၣ် တၢ်ထူဝဲဒၣ်ကပၢၤထီၣ်န့ၣ် တၢ်ဖျိးဟီဘၣ်ဒၣ်မိၤဆိလံတက့ၢ် မ့ၢ်မိၤဆိသ့ၣ်ဖိ မ့မ့ၢ်လၢမိၤဆိသ့ၣ်ဖိဝဲဒီးတခွ့လီၤလၢဒဲခီၣ်ထံးန့ၣ် လၢဒဲခီၣ်ထံးန့ၣ် ဖျိနၤစံၣ်ကီးလၢဒဲ လၢအဝဲခိးဘိခိၣ်လၢတၢ်ကပၤန့ၣ် ဆ့ၣ်နီၤဃဲ, ပှၢ်ဒဲတဖျၢၣ်န့ၣ်ဒုး ဟိးဒီဖျၢၣ်မိၤဆိသ့ၣ်ဖိကွၢ်ကၠူၣ်လၢတၢ်ကပၤန့ၣ်ဒုး ကပၢၤဖျိလီၤတၢ်ဖျိလီၤဃဲဖျိလီၤမတၤဒုးဖျိလီၤကျိးဖျိလီၤကလၢ်တဝဲ, သိးကျိကျိကျါကျါလီၤတဲလၢဒဲခီၣ်ထံးန့ၣ် သီၣ်ဖူးဖူးဖီဖးတကၠိဖိဒဲဖျၢၣ်န့ၣ်လီၤပှီၤလီၤတဝဲ. ဒဲဖျၢၣ်န့ၣ်လီၤပှီၤလီၤန့ၣ် ဖုသးပှၢ်တၢ်န့ၣ်ဒုးပှၤ တဖျါဖုသးပှၢ်လၢၤဘၣ် ဖျါလၢညါဘီၣ်လီၤ ညါဘီၣ်ဘီၣ်လီၤနၤတဘျီညါန့ၣ်, အ့ဟ့ မိၤဆိလံတက့ၢ်ကွၢ်လီၤတၢ်န့ၣ် ဆ့မၢဆ့ဂီၢ်ညီလဲၣ်နၤ, မိၤဆိလံတက့ၢ်လၢအသးပူၤန့ၣ်ဒုး ဖုနၤဒုး နကမ့ၢ်ဟဲစံၣ်ဃီၤဘူးထီၣ်တစဲးဒုး ယကဂီၢ်ဃီနကပၤဒီးဒီဝဲနၤ, ဒီတဘ့ၣ်န့ၣ်ဟီန့ၣ် မိၤဆိလံတက့ၢ်ဒီတဘ့ၣ်န့ၣ် ဖူဃာ်ဝဲဒၣ်ဒီး ဖုဖးဒိၣ်လၢညါကၢတဂၤန့ၣ် အဃံအကွဲဝံၤလံ. တၢ်တဲဝဲလၢ အဝဲအဃံကမူၣ်ခါန့ၣ် တၢ်ဃံကမူၣ်တခါန့ၣ်န့ၣ် မ့ၢ်ဘၣ်ဃးလၢတၢ်ကလူၤတၢ်ကလၤန့ၣ် မ့ၢ်ဘၣ်ဒီးတၢ်ကမူၣ်ခါန့ၣ်န့ၣ် အဝဲတၢ်ကလူၤတၢ်ကလၤရၢၢ်န့ၣ် အဝဲအသံဝံၤလီၤမး အဖျိးဝံၤခဲလၢာ်လီၤမး. ဘၣ်က့ၤဝဲလၢအလီၢ်အကျဲဒီး အက့ၤဝဲအကျဲမ့ၢ်တအိၣ်ဘၣ်န့ၣ် က့ၤဘၣ်က့ၤ အကျဲဟိထီၣ်ဒီးဘၣ်က့ၤလီၤမး တၢ်ရဲၣ်န့ၣ် တၢ်ကလူးတၢ်ကလၤပျံၤဝဲတဲ ဖဲန့ၣ်န့ၣ် တဲဝဲဒၣ်လၢဖဲန့ၣ်န့ၣ် ပှၤဖိသၣ်ခွါထိၣ်ဖုသးပှၢ်ဖုခါဆူၣ်ဘီတဂၤန့ၣ် ထိၣ်ကဲလီၤလၢပှၤဖိသၣ်ခွါတဂၤလီၤန့ၣ် ဟဲက့ၤတယီၤဆီၣ်တံၢ်လီၤဝဲဒၣ်မိၤဆိလံတကံဖဲန့ၣ်န့ၣ် မိၤဆိလံတကံကွၢ်လီၤအါ တမ့ၢ်ဖုသးပှၢ်လၢၤမးလဲၣ် တၢ်တဂၤအံၤဒုး ကမ့ၢ်ဝဲဒၣ်လၢတၢ်တမံၤမံၤလံနၤ မိၤဆိလံတကံဆဲးထီၣ်ဝဲဒၣ်သးနါပှၢ်တဒီတဘ့ၣ်န့ၣ် ဆွဲကနၤန့ၣ် ပှၤတၢ်တဂၤန့ၣ်ဒုး လီၤဃံၢ်ညီထံခံထၢလီၤန့ၣ် တၢ်လီၤမၢ်ပြးဝဲန့ၣ်တဘျီဃီလီၤနၤ. မိၤဆိလံတကံဆိကမိၣ်တၢ်တခါဒီး နလီၤမၢ် direction ယါသ့ဒၣ်ဟီလဲၣ်နၤ. တကၠိဖိန့ၣ် ဖုသးပှၢ်န့ၣ် တၢ်ဂဲၤဆၢထၢၣ်လၢတၢ်ကပၤန့ၣ် တၢ်ကိးပသူပသ့န့ၣ် ဖိဒိၣ်ဧၢ မၤစၢၤတဝဲတၢ်လံၤဖိဧၢ မၤစၢၤဖုယ့နၤ. ပှၤဖုဒုးမၤတပ့ၢ်လၢၤဘၣ်တၢ်တဝီညါအံၤဒုး မၤစၢၤဖုယ့နၤ. တကၠိဖိလီၤနၤ. ဖဲလီၤန့ၣ် မိၤဆိလံတကံတၢ်လဲၤမူၤထီၣ်ဖုတဂၤန့ၣ်န့ၣ် တၢ်လဲၤယူထီၣ်ဖုတဂၤန့ၣ်န့ၣ် ဃဲကနၤလီၤန့ၣ် ဖုတဂၤန့ၣ် တၢ်တဲဝဲဒၣ်ဒ်အံၤနၤ, တၢ်လံၤဖိဧၢ နသံကွၢ်ယၤဖဲမုၢ်ကၢဟါန့ၣ် နီၢ်ကီၢ်လီၤမး. အဝဲဒၣ်ဖုန့ၣ် ဖီၣ်ဆူၣ်ဝဲဒၣ် အဝဲတၢ်ပိာ်မုၣ်ဖိတဂၤန့ၣ် ဘၣ်မနုၤဃိလၢဖုဖီၣ်ဆူၣ်ဝဲတၢ်ပိာ်မုၣ်ဖိတဂၤန့ၣ် ဘၣ်မနုၤဃိလဲၣ်န့ၣ် အကဲထီၣ်သးကအံၤ လၢညါကၢန့ၣ် အမိၢ်န့ၣ် တၢ်ပိာ်မုၣ်ဖိတဂၤန့ၣ် အမိၢ်န့ၣ် တၢ်ပာ်အဲၣ်တီဒီးသးတဝဲ, တၢ်ပာ်အဲၣ်တီဒီးသး, တၢ်တဲသးလၢ တၢ်ကအဲၣ်သးတုၤလၢသးတၢ်အိၣ်မူတစိၤသးသးလီၤ. အဃိန့ၣ် သးအဲၣ်အီၤ ဖုခါဆူၣ်ဘီန့ၣ် ကွၢ်ထီၣ်ဝဲဒၣ်မိၤဆိလံတကံမဲာ်န့ၣ် တၢ်တဲလီၤစၢၤက့ၤဝဲဒၣ် အဂ့ၢ်အကျိၤမး တဲဝဲဒၣ်တၢ်ပိာ်မုၣ်တဂၤန့ၣ် သးအဲၣ်အီၤဒိၣ်မး, ဒီးတၢ်အဲၣ်သးဒိၣ်မး ဒီးသးဆိကမိၣ်လၢတၢ်အိၣ်မူတစိၤညါန့ၣ်ဒုး သးကအဲၣ်အီၤတုၤလၢသးသးသမူတစိၤဘျီမး. အဃိန့ၣ် တယံာ်တမီၢ်ဘၣ်ဘျီန့ၣ်န့ၣ် တၢ်ပိာ်မုၣ်လၢသးပာ်အဲၣ်တီဒီးသးအဲၣ်အီၤတဂၤန့ၣ်န့ၣ် အတၢ်တအဲၣ်သးလၢၤဘၣ်. တၢ်တအဲၣ်သးလၢၤဘၣ်ဘျီန့ၣ်န့ၣ် တၢ်လဲၤအဲၣ်ဝဲဒၣ်လၢသထ့လၢအဝဲတဂၤအဖိခွါအဃိန့ၣ်ဒီး အဝဲဒၣ်သးဝဲန့ၣ် သးဘၣ်အိၣ်တ့ၢ်ဂ့ၤလီၤနၤ. တုၤလၢတၢ်လဲၤအဲၣ်ဒီးသထ့ဖိခွါဘျီန့ၣ် သးဝဲန့ၣ် သးဆိကမိၣ်တမုာ် သးအိၣ်တမုာ်အိၣ်တယုၢ်လၢၤဘၣ်ဘျီန့ၣ်ဒီး တုၤဝဲဒၣ်သးခိးဝဲဒၣ် သးတဟံးသးမါလၢၤဘၣ် ဖုခါဆူၣ်ဘီတဲအီၤန့ၣ် ယတဟံးမါလၢၤဘၣ်အဃိန့ၣ်ဒီး ယအိၣ်ခိးဝဲဒၣ်တုၤလၢအဖိမုၣ်ဒိၣ်ထီၣ်န့ၣ် တၢ်ဖိအိၣ်ဒီးဘၣ်ညီ ဘၣ်လၢအဖိမုၣ်ဃီဒီးတဝဲ တုၤလၢတၢ်ဖိမုၣ်ဒိၣ်ထီၣ်ဘျီန့ၣ် တၢ်ဖိမုၣ်ဒိၣ်ထီၣ် 10 နံၣ် 12 နံၣ်ညါဘျီန့ၣ်န့ၣ် သးလဲၤဖီၣ်ဆူၣ် သးလဲၤယူၤန့ၢ်ဆူၣ်ဝဲဒၣ်အဖိမုၣ်တဂၤန့ၣ်လီၤတဝဲ သးလဲၤမၤသံဝဲဒၣ်အဝဲအမါန့ၣ် သးလဲၤမၤသံဝဲဒၣ် သးတၢ်အဲၣ်တီမုၣ်လၢညါဝဲတဂၤန့ၣ်န့ၣ် သးလဲၤမၤသံဝဲအမိၢ်ယ့ သးလဲၤမၤသံဝဲဒၣ်သထ့အဖိခွါတဂၤန့ၣ်ယ့ သးလဲၤမၤသံဝဲဟံၣ်ဖိဃီဖိလီၤန့ၣ် သးက့ၤကွဲဒၣ်အဖိမုၣ်တဂၤန့ၣ်တဝဲ သးက့ၤကွဲဒီးတုၤလၢလၢတိၢ်ကီၢ်ဒီးနၤဆၢကတီၢ်ခဲန့ၣ် သးမၤတရီတပါဝံၤလီၤဒီး သးဘၣ်ယိၣ်လၢအဝဲဒၣ် ပှၤသဝီဖိ ပှၤဒူဖိသဝီဖိကသ့ၣ်ညါချုးန့ၢ်သးဒီး ပှၤသူၣ်က့သးပှၢ်နာ်က့ ကမၤသံဘၣ်ဖုးသးအဃိန့ၣ်ဒီး သးမၤတရီတပါဝံၤဒီး သးမၤသံဝဲဒၣ်တၢ်ပိာ်မုၣ်ဖိတဂၤန့ၣ်န့ၣ် အဃိန့ၣ်ဒီးဖုတဲနၤဖုဂ့ၢ်ယၤန့ၣ်တဝဲ ဒီးမိၤဆိလံတကံဆိကမိၣ်ဒီးနၤတဂၤဒီး နအၢတၢ်လဲၣ်နၤဖု ဖုခါဆူၣ်ဘီဧၢ နၤအံၤဒီးနအၢတၢ်လဲၣ်နၤ ဒီးဖုဒုးတအၢယဘၣ်နၤ နာ်က့ဒီး နမ့ၢ်မၤသံဖုဒီးမၤသံဝံၤဖုန့ၣ်အံၤ ဒီးဖုအိၣ်မူတမုာ်လၢၤယဘၣ်တဘျီညါဒုးဒီး ဖုအိၣ်မူဘျဲလံနၤ ဖဲန့ၣ်ဘျီန့ၣ် မိၤဆိလံတကံကွၢ်ထီၣ်ဖုတဂၤန့ၣ်မဲာ်ဒီး ဖုမၤသံနၤဒုးမၤသံနၤဘၣ် နသးပှၢ်နကသံဒၣ်တၢ်လီၤအဃိန့ၣ်ဒုး မၤသံနၤတမုာ်လၢၤဘၣ် ဒီးနတယံၤဘၣ်ဒီးနကသံတၢ်ဟီနၤတလိၣ်ကိၢ်လၢၤဘၣ် မၤသံနၤတမုာ်ဘၣ် မိၤဆိလံတကံကွၢ်ထီၣ်ဖုတဂၤန့ၣ်မဲာ်လီၤဒီး ဖုဧၢ ယက့ၤလီၤဒီး နဒဲတဖျၢၣ်လီၤပှီၤလံနၤ ယမ့ၢ်တဟဲမၤစၢၤနၤဘၣ်နၤနာ်က့ နကဝံထီၣ်နါထီၣ်ဒီး နကဟးအီၣ်တူအီၣ်ကလီၤတၢ်လီၤဆူမဲာ်ညါန့ၣ် ယဆိကမိၣ်ယသ့ၣ်ညါလံနၤ အဃိန့ၣ် ယဟဲလူၤဆိက့ၤနၤဟီ ဖဲလီၤမိၤဆိလံတကံန့ၣ် ကၢထီၣ်ခံက့ၤ ဖုသးပှၢ်န့ၣ် ဆဲးနီၤဝဲဒၣ်ဖဲအစ့ဒဲကဖျၢၣ်န့ၣ်ကပၤန့ၣ် အိၣ်ဝံၤဖဲန့ၣ်လီၤနၤ ဖဲန့ၣ်ဘျီန့ၣ် မိၤဆိလံသံးဖိဒီးမိၤဆိလံတကံခံဂၤန့ၣ် က့ၤလံနၤ က့ၤတုၤလၢသဝီပူၤလံ တၢ်က့ၤတုၤလၢသဝီဘျီန့ၣ် ပှၤမိၤဆိလံတကံန့ၣ် ဆိကမိၣ်လီၤသး ပှၤတၢ်တဘျီညါဒုး ဘၣ်လုၢ်ကီးထံ ဘၣ်လုၢ်ကီးနိဝါသ့နၤ နအုၣ်နဖုးတၢ်ဟီလဲၣ်နၤ ဖဲလီၤန့ၣ် မိၤဆိသံးဖိန့ၣ် လဲၤလုၢ်ထံလၢထံကျိန့ၣ် တၢ်လုၢ်လီၤထံကျိန့ၣ် တဝဲဒၣ်တၢ်ဃံၣ် ထံကျိဖိတဘိန့ၣ် ဃံၣ်သူဖးန့ၣ်တဝဲ တဲညၣ်ပၢၢ်ဘီဖိဧါ ညၣ်ဘၢပလိဖိ ခးမတ့ဖိဧါ ဆွဲၣ်ဖိဒီၣ်ဖိလၢတၢ်သံထီၣ်ဖီညီတဘ့ၣ်တဘ့ၣ်န့ၣ် ဖးဆူၣ်ညါနၤ ဆိကမိၣ်မိၤဆိလံတကံဒုး တလုၢ်ထံဘၣ်အိၣ်လၢအနံၣ်လၢအဆံလံအသ့နီၤ အဃိန့ၣ်ဘျီန့ၣ် ပှၤမိၤဆိလံတကံနာ်က့ ပှၤခွံဒီခိၣ်ခွံဒီနၢ်ဘျီန့ၣ် ပှၤဒိဘိခွါဒုးဖျါညါဝါကျိနၤ တဘျီညါန့ၣ်ဒုး ပှၤနံၣ် 40 ဘျဲၣ်နၤ ဖျါလီၤဂာ်လၢပှၤနံၣ် 20 ဘျဲၣ်လီၤနၤ ပှၤတဘျီညါန့ၣ်ဒုး ကွၢ်လီၤလၢသဝီပူၤနာ်က့ဒုး မုၣ်ကနီၤဖိနာ်က့ဒုးန့ၣ် တၢ်ကွၢ်ထံညီဝဲဒၣ်မိၤဆိလံတကံတဂၤန့ၣ် တဂၤတဂၤန့ၣ် ဖဲန့ၣ်န့ၣ် မိၤဆိလံတကံကွၢ်စူၣ်လၢတၢ်ကပၤန့ၣ်ဒုး ပှၤမုၣ်ကနီၤဖိ ဟဲဃီၤလၢအအိၣ်တဂၤနၤ တၢ်ဟဲဃီၤလၢအအိၣ်န့ၣ် တၢ်ဟဲတဲအီၤ တဲအကၠီ ခဲမဟါကလဲၤဟးအိၣ်ကိးယၤသ့နၤ တၢ်တဲဝဲယၤန့ၣ်မး တၢ်ဟဲဃီၤဒီးတဂၤတဲ ကၠီ ခဲမဟါလဲၤအိၣ်ကိးဝဲယသ့နၤ မ့ၢ်လဲၤအိၣ်ကိးဝဲသ့နၤ မုၢ်တဟါဒုးဒီး မုၢ်မဟါမးန့ၣ်ကလဲၤသ့တဝဲ ဘျီန့ၣ် မုၢ်ဟါလီၤခီလီၤန့ၣ် မိၤဆိသံးဖိန့ၣ် လုၢ်ထံလီၤ တၢ်ဒီသကိးခံဂၤန့ၣ် မိၤဆိလံတကံဒီး မိၤဆိသံးဖိခံဂၤန့ၣ် လဲၤလုၢ်ထံလုၢ်နိ မုၢ်ဟါလီၤခီလီၤန့ၣ် တၢ်လဲၤဟးအိၣ်ကိးဘၣ်မုၣ်ကနီၤဖိလံနၤ တၢ်လဲၤ မုၣ်ကနီၤဖိလၢညါတဲဝဲ ပှၤကညီမုၣ်ဖိလၢညါတဲ နဒိထါတဂၤလၢအၢ တဂၤလၢအၢအံၤလီၤနၤ. မ့မ့ၢ်လၢမိၤဆိလံတကံဒုးဒိထါတဘၣ်ဘၣ်တဲဝဲ ပှၤန့ၣ် အိၣ်ဖျဲၣ်လီၤနာ်က့ဒၣ် တၢ်နၢ်ဟူဘၣ်ထါတလဲၤဘၣ်လၢပှၤမုၣ်ကနီၤကျါနီတဘျီယဲဒၣ်, တလဲၤဟးတဘၣ်ဃးလၢပှၤပိာ်မုၣ်ပိာ်မၢၤအဂ့ၢ်ကျိၤ တဆိကမိၣ်လၢခိၣ်နူာ်နီတဘျီယဲ. ပှၤမုၣ်ကနီၤဒိန့ၢ်အီၤထါန့ၣ်တဲဝဲ, ပှၤမိၤဆိသံးဖိ မိၤဆိသံးဖိဒုးဒိထါဘၣ်နၤ, မ့မ့ၢ်လၢမိၤဆိလံတကံဒုးဒိထါတဘၣ်နီတဘျီဘၣ်လိာ်ဃာ်, လဲၤကနၣ်ပှၤဒိထါတကၠိၢ်ဖိ ဒိလၢထါလဲလဲမၤပ့ၢ်ဘၣ်နၤ, ကၢထီၣ်ခံမိၤဆိသံးဖိဟဲက့ၤတၢ်တဲဝဲ, မၤလၢထါတီၤမၤပ့ၢ်ဘၣ်နၤ, သုဒိလၢထါအံၤမၤတကဲဘၣ် ယဲဒ်ယဒိထါတဘၣ်ဘၣ်, ယဆိကမိၣ်လၢမ့ၢ်လဲၤဒီးကွၢ်သုမ့ၢ်ဂ့ၤဒီး ဃ့အၢသုလံတကံယဲၢ်လီၤမး, အ့ဟ့ အမံၤဒီးကစၢ်န့ၣ်လဲၤလီၤမး. မိၤဆိလံတကံဟဲက့ၤတၢ်, မိၤဆိသံးဖိဒုးဒိထါဖဲန့ၣ် မုၢ်ဘၣ်ထီၣ်ညါတဲဝဲ, လၢဆီဖါအိၣ်ကကရ့ၣ်ကိၤလီၤလံန့ၣ် တတၢတဝီန့ၣ် မိၤဆိသံးဖိဟဲက့ၤလံ. မ့မ့ၢ်လၢမိၤဆိလံတကံဒုးမံကးကး, ပှၤဟဲက့ၤသီၣ်လီၤဒုးန့ၣ် ပှၤတၢ်ကွၢ်ဟီမဲဒီး နစုဒ့ဧါ နထးခိၣ်ဧါ နနၤဒ့ခံဧါန့ၣ် အဝဲအီၣ်ဘၣ်ဆၣ်ကဲကဲဧါ. အဲဟးမိၤဆိသံးဖိတဲဝဲ အအီၣ်ဘၣ်ကးလၢၤဝဲလဲၣ်နၤ, အလၤလိၣ်တဲဝဲလဲၣ်ဒၣ်န့ၣ်ဒုး အီၣ်ဘၣ်ဒီဂၤလဲၣ်တဲဝဲ. အ့ဟ့ မိၤဆိလံတကံတဲ ဟးခွါမၤန့ၣ်တဂ့ၤနၤ, တၢ်ကိးလဲၣ်နဟးပိာ်ဝဲခံ နကျ့ၣ်နကျီနပျံၤတၢ်ဆူၣ်အဃိန့ၣ် နဟးမၤသးယဲနုၤပ့ၢ်ဝဲသ့ဧါနၤ. ဖဲန့ၣ်မိၤဆိလံတကံနာ်က့သ့ၣ်ဒီး တၢ်နၤန့ၣ်မုၢ်ဝါထီၣ်လီၤန့ၣ် မိၤဆိလံတကံဆိကမိၣ်နၤ, ပှၤ ကဘၣ်လဲၤဒီးလၢသဝီသီတဖျၢၣ်ဧါသု, ဒီးမိၤဆိသံးဖိဒီးနကပိာ်နကၠီခံဒံးဧါနၤ, တၢ်တဝီညါအံၤ နအဲၣ်ဒိးပိာ်နကၠီခံဒံးဧါ. နမ့ၢ်အဲၣ်ဒိးပိာ်နကၠီခံန့ၣ် နကဘၣ်ပာ်တ့ၢ်ဝဲဒၣ်ပှၤပိာ်မုၣ်အဂ့ၢ်အကျိၤရဲၣ်န့ၣ် နဘၣ်ဆိကမိၣ်လၢနခိၣ်နူာ်လၢၤဘၣ်. ဖဲနလဲၤအိၣ်ကိးဖဲမနၤကၢလၢနအၢၣ်လီၤလၢအအဲၣ်နၤလၢနအဲၣ်အီၤဂၤန့ၣ် နဘၣ်ဆိကမိၣ်လၢၤဘၣ်, နကဘၣ်ပိာ်အခံန့ၣ် နကဘၣ်ပိာ်အခံလီၤ. အါလၢမိၤဆိသံးဖိတဲဝဲ အပိာ်နခံဝဲသု, အါ ပှၤ မိၤဆိခံဂၤဒီး ဘၣ်ပိာ်လိာ်သးခံဝဲသုနၤ. ဘျီန့ၣ် မိၤဆိလံတကံတၢ်နံၤန့ၣ် တၢ်လဲၤဝၢ်လီၤပှၤဒၢးတဖျၢၣ်တဖျၢၣ်, ပှၤ မိၤဆိလံတကံတဲဝဲဒၣ်လၢ မုၢ်အဖါတံၢ်သ့ၣ်ဧၢနီၤ, ယဒီးဖိဒိၣ်ဒီး တၢ်လဲၤတၢ်က့ၤတကတၢၢ်တဘၣ်အဃိန့ၣ် ဖိဒိၣ်ဒီးကလဲၤဆူမဲာ်ညါတကုာ်ဒ်နၤ. အဃိန့ၣ်ဒီး အဝဲသ့ၣ်တဖၣ်န့ၣ်န့ၣ် ပှၤသဝီဖိဒီသဝီန့ၣ် ပှၤသူၣ်တမုာ်သးတမုာ်လၢၤဘၣ်နၤ. အါလၢနမ့ၢ်ဟးထီၣ်ဒုး အီၣ်ဘၣ်တၢ်ဃူတၢ်ညၣ်ဃ့လၢၤဝဲလဲၣ်နၤ, အီၣ်ဘၣ်တၢ်ဖံးတၢ်ညၣ်လၢၤဝဲလဲၣ် သုဒၣ်အံၤဒုး, အီၣ်ဘၣ်တၢ်မံၤလါညၣ်လၢၤဝဲလဲၣ်နၤ. အါလၢမိၤဆိလံတကံတဲဝဲဒၣ် အါလၢလီၢ်ခံလီၢ်လါဒီး ဟဲက့ၤကတုၤကီၢ်နၢ်ကါဒံးဘျီသုနၤ. ဒီးပှၤ ပတၢ်လဲၤအိၣ်ဒံးအဃိန့ၣ်ဒီး တကတၢၢ်ဒံးဘၣ်, တၢ်လဲၤတကတၢၢ်ဒံးဘၣ်အဃိန့ၣ်ဒီး ကဘၣ်လဲၤဒံးလီၤနၤ. မိၤဆိလံတကံန့ၣ် ကတဲာ်ကတီၤထီၣ်အထၢၣ်မီလီၤန့ၣ် ကွဲထီၣ်ဝဲဒၣ်မိၤဆိသံးဖိပိာ်ထီၣ်အခံန့ၣ် ဃဲလီၤနၤ. လဲၤတဲဝဲ တၢ်တဘျီညါန့ၣ် တၢ်လဲၤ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  ပိာ်လိာ်သးခံဂၤန့ၣ် လဲၤတုၤလၢပှၢ်ပူၤဒီးတလိၣ်နၤ, တၢ်မံတ့ၢ်တဲဝဲ. တၢ်မံတ့ၢ်တၢ်နၤန့ၣ်န့ၣ် တၢ်လီၤဆီဘၣ်ဝဲနၤ, မိၤဆိလံတကံန့ၣ် တၢ်မံတ့ၢ်လၢပှၢ်ပူၤတၢ်နၤန့ၣ်န့ၣ် ပှၢ် အခီၣ်ဒ့န့ၣ် လီၤဂာ်လၢတၢ်ဟဲယူဝဲ ခြဲးခြဲးတခါ, လီၤအခီၣ်ဒ့န့ၣ် တၢ်ဟဲယူဝဲထဲထဲတခါဒီး တၢ်ကွၢ်လီၤဝဲဒၣ်မိၤဆိသံးဖိတၢ်လဲၤက့ၤဖျီနၤ. တၢ်မံနီၣ်သးန့ၣ် တၢ်မံဝဲဒၣ်ပှၢ်ပူၤမုၢ်နၤခါဝံၤလီၤန့ၣ် လီၤဂာ်လၢပှၤဟဲယူခီၣ်ဒ့ဝံၤလီၤန့ၣ် တၢ်ကွၢ်လီၤဝဲဒၣ် အသကိးဖိလၢမိၤဆိသံးဖိတၢ်န့ၣ်န့ၣ် တၢ်လီၤမၢ်ဝံၤလီၤ. အ့ဟ့ဒီးပှၤတဂၤလဲၤတယူၤဂ့ၤဖဲလဲၣ် လီၤမၢ်ယၤလဲၣ်နၤ. ဖဲမီန့ၣ် မိၤဆိလံတကံဆိကမိၣ်နၤ, အါ ဘၣ်ဒွးစးဝါနၤ ပှၤတဂၤလဲၤဖျဲၣ်ဖးလဲၣ်. မိၤဆိလံတကံဒွးလံနၤ, ဒွးဃဲဃဲဆ့ၣ်နီၤ ဆိကမိၣ်တၢ်ဒွးတၢ်ဃဲဃဲဆၢကတီၢ်ဘျီန့ၣ်, အါ ပှၤတဂၤအံၤ လဲၤဟးမံမုၢ်နၤခီ ဟးမံဟးတယူၤမၢပှၤတဂၤ, မ့ၢ်တၢ်ဝၢ်ဖျိးတလိၣ်လိၣ်ဃီနၤ, ကမၣ်လၢကၠီတၢ်တဘျီညါအံၤဒုး ပှၤကဘၣ်လဲၤလူၤဃုက့ၤဒၣ်ဒီးမိၤဆိသံးဖိလီၤလီၤနၤ, တၢ်အံၤမံတဘျဲဂဲၤတဘျဲဘၣ်, ယတဲနၤ ယတဲအီၤလံ, ဟးပိာ်ယခံတဂ့ၤ ယၤအံၤန့ၣ် တၢ် ယမ့ၢ်ဟးန့ၣ် တၢ်ယကတိၤကီၢ်ဒီးတၢ်ဆူၣ်တၢ်ဃိၤလဲလဲအဃိန့ၣ်န့ၣ် ယတဲအီၤလံ ဟးပိာ်ယခံတဂ့ၤ, မၤအါထီၣ်ဒီးယတၢ်ဖံးတၢ်မၤလီၤနၤဧၢ, ပှၤတဂၤဒုး ပှၤပျုၢ်တဂၤဒုးန့ၣ် အၢ မိၤဆိလံတကံဆိကမိၣ်တၢ်ခါဒုး ပှၤမုၢ်နၤခါဒုး ဟးဃုအီၤဒုးဃုတဘၣ် ဘၣ်လူၤဃုဂ့ၤလၢမုၢ်ဆ့ၣ်ထီၣ်လီၤနၤ. အဃိဒီး မ့ၢ်က့ၤ အဝဲမိၤဆိလံတကံန့ၣ် က့ၤတီၢ်လီၤမံကဒါလီၤ. က့ၤမံလီၤန့ၣ် ဆိကမိၣ်ဝဲဒၣ် ပှၤခဲမုၢ်ဆ့ၣ်ထီၣ်မး မုၢ်မ့ၢ်ဝါမး ယကဟးလူၤဃုဝဲဒၣ်ယပျဲၢ်ဖိတဂၤနၤ. ဘျီန့ၣ် က့ၤမံကဒါထးကဒါလီၤတဝဲ. ဒီးတဲဝဲဒၣ်လၢ မိၤဆိလံတကံန့ၣ် တၢ်မုၢ်ဆ့ၣ်ထီၣ်ဘျီန့ၣ် တၢ်လူၤဃုဝဲဒၣ်မိၤဆိသံးဖိနၤ. မိၤဆိသံးဖိတၢ် မုၢ်နၤခါန့ၣ် တၢ်လဲၤမံဝဲပှၢ်တလိၣ်န့ၣ်ပူၤလီၤန့ၣ် မိၤဆိသံးဖိတၢ်န့ၣ် လီၤမၢ်ဒ်လဲၣ်န့ၣ် တဲဝဲဒၣ် မိၤဆိသံးဖိတၢ်န့ၣ် တၢ်မံမုၢ်နၤခီလီၤန့ၣ် တၢ်ဟဲတွံၢ်ဝံၤအီၤတဝဲ, တၢ်ဟဲတွံၢ်ဝံၤအီၤန့ၣ် မုၢ်ဆ့ၣ်ထီၣ်ဘျီန့ၣ် မိၤဆိလံတကံကွၢ်ဝဲဒၣ်န့ၣ် ပှၤတဂၤန့ၣ် ပှၤတွံၢ်ဝဲအလီၢ်အိၣ်နၤ. တၢ်တွံၢ်တၢ်လီၢ်တခါ တၢ်လဲၤတွံၢ်ဝဲဖဲလဲၣ်. မိၤဆိလံတကံကွၢ်လံနၤ အါနၤ မုၢ်ဆ့ၣ်ထီၣ်ကွၢ်လီၤဒီး နီၢ်သ့ၣ်ဖိဝၣ်ဖိဘျ့တစဲးတစဲးတၢ်ကပၤန့ၣ် ဒ်သိးပှၤတွံၢ်ပှၤကညီအလီၢ်န့ၣ် တၢ်လဲၤကွၢ်ဝဲတဆီ တဆီ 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 တၢ်လဲၤထံၣ်ဝဲဒၣ်လၢထံကျိဖိနံၤနၤဧၢနၤ. လၢထံကျိဖိတနံၤန့ၣ် ပှၤတဂၤသံလံဧါသု, မိၤဆိလံတကံဆိကမိၣ်လီၤဒုး ပှၤတဂၤဒုးသံတၢ်ဟီ တၢ်အံၤဒုး ကွၢ်လီၤမိၤဆိသံးဖိမဲာ်န့ၣ် မိၤဆိသံးဖိတဂၤနာ်က့ဒုး ကသါကူနံၤကူနံၤန့ၣ် ကသါဂ့ၤကယီကယီလီၤနၤ တၢ်တဘျီညါန့ၣ်ဒုး ဘိကသံညါ ဒီးဖဲန့ၣ်ဘျီန့ၣ် မိၤဆိလံတကံလဲၤကိးအီၤနၤ, ဂဲၤထၢၣ် ဂဲၤထၢၣ်, နဟးတမှံဟးကၠီၤကျီၤယါလီၤ မုၢ်နၤခီနမၤယါလီၤအံၤ, ဒီးနဟဲအိၣ်လံဟီ, မိၤဆိသံးဖိဒုးတနီၣ်သးလၢၤဘၣ်နၤ တၢ်တဘျီညါန့ၣ်န့ၣ် အါလါ, တၢ်ကပၤန့ၣ် မိၤဆိသံးဖိ အဝဲမံ ပှၤတၢ်တွံၢ်လီၤလီၢ်ကပၤန့ၣ်န့ၣ် အိၣ်ဒီးထံမူၤဘိတဘိတဲဝဲ, ပှၤဟဲဒၢအီထံနၤဧၢ, ဖဲန့ၣ် သဝီတဖျၢၣ်န့ၣ် တယံၤလၢၤဒီး အီ ဆိကမိၣ်သးဒုး မုၢ်ဆ့ၣ်ထီၣ်သီတနံၤန့ၣ်ဒုး ကလဲၤဃီၤတုၤလၢသဝီလီၤဒီး တၢ်န့ၣ်တၢ်တနၤန့ၣ်န့ၣ် လဲၤဝဲတတုၤတဝၢ်လၢၤဘၣ်. မံတ့ၢ်လၢတၢ်ဘၢၣ်စၢၤဖဲန့ၣ်န့ၣ် ဒီးမိၤဆိလံတကံလဲၤကွၢ်လီၤအါ ဂီၤခီဒီး ပှၤဟဲဒၢထံကအိၣ်နၢ်ကဂၤသုနၤ, ဒီးကွၢ်လီၤဒီးသဝီတဖျၢၣ်ဒီး ဆီအိၣ်သီၣ်လံနၤဧၢ, အ့ဟ့ ခိးကွၢ်တၢ်ကယီကယီတၢ်ကပၤန့ၣ် အါ ဆ့မိၢ်ဝါမုၣ်ဟဲလီၤဒၢထံတဂၤနၤတဲဝဲ, ဆ့မိၢ်ဝါမုၣ်ဖိတဂၤဟဲလီၤဒၢထံ, အါ ဒိပီမုၣ်ဂ့ၤဒိၣ်မးနၤ, ဟဲလီၤဒၢထံဃဲ ဃဲလၢထံဒၢအီၤန့ၣ်, ထံမူၤဘိန့ၣ် တၢ်ဒၢထံတတၢတတၢ, တၢ်ဝံပသ့ၣ်ထံတၢၢ်န့ၣ်လၢဝၣ်ကျုၢ်မီန့ၣ် တဲဝဲယဲၢ်မီန့ၣ် ယဲၢ်တၢၢ်န့ၣ်, ပှၤ ထံတၢၢ်ယဲၢ်တၢၢ်ဒုးဖးဃၢညါနၤ, တၢ်ပိာ်မုၣ်ဖိတဂၤဟဲကွၢ်နၤန့ၣ် တၢ်တတဲတၢ်ဘၣ်နၤ, တၢ်ကွၢ်လီၤဝဲမိၤဆိလံတကံမဲာ်ဒီး မိၤဆိသံးဖိမဲာ်န့ၣ် တၢ်တတဲတၢ်နီတထံၣ်ဘၣ်, တၢ်နံၤမိၢ်လံၤမိၢ်လံၤ, ဒီးတၢ်အိၣ်ဒၢထံဝံၤလီၤတၢ်က့ၤထီၣ်လီၤနၤ, မိၤဆိလံတကံနၤဒုးဖဲန့ၣ်ဒုး အါ ဒွးဒုးတၢ်အံၤဒုး ပှၤတဂၤဒုးယပာ်ဖဲ အိၣ်လၢထံကျိနံၤညါခဲအံၤယပ့ၢ်ဘၣ်နၤ ဘၣ်ယိၣ်လၢကသံဘၣ်ဖုး, ကလဲၤထီၣ်ကၠီလၢ ကလဲၤပူလၢပှၤသဝီနၤဧၢ, မိၤဆိလံတကံန့ၣ် ကၠီဒီးအဝဲဒၣ်ဒီး မိၤဆိသံးဖိအဝဲအကျိ အဝဲတံၢ်လီၤဖးသူတခိၣ်န့ၣ်န့ၣ် ဝံထီၣ်ဝဲဃဲကနၤတဝဲ, ဘျီန့ၣ်လၢအလိၤန့ၣ်ဒီးထၢၣ်ဖိမီဖိယ့နၤ, ပအုၣ်ထီၣ်ဒီးဝဲဒၣ်ဒီးမိၤဆိသံးဖိတဂၤန့ၣ်န့ၣ်, အမိၤဆိလံတကံနၤ နီၢ်ဒိးန့ၢ်ဝဲဒၣ်မိၤဆိသံးဖိတစဲးနၤတဝဲ, တၢ်ယီၤထီၣ်ဝဲတၢ်လဲၤပာ်လၢပှၤဒၢးပူၤန့ၣ်, ပှၤသဝီဖိတကျါန့ၣ် တဲဝဲအၢဒီးနမၤယါလီၤဖိဒိၣ်ခွါဧၢ, ဒီးနပှၤဖိတဂၤ ဆိးက့ဆါဘီဖးနးညါနၤအံၤ နဟဲပူဒီးတနီၣ်သးလၢၤလီၤ, အါနၤ သ့ၣ်ညါဘၣ်နၤ ဖါတံၢ်ဧၢ, ဒီးဝံသးစူၤလီၤနၤ, အိၣ်ညီဖဲနဟံၣ်ဖိတသီခံသီနီၤဝဲအံၤ, အၢ ဒီးဖါတံၢ်တဂၤန့ၣ်ဒီးသ့ဝဲသ့နၤတဝဲ တဘၣ်နီတမံၤဘၣ်, အါလါ ဖဲဘျီန့ၣ် မိၤဆိသံးဖိန့ၣ် ယံာ်ထီၣ်ယံာ်ထီၣ်လီၤန့ၣ် မိၤဆိလံတကံနာ်က့ ဆိကမိၣ်နၤ ပှၤတဂၤအံၤကလဲၣ်နၤ, ဘၣ်ဒွးဝဲစးဝဲတဘျးနၤ ပှၤတဂၤအံၤ မ့ၢ်သံလိာ်ဖး ကသံလိာ်ဖးထီညီ မ့ၢ်တသံလိာ်ဘၣ်လဲၣ်, မ့ၢ်သံလိာ်ဒီးကိးညါဝဲန့ၣ် ဘီလၢဘၣ်ဟးထီၣ်ဝဲဒီးယၤန့ၣ်တဝဲ, မိၤဆိလံတကံနာ် ပှၤတမံၤအံၤနၤဘၣ်န့ၣ်, တၢ်ပာ်သူၣ်ပာ်သးနာ်က့ ဖုၣ်စဲးဖိအံၤနၤ, တၢ်ဆိကမိၣ်မ့ၢ်သံဒီးသံဒၣ်ဝဲ ယကဒွးစးဝဲပျဲၢ်ဖိတဂၤဒ်နၤ, တၢ်ဒွးဝဲဃဲဃဲအါ ပှၤတဂၤသံန့ၢ်ဘၣ်နၤ, တဘၣ်နီတမံၤဘၣ်, မုၢ်ဆ့ၣ်ထီၣ်သီနံၤန့ၣ် မိၤဆိသံးဖိနီၣ်ထီၣ်က့ၤအသးနၤ, အါလါ, မိၤဆိလံတကံတဲအီၤ ပှၤပုၢ်ဒ့နၤဒုးနပီၢ်အခံလၢာ်တဂ့ၤ, နမ့ၢ်ပီၢ်အခံဒုး နဒုးအိၣ်ထီၣ်တၢ်ကီတၢ်ခဲလၢယဂီၢ်လဲၤလဲၣ် ယဘၣ်ကိၢ်ဘၣ်ဂီၤတၢ်လၢနဂီၢ်လဲၤလဲၤလီၤ ယမၤတပ့ၢ်ဘၣ် ပီၢ်လၢအခံတဂ့ၤ ဝံသးစူၤလီၤနၤ, အါ မိၤဆိသံးဖိတဝဲပီၢ်နခံတဂ့ၤဒီးယၤလဲၣ်နၤ, မၤပ့ၢ်ဝဲလဲၣ်တဝဲ နပီၢ်နခံတဂ့ၤဘၣ်သ့ဝဲလဲၣ် ဘၣ်ပီၢ်နခံလီၤနၤ, ဒီးတၢ်တဲဝဲဒၣ်ဖဲန့ၣ် တဲလိာ်သးတၢ်နံၣ်နူနံၣ်နူလီၤန့ၣ် ဖါတံၢ်တဂၤန့ၣ် တၢ်တဲဝဲ ဖိဒိၣ်ခွါသ့ၣ်ဧၢ, အီၣ်မ့ၤအီထံနၤ, အီၣ်မ့ၤအီထံ, ဖါတံၢ်ဖီဒုးအီၣ်သုဝဲဒၣ်လံၣ်ဘီညၣ်နၤ, ပှၤ ဒီးပှၤကၠီခိၣ်န့ၣ် တၢ်ဖီထီၣ်လံၣ်ဘီညၣ် ခွဲးဃ့ထီၣ်ဝဲဃ့ဃ့ဖိတပၢၤတဝဲ, တၢ်ဖီထီၣ်ဒီးဂ့ၢ်သူဒုၣ်ဂ့ၢ်ခါဒုၣ်န့ၣ် တၢ်ဂ့ၢ်သူဒုၣ်ကပီၤန့ၣ်တဝဲ, ဒီးထိးသိညၣ်သိသိတလိၣ်ခံလိၣ်န့ၣ် တၢ်ဖၢနုာ်လီၤဝဲဖီဝဲန့ၣ် ဝါ လၢန့ၣ်ခံဂၤဒုးအီၣ်ယဲၢ်လီၤနၤ, တၢ်အီၣ်မ့ၤဘျီန့ၣ် တဲသကိးတၢ်ဃဲဃဲဒီးဖါတံၢ်တဂၤန့ၣ် တဝဲတံၢ်ဧၢ, ဒီးသုသဝီတဖျၢၣ်မုာ်ကီးလဲၣ်နၤ, မိၤဆိသံးဖိသံကွၢ်ဝဲဒီး အၢ ဒီးဖိဒိၣ်ခွါဒီး မုာ်မုာ်ဒီးမုာ်ဂီၤဒၣ်ဝဲနၤ, ပှၤမ့ၢ်ဟဲန့ၣ် ပှၤတဲလီၤလၢသဝီတဖျၢၣ်ဒီး တမုာ်တယုၢ်ဘၣ်တဝဲ, ပှၤဟဲအိၣ်န့ၣ် တမုာ်နီတဂၤဘၣ်နၤ, အဃိန့ၣ်ဒီး ပဖိပလံၤဒုးအိၣ်ဒီဒူၣ်နာ်က့ တၢ်အိၣ်လၢသဝီပူၤတမုာ်အါဘၣ်နၤ မုၣ်ကနီၤဖိ ဖိသၣ်ခွါဖိ ဖိလံၤတကျါန့ၣ်န့ၣ် အိၣ်လၢသဝီပူၤတမုာ်ဘၣ်နၤ, တၢ်အဲၣ်ဒိးလဲၤအိၣ်လၢပှၤသဝီလၢအဂုၤအဂၤ, အဲၣ်ဒိးလဲၤထီၣ်ကၠိထီၣ်ကီၢ် အဲၣ်ဒိးလဲၤမၤလိသးတၢ်လၢတၢ်လီၢ်အဂုၤအဂၤလီၤနၤ, ဒီးတၢ်အိၣ်ဖဲသဝီပူၤန့ၣ်တမုာ်ဘၣ် ပှၤဒူၣ်န့ၣ် သ့ၣ်ညါဘၣ် ပှၤဖိသၣ်ခဲတကျါ ယၤတကၠီၤတဘၣ်ဘၣ်နၤ, ဘျီန့ၣ် မိၤဆိလံတကံန့ၣ် ကွၢ်ထီၣ်ဖါတံၢ်တဂၤန့ၣ် မ့ၢ်တဲဝဲတံၢ်ဒီး ဘၣ်မနုၤဃိလဲၣ် တၢ်နမုာ်ဘၣ်ယၤလဲၣ်, သဝီတဖျၢၣ်အပူၤန့ၣ် လဲၤလိၣ်ယၤလဲၣ်နၤ, ဒီးဖဲမ့ၢ်ကီယထံၣ်မုၣ်ကနီၤဖိတဂၤ တၢ်လဲၤဒၢထံဒီးဒိၣ်ပိာ်မုၣ်ဂ့ၤဒိၣ်မး, ခိၣ်သူဖးထီတဝဲဒီး ဆ့မိၢ်ဝါဖိတဘ့ၣ်လီၤအဲၣ်လီၤကွံတၢ်ဒုး ညၣ်ဝါညါကပိၢ် ညၣ်ဝါကျိကလါန့ၣ်, အါ ဖဲန့ၣ်ဘျီန့ၣ် မိၤဆိသံးဖိနာ်က့တဲဝဲအါ, နထံၣ်ဖဲလဲၣ်နၤ, အါ ယတကွၢ်ကၠူၣ် ယတထံၣ်မးပှၤမုၣ်ကနီၤဖိနီတဂၤမးလဲၣ် သဝီတဖျၢၣ်အပူၤ, အါ မုၣ်ကနီၤဖိဒီဒူၣ်ဝဲနၤ ဖါတံၢ်တဂၤန့ၣ် သီလၢတၢ်ကပၤတဲဝဲ မုၣ်ကနီၤဖိ ဖိသၣ်ခွါဖိဒုးအိၣ်ဒံးဒီဒူၣ်နၤ လၢဖဲးအီၣ်ဃုာ်မၤအီၣ်ဝဲၤရၢၢ်န့ၣ်ဒုး မၤအီၣ်စ့ကွၢ်အီၣ်စ့ ဖဲးအီၣ်ဃုာ်ရၢၢ်န့ၣ်ဒုး မုၣ်ကနီၤဖိလၢတထီၣ်ကၠိထီၣ်ကီၢ်ဘၣ်, လဲၤအမိၢ်ပၢ်ဆှၢလၢကၠိလၢကီၢ်တန့ၢ်ဘၣ်ဒီးန့ၣ်ဒုးအိၣ်ဒီဒူၣ်နၤ, တဘၣ်နီတမံၤဘၣ်နၤ မိၤဆိသံးဖိတဝဲအါတံၢ်, မ့ၢ်ကန့ၣ်ဒုး မုၣ်ကနီၤဖိမိၢ်ဒုးဘၣ်ဟးဃုအိၣ်ကိးမုၣ်ကနီၤယၤသုတၢ်နၤညါဒုး အါ တၢ်တဟါန့ၣ်န့ၣ် မိၤဆိလံတကံဒီး မိၤဆိသံးဖိန့ၣ်မုၢ်ဟါလီၤလံနၤ, လဲၤအိၣ်ကိးဘၣ်မုၣ်ကနီၤဖိလံတဝဲ တၢ်လဲၤအိၣ်ကိးမုၣ်ကနီၤဖိန့ၣ် တၢ်လဲၤတီတီ တၢ်လဲၤထံၣ်ညီဝဲဒၣ်ဖဲဆ့မိၢ်ဝါမုၣ်ဖိတဂၤန့ၣ်နၤ မိၤဆိလံတကံန့ၣ်, အါ တၢ်လဲၤန့ၣ် တၢ်တဲဒၣ်တဝဲ ကမီၤကမဲာ်တဝဲ ကမဲာ်ကမီၤလီၤနၤ တၢ်မုၣ်ဖိတဂၤန့ၣ် တၢ်တဲအၢဒီးကၠီ ဟဲထီၣ်လၢဟံၣ်ပူၤသုနၤ, တၢ်လၢမိၤဆိအမျိုးယါမျိုးန့ၣ် ဒိၣ်ပိာ်ခွါတဂ့ၤဘၣ် အိၣ်ဒိၣ်ပိာ်ခွါခိၣ်ဆူၣ်ဖးထီတဝဲ ဖုရူဖးရါ မၤသးဒုး မၤသးဃးပြၢဃးပြၢလီၤနၤ မိၤဆိလံတကံန့ၣ်, ဘၣ်ဆၣ်သနာ်က့ဒုးပှၤန့ၣ်ဒုးပ့ၢ်လီၤ နာ်က့ဒီးအ့စ့လီၤမး ဘျီန့ၣ် တၢ်လဲၤထီၣ်လၢမုၣ်ကနီၤဖိတဂၤန့ၣ်ဟံၣ်လီၤန့ၣ် တၢ်အူလံဃဲဃဲ ဒီးတၢ်ဆ့မိၢ်ဝါမုၣ်ဖိတဂၤန့ၣ် တၢ်တဲဒၣ်တဲဒၣ်လီၤန့ၣ် တဲဝဲဒၣ်ဆ့မိၢ်ဝါမုၣ်ဖိတဂၤန့ၣ် အပၢ်န့ၣ် တၢ်ဘုၣ်ဝဲဒၣ်ဒီးတၢ်တခါနၤတဝဲ, တၢ်အိၣ်ဒီးတၢ်စုဒ့တခီနၤ, ဆ့မိၢ်ဝါမုၣ်ဖိအပၢ်တဂၤန့ၣ်အီၤ, အဝဲဒၣ်န့ၣ်န့ၣ် ဆ့မိၢ်ဝါမုၣ်ဖိတဂၤန့ၣ် စးထီၣ်မ့ၢ်လၢအဝဲ မိၤဆိလံတကံဒီး မိၤဆိသံးဖိလဲၤဟးအိၣ်ကိးဘျီန့ၣ်န့ၣ် တဝဲ, ဖါတံၢ်တဂၤဃီလၢမိၤဆိလံတကံလဲၤဒီးမိၤဆိသံးဖိဟဲမံလၢအဟံၣ်တဂၤန့ၣ်န့ၣ် သူၣ်ပျံၤထီၣ်တၢ်သးပျံၤထီၣ်တၢ်တဝဲ, ပှၤပှၤခံဂၤန့ၣ်ဒုး ဖိဒိၣ်ခွါခံဂၤန့ၣ်ဒုး လဲၤဖဲမုၣ်ကနီၤတဂၤန့ၣ်ဟံၣ်ဒုး အဝဲဒုးတညီဘၣ်လဲၣ်, မုၢ်နၤခီဟဲက့ၤဒုးကဘၣ်သံတဂၤ ပှၤခံဂၤဒုးဆိကမိၣ်လီၤ, ဖါတံၢ်တဂၤန့ၣ်ဆိကမိၣ်ဝဲမး, မ့ၢ်ပှၤဟံၣ်တဖျၢၣ်န့ၣ် ပှၤဖိသၣ်ခွါမ့ၢ်လဲၤတဘျီန့ၣ် ဟဲက့ၤဆိက့ၤတုၤလၢအသံကိးဂၤဒဲးလီၤ, အါ ဖါတံၢ်တဂၤန့ၣ် အဟံၣ်ဒုးဖးဆူညါနၤ မုၣ်ကနီၤဖိတဂၤန့ၣ် ဟံၣ်ဒုးပှၤလဲၤတဘူၣ်ကြီကြီဘၣ်, ဒီးအဖိမုၣ်န့ၣ်ဒုးဒိၣ်ပိာ်မုၣ်ဂ့ၤတၢ်ဒုး မ့ၢ်သဝီတဖျၢၣ်အပှ့ၤဒုးတဝဲ, ပှၤဒိၣ်ဒၣ်ပိာ်မုၣ်ဂ့ၤဒ်သိးဖါတံၢ်တဂၤလၢ အဝဲတၢ်ပိာ်မုၣ်ဖိတဂၤန့ၣ် တအိၣ်နီတဂၤဘၣ်နၤ နာ်က့ဒုးတၢ်ပိာ်မုၣ်ဖိတဂၤန့ၣ် သဝီပူၤန့ၣ် ဒိၣ်ပိာ်မုၣ်ဂ့ၤကတၢၢ်လီၤ. ဘၣ်ဆၣ်သနာ်က့န့ၣ် တဲဝဲဒၣ်လၢအပၢ်တဂၤန့ၣ် အဘုၣ်ဒီးတၢ် အဘုၣ်ဒီးတၢ်တဝဲ အဘုၣ်ဒီးတၢ်ကလၤ, ဘုၣ်တၢ်ဝံတၢ်နါန့ၣ်မး. အဃိန့ၣ်ဘျီန့ၣ် မိၤဆိလံတကံတၢ်နၤန့ၣ် တၢ်လဲၤအိၣ်ကိးဝဲဒၣ် ဒ့မုၣ်ဖိတဂၤန့ၣ်လံနၤ. တၢ်လဲၤအူကလံၤဘှဲဘှဲဒ့မုၣ်ဖိတဂၤန့ၣ်ဟီန့ၣ် ဘၣ်မနုၤဃိလဲၣ်န့ၣ် အဝဲဒၣ်န့ၣ်န့ၣ် ပှၤပိာ်ခွါမ့ၢ်လဲၤဟးအိၣ်ကိးဘျီန့ၣ် အဝဲဒၣ်န့ၣ် ဘၣ်ဂုာ်ဘိးသးလၢပှၤပိာ်ခွါအိၣ်လီၤ. ဘၣ်မနုၤဃိလဲၣ်န့ၣ် အသးပျံၤဝဲဒၣ်လၢပှၤပိာ်ခွါမ့ၢ်လဲၤလီၢ်ခံန့ၣ် ပှၤပိာ်ခွါလဲၤအိၣ်ကိးတဘူၣ်လၢၤဘၣ်. ဘၣ်မနုၤဃိလဲၣ်န့ၣ် အပၢ်န့ၣ်အိၣ်ဒီး ဘုၣ်ဒီးတၢ် ဘုၣ်ဒီးတၢ်ကလိၤတၢ်ကလၤတဝဲ အဃိန့ၣ်န့ၣ် ဒ့မုၣ်ဖိတဂၤန့ၣ် ပှၤဖိသၣ်ခွါမ့ၢ်လဲၤအိၣ်ကိးန့ၣ် အါတက့ၢ်လၢမၤဘိးတဝဲလီၤနၤတဝဲ. ဘျီန့ၣ် တၢ်တဟါန့ၣ် မိၤဆိလံတကံလဲၤဆ့ၣ်နီၤဃဲ ဘျီန့ၣ် ဒ့မုၣ်ဖိတဂၤန့ၣ် ဟဲကၠီတဘျုးသဲးသးတဝဲ ဟဲကၠီလီၤတဘျုးသဲးသးဒီး ပှၤတၢ်ဟဲဆ့ၣ်နီၤန့ၣ် တၢ်တ့န့ၢ်ဝဲဒၣ်မိၤဆိလံတကံန့ၣ် သဲးသးဃဲဃဲ တၢ်ဟဲဖူလဲၤဝဲဒၣ်ဒီးမိၤဆိလံတကံန့ၣ် သွဲသွဲနၤ အလါ မိၤဆိသံးဖိဒၣ် ပှၤဒုးမိၤဆိသံးဖိဒုးတူၢ်တန့ၢ်ယဝဲလဲၣ်. အၢ ဟၢနၤန့ၣ် လဲၤဒုးအီၣ်တဘျုးန့ၣ်ထံၣ် ယကၠီရၤယၤလဲၤလၢယၤမး နတဟဲဒုးအီၣ်ယၤတဘျုးယဲၢ်နၤ. ဘျီတၢ်ပိာ်မုၣ်ဖိန့ၣ် အိၣ်ဘၣ်ဝဲတၢ်ခံ ပှၤခံဂၤဘၢၣ်စၢၤန့ၣ်ဒီး ဘၣ်ဒုးအီၣ်ဝဲသဲးသး ဘၣ်တ့ဒုးအီၣ်ဝဲသဲးသးတဂၤတခီတဂၤန့ၣ် ဘျီန့ၣ်အူကလံၤလံတဝဲ တၢ်တနၤန့ၣ်ဒုးမိၤဆိလံတကံနာ်က့ပာ်လီၤသးဒုး ပှၤတၢ်ပိာ်မုၣ်ဖိတဂၤဒုး မ့ၢ်အဲၣ်ဘၣ်ညီဒုး ကထံဆါနၤ သူၣ်မုာ်သးမုာ်နၤ ဒိၣ်ပိာ်မုၣ်ဂ့ၤတမီၢ်အံၤဒုး ဘျီန့ၣ်န့ၣ် ဖါတံၢ်တဲဝဲလၢတၢ်ပိာ်မုၣ်ဖိတဂၤန့ၣ် အပၢ်လၢအဘုၣ်ဝဲဒၣ် ဆၣ်ဖိ အဘုၣ်ဝဲဒၣ်တၢ်ဝံတၢ်နါတဂၤန့ၣ်န့ၣ် ပှၤ တၢ်စုညါတခီန့ၣ်ဒုးတဝဲ မုၢ်နၤခီန့ၣ်ဒုး တၢ်တနၤန့ၣ်ဒုး တၢ်စုညါတခီန့ၣ်ဒုး ဟးသီၣ်လံနၤ ဟးဒ်သိးပှၤကညီသီၣ်န့ၣ်တဝဲ ဟးသီၣ်စွါ စွါလၢဖုဒါခိၣ်န့ၣ် တၢ်မ့မ့ၢ်လၢတၢ်ပိာ်မုၣ်ဖိတဂၤန့ၣ်ဟီန့ၣ်န့ၣ် အဝဲအအိၣ်ညီနုၢ်ဒီး အပၢ်အတၢ်ကလၤတဂၤန့ၣ်လံအဃိန့ၣ်န့ၣ် ဒ်သိး အဝဲန့ၣ် တပျံၤတၢ်လၢၤဘၣ် တပျံၤဝဲဒၣ် အဝဲတၢ်ဟးသီၣ်ဒၣ်န့ၣ် တဆိကမိၣ်ဆိကမးတပျံၤဝဲလၢၤဘၣ်. ဘၣ်ဆၣ်သနာ်က့ ကတဲပၠးဝဲဒၣ်မိၤဆိလံတကံဒီး မိၤဆိသံးဖိအဂီၢ်န့ၣ် တၢ်ပိာ်မုၣ်ဖိတဂၤန့ၣ် တဲဝဲတဘူၣ်ဘၣ်. တၢ်ဖါတံၢ်တဂၤန့ၣ် အဖိမုၣ်တဂၤန့ၣ် တဲယိၤဝဲဒၣ် ပှၤခံဂၤတဘူၣ်ဘၣ်နၤ. အၢ ဟၢဒီးတကၠိဖိဘျီန့ၣ် မိၤဆိလံတကံန့ၣ် ကနၣ်လံနၤ တၢ်ဟးသီၣ်စွါစွါတခါ တၢ်ကွၢ်ဃီၤဒ့မုၣ်ဖိတဂၤန့ၣ် မ့ၢ်တဲဝဲဒ်အံၤ ဒ့မုၣ် ဒီးနပၢ်တၢ်တမံတဂ့ၤဒီးယၤတဝဲ. န့ၣ်ဟီန့ၣ် မိၤဆိလံတကံန့ၣ် ဆိကမိၣ်လၢသးပူၤလံ တၢ်ခါအံၤဒုးတမ့ၢ် ဖါတံၢ်တဂၤန့ၣ်ဟးဘၣ် ဖါတံၢ်တဂၤန့ၣ်မံလီၤ မံဖဲန့ၣ် အိၣ်ဃိဒိၣ်ဒီး တသီၣ်တသဲဒီး တၢ်ဟးသီၣ်တခါဒီး ဘျီန့ၣ် ဘၣ်ဆၣ်သနာ်က့န့ၣ် တၢ်စးသံကွၢ်လၢအဝဲ တၢ်ပိာ်မုၣ်ဖိတဂၤန့ၣ် တဲဝဲ အဝဲဒ့မုၣ်ဧၢ နပၢ်တၢ်တမံဒီးယၤ ဟးသီၣ်စွဲစွဲတၢ်ကပၤဒီးကလဲၣ်ဟီ. ဒ့မုၣ်ဖိန့ၣ်ဒုးတသီၣ်လၢၤဘၣ် စးထီၣ်မ့ၢ်လီၤ ဒ့မုၣ်ဖိတဂၤန့ၣ် အမဲာ်ထီၣ်ဂီၤဂီၤဂီၤနၤ. မိၤဆိလံတကံဝဲတဲဝဲဒ်အံၤ ဒ့မုၣ်ဧၢ တဘၣ်ပျံၤတၢ်နီတမံၤတဂ့ၤအီၤ. အဝဲဒၣ်တဘၣ်ကိၢ်ဘၣ်ဂီၤတဂ့ၤ ကၠီဒၣ်န့ၣ် ကၠီဒ်သိးကၠီခံဂၤအံၤဒုး တဘၣ်ကိၢ် တလိၣ်သူၣ်ကိၢ်သးဂီၤဒၣ်လၢကၠီသ့ၣ်တဖၣ်အဂီၢ်တဂ့ၤ. တဘၣ်နီတမံၤဘၣ် ကၠီဒၣ်အံၤဒုး အဝဲဒၣ် ပှၤပ့ၤလီၤမး အဝဲဒၣ်ဒုး ဒ်သိးကၠီဒၣ်အံၤဒုးတလိၣ် ကလီကလီအံၤဘၣ်အဃိန့ၣ်ဒုးဒီး အဝဲဒုးတဘၣ်နီတမံၤဘၣ် သူၣ်ကိၢ်သးဂီၤဒၣ်လၢကၠီအဂီၢ်တဂ့ၤ, ဒီးနဒိၣ်ပိာ်မုၣ်ဂ့ၤ နဒိၣ်ပိာ်မုၣ်ဝါနမိၢ်ဒုးတဘၣ်နီတမံၤဘၣ်နၤ. မ့ၢ်ဘျီန့ၣ် တၢ်ဟးသီၣ်စွါစွါဘျီန့ၣ် တကၠိဖိလီၤန့ၣ် မိၤဆိလံတကံကွၢ်စူၣ်လီၤလၢတၢ်အမဲာ်တူၢ်ခံန့ၣ် ကွၢ်စူၣ်ဒၣ်အ့ တၢ်စုညါတခီနၤ, အိၣ်ညါသူယုၢ်နၤန့ၣ် တၢ်စုညါတခီန့ၣ် ဟးဖျဲးဖျဲး ဟးဖျါလီၤစုညါတခီလီၤနာ်က့န့ၣ် ပှၤမိၢ်ပှၢ်ဟးတဂၤတဝဲ. တကၠိဖိလီၤန့ၣ် မိၤဆိလံတကံတၢ်တဲဝဲဒ့မုၣ်ဧၢ, အဝဲဒၣ်ဒီးမုၢ်ဘၣ်ထီၣ်ကီးလံဒီး အဝဲကၠီက့ၤအိၣ်ဘှံးအိၣ်သါလီၤနီၤ. အဃိဒီး ခဲမုၢ်ဆ့ၣ်ဒီးဟါဒီး ကၠီမ့ၢ်တလဲၤလၢတၢ်လီၢ်ဝံၤအဂၤဘၣ်ဒီး ကၠီကဟဲဟးအိၣ်သကိးဒံးနၤတဝဲ. ဒ့မုၣ်ဖိန့ၣ် တၢ်ဟဲဖီၣ်ဟုဃီၤဝဲဒၣ်မိၤဆိလံတကံတဝဲ ကၠီဧၢ, တဘၣ်ဟဲနီၢ်ကီၢ်တဝဲ, နဘၣ်ဟးစံၣ်ဒၣ်ယၤတဂ့ၤတဝဲ, ခဲမုၢ်ဆ့ၣ်န့ၣ် နဘၣ်လဲၤလၢတၢ်လီၢ်ဂၤတဂ့ၤ, အဝဲနဘၣ်အိၣ်ဒီးယၤလီၤတဝဲ. အလၢမိၤဆိလံတကံဒီး အၢဒီးတၢ်ဟဲဝံဟဲကၠီမ့ၢ်လီၤဘၣ်ဃုာ်ဒ်န့ၣ် အိၣ်ဒီးနၤကဲလီၤမး တဘၣ်နီတမံၤမးလဲၣ်နၤ. အလၢဖဲန့ၣ်ဘျီန့ၣ် မိၤဆိလံတကံဒီး မိၤဆိသံး မ့မ့ၢ်မိၤဆိသံးဖိဒီး ပျံၤတၢ်ခံသွံးလံတဝဲတၢ်နၤန့ၣ်န့ၣ်, တၢ်ဟးသီၣ်ဝံၤဝီၤယဲၢ်ဝီဃုဝီဒီး တၢ်ဟဲဖူလဲၤဘၣ်ဒီး မိၤဆိသံးဖိအခိၣ်သၣ်ဃံတထံၣ်ခံထံၣ်ဘျီန့ၣ်, မိၤဆိသံးဖိဒီးပျံၤတၢ်ခံကနီၤထီၣ်လံနၤ, အဘ့ၣ်တဆၣ်ထီၣ်ညါရၤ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 တဝဲ. ဖဲန့ၣ်ဘျီန့ၣ် တၢ်ဃ့က့ၤလဲၤလိလီၤ မ့မ့ၢ်မိၤဆိသံးဖိဒီး မ့မ့ၢ်လၢမိၤဆိလံတကံဒီး တအဲၣ်ဒိးက့ၤဒံးဘၣ် ဘၣ်မနုၤဃိလဲၣ်န့ၣ်, ကွၢ်ပှၤဖိမုၣ်ဂ့ၤနၤဧၢ. ဘျီန့ၣ်တၢ်နၤန့ၣ်တၢ်က့ၤလီၤနၤ, တၢ်က့ၤတုၤလၢဖါတံၢ်လၢတၢ်ဟဲမံလၢအဟံၣ်ခီၣ်ထံး အဟံၣ်တတၢတဖျၢၣ်တဂၤန့ၣ်န့ၣ်, တၢ်ကွၢ်ထီၣ်ဖါတံၢ်ဒီးမ့ၢ်တဲပှၤတံၢ်, တၢ်တနၤညါတၢ်လီၤဆီနၤ ပှၤဟံၣ်တဖျၢၣ်လဲၤမၤသးတမံၤယလဲၣ်နၤ, ဖါတံၢ်လၢအတၢ်ဖီဒုးအီၣ်ဝဲဒၣ်မ့ၤလၢတၢ်ဟဲအိၣ် အလဲၤအိၣ် မိၤဆိလံတကံဒီး မိၤဆိသံးဖိလဲၤအိၣ်ဝဲလၢဟံၣ် ဟဲမံဝဲလၢဟံၣ်တဂၤန့ၣ်ဒုး တသီၣ်လၢၤဘၣ် ဖါတံၢ်န့ၣ် တသီၣ်တသဲနီတစဲးလၢၤဘၣ် တစံးဆၢလၢၤဝဲဒၣ်မိၤဆိလံတကံတၢ်နီတမံၤလၢၤဘၣ်. မိၤဆိလံတကံဆိကမိၣ်ဒီး အလါလါ, ဖါတံၢ်တဂၤတမ့ၢ် နသူၣ်ပျံၤသးပျံၤတၢ်လၢပဂီၢ်ဟါနၤ, အ့ဟ့ ဆိကမိၣ်ထီၣ်ဝဲဃဲကနၤ ဘျီန့ၣ်မိၤဆိလံတကံန့ၣ် တၢ်ကိးထီၣ်နၤ အတံၢ်, နမံလံဧါနၤ, တမ့တမံဘၣ်ဒီး ဖိဒိၣ်ကီၢ်ပူၤဆံၣ်ဘီတၢ်နၤ, ဒုးအီၣ်ညီဖိဒိၣ်တဘျုးလၢသဲးသၣ်တမီနၤ, ဒီးဖါတံၢ်န့ၣ်ဒီး အၢ ဖိဒိၣ်ခွါဒီးဟဲဃီၤလၢဖးကွၢ်ထံးအံၤန့ၣ်, ဟဲဃီၤ, ဟဲဃီၤဆိမ့ၣ်အူလံန့ၣ် တၢ်ဂၢၢ်ဒိၣ်မးအဃိန့ၣ်ဒီး ဘၣ်ပၠးလၢတၢ်ချံၣ်လါန့ၣ် တၢ်ချံၣ်ခါအဃိန့ၣ်ဒီး တၢ်ဂၢၢ်တစဲးဖိနၤ, ပှၤမိၤဆိသံးဖိဒီးဂုၤသးချ့တံၢ်နၤလၢပှၤမဲာ်ညါန့ၣ် ဖျဲးဖျဲးဖျဲးလၢမိၤဆိလံတကံမဲာ်ညါန့ၣ် ချ့မးဘၣ်န့ၣ်, လဲၤလၢပှၤမဲာ်ညါန့ၣ် ဃဲၤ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 တကၠိဖိဘျီန့ၣ် မိၤဆိလံတကံန့ၣ် အီၣ်တဘျုးတမီနၤ ထိးပှဲၤဒၣ်ပြဲးပြဲးတၢ်ပၤန့ၣ် မိၤဆိသံးဖိဒီးဆ့ၣ်နီၤတီတီ ဖဲမိၤဆိလံတကံမဲာ်ညါန့ၣ်, ဖဲပှၤမဲာ်ညါ ပှၤမဲာ်ညါန့ၣ် မ့မ့ၢ်ပှၤလၢပှၤလီၢ်ခံဒီးဆ့ၣ်နီၤဝဲတဘူၣ်လၢၤဘၣ်နၤ, တၢ်မ့ၢ်ခံးန့ၣ်ဒုး မၤဝဲလၢပှၤကပၤဘိးဘိလီၤတဝဲ မိၤဆိသံးဖိတဂၤဒုးပျံၤထီၣ်တၢ်လံနၤ တၢ်နၤန့ၣ်, ဘျီန့ၣ်ဟဲက့ၤမံ, ဟဲက့ၤမံမုၢ်ဆ့ၣ်မုၢ်ဝါဆါဘျီန့ၣ်, မ့မ့ၢ်လၢဖါတံၢ်လၢ ပှၤမိၤဆိလံတကံဒီးမိၤဆိသံးဖိလဲၤမံလၢဟံၣ်တဂၤန့ၣ်ဒုး ဆိကမိၣ်ထီၣ်လံနၤ အလါလါလါ, ပှၤခံဂၤဒုးပှၤဖးဆူနၤ တၢ်တနၤညါဒုးတၢ်တဟဲဂဲၤသီၣ်ဘၣ်နၤ, မ့ၢ်တၢ်ကဟဲဂဲၤအီၤလၢမုၢ်ဆါခါ မ့ၢ်ခဲမး အသီတနၤဒုး ကဘၣ်ဘျးတဂၤ ပှၤခံဂၤဒုးဖါတံၢ်ဖဲဟံၣ်ပူၤတဂၤန့ၣ် ဆိကမိၣ်ဝဲန့ၣ်, ဘျီန့ၣ်မုၢ်ဆ့ၣ်ထီၣ်န့ၣ် မိၤဆိလံတကံတဝဲတံၢ် ဟဲမံအိၣ်ကိးနၤယါဒုး ဘၣ်လဲၤဃုအီၣ်ယနၤတၢ်မံၤလါတဒုယၣ်သၢနၤ, အဝဲပှၢ်တၢ်လီၢ်တၢ်ကျဲလၢ အဒိၣ်အယီဖျဲၣ်ပာ်လဲၣ်နၤ, ကလဲၤဃုအီၣ်ယနီၢ်ညီနၤ တၢ်မံၤလါတဒုဝဲနၤ, မ့ၢ်ဘၣ်ဃးလၢတၤဟိအတၤဃီအသ့ၣ်ညါဝဲကွၢ်လၢကတိကလဲၤလီၤ. အဃိန့ၣ်ဒီးဖုဖါတံၢ်တဂၤန့ၣ် တဲအီၤဖိဒိၣ်ဧၢ ပှၢ်ဒုး ပှၢ်ယီၤညီလၢဟံၣ်ဆၢခိၣ်တပၤန့ၣ်အီၤတဝဲ, နမ့ၢ်လဲၤထီၣ်တုၤထံဖိကျိကွၢ်ခံဘျီန့ၣ် နလဲၤထီၣ်လံန့ၣ်တပၤန့ၣ်ဒုး ပှၢ်ဖးယီၤညါတၢ်တပၤန့ၣ်ဒုး ပှၤတလဲၤကြီကြီဘၣ် ဘၣ်မနုၤဃိလဲၣ်န့ၣ် ဒ်သိး ပှၢ်ထီၣ်န့ၣ်ဟီဒုးအိၣ်ဒီးအကစူၤကစၢ်အဃိန့ၣ် နမ့ၢ်လဲၤဃ့အီၣ်ဆၣ်ဖိကီၢ်ဖိတဒုဒုဒီး နဃ့အီၣ်ဒီးနခးမ့ၢ်န့ၢ်တဒု နဟဲက့ၤအါန့ၣ်သ့လီၤမး, နာ်က့နတဘၣ်မၤအါတလၢန့ၣ် အဝဲသ့ၣ်တၢ်ပာ်ပနီၣ်လီၢ်ဘၣ်တဲဝဲ. ဖဲလီၤန့ၣ် မိၤဆိလံတကံတဲဝဲအၢဒီးတံၢ် တဘၣ်နီတမံၤဘၣ်ဒီး ဖိဒိၣ်မ့ၢ်လဲၤဟးဒီး ဖိဒိၣ်ခးမ့ၢ်န့ၢ်တဒုဒီး ဖိဒိၣ်ဟဲက့ၤယဲၢ်လီၤနၤ, တမၤယံာ်မၤနီၢ်သးယံာ်ဘၣ်ဧဲ. အဃိန့ၣ်ဒီး မိၤဆိလံတကံကွၢ်ဒီးဖါတံၢ်တဂၤန့ၣ် မ့ၢ်တံၢ်ဧၢ, တၢ်နံၤညါဒုးကလဲၤဃုခးဝဲနၤဒၣ်တဲဝဲ. ဒီးမိၤဆိသံးဖိန့ၣ် ပိာ်လိာ်သးခံ တၢ်ဒီသကိးခံဂၤန့ၣ် လွဲၢ်လံနၤ, မိၤဆိခံဂၤန့ၣ် လွဲၢ်လံနၤ. လဲၤ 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 ဒ်သိးဖါတံၢ်တဂၤန့ၣ် တဲဝဲအသိးန့ၣ် တၢ်လဲၤတုၤဖဲသဝီချၢဃံတစဲးန့ၣ် တၢ်ဒဲဝဲဒၣ်မိၤဆိသံးဖိမဲာ်တခါတဲဝဲ. လီၤဂာ်လၢတၢ်ဒဲမဲာ်န့ၣ် ဖးကနၣ်ပပၢဒၢတထံၣ်နၤ. မိၤဆိသံးဖိမဲာ်သၣ်သီၣ်ထးထံၣ်ဃီန့ၣ် မိၤဆိလံတကံကနၣ်လံနၤ. အလၤ ပှၤမဲာ်သၣ်တဘ့ၣ်သီၣ်ညီထးတထံၣ်ယၤလဲၣ်နၤ. မ့ၢ်မတၤဒဲမဲာ်လဲၣ်. မိၤဆိလံတကံသံကွၢ်ဒီး ဒ့ဖိ ဒ့ဖိ ဒ့ဖိန့ၣ်န့ၣ် နမဲာ်သၣ်သီၣ်ထးထံၣ်ဒုး ဆိကမိၣ်နမဲာ်ဆံၣ်လါညီစဲးသုနၤ. မိၤဆိသံးဖိဆိၣ်တၢ်ကလၢ်နၤ တဘျီညါန့ၣ်ဒုး တၢ်ဆိၣ်မ့ၢ်အအိၣ်န့ၣ် ဟဲထီၣ်လၢာ်တဝဲ. တဘျီညါန့ၣ်ဒုးဒီး မိၤဆိလံတကံနါကွၢ်ဒီး ပှၤတဂၤမဲာ်သၣ်ထီၣ်ဂီၤညီတပၣ် စုဒ့ ပှၤစုမုၢ်လီၢ် ပှၤစုမုၢ်စုနၢလီၢ်ညီယဲၢ်ဘိဖဲ ပှၤမဲာ်သၣ်လိၤန့ၣ် ဆွးဒီးဖးဆူၣ်ဝဲသုနၤတၢ်တခါဒုး မိၤဆိသံးဖိတဝဲ ပှၤ အဝဲကၠီလဲၤပိာ်နခံပ့ၣ်လၢၤဘၣ်လဲၣ်တၢ်တနံၤညါဒုး, အဟ့ၣ် နပိာ်အခံတပ့ၣ်ဘၣ်သ့ဝဲလဲၣ် နအိၣ်တ့ၢ်သဝီပူၤတဂၤမၤတဂ့ၤ ပိာ်အခံ, မိၤဆိသံးဖိန့ၣ် ပိာ်ထီၣ်မိၤဆိလံတကံခံန့ၣ် လွဲၤလီၤနၤ တဘျီညါန့ၣ် လွဲၤလံ လဲၤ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 တုၤလၢထံခံလီၤန့ၣ်တဝဲ, တၢ်ပိာ်ထီၣ်ထံကျိဘိန့ၣ်ခံန့ၣ်, တၢ်ပိာ်ထီၣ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 ်တကုာ်ဘျီန့ၣ် တၢ်လဲၤကွၢ်အါ တၢ်လီၢ်တခါလီၤဂာ်လၢပှၤပူၤအလီၢ် ပှၤခူၣ်လီၤပှၤညီအပူၤလီၢ်ဟီလဲၣ်နၤ, လီၤဂာ်လၢတၢ်ပူၤပှၤပူၤဟီလဲၣ်တၢ်တပူၤ, တၢ်လီၢ်တခါ, အိဒီးတၢ်တကၠိဖိဒီးမိၤဆိလံတကံကွၢ်လီၤနၤ ပှၤပူၤဧါသၢတၢ်တခါဒုး ဒီးတၢ်လဲၤထီၣ်ဒီးတကုာ်ဒီးနၤ, တၢ်ဘိၣ်တၢ်စှၤ ပှၤခိၣ်သၣ်ဃံဧါ ပှၤစုဒ့ဃံဧါ ပှၤခီၣ်ဒ့ဃံဧါ ဝ့ၢ်သဝီတဖျၢၣ်န့ၣ် တမျိုးယံာ်မ့ၢ် ပှၤခူၣ်လီၤပှၤညီတနီၤနီၤ ပှၤဟဲပာ်သံပှၤညီယါလီၤမၢ် တၢ်လီၢ်တကျါအံၤ, အဟ့ၣ် မိၤဆိလံတကံကွၢ်လီၤလၢတၢ်ကပၤအ့ လ့န့ၣ်တဂၤဒီး ပှၤ အတထီၣ်ပိာ်ဒိၣ်ဒိၣ်ဒံးဒီးသံ တယံာ်တဘၣ် ဆိကမိၣ်ပှၤဟဲတၢၤဝဲလီၤတဝဲ တၢ်လီၢ်တတီၤန့ၣ် ပှၤလဲၤပာ်သံပှၤညီယါန့ၣ်လီၤ. ဒီးပှၤဖိဒံဖိသၣ်လီၢ်နာ်က့ ပှၤလဲၤပာ်သံပှၤညီန့ၣ်လီၤယါလီၤ တဲဝဲ ပှၤသံန့ၣ် ပှၤတခူၣ်လီၤဝဲဘၣ် ပှၤတဒွဲအူဝဲယံၣ်ဘၣ် ပှၤလဲၤပာ်လီၤနၤ သဝီတဖျၢၣ်န့ၣ်န့ၣ် တမျိုးက့တဝဲ န့ၣ်ဘျီန့ၣ် မိၤဆိလံတကံလဲၤကွၢ်တၢ်တဘျီတဘျီ မ့မ့ၢ်လၢမိၤဆိသံးဖိတဂၤဒုးပျံၤတၢ်လံနၤ အါ ကၠီ နၤအံၤဒုး ပှၤမၤပ့ၢ်ဘၣ်နၤ က့ၤဟီ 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 မၤတပ့ၢ်ဘၣ်တၢ်လီၢ်တတီၤဒုး ဒီးတၢ်နၢအုၣ်နၢဖုးတၢ်လံနၤ, အဟ့ၣ် မိၤဆိလံတကံတဲဝဲ အါ မၤကန့ၣ်တဂ့ၤနၤ လိၣ်ပျံၤလိၣ်ဖုးတၢ်ဘၣ်နၤ ပိာ်ယခံနၤ, ပိာ်ခံဒီးပိာ်ဝဲန့ၣ် လွဲၤန့ၣ်, တၢ်လဲၤထီၣ် လဲၤထီၣ်လဲၤထီၣ် လၢမုၢ်ကျိၤလ့မုၢ်ကျိၤလၢကပီၤလၢပၤရၢန့ၣ်ဒုး တကၠိဖိလီၤနၤ တၢ်သီၣ်ထီၣ်လၢတၢ်ကပီၤန့ၣ် ဖျိဖျါဖျိဖျါတဲဝဲ, လီၤအါလၢတၢ်ဖှံလီၤလၢတၢ်ဖှံလီၤမဲာ်န့ၣ် အလါနၤ, မိၤဆိလံတကံဆိကမိၣ်ဝဲတၢ်တခါအံၤဒုး တၢ်လီၢ်ဆူးဝဲသုနၤ, တမီၢ်အံၤဒုးတၢ်နလဲၤကွၢ်တတၢ်အိၣ်ဒီးပှၤခိၣ်သၣ်ဃံတဖျၢၣ် ပှၤဃံပှၤကွဲရၢန့ၣ် အိၣ်ညါတတိၤတလိၣ်န့ၣ် အါ ဖဲဘျီန့ၣ် တၢ်လဲၤထီၣ်တၢ်ဖှံဒီးလၢန့ၣ် ပှၤဖှံဒီးမဲာ်န့ၣ် ထီၣ်ညါဖှံဖျါ ဖှံဖျါန့ၣ် တၢ်ပဒိးတၢ်သီၣ်ညီပတူးပတၢ်တနီၤနီၤန့ၣ်ဒုး ကအုသီၣ်အုအု, လီၤဂာ်ဒ်သိးပှၤဆိးက့ဆါဘီကလုၢ်သီၣ်န့ၣ် တနီၤနီၤဒုး ပှၤဖိသၣ်ကလုၢ်သီၣ် ပှၤဖိသၣ်ဟီၣ်သီၣ် ပှၤဖိသၣ်တဲနံၤတၢ်သီၣ်သီၣ်ကလါ တၢ်လီၢ်တတီၤန့ၣ်ဒုး ဟ့ၣ် မိၤဆိလံတကံဆိကမိၣ်ဝဲဒၣ် အါ ဖါတံၢ်တဂၤဟဲတဲတၢ်တခါ ဖါတံၢ်တဂၤ ဟဲကူၣ်သံပှၤဟီနၤ, မ့ၢ်လဲၤဃုခးအီၣ်ဆၣ်ဖိကီၢ်ဖိဒီး မ့ၢ်ဟဲထီၣ်လၢ ဟံၣ်ဆၢခိၣ်လံတပၤဒီး ဟဲထီၣ်လၢထံခံတကပၤဘျီဒီး တိၢ်ကီၢ်န့ၣ်ထံတၢ်တဂ့ၤတၢ်တဝါဘၣ်လီၢ်လဲၤလဲၤဒုး မၤသးဒ်လဲၣ်နၤ တၢ်အံၤဒုး အါ မၤပ့ၢ်ဘၣ်ဝဲဒုး တၢ်လွဲၤဒီးလီၤနၤ, တၢ်တဲနၤက့ၤယၤနၤက့ၤလွဲၤ တၢ်လွဲၤလီၤနၤ, လဲၤ လဲၤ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 ထီၣ်တုၤလၢတၢ်ဖီခိၣ်တစဲးလီၤ အါ မိၤဆိလံတကံကွၢ်လၢအီၤလံာ်ဘီတဒူၣ်ဒုးဖးအါနၤ, ဒီးတၢ်ဟိမ့ၢ်ဂ့ၤတၢ်ဃီၤဒီးအခီၣ်လီညါသီသီဖိသီသီဖိန့ၣ် ဒီဒူၣ်ညါနၤ, ဘျီန့ၣ် မိၤဆိလံတကံတဝဲ ပှၤ ကွၢ်ကစၢ်မတၤကစၢ်ဧၢ, ဒုးအီၣ်တၢ်ဃီၤဖးဒိၣ်တဒုဘၣ်လီၤ, တလိၣ်ဒုးအီၣ်တၢ်နီတမံၤဘၣ် ဒုးအီၣ်တၢ်ဃီၤဖးဒိၣ်တဒုဘၣ်လီၤ မ့ၢ်န့ၢ်တၢ်ဃီၤဖးဒိၣ်တဒုလီၤဒီး ကက့ၤလီၤမး ဖဲန့ၣ်ဘျီန့ၣ် တဲမိၤဆိလံတကံတဲဒၣ်အံၤန့ၣ် ဝံၤတကၠိဖိဒီး ပှၤ တၢ်ဃီၤဖးဒိၣ်ပၢၢ်ထီၣ်တဒုနၤ တဲဝဲ, တၢ်ဃီၤဖးဒိၣ်ပၢၢ်ထီၣ်တဒုဘျီန့ၣ် ခးဝဲလီၤ. မိၤဆိလံတကံန့ၣ် ပျၢ်လီၤတထံၣ်ကီဒံးဟီကနၤန့ၣ်, ဘၣ်တီတီတၢ်ဃီၤတဒုန့ၣ် အသးတဝံးပူၤန့ၣ် ဆွံကန့ၣ်တဲဝဲ, တၢ်ဃီၤတဒုန့ၣ် တလဲၤလၢအဂီၢ်အပူၤအဂုၤအဂၤန့ၣ် တချုးနီတထံၣ်ဘၣ်နၤ, ခးထီၣ်အခီၣ်ဒ့တခါမးတချုးဘၣ်တဲဝဲ, ကီၢ်လီၤလီၤဖြၢလီၤ. တုၤမ့ၢ်လၢတၢ်ဃီၤတဒုန့ၣ် ကီၢ်လီၤသးဖြၢဘျီန့ၣ်န့ၣ် ပှၤမိၤဆိသ့ၣ်ဖိနံၤထီၣ်လံနၤ, ဟါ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  ပှၤ ပှၤကၠီဒိၣ်ဒုးကဘၣ်မ့ၢ်ယၤယဲသုနၤ, ပှၤပာ်လီၤကီးသးလၢအ့ၣ်တလိၣ်တဲဝဲ အဃိန့ၣ်ဒုးဒီးကဘၣ်မ့ၢ်ယၤဝဲသုနၤ, မိၤဆိလံတကံကွၢ်ဃီမိၤဆိသ့ၣ်ဖိမဲာ်တဲဝဲဒၣ်ဒ်အံၤ, နတဘၣ်တဲယၤလၢအ့ၣ်တလိၣ်တဂ့ၤ ကနၣ်တမုာ်ဘၣ်တဲဝဲ, အလၣ် နတဲလီၤနသးဒုး နတီဒိၣ်လီၤနသးဒိၣ်တံၢ်ဒီး တဲလီၤနၤလၢနအ့ၣ်တလိၣ်မး နကနၣ်တပ့ၢ်နၢ်တမုာ်လီၤယၤလဲၣ်နၤ အလၣ် တၢ်ကတိၤကတိၤယၤန့ၣ်ရ့နၤ မိၤဆိလံတကံကွၢ်ထီၣ်မဲာ်ယၤန့ၣ်, တကၠိဖိမိၤဆိလံတကံပှံၢ်ထီၣ်ဝဲဒၣ်မိၤဆိသ့ၣ်ဖိလံနၤ တဘျီညါန့ၣ်ဒုး, တၢ်ကတိၤယၤန့ၣ် ပှၤတကတိၤယၤန့ၣ် တၢ်လၢပှၤပာ်လီၤသးလၢအ့ၣ်တလိၣ်ယၤန့ၣ်န့ၣ် တဘၣ်တဲနီတဘျီရ့တဲဝဲ နယၤအံၤန့ၣ် နမ့ၢ်တဲယၤယၤန့ၣ် ယသးပှံၢ်ထီၣ်နၤတဲဝဲ မိၤဆိသ့ၣ်ဖိနာ်က့လံနာ်က့ မိၤဆိသ့ၣ်ဖိပှံၢ်ထီၣ်ယံၤလီၤ ခံဂၤန့ၣ် ပှံၢ်ထီၣ်လိာ်သးခံဂၤလၢလီၤနၤ, တဲအါလိာ်သးဝဲနံၣ်နူၤနံၣ်နူၤ တဲအါလိာ်သးတၢ်ပ့ၤပိာ်ပာ်ပ့ၤပိာ်ပာ်တပျၢ်ဖိဘျီန့ၣ်, မိၤဆိလံတကံဆိကမိၣ်ဝဲပှၤတဂၤအံၤ ယကသိၣ်အီၤတစဲးဖိနၤ, ယကစံၣ်ဒၣ်ဝံၤအီၤထံၣ် ဘၢဘၢယၤနၤ, ပာ်လီၤသးလၢဘူၣ်တၢ်ယၤမ့ၢ် တဘၢဘၢယၤနၤ, မိၤဆိလံတကံဆိကမိၣ်ဝဲဃဲ အါ မ့ၢ်ယမၤယဲဒုးတသ့ဘၣ်နၤ တဘၣ်နီတမံၤဘၣ်နာ်က့ဒုးလိၣ်ဘၣ်နၤ ယဒုးနကဘျါတဘျီ, တ တၢ်ဘီလိာ်သးခံခံန့ၣ် လၢမိၤဆိလံတကံအီၤဒီး ဆီၣ်လီၤသးအံၤနၤ, ဒီးမ့ၢ်ကဒီးပကိးပကါလီၤဝဲတၢ်ဃီညၣ်သ့ တဲဝဲပက့ၤဝံန့ၢ်ထံအညၣ်လဲၤလဲၤလီၤနၤ, အသူၣ်အပှ့ၤအဖုအသူၣ်အသးဒီး ပဟံးလီၤလၢ အသူၣ်အသး အပှ့ၤအအ့ၣ်ခါတစဲးတမှဲၤဘၣ်လီၤ, ပက့ၤဝံလီၤလၢအညၣ်ကံၣ်တုၢ်ညၣ်လဲၤလဲၤန့ၣ်ဒီး ပက့ၤလီၤနၤ. တၢ်ဒီသကိးခံဂၤန့ၣ်ဘျၣ်လံနၤ, တၢ်ဃီဒုန့ၣ်ဘျၣ်ဝဲဃဲ ဃဲ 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 ဘျၣ်ဝဲနထံအညၣ်ဝံၤလီၤန့ၣ် တၢ်ဝံထီၣ်ဝဲတဂၤဒီးဝံလၢပၢပၢန့ၣ် လီၤက့ၤလီၤနၤ. တၢ်က့ၤလၢကျဲတကုာ်ဘျီန့ၣ် မိၤဆိလံတကံဆိကမိၣ်ဝဲလံနၤ, တၢ်က့ၤလီၤဘၣ်ကျဲတီတီဒီးလီၤ ဖဲပှၤပူၤကျါတတီၤန့ၣ်န့ၣ် တဲဝဲဖဲပှၤပၢ်သံပှၤညီလီၢ်မ့ၢ်ဂ့ၤ အဝဲပှၤကၠိၣ်လီၢ်မ့ၢ်ဂ့ၤ ပှၤခူၣ်လီၤပှၤညီလီၢ်တတီၤန့ၣ်ဘျီန့ၣ် မိၤဆိလံတကံဆိကမိၣ်ဝဲဒၣ်, မိၤဆိသ့ၣ်ဖိတဂၤဒုး ပိာ်ခွါပာ်လီၤသးလၢပိာ်ခွါဒ်ယကစံၣ်ဒၣ်ဝဲအီၤဖဲတထံၣ်နၤ, ပှၤမိၤဆိလံတကံန့ၣ် ဝံထီၣ်တၢ်တဝံန့ၣ်ဒီး မၤထီၣ်သးမၤချ့ယုၢ်လီၤတဘျီညါဒုး ဟးခီၣ်ချ့ထီၣ်ထဲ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  မိၤဆိလံတကံဒုး လွဲၤချ့ထီၣ်တဒုးနၤ လွဲၤရူၤရူၤလီၤတဘျီညါန့ၣ်ဒုး, မိၤဆိသ့ၣ်ဖိလၢအိၣ်လီၢ်အိၣ်လၢလီၢ်ခံဒုးနၤဒီး အကျိတခိၣ်န့ၣ်ဒုးဒွးလံနၤ, ပှၤတဂၤစံၣ်ဒၣ်ယၤသု မ့ၢ်စံၣ်ဒၣ်ဒုး ယတၢၤလီၤဝဲ အဝဲ တၢ်ဃီညၣ်ရၢၢ်တၢ်ဃီ ဆိကမိၣ်ဒုးယၤဒုး ယတၢၤလီၤတဘူၣ်ဘၣ်ဃီ ဆိကမိၣ်ဝဲ, ယတၢၤလီၤဝဲတၢ်ဃီညၣ်ဖဲဒီး ယက့ၤစံၣ်လၢနမဲာ်ညါဒုး နဒွးကဘၣ်ဒၣ်အံၤဒုး, ဖဲန့ၣ်တကၠိၢ်ဖိဒုး မိၤဆိလံတကံဆိကမိၣ်အံၤနၤ ပှၤတဂၤဒုးမ့ၢ်တၢၤလီၤဝဲတၢ်ဃီညၣ်ဒုးတပ့ၢ်ဘၣ် က့ၤဒုးအီၣ်ပှၤသဝီဖိတလၢလၢၤဘၣ်နၤ, မိၤဆိလံတကံဟးကဒါဒီးကယီကယီလံ. ဘျီန့ၣ်န့ၣ် မိၤဆိသ့ၣ်ဖိနာ်က့ဒွးအံၤနၤ ပှၤတဂၤဒုးယကဘၣ်ဟးလၢမဲာ်ညါလီၤ. မိၤဆိသ့ၣ်ဖိဖျိးလၢတၢ်မဲာ်ညါန့ၣ် အဖြါဖြါဖြါချ့တံၢ်နၤ တဘျီညါန့ၣ်ဒုး မိၤဆိလံတကံဒုးတပျံၤတၢ်ဘၣ်ဒၣ် အဝဲန့ၣ်ညီနုၢ်လံမး တပျံၤတၢ်ဘၣ်ဘၣ်န့ၣ်. ဘျီန့ၣ် တၢ်ဖှံလီၤဒီးလၢာ်လံနၤ က့ၤလီၤတုၤန့ၣ် တၢ်ဖှံလီၤလၢသီၣ်ဖျိဖျါ ဖျိဖျါလီၤန့ၣ် တၢ်ကအုသီၣ်နီၢ်ကအုသီၣ်တဝဲ, တၢ်ပိာ်အါတဲအါလိာ်သးတၢ်သီၣ်ကလၢ်နၤ လၢတၢ်ကလူးတၢ်ကလၤကျီန့ၣ် တကၠိၢ်ဖိတၢ်က့ၤလီၤန့ၣ် ပှၤက့ၤလီၤတုၤလၢထံဒၢအီၤဘျီန့ၣ် တၢ်က့ၤထီၣ်လၢပှၤသဝီလီၤန့ၣ်, ပှၤတၢ်က့ၤထီၣ်လၢဖါတံၢ်န့ၣ်ဟံၣ်န့ၣ်တဝဲ, တၢ်တဲဝဲတံၢ်ဧၢ, မိၤဆိလံတကံကွၢ်ထီၣ်ဖါတံၢ်န့ၣ်မ့ၢ်တဲတံၢ်, ပှၤနသဝီတဖျၢၣ်တဂ့ၤတဝါလဲၣ် နသဝီတဖျၢၣ် ပှၤမ့ၢ်သံပှၤတခူၣ်လီၤဝဲအီၤ, ပှၤပာ်မူသူယါန့ၣ်လၢ်, တဲဝဲဒၣ်လီၢ်တတီၤန့ၣ်န့ၣ် တဲဝဲဒၣ်ဘၣ်ဃးလၢ ပှၤစၢၤပှၤသွဲၣ်, ဘၣ်ဃးလၢတၢ်အဝဲပှၤအိၣ်ဒီးပှၤစၢၤပှၤသွဲၣ်မး, တနီၤနီၤန့ၣ် အဝဲသ့ၣ်န့ၣ်ခူၣ်လီၤလိာ်သးတန့ၢ်ဘၣ်တဝဲ, အမိၢ်စးထီၣ်လၢအဖံအဖုဒိၣ် အဖုဖးဒိၣ်အဖံဖးဒိၣ်လၢပျၢၤကၠိန့ၣ်တဝဲ ပှၤရၢၢ်န့ၣ်န့ၣ် အလုၢ်အလၢ်အိၣ်ဝဲဒၣ်လၢ ကဘၣ်လဲၤပာ်လီၤဝဲယါလီၤ. ပှၤမ့ၢ်သံနာ်က့န့ၣ် အဝဲသ့ၣ်အစၢၤအသွဲၣ်တရၢၢ်န့ၣ် မ့ၢ်သံနာ်က့သ့ၣ်န့ၣ် တဘၣ်ခူၣ်လီၤလိာ်သးဘၣ်တဝဲ, တၢ်လဲၤပာ်လီၤဝဲဒၣ် တကၠိၢ်အကၠိၢ်ဖဲန့ၣ်န့ၣ် တုၤဝဲဒၣ်လၢလီၤဃံ အဝဲအဃံကျါအုၣ်ကျါအိၣ်ယါလီၤတဝဲ, အိၣ်ဝဲဒၣ်တကၠိၢ်အိၣ်ဘၣ်တကၠိၢ်မး အိၣ်ဒီးအမျိုးဘၣ်တဲဝဲတၢ်တရၢၢ်န့ၣ်န့ၣ်, ကန့ၣ်ဟီ မိၤဆိလံတကံတဝဲ အါတံၢ် နတၢ်အံၤတနၢ်ဟူဘၣ်နီတဘျီလဲၣ် နတၢ်ခါအံၤ, ပှၤဟးပာ်လီၤပှၤကၠိၢ်ယါန့ၣ် ခါယၤတဘၣ်လဲၣ်. ဒီးဖဲန့ၣ်ဘျီန့ၣ် မိၤဆိသ့ၣ်ဖိတဝဲ အါတံၢ် နမၤ လဲၤမၢပလဲၤခုခးအီၣ်ယၤနၤ တၢ်လီၢ်တတီၤ လဲၤတဘျီဘၣ်လီၢ်လီၢ်ခံ လဲၤခံဘျီလဲၤဘူၣ်လၢၤဘၣ်နၤ, ပှၤလၢဘိးကလၤဘိကဟးအီၤဒီးနၤအံၤ, ဖါတံၢ်န့ၣ်တဝဲ အါ တၢ်လီၢ်ရၢၢ်န့ၣ် ပှၤတလဲၤတမုာ်ဘၣ်, ဘၣ်မနုၤဃိလဲၣ်န့ၣ် တၢ်လီၢ်ရၢၢ်န့ၣ် ပှၤမ့ၢ်လဲၤပှၤဟဲက့ၤန့ၣ် ပှၤလိၤကိၢ် ပှၤဘ့ၣ်ကိၢ် ပှၤဆိးက့ဆါဘီထီၣ်တနီၤနီၤန့ၣ် ပှၤတၢ်သံဝဲအိၣ်လီၤနၤ. အဃိန့ၣ်ဒီး မိၤဆိလံတကံကွၢ်ထီၣ်ဖါတံၢ်ရမ့ၢ်တဲ အါတံၢ် နတၢ်လီၢ်ရၢၢ်န့ၣ်ဒီး ပှၤသွံၣ်မ့ၢ်ကၢ်ထံမ့ၢ်ကၢ်ဒီး ပှၤလဲၤတန့ၢ်ဘၣ်, ဒီးပှၤတလိၣ်လဲၤနၢ်ကၠိဘၣ်နၤ, ဒီးဆၣ်ဖိကီၢ်ဖိဒီးအိၣ်ရၤကဒီးနၤ တၢ်လီၢ်တရၢၢ်န့ၣ်ဒုး ဒီးဖါတံၢ်န့ၣ်တဲဝဲ အါ တၢ်လီၢ်ရၢၢ်န့ၣ်ဒုး ဒၣ်ပှၤလဲၤတဘူၣ်ဝဲနၤ, ဘၣ်မနုၤဃိလဲၣ်န့ၣ် ဆၣ်ဖိကီၢ်ဖိအိၣ်ဝဲသု. တကၠိဖိန့ၣ် တဲသကိးတၢ်နံၣ်နူနံၣ်နူ, ဖဲန့ၣ်ဘျီန့ၣ် မိၤဆိလံတကံန့ၣ် တၢ်ဝံထီၣ်ဝဲဒၣ်တၢ်ညၣ်တၢ်ဃီညၣ် တဝံလၢချၢဃံပှဲၤပှဲၤတဝံန့ၣ်တဝဲ, တၢ်ဟးဟ့ၣ်အီၣ်ပှၤသဝီဖိတဂၤတဂၤ, တၢ်ဟ့ၣ်အီၣ်ပှၤသဝီဖိတဂၤတဂၤတဂၤလီၤ တၢ်လဲၤတုၤဝဲဒၣ်လၢမုၣ်ကနီၤဖိလၢတၢ်လဲၤအိၣ်ကိးဝဲလၢမုၢ်ဟါလီၤခီတဂၤန့ၣ်အဟံၣ်လံနၤ. တၢ်လဲၤဟ့ၣ်လီၤဝဲန့ၣ် တၢ်ဟ့ၣ်လီၤဝဲတလိၣ်ဖးဒိၣ်တဝဲ, တၢ်ဟ့ၣ်လီၤဝဲဒၣ်တၢ်ပိာ်မုၣ်ဖိတဂၤန့ၣ် တၢ်ပိာ်မုၣ်ဖိတဂၤန့ၣ် တဲဝဲဒၣ် ကၠီဧၢ နဟ့ၣ်တလိၣ်တသ့ဘၣ် နဘၣ်ဟ့ၣ်ခံလိ ဘၣ်မနုၤဃိလဲၣ်န့ၣ်, သးဝဲဒၣ်န့ၣ် တမျိုးအံၤမ့ၢ်အဃိန့ၣ်န့ၣ် နဘၣ်ဟ့ၣ်လီၤခံလိ ဘၣ်မနုၤဃိလဲၣ်န့ၣ်, သးပၢ်န့ၣ် အအိၣ်ဒီးအပျဲၢ်ဖိတဂၤ, နမ့ၢ်ဟ့ၣ်လီၤအီၣ်သးဟံၣ်ဖိဃီဖိတလိၣ်န့ၣ် ပှၤဘၣ်ဒုးအီၣ်ဝဲဒၣ်ဒီးသးပၢ်ပျဲၢ်ဖိတဂၤန့ၣ်တလိၣ်တဝဲ. ကန့ၣ်ဟီ မိၤဆိလံတကံတဝဲဒုးအီၣ်တဂ့ၤတဝဲ, နပၢ်ပျဲၢ်ဖိတဂၤန့ၣ် ဒုးအီၣ်တဂ့ၤတဝဲ, ယဟဲဒုးအီၣ်နၤတဂၤလီၤ. ဖဲန့ၣ်ဘျီဒုး တဲဝဲဒၣ်လၢတၢ်ပိာ်မုၣ်ဖိ ဆ့မိၢ်ဝါမုၣ်ဖိလၢပှၤကညီမုၣ်ဖိတဂၤန့ၣ် မိၤဆိလံတကံလဲၤအိၣ်သကိးဖဲအဂီၤတဂၤန့ၣ်န့ၣ်, တၢ်တဲဝဲကၠီဧၢ မ့ၢ်ကန့ၣ်ဒုးဟ့ၣ်လီၤတဂ့ၤ, နမ့ၢ်မၤလီၤတလိၣ်လီၤဒုးတပ့ၢ်ဘၣ်, ခဲမဟါဒုးအိၣ်တသ့အိၣ်တဘၣ်လၢအိၣ်လၢဟံၣ်ပူၤတဘူၣ်လၢၤဘၣ် မ့ၢ်ကန့ၣ်ဒုး အလါ မိၤဆိလံတကံကွၢ်ထီၣ်ဝဲဒၣ်ဒ့မုၣ်ဖိတဂၤန့ၣ် မ့ၢ်တဲဝဲဒ့မုၣ်တဘၣ်ကိၢ်တဂ့ၤ, တၢ်ရၢၢ်န့ၣ်န့ၣ် တလိၣ်နသးပျံၤဘၣ်, ကၠီဟဲခဲမဟါန့ၣ် ကၠီဟဲ တဲကျၢၤဘၣ်ဝဲဒၣ်နပၢ်ပျဲၢ်ဖိတဂၤန့ၣ် တဲအီၤခဲမဟါန့ၣ်, က ကၠီကဟဲအိၣ်ကိးနၤတဂၤ ဖဲမဟါကၢတၢ်ဟဲတဂၤန့ၣ် တဲဝဲ တၢ်ကဟဲဟးအိၣ်ကိးနၤ တဲဝဲ ခဲမဟါန့ၣ်. တၢ်ပိာ်မုၣ်ဖိန့ၣ် ခိၣ်ကဖီထီၣ်နါကဖီထီၣ်လီၤန့ၣ် ပျံၤထီၣ်တၢ်လံနၤ တၢ်ကွၢ်ထီၣ်ပာ်မဲာ်န့ၣ် အတၢ်ပာ်တၢ်ဒုးကွၢ်လီၤညါတၢ်လၢ ဟံၣ်တြဲၤခိၣ်ထီန့ၣ်တဲဝဲ အိၣ်ညီမဲာ်သၣ်ချံအိၣ်ညီဂီၤတုၤနၤ ကွၢ်လီၤတၢ်မုာ်ယုၢ်ကလါဖျဲၣ်န့ၣ် မိၤဆိလံတကံနံၤထီၣ်ဃဲဃဲ တဲဝဲတံၢ်မၤယီယီသုနၤ. ပှၤမၤယဲန့ၣ်ဘၣ်တဂ့ၤဘၣ်, မၤယဲန့ၣ်ရ့သုနၤ. တကၠိဖိလီၤန့ၣ် မိၤဆိလံတကံန့ၣ် တၢ်ဟ့ၣ်လီၤဝဲဒ့မုၣ်ဖိန့ၣ် တၢ်ညၣ်တလိၣ်ဃဲလီၤန့ၣ် မိၤဆိလံတကံကွၢ်လီၤဝဲဒၣ် ဒ့မုၣ် နကိးလီၤခံလိၣ်န့ၣ်မ့ၢ်ကန့ၣ် နဟ့ၣ်လီၤဒီးနပၢ်ပျဲၢ်ဖိတဂၤန့ၣ်ဒီး တလိၣ်တလိၣ်နကစၢ်အီၣ်ကီတလိၣ်ဒီးဝံၤလီၤယၤ, သုခိၣ်နူာ်မ့ၢ်တအိၣ်လၢၤဘၣ်ဟီဧါနၤ. ဒ့မုၣ်ဖိန့ၣ် တဲဝဲကၠီဘၣ်နီတမံၤဘၣ်, တၢ်ဘျုးတၢ်ဖှိၣ်လီၤနၤ. ဘျီန့ၣ် မိၤဆိလံတကံက့ၤလီၤ, တၢ်ဟးဒုးအီၣ်ပှၤသဝီဖိတဖျၢၣ်န့ၣ် ဝၤဂီၤကျီၤန့ၣ် ဟ့ၣ်အီၣ်ဝဲဂၤလိၣ်ဂၤလိၣ်ဒၢးတဖျၢၣ်န့ၣ် တဂၤတလိၣ်ပြးလီၤ. ဘျီန့ၣ်တၢ်က့ၤတုၤလၢဖါတံၢ်တဂၤန့ၣ်ဟံၣ်ဘျီန့ၣ် တၢ်တဲဝဲဒၣ်နၤ, တၢ်က့ၤခွဲးတံၢ်လိာ်သးဒီးမိၤဆိသံးဖိခံဂၤန့ၣ်ဃဲဃဲ, တၢ်ခွဲးတံၢ်လိာ်သးမဲာ်ခံဂၤန့ၣ် ဃဲဃဲဃဲ တၢ်တဲသကိးနၤ, ခဲမဟါဒုးပလဲၤဟးအိၣ်ကိးဒီးဒ့မုၣ်ဟီနၤ, ပကလဲၤဟးအိၣ်ကိးဒ့မုၣ်ဒီး တၢ်တဂၤန့ၣ်အဲၣ်ဒိးနၤ ခဲမဟါန့ၣ်န့ၣ်, မိၤဆိသံးဖိတဲဝဲ ရၣ်, နတၢ်န့ၣ်ဒုးယလဲၤတဘူၣ်လၢၤဘၣ် မ့ၢ်ပှၤတဂၤန့ၣ်ဟံၣ်ဒုးခဲမဟါဒုး မ့ၢ်ဘၣ်ဃးပှၤန့ၣ် အဟံၣ်ဒုးယတလဲၤလၢၤဘၣ်, နီတကဲလၢၤဘၣ် ယၤဒုးယတလဲၤလၢၤနီတကဲဘၣ်, နမ့ၢ်လဲၤလဲၤက့ၤနၤတဂၤန့ၣ်ဘၣ်လီၤ. ယကလဲၤဃုက့ၤမုၣ်ကနီၤလၢအသီတဂၤ ယကမၢဖါတံၢ်ဟးယၤခဲမဟါလၢမုၣ်ကနီၤလၢ ပှၤလၢအဂုၤအဂၤဟံၣ်နၤ, ပှၤနဟံၣ်ဖျၢၣ်န့ၣ်ဒုးယတလဲၤလၢၤဘၣ် မ့ၢ်ယဲဒုး နီတကဲလၢၤဘၣ် ကစၢ်နဟ့ၣ်အါက့ၤယၤဒီး စ့လၢကလီၢ်လၢကလး ယတလဲၤလၢၤဘၣ်. ပှၤတကၠိဖိလီၤနၤ မုၢ်ဟါလီၤကယီကယီလီၤန့ၣ် မိၤဆိလံတကံလဲၤလံတဲဝဲ, ဒ်သိးမိၤဆိလံတကံတဲဃာ်တ့ၢ်ဝဲဒၣ်တၢ်ပိာ်မုၣ်ဖိတဂၤန့ၣ်အသိးန့ၣ် ခဲမဟါန့ၣ် သးကဟဲအိၣ်ကိးနၤတဲဝဲ, အဃိန့ၣ်ဒီးတၢ်လဲၤညီနၤ, မိၤဆိလံတကံလဲၤတဂၤလီၤ မိၤဆိသံးဖိလဲၤတဘူၣ်လၢၤဘၣ် တဘျီညါန့ၣ်ဒုး, မိၤဆိသံးဖိကွၢ်ထီၣ်ဖါတံၢ်လၢတၢ်လဲၤအိၣ်ဖဲအဟံၣ်တဂၤန့ၣ် မဲာ်တဲဝဲတံၢ်, ပှၤနတၢ်အံၤဒုး ယတလဲၤတဘူၣ်လၢၤဘၣ် ယလဲၤပိာ်ပှၤဖါန့ၣ် ယသရၣ်ခံတဘူၣ်လၢၤဘၣ် တၢ်တဟါညါဒုး ယတလဲၤလၢၤဘၣ်နၤ, ပှၤဟံၣ်တဖျၢၣ်ဒုးလီၤဆီမဟါကယလဲၤ ပှၤတၢ်ဟဲဖူလဲၤခိၣ်ဒီး အိၣ်တၢ်စုညါတခီသူယုၢ်နၤန့ၣ်, ဒီးယလဲၤခီဝဲဒၣ်ဖဲမဟါ ဖဲမဟါကယလဲၤဃုခးဒၣ်န့ၣ်, လဲၤလီၤဘၣ်ဟံၣ်ကပၤန့ၣ် တၢ်ဒဲသ့ၣ်ယမဲာ်ဒီးပၢပၢဒီးတထံၣ်ဒီးတၢ်စုညါတခီန့ၣ်လီၤ ယဆိကမိၣ်သးဒုး, ယမၤတပ့ၢ်လၢၤဘၣ် မ့ၢ်တၢ်ပှၤဟံၣ်တဖျၢၣ်န့ၣ်ဒုး ယတမၤဘၣ် ပှၤမ့ၢ်လဲၤလဲၤဒၣ်ဝဲ ယတလဲၤဘူၣ်ဘၣ်နၤ. ဘျီန့ၣ်ဖါတံၢ်တဂၤန့ၣ် တၢ်ဆ့ၣ်နီၤဃဲ တဲဝဲဖိဒိၣ်ခွါဧၢ နဝဲ နကိးလၢနသရၣ်ဒုး တၢ်မ့ၢ်လဲၤလဲၤဒၣ်ဝဲပှၤန့ၣ်, ဒီးအမ့ၢ်သွံၣ် အဝဲသွံၣ်ဆူၣ်ထံဆူၣ်ဝဲဒၣ်မၤသး အကၠိမ့ၢ်ဆူၣ်တကဲးဒုး လဲၤဝဲတဘၣ်နီတမံၤဘၣ်မး တလိၣ်ကိၢ်လိၣ်ဂီၤဘၣ်. မ့မ့ၢ်နၤဒုး တၢ်ဂဲၤနၤယါန့ၣ်ဒုး နကၠိကၢ်အဃိန့ၣ်ဒုး နတလိၣ်လဲၤဘၣ် နလဲၤတၢ်တဟါညါဒုး တၢ်အီၣ်ဝဲနၤဒီး နဟဲက့ၤဒုးနမံနသံလီၤတဲဝဲ, မၤတဂ့ၤ. အန့ၣ်ဖါတံၢ်အီၤန့ၣ် တဲဝဲဒၣ်ဒီး ဒီး ဖိဒိၣ်ခွါဧၢ, လဲၤယနၤလၢဟံၣ်လၢအဂၤ မုၣ်ကနီၤဖိဟံၣ်လၢအဂၤဒုးအိၣ်ဒီဒူၣ်နၤ, ပအီၣ်ဖါတံၢ်ခံ ဒီးမိၤဆိသံးဖိန့ၣ် လဲၤဝဲဒီးဖါတံၢ်နၤလၢ ပှၤလၢအဂၤဟံၣ်တဖျၢၣ်န့ၣ်, မ့မ့ၢ်မိၤဆိလံတကံဒုး လဲၤလီၤဝဲဒၣ်ဖဲဟံၣ်တဖျၢၣ်န့ၣ်လီၤလီၤလီၤနၤ. ဟါလီၤခီမိၤဆိလံတကံလဲၤတဂၤလီၤ လဲၤလံအံၤ တၢ်လဲၤတုၤလၢပှၤဟံၣ်လီၤန့ၣ် ပှၤဒ့မုၣ်ဖိတဂၤန့ၣ် တၢ်သးခုက့ၤနၤ, တၢ်သးခုနၤ တၢ်သးအုး ဒ်သိးပှၤသးအုးတခါနၤ. တဲဝဲဒၣ် မိၤဆိလံတကံကွၢ်ထီၣ်ဝဲဒၣ် ဒ့မုၣ်ဖိတဂၤန့ၣ် မ့ၢ်တဲဝဲ, ဒ့မုၣ်ဧၢ, ဒီးလီၤဂာ်လၢနသူၣ်တမုာ်နသးတမုာ်ဘၣ်အိၣ်ခါခါဟီဧါနၤ, တဲယကၠီ တဲဝဲလၢတၢ်အိၣ်လၢနသးပူၤထီၣ်န့ၣ် တဲယကၠီ, ကၠီအံၤန့ၣ်တပျံၤတၢ်ဘၣ်, ကၠီဝဲန့ၣ်တဘၣ်နီတမံၤဘၣ်, ကၠီဝဲအံၤန့ၣ် တဘၣ်ကိၢ်ဘၣ်ဂီၤလၢကၠီအဂီၢ်တဂ့ၤ ဘၣ်ကိၢ်ဘၣ်ဂီၤတၢ်လၢနပၢ်အဂီၢ်န့ၣ်န့ၣ် တဲဝဲ, ဘၣ်နီတမံၤဘၣ်နကၠီအံၤန့ၣ်. မိၤဆိလံတကံတဲဒၣ်အံၤန့ၣ်ဝံၤဘျီန့ၣ် ဖါတံၢ်တဂၤန့ၣ် အိၣ်လၢတၢ်ကပၤန့ၣ် တၢ်ဒဲဟီညါဖုဒါကပၤသီၣ်ညါဘၣ်ကနၤန့ၣ်, တၢ်နီၣ်က့ၤဝဲဒၣ်မိၤဆိလံတကံ တဲဝဲက့ၤကွံာ်, ပှၤဒ်သိးနၤန့ၣ် ဟဲလၢယဟံၣ်နီတစဲးတဂ့ၤ, ယတဘၣ်သးန့ၣ်ဒီးယဖိမုၣ်ဘၣ် က့ၤကွံာ်တဲဝဲ. မိၤဆိလံတကံဒုး ပှၤလံတကံဒီးပှၤလံတကံလီၤနၤ. အဝဲတဲဝဲက့ၤမုာ်ဝဲလဲၣ်နၤ, နဖိမုၣ်တမၢယက့ၤဒီး နမၢယက့ၤတဘၣ်ဃးနဘၣ်ယမၤတပ့ၢ်ဘၣ်, နမၢယက့ၤက့ၤဃုနမုာ်ဘၣ်နၤ. တကၠိဖိ တၢ်မိၤဆိလံတကံဒီးဖါတံၢ်တဂၤန့ၣ် တဲအါလိာ်သးဒၣ်နၤ. ဒ့မုၣ်ဖိန့ၣ် အိၣ်လၢတၢ်ကပၤလီၤ ဒ့မုၣ်ဖိတဲဝဲ ကၠီဧၢ, ယပၢ်မ့ၢ်မၢနက့ၤနက့ၤတဲဝဲ ခဲကနံၣ် ယပၢ်န့ၣ်ကမၤသံဘၣ်ဖုးနၤတဲဝဲ. ဒီးနပၢ်မ့ၢ်မၤသံဝဲဒီး ကိညၢ်တၢ်ဟီဒီး ဘီလၢဘၣ်အိၣ်မူန့ၣ် မိၤဆိလံတကံကွၢ်ထီၣ်ဒ့မုၣ်ဖိတဂၤန့ၣ်မဲာ်န့ၣ်တဲဝဲ ဘီလၢဘၣ်အိၣ်မူဘၣ်လဲၤခီဖျိနၤန့ၣ် ကိညၢ်တၢ်ဟီ မ့ၢ်မၤသံမၤသံဒၣ်ဝဲမး. နာ်က့ဒီးတကၠိဖိနၤ မိၤဆိလံတကံအီၣ်တဘျုးတမီဒီးလံနၤ. အီၣ်ဃဲဃဲတ့အီၣ်တဘျုးန့ၣ် တ့အီၣ်ထးတ့ဃဲဃဲ ကနၣ်လၢတၢ်ကပၤန့ၣ် တၢ်ဟးသီၣ်စွါ စွါ စွါ စွါလီၤဂာ်လၢပှၤပှံၢ်ထီၣ်တၢ်ပှၤဟးဝ့ၢ်ဂီၤသီၣ်န့ၣ် စွါစွါစွါ အါစွါအါစွါလီၤန့ၣ် တကၠိဖိတဝဲဒၣ်တကံၤတၢၢ်လိၤန့ၣ် အိၣ်ဒီးနီၢ်ဒိကွါဖဲန့ၣ်တဘ့ၣ်, နီၢ်ဒိကွါတဘ့ၣ်န့ၣ်ဒုး ယူၤဝ့ၢ်ဝီၤညါတီတီဝဲဒၣ်ဖဲမိၤဆိလံတကံၢ်မဲာ်ညါန့ၣ် ဟဲကိးညါ ဆွံ ဆွံ နီၢ်ဒိးကွၢ်တဘ့ၣ်န့ၣ်အီၤ, ဟဲပဲဝ့ၢ်ဝီၤဒၣ်ဖဲန့ၣ် ဖီၣ်ဖး ဖီၣ်ဖး တပျၢ်ဖိ မိၤဆိလံတကံၢ်တဲထီၣ်တၢ်ဒ်အံၤနၤ, ဖိသၣ်ဧၢ, အိၣ်လၢလီၢ်ကျဲ, သုအိၣ်ဃိဒိမ့ၢ်သ့ အိၣ်မ့ၢ်သ့အိၣ်မ့ၢ်ဘၣ်အီၤ, အိၣ်မ့ၢ်တသ့အိၣ်မ့ၢ်တဘၣ်ဘၣ်ဒုဒီး နီၢ်ဒိးကွၢ်တဘ့ၣ်ကဒဲကဒါအံၤနမဲာ်ယဲလီၤ. အ့ဟ့ၣ် ဒ့မုၣ်ဖိတၢ်ဒုးပျံၤတၢ်လံ တဘျီန့ၣ်ဒုး ကၠီဧၢ က့ၤကွံာ်မ့ၢ်ချ့နဒၣ်န့ၣ်ဒုး, နတဲတၢ်ဒုးတဘၣ်ပှၤသူၣ်ပှၤသးလၢၤဘၣ် ခဲကီးယပၢ်ကအီၣ်ဝံၤနၤတဝဲ. အ့ဟ့ၣ်နၤ ဒ့မုၣ်ဖိဧၢ တဘၣ်ကိၢ်တဂ့ၤကၠီတဲ, ကၠီကကျဲၤဝဲန့ၣ်နၤထံၣ်နၤ, အလၢတကၠိဖိတၢ်ကပီၤကပၤဖုဒါကပီၤကပၤသီၣ်ညါဘူးဘူးဘၣ်ဘၣ်တကၠိဖိန့ၣ် မိၤဆိလံတကံၢ်ဆ့ၣ်နီၤဃဲကနၤ ဖီၣ်ထီၣ်ဝဲဒၣ် အဝဲဒၣ် အဖဲလိၤန့ၣ် အိၣ်ဝဲဒၣ်ဒီး အဝဲတၢ်သၣ်တဖျၢၣ်လၢ အဝဲဒၣ် တၢ်ဒၢတဖျၢၣ်န့ၣ်န့ၣ် ဘၣ်ဝဲဒၣ်လၢဖုသးပှၢ်လၢညါ အဃံကမူၣ်တခါန့ၣ်န့ၣ်တဝဲ. မိၤဆိလံတကံၢ်ဖီၣ်ထီၣ်ဃဲဝ့ၤလီၤဝဲဒၣ် အဝဲအပလါဖိတဖျၢၣ်န့ၣ် အခိၣ်ဃဲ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 တူၢ်ထီၣ်ဝဲဒၣ် တၢ်ဃံပှၤဖုသးပှၢ်လၢညါကီၢ်ရၤန့ၣ် အဃံကမူၣ်တစဲးလီၤန့ၣ် ဖီၣ်ထီၣ်ဝဲဃဲကနၤ ဃဲကနၤဘျီန့ၣ် တၢ်ကွၢ်ဝဲဒ့မုၣ်ဖိတဂၤန့ၣ် မဲာ်တဲဝဲဒ့မုၣ်, ဟဲအိၣ်လၢကၠီကပၤယံၤတဝဲ, အိၣ်ဖဲန့ၣ်ပာ်တဂ့ၤ, တဂ့ၤဘၣ် ဟဲအိၣ်လၢကၠီကပၤလံပာ်. တၢ်ပိာ်မုၣ်ဖိန့ၣ် ဟဲဆ့ၣ်နီၤညီဃဲကနၤလၢအကပၤန့ၣ်အီၤ. ဖဲလီၤန့ၣ် တဲဝဲဒၣ်လၢ တၢ်ပိာ်မုၣ်ဖိတဂၤပာ်လၢဝဲဒၣ်ဘုၣ်ဒီးတၢ်ဝံတၢ်နါတဂၤန့ၣ်န့ၣ် ဖါတံၢ်တဂၤန့ၣ်ဒုး ပှၤသီၣ်ထီၣ်လံ ပဒိးထီၣ်တၢ်သီၣ်ပတူးပတာ်ပတူးပတာ် တဝဲလၢတၢ်ကပၤန့ၣ် သီၣ်ထီၣ်လံနၤတကၠိဖိလီၤ တဲဝဲဒၣ်. ဃဲအိၣ်လၢတၢ်ကပၤန့ၣ်တဘ့ၣ်န့ၣ် ဃဲအိၣ်လၢအတြီၤပူၤတဘ့ၣ်န့ၣ် ထုးထီၣ်သးညါစှၤကနၤ ဃဲတဘ့ၣ်န့ၣ်န့ၣ် ထုးထီၣ်သးဘျီန့ၣ် ဟဲလီၤလိၤလိၤဝဲဒၣ်မိၤဆိလံတကံၢ်ခိၣ်သၣ်ဃံန့ၣ်န့ၣ် တၢ်ကျီလီၤညါမိၤဆိလံတကံၢ်ခိၣ်သၣ်ဃံန့ၣ် လီၤဂာ်လၢပှၤကျီလီၤဝဲန့ၣ်တဝဲ. ဖူကနၤန့ၣ် ဃဲတဘ့ၣ်န့ၣ် ကနၣ်ပီညီခွါကနၤတဝဲ. ဃဲတဘ့ၣ်န့ၣ် ကျီလီၤဝဲဒၣ်မိၤဆိလံတကံၢ်ခိၣ်န့ၣ် ဃဲတဘ့ၣ်န့ၣ် ကနၣ်ပီခွါကနၤ. တဘျီန့ၣ်န့ၣ် ဃဲတိၢ်တဘ့ၣ်န့ၣ်လီၤတဲာ်ဝဲဒၣ်ခီၣ်ထံးန့ၣ်ဖီကနၤ. အ့ ဒ့မုၣ်ဖိတဂၤန့ၣ်ဒုး ကၠီၣ်ထံထီၣ်ဝဲဒၣ်မိၤဆိလံတကံၢ်လံ ကၠီဧၢ, ဃဲတဘ့ၣ်ဒီး အ့ အ့ဒီးကနၣ်အ့ၣ်ဝါဆှၣ်ဒီးနၤဘၢၣ်ငါဒီးတၢ်ဘ့ၣ်ဒၣ်, ကျီနခိၣ်သၣ်ဃံဒီးနဃဲတဘ့ၣ် ပိာ်က့လၢကၠီထံမၤသးယဲလံ နခိၣ်သၣ်ဃံတဖျၢၣ်လ့ဝဲနၤ လၢဝဲထးဝဲ. အ့ဟ့ မိၤဆိလံတကံၢ်တဝဲ ဒ့မုၣ် တဲတၢ်တဂ့ၤ, ခိးကွၢ်လၢတၢ်ကပၤန့ၣ် နထံၣ်ဘၣ်န့ၣ် တၢ်စုညါတခီန့ၣ်န့ၣ် နတထံၣ်ဘၣ်. ဝဲတကၠိဖိလီၤနၤ ဒ့မုၣ်ဖိတဲဝဲဒၣ် အၢ ကၠီဧၢ ဟဲလံ တဲဝဲတဘျီညါအံၤဒုး သးပာ်ပျဲၢ်ဖိတဂၤဒုးကမၤသံနၤလီၤ. မၤသံဝဲတန့ၢ်ဘၣ်, မၤဝဲတဘျုးထံၣ်လံတၢ်ဟီ မၤဝဲတန့ၢ်ဘၣ်ဟီ, အဃိန့ၣ်န့ၣ် ဟဲဃီၤလၢအစုညါတခီန့ၣ် ကိညၢ်တဟီနၤ. အဝဲကၠီကဒွဲၣ်အူဂ့ၤခဲလၢာ် တၢ်ရဲၣ် နပၢ်တဂၤအံၤ မၤဟးဘုၣ်ဒီး ဟးဘုၣ်ဒီးတၢ်ယါန့ၣ်တဂ့ၤဘၣ်နၤ. ပှၤဖဲလီၤန့ၣ် ဒ့မုၣ်ဖိတဂၤ တၢ်တဲဝဲဒၣ် တၢ်ကွၢ်ထီၣ်ဝဲဒၣ်မိၤဆိလံတကံၢ်မဲာ်ဒၣ်ဝဲကၠီ, မ့ၢ်နၤ, ယပၢ်တဂၤ တၢ်စးထီၣ်ညီလၢ အတၢ်ဘုၣ်ဝဲဒၣ်ဒီးတၢ်တခါအံၤန့ၣ် အတၢ်ဘုၣ်ဒီးပျဲၢ်ဖိတဒုန့ၣ်ဝံၤလီၤန့ၣ်န့ၣ်, ပှၤသဝီဖိသ့ၣ်တဖၣ်န့ၣ် တရ့အီၤလၢၤဘၣ်. ပှၤဟံၣ်ခိၣ်ဟံၣ်ဃၢၤနၤ ဟဲလၢအအိၣ်တဘူၣ်လၢၤဘၣ်. ပှၤလ့ထီၣ်လ့လိၤဖဲနၤ ပှၤလ့လိၤတဘူၣ်လၢၤဘၣ်. ဒီးယၤနာ်က့ဒီး ယအဲၣ်ဒိးအိၣ်ဃီဒီး ယစၢၤယသွဲၣ် ယအဲၣ်ဒိးအိၣ်ဃီဒီး ယဟံၣ်ဖိဃီဖိယ့ၣ်, ပှၤဖိသၣ်ခွါန့ၣ် ဟဲအိၣ်ကိးယၤတဘူၣ်လၢၤဘၣ်. မ့ၢ်ဟဲအိၣ်ကိးယၤန့ၣ် ပှၤဖိသၣ်ခွါက့ၤန့ၣ် အါတက့ၢ်ပှၤသံတဝဲ. ပှၤမ့ၢ်တသံဘၣ်န့ၣ် ပှၤဆိးက့ဆါဘီထီၣ်လီၤန့ၣ် ပှၤမၤတပ့ၢ်လၢၤဘၣ်. အဃိန့ၣ် ပှၤဟဲအိၣ်ကိးယၤတဘူၣ်ဘၣ်. ပှၤကွၢ်ယၤဂ့ၤနာ်က့ ပှၤတဲလၢပှၤကွၢ်ယၤဂ့ၤကိးဂၤဒဲးနာ်က့န့ၣ် ပှၤဟဲအိၣ်ကိးယၤတဘူၣ်ဘၣ်, ပှၤအဲၣ်ယၤတဘူၣ်ဘၣ်. အဃိန့ၣ်န့ၣ် ကၠီဝံသးစူၤလီၤ မၤစၢၤယၤမ့ၢ်သ့ မၤစၢၤညီတထံၣ်နၤ. ဒီးကၠီဖိဖါတံၢ်န့ၣ် ဟဲဃီၤကနိဝဲဒၣ်မိၤဆိလံတကံၢ်န့ၣ်, ဟဲစံၣ်ဃီၤကနိဝဲဒၣ်သဲးသၣ်တဘျုးလၢသဲးသၣ်ဖဲန့ၣ်တကျးန့ၣ်န့ၣ် လီၤဆှံလီၤလၢာ်တဝဲ. မိၤဆိလံတကံၢ်န့ၣ် ဖူလဲၤထီၣ်ဖါတံၢ်ဒီးနမဲာ်သၣ်ဒီး တၢ်ဃံကမူၣ်ဧါန့ၣ် ဖုသးပှၢ်လၢညါက တၢ်ဟ့ၣ်အီၤဖုသးပှၢ်အဃံကမူၣ်ဧါန့ၣ်န့ၣ် တၢ်ဘုးထီၣ်ပလီၢ်န့ၣ် တၢ်ဖူထီၣ်ဝဲဖါတံၢ်ဒီးနမဲာ်သၣ်ဃဲကနၤ အါ ဖါတံၢ်ဒီးနဒုးမၤတပ့ၢ်လၢၤဘၣ်နၤ. တၢ်က့ၤမံနီၤအိၣ်ဃိဒိကနၤလၢတၢ်ကပၤန့ၣ်န့ၣ် တၢ်ကိးပသူညီမၤစၢၤ မၤစၢၤ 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 ပှၤသဝီတဖျၢၣ်န့ၣ်ဒုး တၢ်နၤန့ၣ်ဒုး တၢ်သီၣ်ကထူၣ်သီၣ်ကထီ ညီဝဲဒၣ်ဖဲဖါတံၢ်လၢအဘုၣ်တၢ်ကလၤဟံၣ်တဖျၢၣ်န့ၣ်န့ၣ်တဝဲ. တၢ်သီၣ်ကထူၣ်သီၣ်ကထီတဲဝဲဒၣ် ဃီဖဲဒၣ်ပှၤဟးထီၣ်အလိၤလၢကျဲ အဝဲ ပှၤဃီသွါရၢၢ်န့ၣ် တၢ်ထဲးလီၤတဲဝဲ တၢ်ယူလီၤပီၤဝဲတၢ်သီၣ်ညီဖျိဖျိဖျါဖျါ ကျိကျိကျါကျါကပၤရၢၢ်န့ၣ်န့ၣ် လီၤတဲလီၤလၢသီၣ်ကပီၤ တၢ်ကပီၤကပၤန့ၣ် ကျိတဘံၣ်လီၤခီန့ၣ် သီၣ်ချ့ချ့ချါချါနၤဖဲန့ၣ်ဘျီန့ၣ်န့ၣ် ပှၤ မိၤဆိလံတကံၢ်ကွၢ်ထီၣ်ဝဲဒၣ်တၢ်စုညါတခီန့ၣ် တဲဝဲဒၣ် ဆ့ၣ်နီၤတဲဝဲ ဆ့ၣ်နီၤ. ပှၤတၢ်စုညါတခီန့ၣ်ဒုး လီၤဂာ်ညီလၢတၢ်ဆ့ၣ်နီၤညါတဘျီညါန့ၣ်ဒုး တၢ်သီၣ်ထီၣ်ကလံ တၢ်သီၣ်ကျိကျါတဘူၣ်လၢၤဘၣ်နၤ တၢ်ဘှ့ၣ်ထီၣ်လံ. တၢ်ဘှ့ၣ်ထီၣ်လီၤန့ၣ် မိၤဆိလံတကံၢ်ဖှံဃီၤဝဲဒၣ်တၢ်စုညါတခီန့ၣ်ဒီး တၢ်ဃံပှၤသးပှၢ်လၢပျၢၤအိၣ်တဂၤန့ၣ် အဃံကမူၣ်ဟါန့ၣ်န့ၣ်တဲဝဲ. ဝံၤဘျီန့ၣ်န့ၣ် ဖဲန့ၣ်န့ၣ် တၢ်တဂၤန့ၣ် လီၤဂာ်လၢတၢ်ဆ့ၣ်နီၤတီတီဝဲဒၣ်ဖဲမိၤဆိလံတကံၢ်မဲာ်ညါန့ၣ် တၢ်ဆ့ၣ်နီၤဃဲကနၤ, တၢ်ဆ့ၣ်နီၤဃဲကနၤတကၠိၢ်ဖိဘျီန့ၣ် မိၤဆိလံတကံဆိကမိၣ်ဝဲနၤ, အါ နၤတဂၤအံၤဒုး နဖးဒိၣ်တဂၤညါမး ဆိကမိၣ်မနုၤအံၤဒုး နစုဒ့နဘီၣ်အံၤဒုး နစုဒ့တခီဃ့သံလၢကၠီလံမး. တကၠိၢ်ဖိန့ၣ် မိၤဆိလံတကံဖီၣ်ဃီညီဝဲဒၣ်တၢ်စုညါတခီ တၢ်စုဒ့တခီန့ၣ် ကွၢ် ဖီၣ်ဘျီန့ၣ်န့ၣ် မိၤဆိလံတကံကွၢ်ထီၣ်ဖါတံၢ်တဂၤန့ၣ် မဲာ်တဲဝဲတံၢ်ဧၢ, နလီၢ်ကီလၢနပျဲၢ်ဖိတဂၤကအိၣ်ဒီးနၤဒ်မ့ၢ်, နတလီၢ်ကီလၢၤဘၣ်လဲၣ်, နမ့ၢ်တလီၢ်ကီဘၣ်န့ၣ် ဖိဒိၣ်ကလဲၤမၤလီၤမၢ်ဝံၤန့ၣ်နၤ တဲဝဲ. လီၢ်ခံလီၢ်လါန့ၣ် နအိၣ်ဝဲဒီးနဖိနလံၤ နဖိနမါန့ၣ် ကအိၣ်ဒီဒူၣ်ဒီထၢဒံး, နမါနမ့ၢ်လီၢ်ကီနမါန့ၣ် နမါကအိၣ်ဒံး, ဒီးနဖိမုၣ်နာ်က့န့ၣ် ပှၤဖိသၣ်ခွါကဟဲအိၣ်ကိးဒံး ဒီးလီၢ်ခံလီၢ်လါန့ၣ် နသမူသကိးနာ်က့ ကအိၣ်အါထီၣ်ဒီဒူၣ်ဒီထၢဒံး, အဃိန့ၣ်ဒီး နမ့ၢ်လီၢ်ကီဝဲလၢယလဲၤတၢၤဝဲန့ၣ်နၤဒီး ယမၤလီၤမၢ်ဝဲန့ၣ်နၤန့ၣ် တဲယၤတဲဝဲ. ဖါတံၢ်တဂၤန့ၣ် တၢ်ကွၢ်ထီၣ်ဝဲဒၣ်မိၤဆိလံတကံမဲာ်န့ၣ် တဲဝဲဖိဒိၣ်ဧၢ, နမၤလီၤမၢ်မ့ၢ်သ့ကီးဒီး နတဲလဲၤတၢၤဝဲန့ၣ်ယၤ ဒ်သိးလီၢ်ခံဟဲက့ၤဂဲၤယၤ သုတသ့လၢၤတဂ့ၤမ့ၢ်ဂ့ၤဒီး မ့ၢ်သ့ကီးဒီး မၤဝဲန့ၣ်ညီဖါတံၢ်ထံၣ်မးနၤ ဝံသးစူၤလီၤနၤ. ဖဲလီၤန့ၣ် မိၤဆိလံတကံန့ၣ် တၢ်ကၠီထီၣ်တၢ်စုညါတခီန့ၣ် တၢ်လဲၤလီၤတဲဝဲ. တၢ်လဲၤလၢမုၢ်နၤခါန့ၣ် တၢ်လဲၤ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 တုၤလၢထံကျိပူၤလီၤန့ၣ် တၢ်ကွၢ်လီၤဝဲဒၣ်တၢ်စုညါတခီန့ၣ် တဲဝဲဒၣ် နကျဲအိၣ်နလဲၤသ့လံတဲဝဲ, နတဘၣ်ဟဲက့ၤမၤတ့တၢ်ဒီးပှၤကညီနီတဂၤတဂၤလၢၤတဂ့ၤ. လဲၤလီၤထွံဝဲလၢထံကျိန့ၣ် လီၤထွံဝဲတဆီတဆီ ကွၢ်လၢနကလီၤထွံဝဲဘၣ်တလိၣ်လိၣ်န့ၣ် ကွၢ်လၢနကစဲဘူးထီဝဲတလိၣ်လိၣ်န့ၣ် လဲၤလီၤဝဲ, ဟဲက့ၤထီၣ်က့ၤတန့ၢ်လၢၤတဂ့ၤ. ဟဲက့ၤဂဲၤကဒါတသ့လၢၤတဂ့ၤ, ဟဲက့ၤနီတဘျီလၢၤတဂ့ၤ. စးထီၣ်ဝဲလီၤန့ၣ် မိၤဆိလံတကံတၢၢ်လီၤဝဲတၢ်စုညါတခီန့ၣ်ဘျီန့ၣ် တၢ်စုညါတခီန့ၣ် လီၤထွံဝဲဒၣ်လၢထံကျိပူၤန့ၣ်တဲဝဲ. စးထီၣ်ဖဲန့ၣ်ဝံၤလီၢ်ခံတၢ်နၤန့ၣ် ဖဲန့ၣ်ဝံၤလီၢ်ခံဘျီန့ၣ်န့ၣ် တဲဝဲ ဖါတံၢ်တဂၤန့ၣ် အဟံၣ်န့ၣ် တၢ်တသီၣ်တသဲလၢၤဘၣ်, ပှၤလဲၤဟးနာ်က့သ့ၣ်န့ၣ် တၢ်စုညါတခီန့ၣ်တအိၣ်လၢၤဘၣ်, ဒီးပှၤဟးသီန့ၣ်တအိၣ်လၢၤဘၣ်. ပှၤဖဲလီၤမိၤဆိလံတကံစးထီၣ်ဖဲန့ၣ်န့ၣ် တဲဝဲဒၣ်ဒ့မုၣ်ဖိတဂၤန့ၣ်န့ၣ်ဒုး တၢ်ဖီၣ်ဟုထီၣ်ဝဲဒၣ်မိၤဆိလံတကံမဲာ်လံနၤ, မိၤဆိလံတကံလံနၤ တၢ်တဘျီညါန့ၣ်ဒုး, ဒီးဖါတံၢ်တဂၤန့ၣ်ဒုး တၢ်ကွၢ်လီၤမိၤဆိလံတကံမဲာ်န့ၣ် တဲဝဲဖိဒိၣ်ဧၢ, နၤတဂၤဒုးနဖးဆူၣ်ညါလံနၤ, အါလၢလၢလၢ နၤတဂၤအံၤဒုးနပှၤဖါတံၢ်ပျံၤညီနၤဒီးတဘျီညါအံၤဒုး, တံၢ်ဧၢ တလိၣ်ပျံၤဘၣ်နၤ, ဖိဒိၣ်ခွါမၤလၢန့ၢ်နၤဝံၤလံ တဘျီညါဒုး, တၢ်ခုၣ်တၢ်ကဘၣ်လၢာ်လံ တၢ်ကိၢ်တၢ်ဂီၤတအိၣ်လၢၤဘၣ်. န့ၣ်ဘျီဒီး ပှၤစးထီၣ်ဖဲလီၤ တၢ်ပိာ်မုၣ်ဖိတဂၤန့ၣ်ဒုး ပိာ်ဝဲဒၣ်မိၤဆိလံတကံအခံလီၤနၤ, တၢ်ကွၢ်ထီၣ်ပာ်မဲာ်တဲဝဲ အါ ယကပိာ်ကၠီတဂၤခံလီၤ ဒ်လဲၣ်ဂ့ၤဒ်လီၢ်ဂ့ၤဒုး, အါ မၤပ့ၢ်ဘၣ်အိၣ်ဒီးနၤတကဲလၢၤဘၣ် ကလဲၤလီၤတဘျီညါအံၤဒုး, အိၣ်ဒီးနၤနံၣ်ပှဲၤအလါပှဲၤအသီပှဲၤဒုးန့ၣ် ဘျဲထီၣ်လံနၤ. အဃိန့ၣ်ဒီး ပှၤဖါတံၢ်တဂၤန့ၣ် တၢ်ကွၢ်လီၤဖိမုၣ်မဲာ်တဲဝဲ, အၢ ဒီးဖိမုၣ်ဧၢ, နမၤယါန့ၣ်တဂ့ၤသုနၤ, အါလၢလၢ နမၤယါန့ၣ်ဒုးလၢပၢ်အိၣ်ဂ့ၤတဂၤဒုး ပၢ်အိၣ်မုာ်ယိၣ်ဝဲလဲၣ်နၤ, ပအိၣ်ဒီဖိမိၢ်ဒီဖိပၢ်ဂ့ၤခံဂၤလီၤဒီး, လီၢ်ခံနာ်က့ဒီး ပှၤဖိသၣ်ခွါကဟဲလၢနအိၣ်ဒီဒူၣ်ဒီထၢ လိၣ်ကိၢ်လိၣ်ဂီၤလၢၤတဂ့ၤ. ဒီးမိၤဆိလံတကံကွၢ်ထီၣ်ဝဲဒၣ်ဒ့မုၣ်ဖိတဂၤန့ၣ်မဲာ်တဲဝဲ အၢ ဒ့မုၣ် တဘၣ်နီတမံၤဘၣ်, ဒီးတၢ်ဟဲဝံဟဲကၠီမ့ၢ်လီၤဘၣ်ဒီး ကၠီကဟဲဟးအိၣ်ကိးဒီးနၤလၢလီၢ်ခံနီၤ, အိၣ်ခိးကၠီန့ၣ် အိၣ်ခိးမ့ၢ်ကဲန့ၣ်. ဖဲလီၤန့ၣ် ဖါတံၢ်တဂၤန့ၣ် တၢ်နၤန့ၣ် မုၢ်ဆ့ၣ်ထီၣ်တနံၤန့ၣ် ပှၤဖါတံၢ်ဝဲဒၣ်လၢ မိၤဆိသ့ၣ်ဖိဒီး အဝဲမိၤဆိလံတကံလဲၤမံလၢဟံၣ်တဂၤန့ၣ်န့ၣ်, မ့မ့ၢ်ဖါတံၢ်တဂၤန့ၣ်ဒုး တၢ်ပျံၤတၢ်ရးမ့ၢ်န့ၣ်ဂၤဒီး တၢ်တဲဒၣ် ပှၤဖိဒိၣ်ခွါဧၢ နမ့ၢ်လဲၤမၤဝဲမနုၤကနၤန့ၣ်ဒုး တၢ်သီၣ်ကျိၤသီၣ်ကျါဒ် ပှၤပ့ၤဝဲတြဲၤပ့ၤဝဲဖီ ပှၤမၤပ့ၤဝဲမ့ၣ်အူဖးဆါလၢကၠီ ပှၤဟံၣ်ဖိဃီဖိသဝီဂုၤဂၤ ပှၤဒၢးအဂုၤဂၤဒၣ်န့ၣ်န့ၣ်, အါ ဖါတံၢ် လိၣ်ကိၢ်လိၣ်ဂီၤဝဲလဲၣ်နၤ မိၤဆိလံတကံတဲဝဲ. အဝဲဖါတံၢ်တဂၤန့ၣ် အတၢ်စုဒ့ခီၣ် အတၢ်ဘုၣ်ဒီးတဆၣ်ဖိ တၢ်ဘုၣ်ဒီးတၢ်ကလၤဒုန့ၣ်ဒုး ယလဲၤနီၣ်ဟးလီၤဝဲဝံၤလံ. တၢ်ဆ့ၣ်နီၤဘါလီၤယၤကျဲကျဲဒီး ယလဲၤနီၣ်ဟးဝဲဒီးတၢ်ဖျိးလၢဝံၤလံ တၢ်ဟဲက့ၤတသ့လၢၤဘၣ်. ယဖျဲယပျဲလဲၤဝဲအတၢ်ပျဲလံအဃိန့ၣ်ဒီး တဘျီညါဒုးဟဲက့ၤဝဲတသ့လၢၤဘၣ်. ဖဲလီၤဖါတံၢ်န့ၣ်ကၠီၣ်ထံဝဲဒၣ်မိၤဆိလံတကံနၤ. ပှၤတဘျီညါဒုး မိၤဆိလံတကံမံၤဟူထီၣ်လံနၤ ကယီကယီ, မံၤဟူထီၣ်သါလီၤဝဲဒၣ်ကယီကယီလၢသဝီဘၣ်တဖျၢၣ် သဝီဘၣ်တဖျၢၣ် တဖျၢၣ်ဘၣ်တဖျၢၣ်လံနၤ. ဘျီန့ၣ် မိၤဆိလံတကံန့ၣ်ဒီး အတၢ်လဲၤကျဲန့ၣ်ဒုးတကတၢၢ်ဒံးဘၣ်နၤ. တၢ်မုၢ်ဆ့ၣ်ထီၣ်သီတနံၤန့ၣ် တၢ်ကွဲထီၣ်ဒီးမိၤဆိသံးဖိန့ၣ် တဝဲပုၢ်ဒ့ နကဲဒၣ်မိၤဆိန့ၣ် နပိာ်အခံကမၢဒံးဧါနၤ ပကလဲၤဒီးလီၤ. နကလဲၤဧါ, နမ့ၢ်လဲၤဘၣ်နကအိၣ်တ့ၢ်ဝဲဟီဧါ ဖဲဟီဧါ. နမ့ၢ်အိၣ်တ့ၢ်ဝဲဖဲဟီန့ၣ် လဲၤအဲၣ်ကဒီးဝဲဒၣ် ယလဲၤအိၣ်ကိးဒ့မုၣ်ဖိတဂၤန့ၣ် ဝံၤလီၤ ဒိၣ်ပိာ်မုၣ်ဂ့ၤ ဒိၣ်ပိာ်မုၣ်ဝါဒိၣ်မး. နမ့ၢ်တအဲၣ်ဘၣ်ဒုးနစိပှၤန့ၣ်ဒုး နာ်က့ဒုး ယတဲအီၤယဲနၤ မ့ၢ်ကအိၣ်ခိးယၤတအိၣ်ခိးယၤဒုးသ့ၣ်ညါဘၣ်, ယတၢ်လဲၤကျဲတကတၢၢ်ဒံးဘၣ်အဃိန့ၣ် ယကဘၣ်လဲၤဒံးလီၤမး. တၢ်ပိာ်လိာ်သးခံဒီးလံနၤ မိၤဆိသံးဖိတဲဝဲ အါ သရၣ် နမ့ၢ်လဲၤဒုးလဲၤဝဲသုနၤ. အါ အိၣ်တ့ၢ်လၢပှၤသဝီနါကံနါကိၤယၤအိၣ်မုာ်ဝဲလဲၣ် ပိာ်နခံတုၤလၢကတၢၢ်လီၤနၤ. ပှၤမိၤဆိသံးဖိဒီးမိၤဆိလံတကံခံဂၤန့ၣ် ပိာ်လိာ်သးခံန့ၣ်နၤ လဲၤဒီးလံ တဲဝဲ. လဲၤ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  တၢ်လဲၤတုၤဒီးလၢ တၢ်ဘၢၣ်စၢၤအိၣ်တတီၤနၤ တဲဝဲဒၣ် ပှၤတ့ဝဲဒၣ်ဟံၣ်ဖိဃးပြဲးအိၣ်တဖျၢၣ်နၤ လၢကျဲန့ၣ်. တ တၢ်လဲၤထံၣ်လၢပှၤဟံၣ်ဖိဃးပြဲးတဖျၢၣ်န့ၣ်ဘျီဒီး အပူၤန့ၣ် ပှၤကအုသီတဂၤနၤ ခုကျုၤလီၤကါလၢပှၤသူၣ်ပှၤသးပှၢ်ကအုသီန့ၣ်, ဒီးတၢ်လဲၤထီၣ်လၢပှၤသးပှၢ်ဖံသးပှၢ်န့ၣ်ဒီး တၢ်အိၣ်လၢဖံသးပှၢ်တဂၤဟီနၤဧၢ တဲဝဲ ဖံသးပှၢ်တဂၤန့ၣ် ကအုသီချုးချုးဘျီန့ၣ် မိၤဆိလံတကံဒီး မိၤဆိသံးဖိခံဂၤနာ်က့ အိၣ်ဃိဒိဃဲလီၤတအိၣ်, အိၣ်ဃိဒိဃဲတၢ်လဲၤထီၣ်လၢပှၤဟံၣ်ပူၤန့ၣ် တၢ်ဆ့ၣ်နီၤတဲတၢ်တဲဒီးဖံသးပှၢ်န့ၣ် ဖံဧၢဒီး နဖိနလံၤတအိၣ်ယၤနၤ, ဒီးတၢ်လံၤခွါဧၢ, ဖံဒုးအလံၤအိၣ်ဘၣ်နၤ, ဒီးဖံအိၣ်ဖိလံၤကျါဒုးတသ့ၣ်ညါလၢၤဘၣ်, တမၤဘူးဖံမၤဘူးဖုလၢၤဘၣ်နၤ, တမၤဘူးဖံလၢၤဘၣ်နၤ မ့ၢ်လဲၤတယူၤလဲၤဖံဘၣ်က့ၤဖျဲၣ် လဲၤက့ၤဖျီၣ် လဲၤက့ၤဖျဲၣ် သ့ၣ်ညါလၢၤဘၣ် ဖံတအီၣ်ဘၣ်မ့ၤအီၣ်ဘၣ်ထံလၢၤဘၣ် ယံာ်ထီၣ်လံ တဘျီညါဒုးဒီးဖံကသံလီၤနၤ, အ့ဟ့ကၢန့ၣ်ဟီ မိၤဆိလံတကံ တၢ်ထုးထီၣ်ဝဲဒၣ်ဟုသး ဘၣ်ခံဘ့ၣ်သၢဘ့ၣ်န့ၣ် တၢ်ဟ့ၣ်လီၤဖံတဂၤန့ၣ်တဲဝဲ, တၢ်ဟ့ၣ်လီၤဖံတဂၤဘျီန့ၣ် တၢ်ဖီန့ၢ်ဝဲဒၣ်ဖံတဂၤန့ၣ်မ့ၢ်ဃဲဃဲနၤ, တၢ်ဖီန့ၢ်မ့ၢ်ဃဲဃဲ တၢ်ဒုးအီၣ်ဒုးအီဝဲဒၣ်ဖံတဂၤန့ၣ်မ့ၢ် ဖံတဂၤန့ၣ်န့ၣ် တကၠိၢ်ဖိဘျီန့ၣ် တၢ်တဲဝဲဒၣ်တၢ်လံၤခွါဧၢ တၢ်ဘျုးတၢ်ဖှိၣ်လီၤလၢသုဟဲဖီဒုးအီၣ်သးမ့ၤ ဖီဒုးအီၣ်သးထံလီၤနၤ, အဃိန့ၣ်ဒီးဖံကပီသုခံတကုာ်နၤ, ဖံကလဲၤလၢဖံသဝီယံၤနၤ ဖံသဝီဖဲတၢ်မဲာ်ညါဖဲန့ၣ်နၤ, အဃိန့ၣ်ဒီးဖံကလဲၤပီနသုခံတကုာ်နၤ တကၠိၢ်ဖိဒီးဖံတဂၤန့ၣ် တၢ်အီၣ်မ့ၤအီထံဝံၤလီၤန့ၣ် တၢ်မၤသးကဆီဒီနဘျီညါ တၢ်ဟးပ့ၤလီၤနၤ, ဒီးမိၤဆိလံတကံဆိကမိၣ်ဒီးဖံတဂၤဒီး အီၣ်မ့ၤအီထံမ့ၢ်ဝံၤလီၤဒီး ဂံၢ်ထီၣ်ဘါထီၣ်က့ၤယၤဒီး ကလဲၤဝဲကပ့ၤကဲဃဲညါနၤ, ဒီးဟးကပ့ၤကီၢ်ညီကဲဃဲညါနၤ, ဒီးတၢ်လဲၤန့ၣ်ဖံတဂၤန့ၣ်, တၢ်လဲၤတကုာ် တၢ်လဲၤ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 ပီဝဲဒၣ်မိၤဆိလံတကံဒီးမိၤဆိသံးဖိအခံန့ၣ်, လဲၤလၢတၢ်လီၢ်ခံန့ၣ် ဖံဒူကူတဂၤန့ၣ် ဟးလၢတၢ်လီၢ်ခံန့ၣ်, အ့ မိၤဆိလံတကံဆိကမိၣ်တၢ်တခါတညီဘၣ် မၢဟးလၢတၢ်မဲာ်ညါဟီနၤ, ဖံတဂၤန့ၣ် တၢ်လဲၤလီၤနၤ တဘျီညါ တၢ်လဲၤလၢတၢ်မဲာ်ညါန့ၣ် အိၣ်တၢ်ဟးညီဖြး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 , တၢ်လဲၤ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 တုၤလၢတၢ်သွါခိၣ်တလိၣ်ဘျီန့ၣ် ဖံသးပှၢ်န့ၣ်လီၤမၢ်လံနၤ, အလါ ဖံသးပှၢ်န့ၣ်လီၤမၢ်ဘျီန့ၣ် မိၤဆိလံတကံဆိကမိၣ်တၢ်တခါဒုးတဘၣ်လၢၤဘၣ် ပှၤတဂၤဒုးလီၤမၢ်ဝံၤဖဲတၢ်သွါခိၣ်ဝဲဒုး, ဟ့ နပျုၤစိၤဝဲလီၤ သုနၢ်အံၤဒုးတမ့ၢ်တၢ်နီၢ်ခိတၢ်ဂ့ၤတၢ်ဝါဘၣ်လဲၣ်နၤ ဖဲန့ၣ်ဘျီန့ၣ် မိၤဆိသံးဖိဒီးမိၤဆိလံတကံခံဂၤန့ၣ်ဒုး ပှၤ လီၤဆီဒၣ်တၢ်လၢမိၤဆိသံးဖိတဂၤန့ၣ်လီၤ တၢ်တဲဝဲဒၣ်ပှၤတဂၤန့ၣ်ဒုး မ့ၢ်ဟိးထီၣ်တမံၤမံၤန့ၣ် ပိၢ်တလၢနၤ တၢ်တၢၢ်လီၤန့ၣ်တဂၤဒုး ကအံၣ်ချ့ရၣ်န့ၣ်ဂၤဒုး မိၤဆိသံးဖိန့ၣ်တၢၢ်လံနၤ, လဲၤကံၣ်ညီတူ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 လၢတၢ်မဲာ်ညါန့ၣ် တကၠိၢ်ဖိလၢတၢ်မဲာ်ညါန့ၣ် ဖံသးပှၢ်န့ၣ်ပၢၢ်ထီၣ်ဒီးလံနၤ လၢတၢ်မဲာ်ညါန့ၣ် အ့ဟ့ ကစၢ်ဧၢ နၢ်ခါဒုး မၤပ့ၢ်ဝဲလဲၣ်နၤ ဟးတၢ်မိၤဆိသံးဖိကစံၣ်ကဒါလၢလီၢ်ခံလီၤလံနၤ, ဖံသးပှၢ်န့ၣ် ဟဲလီၤညီလိၤညီလိၤလိၤမဲာ်ညါန့ၣ် ဟဲပီညါကျဲတဘိန့ၣ် တူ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 န့ၣ် ဝ့ၢ် မိၤဆိသံးဖိကစံၣ်လၢလီၢ်ခံတူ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 တုၤဒၣ်လၢမိၤဆိလံတကံအိၣ်လံနၤ, ဟဲကစံၣ်တုၤလၢမိၤဆိလံတကံအိၣ်ဘျီန့ၣ် မိၤဆိလံတကံတဲအီၤ နမျဲၢ်မျးသံနအီၣ်ပီသံနငီၢ်ငါသံတဘၢဘၢန့ၣ်န့ၣ် နမျဲၢ်မျးတဘၢဘၢန့ၣ်န့ၣ် လဲၤစံၣ်ဖီဟုဒီးဖံသးပှၢ်တၢ်န့ၣ်န့ၣ်သၣ် ဟ့ မၤပ့ၢ်ဝဲလဲၣ်သရၣ်နၢ်အံၤဒုး လ့ ဟ့ မၤပ့ၢ်ဝဲနၤ တၢ်တဂၤဒုး ဟဲပၢၢ်ထီၣ်လၢမဲာ်ညါနၤဧၢ, တကၠိၢ်ဖိလီၤလွဲနၤခံဂၤန့ၣ်ဒုး မိၤဆိသံးဖိဒုး ပျံၤတၢ် ပှၢ်ခီၣ်ဒ့တနီၤ စုဒ့တနီၤထီၣ်လံ တဘျီန့ၣ်ဒုး မိၤဆိလံတကံလွဲလီၤနၤ, အလဲၤရူၤရူၤလီၤနၤ လဲၤရူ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 ၤ ဘိကတုၤလၢဖံသးပှၢ်တၢ်န့ၣ်အိၣ်ဘျီန့ၣ် ဖံသးပှၢ်န့ၣ်ထိၣ်လီၤမၢ်ဝဲသးသွါလီၤ တဘျီညါန့ၣ် ဖံသးပှၢ်ထိၣ်လီၤမၢ်သးဘျီန့ၣ် တၢ်လွဲလီၤနၤ တဘျီညါန့ၣ်ဒုး မိၤဆိသံးဖိဒုး ပှၢ် ကျဲတဘိန့ၣ်ဒီး တမ့ၢ်ကီးလဲၣ်ဘၣ်နၤ ကျဲအံၤလီၤနၤ ပှၢ် တၢ်လဲၤဖီၣ်ဟုလဲၤဖီၣ်ဟုဝဲမိၤဆိလံတကံတၢ်န့ၣ်န့ၣ် သရၣ်ဧၢ နၢ်တခါဒုးတပ့ၢ်ဘၣ်နၤ ပှၤတဂၤဒုးထံၣ်ယၤဒုးမံမီၢ်ပျီၢ်သီညါသုခဲမနၤဒုး ဘျီန့ၣ်လဲၤတုၤလၢသဝီဘျီန့ၣ် တၢ်တဲဝဲလၢပတုၤလၢပၢၤခိၣ်တစဲးလံနၤ, ပတုၤလီၤလၢပၢၤထံး အဝဲဒၣ်ကစၢၢ်ခီၣ်ထံး ပတၢ်ပၢၤဖးလဲၢ်ဖဲန့ၣ်တတီၤန့ၣ် သဝီဖးဒိၣ်ဖဲန့ၣ်တဖျၢၣ်တဲဝဲ, လဲၤတုၤလၢသဝီဖးဒိၣ်တဖျၢၣ်ဘျီန့ၣ် မုၢ်ဟါလီၤခီကယီကယီ, တၢ်ကွၢ်လံၣ်တခိၣ်နၤ, လံၣ်တခိၣ်ဒီး ပှၤ မ့ၢ်ဒီးလံၣ်တခိၣ်လၢ်လဲၣ်နၤ, ကွၢ်ဝဲဃဲဃဲမိၤဆိလံတကံန့ၣ် ကွၢ်တၢ်လံၣ်တခိၣ်န့ၣ် ဃဲဃဲ, လံၣ်တခိၣ်ဒီးအကစၢ်တအိၣ်ဘၣ်နၤ, ဒီးလံၣ်တခိၣ်ဒီး တမ့ၢ်ကီးလၢအကစၢ်တအိၣ်ဘၣ်ဒီး ကျီတအိၣ်နီတဒုဘၣ်ဒီး တၢ်ဂုၤညါသးတစဲး တစဲး, မ့ၢ်ဘၣ်, လံၣ်တခိၣ်ဒီးကၢ်လီၤဟီနၤ မိၤဆိလံတကံကွၢ်ဃီၤလၢတၢ်ကပၤလံၣ်တခိၣ်ဂုၤသးဃဲဃဲအါတညီဘၣ်နၤ, တကၠိဖိလီၤနၤ တဲဝဲဒၣ်, လံၣ်တခိၣ်န့ၣ် တၢ်ဆီတအံၣ်ဃီၤညီသးတၢ်ကပၤန့ၣ် တၢ်ဆီတအံၣ်ဃီၤညီတၢ်ဒ်သိးလၢပှၤဆီ ပှၤတဲာ်ဝဲပှၤဆီဝဲန့ၣ်, တၢ်လဲၤညီရူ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 ဘၣ်ညီပှၤကညီတၢ်န့ၣ် ဖူနၤတဲဝဲ, ပှၤကညီတၢ်န့ၣ် ဆ့ၣ်နီၤထဲးခံထၢဘျီန့ၣ်, လံၣ်တခိၣ်န့ၣ်န့ၣ် ဒ်သိးပှၤဆီတအံၣ်ဒီးဝဲသီတထံၣ်နၤ ကရူတဲဝဲ, ဘၣ်ဝဲဒၣ်ပှၤတၢ်န့ၣ် ခိၣ်သၣ်ဃံန့ၣ် တဘှံးပြိကနၤဖဲန့ၣ် အါ မိၤဆိလံတကံကွၢ်လီၤတၢ်တခါဒုးပှၤနၤ, န့ဆၢၣ်တၢ်မၤသးတခါဒုးလီၤဆီလဲၣ်နၤ တၢ်လီၢ်တတီၤအံၤဆူၣ်လဲၣ်နၤ, ပှၤဖဲန့ၣ်လီၤန့ၣ် မိၤဆိလံတကံၢ်န့ၣ် ဘၣ်မနုၤလဲၣ် ဘၣ်မနုၤဃိလၢအမါဟးန့ၣ် ဘၣ်ထံၣ်ဘၣ်တၢ်ဘၣ်တိၢ်ကီၢ်ဘၣ်တၢ်လဲၣ်န့ၣ် ဆိကမိၣ်က့ၤအသးတဘၣ်လၢၤဘၣ်နၤ တဘျီညါန့ၣ်န့ၣ် တၢ်လဲၤထီၣ်လၢပှၤဟံၣ်ပူၤလီၤန့ၣ် တၢ်လဲၤဘၣ်လၢသဝီသးပှၢ်တၢ်ဟံၣ်နၤဧၢ တၢ်တဲဝဲ, ပှၤသဝီသးပှၢ်ဖါတံၢ်ဧၢနၤ ဒီးဖဲမုၢ်ကၢၢ်ဒီး ယထံၣ်ညီလၢယမဲာ်သၣ်ချံပူၤပှဲၤမဲလီၤနၤ ပှၤတဂၤန့ၣ် လ့ၣ်တခိၣ်န့ၣ်ဒုးတဲာ်သံအီၤန့ၣ်, ပှၤသဝီသးပှၢ်န့ၣ်ဒုးသီၣ်တဘူၣ်လၢၤဘၣ်, သဝီသးပှၢ်န့ၣ် တၢ်ကွၢ်ထီၣ်ဝဲဒၣ်မိၤဆိလံတကံၢ်မဲာ်န့ၣ် တဲဝဲဒၣ်ဖိဒိၣ်ခွါဧၢ, ပှၤလ့ၣ်တခိၣ်န့ၣ်ဒုး တနံၣ်တဘျီမ့ၢ်ဝဲဒၣ်ခံနံၣ်တဘျီန့ၣ် ဘၣ်မၤသံဘၣ်ပှၤကညီတဂၤတဂၤမး မၤလီၤလ့ၣ်တခိၣ်န့ၣ်န့ၣ် ပှၤလဲၤမၤဘူးတဘူၣ်ဘၣ်တဲဝဲ, ဒီးပှၤကလဲၤဒွဲၣ်အူနၤအံၤ ပှၤလဲၤတသ့ဘၣ်တဲဝဲ, ပှၤကလဲၤဒွဲၣ်အူဝဲတဂၤန့ၣ်န့ၣ် လၢပှၤပပာ်လီၤသး ပှၤပာ်လီၤသးလၢပှၤကလဲၤဒွဲၣ်အူလ့ၣ်တခိၣ်န့ၣ်တဂၤန့ၣ်န့ၣ် တဲဝဲဒၣ်အါတက့ၢ်လၢတၢ်သံလီၤနၤ. ပှၤဖဲန့ၣ်လီၤန့ၣ် မိၤဆိလံတကံၢ်ကွၢ်ထီၣ်ဝဲဒၣ်ဖါတံၢ်တဂၤန့ၣ် သဝီသးပှၢ်န့ၣ် မ့ၢ်တဲဝဲတံၢ်ဧၢ, မ့ၢ်ကၢ်န့ၣ်ဒုးတၢ်တခါဒုးလါနၤ ယဟဲလၢကျဲန့ၣ် တိၢ်ကီၢ်တၢ်ဒီဒူၣ်လံနၤ. အါ, ဖါတံၢ်သဝီသးပှၢ်န့ၣ် နၢ်ဟူဝဲက့ၤနၤ, တဲဝဲဒၣ်နမံၤလၢမိၤဆိလံတကံၢ်ဧါနၤ. အ့, ဖါတံၢ်, ယၤန့ၣ်မိၤဆိလံတကံၢ်လီၤနၤ. အါ, ဖါတံၢ်နၢ်ဟူဘၣ်နမံၤဒီး ဆိကမိၣ်သးတယံာ်တမီၢ်ယဘၣ်ဖါတံၢ်ကလူၤဃုနၤနၤ. ဖါတံၢ်သဝီပူၤဖဲနာ်က့ ဖါတံၢ်ဆိကမိၣ်လၢပှၤတဘျီညါဒုးကလူၤဃုဝဲဒၣ်မိၤဆိလံတကံၢ်နၤ. အဃိန့ၣ်ဒီးပှၤတၢ်ဘျုးတၢ်ဖှိၣ်လီၤ ဖိဒိၣ်ခွါဧၢ, နဟဲတုၤညီလၢယသဝီတထံၣ်န့ၣ် ယနၢ်ဟူဘၣ်နဂ့ၢ်နကျိၤဒုးဖးဆူၣ်ညါနၤနၤအံၤဒုး, နန့ၣ်ဖးဆူၣ်ညါအဃိန့ၣ်ဒုးဒီး ပှၤဖုနၢ်ဟူဘၣ်နဂ့ၢ်နကျိၤတၢ်ဟီနၤ. အဃိဒီးမိၤဆိလံတကံၢ်ကွၢ်ထီၣ်ဝဲဒၣ်သဝီသးပှၢ်န့ၣ် မ့ၢ်တဲဝဲဒီး ဖုဧၢ တံၢ်ဧၢဒီး နတၢ်အံၤဒီး, ဒီးနမ့ၢ်လိၣ်ဘၣ်တၢ်မၤစၢၤတမံၤမံၤဒီးတဲယပှၤ, နသဝီပူၤတၢ်အိၣ်သး, နသဝီပူၤန့ၣ် တၢ်အိၣ်သးမၤသးဒ်လဲၣ်ဒီး, အတၢ်က့ၢ်အဂီၤန့ၣ်မၤသးဒ်လဲၣ်ဒီး တၢ်အိၣ်သးဒ်လဲၣ်န့ၣ် တဲယဖါ အဝဲဖိဒိၣ်ခွါတၢ်လံၤဖိတဘျီနၤ. အ့ မိၤ ဖါတံၢ်သးပှၢ်န့ၣ် အဝဲသဝီသးပှၢ်န့ၣ် တၢ်ကွၢ်လီၤဝဲဒၣ်မိၤဆိလံတကံၢ်မ့ၢ်တဲဝဲဒၣ်ဒ်အံၤ, အကဲထီၣ်သးအခီၣ်ထံးန့ၣ် လ့ၣ်တခိၣ်န့ၣ် ကဲထီၣ်သးအခီၣ်ထံးဒ်လဲၣ်န့ၣ် တဲဝဲဒၣ်, လ့ၣ်တခိၣ်န့ၣ် အကစၢ်န့ၣ်န့ၣ် ဟံၣ်ဖိဃီဖိဝဲဒၣ်သၢဂၤတဲဝဲ, အပၢ်တဂၤန့ၣ် မ့ၢ်ပှၤဟးတီငါအီၣ်ဝဲဒၣ်သးဒီး အဝဲတီဆါအီၣ်ဝဲဒၣ်ဘုဟု, ဘျီန့ၣ်န့ၣ် အဝဲဒၣ်န့ၣ်အိၣ်ဒီးလ့ၣ်တခိၣ်ဒီးအကျီၢ်ဖးဖးတံၢ်ခံဒုတဲဝဲ. ဒီးတၢ်န့ၣ် တနံၤန့ၣ် တၢ်ကွဲထီၣ်သးဒီဖိမိၢ်ဒီဖိပၢ်သၢဂၤန့ၣ် တၢ်လဲၤဝဲသၢဂၤဒဲးန့ၣ် တၢ်လဲၤဝဲဒၣ်လၢအစ့ပူၤန့ၣ် တၢ်လဲၤဝဲဒၣ်လၢအစ့ပူၤ ဒီးတၢ်လဲၤလၢကျဲဘျီန့ၣ်န့ၣ် မ့ၢ်တမျၢ်မ့ၢ်မတၤဒုးလဲၤတဒုးတကလုာ်လဲၤဒုးတသ့ၣ်ညါဘၣ်တဲဝဲ. ဖဲန့ၣ်ဒီးတၢ်မၤသံဝဲဒၣ်အဝဲဖါတံၢ်တဂၤန့ၣ်န့ၣ် တၢ်ဒီဖိမိၢ်ဒီဖိပၢ်သၢဂၤန့ၣ်န့ၣ် တဲဝဲတၢ်မၤသံဝဲဒၣ်သၢဂၤန့ၣ် တၢ်ပာ်လီၤဝဲဒၣ်ဖဲလ့ၣ်ပူၤန့ၣ် တၢ်မၤသံဝဲဖဲန့ၣ်ဝံၤလီၤဒီး ပှၤတပာ်သူၣ်ပာ်သးယံၤဘၣ် ပှၤတလဲၤလ့ၣ်လိၤကျဲဘိန့ၣ် ကြီကြီယံၤဘၣ် ပှၤသဝီဖိဖဲကျါနာ်က့ တဂၤလၢတၢ်ဖံးတၢ်မၤ တဂၤလၢတၢ်လဲၤတၢ်က့ၤအဃိန့ၣ်ဒီး ပှၤလဲၤကွၢ်အီၤတချုးယံၤဘၣ်. ဒီးတၢ်လဲၤပှၤလဲၤထံၣ်ဘျီန့ၣ်န့ၣ် တၢ်ဒီဖိပၢ်သၢဂၤန့ၣ်န့ၣ် ဒီဖိမိၢ်ဒီဖိပၢ်သၢဂၤန့ၣ် နၢအုၣ်ကပၢၤလၢလၢလံတဲဝဲ. အဃိဒီးစးထီၣ်ညီဖဲန့ၣ်န့ၣ် လ့ၣ်တခိၣ်န့ၣ်န့ၣ် အခီၣ်ထံးန့ၣ် ပှၤတလဲၤဟံးဘၣ်. ပှၤလဲၤဟံးတဘူၣ်လၢၤဘၣ် ပှၤလဲၤခူၣ်လီၤဝံၤဝဲ ပှၤဒီဖိမိၢ်ဒီဖိပၢ်သၢဂၤန့ၣ်ဘျီဒီး လ့ၣ်တခိၣ်န့ၣ် ပှၤတသူလၢၤဘၣ် ပှၤဆိကမိၣ်န့ၣ် ဒီးသဝီဖိလၢအဂၤတဂၤနာ်က့ဒီး တမ့ၢ်ကီးလၢအဝဲဒၣ်န့ၣ် အဝဲဒၣ်န့ၣ်န့ၣ် တမ့ၢ်ကီးလၢအဝဲတၢ်အိၣ်တၢ်ယၢၤယံၤဘၣ်ဒီး တ့လ့ၣ်ဒီးတ့တသ့ယံၤဘၣ် အကျီၢ်ဒီးအိၣ်ကီၢ်ခံဒုယံၤနၤ တၢ်အဃိန့ၣ်ဒီး တၢ်လဲၤဟံးကညီဝဲတၢ်ဒီဖိမိၢ်ဒီဖိပၢ်သၢဂၤန့ၣ် အလ့ၣ်တခိၣ်န့ၣ်တဲဝဲ. စးထီၣ်ဝဲပှၤဖးန့ၣ် လဲၤဟံးဒၣ်လ့ၣ်တခိၣ်န့ၣ်ဝံၤလီၢ်ခံန့ၣ်န့ၣ် တဲဝဲဒၣ် အဟဲက့ၤနာ်က့န့ၣ် ပှၤလ့ၣ်တခိၣ်န့ၣ် ပှၤအကျီၢ်ခံဒုနာ်က့ တွံၢ်လ့ၣ်တခိၣ်န့ၣ်တန့ၢ်ဘၣ်တဲဝဲ. စးထီၣ်လၢတၢ်ဟဲက့ၤတုၤညီဖဲသဝီ တၢ်ဟဲက့ၤတကၢလီၤဝဲတုၤဖဲသဝီဘျီန့ၣ် လ့ၣ်တခိၣ်န့ၣ်န့ၣ် တၢ်ကျီၢ်ကျီၢ်မလဲၣ်ကျီၢ် ကဆီပလဲၣ်ကဆီတွံၢ်တန့ၢ်လၢၤဘၣ်တဲဝဲ. ပှၤလၢကုတဲဝဲ. တၢ်တနံၤန့ၣ်ဒီး ပှၤတဂၤန့ၣ်နာ်က့ဒီး တၢ်လဲၤဆိကမၣ်ဘၣ်ဒီးတၢ်တထံၣ်တဲဝဲ. တၢ်ဆိဝဲဒၣ်ဒီးလ့ၣ်တခိၣ်မ့ၢ်ပျုၢ်သံတရီးသံဝဲ အိၣ်ဒီးအကစူၤကစၢ်ဟီဝဲတဲဝဲ တၢ်ဆိၣ်တၢ်ထုးတၢ်တကၠိဖိဘျီဒီး လ့ၣ်တခိၣ်န့ၣ် တၢ်လီၤဂာ်လၢပှၤဆီၣ်တဲာ်တၢ်န့ၣ်တဲဝဲ. တၢ်တဲာ်သံဝဲဒၣ်ပှၤတဂၤန့ၣ်ဒီး တၢ်သံဝဲဒၣ်တဂၤ ဒီးတနံၣ်တဘျီန့ၣ် အါတက့ၢ်လ့ၣ်တခိၣ်န့ၣ် မၤသံဘၣ်ပှၤကညီတဂၤတဂၤဒီး တၢ်တနံၤညါဒီးသံဒီးတဂၤ. ဒီးလ့ၣ်တခိၣ်န့ၣ် အဂ့ၢ်အကျိၤမၤသးဒ်လီၤ တၢ်လံၤခွါဧၢ. အီ မိၤဆိလံတကံၢ်ဆိကမိၣ်န့ၣ် ပှၤတၢ်အံၤဒုးတၢ်တခါဒုး ပှၤလ့ၣ်တခိၣ်အံၤဒုး အဂ့ၢ်အကျိၤန့ၣ်ဒုး ကဘၣ်မၤလဲၣ်. ပှၤဖဲလီၤန့ၣ် မိၤဆိလံတကံၢ်ကွၢ်လီၤဝဲဒၣ် အဝဲဖုသးပှၢ်တဂၤန့ၣ် မ့ၢ်တဲဝဲ ဒီးတံၤသဝီသးပှၢ်ဧၢ, မ့ၢ်ကၢ်န့ၣ်ဒီးတလိၣ်ဘၣ်နၤ, နမ့ၢ်ဟ့ၣ်ယၤတၢ်ခွဲးတၢ်ယာ်လၢ နမ့ၢ်နကဲလၢဒူသဝီခိၣ်နၢ်တဂၤအဃိန့ၣ်န့ၣ်, နမ့ၢ်ဟ့ၣ်လီၤယၤတၢ်ခွဲးတၢ်ယာ်လၢ အဝဲ ယကမၤလီၤမၢ်န့ၢ်နၤ တၢ်ဂ့ၢ်တၢ်ကျိၤတခါအံၤ တၢ်အိၣ်သးတခါအံၤအဖီခိၣ်ဒီးတလိၣ်ဘၣ်. နမ့ၢ်ဟ့ၣ်စိဟ့ၣ်ကမီၤလီၤယၤန့ၣ် ယမၤနၤသ့လီၤ. ဒီးဖဲန့ၣ်ဘျီန့ၣ်န့ၣ် ဖါတံၢ်သဝီသးပှၢ်န့ၣ် တဲဝဲ ဒ်ယမ့ၢ်သဝီသးပှၢ်တဂၤသိးဒုး ယဟ့ၣ်နၤမူဒါလၢပှဲၤလီၤ တၢ်ဖိဒိၣ်ဧၢ, ကွၢ်လၢနမၤသ့နမၤဘၣ်န့ၣ်, နာ်က့ဒီးယနၢ်ဟူဘၣ်နဂ့ၢ်နကျိၤဒုးပှၢ်နၤ, ဘူးတုၤညါလၢဖါတံၢ်အဲၣ်ဒိးလူၤဃုညီနၤန့ၣ်တဲဝဲ. အီ ကန့ၣ် မိၤဆိလံတကံၢ်တဲဝဲဒၣ်တံၢ်တလိၣ်ဘၣ်. ဟါလီၤခီ ဟါလီၤခီဘျီန့ၣ် မိၤဆိလံၤတကံန့ၣ် လဲၤကွၢ်လ့ၣ်တခိၣ်န့ၣ်ဃဲဃဲနၤ ကွၢ်လ့ၣ်တခိၣ်န့ၣ်ဃဲ ဃဲဝးဝီ ဝးဝီ ကွၢ်ဒီးလ့ၣ်တခိၣ်န့ၣ် အဘ့လိမ့ၢ်ဂ့ၤ တဲဝဲ လ့ၣ်တခိၣ်န့ၣ် အကပီၤကပၤမ့ၢ်ဂ့ၤ တၢ်ထံၣ်ဝဲဒၣ်လၢခိၣ်သူတစှီၤတဲဝဲ လၢလ့ၣ်တခိၣ်န့ၣ်အလိၤန့ၣ် တၢ်ထံၣ်ဝဲဒၣ်ခိၣ်သူဖးဒိၣ်တစှီၤ အီ တၢ်ကိးလဲၤခိၣ်သူတစှီၤအံၤ တၢ်မၤလီၤသုနၤ မိၤဆိလံၤတကံန့ၣ် တၢ်လဲၤထုးထီၣ်ခိၣ်သူတစှီၤန့ၣ်ဃဲကနၤဘျီန့ၣ် လ့ၣ်တခိၣ်န့ၣ် ပှၤဆီၣ်ဝဲန့ၣ်လီၤ စးထီၣ်ဖဲန့ၣ်ဘျီန့ၣ်တဲဝဲ လ့ၣ်တခိၣ်န့ၣ် ပှၤဆီၣ်ထီၣ်န့ၣ် ပှၤဆီၣ်လီၤန့ၣ် မိၤဆိလံၤတကံစးထီၣ်ဝဲကၠီထီၣ် အဝဲပှၤလဲၤထံၣ်န့ၢ်ပှၤခိၣ်သူဖဲန့ၣ်တစှီၤခါန့ၣ်ဘျီန့ၣ် မိၤဆိလံၤတကံကၠီထီၣ်ဃဲလီၤနၤ မိၤဆိလံၤတကံကလဲၤဒွဲၣ်အူဝဲဒၣ် မိၤဆိလံၤတကံကွၢ်လီၤဝဲဒၣ်မိၤဆိသံးဖိမဲာ်တဲဝဲ ဒ့ဖိ နကပီၢ်ကၠီခံဧါ ကၠီကလဲၤဒွဲၣ်အူဝဲဒၣ်တကဲနၤ အဃိန့ၣ်ဒီး နမ့ၢ်သးအိၣ်ဒီးလဲၤပီၢ်ကၠီခံဒီးလဲၤနၤ မိၤဆိသံးဖိတဲဝဲ ပီၢ်နခံတဘူၣ်ဘၣ်ယဲ နမၤဃုကဲဘၣ်နၤ နတၢ်လဲၤအိၣ်နလဲၤဒၣ်န့ၣ် ယဲ ယတလီၢ်ကီယမံၤဒိၣ်သၣ်သွါဘၣ် နမ့ၢ်လဲၤန့ၣ်လဲၤနၤန့ၣ် မိၤဆိလံၤတကံတၢ်လဲၤလီၤ တၢ်လဲၤဃီၤလၢတၢ်ကပၤန့ၣ် တၢ်လဲၤတဲဝဲဒၣ်ဒ်အံၤတဲဝဲ သုလဲၤမ့ၢ်သ့ သုက့ၤမ့ၢ်သ့ သုကျဲမိၢ်န့ၣ်လဲၤဝဲတဲဝဲ တဘၣ်မၤစိၤမၤလဲၤလီၤတၢ်လၢသဝီပူၤတဂ့ၤဒီး သုမၤသံမၤဝီတၢ်အါတလၢန့ၣ်တဂ့ၤယဲၢ်ဘၣ် သုက့ၤတသ့ သုက့ၤတဘၣ်လၢၤဘၣ်အဃိန့ၣ်န့ၣ်ဒီးအံၤ က့ၤဝ့ၢ်က့ၤဝ့ၢ် မိၤဆိလံၤတကံဒွဲၣ်ထီၣ်ဝဲဒၣ်တၢ်ခိၣ်သူတစှီၤန့ၣ် ဃဲကနၤဝံၤဘျီန့ၣ် မိၤဆိလံၤတကံဖှံလီၤဝဲဒၣ်ဒီး ဖုသးပှၢ်ဖုဖးဒိၣ်လၢပျၢၤရၤန့ၣ် အဃံကမူၣ်န့ၣ် ဖဲန့ၣ်မိၤဆိလံၤတကံဖှူလီၤဝဲဖြးဖြးဖဲန့ၣ်ဝံၤလီၤန့ၣ် တဲဝဲဖှံလီၤဝဲဒၣ်ဒီး အဝဲတၢ်ဃံကမူၣ်ခါန့ၣ်ပြဲးပြဲးဝဲန့ၣ်လီၤဒီး တၢ်ပံးဝဲအခိၣ်လီၤန့ၣ် တၢ်ဟဲက့ၤလီၤနၤ ဟဲက့ၤ မိၤဆိလံၤတကံဟဲက့ၤမုၢ်နၤခီလၢန့ၣ် ပှၤအံၤတၢ်ဟဲကဲယၤကီးတၢ်တဲဝဲ မုၢ်နၤခီန့ၣ် တၢ်ဟဲလီၤတၢ်ကဲဝဲဒၣ်မိၤဆိလံၤတကံကီးတဲဝဲ ဝ့ၢ် မိၤဆိလံၤတကံဂဲၤပျုၢ်ယါန့ၣ် စုဒ့ခီၣ်ဒ့ဟိးညါထိးထးထိးထးမ့ၢ်အ့မ့ၢ်မ့ၢ်မိၤဆိသံးဖိတၢ်ဒုး တၢၢ်လီၤလံနၤတဲဝဲ တၢ်တၢၢ်လီၤလၢခီၣ်ထံးန့ၣ် တၢ်ကိးပသ့မၤစၢၤ မၤစၢၤ တဝီဖိသ့ၣ်ဧၢ မၤစၢၤဒၣ်မုၢ်ခံမုၢ်နၤဒီး နကိးပသူယါန့ၣ်ဒုးပှၤ အဝဲပှၤနၢ်ဟူဝဲသ့နၤ မုၢ်နၤခါဒုးဒၣ် ပှၤမံယီ ပှၤမံပှၤဘှ့ၣ်လံဒီး ဖဲန့ၣ် မိၤဆိသံးဖိကိးသူကၢ်တၢ်နၤ ပှၤဖုသဝီသးပှၢ်ဒုးတၢ်လဲၤကွၢ်လီၤလံ အ့ဒီးပှၤတဂၤတၢ်ကဲကီဝဲ ပှၤတဂၤမဲာ်ဘှဲၣ်ပျံၤဘျ့ၣ်ထီၣ်လံမၢ ဖဲန့ၣ်ဘျီန့ၣ် ဖုသးပှၢ်န့ၣ်ကွၢ်တၢ်လၢမိၤဆိ အဝဲလံၤတကံအထၢၣ်ပူၤန့ၣ် တၢ်ထံၣ်ဝဲဒၣ်ဒီး အဝဲတၢ်မဲကဆီမဲတဘ့ၣ်နၤ ဒီကဆီမဲတဘ့ၣ်နၤ တၢ်ဖီၣ်ထီၣ်ဃဲဒီကဆီမဲတဘ့ၣ်လီၤန့ၣ် ဖုသးပှၢ်န့ၣ် တၢ်ဆဲးဝ့ၢ်ဝီၤဃီၤတၢ်ဖဲတၢ်ကပီၤကပၤလီၤန့ၣ် တဲဝဲ ပှၤတၢ်သီၣ်ညါရုၤထုလၢဒၢးခီၣ်ထံးန့ၣ် လီၤဂာ်ဒ်သိးပှၤလီၤတဲာ်သီၣ်န့ၣ်ထုကနၤ သီၣ်လီၤန့ၣ် မိၤဆိလံၤတကံဆ့ၣ်နီၤထၢလီၤ မိၤဆိလံၤတကံတၢ်ကွၢ် အဝဲဖုသဝီသးပှၢ်န့ၣ်ဝဲဒၣ် ဖုဧၢ ဟ့ၣ်က့ၤယၤဒီဘ့ၣ်တဲဝဲ ဝံသးစူၤဖီၣ်တဂ့ၤနၤ နမၤယါန့ၣ်တဂ့ၤဘၣ်နၤ ဒီးတၢ်ဘျုးကီလီၤနၤ ဖုသးပှၢ်န့ၣ်တဲ တၢ်လံၤခွါဒီး ဖုမၤစၢၤနၤ ဖဲသ့ဒီးဖုမၤစၢၤနၤန့ၣ် ဖုထံၣ်နတၢ်အိၣ်ယါန့ၣ်ဒီး ဖုစးဝါမ့ၤနီၢ်ကီၢ်နၤနၤအံၤ ဖဲမ့ၢ်လီၤဒီး ပှၤ တဲဝဲမိၤဆိလံၤတကံန့ၣ် တၢ်ဖီၣ်ထီၣ်က့ၤကဆီမဲတဘ့ၣ်န့ၣ် ဃဲတၢ်ဆှံန့ၢ်ဝဲလၢအထၢၣ် အထၢၣ်ပူၤဃဲကနၤ တၢ်ကွၢ်ထီၣ်ဖုသဝီသးပှၢ်န့ၣ်ဝဲ ပှၤဖုဧၢ နာ်က့ဒုးပှၤန့ၣ်ဒုး အဝဲရ့းလံ မ့မ့ၢ် မ့ၢ်ဘၣ်ဒီး အဝဲ ဒီကဆီဖါတခီမဲဒီတဘ့ၣ်ဒုး ကဆီမဲတဘ့ၣ်ဒုးန့ၣ် အဝဲရ့းလံပှၤန့ၣ်ဒုး လီၤတဲာ်လၢတၢ်ခီၣ်ထံးသီၣ်ထုးနၢ်ဟူဘၣ် ပှၤ တကၠိဖိန့ၣ် လၢတၢ်ခီၣ်ထံးန့ၣ် မိၤဆိသံးဖိဟဲက့ၤစံၣ်ထီၣ်ဒီးလၢဒၢးပူၤလံနၤ ပှၤကၠါဧၢ တၢ်တဒုဒုမတၤလံ အိၣ်ညါသူယုၢ်နၤလၢဒၢးခီၣ်ထံးန့ၣ်တဲဝဲ အါလၢတၢ်အ့ထီၣ်ဒီးမဲာ်တၢ်မဲာ်သၣ်ချံအိၣ်ညါဘှဲၣ်ဝါဃးန့ၣ် အါလၢနၤ မိၤဆိလံၤတကံဖုလီၤလံတဘျီန့ၣ်ဒုး မိၤဆိလံၤတကံလဲၤလီၤတုၤလီၤတၢ်ခီၣ်ထံးဒီး မိၤဆိလံၤတကံဖီၣ်ထီၣ်ဝဲဒၣ်ဒီးဒီတဘ့ၣ်န့ၣ်န့ၣ် ဒီကဆီမဲတဘ့ၣ်န့ၣ်အီၤ တၢ်ကွၢ်လီၤန့ၣ် တၢ်ဖါသူဒုန့ၣ် စံၣ်လီၤလၢတၢ်ခီၣ်ထံးန့ၣ် တၢ်စံၣ်လီၤတူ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 လီၤတၢ်လီၤမၢ်တဲဝဲ ဖဲန့ၣ်ဒုး မိၤဆိလံၤတကံဆိကမိၣ်လံနၤ တၢ်တဘျီညါဒုး ဟးဒုးတိကိၢ်ညီတၢ်မျိုးမျိုးဒီး တၢ်ကဲသ့ယၤဒီး ကိးတနံၤညါဒုး ယကမၣ်လၢကၠီၣ်နၤတၢ်တခါဒုး ပှၤမၤကယၤလဲၣ် ပှၤဖဲန့ၣ်ဘျီန့ၣ် မုၢ်ဝါထီၣ်ဘျီန့ၣ် မိၤဆိလံၤတကံန့ၣ် ပှၤသဝီဖိသ့ၣ်တဖၣ်န့ၣ် တၢ်ဟဲလီၤလၢအအိၣ်တဂၤတဂၤ တၢ်ဟဲသံကွၢ်လံနၤ ဖိဒိၣ်ခွါဧၢ မနၤကၢဒီးတၢ်ကိးပှၤကိးသူသီၣ်တဂၤလဲၣ်နၤ သုဒၣ်အံၤ မၤယါလီၤဟီ ဘၣ်နီတမံၤဘၣ်နၤ ဖိဒိၣ်ကၢ်လံၤဖါတံၢ်သ့ၣ်ဖုသ့ၣ်ဧၢနၤ ဒီးတၢ်မနၤဂၢၢ်တခီတၢ်ဟဲကဲပသ့ၣ်ကီဧါဒီး ပှၤယမၤတဘၣ်လၢၤယဘၣ်နၤ ဖဲမနၤဂၢၢ်တခီဘိၣ်ကသံအီၤနၤ ပှၤမ့ၢ်ပာ်သူၣ်ပာ်သးကီတကဲးဒီး တၢ်ဟဲကဲဝဲတချုးယဘၣ်ဒၣ်အံၤ တပာ်သူၣ်ပာ်သးဝဲလီၤ တၢ်ဟဲကဲပသ့ၣ်ကီမနၤဂၢၢ်တခါလီၤဆီနၤ ဖါတံၢ်အိၣ်လၢအဂၤတဂၤန့ၣ် တၢ်ကွၢ်ဃီၤလၢတၢ်တဲဝဲဒၣ် ဖိဒိၣ်ခွါဧၢ တၢ်ကဲတၢ်ကီဟါန့ၣ် ပှၤသဝီပူၤဖဲန့ၣ် ပှၤကဘၣ်အိၣ်ဒံးတဂၤတဲဝဲ သဝီပူၤဒုး ပှၤကဘၣ်အိၣ်ဒံးတဂၤဒုး ကဘၣ်မ့ၢ်နၢ်ကါဖံဒူကူရၤန့ၣ်လီၤသု ဖံတဂၤန့ၣ်လီၤသုနၤ မ့မ့ၢ်သ့သၢနၤ မိၤဆိလံၤတကံဆိကမိၣ်ထီၣ်နၤ မ့မ့ၢ်သ့သၢနၤ ဖံတဂၤန့ၣ် တဂၤဃီဝဲဒၣ်လၢအတၢ် တိၢ်ကီၢ်ဝဲဒၣ်လၢကျဲတၢ်န့ၣ်လီၤသု. ဖဲန့ၣ်လီၤန့ၣ် ဖါတံၢ်လီၤန့ၣ် တၢ်တဲဝဲ ဖံတၢ်န့ၣ် အဟံၣ်အိၣ်လၢဟံၣ်ဆၢလါန့ၣ်တဝဲ, ပှၤလဲၤထံၣ်လၢအအိၣ်လၢဒဲဘျီဘျီ ပှၤထံၣ်လၢအအိၣ်သဝီဘျီဘျီ ဖံတၢ်န့ၣ်န့ၣ်, ပှၤမၤတဘူၣ်ယံၤဘၣ် ဖံဂၤန့ၣ် နာ်က့ဒုးအၢရၣ်ဝဲတဲဝဲ, အီကန့ၣ်ဟီ မိၤဆိလံတကံယဲဒီး အၢဒီး တၢ်ဘျုးလီၤလၢနတဲယၤတၢ်ဂ့ၢ်တၢ်ကျိၤခါန့ၣ်လီၤနၤ တၢ်ဘျုးလီၤ. မုၢ်ကၢ်အံၤဒီး ပှၤဖိဒိၣ်ဒီး ဘၣ်မၤဝံၤမၤတဲဝဲဒၣ်ဖဲသုသဝီဖျၢၣ်အပူၤန့ၣ် ဘၣ်မၤရှဲမၤလဲၤထီၣ်န့ၢ်သုတၢ်တကဲး မုၢ်ကၢ်အံၤဒုးဒီး, တဝီသးပှၢ်ဒုးသးခုထီၣ်ညါဖးဒိၣ်နၤတဘျီညါန့ၣ်ဒုး သဝီသးပှၢ်ကွၢ်လီၤဝဲဒၣ်မိၤဆိလံတကံတမဲာ်န့ၣ် တဲဝဲဖိဒိၣ်ဧၢ, ဒီးနမၤရှဲမၤပျီနၤပှၤတၢ်မ့ၢ်ဝံၤလီၤဒီး အဝဲပသဝီဖိကျါန့ၣ်ဒီး ပကမၤခုၣ်မၤကဘၣ်က့ၤအီၣ်နၤတကဲးတမှဲ, ဒီးပဟ့ၣ်မၤစၢၤကီးနၤလၢအဝဲတၢ်အီၣ်တၢ်အီပှ့ၤကွၢ် ကျိၣ်ဖိစ့ဖိအတဂၤတဘၣ်ဝဲအခံဘၣ်ဝဲဒီး ပှၤလၢအိၣ်ဒီးပှၤန့ၣ် တသ့ၣ်အတဆိအသ့ၣ်ညါဘၣ်. ဒီးမိၤဆိလံတကံဒီးကွၢ်လၢသုလီၤ, တၢ်သုသူၣ်မိၣ်သးမိၣ်အိၣ်ဂီၢ်ဒီးတလိၣ်ဘၣ်, ဒီးသုဖိမုၣ်ဒိၣ်ဖိမုၣ်ဂ့ၤ ဒိၣ်ဖိမုၣ်ဝါမိၢ်တကျါန့ၣ်ဒီး ဟဲဒုးလီၢ်မဲာ်ဒီးသးအီၣ်ဒီးပှၤယဲနၤ မ့ၢ်ဟဲအိၣ်ကိးကီပှၤယဲနၤ. မုၢ်ဟါလီၤခီလံ မုၢ်ဟါလီၤခီလီၤန့ၣ် ပှၤဖံသးပှၢ်န့ၣ်ဒုး လီၤဂာ်လၢအဝံအနါသ့ၣ်ညါ သ့ၣ်ညါပာ်စၢၤတၢ်နၤဧၢတဝဲ. ဟါလီၤခီလီၤန့ၣ် မိၤဆိလံတကံလဲၤလုၢ်ထံဟဲက့ၤလၢကျဲန့ၣ်, ပှၤလၢထံဆၣ်ပူၤန့ၣ် တၢ်ကပၤဃီန့ၣ် ကွၢ်ဃီန့ၣ် ဖံသးပှၢ်ဒီးတၢ်အ့ထီၣ်ညါမဲာ်န့ၣ် မၤယၢနၤ, တၢ်ကွၢ်ဃီညါမိၤဆိလံတကံမဲာ်န့ၣ် တၢ်တဂၤဒုး ညီဝဲလဲၣ်နၤ လုၢ်ထံဘူၣ်လၢၤဘၣ် တဘျီညါဒုး မိၤဆိလံတကံဟဲက့ၤထီၣ်ချ့ယုၢ်နၤတဝဲ, စုဖံးခီၣ်ဖျီၣ်အိၣ်တ့ၢ်လၢ ဟဲက့ၤထီၣ်လၢဟံၣ်ပာ်ဝဲလၢဖုဖါတံၢ်သဝီသးပှၢ်န့ၣ် ဟံၣ်ဘျီန့ၣ်, တၢ်ဟဲက့ၤမံနီၤဃဲနၤ, တၢ်မံနီၤဃဲတၢ်ဆိကမိၣ်အါ ဖံတဂၤဒုး တဂၤဃီဖဲပှၤတဲအဂ့ၢ်တၢ်န့ၣ်ဒုး လီၤတံၢ်လံ တဂၤဃီဒီးလီၤမၢလၢပတိၢ်ကီၢ်လၢကျဲတၢ်န့ၣ်လီၤမၢပှၤတဂၤ, မိၤဆိလံတကံန့ၣ် အိၣ်လ့ၤထီၣ်ဝဲဒၣ်ဖဲဒီးလံနၤ လ့ၤထီၣ်က့ၤဒီးဖဲဖးဒိၣ်တပူၤန့ၣ်, ဒီးကးထီၣ်က့ၤဒီးဆ့ကၤဃးသံအုၣ်ဒီး ဆ့ကၤဘီဃးတဘ့ၣ်န့ၣ်လီၤနၤ. ဘျီန့ၣ်န့ၣ် ဒီးထၢၣ်ဝါဘီတဖျၢၣ်န့ၣ် ဆ့ၣ်နီၤဃဲကနၤ ဝီၤကံၣ်လီၤခီၣ်ဃဲကနၤ အီၣ်တဘျုးဃဲ ဃဲတ့အီၣ်ဒီးတဘျုးန့ၣ် သီၣ်ခရ့ခရ့နၤ, တကၠိၢ်ဖိဘျီန့ၣ် တွးလံနၤ, ပှၤတဒူၣ်ဒုးမ့ၢ်မၢ ဖံသးပှၢ်ဒုးမ့ၢ်မၢယလဲၤရှဲဝံၤဒုး ယကဘၣ်လဲၤလီၤနၤ, တကၠိၢ်ဖိန့ၣ် မိၤဆိလံတကံလဲၤလီၤလီၤတဝဲ, တၢ်လဲၤလီၤ လဲၤလီၤလၢအဝဲသဝီခံကီၢ်တပၤန့ၣ်, တၢ်လဲၤလီၤလၢဖံသးပှၢ်ဒၢးန့ၣ် တၢ်လဲၤထီၣ်ကွၢ်စူၣ်တၢ်လၢဖံသးပှၢ်ဒၢးန့ၣ် တၢ်လဲၤကိးဝ့ဖံ ဝ့ဖံ, မၤမတၤလဲၣ် အိၣ်လၢဒၢး အိၣ်လၢဒၢးယါနၤအံၤ, တၢ်သီၣ်နီတမံၤဘၣ်နၤ တၢ်ဘှ့ၣ်ယုၢ်ကနၤ, မိၤဆိလံတကံကိးဒ်နၤ ဝ့ဖံ, ဖံနၤအံၤ ပှၤအိၣ်နီတဂၤယါလၢဟံၣ်ပူၤ, တၢ်တသီၣ်ဘၣ်စဲဘျီန့ၣ် မိၤဆိလံတကံထီၣ်လီၤတဝဲ, တၢ်လဲၤထီၣ်လၢဖံသးပှၢ်ဟံၣ်ပူၤလီၤန့ၣ် တၢ်ဃုကွၢ်တၢ်တဝဲ, တၢ်ဃုကွၢ်တၢ်ကယီကယီ, တၢ်ဃုကွၢ် ဃုကွၢ် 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 တၢ်ထံၣ်လၢသံၣ်တဘ့ၣ်နၤဧၢ, သံၣ်တဘ့ၣ်ဒုးအိၣ်ညါဘီယုၢ်နၤတဝဲ, သံၣ်တဘ့ၣ်ဒုး တလီၤဂာ်လၢပှၤခွံဝဲဘၣ်နၤ သံၣ်တဘ့ၣ်ဒုး, အတိၢ်ကဲဒီးတၢ်သွံၣ်ပှဲၤပှဲၤတဝဲ, ပှၤသံၣ်တဘ့ၣ်ဒုးလီၤဆီနၤ, ဒီးမိၢ်ပှၢ်တဘ့ၣ်န့ၣ်ဒုးအိၣ်ညါဘီယုၢ်နၤ လီၤဂာ်ညါလၢထူန့ၣ်, မ့မ့ၢ်လၢအတိၢ်တရၢန့ၣ်ဒုး အတိၢ်တတိၢ်န့ၣ်ဒုး အခိၣ်ကၠူတဝဲ ကဲန့ၢ်တၢ်သွံၣ်လီၤနၤ, တၢ်သွံၣ်တရၢန့ၣ်ဒုး အဃ့ထီအိၣ် အကဲဘူး အဝဲအသီအိၣ်တဝဲ, အဃ့အိၣ်, ဒ်သိးပှၤသွံၣ်အဃ့န့ၣ်အိၣ်ယဲ, ပှၤသွံၣ်အသီန့ၣ်အိၣ်ယဲတဝဲ, လၢတၢ်ကပၤန့ၣ် တၢ်သွံၣ်အိၣ်ဖဲန့ၣ်တဘူးတပြဲဘၣ်တဝဲ, မိၤဆိလံတကံဒွးဘၣ်လံသံၣ်တဘ့ၣ်ဒုး, ဖံသးပှၢ်တဂၤဒုး, သံၣ်တဘ့ၣ်ဒုး လၢသံၣ်တဘ့ၣ်အဃိန့ၣ် ဖံသးပှၢ်ဝံနါထီၣ်န့ၣ် ဆိကမိၣ်ဝဲတဘၣ်ဒါတထံၣ်ဃီန့ၣ်, မိၤဆိလံတကံဟံးထီၣ်သံၣ်တဘ့ၣ်န့ၣ်လီၤနၤ. လၢမိၤဆိလံတကံဟံးထီၣ်သံၣ်တဘ့ၣ်န့ၣ် အကဖုလီၤဒၢးခီၣ်ထံးန့ၣ် ဖံသးပှၢ်တဂၤန့ၣ် ဟဲက့ၤတခွ့ထီၣ်ညါလၢဒၢးပူၤန့ၣ် ဆူၣ်တံၢ်တဝဲ, တၢ်ဆီၣ်ဃီညါမိၤဆိလံတကံန့ၣ်ဒီး တၢ်ကပၤန့ၣ် ဘၣ်အိၣ်မိၤဆိလံတကံဖျိးညါလၢပှၤဒၢးခီၣ်ထံးန့ၣ် လၢဖံသးပှၢ်တဂၤန့ၣ် ဒၢးခီၣ်ထံးန့ၣ်ဖုနၤ, နဒုးစုလိၤဒုးဒီးသံၣ်တဘ့ၣ်န့ၣ်ဒုးမၤလံကံလီၤနၤ, တပျဲလီၤသံၣ်တဘ့ၣ်န့ၣ်နီတစဲးဘၣ်, ဖံသးပှၢ်ဒုးကနိဒီးလံနၤ, တၢ်ဖုလီၤလၢမိၤဆိလံတကံလီၤတဲဒီးဖံသးပှၢ်န့ၣ် ဖုလီၤလၢအခိၣ်ယဲလီၤဆွးယဲလီၤနၤ, ပှၤန့ၣ်လိာ်သးဒီးဖဲန့ၣ်တပျၢ်ဖိတဝဲ မိၤဆိလံတကံန့ၣ် တုၤမ့ၢ်လၢဖံသးပှၢ်ထီၣ်ဒီးအဝါဝီလီၤန့ၣ် ပှၤတဲဝဲဒၣ်လၢအကသံၣ်ကသီထီၣ်နာ်က့န့ၣ် လီၤစၢ်ထီၣ်နၤ, ညီလၢဘၣ်ဂံၢ်လီၤစၢ်လံ တဘျီညါဒုး ဖံသးပှၢ်ဒုးကအီၣ်လီၤနၤ, ဖီထီၣ်ဝဲဒၣ်ဒီတဘ့ၣ်ဃီကဆီဖါမဲတဘ့ၣ်န့ၣ်န့ၣ်တဝဲ, တၢ်ဆဲးထီၣ်ဖံသးပှၢ်န့ၣ် ချၢဃံန့ၣ် ကၠူနၤဘျီန့ၣ် ဖံသးပှၢ်န့ၣ် လီၤရံးထၢလီၤနၤ, စးထီၣ်ဝဲန့ၣ်န့ၣ် တဲမိၤဆိလံတကံန့ၣ် လီၤစးထီၣ်သ့ၣ်ညါလီၤသးလၢလီၤဘှံးလီၤတီၤတဝဲတဘျီညါန့ၣ်န့ၣ်, အလီၤဘှံးတဝဲ က့ၤမံမုၢ်ဟါခီန့ၣ် ဖံသးပှၢ်န့ၣ်သံဘျီန့ၣ်န့ၣ် တမ့ၢ်ဖျါလၢဖံသးပှၢ်လၢၤဘၣ်တဝဲ, တၢ်လီၤကရဲလီၤကမူၣ်ဝဲလၢကၠီ, တဘျီန့ၣ်န့ၣ် ဖံသးပှၢ်အဝဲ, ဖံသးပှၢ်န့ၣ်လီၤမၢ်ဝဲဘျီန့ၣ်တဝဲ, မိၤဆိလံတကံန့ၣ် တၢ်က့ၤမံန့ၣ် တၢ်လီၤဘှံးတဝဲ, သူၣ်လီၤဘှံးသးလီၤဘှံး ဂံၢ်လီၤကၢ် ကုလီၤကၢ် ခီၣ်လီၤကၢ်လီၤန့ၣ် ဟးတကဲလၢၤဘၣ် လီၤသံလီၤဝါလီၤဘီထီၣ်တဲဝဲ. ဖဲန့ၣ်ဘျီဒုး မိၤဆိသံးဖိကွၢ်လီၤဒၣ်ရဲၣ်လၢမိၤဆိလံတကံတဂၤဒုးတညီလၢၤဘၣ်ဘျီန့ၣ် မိၤဆိသံးဖိနာ်က့ဒုးခိၣ်နူာ်စံၣ်နၤ, ယသရၣ်ဝဲဒုးအတၢ်ကသံၣ်ကသီရၢၢ်ဒုး ကမ့ၢ်တၢ်တပူၤအံၤလီၤနၤ ဖဲတပူၤအံၤဒီး တၢ်ဖိတၢ်လံၤတပူၤအံၤလီၤအသးနၤ. မိၤဆိသံးဖိဒွးဝဲ, ယသရၣ်မ့ၢ်သံ ယမ့ၢ်ကၠီတၢ်ဖိတၢ်လံၤရၢၢ်ဒုး မ့ၢ်သံဝဲဒုး ကကဲထီၣ်ယဂီၢ်ခဲလၢာ်လီၤနၤ. ယသ့ၣ်ညါထွဲတၢ်ဖိတၢ်လံၤရၢၢ်အဂ့ၢ်ကိးခါဒဲးလီၤအဃိန့ၣ်ဒုး ယမ့ၢ်ချုးဒုးဝဲဒၣ်ဒုးဘၣ်မဲာ်လီၤနၤ. မိၤဆိလံတကံက့ၤထီၣ်လၢဖါတံၢ်သဝီသးပှၢ်ဟံၣ်ဘျီန့ၣ် တၢ်မံနီၤအိၣ်ဘှံးလီၤနၤ. မၤတပ့ၢ်လၢၤဘၣ်နၤ, ယိဒီးစုန့ၢ်လီၤ ဝံဒီးခီၣ်တန့ၢ်လၢၤဘၣ် လီၤပဲလီၤ တဲဝဲဒၣ်ပှၤလီၤဝါလီၤဘီထီၣ်လံနၤ. မိၤဆိသံးဖိဒုးပှၤသူၣ်ခုသးခုတၢ်နၤ တၢ်ကွၢ်လီၤဝဲဒၣ်မိၤဆိလံတကံမဲာ် တဲဝဲပှၤသရၣ်တဘျီညါဒုးနၤဒုးနသံလံ, နသံလီၤတံၢ်လံနၤအံၤဒုး. မိၤဆိလံတကံန့ၣ် ကွၢ်ထီၣ်မိၤဆိသံးဖိမဲာ်တဲဝဲ, ဒ့ခွါဧၢ, အဝဲဒၣ်ဒီး လဲၤချီန့ၢ်ညီအဝဲကၠီမ့ၤချီခွးမးနီၤ, ဒီးအဝဲဆီချီထံမးနၤ. ပှၤကၠီဒုးလီၤပဲအဂံၢ်တအိၣ်ဘါတအိၣ်ဘၣ်တကွဲးဒုး လၢတၢ်လၢကုနၤ တကးတမၤသးဒီးကၠီနီတဘျီယံၤဘၣ်. မိၤဆိသံးဖိတဲဝဲမၤပ့ၢ်ဝဲလဲၣ် လဲၤချီနၤဆီချီထံမၤပ့ၢ်ဘၣ်နၤ မၤဃုတကဲဘၣ်နၤ. မိၤဆိသံးဖိကၠီထီၣ်ဝဲဒၣ် အဝဲမိၤဆိလံတကံ အဖဲတဘိလၢဖုဖးဒိၣ်လၢဒီးဖုဖးဒိၣ်ဒီးဖံဖးဒိၣ်ဟ့ၣ်အီၤလၢပျၢၤတခါန့ၣ်န့ၣ်တဲဝဲ မိၤဆိသံးဖိလ့ၤထီၣ်ဝဲလၢကိာ်ဘိလိၤလီၤန့ၣ် မိၤဆိသံးဖိဝံထီၣ်ဒီးအဝဲ မိၤဆိလံတကံအထၢၣ်တဖျၢၣ်န့ၣ်ဘျီန့ၣ် ပှၤဖျိးလီၤနၤ. မိၤဆိသံးဖိလဲၤလံတဘျီညါန့ၣ်ဒုး မိၤဆိသံးဖိန့ၣ် ကၠီထီၣ်ဝဲဒၣ်မိၤဆိလံတကံတၢ်ဖိတၢ်လံၤလၢကၠီ မိၤဆိလံတကံဒုး ဆ့ၣ်ဝါဆ့ၣ်နီၤမံနီၤန့ၣ် ဟီၣ်သွါလီၤတဘျီန့ၣ်ဒုး မိၤဆိလံတကံကွၢ်ထီၣ်ဝဲဒၣ်ဖါတံၢ်သဝီသးပှၢ်န့ၣ်မဲာ်တဲဝဲတံၢ်ဧၢ, လဲၤလူၤဖီၣ်န့ၢ်ကယၤ အဝဲယပှၤဖိတဂၤန့ၣ် လၢတၢ်ကၠီယတၢ်ဖိတၢ်လံၤတရၢၢ်န့ၣ်န့ၣ် ဝံသးစူၤလီၤမၢတၢ်ဟဲက့ၤသါနၤ. ဝဲန့ၣ်ဘျီန့ၣ် ဖါတံၢ်သဝီသးပှၢ်န့ၣ် တၢ်လဲၤလူၤကိးဝဲဒၣ်မိၤဆိသံးဖိတဂၤန့ၣ်န့ၣ်, မိၤဆိသံးဖိတဂၤဒုး ကၢထီၣ်ခံစံၣ်ခူစံၣ်ရူၤရူၤလီၤနၤ ပှၤလူၤတချုးလၢၤဘၣ်. ဖဲန့ၣ်ဒုး မိၤဆိလံတကံဒုး မၤတပ့ၢ်လၢၤဘၣ် လီၤပဲလီၤဘဲလီၤဘီ အီၣ်တၢ်တဝံၣ်အီၣ်တၢ်တဆၢလၢၤဘၣ်နၤ. စးထီၣ်ဖဲန့ၣ်န့ၣ် မိၤဆိလံတကံန့ၣ် ကွၢ်ထီၣ်ဝဲဒၣ်ဖါတံၢ်သဝီသးပှၢ်တမဲာ် တဲဝဲဒၣ်ဒ်အံၤ, ဖါတံၢ်ဧၢ, ဖုဧၢ, ဝံသးစူၤ နဖိဆံၣ်သၣ်တယီဘီမိၣ်န့ၣ် မၤန့ၢ်ညီဖိဒိၣ်ခွါတစဲးဖိမး. အဃိန့ၣ်ဒီး ဖိဒိၣ်ခွါဒုးလိၣ်ဘၣ်ဖိဆံၣ်သၣ်တယီဘီတစဲး အသးတၢ်တခါအံၤဒုး တၢ်အိၣ်သးတဘၣ်ဂီၢ်လၢၤဘၣ်တဲဝဲ. ဖဲလီၤန့ၣ် ဖါတံၢ်တဂၤန့ၣ် မၤန့ၢ်အီၤဖိဆံၣ်သၣ်တယီဘီလံနၤ. ဘျီန့ၣ် အဝဲပှ့ၤက့ၤခိၣ် ပှ့ၤက့ၤခိၣ် ပှ့ၤက့ၤနါဘျီန့ၣ် ဟးဝဲကျၢၤထီၣ်က့ၤကယီကယီလီၤန့ၣ် အီၣ်က့ၤဒီးတၢ်အီၣ်တၢ်အီန့ၢ်ဂံၢ်န့ၢ်ဘါလီၤန့ၣ်, ပှၤဂံၢ်ဖိဘါဖိဟဲထီၣ်ကယီကယီန့ၣ် တၢ်ကွၢ်ထီၣ်ဝဲဒၣ်ဖါတံၢ်သဝီသးပှၢ်န့ၣ်မဲာ်ဒ်အံၤ တဲဝဲတံၢ်ဧၢ တၢ်ဘျုးတၢ်ဖှိၣ်လီၤ. တယံာ်တမီၢ်ဒုး ပှၤဖိဒိၣ်ခွါန့ၣ် ဘၣ်လဲၤလူၤဃုက့ၤဝဲဒၣ် အဝဲ ပှၤဖိဒိၣ်ခွါတၢ်ဖိတၢ်လံၤလီၤနၤ. တဘျီညါန့ၣ် စးထီၣ်ဖဲန့ၣ် မိၤဆိလံတကံန့ၣ် ပှၤဖီထီၣ်ဒီးအကျိတခိၣ်န့ၣ်ဒုးလဲၤလီၤနၤ. လူၤပိာ်ကၠိဝဲဒၣ်မိၤဆိသံးဖိလၢတၢ်ကၠီဝဲတၢ်ဖိတၢ်လံၤရၢၢ်န့ၣ်လံ. ဘျီန့ၣ် မိၤဆိသံးဖိဒုးတၢ်လဲၤဖျိဖးယံာ်လံဒီး ခံသီသၢသီတီၢ်ပူၤဒုးတၢ်န့ၣ် လဲၤလူၤက့ၤတနံၤဃီန့ၣ် လဲၤလူၤချုးဝဲလဲၣ်မ့ၢ်ဧါ. မိၤဆိသံးဖိတယံာ်တံၢ်တဝဲ တၢ်တၢၢ်လီၤလၢတၢ်ဆၢလါလၢ ပၢထံးလီၤဆူလၢလါလၢပျီပူၤဖးဒိၣ်ပူၤန့ၣ် တဘျီညါန့ၣ်ဒုး မိၤဆိသံးဖိဖျိးလီၤသူၣ်ခုသးခုတၢ်နၤ, မိၤဆိသံးဖိဖျိးလီၤဘျီန့ၣ် တဲဝဲ, ပှၤလ့ထီၣ်ဒီး အဝဲမိၤဆိလံတကံတၢ်ဖိတၢ်လံၤရၢၢ်န့ၣ် ဖဲတဘိန့ၣ်ဘျီန့ၣ် ပှၤ တၢ်သူၣ်ခုသးခု တၢ်ဟးသူၣ်ပှၢ်တဘျီညါန့ၣ်ဒုး တၢ်ကျီလီၤစု တၢ်ကျီလီၤခီၣ်သ့ၣ်တနုာ်လီၤဘၣ်နၤ. မိၤဆိလံတကံဆိ အဝဲလူၤပိာ်ကၠိဂ့ၤလီၤတဘျီညါန့ၣ်ဒုး မိၤဆိလံတကံန့ၣ် လူၤဝဲဒၣ်လံနၤ, ကလဲၤလူၤဝဲဒၣ်မိၤဆိသံးဖိလၢတၢ်ဟံးဝဲဒၣ်တၢ်ဖိတၢ်လံၤလီၤန့ၣ်, မိၤဆိလံတကံဆိကမိၣ်လီၤသး, နၤအံၤဒုးယမၢချုးနၤဒုးယမၤသံဝဲနၤလီၤ, ယတပာ်မူနၤလၢၤဘၣ်, နၤအံၤဒုးယမၢချုးနၤဒုးန့ၣ်န့ၣ်ဘၣ်လီၤနၤ, ကီၢ်တဖံးန့ၣ်ဒုး ယကမၤန့ၢ်နၤသၢကုာ် သၢကဒါ နၤအံၤဒုးတဘၢဘၢဟီနၤ, နပီၢ်ယခံဒီး နအီၣ်ယဘျုးယဖှိၣ် ယဟး ယကဲမူနၤ ယပာ်မူနၤ ယမၤမူနၤ မၤမၤလီၤလၢ ယဘၣ်ကီဘၣ်ခဲထီၣ်တစဲးဖိလီၤန့ၣ် နကဟံးဝဲဒီးယတၢ်ဖိတၢ်လံၤယါဒုး နခိးကွၢ်သ့ ယလူၤနၤမၢချုးဒုး တၢ်ဘၣ်နၤတဘီၣ်ဘၣ်နၤ. ဒီးတၢ်တဲဝဲဒၣ်လၢမိၤဆိလံတကံန့ၣ် မုၢ်တနံၤဝဲဒၣ်လၢအဝဲဒၣ် မိၤဆိသံးဖိန့ၣ် ဟံးကွံာ်ဝဲဒၣ်အကသံၣ်ကသီဒ်သိးလၢအလ့ဝဲဒၣ်လၢအလိၤတရၢၢ်န့ၣ်န့ၣ်, လ့ဝဲဒၣ်လၢအဖဲတဘိန့ၣ်န့ၣ် ဝံၤလီၢ်ခံန့ၣ်န့ၣ်, အဖဲတဘိန့ၣ် တမ့ၢ်ဝဲဒၣ်ဖဲယိယိဘၣ် တဲဝဲဒၣ်, အဖဲတဘိန့ၣ် လိၤန့ၣ် အိၣ်ဝဲဒၣ်ဒီးတၢ် ဒ်သိး တၢ်ပလီအကိသ့ၣ်တဖၣ်န့ၣ် အိၣ်ဝဲတဖျၢၣ်ဖိ တဖျၢၣ်ဖိန့ၣ် အိၣ်ဝဲဒၣ်တမျိုးတမျိုးတမျိုး တစှၤမျိုးဘၣ် အိၣ်ဃုမျိုးနွံမျိုးညါအဃိန့ၣ်န့ၣ်, ပှၤ မ့မ့ၢ်လၢ မိၤဆိသံးဖိဆီဖီလ့ထီၣ်ဝဲဒၣ်ဝံၤတဘျီန့ၣ် မိၤဆိသံးဖိလဲၤလၢနၤ, ဒီးမ့မ့ၢ်လၢမိၤဆိလံတကံဒုး ဖဲန့ၣ်ခါန့ၣ်ဒုး မၤတပ့ၢ်မၤတပီဒုးဘၣ်နာ်က့ဒုး ပှၤနၤ ဂဲၤထၢၣ်ကဲထီၣ်ကဒါလံ ဟးထီၣ်ကဲထီၣ်က့ၤကယီကယီဘျီန့ၣ်န့ၣ်နီၤ မိၤဆိလံတကံန့ၣ် လဲၤလူၤဝဲဒၣ်မိၤဆိသံးဖိလီၤ. ဒီးမိၤဆိသံးဖိဒ်န့ၣ် လဲၤဖျိဖးယံၤဖးယၢၢ်လံတဲဝဲ. ဒီးမ့မ့ၢ်လၢမိၤဆိသံးဖိတဂၤန့ၣ် တုၤမ့ၢ်လၢအဝဲဒၣ်န့ၣ်န့ၣ် တုၤဝဲဒၣ်လၢအန့ၢ်ဘၣ်ဝဲဒၣ် မိၤဆိလံတကံအဖဲတဘိန့ၣ် ကသံၣ်တဘိန့ၣ် ဖဲတဘိန့ၣ်ဘျီန့ၣ်န့ၣ် အဝဲဒၣ်န့ၣ်န့ၣ် စါကွၢ်ဝဲဒၣ် လ့ၤထီၣ်ဝဲဒၣ်ဖဲတဘိန့ၣ် လၢအကိာ်ဘိလိၤဘျီန့ၣ် စါဝဲဝဲ ကိးလီၤစါဝဲစုဒ့တဝဲ, တၢ်ကိးလီၤစုဒ့န့ၣ် တနုာ်လၢၤဘၣ်, ဒီးတၢ်ဆဲးလီၤဟုဖၢနာ်က့န့ၣ် တနုာ်လၢၤဘၣ်. ဝ့ၢ်တဘျီညါန့ၣ်ဒုး မိၤဆိသံးဖိနာ်က့ ပာ်ဒူပာ်လိထီၣ်သးလံတဘျီညါန့ၣ်ဒုး ဆဲးမၢထီၣ်သးလီၤ. ပာ်လီၤသးဒုးတဘျီညါဒုး ပှၤ နကဟဲ မိၤဆိလံတကံဧၢ နၤအံၤဒုး နကဟဲဟ့ၣ်လူၤက့ၤနတၢ်ဖိတၢ်လံၤဝဲဒုးတန့ၢ်ဘၣ်. တဃၣ်ညါတစိၤညါဒုးန့ၣ် ကမ့ၢ်လၢနကဟဲက့ၤမၤယၤတနၢၤလၢၤဘၣ်. အဃိန့ၣ်ဒီးယကလဲၤလီၤနၤ. မိၤဆိသံးဖိန့ၣ်လဲၤဝဲဒၣ်တဆီတဆီတဆီ တၢ်လဲၤတုၤလၢသဝီအသီတဖျၢၣ်တဝဲ. ဒီးတၢ်လဲၤတုၤလၢသဝီအသီတဖျၢၣ်ဘျီန့ၣ်န့ၣ် ပှၤတဲဝဲဒၣ်န့ၣ် မိၤဆိသံးဖိဒုး တၢ်လဲၤတုၤလၢပှၤသဝီတဖျၢၣ်န့ၣ်န့ၣ် ပှၤတၢ်ဃ့ဘူးပှၤကညီနၤဧၢ, ဃ့ဘူးပှၤညီတဲဝဲ ကိးပသူလၢဟံၣ်ဖိန့ၣ် ပှၤပျံၤအီၤဒီဖှဲးလီၤ ပှၤတမှံတပျီလီၤဒီး ပှၤတထံၣ်ဘၣ်နီတဘျီဘၣ်. ပှၤဝဲလဲၤကိးပသူယါန့ၣ်ဝံၤလီၤ ပှၤပျံၤဘၣ်နၤ. ပှၤသဝီဖိသ့ၣ်တဖၣ်နာ်က့ ဒီးသဝီသးပှၢ်သ့ၣ်တဖၣ်နာ်က့ ကၠီၣ်ထံသးလၢကၠီနၤ, အၢ မတၤတဂၤလဲၣ်နၤ, ဟဲကိးပသူသ့ၣ်တဘၢဘၢအံၤဒီး သူၣ်ဂဲၤဖးခူရၤလဲၣ်နၤ. အါ ဖဲန့ၣ်ဘျီဒုး ပှၤသဝီဖိတဖၣ်နာ်က့ တၢ်လဲၤသံကွၢ်လီၤနၤ. အၢ ဒီးခွါဒီး ဖိဒိၣ်ကၢ်လံၤဒီးမၤယါလဲၣ် ဖိဒိၣ်ဒီးနဒၣ်အံၤ, ဝ့ၢ်ဒီးတထံၣ်ဘၣ်နၤနီၢ်ခဲဒီခီ နဟဲတဘျီနသူၣ်ဂဲၤကၢ်တၢ်လံနၤ. အါ အဲၣ်ဒိးအီသံးနၤဧၢတဝဲ အဲၣ်ဒိးအီလၢသံးတဝဲ အဲၣ်ဒိးအီသံး သုသံးတအိၣ်ယၤ သုသံးမ့ၢ်တအိၣ်ဘၣ်န့ၣ် တဝဲဒၣ် သုဖိမုၣ်မိၢ်န့ၣ် သုကဘၣ်ဟ့ၣ်လီၤယၤတဂၤတဝဲ. ဝ့ၢ် မိၤဆိသံးဖိတဂၤစးထီၣ်တဘျီန့ၣ် တၢ်သူၣ်အၢသးသီ တၢ်သူၣ်ခံးသးခံးန့ၣ် နုာ်လီၤလၢသးပူၤလံတဘျီညါန့ၣ်ဒုး ပှၤတုၤမ့ၢ်လၢအလ့ၤထီၣ်ဝဲဒၣ်မိၤဆိလံတကံ အဝဲအတၢ်ဖိတၢ်လံၤတခါန့ၣ်ဝံၤဘျီန့ၣ်န့ၣ်နီၤ, လီၤဂာ်ဒ်သိးလၢကသံၣ်န့ၣ် အတနၢၤကသံၣ်ဝဲန့ၣ်ဘၣ် တနၢၤဘၣ်အဃိန့ၣ်ဒ်သိး တၢ်တဂ့ၤတၢ်တဝါသ့ၣ်တဖၣ်န့ၣ် တၢ်ကသံၣ်အကၠိထီၣ်န့ၣ်န့ၣ်ဒ်သိး မၤနၢၤအီၤမးအဃိန့ၣ် အဝဲတနၢၤကသံၣ်ဘၣ်အဃိန့ၣ်န့ၣ် ပှၤဒ်သိးသူၣ်ဂဲၤဖးခူ ကွၢ်လီၤအဲၣ်ဒိးတဲဒၣ်န့ၣ် တဲတမှံတဲကၠီၤကျိၤတၢ်ကလၢ်လီၤတဘျီညါန့ၣ်န့ၣ်, ဖဲမးန့ၣ် တၢ်ဃ့အီၣ်ပှၤသံးနၤ, တုၤအၢ ပှၤသဝီဖိတဲဝဲ အၢ သံးအိၣ်ဝဲသ့နၤ ဖိဒိၣ်ခွါ မ့ၢ်အဲၣ်ဒိးအီသံးဒီး အဲၣ်ဒိးအီသံးဒီးအီန့ၣ်လီၤနၤ. ပှၤဖဲလီၤန့ၣ် တၢ်အီလီၤသံးတကိးဝံၤလီၤန့ၣ် တၢ်ဆ့ၣ်နီၤအိၣ်ဃိဒိတကၠိၢ်ဖိ ဆ့ၣ်နီၤအိၣ်ဘှံးအိၣ် ဆ့ၣ်နီၤအိၣ်ဃိဒိတကၠိၢ်ဖိလီၤန့ၣ် တၢ်ကိးပသူထီၣ်လံနၤ, မတၤဘူၣ်သးဒီးလဲၣ်နၤ. ပှၤလၢသဝီပူၤန့ၣ်ဒုး ပှၤဖုသးပှၢ်တဂၤက့ၤ ကနၣ်ထီၣ်ဃဲနၤ, ပှၤတဂၤဒုးဃ့ဘူၣ်တၢ်တခါဒုးကလဲၣ်နၤ တၢ်ဂီၢ်လီၤဝဲဒၣ်ကျိလံနၤ. တၢ်ဂီၢ်လီၤပဲပျိတခိၣ်န့ၣ် တံၤလီၤတခိၣ်န့ၣ် လိၤလိၤဝဲဒၣ်လၢမိၤဆိသံးဖိအိၣ်န့ၣ် မိၤဆိသံးဖိဆ့ၣ်နီၤဝဲန့ၣ်န့ၣ် ဖုတဂၤန့ၣ်ဒွးလၢကခးသံဝဲလီၤနၤ. ဖုတဂၤန့ၣ်ဒွးန့ၣ် ဖုတဂၤန့ၣ် ဆ့ၣ်လၢကခးသံမိၤဆိသံးဖိလီၤ တဘျီညါန့ၣ်ဒုး ဖုတဂၤန့ၣ် တၢ်ဂီၢ်လီၤကျိလိၤလိၤဝဲဒၣ်ဖဲမိၤဆိသံးဖိချၢဃံန့ၣ် ဖျဲးလီၤညါဖျး အၢဒီးကျိတခိၣ်သီၣ်လီၤကျးလီၤနၤ ဘၣ်မနုၤလဲၣ်. ကျိတခိၣ်ကးဖိတဂ့ၤဘၣ်ဟီနၤ ကးဖိတဘ့ၣ်, တၢ်က့ၤဃုထီၣ်ကးဖိသီတဘ့ၣ်နၤ, တၢ်လၤလီၤတၢ်ခွဲးလီၤထီၣ်သီၣ်ဒီးကျါနၤ. အါ ဒီးကလဲၣ် ပှၤတဂၤ ခးတပိၢ်လဲၣ်နၤ, ခးဒီးယကးဖိတသီၣ်ဘၣ် ဘၣ်မနုၤလဲၣ်နၤ တဘျီညါဒုးဘၣ်မၤလဲၣ်. ဖုသးပှၢ်ကွၢ်စူၣ်အီၤလၢတၢ်ကပၤနၤ အါ ထံၣ်ဒီတဘ့ၣ်နၤ, ထံၣ်ဒီတဘ့ၣ်ဒုး ပှၤဖးဒုးဆ့ၣ်နီၤမူၤလံဧါသု အီသံးလၢတကိးညါဒုး ကဝၢ်လီၤဆဲးဒီးဒီဒံနၤ, ဘှံးဘှးဒီယုၢ်ပှၢ်တဲပ့ၤပိာ်ဒၣ်လဲာ်လိၤဒီး အ့ၣ်န့ၢ်ထံပိာ်ပှီၢ်တဝဲ. ဖဲလီၤန့ၣ် ဖုသးပှၢ်န့ၣ် ဖီၣ်ထီၣ်ဒီတဘ့ၣ်တၢ်လဲၤလီၤညီကရီကရီကယီကယီ တၢ်ဆဲးဃီၤညီဝဲဒၣ် မိၤဆိသံးဖိချၢဃံဒီးဒီန့ၣ် ကၠူကၠူကၠူ မိၤဆိသံးဖိကွၢ်ထီၣ်ကဒါ ဖုသးမဲ ဖုသးပှၢ်န့ၣ်မဲသးတဘျါတဝဲ ဖု နဃုနသံဝဲတဝဲ, နမ့ၢ်ဃုနသံန့ၣ် နဟဲဒီး နဟဲဆဲးဒီးသီတဘျီနီၤ, နမ့ၢ်တဲဒီးယပၢ်မူဒံးနၤ ယကွၢ်နၤ နသူၣ်က့သးပှၢ်ဒီး နတဘျဲကၠူဘျဲခီၣ်ဘၣ်အဃိန့ၣ်ဒီး ယပၢ်မူဒံးနၤတၢ်လီၤနၤ, နလံၤမုၣ်အိၣ်ဧါတဝဲ, နလံၤမုၣ်မ့ၢ်အိၣ်န့ၣ်ဒုး နကဘၣ်ပျဲမံဒီးယၤတနၤတဂၤတဝဲ တၢ်နၤညါဒုး ပှၤမိၤဆိသံးဖိန့ၣ် တဘျီညါန့ၣ်ဒုး ဆဲးမၢထီၣ်သးလံနၤ ဖုသးပှၢ်ဒုး ကၠီထံသးလံ, ဖုသးပှၢ်န့ၣ်ဒွးဒုး ပှၤတဂၤဒုး ဆဲးအီၤတနၢၤဘၣ်နၤ, ခးသ့ၣ်တပိၢ်ဘၣ် ပှၤတဂၤဒုး ပှၤတၢ်အိၣ်သးဒုးလီၤဆီလီၤလံနၤ. ဖဲလီၤန့ၣ် မိၤဆိသံးဖိတၢ်နၤန့ၣ် ပှၤဘၣ်ဒုးဖီဒုးအီၣ်ဝဲဒၣ်ထီးဒီဒုန့ၣ်တဝဲ, ပှၤတၢ်ဝၢ်လၢပှၤသဝီန့ၣ် တၢ်ဘှံးဘှးကၠါတံၢ်နၤ တၢ်ကွၢ်လီၤပှၤထီးတဒုတဝဲ, မတၤထီးဖးတံၢ်တဒုလဲၣ်တဝဲ ပကဖီအီၣ်နၤ ပကအီၣ်ဒီသဝီလီၤ. ပှၤသဝီတဖျၢၣ်ဒုးကဘၣ်မၤလီၤဝဲထီးတဒုတဝဲ, မ့ၢ်တမၤလီၤထီးဖးတံၢ်တဒုဘၣ်ဒီး ယတဟးထီၣ်လၢၤဘၣ်နၤ. ဒီးသုဖိသုမါမိၢ်နာ်က့ဒီး ကဘၣ်မံဃုာ်ဒီးသုဖိသုမါသ့ၣ်ကၠီလီၤနၤ. ဖဲန့ၣ်ဘျီန့ၣ် ပှၤသူၣ်ပျံၤသးဖုးတၢ်နၤ. ပှၤဖိမုၣ်ဖိမဲာ်ထီၣ်န့ၣ် ပှၤပျံၤတၢ်လၢကၠီဘျီန့ၣ်န့ၣ် ပှၤလဲၤ ပှၤသဝီဖိထီၣ်နာ်က့ အိၣ်တသ့အိၣ်တဘၣ်လၢၤဘၣ်ဒီး တၢ်လဲၤပိာ်လီၤ တၢ်လဲၤမၤခးသံအီၣ်ဝဲထိးဖါတံၢ်တဒုလီၤနီၤ. ပှၤခးသံအီၣ်ထိးဖါတံၢ်တဒုန့ၣ်ဘျီန့ၣ် ပှၤဒုးအီၣ်ဝဲဒၣ်အဝဲ မိၤဆိသ့ၣ်ဖိန့ၣ် ပှၤဘၣ်ပာ်လီၤန့ၢ်ဒီးသ့ၣ်ဒီးမ့ၤ ပှၤကၣ်ထီၣ်န့ၢ်အီၤဒီး ပှၤဖီန့ၢ်ဒီးသူၣ်ပှ့ၤန့ၣ် ပှၤမိၤဆိသ့ၣ်ဖိအီၣ်မူၤပျံၤတၢ်နၤန့ၣ်န့ၣ် မိၤဆိသ့ၣ်ဖိမူၤလံဧါ မူၤလံဧါဘျီန့ၣ် ပှၤသဝီဖိအိၣ်တဖှဲးယဲနၤ. တၢ်လဲၤခိးကွၢ်ဟုၣ်လဲၤလိနၤ ပှၤတဂၤဒီးမ့ၢ်မူၤဒ်န့ၣ် ဘၣ်မၤသံအီၤဝံၤလီၤနၤ. ပှၤတူၢ်န့ၢ်ခီၣ်တကဲလၢၤဘၣ်. ဖဲဘျီန့ၣ် မိၤဆိသ့ၣ်ဖိမံလံနၤ. တၢ်မ့မ့ၢ်လၢဖုသးပှၢ်န့ၣ်ဒုးသ့ၣ်ညါဝဲဒၣ်မိၤဆိသ့ၣ်ဖိတဂၤဂ့ၢ်လံ ပှၤတၢ်ပှၢ်တၢ်ဖိဒိၣ်တဂၤဒုး မၤသံအီၤဒုးတန့ၢ်ဘၣ်နၤ. မၤသံအီၤ ပှၢ်ခးဒီးကျိဒီးကျိန့ၣ်တပိၢ်ဘၣ်. လဲၤဆဲးအီၤဒီးဒီး တၢ်ကွၢ်ထီၣ်သ့သးမဲာ်တဲဝဲဒၣ်လၢပှၤ နအဲၣ်ဒိးသံဝဲ နအဲၣ်ဒိးမ့ၢ်ဟဲဒီးသီတဘျီဒုး နသံအီၤတဝဲ. ဖုသးပှၢ်န့ၣ် ဆိကမိၣ်ယၤန့ၣ်ဒုး တၢ်တဘျီညါဒုးလဲၤမၤဘူးတဘူၣ်လၢၤဘၣ် ပှၤတဂၤအံၤဒုး. ဒီးတၢ်နၤန့ၣ် တဲဝဲဒၣ်ပှၤဖိဒံဖိသၣ် ပှၤဒိၣ်ထီၣ်ဖဲ ဖိသၣ်ခွါပျိၢ်ဖိထီၣ်တကျါန့ၣ်ဒုး ကွၢ်ဝဲဒၣ်မိၤဆိသ့ၣ်ဖိတဂၤန့ၣ် တမုာ်နီတဂၤဘၣ်နၤ. တုၤမ့ၢ်လၢလဲၤတုၤပှၤဟံၣ်ဟးသူၣ်ဂဲၤဖးခူ သူၣ်ဂဲၤဖးခူအီၣ်ဝံၤဒီးပှၤထိးဖါတံၢ်တဒုဘျီန့ၣ်န့ၣ် ပှၤသဝီဖိထီၣ်န့ၣ် ပှံၤထီၣ်လံနၤ. တုၤလၢအမံလံအီၤ မံလံအီၤ မိၤဆိသ့ၣ်ဖိမံဘၣ်သး မံဘၣ်သးလံန့ၣ် ပှၤလဲၤထီၣ်လၢဟံၣ်ဖိန့ၣ် ပှၤကျီဒီးဃဲဒီးဒီထူထူထါထါန့ၣ် ပှၤခးတံၢ်ဒီးကျိဖဲန့ၣ် ပှၤကျီသ့ၣ်တနုာ်ဘၣ်နၤ ပှၤတဂၤဒုး. ပှၤမိၤဆိသ့ၣ်ဖိန့ၣ် နီၣ်ထီၣ်သးတဘျီန့ၣ် မိၤဆိသ့ၣ်ဖိန့ၣ် အဂဲၤပျုၢ်ထီၣ်လၢဟံၣ်တဖျၢၣ်န့ၣ်ပူၤန့ၣ် တဝဲဟံၣ်တဖျၢၣ်န့ၣ်လီၤပှီၢ်လၢ ဟံၣ်တဖျၢၣ်န့ၣ် တဘ့ၣ်ကီလၢဟံၣ်ဖးဒိၣ်လၢအမၤကျၢၤဒိၣ်ဒိၣ်မုၢ်မုၢ်ဘၣ်နၤ. မိၤဆိသ့ၣ်ဖိဝံၣ်ဝ့ၢ်ဝီၤ ဟးထူဝ့ၢ်ဝီၤတၢ်ကပိာ်ကပၤန့ၣ် လီၤပှီၢ်လၢာ်တဝဲ. ပှၤသဝီဖိထီၣ်န့ၣ်ဒုး တၢ်တနၤန့ၣ်ဒုး ပှၤတမံပှၤတဂဲၤလၢၤဘၣ်နၤ ပှၤပျံၤတၢ်လၢာ်တဘျီညါန့ၣ်ဒုး မိၤဆိသ့ၣ်ဖိကိးပသူထီၣ်လံနၤ, သုအဲၣ်ဒိးသံဒီသဝီဟီနၤ တဘျီညါအံၤဒုး ဝ့ၢ်မုၢ်ဆ့ၣ်ထီၣ်လီၤန့ၣ် မိၤဆိသ့ၣ်ဖိန့ၣ် တအိၣ်ဖဲသဝီပူၤလၢၤဘၣ်နၤ ဖျိးဒီးလံ. မိၤဆိသ့ၣ်ဖိလဲၤလီၤ. မိၤဆိသ့ၣ်ဖိထးလဲၤတဘျီန့ၣ် လဲၤဖးယံာ်လံ. လဲၤတုၤဝဲဒၣ်လၢတၢ်လီၢ်ဂၤတတီၤန့ၣ်ဘျီန့ၣ် ပှၤတၢ်တဲဝဲဒၣ်လၢသဝီတဖျၢၣ်န့ၣ်န့ၣ် တမ့ၢ်န့ၣ်ထံပှၤယိယိဖိနီတဂၤဘၣ်. အါတက့ၢ်လၢပှၤမၤတၢ်သ့, ဒ်သိးပှၤမၤတၢ်ဘၣ်မဲသ့ၣ်သ့, ပှၤမၤဒ်သိးမံၤအလဲၤသ့ၣ်သ့, ပှၤမၤတၢ်ကဒၢမဲသ့ၣ်သ့, တဝဲသဝီတဖျၢၣ်န့ၣ်ဒုး တမ့ၢ်သဝီယိယိဖိဘၣ်နၤ. ဘျီန့ၣ် သဝီတဖျၢၣ်န့ၣ် အါတက့ၢ်လၢပှၤဘုၣ်ဝဲဒၣ်တၢ်ဝံတၢ်ကလၤတၢ်ဝံတၢ်နါ, အဃိန့ၣ်န့ၣ် ပှၤသဝီတဖျၢၣ်န့ၣ်ဒုး အဃိန့ၣ်န့ၣ် ပှၤလဲၤ ပှၤမ့ၢ်လဲၤန့ၣ် ပှၤအါတက့ၢ်ပှၤဒီးလဲၤထီၣ်လၢပှၤဟံၣ်ပူၤကြီဘၣ်. ပှၤမ့ၢ်လဲၤန့ၣ် ပှၤလဲၤဆှုၣ်လီၤ ပှၤလဲၤဟံး ပှၤလဲၤသဝီန့ၣ် ပှၤလဲၤဖၠးဝံၤန့ၣ် ပှၤလဲၤကွ့ၢ်ကွ့ၢ်လီၤ ပှၤတမံတ့ၢ်ဖဲသဝီတဖျၢၣ်န့ၣ်နီတဂၤဘၣ်. ဘၣ်မနုၤဃိလဲၣ် သဝီတဖျၢၣ်န့ၣ် ပှၤမ့ၢ်လဲၤမံန့ၣ် အါတက့ၢ်ပှၤသံလီၤတဝဲ. အဃိန့ၣ်န့ၣ် ပှၤမ့ၢ်တသံဘၣ်နာ်က့န့ၣ် ပှၤမ့ၢ်လဲၤမံန့ၣ် အါတက့ၢ်ပှၤထံၣ်တၢ်ဒီးတၢ်ဂဲၤဒီးပှၤညီ ပှၤတမံနီတဘျီဘၣ်. ကျဲမုၢ်ဖးဒိၣ်တဘိနာ်က့ ပှၤမ့ၢ်လ့ၣ်ထီၣ်လ့ၣ်လိၤမ့ၢ်ဂ့ၤ ပှၤမ့ၢ်လ့ၣ်ထီၣ်လ့ၣ်လိၤမ့ၢ်ဂ့ၤန့ၣ် ပှၤတထီၣ်လၢပှၤဟံၣ်ပူၤနီတဂၤဘၣ် ပှၤလဲၤထီၣ်လၢပှၤဟံၣ်ပူၤတဘူၣ်ဘၣ်. အဃိန့ၣ်ဒီး ဒီးတၢ်တနံၤန့ၣ်ဒုး မိၤဆိသ့ၣ်ဖိန့ၣ် အဝဲဒၣ်န့ၣ် လဲၤတုၤဝဲဒၣ်လၢသဝီတဖျၢၣ်န့ၣ်လီၤ. ဒီးအဝဲလဲၤတုၤလၢသဝီတဖျၢၣ်န့ၣ်ဘျီန့ၣ် အဝဲန့ၣ်တအိၣ်ဃိဒိဘၣ်တဲဝဲ, တၢ်လဲၤထီၣ်လၢပှၤဟံၣ်ပူၤန့ၣ် တၢ်ဃ့အီၣ်ပှၤမ့ၤ တၢ်ဃ့အီၣ်ပှၤထံ တၢ်သူၣ်ဝံသးစံးသးလၢမ့ၢ်ယဲနၤ ဘၣ်လဲၤဖးယံၤဖးစၢၤညါအဃိန့ၣ် ပှၤမိၤဆိသ့ၣ်ဖိန့ၣ် ဃ့အီၣ်ပှၤမ့ၤလံ. ပှၤသဝီဖိ ပှၤသဝီဖိထီၣ်န့ၣ်ဒုးတုၤမ့ၢ်လၢ အဝဲဒၣ်မိၤဆိသ့ၣ်ဖိလဲၤထီၣ်လၢပှၤဟံၣ်ပူၤဃ့အီၣ်ပှၤမ့ၤလီၤန့ၣ် တချုးလၢလဲၤထီၣ်ပှၤဟံၣ်ပူၤဘၣ်န့ၣ် တဃ့ ကတစးပှၤကစူၤပှၤကစၢ် တဃ့ပှၤခွဲးအံၤဘၣ်အဃိန့ၣ်န့ၣ် တၢ်တနၤန့ၣ်န့ၣ် တၢ်တနံၤန့ၣ်န့ၣ် ပှၤသဝီဖိထီၣ်န့ၣ် ဒီသဝီန့ၣ် တဲသကိးလိာ်သးဒၣ်လံ ပှၤတဂၤအံၤဒုး ဘၣ်ကျဲၤဝဲလီၤတနၤညါအံၤဒုး ဘၣ်မနုၤဃိလဲၣ် ပှၤတဂၤန့ၣ် တၢ်ယူးယီၣ်ပာ်ကဲပဝဲပဟံၣ်ဖိဃီဖိပသဝီဖိတအိၣ်ဘၣ်အဃိန့ၣ်န့ၣ် ပကဘၣ်ကျဲၤဝဲ ပကဘၣ်ရှဲဝဲလီၤတနၤညါဒုး ပကပျဲလီၤတၢ်ဝံတၢ်နါကလဲၤအီၣ်ဝံဒၣ်ဝဲအီၤန့ၣ် ဖဲန့ၣ်မိၤဆိသ့ၣ်ဖိဒီးလဲၤထီၣ်ပှၤဟံၣ်ပူၤန့ၣ် ကွၢ်လီၤမ့ၤကပၢၤန့ၣ် ပှၤဖီမ့ၤဝံၤသီသီလဲၣ်ဒၣ်, ပှၤတအီၣ်မ့ၤဟံၣ်ကစၢ်မးတအီၣ်မ့ၤအီထံတဘၣ်, ပှၤဖီဝဲဆီညၣ်တကပၢၤန့ၣ်န့ၣ်သီသီဖိလီၤနၤ. မိၤဆိသ့ၣ်ဖိကွၢ်လီၤဝဲဒၣ်ဟံၣ်ကစၢ်န့ၣ်ဝဲ ပှၤ ဒိၣ်ဖုသ့ၣ်ဧၢ, ပှၤသၣ်ဝံသၣ်စံးသးလံနၤ, ကအီၣ်သုမ့ၤတမီၢ်နၤ ဝံသးစူၤလီၤနၤ, ဝံသးစူၤဝံသးချုးတချုးလၢၤဘၣ်နၤ ကအီၣ်မ့ၤလီၤနၤ. ပှၤမိၤဆိသ့ၣ်ဖိအီၣ်ပှၤမ့ၤလံ အီၣ်ပှၤမ့ၤအီၣ်ပှၤထံဝံၤဘျီန့ၣ်န့ၣ် ပှၤသဝီဖိကျါန့ၣ် ဟံၣ်ကစၢ်တဖျၢၣ်န့ၣ် နာ်က့တတဲတၢ်နီတမံၤလၢၤဘၣ်နၤ, တၢ်ကၢထီၣ်ခံတၢ်ဖျိးလီၤကွ့ၢ်ကွ့ၢ်န့ၣ်, တၢ်တတဲတၢ်နီတဂၤဘၣ် တၢ်ကၢထီၣ်ခံဖျိးလၢာ်မ့မ့ၢ်ဟံၣ်ကစၢ်ထီၣ်န့ၣ်ဒုး, ဒီးသဝီတဖျၢၣ်န့ၣ်ဒုး မိၤဆိသ့ၣ်ဖိန့ၣ် တသ့ၣ်ညါဝဲဒၣ်သဝီတဖျၢၣ်န့ၣ် အဂ့ၢ်နီတစဲးဘၣ်တဲဝဲ. မုၢ်ဟါလီၤလံ, မုၢ်ဟါလီၤလံန့ၣ် မိၤဆိသ့ၣ်ဖိအိၣ်ဒၣ်ဖဲဟံၣ်တဖျၢၣ်န့ၣ်အပူၤလီၤနၤ. အိၣ်ဟံၣ်ပူၤ, အိၣ်ဃိဒိတကၠိဖိဘျီန့ၣ် ပှၤတဲဝဲဒၣ် ဟံၣ်တဖျၢၣ်န့ၣ်ဃီန့ၣ် တၢ်သီၣ်ပှၤဟဲယီၢ်ထီၣ်ဃီန့ၣ် သီၣ်ပြဲး ပြဲး ပြဲး ပြဲးနၤ, ဃီအဲၣ်ဒိးပြဲးပြဲး ဃီသီၣ်ကြဲးကြဲးဘျီန့ၣ် တကၠိဖိန့ၣ် တၢ်ကပၤတၢ်သီၣ်ဖး အၢ ဒီးနီၢ်ခွဲတဘ့ၣ်လီၤတဲဖီဒီးယါလဲၣ်ဟီ, မိၤဆိသံးဖိဆိကမိၣ်လၢာ်လံနၤ, အါ တၢ်လီၢ်တတီၤဒုးတၢ်လီၢ်ဆူနၤ, တၢ်ခါအံၤဒုးတၢ်လီၢ်ဆူ, ဘၣ်ဆၣ်နာ်က့ဘၣ်မၤယါလဲၣ်ဒုးန့ၣ် မၤတဘၣ်ဘၣ်ဝဲဒုး, မိၤဆိသံးဖိန့ၣ် ကၢထီၣ်ခံဖုလီၤလီၤတဘျီညါန့ၣ်ဒုး, တုၤမ့ၢ်လၢနီၢ်ခွဲတဘ့ၣ်န့ၣ် လီၤတဲသီၣ်ဖးကနၤဖဲတၢ်ကပၤဘျီန့ၣ်န့ၣ်, ပှၤ တၢ်သီၣ်ဃဲၤ ဖုဒါခိၣ်သီၣ်ဃဲၤ ဃဲၤတကၠိဖိန့ၣ်, ပှၤ မိၤဆိသံးဖိတမၤလၢၤဘၣ်နၤ, မိၤဆိသံးဖိကၢထီၣ်ခံလဲၤဃီၤဒီးလၢပှၤသဝီဂၤလၢဟံၣ်အသီတဖျၢၣ်နၤ တၢ်လဲၤထီၣ်တုၤလၢဟံၣ်သီတဖျၢၣ်လီၤန့ၣ် ပှၤဖါတံၢ်တဂၤန့ၣ်ဒုးမၤတၢ်ဘၣ်ဒ်သိးတၢ်မၤကဒၢမဲာ်သ့နၤ, တၢ်ကွၢ်လီၤဝဲဒၣ်မိၤဆိသံးဖိန့ၣ် ပှၤ ဖိဒိၣ်ခွါနၤအံၤဒုး, ဒီးနဟဲ, ဒီးပှၤ နဟဲဖးယံာ်ညါနၤ, ဒီးမုၢ်ခ့မုၢ်ဟါညီမးလဲၣ်နၤ, အၢဒီး မိၤဆိသံးဖိကွၢ်ထီၣ်ဖါတံၢ်တဂၤန့ၣ်မး တံၢ်ဧၢ, ပှၤဟဲဖးယံာ်ညါ, အဃိဒီးဝံသးစူၤလီၤနီၤ, ပှၤဖဲမုၢ်ကီၢ်အံၤလဲၤအီၣ်မ့ၢ်ပှၤမံၤတဂၤန့ၣ် တနီၣ်ဃ့ဝံသးစူၤအံၤဘၣ်, တနီၣ်ဃ့ခွဲးအံၤဘၣ်အဃိန့ၣ်ဒီး ပှၤနၤ ပှၤတၢ်အိၣ်သးတဂ့ၤဒိၣ်ဒိၣ်ဘၣ်အဃိန့ၣ်ဒီး ယဟဲထီၣ်ညီလၢနဟံၣ်နီၤ ဖါတံၢ်နီၤ ဝံသးစူၤနီၤ ယထီၣ်လၢနဟံၣ်န့ၣ်အဲၣ်ဧါနၤ, အၢ ယကမံအိၣ်သကိးနၤန့ၣ် ကအဲၣ်ဧါနၤ, အၢ ဖါတံၢ်အန့ၣ်တၢ်တဲအီၤ, အၢဒီးဖိဒိၣ် မံအိၣ်ကိးဘၣ်ဒုးသ့လီၤမး တဘၣ်နီတမံၤယံမးလဲၣ်, ဒီးနာ်က့ဒီး ဟဲ ဟဲထီၣ် ဟဲထီၣ်, မိၤဆိသံးဖိလဲၤထီၣ်လၢဖါတံၢ်တဂၤန့ၣ်ဟံၣ်ပူၤဘျီန့ၣ်နီၤ, ပှၤမိၤဆိသံးဖိကွၢ်ကၠူၣ်အီၤလၢတၢ်ကပၤန့ၣ် လၢမဲာ်တူၢ်ခံန့ၣ် ဃဲ ဃဲ ဖါတံၢ်တဂၤန့ၣ်ဒီးအဖိမုၣ်ဖိမၢၤဒီးအဖိလံၤရၢၢ်န့ၣ်ဒုး ပှၤ ကွၢ်ကျ့ၣ်လိာ်သးတၢ်ဂၤဘျးဂၤဘျး, တဲလိာ်သးတၢ်ဃဲ ဃဲ တၢ်ကွၢ်ဃီၤဒီးမိၤဆိသံးဖိန့ၣ်တဘျးတဘျး, မိၤဆိသံးဖိဆိကမိၣ်တၢ်သဝီတဖျၢၣ်မ့ၢ်မတၤဂ့ၤလဲၣ်နၤ, ပှၤကညီတဒူၣ်ဒီးတမျိုးယဲလဲၣ်နၤ, ပှၤကညီအိၣ်ဒီးကါအံၤတကလုာ်ယၤလဲၣ်ဟီ, တဲဒၣ်ဒီးပှၤမၤဝဲခိၣ်ခိၣ်ခံခံကပီၤကပၤယဲဒုး ပှၤမံလၢအဟံၣ်ဘၣ်ညီလဲၣ်နၤ မိၤဆိသံးဖိဒီးဒွးလံနၤ မုၢ်ကဟါလံတၢ်မုၢ်နၤယီၢ်လံဘျီဒုး ကဘၣ်မံလီၤ, အဃိန့ၣ်ဒုးကမံလီၤမး တနၤညါဒုးကမံလီၤ, မိၤဆိသံးဖိတီလီၤဃဲကနၤဒုး နာ်က့အကိာ်ဘိလိၤန့ၣ်ဒုး အလ့ၣ်ဒီးအဝဲ အသရၣ်ဖးဒိၣ်မိၤဆိလံတကံအကသံၣ်တခါန့ၣ်ဒုး လ့ၣ်ဝဲလၢအကိာ်ဘိလိၤန့ၣ်ဃဲကနၤ ပှၤမုၢ်နၤခီဘျီန့ၣ် တဲဝဲဒၣ်လၢဖါတံၢ်တၢ်န့ၣ် တၢ်ဟဲဃီၤလၢအအိၣ်ဘျီန့ၣ် ဖါတံၢ်တၢ်န့ၣ် တၢ်ဟဲဃီၤတဲသကိးတၢ်ဒီးဃဲ ဃဲတၢ်အီၣ်ဘျုးတၢ်ယါကယီကယီဘျီန့ၣ် ပှၤမိၤဆိသံးဖိတၢ်ဒုး ဆိပာ် ပှၤအခီၣ်ဒ့န့ၣ် ဝံၣ်ထီၣ်ခီၣ်ဒ့န့ၣ် တန့ၢ်လၢၤဘၣ်န့ၣ် တၢ်တဘျီညါန့ၣ် အခီၣ်ဒ့တခီန့ၣ် ဝံၣ်ထီၣ်ဝဲတန့ၢ်လၢၤဘၣ် ဒီးအါ သ့ဝဲလၢခီၣ်ဒ့တခီဝံၣ်ထီၣ်တန့ၢ်လၢၤဘၣ်န့ၣ် တၢ်ကွၢ်ထီၣ်ဖါတံၢ်တၢ်န့ၣ်မ့ၢ်ဒီး ဖါတံၢ် နမၤမနုၤလဲၣ် လၢခီၣ်ဒ့တခီဝံၣ်ထီၣ်တန့ၢ်လၢၤဘၣ်ဒ်လဲၣ်နၤ သုတၢ်အံၤဒုးတသ့ဘၣ် သုကဘျးဒီးယၤခဲကၢန့ၣ် အါ ဖါတံၢ်တၢ်န့ၣ် တုၤနၢ်ဟူဒၣ်လၢမိၤဆိသံးဖိတဲအီၤလၢ အါ နကဘျးဒီးယၤဒ် ပှၤဖါတံၢ်တၢ်န့ၣ်ဒုး ကိးထီၣ်တၢ်ဝံတၢ်နါလံတဝဲ အတၢ်ကလၤအိၣ်ခိးန့ၢ်အဟံၣ်တရၢၢ်န့ၣ်န့ၣ် ဝဲတၢ်ဖုလီၤညီဒ်သိးသၣ်မံယီၤသူဖးသူန့ၣ် ဟဲလီၤညီလွံၢ်ဒုန့ၣ် ဖဲတၢ်ကပၤန့ၣ် ဝဲကညီညီရူန့ၣ် ပှၤမၢယုၢ်နၤကွၢ်ထံဝဲဒၣ်မိၤဆိသံးဖိန့ၣ် မိၤဆိသံးဖိတဝဲ သုမ့ၢ်အဲၣ်ဒိးသံန့ၣ်ဟဲဃီနၤ ပှၤတကၠိဖိန့ၣ် သၣ်မံယီၤသူဖးသူ ပှၤသၢဒုလွံၢ်ဒုန့ၣ် ဟဲဃီညီမၢယုၢ်နၤ ဟဲဃီအ့ၣ်ညီမိၤဆိသံးဖိန့ၣ် ကွၢ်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 န့ၣ် မိၤဆိသံးဖိ အ့ၣ်မိၤဆိသံးဖိတနုာ်နီတစဲးဘၣ်နၤ တကၠိဖိလီၤန့ၣ် မိၤဆိသံးဖိပှံၤတၢ် မိၤဆိသံးဖိဖီၣ်ဝဲဒၣ်ကပၤန့ၣ် အိၣ်ဝဲဒၣ်ဒီးတဘျုးဒၢထၢၣ် အဝဲတဘျုး အဝဲလၢညါန့ၣ် ပှၤမၤဒၣ်လၢ တဒီပူၤမး တဒီပှၤမၤအီၣ်တဘျုးန့ၣ် အိၣ်ဒီးတဒီန့ၣ် အဝဲဖီၣ်ညါတဒီတဖျၢၣ်န့ၣ်န့ၣ် အပူၤန့ၣ် အိၣ်ဝဲဒၣ်ဒီးအဝဲထးတ့ဖးဒိၣ်တဘ့ၣ်န့ၣ် အဟၢဒီး သၣ်မံယီၤသူဖးသူတဒုဟဲဃီညီဆွံကနၤ အဝဲဖီၣ်ထီၣ်ဝဲထးတ့တဘ့ၣ်န့ၣ် ပပထးတ့ဖးဒိၣ်တဘ့ၣ်န့ၣ် လၤဃီညီသၣ်မံယီၤသူတဒုန့ၣ် ခိၣ်သၣ်ဃ့ဖီန့ၣ် သၣ်မံယီၤသူတဒုကိးညါငွါကနၤန့ၣ် ဖုလီၤလၢဒီးခီၣ်ထံးလီၤမၢ်လီၤနၤ ဟဲဃီဒီးဒုးယၤလီၤ မိၤဆိသံးဖိတီပှဲၤထီၣ်လွံၢ်ဒုလီၤန့ၣ် တဝဲလၢဒီးခီၣ်ထံးန့ၣ် ပှၤ တၢ်ကသီၣ်ဒီးတခါဒုးတမ့ၢ်လၢသၣ်မံယီၤကလုၢ်လၢၤဘၣ်နၤ တၢ်သီၣ်ပဲာ်သီၣ်ပာ်တဲတၢ်သီၣ်ဖံးသီၣ်ဖးတကၠိဖိန့ၣ် ဟံၣ်ကစၢ်ဖါတံၢ်ဒီးအဖိအမါရၢၢ်န့ၣ် တၢ်စံၣ်လီၤဝဲလၢဟံၣ်ပူၤလၢာ်လီၤတဘျီညါန့ၣ်န့ၣ် အါ ဖါတံၢ်တၢ်န့ၣ်န့ၣ် ဆိကမိၣ်လီၤသး ပှၤ ပှၤတဂၤဒုးတမ့ၢ်ပှၤယိယိဖိယဘၣ်နၤဧၢ အါ ပှၤတဂၤအံၤဒုး မၤကလံကလံတမၤတန့ၢ်ယဘၣ်နၤ ဖဲန့ၣ်ဘျီန့ၣ် မိၤဆိသံးဖိကနၣ်တၢ်ခါလၢ်န့ၣ် ပှၤဟံၣ်ခါလၢ်န့ၣ်သီၣ်လံနၤ ဃီဃာ်ဃီဃာ် ကြးကြးကြးတကၠိဖိန့ၣ် ဒၢးပူၤန့ၣ် ပှၤမုၢ်နၤခီဧၢ မိၤဆိသံးဖိဒွဲၣ်ဝဲဒၣ်ဆိတဆိန့ၣ်ဒုး ကလီၤပ့ၢ်လီၤ ကလၢာ်လီၤ ကလၢာ်လီၤဒၣ်နၤန့ၣ်ဒုး ဆိအသီတဆိဒုးတအိၣ်လၢၤဘၣ် ကလၢာ်လီၤ မိၤဆိသံးဖိကိးပသူထီၣ်လၢကလုၢ်နၤ သုသဝီတဖျၢၣ်န့ၣ် သုမ့ၢ်ဘူၣ်န့ၣ် သးကမၤသံသုဒီသဝီလီၤတဲဝဲ သုမ့ၢ် ယမံလၢသုသဝီပူၤ သုမ့ၢ်တဲဘၣ်န့ၣ် ယကမၤသံသုဒီသဝီလီၤတဲဝဲ မိၤဆိသ့ဖိကိးပှၤသူထီၣ်န့ၣ် ကၠီထီၣ်ဆိကုတကုန့ၣ် ဖုလီၤလၢပှၤသဝီလံနီၤ ဒွဲၣ်ထီၣ်ဒီးပှၤဒၢးတဖျၢၣ်တဝဲ. တုၤမ့ၢ်လၢမိၤဆိသ့ဖိကိးပသူဒွဲၣ်ထီၣ်ပှၤဒၢးတဖျၢၣ်န့ၣ်ဝံၤဘျီန့ၣ်န့ၣ် ပှၤသဝီဖိတဒူၣ်န့ၣ် ဒုးတသီၣ်တသဲနီတဂၤလၢၤဘၣ်. ဒီးဖဲလီၤန့ၣ် တကၠိဖိဒီးမုၢ်ဝါလီၤနၤ. တုၤလၢမုၢ်ဝါဘျီန့ၣ်န့ၣ် ဖါတံၢ်သးပှၢ်ဖါတံၢ်တဂၤဃီဝဲလၢမိၤဆိသ့ဖိလဲၤမံလၢဟံၣ်ဒီးန့ၣ်န့ၣ် ပှၤအမၤတၢ်ကဒၢမဲာ်သ့ပှၤန့ၣ်တဝဲ. တၢ်လဲၤမၤန့ၢ်အဝဲတခိးလၢ်န့ၣ် တၢ်လဲၤဒ့န့ၢ်တခိးလၢ် တၢ်လဲၤဒ့န့ၢ်ပနွဲၣ်လၢ်မတၤလၢ်န့ၣ် ပှဲၤဝဲဒၣ်တဲသွံဖးဒိၣ်ခံဖျၢၣ်သၢဖျၢၣ်တဝဲ. တုၤမ့ၢ်လၢတၢ်လဲၤဒ့န့ၢ်တဲသွံဖးဒိၣ်ခံဖျၢၣ်သၢဖျၢၣ်လီၤန့ၣ် တၢ်ဟဲကွၢ်ဝဲဒၣ်မိၤဆိသ့ဖိမဲာ် ဖိဒိၣ်ဧၢ, နကဆါန့ၢ်ယၤဝဲဒၣ်နဖဲတဘိန့ၣ်ဧါ တဝဲ. နကဆါန့ၢ်ယၤနဖဲတဘိန့ၣ်ဧါ, နမ့ၢ်ဆါန့ၢ်ယၤနဖဲတဘိန့ၣ်န့ၣ် စ့ခံတဲာ်န့ၣ် ဟံးထီၣ်က့ၤတဝဲ, ဟံးက့ၤဝံလၢနသဝီန့ၣ်တဝဲ. ဒီးမ့မ့ၢ်လၢ နဖဲနဘိန့ၣ် နဖဲလၢနလံၢ်ဖဲနကိာ်ဘိလိၤဘိန့ၣ်ဒုး နကဘၣ်ဟ့ၣ်ယၤ. ယသ့ၣ်ညါ တမ့ၢ်နဖဲဘၣ်. ယဒွးဝံၤလံနၤ, ယဟဲဒွးဝဲဒၣ်ဃဲဃဲနဂ့ၢ်နကျိၤအံၤန့ၣ်ဝံၤလံ. တမ့ၢ်နဖဲဘၣ်, အဃိန့ၣ်န့ၣ်ဒီး ဆါန့ၢ်ယၤဝံၤလီၤတဝဲ. မိၤဆိသ့ဖိကွၢ်လီၤဒ်နၤ, စ့ဘၣ်ညါဒုးန့ၣ် ပှၢ်နကွၢ်လီၤတဲာ်ဝါတဖျၢၣ်ပူၤန့ၣ် ပှဲၤထုး, နကွၢ်တဲာ်ဝါခံဖျၢၣ်န့ၣ်ဒုးပှဲၤထုးန့ၣ် ပှၤသံးထီၣ်ညါစ့တကလိၣ် တကလိၣ် တကလိၣ် တပူၤတပူၤန့ၣ် ပှၢ်နကွၢ်ညါစ့ရဲၣ်န့ၣ် အိၣ်ညါသီကွဲဘှဲန့ၣ်တဝဲ. မိၤဆိသ့ဖိဆိကမိၣ်လံနၤ တၢ်တဘျီညါဒုး အၢ ခ့နၤ, အၢ အံၤ ဟံးလီၤ ဟံးလီၤ ဟံးလီၤ, နမ့ၢ်ဟ့ၣ်ယၤနစ့ခံတဲာ်ဒုး ယကက့ၤလီၤမး. အဃိန့ၣ်ဒုးဒီး ဖဲတဘိန့ၣ် ယဟ့ၣ်လီၤနၤသ့နၤ. တကၠိဖိဖါတံၢ်တဂၤန့ၣ် ကွၢ်လီၤဖဲတဘိန့ၣ်ဒုး ဂ့ၤဘၣ်အီၤနၤ. အဃိန့ၣ်ဒီး လၢကဆါလီၤဖါတံၢ်တဂၤန့ၣ် တချုးဟံးထီၣ်ဖဲတဘိန့ၣ် ပဒံးဘၣ်န့ၣ် လၢတၢ်ကပၤန့ၣ် ပှၤဖိသၣ်ခွါမၤယုၢ်အိၣ်တဂၤအံၤနၤ, ပှၤတဂၤန့ၣ်ဒုး မၤယုၢ်လီၤ တၢ်ဖိသၣ်ခွါန့ၣ်ဒုး, မ့ၢ်ဘၣ်ဃးသဝီတဖျၢၣ်န့ၣ် အပူၤဒုး ပှၤပျံၤဘၣ်ဒီသဝီယဲလီၤနၤ. ပှၤဖးန့ၣ်ဒုး အမံၤဝဲဒၣ်လၢပျဲၢ်သူတဝဲ, တၢ်လၢပျဲၢ်သူတဂၤန့ၣ်န့ၣ် ပှၤသဝီဖိဒီသဝီန့ၣ် ပျံၤဘၣ်အီၤဒီသဝီလီၤ. ဘၣ်မနုၤဃိလဲၣ်န့ၣ် အဝဲဒၣ်န့ၣ် အကသံၣ်ဂ့ၤယဲလီၤပှၤန့ၣ်, နကျီနဆဲးအီၤကလီကလါတနွံယဲဘၣ် ပှၤန့ၣ် ဆဲးဒီးကဆီပျုၢ်သိလၢကၠီလီၤ. ပှၤန့ၣ်ဒုးဘူၣ်တၢ်တဲာ်တဝဲဒၣ်မဲာ်သၣ်န့ၣ် ပှၤ နကွၢ်ဒုး နမ့ၢ်ကွၢ်တခီဒ်န့ၣ် ဖျါလီၤဂာ်လီၤဂာ်လီၤအဲၣ်လီၤကွံလီၤ. မ့ၢ်ဃၣ်ကဒါလၢအသီတခီန့ၣ်ဒုး လီၤဂာ်ဒ်သိးလၢမ့ၣ်အူအီၣ်ဝဲတခီတဝဲ. ပှၤတၢ်လၢပျဲၢ်သူတဂၤန့ၣ် သဝီတဖျၢၣ်န့ၣ်အပူၤန့ၣ် ပှၤဘုၣ်တၢ်ဝံတၢ်နါ ပှၤဘုၣ်တၢ်ဝံတၢ်ကလၤနာ်က့သ့ၣ်န့ၣ် ပှၤမၤတနၢၤနီတဂၤဘၣ်တဝဲ, ပှၤဘၣ်ပျံၤဘၣ်တၢ်ဝံတၢ်ကလၤမး ဘၣ်ပျံၤဘၣ်ကိးဂၤဒဲးလီၤ. အဃိန့ၣ်ဒီး တဲဝဲဒၣ်လၢပျဲၢ်သူတဂၤန့ၣ် ဟဲဃီၤညါရူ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  ထီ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 တုၤလၢ မိၤဆိသ့ဖိဘျီန့ၣ် တၢ်ဖီၣ်တံၢ်မိၤဆိသ့ဖိ တၢ်ထုးထီၣ်ဝဲဒၣ်ဖဲတပူၣ်န့ၣ်တဝဲ, တၢ်ထုးထီၣ်ဝဲဒၣ်ဖဲဝဲဒၣ်လၢမိၤဆိသ့ဖိလ့ဝဲဒၣ် မိၤဆိလံတကံအကသံၣ်တခါန့ၣ်ဝံၤဘျီန့ၣ်န့ၣ် ပှၤတၢ်လၢစီၤပျဲၢ်သူတဂၤန့ၣ် လ့ထီၣ်ဝဲဒၣ်လၢကိာ်ဘိလိၤတဝဲ. တုၤမ့ၢ်လၢတၢ်လ့ထီၣ်ကဒါလၢကိာ်ဘိလိၤဘျီန့ၣ် မိၤဆိသ့ဖိကွၢ်လၢတၢ်ကပၤန့ၣ် ဒီးကွၢ်လီၤကဒါဝဲဒၣ်စ့တပူၣ်ဝဲဒၣ်လၢဖါတံၢ်မုၢ်ကၢတဂၤန့ၣ် တၢ်ထုးထီၣ်ဝဲစ့တတဲာ်ခံတဲာ်န့ၣ်န့ၣ် ပှၤတမ့ၢ်ကျိၣ်တမ့ၢ်စ့လၢၤဘၣ်. မ့ၢ်က့ၤဝဲဒၣ်လၢတခိးလၢ်ဒီးပနွဲၣ်လၢ်လဲၤလဲၤလီၤနၤ တဘျီညါန့ၣ်ဒုး ပှၤ မိၤဆိသ့ဖိဒုးကၠီၣ်ထံလိာ်သးလံ, တဘျီညါဒုး တဘျီညါဒုးဝံၤလံ, တၢ်အိၣ်မူတစိၤအံၤဒုး, ဖဲလီၤန့ၣ် ပှၤမံၤလၢပျဲၢ်သူစီၤပျဲၢ်သူတဂၤန့ၣ် တၢ်ကဲတံၢ်ထီၣ်ဝဲဒၣ်မိၤဆိသ့ဖိန့ၣ်, ကဲတံၢ်ထီၣ်မိၤဆိသ့ဖိ, ပှၤမၢပှၤလဲၤကျီန့ၢ်သ့ၣ်တၢၢ်တတၢၢ်ဖးဒိၣ်တတၢၢ်တဝဲ, ဟဲက့ၤဆီလီၤ. စီၤပျဲၢ်သူတဂၤန့ၣ် အပျဲၢ်ဖိဒီသဝီလီၤ, ပှၤသဝီဖိရဲၣ်န့ၣ် ပှၤဖိမုၣ်ဖိမၢၤမ့ၢ်ဂ့ၤန့ၣ် ပှၤဘၣ်ပျံၤဘၣ်ဝဲဒၣ်စီၤပျဲၢ်သူကိးဂၤဒဲးပြးလီၤနၤ. တုၤမ့ၢ်လၢစီၤပျဲၢ်သူတဂၤန့ၣ် လ့ထီၣ်ဝဲဒၣ်ဒီးမိၤဆိလံတကံအကသံၣ်တခါန့ၣ်ဘျီန့ၣ်န့ၣ်, မိၤဆိသ့ဖိဒုးသူၣ်ပျံၤသးဖုးထီၣ်တၢ်ခံကပၤတဝဲ, မိၤဆိသ့ဖိန့ၣ်ပျံၤဝဲဒၣ်လၢ မိၤဆိလံတကံကဟဲလၢအအိၣ် ကဟဲမၤသံအီၤတခါ, ဒီးအဝဲဒၣ် စီၤပျဲၢ်သူတဂၤန့ၣ် ကမၤသံအီၤတခါန့ၣ် အဝဲဘၣ်ပျံၤတၢ်ခံကပၤ တဝဲတဘျီညါန့ၣ်ဒုး, မ့မ့ၢ်စီၤပျဲၢ်သူန့ၣ်ဒုး ကွၢ်လီၤဝဲဒၣ်ပှၤသဝီဖိမဲာ် တဝဲဒၣ်ကဲတံၢ်ထီၣ် ပှၤကဲတံၢ်ထီၣ်ဝဲဒၣ်မိၤဆိသ့ဖိန့ၣ် အစုဒ့ခီၣ်ဒ့န့ၣ်, ဘျီန့ၣ် ပှၤကဲတံၢ်ထီၣ်လၢသ့ၣ်ဖျၢၣ်တထူၣ်န့ၣ်အလိၤန့ၣ်တဝဲ သ့ၣ်တထူၣ်န့ၣ်အလိၤန့ၣ်, လၢပှၤလဲၤကျီန့ၢ်သ့ၣ်တထူၣ်န့ၣ်န့ၣ် ပှၤဟဲက့ၤကဲလီၤန့ၣ် ပှၤဘ့ၣ်တံၢ်ထီၣ်ဝဲဒၣ်မိၤဆိသ့ဖိဝဲန့ၣ်ဘျီန့ၣ်, ပှၤလိလီၤဝဲဒၣ်ကိၢ်လီၤန့ၣ်ဒီနံၤ, ပှၤလိလီၤဝဲဒၣ်မိၤဆိသ့ဖိန့ၣ်ဒီနံၤ တၢ်ကိၢ်လီၤန့ၣ်ဒီနံၤ အဲၣ်ဒိးအီထံမး ပှၤတဒုးအီထံဘၣ်တဝဲ, ပှၤတဘျီညါန့ၣ်ဒုး မုၢ်နၤခီဘျီန့ၣ်, ပှၤမံၤလၢစီၤပျဲၢ်သူတဂၤန့ၣ်န့ၣ် အတၢ်မၢလီၤဝဲဒၣ်ပှၤလၢအအိၣ်ဒီးတၢ်ဝံတၢ်နါ ပတၢ်ပှၤဘုၣ်တၢ်ဝံတၢ်ကလၤ ပှၤဘုၣ်တၢ်ဝံတၢ်နါထီၣ်န့ၣ် မၢလဲၤဝဲဒၣ်လၢမိၤဆိသ့ဖိအိၣ်တဝဲ, မၢဝဲဒၣ်လဲၤန့ၣ်တဝဲ, မၢတၢ်လဲၤဒဲမဲာ်နီၤ မၢတၢ်လဲၤကွၢ်လၢကလဲၤမၤဝဲန့ၣ်, မၢပျဲလီၤ သုဘုၣ်တၢ်ဝံတၢ်နါတၢ်ကလူးတၢ်ကလၤထီၣ်န့ၣ် ပျဲလီၤခဲလၢာ်တဝဲ. ဝဲတဘျီညါန့ၣ်ဒုး ပှၤသဝီတဖျၢၣ်န့ၣ်နာ်က့န့ၣ် ပျဲလီၤ မ့မ့ၢ်ဘုၣ်တၢ်မုၢ်ဃၢ်ထီၣ်ဒီး ဘုၣ်တၢ်မုၢ်ဃၢ် မ့ၢ်ဘုၣ် ပှၤတၢ်ဝံတၢ်နါထီၣ်န့ၣ် ဘုၣ်တၢ်ဝံတၢ်နါပျဲလီၤဝဲန့ၣ် ပှၤလဲၤလၢမိၤဆိသ့ၣ်ဖိထီၣ်န့ၣ်ဒုး မုၢ်နၤခါထီၣ်န့ၣ် ပှၤလဲၤန့ၣ် ပှၤလဲၤဒဲညါမိၤဆိသ့ၣ်ဖိန့ၣ် မဲာ်သၣ်ဖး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 တဝဲ. တနီၤနီၤန့ၣ် ဟဲကိးပညီထီၣ်ညါန့ၣ် အိးထီၣ်ညါကိာ်ပူၤန့ၣ် ဖးလဲၢ်လီၤန့ၣ် ကိာ်ပူၤတဆူဒုးဒုး ကအိးလိာ်ဝဲဒၣ်မိၤဆိသ့ၣ်ဖိလီၤနၤ. ဝဲမိၤဆိသ့ၣ်ဖိဟီၣ်ကိးပသူကၢ်ရၢ်တဘျီညါန့ၣ်ဒုး တၢ်နံၤန့ၣ်ဒုး ပှၤသဝီဖိဒီသဝီန့ၣ် နံၤကိးပသူကလၢ်တဘျီညါန့ၣ်န့ၣ် ပှၤမိၤဆိသ့ၣ်ဖိပာ်လီၤသးတဘျီညါဒုးသံလံ. တၢ်နၤဒုးတအီၣ်ဘၣ်မ့ၤအီၣ်ဘၣ်ထံ ဒီးအိၣ်တၢ်ကိၢ်လီၤဒီနံၤဒီးတၢ်နၤဒုးမံတန့ၢ်ဂဲၤန့ၢ်လၢၤဘၣ်နၤ. ပှၤဟဲတူၢ်တူၢ်ဟဲခွဲးခွဲး ပှၤဟဲဆဲးကိၢ်ရံၣ်ကလၢ်ဘျီဒုးန့ၣ် ပှၤကဲတံၢ်အစုဒ့ခီၣ်ဒ့ဒီး ပှၤဟဲဆဲးကိၢ်ရံၣ်ဘၣ်ဝဲန့ၣ် ပှၤဟဲဒဲဘၣ်မဲာ် ပှၤဟဲတီဘၣ်ခီၣ်လိာ်ဃံတနီၤ ပှၤဟဲတီမဲာ်သၣ်တနီၤ ပှၤဟဲတီခိၣ်သၣ်ဃံတနီၤ ပှၤဟဲတီစုဒ့တနီၤ တဲဝဲ ပှၤဟဲဘီကၢ်ဒီးစုဒ့တနီၤန့ၣ် ပှၤမိၤဆိသ့ၣ်ဖိဒုး အိၣ်တသ့အိၣ်တဘၣ်တူၢ်ဝဲတပှဲၤလၢၤဘၣ်. တဘျီညါန့ၣ်ဒုး ကိးပသူထီၣ်လံလၢမုၢ်နၤခီန့ၣ် တဲဝဲ သဝီခိၣ်သဝီနၢ်ဧၢ ဝံသးစူၤလီၤ ယမ့ၢ်မၤကမၣ်ဘၣ်သုတၢ်တမံၤမံၤန့ၣ် ဝံသးစူၤလီၤနၤ. ပှၤသုမၤယၤတၢ်တကွဲးဒုး ယတူၢ်တန့ၢ်ခီၣ်တကဲလၢၤဘၣ် သုမ့ၢ်အဲၣ်ဒိးမၤသံဝံယၤန့ၣ် မၤသံဝံယၤဟီနၤ. ပှၤမၤယၤတဂ့ၤနၤ. ဖဲန့ၣ်ဘျီန့ၣ် မိၤဆိသ့ၣ်ဖိန့ၣ် တုၤမ့ၢ်လၢတၢ်တဲထီၣ်ဒၣ်န့ၣ်ဝံၤလီၤန့ၣ် မ့မ့ၢ်လၢဝဲစီၤပျဲၢ်သူတဂၤန့ၣ်န့ၣ် တၢ်လဲၤဟ့ၣ်လီၤတၢ်ကလုၢ်န့ၣ် ပျဲလီၤက့ၤတဝဲ ပျဲလီၤက့ၤဘၣ်ရၤန့ၣ် ပျဲမံဝဲလၢဟံၣ်ပူၤန့ၣ် တၢ်တနၤညါန့ၣ် ပှၤတဘျီညါန့ၣ်န့ၣ် ပှၤပျဲလီၤက့ၤစီၤပျဲၢ်သူ စီၤပျဲၢ်သူဟ့ၣ်လီၤတၢ်ကလုၢ်လီၤ ပှၤလဲၤဃဲၣ်လီၤဝဲမိၤဆိသ့ၣ်ဖိန့ၣ် ပှၤလဲၤဃဲၣ်လီၤမိၤဆိသ့ၣ်ဖိလီၤန့ၣ် ပှၤပျဲမံဒၣ်အဝဲမိၤဆိသ့ၣ်ဖိလၢပှၤဟံၣ်နၤ တၢ်တနၤန့ၣ်ဒုး ပှၤပျဲမံလၢပှၤဟံၣ်ဘျီန့ၣ် မိၤဆိသ့ၣ်ဖိမံမုၢ်ဝါထီၣ်ဘျီန့ၣ် အတဲလၢစီၤပျဲၢ်သူတဂၤန့ၣ် တၢ်ဟ့ၣ်လီၤတၢ်ကလုၢ်တဝဲ မၢက့ၤဝဲလၢသဝီန့ၣ်တဝဲ မၢပဝဲပှၤတဂၤန့ၣ် မၢတၢ်က့ၤလၢသဝီ ပပျဲပူၤအီၤလီၤနီၤ ပှၤတဂၤအံၤဒုး ဘၣ်မနုၤဃိလဲၣ် ပှၤတဂၤန့ၣ် ဟ့ၣ်ယၤဝဲဒၣ် ဖဲတဘိအံၤဒုး ပှၤဖဲတဘိဒုး ယကွၢ်လီၤဒုး ဂ့ၤလၢယဂီၢ်ဒုး ပတၢ်အိၣ်မူတစိၤအံၤဒုး ပသဝီတဖျၢၣ်ဒုး ပှၤဟဲမၤတနၢၤနီတဂၤလၢၤဘၣ်တဝဲ အဃိန့ၣ်ဒီး သရၣ်မတၤလၢသရၣ် မတၤလၢမတၤလၢသ့ မတၤလၢဘၣ်ဒီး ဟဲဒုးတဘျီညါဒုး မၤပှၤတနၢၤလၢၤဘၣ်. အဃိန့ၣ်န့ၣ် ပျဲက့ၤဝဲဒၣ်ပှၤတဂၤအံၤန့ၣ်တဝဲ ပျဲက့ၤဝဲတဝဲ ဘျီဒီးပှၤပျဲက့ၤဝဲဒၣ်မိၤဆိသ့ၣ်ဖိန့ၣ် ပှၤမိၤဆိသ့ၣ်ဖိက့ၤန့ၣ် ကးငးကးရူတဝဲ ခီၣ်ဒ့န့ၣ် ပှၤတီပှၤလဲၤခီၣ်လိာ်ဃံန့ၣ် ညီထီၣ်တမနုၤတမနုၤ ဒီးခိၣ်သၣ်ဃံတဲခီန့ၣ်တဲတဝဲ ဒီးစုမုၢ်န့ၣ် ပှၤဘီးကၢ်တၢ် စုဆၣ်ပှၤဘီးကၢ်တၢ်ဝ့ၢ် တၢ်က့ၤဘျီန့ၣ် တၢ်ဟီၣ်ကိးပသူလၢကျဲလဲၤလိၤလီၤနၤ က့ၤဝဲတပ့ၢ်ဘၣ်နၤ ကဘၣ်က့ၤလီၤတဘျီညါန့ၣ်ဒုး ပျံၤတၢ်လၢာ် ဖဲန့ၣ်ဘျီန့ၣ် မိၤဆိလံတကံန့ၣ်နီၤ မ့မ့ၢ်လၢမိၤဆိလံတကံဒုး လဲၤကဒါလဲၤလူၤဝဲဒၣ်မိၤဆိသ့ၣ်ဖိလံတဝဲဖဲန့ၣ်ဒုး တၢ်လဲၤ လဲၤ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 န့ၣ် တၢ်လဲၤတကုာ် တၢ်ကွၢ်ထံဖိထံကျိဘိဒုးဖးဒိၣ်နၤ ဒီးတၢ်ကွၢ်လၢတၢ်ကပၤတၢ်ထံၣ်လိာ်ဒီးပှၤဝၢ်ချံတဂၤနၤ တဲဝဲ မိၤဆိလံတကံန့ၣ် တဲအီၤ ခွါဧၢ ဆှၢညီယၤစဲးမး ဝံသးစူၤလီၤ ဆှၢလီၤယၤလၢတၢ်ခါလၢလၢပှၤသဝီလၢတၢ်ခါလၢတဖျၢၣ်န့ၣ်န့ၣ် ဝံသးစူၤဆှၢလီၤယၤမးနၤ ဒီးနမ့ၢ်လီၢ်ကီကျိၣ်လီၢ်ကီစ့တစဲးတမှဲဒီး ယကဟ့ၣ်လီၤနၤ ဒီးပှၤဝၢ်ချံတဂၤန့ၣ် တဲဝဲ နမ့ၢ်ဟ့ၣ်ယၤတဘးန့ၣ်ဘၣ်လီၤ နမ့ၢ်ဟ့ၣ်ယၤတဘးန့ၣ် ယကဆှၢလီၤနၤ ဒီးနမ့ၢ်အဲၣ်ဒိးဟဲက့ၤထီၣ်နာ်က့န့ၣ် ယကဟဲက့ၤထီၣ်ဆှၢဝဲဒၣ်အံၤဒ်နၤတဝဲ ဒီးထံကျိဖိတဘိန့ၣ်န့ၣ် ဖးဒိၣ်ဖိညါက့ၤတဝဲ အဃိန့ၣ်ဒီးပှၤတဂၤန့ၣ် ဘၣ်လၢသူၣ်ဂ့ၤသးဝါနၤ ဆှၢလီၤညီမိၤဆိလံတကံန့ၣ် မိၤဆိလံတကံတဘျီညါဒုး အထၢၣ်ပူၤဒုးအိၣ်ဂ့ၤလီၤဒီတဘ့ၣ်လီၤတဝဲ ဒီတဘ့ၣ်ဃီလၢကဆီဖါတခီမဲဒီတဘ့ၣ်န့ၣ် တဝဲဒီတဘ့ၣ်န့ၣ်ဒုး မ့ၢ်ဘၣ်ဃးလၢတၢ်ကလူးတၢ်ကလၤသ့ၣ်နာ်က့သ့ၣ်ဒုး နဆဲးဃီဒုးသံလီၤတဝဲ ဘၣ်ဖီၣ်ဖီၣ်လီၤမး အဃိန့ၣ်န့ၣ် အဝဲဒီဝဲတဘ့ၣ်လီၤနၤ လၢကဆီမဲတဘ့ၣ်န့ၣ်လီၤနၤ ဘျီန့ၣ် တၢ်လဲၤတုၤလၢပှၤသဝီအသီတဖျၢၣ်လီၤန့ၣ် တၢ်စံးဘျုးစံးဖှိၣ်ဝဲဒၣ်လၢပှၤလဲၤလီၤဆှၢအီၤလၢချံဝၢ်တဂၤန့ၣ်န့ၣ် တၢ်ဟ့ၣ်လီၤဝဲစ့တဘး မိၤဆိလံတကံဟ့ၣ်လီၤစ့တဘးဝံၤလီၤန့ၣ် ပှၤဝၢ်ချံဖိတဂၤန့ၣ် တၢ်ကွၢ်ထီၣ်ဝဲဒၣ်မိၤဆိလံတကံမ့ၢ်တဲဝဲဝ့ၢ်ကၠီ ဒီးနလွဲၢ်တဂၤလၢ် ဒီးသဝီတဖျၢၣ်န့ၣ်ဒီး အဝဲဒီးမ့ၢ်ကၢ်န့ၣ်နမံသ့ၣ်ဖဲတနၤမး နကဟဲက့ၤဆံးယဲလဲၣ်နၤ မိၤဆိလံတကံတဲအီၤ ပှၢ်ဆီဖါတဘိပှ့ၢ်ယၤဒုး တသ့ၣ်ညါဒံးဘၣ်နၤ ကဘၣ်ဟဲက့ၤဆံးယဲဆံးမီၢ်ဒုး တသ့ၣ်ညါဘၣ် တဘၣ်နီတမံၤဘၣ် က့ၤအီၤက့ၤအီၤ နတၢ်လဲၤတၢ်က့ၤမိၢ်န့ၣ်က့ၤကွံာ် ဘျီန့ၣ် ပှၤဒိးထီၣ် ပှၤဝၢ်ချံဖိတဂၤန့ၣ်ဒုး နီၣ်ဝၢ်ထီၣ်က့ၤအချံဒီးက့ၤထီၣ်ဝဲဒၣ်လၢအဟဲလီၤလီၢ်တပၤန့ၣ်န့ၣ် ဘျီန့ၣ် မိၤဆိလံတကံန့ၣ် လဲၤထီၣ်လၢပှၤသဝီဘျီန့ၣ် တၢ်လဲၤဃ့မံလၢပှၤဟံၣ်နၤ တၢ်တဲမုၢ်အဖါတံၢ်ဧၢ ဝံသးစူၤယကမံဝဲနဟံၣ် ဘျီန့ၣ် အဝဲလဲၤဘျီန့ၣ် သံကွၢ်ဝဲဒၣ်ဘၣ်ဃးလၢမိၤဆိသ့ၣ်ဖိအဂ့ၢ်နၤ ပှၤ ဖဲန့ၣ်န့ၣ် ပှၤသဝီဖိတဒူၣ်န့ၣ်ဒုး ကတဲဝဲဒၣ်ပှၤ ပှၤတဂၤန့ၣ်ဒုး ပှၤဟဲတလီၤတဂၤနၤ ပှၤပှၤန့ၣ်ဒုး ပှၤခးဒီးကျိတနၢၤဘၣ်နၤ ပှၤပှၤမၤတနၢၤနီတမံၤဘၣ်နၤ ဖျိးလံ ပှၤန့ၣ်ဒုး ပှၤ မိၣ်ဆိလံတကံဒုးကွၢ်လီၤဝဲ တၢ်လဲၤကျဲဖျဲးပာ်လဲၣ် ပှၤတဲပှၤသဝီဖိတဲအီၤ တၢ်လဲၤဃီၤလၢန့ၣ်ပာ်န့ၣ် နလဲၤဃီၤကျဲအိၣ်န့ၣ်တဘိလီၤန့ၣ် မ့ၢ်လဲၤတုၤတုၤဒီးတုၤဒီးလၢပှၤသဝီသီတဖျၢၣ်လီၤ. အဃိန့ၣ်န့ၣ် ပှၤဖဲန့ၣ်ဘျီန့ၣ် မိၣ်ဆိလံတကံကွၢ်ထီၣ်ဝဲဒၣ်ဒူၣ်န့ၣ် တၢ်ဘျုးတၢ်ဖှိၣ်လီၤ ကလဲၤလီၤတလီၤနီၤ မိၣ်ဆိလံတကံလဲၤလံ တဘျီညါန့ၣ်ဒုး ဒီးမိၣ်ဆိလံတကံန့ၣ် တၢ်လဲၤတုၤလၢပှၤသဝီသီတဖျၢၣ်န့ၣ်န့ၣ် တဲဝဲဒၣ် တၢ်လဲၤလၢကျဲန့ၣ် တၢ်နၢ်ဟူဝဲပှၤအုးသီၣ်တဂၤ တချုးတုၤလၢသဝီသီတဖျၢၣ်ဒံးဘၣ်န့ၣ် တၢ်လဲၤလၢကျဲန့ၣ် တၢ်နၢ်ဟူဝဲပှၤကအုးသီၣ်လၢတၢ်ဒ့လီၤကျ့ၤကျီၤကစၢၢ်ထီၣ်ဘးတတီၤန့ၣ် ပှၤကအုးသီၣ်တဂၤန့ၣ် တၢ်ကအုးသီၣ် ဒ်သိးပှၤဆိးပှၤဆါကအုးသီၣ်န့ၣ် မိၣ်ဆိလံတကံကနၣ်ပှၤကအုးသီၣ်တခါဖဲတၢ်ကပၤတဂၤဒီး ကဘၣ်မ့ၢ်ပှၤကညီလီၤနၤ, တကသီၣ်ဒ်သိးပှၤပိာ်မုၣ်ပိာ်မၢၤဘၣ် သီၣ်ဒ်သိးပှၤပိာ်ခွါကလုၢ်ခိၣ်န့ၣ်ဒီး ကလဲၤကွၢ်စူၣ်စးဝါနၤ မိၣ်ဆိလံတကံလဲၤကွၢ်ဝဲဒၣ်ကပၤ တၢ်မတၤလဲၣ် တၢ်တိၢ်တၢ်ထံၣ်ညါဝဲဒၣ်မိၣ်ဆိသ့ၣ်ဖိန့ၣ်, ကစၢ်ဧၢ တဲဝဲဒၣ်နၤတဂၤဒုး ယကမၤသံဝဲနၤလီၤ. ဒီးမိၣ်ဆိလံတကံကွၢ်လီၤဒီးပှၤတဂၤဒုးဒီး နမၤသံအီၤသ့ဝဲလၢာ်ဝဲလဲၣ် တဘျီညါမဲာ်တဲာ်ခါတဲာ် မဲာ်ဖျိးတၢ်ဖျိး မဲာ်သၣ်ချံကဖျိးထီၣ်သီတတိၢ်အီၤဒီး မဲာ်သၣ်ချံပူၤန့ၣ် အိၣ်န့ၣ်ထံးပှၤထိအီၤ ပှၤစုပှၤသွံၣ်ဒုးမဲာ်သၣ်ချံပူၤန့ၣ် အနါညါခီၣ်ခီၣ်ဒ့န့ၣ် စုဒ့ခီၣ်ဒ့န့ၣ် စုမုၢ်န့ၣ် ပှၤဘီးကါတၢ်ပြးပြးယါန့ၣ်န့ၣ် ဝ့ၢ် မိၣ်ဆိလံတကံသူၣ်ပှံဒီးသးပှံထီၣ်နာ်က့န့ၣ် တုၤမ့ၢ်လၢတၢ်ထံၣ်ထီၣ်မိၣ်ဆိသ့ၣ်ဖိယါန့ၣ်ဘျီန့ၣ်န့ၣ် မိၣ်ဆိလံတကံန့ၣ် ပှၤပာ်သူၣ်ပာ်သးတသ့တဘၣ်လၢၤဘၣ်နၤ, မိၣ်ဆိလံတကံ ပၢထီၣ်ဝဲဒၣ်မိၣ်ဆိသ့ၣ်ဖိတဂၤန့ၣ်လီၤ ဘျီညါန့ၣ်ဒုး ပာ်လၢသမူသကိးလီၤနၤ, ဒီးပီလီၤသးခံဘၣ်ခါဒီး ပီလီၤသးခံမူနီၤယ့ၣ်မး, နဒီးတၢ်ကဲထီၣ်သးကဘျီဒီးပှၤနၤ, ဒီးလီၤသူၣ်ကညီၤသးကညီၤကၠီဒီလီၤနၤ မိၣ်ဆိလံတကံပာ်လီၤဆိကမိၣ်လၢအသးပူၤန့ၣ်, ဘျီန့ၣ် မိၣ်ဆိလံတကံပၢထီၣ်ဝဲဒၣ်မိၣ်ဆိသ့ၣ်ဖိန့ၣ် က့ၤဆှၢဝဲဒၣ်လၢသဝီသီလၢအဟဲဘၣ်ကျဲသဝီတဖျၢၣ်န့ၣ်လီၤ. တၢ်က့ၤတုၤဖဲန့ၣ်တနၤလီၤန့ၣ် မုၢ်ဟါလီၤနၤ မုၢ်ဟါဘျီန့ၣ်န့ၣ် မိၣ်ဆိလံတကံကွၢ်လီၤမိၣ်ဆိသ့ၣ်ဖိမဲာ်န့ၣ် တဲဝဲ နဘၣ်ပိာ်ဝဲကျၢၤသးဒၣ်တဆံးနၤတဂၤအံၤန့ၣ်, နတမ့ၢ်ပှၤလၢအကျၢၤအခီ နတမ့ၢ်ပှၤတဂၤလၢအသူၣ်ကညီၤသးကညီၤတၢ်သ့ဘၣ်. နတၢ်ယူးယီၣ်ပာ်ကဲပှၤကူပှၤကညီ နတၢ်ယူးယီၣ်ပာ်ကဲနသမူသကိးတအိၣ်ဘၣ်. အဃိန့ၣ် နစုဒ့တိခီၣ်ဒ့တိကါထီၣ်ဝဲနၤ ယတကနၣ်ဃုာ်နၤလၢၤဘၣ်တဘျီညါဒုး, နာ်က့န့ၣ် ယကသံကွၢ်နၤတၢ်တဲယၤမ့ၢ်တီ ပှၤဖဲလီၤန့ၣ် မိၣ်ဆိသ့ၣ်ဖိန့ၣ် အစုမုၢ်န့ၣ် အစုမုၢ်န့ၣ် ကါတဘိန့ၣ်န့ၣ် ပှၤဘီးကါတဘိန့ၣ် အိၣ်ညါဘျၢတူၢ်ဆးကျးဒၣ်တခီန့ၣ်, တၢ်ဟဲက့ၤကွၢ်တၢ်လၢအဖၢခိၣ်တကပၤန့ၣ် မ့မ့ၢ်လၢအစုမုၢ်ဆၣ်တဘိကါတဘိန့ၣ်န့ၣ်, တၢ်ကွၢ်လီၤတၢ်လိၤလၢ အဝဲတၢ်ဆၢလါတပၤန့ၣ်, ဝ့ၢ်ဖဲလီၤန့ၣ် မိၣ်ဆိသ့ၣ်ဖိ ကိးသူထီၣ်လံနၤ ပှၤတဲဝဲ, ပှၤကိးညါဒ်လၢနမၤစၢၤယၤဒ်နၤ ပှၤသကိးဧၢ ဝံသးစူၤလီၤပျါဘၣ်တၢ်ဂံၢ်ဆံးဘါစၢ် တၢ်သရူးတၢ်ကမၣ်သ့ၣ်တဖၣ်လၢယမၤကမၣ်ဘၣ်နၤန့ၣ်တဲဝဲ, မိၣ်ဆိလံတကံကွၢ်လီၤဒၣ်တဲ မိၣ်ဆိလံတကံဖီထီၣ်ဝဲဒၣ်မိၣ်ဆိသ့ၣ်ဖိအစုမုၢ်လၢကါ တၢ်ကွၢ်ထီၣ်ကဒါမဲာ်တဘိန့ၣ်န့ၣ် တၢ်ယူၤဝဲညါသီၣ်ညါပြးကနၤဖဲန့ၣ် မိၣ်ဆိသ့ၣ်ဖိဆံၣ်ဆါဘၣ်သးလံ တဘျီန့ၣ်ဒုး, မိၣ်ဆိသ့ၣ်ဖိတူၢ်တပ့ၢ်တူၢ်တပီလၢၤဘၣ်နၤ ပှၤ ဘၣ်ပိာ်ဝဲ မိၣ်ဆိလံတကံတဲအီၤ ဘၣ်ပိာ်လဲၣ်ကျၢၤသးဒၣ်တဆံး နစုဒ့လိၤထီၣ်ကဒါလံ တဘၣ်နီတမံၤဘၣ်, ဒီးလၢအိၣ်ဒီးအစုမုၢ်ဆၣ်တဘိဒံးနၤ တၢ်ကွၢ်တၢ်ဆးကျးဒၣ်တခီအံၤနၤ, ဖဲလီၤန့ၣ် မိၣ်ဆိလံတကံဖီထီၣ်ဒီးပှၤစုဒ့တခီန့ၣ် ထုးထံဃီန့ၣ် သီၣ်ဒီးပြးကနၤန့ၣ်, မိၣ်ဆိသ့ၣ်ဖိ ပှၤဟီၣ်ကိးပသူနၤ မိၢ်မိၢ်ဧၢ ပပၢ်ဧၢ မၤစၢၤတူၢ်တန့ၢ်ခီၣ်တကဲလၢၤဘၣ်နၤ တဘျီညါအံၤဒုး, ပှၤမိၣ်ဆိလံတကံကွၢ်ထီၣ်ဒီးမိၣ်ဆိသ့ၣ်ဖိမဲာ်တဲဝဲ, ဟီၣ်ကိးပသူဘှံးဘှၤရ့ၣ် နစုဒ့လိၤထီၣ်က့ၤခံဘိဒဲးလံတကၢ်လၢၤဘၣ်နၤ, မိၣ်ဆိသ့ၣ်ဖိပျၢၢ်လီၤစုအၢဒီး မ့ၢ်ကဲဃဲဒီးစုဒ့ခံဘိဟဲက့ၤလိၤထီၣ်က့ၤပြးအၢ တၢ်ဘျုးတၢ်ဖှိၣ်တဆံးဘၣ်နၤဧၢ ဖဲန့ၣ် မိၣ်ဆိသ့ၣ်ဖိဖီထီၣ်ဝဲဒၣ်နီၣ်က့ဖိတဘိန့ၣ်ဒုး ပှၤဖးန့ၢ်နၤ နီၣ်က့ဖိတဘိန့ၣ်ဒုး နဖျ့တၢ်ဒုးဆါဆွဲဆွဲနၤ, တၢ်ဖျ့ဃီၤဝဲဒၣ် မိၣ်ဆိသ့ၣ်ဖိခိၣ်သၣ်ဃံန့ၣ်ဒီး တၢ်ပူၤလီၢ်န့ၣ် ဆွါကနၤ တဲယယၤ, နလဲၤပာ်ယကသံၣ်ကသီဖဲလဲၣ်, နလဲၤပာ်က့ၤယဖဲတဘိန့ၣ်ဖဲလဲၣ်. ပှၤမိၣ်ဆိသ့ၣ်ဖိပျံၤထီၣ်တၢ်လံတဘျီန့ၣ်ဒုး အဘၣ်ယိၣ်န့ၣ်ထံၣ်မိၣ်ဆိလံတကံကမၤသံအီၤလီၤနၤ. မိၣ်ဆိသ့ၣ်ဖိတတဲဆၢတၢ်နီတမံၤအီၤလၢန့ၣ် မိၣ်ဆိလံတကံန့ၣ် ဖီထီၣ်ဝဲဒၣ်လၢမိၢ်ဂ့ၤသၣ်တကဝီၤနၤ, မိၢ်ဂ့ၤသၣ်လၢပှၤဟံၣ်ပူၤန့ၣ် ပှၤတိၢ်လီၤဝဲဂီၤကၠီလၢတကၠီန့ၣ် ကွၢ်ဝဲဒၣ်မိၣ်ဆိသ့ၣ်ဖိအခီၣ်ဒ့လိၤန့ၣ် ပှၤတၢ်ပူၤလီၢ်ဝဲတကိးဒုးဘၣ်မဲာ်နၤ, တၢ်ဖီထီၣ်ဝဲဒၣ်မိၢ်ဂ့ၤသၣ်တကၠီန့ၣ် တၢ်လဲၤဖုလီၤညီဝဲဒၣ်ဖဲမိၣ်ဆိသ့ၣ်ဖိအခီၣ်ပူၤလီၢ်တတီၤန့ၣ် တဘျီန့ၣ် မိၣ်ဆိသ့ၣ်ဖိကိးဘၣ်သူထီၣ်လံနၤ ယကတဲနၤ, ဝဲမၤပ့ၢ်လၢၤဘၣ် နအံၤဒုးကိၢ်အူကိၢ်ကဲကသံလီၤ မၤတပ့ၢ်လၢၤဘၣ်. ဖဲလီၤန့ၣ် မိၣ်ဆိသ့ၣ်ဖိကွၢ်ထီၣ်မိၣ်ဆိလံတကံမဲာ်တဲဝဲဒၣ်ဒ်လီၤနၤ, ဝံသးစူၤ, ဝံသးစူၤကၠီဒိၣ်ဧၢ, ဝံသးစူၤလီၤနီၤ. ဝံသးစူၤတၢ်ဒုး ဝံသးစူၤနၤသ့လၢၤဘၣ်. တဘျီညါဒုး ဝံသးစူၤက့ၤနၤသ့ တက့ၤဘၣ်က့ၤတခါလီၤ လၢဝံသးစူၤနၤတတဲက့ၤနၤဘၣ်လီၤ လၢဝံသးစူၤတတိၤလီၤ. မ့မ့ၢ်လၢအဂုၤအဂၤဒုးတဲနၤတဘၣ်တသ့နီတမံၤလၢၤဘၣ်. ပှၤ နဖဲတဘိန့ၣ်န့ၣ် ယလဲၤတုၤဝဲဒၣ်ပှၤသဝီတဖျၢၣ်န့ၣ် သဝီတဖျၢၣ်န့ၣ် တမ့ၢ်ပှၤသဝီကလီကလါဧါ, အိၣ်န့ၣ်ထဲပှၤဝံပှၤနါသဝီလဲၤလဲၤဒီး ပှၤကစၢ်ထီၣ်န့ၣ် ပှၤသဝီဖိထီၣ်န့ၣ် ဘုၣ်တၢ်ဝံတၢ်နါ ဘုၣ်တၢ်ကလူးတၢ်ကလၤ ပှၤနာ်က့ဒုးလၢအိၣ်အကျါအိၣ်တဂၤ အမံၤလၢစီၤပျဲသူတဝဲ. ပှၤစီၤပျဲသူတဂၤန့ၣ်ဒုး မၤတဂ့ၤတဲဝဲ ပှၤသဝီဖိန့ၣ် ဘုၣ်တၢ်ဝံတၢ်ကလၤနာ်က့သ့ၣ်, ဘုၣ်ဝဲဒၣ်ပိာ်မုၣ်ပိာ်တဃၣ်နာ်က့သ့ၣ်န့ၣ် ပှၤဘၣ်ပျံၤဘၣ်ဒုးဝဲဒၣ်စီၤပျဲသူတဂၤန့ၣ် မၤယုၢ်နၤတဝဲ. တၢ်ဟဲကၠီထီၣ်သးန့ၣ် တၢ်ဘီးသးကီၢ်သံၣ်သးကီၢ်ဘိကကၢ်အီၤဒီးတဝဲ. တၢ်ဟံးထီၣ်ဝဲဒၣ်နဖဲတဘိန့ၣ်ဘျီန့ၣ် တၢ်လ့ထီၣ်အကီၢ်ဘိလိၤတဝဲ. တုၤမ့ၢ်လၢတၢ်လ့ထီၣ်အကီၢ်ဘိလိၤဘျီန့ၣ်န့ၣ် ပှၤနၤ ပှၤသဝီဖိဒီသဝီန့ၣ်ဒုး သူၣ်ခုသးခုနံၤဝဲပျီကဒီပြးပြးတဘျီညါန့ၣ်န့ၣ် တၢ်တဲလီၤသးလၢပှၤမ့ၢ်အဲၣ်ဒိးလီၢ်ကီ မ့ၢ်အဲၣ်ဒိးဟဲဟံးက့ၤဒုး ကဘၣ်ဟဲဒုး ကဘၣ်ဟဲစးဝဲတၢ်ကူၣ်ဘၣ်ကူၣ်သ့ ကဘၣ်ဟဲဟံးက့ၤလီၤနၤ. ပှၤတဲဝဲဒၣ်လၢစီၤပျဲသူတဂၤန့ၣ်ဒုး နလဲၤမၤကလံကလံဒုး လိၣ်လဲၤလၢၤဘၣ်, နမ့ၢ်လဲၤဒုးနသံတ့ၢ်တဝဲ. ပှၤမိၤဆိလံတကံပှံၤဝဲဒၣ်ဘျီန့ၣ် မိၤဆိလံတကံဖီၣ်လဲၤကၠီထီၣ်ဒီးအံသၣ်ဖးဒိၣ်တကၠီန့ၣ် ဖူပျ့ၤပျုၤလီၤဝဲဒၣ်ဖဲ မိၤဆိသံးဖိအမဲာ်သၣ်တဲာ်လီၤန့ၣ်ဒီး တၢ်ဖူလီၤဒီးအံသၣ်န့ၣ် အခိၣ်သၣ်အစုဒ့ဒီဂၤန့ၣ် မိၤဆိလံတကံဖူလီၤဒီးအံသၣ်ဒီတဂၤန့ၣ် ဖူလီၤဝဲဒၣ်ဒီးပှၤစုဒ့ပူၤလီၢ်ခီၣ်ပူၤလီၢ်လၢန့ၣ်န့ၣ် ပှၤမိၤဆိသံးဖိဟီၣ်ကိးပသူတဖၣ်ဒၣ်န့ၣ် မိၤဆိသံးဖိလီၤကညီလၢအသူၣ်ကတဲာ်သးကထီၣ်တဲာ်ကသံလီၤနၤ တဘျီညါန့ၣ်ဒုး မိၤဆိလံတကံန့ၣ် ပှံၤတၢ်လံတဘျီညါ မိၤဆိလံတကံတဲလီၤတထံၣ်လီၤ. တချုးလၢမိၤဆိလံတကံကလဲၤဆူမဲာ်ညါဒံးဘၣ်န့ၣ် မိၤဆိလံတကံတဲအီၤ နတၢ်ဘူးတၢ်လဲန့ၣ် မ့ၢ်ဒၣ်ဝဲလီၤ. ပှၤသဝီဖိကျါန့ၣ် မၤဘူးနီတဂၤတဂ့ၤ မၤစၢၤနီတဂၤတဂ့ၤ အိၣ်သံဒၣ်ဝဲဖဲန့ၣ်န့ၣ်. ပှၤမ့ၢ်န့ၣ်ဘျီန့ၣ် မိၤဆိသံးဖိကွၢ်ထီၣ်ဝဲဒၣ်မိၤဆိလံတကံမ့ၢ်န့ၣ် တဲကၠီဧၢ ဝံသးစူၤလီၤ လီၢ်ခံလီၢ်လၢ်ဒုး နမ့ၢ်မၢအီၣ်သးကလဲၣ်ကလီၢ် မ့ၢ်ဘၣ်သံလၢနဃိန့ၣ် ယကသံကဒါဝဲလၢနဃိ နာ်က့တၢ်တဝီညါဒုး ဝံသးစူၤလီၤန့ၣ် တဘၣ်မၤသံတဂီၤယၤတဂ့ၤ. မိၤဆိလံတကံကွၢ်လီၤမဲာ်န့ၣ် တဲဝဲဒၣ် ယတမၤသံနၤဘၣ်, ယသိၣ်ဃီၣ်နၤလီၤမး အဃိန့ၣ်ဒုးဒီး ယတၢ်လဲၤကျဲအိၣ်ဒံး နတဘၣ်ပီၢ်ယခံလၢၤဘၣ်, ယတလိၣ်ဘၣ်နတၢ်မၤစၢၤလၢၤယံၣ်ဘၣ်, ယကလဲၤဒၣ်ဝဲလီၤ. ဖဲန့ၣ် မိၤဆိလံတကံလဲၤထီၣ်လၢသဝီသးပှၢ်ဖဲသဝီတဖျၢၣ်န့ၣ်အဟံၣ်န့ၣ်, တၢ်လဲၤထီၣ်လၢပှၤသဝီဟံၣ်ဘျီ ပှၤသဝီသးပှၢ်န့ၣ်ဟံၣ်ဘျီန့ၣ် တၢ်လဲၤသံကွၢ်ဘၣ်ဃးလၢသဝီအသီတဖျၢၣ်န့ၣ် တၢ်ဂ့ၢ်တၢ်ကျိၤတဘျီညါန့ၣ်န့ၣ်. ဘျီန့ၣ် ဖုသဝီသးပှၢ်န့ၣ် တၢ်ကိးထီၣ်ဝဲဒၣ်မိၤဆိလံတကံန့ၣ် ဝဲဒၣ် ဖိဒိၣ်ခွါဧၢ ဟဲထီၣ် ဟဲထီၣ်ဒီးဖါတံၢ်ကတဲနၤတၢ်ဂ့ၢ်တၢ်ကျိၤလီၤတံၢ်လီၤဆဲး အဃိန့ၣ်ဒီး ဖါတံၢ်န့ၣ်ပျံၤတၢ်ကယီကယီယံၤနၤ, လၢကတဲယနၤတၢ်ဝဲအံၤအဂီၢ်န့ၣ် အလါ မိၤဆိလံတကံကွၢ်ထီၣ်ဖါတံၢ်သဝီသးပှၢ်တမဲာ်န့ၣ် တဲဝဲဒၣ်တံၢ်ဧၢ, တဘၣ်သူၣ်ကိၢ်သးဂီၤ တဘၣ်ပျံၤတၢ်နီတမံၤတဂ့ၤ, တဘၣ်ကိၢ်ဘၣ်တဂီၤတဂ့ၤနၤ ဖါတံၢ်, တလိၣ်ဘၣ်, တဲယဖိဒိၣ်ခွါတၢ်ဂ့ၢ်တၢ်ကျိၤတစဲးဖိန့ၣ် ဖိဒိၣ်ခွါအဲၣ်ဒိးသ့ၣ်ညါနၤ. တဘျီန့ၣ် ဖါတံၢ်အန့ၣ်တဲအီၤ ဖိဒိၣ်ခွါဧၢ, တၢ်ကွၢ်ထီၣ်မိၤဆိလံတကံမဲာ်န့ၣ် ဖိဒိၣ်ခွါဧၢ, အဝဲဒၣ်သဝီတဖျၢၣ်န့ၣ်ဒုး အါတက့ၢ်လၢပှၤဘုၣ်တၢ်ဝံတၢ်ကလၤ, ပှၤဘုၣ်ပိာ်မုၣ်ပိာ်တဃာ် ပှၤသူတၢ်လၢအါတက့ၢ်လၢဒ်သိးတၢ်ဝံတၢ်ကလၤသ့ၣ်, ပှၤသူကသံၣ်ကသီအါဘျီန့ၣ် ပှၤမၤတၢ်ဘၣ်မဲာ်န့ၣ်သ့, ပှၤမၤတၢ်ကဒါမဲာ်န့ၣ်သ့, ပှၤမၤတၢ်ဒ်သိး ပှၤမၤတၢ်သ့မျိုးမျိုး သဝီတဖျၢၣ်န့ၣ်န့ၣ်, နာ်က့န့ၣ် ပှၤသဝီတဖျၢၣ်န့ၣ်ဒုး ပှၤမ့ၢ်လဲၤထီၣ်လ့လိၤန့ၣ် ပှၤတမံတ့ၢ်နီတဂၤဘၣ်. ပှၤမံတ့ၢ်တဘူၣ်ဘၣ်, ပှၤမ့ၢ်မံတ့ၢ်န့ၣ် အါတက့ၢ်ပှၤမၤသံဝဲ, ပှၤမ့ၢ်မံတ့ၢ်န့ၣ် အါတက့ၢ်လၢပှၤလီၤမၢ်ဝံၤလီၤ. အဃိန့ၣ် ပှၤမ့ၢ်လ့လိၤဘၣ်ကျဲတဘိ သဝီတဖျၢၣ်နာ်က့န့ၣ် အါတက့ၢ်လၢပှၤလဲၤဆူၣ်က့ၤဆူၣ်လီၤ. ပှၤမ့ၢ်လဲၤတလၢန့ၣ် ပှၤလဲၤမံဝဲလၢပှၢ်ပူၤလီၤ. ပှၤတမၤဖဲသဝီ ပှၤတမံသဝီတဖျၢၣ်န့ၣ် အပူၤနီတဂၤဘၣ်. အဃိန့ၣ်န့ၣ် ပှၤဖါတံၢ်ပျံၤယ့ အဃိန့ၣ်ဒီး ဖါတံၢ်တဲယနၤကန့ၣ်လီၤနၤ. တဘျီညါဒုး မိၤဆိလံတကံကွၢ်ထီၣ်ဖါတံၢ်န့ၣ်မ့ၢ် တံၢ် မ့ၢ်ကန့ၣ်ဒီးတၢ်ဘျုးတၢ်ဖှိၣ်လီၤ. ဘျီန့ၣ် မိၤဆိလံတကံဆိကမိၣ်လီၤသးအါ, တၢ်တဘျီညါဒုးလဲၤလၢသဝီကျဲဒုးလဲၤတသ့ဘၣ်, ကဘၣ်လဲၤလၢပှၢ်ကျဲနၤ, ကဘၣ်လဲၤလၢပှၢ်ဝဲ, ကလဲၤဃုခးဝဲဒၣ်တဘဲနၤ. မိၤဆိလံတကံန့ၣ် ဝံထီၣ်ဒီးကျိပဲပျိတခိၣ်န့ၣ် အဝဲတံၢ်လီၤတခိၣ်န့ၣ်န့ၣ် လဲၤလၢပှၢ်ပူၤတဂၤလီၤ. တကွဲလၢၤဝဲဒၣ်မိၤဆိသံးဖိတဂၤန့ၣ်လၢၤဘၣ်. မ့မ့ၢ်လၢမိၤဆိသံးဖိတဂၤန့ၣ်ဒုး စုဒ့ ကၢ်ခီၣ်ဒ့ကၢ်မဲာ်သၣ်တ့ၢ်တၢၤနၢ်တ့ၢ်တၢၤဝဲဒီး အဝဲမိၤဆိလံတကံဖူယါဒီးအံသၣ်ဒီးမိၢ်အံသၣ်တဘျီန့ၣ်န့ၣ် ပှၤတဘျီန့ၣ်ဒုး ကိးပသူဒဲးလိၤလီၤလၢသဝီတဖျၢၣ်န့ၣ်ပူၤန့ၣ် ပှၤမၤတဘၣ်လၢၤနီတဂၤလၢၤဘၣ်နၤ. မိၤဆိလံတကံန့ၣ် ကၢထီၣ်အခံလွဲၤလီၤ. တၢ်တဘျီညါန့ၣ်ဒုး မုၢ်ဆ့ၣ်ထီၣ်သီနံၤန့ၣ် လဲၤဝဲဒၣ်န့ၣ် လဲၤလၢပှၢ်ပူၤကျဲန့ၣ် လဲၤ လဲၤထီၣ်ကစၢၢ်တလူၢ် လီၤဒီးကစၢၢ်တလူၢ်, ထီၣ်ဒီးကစၢၢ်တလူၢ် လီၤဒီးကစၢၢ်တလူၢ်ဘျီန့ၣ်န့ၣ် တၢ်လဲၤထံၣ်လၢဒဲဃာ်သံတဖျၢၣ်နၤ. ဒဲတဖျၢၣ်န့ၣ်ဒုး တမ့ၢ်ဒဲ ယိယိဖိဘၣ်ဒဲဃာ်သံလၢပျၢၤပှၤတ့ဝဲန့ၣ် ပှၤနာ်က့ဒုး နကွၢ်ဒဲတဖျၢၣ်န့ၣ်ဒုး မ့ၣ်အူခုၣ်ကယီကယီန့ၣ်လၢဒဲပူၤန့ၣ် မုၢ်ဆိလံတကံဆိကမိၣ်ဒုး ပှၤဒဲတဖျၢၣ်ပူၤဒုး ကစၢ်ကပှၤကစၢ်ဒုးကဘၣ်အိၣ်တဂၤနၤ ဒီးတၢ်လီၢ်တတီၤဒီးကျဲဖိတဘိဒီး အိၣ်ညီပှၤခီထံဒီးလဲၤညီလီၤဂာ်ညီဖဲပှၤခီထံအလီၢ်န့ၣ် ဘၣ်ကၠီၣ် ပှၤခီလီၢ်ဘၣ်ကၠီၣ် ဘၣ်ကၠီၣ် ဘၣ်ကၠီၣ်ယါတခိၣ်န့ၣ်ဒီး ပှၤကလဲၤကွၢ်ညီဝဲဒၣ်ပှၤ ပှၤဒဲဃာ်သံ ပှၤဒဲတဖျၢၣ်ညီတဘျီနၤ မိၢ်ဆိလံတကံလဲၤထီၣ် မိၢ်ဆိလံတကံတချုးလဲၤထီၣ်လၢဒၢးဘၣ်န့ၣ် တၢ်ကိးဝဲဒၣ် hello ပှၤကညီဂၤဂၤလၢဟံၣ်ပူၤလၢဒဲပူၤန့ၣ် ကိးဝဲတဝီခံဝီကွၢ်ကၠူၣ်လၢတၢ်ကဆိန့ၣ် ပှၤမံနီၤတဂၤနၤ ပှၤသးပှၢ်မံနီၤဖဲန့ၣ်တဂၤ ဘျီန့ၣ်န့ၣ် မိၢ်ဆိလံတကံလဲၤထီၣ်လၢဖု အဝဲအိးထီၣ်တြဲၤကယီကယီလၢန့ၣ် တၢ်လဲၤဝဲဒၣ် တၢ်ကွၢ်လီၤဝဲဒၣ်ဖုသးပှၢ်မံနီၤဖဲန့ၣ်တဂၤ ဖုသးပှၢ်န့ၣ်မံဒီးလၢ ဒ်သိးပှၤမံနီၤဘၣ်ညီလၢပှၤနၢ်တုၤလီၤန့ၣ် နကိးလံလံတဟူဧါ ဖဲန့ၣ်ဆၢကတီၢ်န့ၣ် ဒီးဖဲလီၤဒီး မိၢ်ဆိလံတကံန့ၣ် လဲၤထီၣ်ဒၢးပူၤလီၤန့ၣ် မိၢ်ဆိလံတကံဆ့ၣ်နီၤဃဲကနၤ မိၢ်ဆိလံတကံဆ့ၣ်နီၤဃဲကနၤ ပှၤဘၣ်ဒီးလၢမူခိၣ်စူၤတၢ်ဧၢ တၢ်နံၤန့ၣ်ဒုး တၢ်စူၤတၢ်အုၣ်လီၤမူခိၣ်ခံးမူခိၣ်အုၣ်မူခိၣ်စူၤလီၤဒိၣ်အဃိန့ၣ်န့ၣ် ပှၤမိၢ်ဆိလံတကံကလဲၤဝဲဒၣ်လၢသဝီသီတဖျၢၣ်န့ၣ်ဒုး လဲၤတတုၤလၢၤဘၣ်နၤ တၢ်တကၠိဖိဖုသးပှၢ်န့ၣ်မံနီၢ်သးနၤ မုၢ်ဖုသးပှၢ်မံနီၢ်သးဒီးဖုးဆၢဖုးတၢ်ထံၣ်ထီၣ်ဝဲဒၣ်မိၢ်ဆိလံတကံန့ၣ် မၤကၢ်လီၤကစၢ်ဧၢ နၤအံၤဖုးဆၢဖုးဒီး ဖိဒိၣ်ခွါတၢ်လံၤခွါဧၢ နကလဲၤဖဲလဲၣ်နၤအံၤ မိၢ်ဆိလံတကံန့ၣ် တၢ်ကွၢ်လီၤဖုတၢ်န့ၣ် မ့ၢ်တဲဝဲဖုဧၢ ဝံသးစူၤလီၤနီၤ ယလဲၤဆူမဲာ်ညါဒုး ယလဲၤတပ့ၢ်လၢၤဘၣ်နၤ ပှၤဘၣ်မနုၤဃိလဲၣ်န့ၣ် ပှၤ ယကွၢ်ဒီးမူခိၣ်မဲာ်ဘ့ၣ်နာ်က့ ခံးအုၣ်ဒိၣ်ဒိၣ်တလၢဒီး မူခိၣ်ကၠီအူလီၤညီအဃိန့ၣ်ဒီး ယပိာ်တုၤယဟဲထီၣ်မဲာ်ညါဖဲနဒဲပူၤဒီး နဒၢးတဖျၢၣ်အပူၤဒီး မူခိၣ်စူၤလီၤညီရီၤရီၤအဃိန့ၣ်ဒီး ပှၤနၤဖုဧၢ ဝံသးစူၤလီၤ ပျဲအိၣ်ခုၣ်ဂီၤယၤဖဲနဟံၣ်ပူၤတကၠိဖိနတလီၢ်ဖိအီၤ မ့တမ့ၢ်ဒီးပျဲအိၣ်ယၤဖဲတနၤ ယကမံအိၣ်ကိးနၤတနၤအီၤ ဒီးဖုသးပှၢ်နာ်က့ ပှၤသူၣ်ဂ့ၤသးဝါယလီၤ အဝဲ ဒီးတၢ်လံၤဖိဒီးမံမံမံ ဆ့ၣ်နီၤဆ့ၣ်နီၤ ဖုကဖီနၤမ့ၢ် ဘျီန့ၣ် ဖုသးပှၢ်န့ၣ် ဖီဒုးအီၣ်ဝဲဒၣ်ဖီထီၣ်မ့ၤလံနၤ တၢ်လံၤခွါ ပကတိၢ်ထီၣ်လီၤမ့ၤခံတိၢ်ဘၣ်လီၤနီၤ မိၢ်ဆိလံတကံကွၢ်ထီၣ်ဖုန့ၣ်မ့ၢ် ဖုခံတိၢ်ဒုးအီၣ်တဘျဲဘၣ် နဘုဘ့ၣ် နဘုသးအိၣ်ဒံးကီးပှဲၤဘ့ၣ်ပှဲၤဖီလဲၣ်နၤအံၤ ဖုသးပှၢ်တဲ ဘုသးဒုးအိၣ်ဝဲဒၣ်နၤ အိၣ်ဒီးကဲဒံးနၤ လိၣ်ကိၢ်ဘၣ် ဒီးနမ့ၢ်အဲၣ်ဒိးလွံၢ်ဘ့ၣ်ယဲၢ်ဘ့ၣ်ဧါ ဃိးဘ့ၣ်ဧါ ဖီထီၣ်တတလီၤဧါ ဒီးမိၢ်ဆိလံတကံတဲဝဲဒၣ် ဖုကွၢ်လၢနၤန့ၣ် ဖီကွၢ်လၢနကပၢၤတြီၢ်န့ၣ် န့ၣ်ဘျီန့ၣ် ဖုတၢ်န့ၣ် ဖီထီၣ်မ့ၤလီၤ ဖီထီၣ်မ့ၤဖီထီၣ်ထံ ထိမ့ၤထံဃဲ ဃဲဘျီန့ၣ် ခွဲးလီၤမ့ၣ်အူဒၣ်ကပၤန့ၣ် ပှၤဃၣ်လီၤမ့ၤလံ ဃၣ်လီၤမ့ၤဘျီန့ၣ် တၢ်ကွၢ်ထီၣ်ဝဲဒၣ် အဝဲမိၢ်ဆိလံတကံမဲာ်န့ၣ် တၢ်လံၤခွါဧၢ နအဲၣ်ဒိးအီၣ်မတၤဒုးကသူလဲၣ်နၤ တၢ်သူတၢ်ဘီၣ်ဒုးတအိၣ်ဘၣ် ဖုနာ်က့ဒီး ကလဲၤဃုအီၣ်တၢ်လၢခိပိၢ်ပှၢ်ပူၤဒီး ဖုနာ်က့လဲၤဃုအီၣ်တၢ်တချုးတဒါလၢၤဘၣ် အဃိန့ၣ်ဒီး ပှၤဖုနာ်က့ဟးတပ့ၢ်တပီအါလၢၤဘၣ် ဖုယီၢ်ဒ့ဆါတၢ်ဆါတၢ်တဘျီညါ ဖုပှၢ်ဖုဟးတပ့ၢ်လၢၤဘၣ်နၤ အဃိဖုနာ်က့အဲၣ်ဒိးအီၣ်လၢတၢ်ဝံတၢ်ဆၢလၢ အဲၣ်ဒိးအီၣ်ညါလၢမ့ၢ်လံၣ်ဘီ အဲၣ်ဒိးအီၣ်လၢတၢ်ဖိညီ အဲၣ်ဒိးလၢသူခီၣ်ဒ့ဟီနၤဧၢဒၣ်အံၤ ဒီးအဲၣ်ဒိးအီၣ်လၢဝါမဲာ်အ့ၣ်ခါနၤဧၢ မၤကလဲၣ်နၤတၢ်လံၤခွါ အ့ဟ့ ဖု တလိၣ်ဘၣ်နၤ မိၢ်ဆိလံတကံန့ၣ် တၢ်ကွၢ်ထီၣ်ဖုဂၤန့ၣ် မ့ၢ်တဲဝဲဒၣ်ဖုဧၢ ယၤအံၤ ယမံၤလၢမိၢ် ယၤန့ၣ် မိၢ်ဆိလီၤ ဖုတလိၣ်ကိၢ်ဘၣ် ယကျိယဝၢ်န့ၣ်အိၣ်ဒၣ်ဝဲ ယကျိယဝၢ်န့ၣ်အိၣ်ခဲလၢာ်လီၤအဃိန့ၣ်န့ၣ် ယဖုန့ၣ် ယၤအံၤန့ၣ် မိၢ်ဆိလီၤအဃိန့ၣ်န့ၣ် ယကလဲၤတဲဝဲ တၢ်ဖီထီၣ်ဝဲဒၣ်ဖုသးပှၢ်န့ၣ် အခိၣ်မီၤဖး ခိၣ်မီၤတဘ့ၣ်နၤ ဖျီၣ်ထီၣ်ဝဲဒၣ် အဝဲဖုသးပှၢ်န့ၣ် ခိၣ်မီၤတဘ့ၣ်လီၤန့ၣ် လဲၤ တၢ်ဖီထီၣ်ဒီးအကျိ ပဲပျိလၢအကစီၤပျိ အဝဲတံၢ်လီၤလၢအကစၢ်စဲးစဲးလၢအကစၢ်ကၠီညီနုၢ်ဝဲတခိၣ်န့ၣ်န့ၣ် လဲၤလီၤနၤ တၢ်ဃီထီၣ်ထံဖိကျိခံန့ၣ် ကယီ ကယီလဲၤထီၣ်ကယီ ကယီ ကယီ ကယီလီၤန့ၣ် လဲၤထီၣ်တုၤလၢ ပှၤထံဖိကျိခံ ထံဒိၣ်လီၤမးဖးဒိၣ်မးလဲၣ်နၤ ခီတပၤလၢၤဘၣ်လံန့ၣ် ပာ်ဒုးလဲၤတပ့ၢ်လၢၤဘၣ် ဘၣ်ဟဲက့ၤခီက့ၤလံပာ်လၢနၤ တၢ်ဟဲက့ၤခီကဒါလၢဖုသးပှၢ်ဒဲတကပၤန့ၣ် တၢ်လဲၤထီၣ်ကယီကယီန့ၣ် လဲၤထီၣ်ကယီကယီလီၤန့ၣ် ကွၢ်လၢတၢ်သ့ၣ်ခံန့ၣ် ထံၣ်ညီဝါမဲာ်ခံဒုနၤ ဝါမဲာ်ခံဒုတပြဲဘၣ် မ့မ့ၢ်အဝဲတဒုန့ၣ်ဒုး လၢအဝဲတဒုန့ၣ်ဒုး ပှၢ်ဆံးဆံးဖိလီၤနၤ ပှၢ် ကိးဝဲဒၣ်န့ၣ် ကိးလိာ်သးန့ၣ် တကၠိဖိနၤ ဝါမဲာ်တကျါန့ၣ်ဒုး ဟဲကိးညီတၢ်ကပၤန့ၣ် တစှၤဘၣ်နၤ ဘၣ်ခးလၢအဖါတံၢ်တဒုဟီနၤ ဘၣ်ခးလၢအဖိတဒုဟီလဲၣ် မိၢ်ဆိလံတကံဆိကမိၣ်တၢ်ဆၢကတီၢ်န့ၣ် ဆွးဆွးဆိကမိၣ်တၢ်ဃဲဃဲယါန့ၣ်ဘျီန့ၣ် လၢတၢ်ဖီခိၣ်န့ၣ် လၢၢ်လီၤရံးသီၣ်တဖျၢၣ်နၤ ကျီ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  ဒီးတၢ်ခဲဒီးလၢၢ်လီၤတတိၢ်ဒီးလီၤရံးဒီးယါလီၤဟီ မိၢ်ဆိလံတကံန့ၣ် ပလဲၤသးဃဲကနၤ လၢၢ်တဖျၢၣ်န့ၣ် လဲၤလီၤညါလိၤလိၤဝဲဒၣ်လၢမိၢ်ဆိလံတကံဆၢထၢၣ်အလီၢ်မကီၢ်န့ၣ်န့ၣ် ပှၤကွၢ်လၢတၢ်ဖီခိၣ်နၤ ထံၣ်လၢတၢ်ဃိးဖါတံၢ်တဒုနၤ ဘၣ်မဲာ် မၤလၢတၢ်ဃီၤဖးတံၢ်တဒုဃီနၤ ကိၣ်ညါတစဲးဒီတစဲးနၤ, ဖုသးပှၢ်တဒု ကအီၣ်ဘၣ်မ့ၤ ကအီၣ်ဘၣ်ထံ ကအီၣ်ဘၣ်ကသူ ကအီၣ်ဘၣ်ဝဲဒၣ် တၢ်ဃီၤဒုဒု ကတ့တၢ်တဘျုးသီအဃိန့ၣ်ဒုး ပှၤမိၤဆိလံတကံၢ်ဂီၤထီၣ်လၢဒၣ်ဖဲခိၣ်န့ၣ် ကွၢ်ထီၣ်ဝဲဒၣ်တၢ်ဃီၤဖးတံၢ်တဒုန့ၣ်န့ၣ် ဖျဲးလီၤဝဲဒၣ်ပဲပျိကၠီၤပျိတီပျိတခိၣ်န့ၣ်န့ၣ် ဒံဟီၣ်ကနၤန့ၣ်န့ၣ်, ပှၤတၢ်ဃီၤဖးတံၢ်တဒုန့ၣ်ဒုး အိၣ်လၢကၢၢ်ကပၤလံဒီး ကစံၣ်ထီၣ်လၢတၢ်ဖီခိၣ် စံၣ်ထီၣ်တချုးဘၣ်န့ၣ် လီၤရ့ညီန့ၣ်, ဟဲလီၤရ့ညီ ကူလူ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 ကူဒီးနၢၤန့ၣ် ဘျးညီဒီးသ့ၣ်ဖိဝၣ်ဖိပျံၤမုၢ်ဆီၣ်ဘိန့ၣ်, ပှၤနတၢ်ဃီၤတဒုန့ၣ် ဒိၣ်ဝဲဒၣ်န့ၢ်သိးပနၢ်ဖးတံၢ်လၢအကီထီၣ်တဖျၢၣ်ခံဖျၢၣ်တဒုတဝဲ, ဖဲဘျီန့ၣ် မိၤဆိလံတကံၢ် တၢ်ဃီၤဖးတံၢ်န့ၣ် ဟဲလီၤရ့တုၤလၢအခီၣ်ထံးဘျီန့ၣ်, ပှၤနၤ ကဘၣ်ကူလီၤကါလီၤလီၤနၤ, ပှၤသးပ့ၤနီၣ်လၢဒီတဘ့ၣ်နၤ တၢ်က့ၤလီၤလံနၤ, က့ၤလီၤလၢဖုသးပှၢ်ဒဲန့ၣ် တဲဝဲဖုဧၢ, ယခးတၢ်ဃီၤန့ၢ်တဒုနၤ အဃိန့ၣ်ဒီး နကလဲၤပစ့ဧါနၤ လဲၤဝံစၢၤခံဂၤနၤ လၢချ့ကဲး, ဖုသးပှၢ်ဒီး မ့ၢ်ယါန့ၣ်ဒုး ကဲထီၣ်လံနၤ တၢ်လံၤခွါဧၢ, မိၤဆိလီၤတံၢ်နၤအံၤဒုး, ဖုသးပှၢ်န့ၣ် ဝံထီၣ်ဒီးအကုခံဒုန့ၣ်တဝဲ အအီၣ်ပခီၣ်ထံးဒုး ကးလၢယီၢ်ဒ့ဆါနၤဒုးဆါအံၤနၤ တဘျီညါဒုး ယီၢ်ဒ့ဆါလၢၤဘၣ်, ပျိဘျၢထီၣ်လၢာ် တၢ်ဝံထီၣ်ဒီးကုခံဒုန့ၣ်, ပှၤလဲၤထီၣ်လံနၤ မိၤဆိလံတကံၢ်လဲၤသွဲၣ်လီၤဝဲဒၣ်ခိၣ်သၣ်ဃံဧါ မတၤဒုးအမိၢ်ပှၢ်ခီၣ်ဒ့ကါလီၤဝဲဒၣ်ဒီးဖုသးပှၢ်ခံဂၤလီၤနၤ, ကယီကယီလီၤနၤ မၤလီၤဝဲဒၣ်သူၣ်အပှ့ၤအအ့ၣ်ခါမတၤခါန့ၣ်, ကၠီထီၣ်ဝဲ ဟဲက့ၤကၠီဝဲလၢကၠီတဝဲ တဘျီန့ၣ် ဟဲက့ၤလၢဖုသးပှၢ်ဒဲလီၤန့ၣ် ဖုသးပှၢ်တဲဝဲ တၢ်လံၤခွါဧၢ, မံၤအိၣ်ကိးဒံးဖုခံသီတဝဲ ဝံသးစူၤလီၤနၤ, ခဲမုၢ်ဆ့ၣ်ဒုးလဲၤဒံးတဂ့ၤ မံၤအိၣ်ကိးဒံးဖုဒီးဝံသးစူၤလီၤနၤ, ဖဲန့ၣ်ဘျီန့ၣ် ပှၤနၤနီၤ, မိၤဆိလံတကံၢ်န့ၣ်တဲဖုဧၢဒီး, နမ့ၢ်မံၤအိၣ်သကိးနၤဒုး ယကမံၤအိၣ်သကိးနၤဒံး, နသူၣ်ဂ့ၤနသးဝါတဘၢဘၢဒုး အဃိန့ၣ်ဒီး ဖုတၢ်လံၤဖိကမံၤအိၣ်သကိးနၤဒံးနၤ တဘျီညါဒုး ပှၤမိၤဆိလံတကံၢ်န့ၣ် တၢ်လဲၤကွၢ်လီၤဒၣ်ကပၤ တၢ်လဲၤကျီဟီညီဝၣ်ကလုၢ်တခိၣ်န့ၣ်န့ၣ်, တၢ်လဲၤကျီဝၣ်ကလုၢ်တခိၣ်န့ၣ် တၢ်ထ့န့ၢ်ဝဲဒၣ်ဃ့နၤ, ဃဲဃဲတၢ်ထ့န့ၢ်ဃ့တဘ့ၣ်တဘ့ၣ်လီၤန့ၣ် လၢဖုသးပှၢ်ဒဲခီၣ်ထံးန့ၣ် တၢ်လဲၤကိးကဲလီၤဒီးမ့ၣ်အူန့ၣ်, တၢ်လိၣ်ဃ့ထီၣ်န့ၢ်ဝဲဒၣ်တၢ်ဃီၤညၣ်န့ၣ် ဃဲဃဲဘျီန့ၣ်န့ၣ်, လၢဟါလီၤခီနၤ ဟါလီၤခီဘျီန့ၣ် မိၤဆိလံတကံၢ်န့ၣ် တဲယဝဲဒၣ်ဖုသးပှၢ်န့ၣ် တၢ်ဂ့ၢ်တၢ်ကျိၤဘၣ်ဃးလၢ အဝဲဒၣ်အကသံၣ်ကသီအဂ့ၢ်အကျိၤနၤ, လၢအဖဲတဘိန့ၣ် ပှၤဟံးဝဲဒၣ်, ဘျီန့ၣ် လဲၤတုၤဝဲဒၣ်ဖဲတၢ်လီၢ်တလီၢ်န့ၣ် မံၤဝဲဒၣ်သဝီတဖျၢၣ်န့ၣ် ပှၤမံၤလၢပျဲၢ်သူ ပျဲၢ်သူတဂၤန့ၣ်န့ၣ်, အဃိန့ၣ်ဒီး ပှၤဖုသးပှၢ်န့ၣ် တဲဝဲဒၣ်, ကွၢ်ထီၣ်ဝဲဒၣ်မိၤဆိလံတကံၢ်မဲန့ၣ် တၢ်လံၤဖိဧၢ ပှၤနတဲနတၢ်ခါန့ၣ်ဒုး, ပှၤဖုနာ်က့ဒုးသူၣ်ကိၢ်သးဂီၤကညီညီနၤဖးဒိၣ်ယဲန့ၣ်ဧါနၤ, ပှၤမတုၤလၢပျဲၢ်သူတဂၤန့ၣ်အိၣ်ဒုး, ပှၤနတၢ်န့ၣ်ဒုး ကီလၢနကလဲၤဟံးက့ၤဖးဆါညါ အဃိန့ၣ်ဒုး ပှၤ နာ်က့ဒုးတမံၤန့ၣ် ဖုကတဲနၤကယဲၢ်ဧါ ပှၤ, တလိၣ်ဘၣ် ဖုဟ့ၣ်ကူၣ်နၤ, မံၤအိၣ်ကိးဒံးဖုခံသီတဝဲ, မံၤအိၣ်ကိးဒံးဖုခံသီမ့ၢ်ဝံၤန့ၣ် ဖုကဟ့ၣ်ကူၣ်နၤတခါဘျီန့ၣ် ဖုကတဲနၤတၢ်တမံၤလီၤန့ၣ် ဖုမ့ၢ်ဘၣ်ပီနခံန့ၣ် ဖုကလဲၤပီနခံက့ၤနၤ, အဃိန့ၣ်န့ၣ် ဖုကတဲနၤ အိၣ်ကိးဒံးဖုခံသီတဝဲ, ဖုအဲၣ်ဒိးလၢနခးဃုခးအီၣ်ယဖုဒၣ်တသီခံသီဒံးနၤ, ဖုအဲၣ်ဒိးလီၢ်ကီအီၣ်မတၤလဲၣ်န့ၣ် ခဲခဲန့ၣ် တၢ်ဃီၤညၣ်အိၣ်လံ ဖုအဲၣ်ဒိးအီၣ်ခဲခဲန့ၣ် ဖုလီၢ်ကီအီၣ်ဝဲဒၣ် အဝဲဝါမဲာ်သၣ် ဝါမဲာ်အ့ၣ်ခါနၤဧၢတဝဲ, ဝါမဲာ်အ့ၣ်ခါဒီးလံၣ်ဘီတဝဲ လံၣ်ဘီကသူဒီး ဝါမဲာ်အ့ၣ်ခါကသူတဝဲ, မိၤဆိလံတကံၢ်ကွၢ်ထီၣ်ဖုသးပှၢ်န့ၣ်မ့ၢ် ဖု, တလိၣ်ဘၣ်နၤ မ့မ့ၢ်ဘၣ်ဃးလၢတၢ်ဃုအီၣ်ဃးအီၣ်တၢ်ခးအီၣ်မတၤအီၣ်သ့ၣ်တဖၣ်န့ၣ်ဒုး, တဘၣ်ကိၢ်တၢ်လၢတၢ်လံၤခွါဂီၢ်တဂ့ၤ တၢ်လံၤခွါဝၢ်ထီၣ်ဖဲမုၢ်ကၢၢ်န့ၣ် တၢ်လံၤခွါထံတၢ်ဟီ, ပှၤဆၣ်ဖိကီၢ်ဖိဖးအါနၤတၢ်လိၣ်အံၤ တၢ်ဝါမဲာ်န့ၣ် ပီလီၤညါသးခံတကဒိၣ်တကဒိၣ်ဒ်ဂီၢ်န့ၣ်, ဆိကမိၣ်လၢ လံၤဖိကခးဝါမဲာ်မုၢ်ကၢၢ်တဒုဒီး ကွၢ်လၢအဖးတံၢ်တဒုန့ၣ် ဖိဒိၣ်ကခးတၢ်လံၤဖိကခးမုၢ်ကၢၢ်ဒီး, အလါ, လၢၢ်လီၤရံးတဖျၢၣ်ညါ ကူလူကူလူကူလူ ကဘၣ်ယၤဟီဒီး ယပလဲသးတစဲး ယကွၢ်လၢတၢ်ဖီခိၣ်န့ၣ် တၢ်ဃီၤဖးတံၢ်တဒုဒု ပှ့ၤ နက့ရ့နကါရၢ်တဘၢဘၢန့ၣ်ဒုး ဆိကမိၣ်ဒုးဘၣ်ခးန့ၢ်ဆိဖုလၢတၢ်ဃီၤတဒုနၤ, တၢ်ဃီၤဒုးကဟးကတိၢ်ကီၢ်ဒုး စှၤကဲးအဃိန့ၣ်ဒုး ပှၤဘၣ်ဟးဃုကီတစဲးအဃိန့ၣ် ခးဆိညါလၢတၢ်ဃီၤတဒုန့ၣ်န့ၣ် ဒီးဖဲမ့ၢ်လီၤန့ၣ် ဖုတဲဝဲဒၣ်လၢဖုသးပှၢ်န့ၣ် တၢ်ကွၢ်ထီၣ်ဝဲဒၣ်မိၤဆိလံတကံၢ်မဲာ် တၢ်လံၤခွါဧၢ နခးလီၤတထံလၢ်တဝဲ, တၢ်လံၤဖိခးလီၤတထံလီၤနၤ, ခး, မ့မ့ၢ်လၢတၢ်လံၤဖိမိၤဆိအံၤဒုး, ပှၤခးတၢ်တထံၣ်တဒုန့ၣ် အသးန့ၣ် အသးဆွံလီၤနၤ, ပှၤဖုသးပှၢ်က့ၤကွၢ်နၤ မ့ၢ်နီၢ်ကီၢ်နၤအံၤ, ဖုသးပှၢ်လဲၤကွၢ်လၢတၢ်ကပၤ ပှၤတၢ်လဲၤကွၢ်ဝဲဒၣ်တၢ်သးတဖျၢၣ်န့ၣ် မ့ၢ်နီၢ်ကီၢ်ဒီးတဲဝဲ, နလိၣ်ချံတအိၣ်လၢတၢ်သးပူၤဒံးလီၤဒီး အိၣ်လၢတၢ်ဃီၤဖးတံၢ်ဒုးအသးပူၤဒံးလီၤဒီး ဟ့နၤ, တၢ်လံၤခွါနၤရၤနဆူၣ်ရၤလ့နၤ, ပှၤနစုဘျၢရၤလ့နၤ, တၢ်လံၤခွါတဲနၤလံ ဖုဧၢ မိၤဆိ မိၤဆိ နသ့ၣ်ညါဘၣ် မိၤဆိ, ဖုကတဲ တၢ်လံၤခွါကတဲနၤ, ဖုဧၢ ယမံၤလၢမိၤဆိလံတကံၢ်မီၤယၤအံၤ ယလံတကံၢ်လီၤနၤ ပှၤပ့ၣ်လ့က့ၤ, လံတကံဒၣ်ဝဲတဲဝဲ မ့ၢ်လံတကံလၢအလီၢ်ဘၣ်ကျဲဘၣ်န့ၣ် တဘၣ်နီတမံၤဘၣ်န့ၣ် ဖုသးပှၢ်ကွၢ်ထီၣ်ဝဲဒၣ်မိၤဆိလံတကံမဲာ်န့ၣ်တဲ အိၣ်ခ့ တဘၣ်နီတမံၤဘၣ် တၢ်လံၤခွါ. ဖဲန့ၣ်န့ၣ် မုၢ်ဆ့ၣ်ထီၣ်အသီတနံၤဘျီန့ၣ် မိၤဆိလံတကံန့ၣ် ဒ်သိးဝဲဒၣ်ဖုသးပှၢ်တၢ်တဲအီၤန့ၣ် သးအဲၣ်ဒိးအီၣ်ဝဲဒၣ်ဝါမဲအ့ၣ်ခါတဲဝဲ, အဲၣ်ဒိးအီၣ်ဝါမဲအ့ၣ်ခါဒီးလံၣ်ဘီအ့ၣ်ခါတဲဝဲအဃိန့ၣ်ဒီး မိၤဆိလံတကံမုၢ်ဝါဝါတဝါဝါန့ၣ် ဝံထီၣ်ဒၣ်ပဲပျိတခိၣ်န့ၣ် ဖျိးလံတဲဝဲ, ဂီၤမးလံၣ်ဘီလီၤအီၣ်တၢ်ဆၢကတီၢ်န့ၣ်န့ၣ် တၢ်လဲၤထီၣ်ဖီထီၣ်ဒီးထံကျိဖိတဘိန့ၣ် လဲၤထီၣ်ဃဲ ဃဲ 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 တၢ်လဲၤထံၣ်လၢယၤကျါတပူၤနၤ, ယၤကျါတဃၢၤန့ၣ်ဒုးတစှၤဘၣ်, ယၤတဃၢၤန့ၣ်ဒုးတပြဲဘၣ်နၤ, နကွၢ်န့ၣ် အိၣ်ညါယၤဒီကပၤန့ၣ် လံၣ်ဘီကိးသီၣ်လံနၤ ဂီၤဂီၤသီသီန့ၣ် လံၣ်ဘီဟဲအီၣ် ယၤသၣ်မံနၤဧၢ, ယၤဒိၣ်ခိၣ်သၣ်ယၤသၣ်မံယါန့ၣ်န့ၣ်, မိၤဆိလံတကံဒွးဘၣ်မဲာ်နၤဒၣ်ဝဲဒုး လဲၤထီၣ်ကဲမဲာ်လီၤနၤ. မိၤဆိပိာ်ထီၣ်ထံ မိၤဆိလံတကံန့ၣ် ပိာ်ထီၣ်ထံကျိန့ၣ် ဃဲဃဲပိာ်လၢယၤဒုၣ်ကျါန့ၣ် ယၤကျါန့ၣ် ဃဲဃဲတဲဝဲဒၣ် ယၤဒုးန့ၣ် အိၣ်မျိုးမျိုး ယၤဃံၣ်ဧါ အိၣ်ယၤဝါ အိၣ်ယၤပျၢ် အိၣ်ယၤဒုးအိၣ်မျိုးမျိုး ယၤကလုာ်ကလုာ်နၤ. ဖဲလီၤန့ၣ် မိၤဆိလံတကံပှၤကွၢ်ဒၣ် သူခီၣ်ဒ့တဒုတပြဲမုၢ်နၤ, အဟ့ခးဆိလၢသူခီၣ်ဒ့ဒု လံၣ်ဘီဒုခးဒံးဘၣ်နၤ. ပှၤမိၤဆိလံတကံပျၢ်ထီၣ်လၢသူခီၣ်ဒ့ဒုန့ၣ် နပာ်ကနၤန့ၣ် ဖဲန့ၣ်န့ၣ် သူခီၣ်ဒ့ဒုန့ၣ် တဟိးနီၢ်ကဲလီၤလီၤတဲာ်ဖၢကနၤလၢ ယၤဒုၣ်ခီၣ်ထံးန့ၣ် ဖီ ဘျီန့ၣ် မိၤဆိလံတကံလဲၤကွၢ်နၤ တၢ်ဒုးခးဘၣ်လၢခိၣ်သၣ်ဃံဂီၤလဲၣ်. ဘၣ်ခိၣ်သၣ်ဃံနာ်က့သ့ၣ်တဘၣ်နီတမံၤဘၣ်နၤ. မိၤဆိလံတကံကွၢ်လီၤဒီးတၢ်ကပၤ လံၣ်ဘီခံဒု ဟဲထီၣ်ညါခံဒုန့ၣ် ပိာ်လီၤညါသးခံဘိဘိန့ၣ်ဧၢနၤ. မိၤဆိလံတကံန့ၣ် တံၤလီၤဝဲဒၣ်အဝဲ တံၤလီၤတခိၣ်န့ၣ်န့ၣ် မၤဝဲဒၣ်တရံးဖိအါအါလီၤနၤအဃိန့ၣ်န့ၣ် ပှၤလံၣ်ဘီခံဒုတကဘၣ်လီၤတဲာ်ခံဒုဒၣ်နၤ. လၢလီၢ်ခံနၤ ဟဲပိာ်လိာ်သးခံခံဒုဒၣ်နၤ လံၣ်ဘီခံဒု ဟဲလွံၢ်ဒုတဘျီန့ၣ်. ဖဲဘျီန့ၣ် လံၣ်ဘီလွံၢ်ဒုန့ၣ် ပိာ်လိာ်သးခံဘိဘိလွံၢ်ဒုန့ၣ် ကၠီၤစူၤလိာ်သးကအိၣ်လီၤတထါတထါနၤ အိၣ်လွံၢ်ဒုညါ. ဖဲလီၤန့ၣ် မိၤဆိလံတကံပျၢ်ထီၣ်ဒ်တထံၣ်ဃီန့ၣ် ဒံးဟီကဒါန့ၣ်န့ၣ် ပှၤလံၣ်ဘီလွံၢ်ဒုန့ၣ် လီၤပဲာ်ညါဖီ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  ပှၤလီၤတဲာ်လၢတၢ်ခီၣ်ထံးန့ၣ် လွံၢ်ဒုဒဲးပြါကနၤ. ပှၤမိၤဆိလံတကံလဲၤကွၢ်လီၤ လံၣ်ဘီလွံၢ်ဒုဒု အိၣ်ညါဖးတံၢ်လံတကံလွံၢ်ဒုနၤ အသးနါပှၢ်န့ၣ် အိၣ်ညါဂီၤယုၢ်ကနၤ. လၢအဝဲတဒုန့ၣ်ဒု ပှၤအိၣ်ညါဂီၤသူယုၢ်လံအသးနါပှၢ်ဒု လံၣ်ဘီသးပှၢ် ကအိၣ်လၢအနံၣ်ခံနံၣ်လံအသိးလံၣ်ဘီရၢန့ၣ်ဒု ဆိကမိၣ်ဒု ကွၢ်လီၤဒံၣ်ချံအိၣ်ညါဖးတလဲဒံၣ်ကိးလွံၢ်ဒုဒဲးန့ၣ် ပှၤတဘျီမိၤဆိလံတကံဒွးနၤ ဖုရၤဒုအိၣ်တ့ၢ်လီၤ ဝါမဲတဒုလီၤနၤ. ကွၢ်တကၠိဖိနၤ မိၤဆိလံတကံထီၣ်ဒီးလၢတၢ်ဖၢခိၣ်လဲၤထီၣ်ယီယီ လဲၤဖီၣ်ထီၣ်ယီယီဒီးကွၢ်ဒီး ဝါမဲတပြၢဒုတစှၤဘၣ်နၤ ပိာ်လီၤညါသးခံအိၣ်ညါဒု 20 30 န့ၣ် တဝဲဝါမဲတဒူၣ်ဒုတစှၤဘၣ်နၤ. ဒီးပှၤသူၣ်က့သးပှၢ်လၢပျၢၤကၠိန့ၣ်ဒု တၢ်ဖိတၢ်လံၤကအိၣ်ကဲဃဲၤဒ်နၤ. ဖဲန့ၣ်န့ၣ် မိၤဆိလံတကံန့ၣ် ကွၢ်လၢလၢအခိၣ်ဖးဒိၣ်ကတၢၢ်တဒုန့ၣ်ဒု ပှၤဝါမဲတဒုဒုတပြဲဘၣ်နၤ. ဖဲမီန့ၣ် မိၤဆိလံတကံလဲၤဃီၤယီယီန့ၣ် မိၤဆိလံတကံလဲၤဃီၤယီယီဒီး ယီဘၣ်ဒီးဝၣ်ဃးတဒူနၤတဝဲ သီၣ်ဒီးပြးထးဝၣ်ဃးတဒူဒီးလီၤရံးညီပရီကရီကရီကရီ ဝါမဲတဒူန့ၣ်ဒု ကအံၣ်ထီၣ်လၢကၠီ ကအံၣ်ပကိးလီၤညါ ကိးကွၢ်ကွ့ကူကွံကူကွ့ကွၢ်န့ၣ် က့ၤက့ၤထီၣ်လၢတၢ်ကပၤလံနၤ. မိၤဆိလံတကံဆိကမိၣ်တၢ်တခါဒုတပ့ၢ်ဘၣ်နၤ ကဘၣ်ထၢထီၣ်က့ၤဆိလၢတၢ်ဖိတၢ်လံၤလီၤတဲာ်ကျါအံၤနၤ. တၢ်ထၢထီၣ်ဝဲဒၣ်သူခီၣ်ဒ့ဖးတံၢ်တဒုန့ၣ် ဒီးလံၣ်ဘီဖးတံၢ်လွံၢ်ဒုန့ၣ် ဃဲကနၤ ဆွံနုာ်လၢထၢၣ်ပူၤလီၤန့ၣ် လူၤဝဲလီၤနၤ. လူၤကၠီဒီးလံနၤ. လူၤကၠီဒီးဝဲဒၣ်ဝဲ ဝါမဲဖးတံၢ်တဒုန့ၣ်န့ၣ် လဲၤကၠီကၠီယီကယီ လဲၤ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 ကွၢ်ဝဲဒၣ်ကပၤလီၤန့ၣ် အီ ဝါမဲတဒုန့ၣ် အိၣ်လၢသ့ၣ်ဒ့တြၢ်ပူၤမးဧၢနၤ. တၢ်အီၣ်ဝဲဒၣ်ယၤသၣ်မံန့ၣ် ဘှၢဘှၢ တၢ်အီၣ်ဝဲဃဲဃဲဘျီန့ၣ် မိၤဆိလံတကံတၢ်လၢမိၤဆိန့ၣ် ဟးခးတၢ်ပီၢ်န့ၣ် ဟးတသီၣ်ဘၣ်နၤ. ဟးကၠီတၢ်ကယီကယီလီၤ. ဘျီန့ၣ်န့ၣ် တၢ်ဂီၤထီၣ်တၢ်တံၤထီၣ်ဝဲဒၣ်လိချံန့ၣ်ခံဖျၢၣ် တဘျီညါန့ၣ်ဒု တမၤတဖျၢၣ်လၢၤဘၣ်နၤ. မၤဒီးတရံးဖိဘၣ်တကၠီၤအံၤနၤ. ပှၤတဘျီညါန့ၣ် တံၤလီၤကျိဝံၤဘျီန့ၣ် ဂီၤထီၣ်ဝဲဒၣ်ကျိန့ၣ် လိၤလိၤဝဲဒၣ်လၢဝါမဲဖးတံၢ်တဒုန့ၣ် အချၢဃံဆ့ဝဲဒၣ်လိၤလိၤဝဲဒၣ် အချၢဃံထၢတၢၤဆိပူၤန့ၣ် ဒွးဒုတထံၣ်ဃီလၢဖၢလီၤမးဝဲဒု ဘျီန့ၣ် မိၤဆိလံတကံပျၢ်ထီၣ်လံနၤ. ပျၢ်ထီၣ်ဒီးကျိတထံၣ်ဃီန့ၣ် ပှၤလၢန့ၣ်ဒုန့ၣ်လီၤတဲာ်ဖၢအံၤလီၤနၤ. တုၤမ့ၢ်လၢဝါမဲဖးတံၢ်ဒုန့ၣ်လီၤတဲာ်ဘျီန့ၣ်န့ၣ် တဝဲဝ့ၢ်ဝါမဲဖိလၢတၢ်ဖၢခိၣ်လီၤန့ၣ်ဒု ကိးပသူညါပီပီန့ၣ် ဒီးလၢအကျါန့ၣ် ဝါမဲဖိတဒုန့ၣ် ဟဲစံၣ်လီၤညါထူတူတူတူ ဟဲစံၣ်လီၤညါတုၤဝဲဒၣ်လၢမိၤဆိလံတကံအခီၣ်ထံးလီၤန့ၣ် ဝ့ၢ်တၢ်ဆ့ၣ်နီၤဟီၣ်နၤဝဲတဝဲ, ပှၤ ဝါမဲာ်ဖိဒုန့ၣ် ဆ့ၣ်နီၤဟီၣ်ကိးပသူညါ, လၢကျီကျါဒုတသ့ၣ်ညါဘၣ်, ကိးဟီၣ်ကိးသယါလဲၣ်ဒုတသ့ၣ်ညါဘၣ်, တၢ်တဲဝဲဒၣ်လၢအဆ့ၣ်နီၤဟဲဆ့ၣ်နီၤဟီလီၤနၤ. တဘျီန့ၣ် မိၤဆိလံတကံကွၢ်, မိၤဆိမၤလံတကံမၤတဘၣ်လၢၤဘၣ်, ဝံသးစူၤလီၤ, မိၤဆိလံတကံတဲအီၤဝံသးစူၤလီၤနၤ, က့ၤထီၣ်က့ၤဝံၤလၢသုသမူသကိးကျါန့ၣ် က့ၤဝံၤက့ၤကွံာ်, ယကကၠီဝဲဒၣ်နပၢ်နဖါတံၢ်ဘၣ်သ့ၣ်ညါဘၣ်တဒုန့ၣ်, က့ၤဝံၤက့ၤဝံၤ, ပှၤ ဖဲန့ၣ်ဘျီန့ၣ် တဲဝဲဒၣ်လၢ မ့မ့ၢ်လၢ ဝါမဲာ်ဖိဒုန့ၣ်တက့ၤဘၣ်နၤ, တုၤမ့ၢ်လၢဝါမဲာ်ဖိဒုန့ၣ်တက့ၤဘၣ်ဘျီန့ၣ်န့ၣ် ပှၤမိၤဆိလံတကံဆိကမိၣ်တၢ်ကိးလံနၤ, မၤယါတဂ့ၤသု, နၤအံၤဒု, နတကဘၣ်တကပၤဒံးဘၣ်, အီၣ်နၤတဝံၣ်ဒံးဘၣ်နၤ, အ့ဟ့, မိၤဆိလံတကံဒွးက့ၤဘၣ်ဆိနၤ, မိၤဆိလံတကံကၠီထီၣ်ဝဲဒၣ်အဝဲ အဝဲဝါမဲာ်ဖါတံၢ်ဒုန့ၣ်ဘျီန့ၣ် က့ၤလီၤလီၤ. တၢ်ထၢၣ်ပူၤန့ၣ်ဒု ဝံတၢ်ဘျဲဝံနၤ, လံၣ်ဘီလွံၢ်ဒုဒီး သူၣ်ခီၣ်ဒ့ဖါတံၢ်တဒုဒီး အဝဲ ဝါမဲာ်ဖါတံၢ်တဒုန့ၣ် ဖျိးလီၤက့ၤလီၤတုၤလၢဖုသးပှၢ်ဒဲန့ၣ်, ကွၢ်လၢတၢ်လီၢ်ခံဒီး ဝါမဲာ်ဖိဒုဟဲကံၣ်ကဲၤရ့ၤကဲၤရ့ၤလၢလီၢ်ခံနၤ, ဟဲကဲၤရ့ၤကဲၤရ့ၤကဲၤရ့ၤတၢ်လီၢ်ခံန့ၣ် ဟဲလီၤန့ၣ် ဟဲထီၣ်ဒီးလၢဖုသးပှၢ်ဒၢးဝံနၤ, ဝါမဲာ်ဖိတဒုန့ၣ်န့ၣ်, ကၢ်လဲၣ်ဟီ, မိၤဆိလံတကံတဲဝဲဒၣ်ဖုသးပှၢ်, ယဲၢ်နကွၢ်ဒီးတၢ်ဖိတဒုယဲၢ် ဟဲပိာ်ခံတုၤဒီးလၢဒၢးဒဲပူၤဒီးကၢ်လဲၣ်နၤ, အဟ့ၣ်ဖုသးပှၢ်တဲဝဲတလိၣ်ဘၣ်, ဟဲဟဲဒၣ်ဝဲ မ့ၢ်ဘၣ်မ့ၢ်ဒိၣ်ထီၣ်မ့ၢ်ဘၣ်တ့အီၣ်ဖီမ့ၢ်သ့ဘၣ်ဖီလိာ်ဃုလဲၣ်, တၢ်သူမုၢ်တဝၢ်ဒုးဖုဖီဃုလၢကၠီဒၣ်ဝဲဒုး ဖုသးပှၢ်ကွၢ်ထံထံအါ, ဝါမဲာ်ဖိတဒု မဲာ်သၣ်ချံအိၣ်တခီတမံၤလဲၣ် အိၣ်ညီသူတခီ, အဝဲဂီၤတခီနၤ, အဟ့, ဖုသးပှၢ်ကွၢ်ထီၣ်ဝဲဒၣ်မိၤဆိလံတကံမဲာ်တဝဲ, တၢ်လံၤဖိနကွၢ်ဝဲဒၣ်အံၤ, ဒီး ဝါမဲာ်ဖိတဒု အမဲာ်သၣ်ချံအိၣ်တခီတမံၤလဲၣ် အိၣ်ညီသူတခီ ဂီၤတခီယဲၢ်လဲၣ်, မိၤဆိလံတကံကွၢ်ထံလီၤညါဂ့ၤယီယီ, အ့ တၢ်ဒုးအ့ထီၣ်အမဲာ်ဒ်လီၤပျံၤတၢ်လံနၤ, ဝါမဲာ်ဖိတဒု အ့ထီၣ်မဲာ်, အခိၣ်အဆူၣ်တရၢၣ်န့ၣ် ဆိၣ်ထီၣ်ညါကၠီ, ဆိၣ်ဘျၢယုၢ်နၤန့ၣ် အဆိၣ်တရၢၣ်န့ၣ်န့ၣ်, ဆိၣ်ဘျၢယုၢ်ထီၣ်ညါပြးကနၤ မဲာ်သၣ်ချံန့ၣ် အိၣ်ညါဂီၤတတိၢ်သူတတိၢ်ဘျီန့ၣ် အ့ထီၣ်မဲာ်န့ၣ် အိၣ်ညါပြံယုၢ်နၤ မဲာ်ဖးထီလဲၣ်လဲၣ်. အ့ မိၤဆိလံတကံကွၢ်ထီၣ်ဖုသးပှၢ်န့ၣ်မဲာ်တဲဝဲဖု, တၢ်တဒုဒုတမ့ၢ်ဝါမဲာ်ဖိလၢၤဘၣ်လဲၣ်, မ့ၢ်နာ်ကတၢ်ကစူၤတၢ်ကစၢ်ဝဲ မ့ၢ်ပှၢ်ကစူၤပှၢ်ကစၢ်ဝဲနၤ, တကၠိၢ်ဖိဘျီန့ၣ်, တဲဝဲဒၣ်ဝါမဲာ်ဖိတဒုန့ၣ်, တၢ်ဖုလီၤလၢဒဲခီၣ်ထံးဆီနၤ, တၢ်ဖုလီၤဒဲခီၣ်ထံးဆီဘျီန့ၣ်န့ၣ် တသီၣ်တသဲလၢၤဘၣ်. အဟ့, မိၤဆိလံတကံတဲဝဲ တၢ်အီၣ်န့ၣ် ပဘၣ်အီၣ်လီၤ, ကးရ့ဖု လိၣ်ကိၢ်လိၣ်ဂီၤဘၣ်. ဖုသးပှၢ်တဲဝဲ နဘၣ်ပျံၤမနုၤလဲၣ်တဲဝဲ နဘၣ်ကိၢ်ဘၣ်ဂီၤတၢ်တက့ၢ်နၤ. ဘျီန့ၣ် ဒီဖုလံၤခံဂၤန့ၣ် မိၤဆိလံတကံဒီးဖုသးပှၢ်ခံဂၤန့ၣ် ယါဒီးလံနၤ, ယါတၢ်ဃဲဃဲဘျီန့ၣ်န့ၣ်, ကိးလီၤကးလီၤဝဲဒၣ်လံၣ်ဘီ ဖီဝဲဒၣ်လွံၢ်ဘီလွံၢ်ဒုန့ၣ် ဖီဝဲတဘျီဃီလီၤနၤ. မ့မ့ၢ်လၢ သူၣ်ခီၣ်တဒ့တဒုန့ၣ်ဒီး ဝါမဲာ်တဒုန့ၣ်ဒု ကးဃ့ထီၣ်ဝဲလၢဒဲခီၣ်ထံးန့ၣ် ကွၢ်လီၤလၢကွၢ်စူၣ်လီၤလၢဒဲခီၣ်ထံးန့ၣ် ပှၤ ဝါမဲာ်ဖိတဒုအိၣ်ဒီးဖဲဒဲခီၣ်ထံးလီၤနၤ တမ့ၢ်ဘၣ်တၢ်အံၤဒု, တၢ်လဲၤလိၣ်ယါလဲၣ်နၤ မၤကလဲၣ်တၢ်အံၤ. ဖုသးပှၢ်တဲလိၣ်ဘၣ်နၤတၢ်လံၤဖိ, ပအီၣ်မ့ၤအီၣ် အီၣ်လံၣ်ဘီညၣ်ကးကးန့ၣ်, ပှၤဖုသးပှၢ်နာ်က့ နတဲလီၤအမဲာ်တပီၤဒံးဘၣ် ဖုသးပှၢ်န့ၣ် အီၣ်ဒၣ်ဝံၣ်လၢတၢ်မၤဒံးလီၤနၤ. အီၣ်ဒၣ်ဝံၣ်လၢတၢ်မၤတၢ်မၤ အီၣ်ဝံၣ်ဒ်သိးလၢလံၣ်ဘီညၣ်မၤမၤန့ၣ် အီၣ်ဝဲဝံၣ်ယါနီၤလီၤနၤ. ဘျီန့ၣ် ပှၤတၢ်ကွၢ်ထီၣ်ဝဲဒၣ်မိၤဆိလံတကံမဲာ်န့ၣ် ပှၤတၢ်လံၤဖိဧၢ နၤဒုးထံဆါနၤ. အဃိန့ၣ်ဒုး ဒ်သိးဖုအီၣ်ဘၣ် ဖုအီၣ်ဘၣ်တၢ်လံအသိးန့ၣ်ဒုး ဖုကမၤစၢၤက့ၤနၤယလီၤနၤ. ဘျီန့ၣ် မုၢ်ဆ့ၣ်ထီၣ်သီတနံၤန့ၣ် ဖုသးပှၢ်ကွၢ်လီၤဝဲဒၣ်မိၤဆိလံတကံမဲာ်န့ၣ် တဲဝဲဒၣ်လံၤဖိဧၢ, တချုးလၢနကလဲၤလၢတၢ်ဝံတၢ်နါသဝီတဖျၢၣ်ဒံးဘၣ်န့ၣ်, နတချုးလၢနကလဲၤထံၣ်လိာ်သးဒီးပျဲၢ်သူတဒုတဂၤန့ၣ် အိၣ်ဒံးဘၣ်န့ၣ် ဆၢကတီၢ်န့ၣ်န့ၣ်, ဖုနာ်က့ဖုကအဲၣ်ဒိးဟ့ၣ်နၤတၢ်တမံၤယ့ၢ်မး. ဖုကတဲနၤ, ဖုနာ်က့ဒုး တမ့ၢ်ကီးလၢဖုကျၢၤဖုခီအံၤဘၣ် နာ်က့ဒုး ဖုကဟ့ၣ်နၤတၢ်တမံၤနၤ. ဆ့ၣ်နီၤ တၢ်လံၤဖိဆ့ၣ်နီၤ. မိၤဆိလံတကံန့ၣ်ဆ့ၣ်နီၤလီၤတၢ်တဘျီန့ၣ်, မိၤဆိလံတကံဆ့ၣ်နီၤလၢဖုသးပှၢ်န့ၣ် အမဲာ်ညါလီၤန့ၣ် ဆ့ၣ်နီၤဂီၤကံၣ်လီၤခီၣ်ဃဲဃဲဆိးလီၤခိၣ်လၢဖုသးပှၢ်တၢ်န့ၣ် အမဲာ်ညါန့ၣ်. ဘျီန့ၣ် ဖုသးပှၢ်န့ၣ် တဲဝဲဒၣ် ဖုသးပှၢ်တၢ်န့ၣ်အီၤ တၢ်ဘုးထီၣ်လၢအလၣ်ခိၣ်န့ၣ် တၢ်ဘုးထီၣ်တၢ်သီၣ်ဃဲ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 တခါနၤ. တၢ်ဘုးထီၣ်တၢ်သီၣ်ဃဲဃဲဘျီန့ၣ် တၢ်ထုးလီၤထၢၣ်ဖိဖဲန့ၣ်တဖျၢၣ်ယဲနၤ. တၢ်ထုးလီၤထၢၣ်ဖိဖဲန့ၣ်တဖျၢၣ်ဘျီန့ၣ်န့ၣ် တၢ်ကွၢ်လီၤထၢၣ်ဖိတဖျၢၣ်န့ၣ်အပူၤန့ၣ် အိၣ်ဒီးသိနၢမူဖဲန့ၣ်တကိးနၤ. သိနၢမူတကိးန့ၣ်ဒုး နၢမူဒၣ်န့ၣ်ညါန့ၣ်တဲဝဲ, နၢမူတပှၢ်တၢၢ်န့ၣ် တဲဝဲဒၣ် နနၢတပှၢ်တၢၢ်န့ၣ် နဘိကသးပ့ၤနီၣ်ဝဲနသးဟီတဲဝဲ, နန့ၢ်ထံလီၤ နနၢမူဘၣ်သိနၢမူတကိးန့ၣ် နဘိကသးပ့ၤနီၣ်ဘၣ်နသးတဲဝဲ. အဃိန့ၣ်ဒီးဖုသးပှၢ်န့ၣ် တၢ်ဟ့ၣ်လီၤဝဲဒၣ်ဆူ အဝဲတၢ်လံၤဖိမိၤဆိလံတကံအိၣ်န့ၣ်, ပှၤမိၤဆိလံတကံဖီထီၣ်ဝဲဒၣ်ဖုသးပှၢ်သိနၢမူတကိးလီၤန့ၣ် တဲဝဲဖုနကဘၣ်မၤယါလီၤ နသိတကိးနၢမူတၢ်လဲၣ်နၤ. အါ ဖုဟ့ၣ်နၤလီၤနၤ, နမ့ၢ်လဲၤလီၤပှၤသဝီဖိခဲကၢန့ၣ် ဖူထီၣ်နခိၣ်ဖူထီၣ်နနၢ်တဲဝဲ, နမ့ၢ်တဖူထီၣ်ခိၣ်ဖူထီၣ်နနၢ်ဘၣ်န့ၣ် နမ့ၢ် ဖူလဲၤဒီးနမဲာ်သၣ်န့ၣ်သၢထံၣ်တဲဝဲ, ဖူထီၣ်ဒီးနခိၣ်သၢထံၣ်ဘျီန့ၣ် လဲၤလီၤတဲဝဲ, ဖူဒီးနစုနခီၣ် ဖူဒီးနမိၢ်ပှၢ်ဒီတဂၤတဲဝဲ. အဃိန့ၣ်န့ၣ် တဲဝဲသဝီတဖျၢၣ်န့ၣ် အိၣ်ပှၤမၤတၢ်ဘၣ်မဲာ်သ့, ပှၤမၤတၢ်ကဒၢမဲာ်သ့, ပှၤမၤတၢ်သ့မျိုးမျိုး အိၣ်ဒီးတၢ်ဝံတၢ်နါ တၢ်ကလူးတၢ်ကလၤ ပှၤဘုၣ်တၢ်ဝံတၢ်နါလဲၤလဲၤလီၤ. အဃိန့ၣ်န့ၣ် တချုးလၢနကလဲၤတိၢ်ကီၢ်ဒီးပျဲသူတဂၤဒံးဘၣ်န့ၣ် နကဘၣ်လဲၤတိၢ်ကီၢ်ဆိပှၤသဝီဖိတဲဝဲ. အဃိန့ၣ်ဒီး နမ့ၢ်အဲၣ်ဒိးလၢဖုကလဲၤပိာ်နခံန့ၣ် ဖုကလဲၤပိာ်နခံက့ၤတဲဝဲ. မိၤဆိလံၤတက့ၢ်ကွၢ်ဒီးဖုသးပှၢ်မဲာ်ဃဲဃဲနၤ. ကွၢ်ထံဒီးဖုသးပှၢ်ဒီးနာ်က့ ပှၤဖုသးပှၢ်နာ်က့ တမ့ၢ်ကလီကလီဧါတဲဝဲ. တဘျီညါန့ၣ်ဒုး ဖုသးပှၢ်နာ်က့န့ၣ် အမဲာ်သၣ်လိၤနာ်က့န့ၣ် လီၤဂာ်ဒ်သိးလၢပှၤဆဲးဝဲန့ၣ် ဟဲဖျါထီၣ်ညါတတိတတိတတိနၤ. အဃိန့ၣ်ဘျီန့ၣ် မိၤဆိလံၤတက့ၢ်ကွၢ်ဒီးဖုသးပှၢ်န့ၣ် တဲဝဲဒၣ် ဖု, နမ့ၢ်ပိာ်ယခံဒုးယသးဆူၣ်ဝဲသ့နၤ မ့မ့ၢ်နၤဒုး မ့ၢ်ပိာ်ယခံဒုးယသးဆူၣ်ဝဲနၤ. န့ၣ်ဘျီန့ၣ် ဖုသးပှၢ်န့ၣ် လဲၤပိာ်အခံလီၤတဘျီညါန့ၣ်န့ၣ် ဒီးဖုသးပှၢ်လဲၤပိာ်အခံဘျီန့ၣ်န့ၣ် လဲၤဝဲဒၣ်န့ၣ် ဖုသးပှၢ်လဲၤလၢမဲာ်ညါန့ၣ် ဖုသးပှၢ်ပျးအီၤကျဲတဲဝဲ. တၢ်လဲၤပျးအီၤကျဲဃဲ ဃဲ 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 ဃဲဘျီန့ၣ် လဲၤတုၤဝဲဒၣ်လၢ တၢ်ဝံတၢ်နါပှၤဝံပှၤနါသဝီတဖျၢၣ်န့ၣ်လီၤ. လဲၤတုၤဘျီန့ၣ် မိၤဆိလံၤတက့ၢ်န့ၣ် မၤဝဲဒၣ်ဒ်သိးဖုသးပှၢ်ဟ့ၣ်အီၤသိနၢမူတကိးန့ၣ်န့ၣ်လီၤ. ဖူထီၣ်အခိၣ်ပျၢ်ထီၣ်အမဲာ် ဖူထီၣ်အစုအခီၣ် ဖူလီၤလိၤဒီတဂၤဘျီန့ၣ်န့ၣ် တၢ်လဲၤလီၤလၢပှၤသဝီပူၤန့ၣ် ပှၤတုၤမ့ၢ်လၢလဲၤလီၤတုၤသဝီဘျီန့ၣ် ပှၤသဝီဖိတသဝီန့ၣ်ဒုး ပှၤသူၣ်ပျံၤတၢ်သးဖုးတၢ် ဒ်သိးတၢ်သူၣ်ပျံၤသးဖုးန့ၣ် အိၣ်လၢအသူၣ်ပှ့ၤသးပူၤလံနၤ. ဘျီညါန့ၣ်ဒုးတၢ်နံၤညါဒုး ကါတဂ့ၤကါတဘၣ်ဘၣ် အဝဲသ့ၣ်တဖၣ်န့ၣ် တဲလိာ်သးတၢ်တဂၤတဂၤဘျီန့ၣ်န့ၣ် ပှၤတကၠိၢ်ဖိလီၤနၤ ပှၤမံၤလၢစီၤပျဲၢ်သူတဂၤန့ၣ် ဟဲလီၤလံ တဲဝဲလၢသဝီပူၤန့ၣ် ဟဲလီၤဘျီန့ၣ် တၢ်ကွၢ်ထီၣ်ဝဲဒၣ်မိၤဆိလံၤတကံၢ်မဲာ်န့ၣ် ကွၢ်ထီၣ်မိၤဆိလံၤတကံၢ်မဲာ်တဘျီဘျီန့ၣ်န့ၣ် တဲဝဲ ပှၤအမဲာ်သၣ်ချံန့ၣ် ထီၣ်ညါဂီၤတူၢ်ကနၤန့ၣ် ကွၢ်လီၤမိၤဆိလံၤတကံၢ်မဲာ်န့ၣ် တလီၤဂာ်ညီဒ်သိးလၢ ကအီၣ်ဝဲညီမိၤဆိလံၤတကံၢ်နၤ တဘျီညါန့ၣ်ဒုး ဖဲလီၤန့ၣ် ဖုသးပှၢ်န့ၣ် တဲဝဲဒၣ်တၢ်လံၤဖိဧၢ, တၢ်ကွၢ်လီၤမိၤဆိလံၤတကံၢ်မဲာ်န့ၣ် တဲဝဲဒၣ်လံၤဖိဧၢ, စီၤပျဲၢ်သူန့ၣ်တၢ်တဂၤအံၤလီၤ. နကွၢ်မဲာ်သၣ်လံန့ၣ် တခီဒုးဖျါဂ့ၤဖျါဝါ နာ်က့နကွၢ်လၢဝဲတခီန့ၣ်ဒုး နကွၢ်လီၤဒုးနကလၤကဟးတဲဝဲ, ကွၢ်မဲာ်ထံ ကွၢ်မဲာ်တဂ့ၤတဲဝဲ. ပှၤတဂၤန့ၣ် အမဲာ်သၣ်တခီ အဝဲတခီန့ၣ်န့ၣ် နမ့ၢ်ကွၢ်န့ၣ်န့ၣ် တဲဝဲဒၣ် နကလၤကဟးဘၣ်ဖုတဲဝဲ. အဟ့ၣ်မိၤဆိလံၤတကံၢ်တဲဝဲ ဖုတဘၣ်နီတမံၤဘၣ်နၤ. ပှၤကညီကါဒုးဟးထံၣ်ဘၣ်ဘျဲလံ, ပှၤမ့မ့ၢ်ပှၤမဲာ်သၣ်တဂ့ၤတဝါဘၣ်ဒုး ထံၣ်ဘၣ်ဘျဲလံ အဃိန့ၣ်တပျံၤလၢၤဘၣ်နၤ. ဒီးတၢ်လံၤဖိနမ့ၢ်တပျံၤဘၣ်ဒုးတဘၣ်နီတမံၤဘၣ်နၤ. အဃိန့ၣ်ဒီးပှၤ တၢ်တနံၤန့ၣ်န့ၣ် မုၢ်ဘိးကဟါလီၤဆၢကတီၢ်ဘျီန့ၣ် စီၤပျဲၢ်သူန့ၣ် ဟဲလီၤဝဲဒၣ်လၢမိၤဆိလံၤတကံၢ်အိၣ်န့ၣ် ပှၤမိၤဆိလံၤတကံၢ်န့ၣ် ကွၢ်ထီၣ်ဝဲဒၣ်လၢစီၤပျဲၢ်သူအကိာ်ဘိလိၤန့ၣ် ယဖဲတဘိအိၣ်လၢပှၤကိာ်ဘိလိၤမ့ၢ် တဘျီညါဒုး ယဖဲတဘိဒုး ပှၤကမၤယတၢ်ကလဲၣ်ကလီၢ်ဒုး ဆိကမိၣ်တဘၣ်လၢၤဘၣ် တဘျီညါဒုးမၤကလဲၣ်နၤ. ပှၤမိၤဆိလံၤတကံၢ်ကွၢ်ထီၣ်တဘျီဒုး သူၣ်တမုာ်သးတမုာ်လၢၤဘၣ်နၤ. အီ သးပ့ၤနီၣ်သးတခါ, အဝဲဒၣ်တဲဝဲဒၣ်လၢမိၤဆိလံၤတကံၢ်ဒီး အဝဲဒၣ်ဖုသးပှၢ်န့ၣ်လဲၤန့ၣ် ပှၤတဒုဃီဝဲဒၣ်တၢ်ဖိသၣ်တဒုန့ၣ် လၢဝဲဒၣ်ဝါမဲဖိတဒုန့ၣ် လဲၤပိာ်အခံနၤ တဲဝဲဒၣ်န့ၣ်န့ၣ် ဝါမဲဖိတဒုန့ၣ် ထီၣ်ဝဲဒၣ်လၢမိၤဆိလံၤတကံၢ်အလိၤန့ၣ် တၢ်လဲၤပိာ်အခံလီၤနၤ. ဒီးဖဲန့ၣ်န့ၣ် မိၤဆိလံၤတကံၢ်တဲဝဲဒၣ်ဖုသးပှၢ်ဒီး ဝါမဲဖိတဒုပိာ်ခံရုၢ်ရုၢ်ဒီး မၤယလီၤ ဖုသးပှၢ်တဲ ပိာ်ဒၣ်ဝဲခံန့ၣ် မ့ၢ်လဲၤဒၣ်ဝဲ တၢ်ဝံတၢ်နါမ့ၢ်အီၣ်ဝံၤဒီး ကအီၣ်ဝံၤဒၣ်ဝဲအီၤန့ၣ် ဘျီဒီး ဝါမဲဖိန့ၣ် လဲၤဝဲဒၣ်တပူၤဃီဒီး အဝဲဒၣ်သၢဂၤ အဝဲ မိၤဆိလံၤတကံၢ်ဒီးဖုသးပှၢ်န့ၣ် လဲၤဝဲဒၣ်သၢဂၤန့ၣ်န့ၣ် တဲဝဲ. တၢ်လဲၤတုၤဘျီန့ၣ် တၢ်အဝဲမ့မ့ၢ်လၢဝါမဲဖိတဒုန့ၣ် ဆ့ၣ်နီၤဆၢထီၣ်လၢ အဝဲဃီတိာ်ခိၣ် ပှၤလဲၤထီၣ်ဃီတိာ်ခိၣ်န့ၣ် ဘျီန့ၣ်န့ၣ် အိၣ်ဃိဒိၣ်ဃဲလီၤ တကွၢ်တၢ်နီတစဲး တၢ်ဘံၣ်မဲာ်ကွံာ်. မ့မ့ၢ်လၢမိၤဆိလံၤတကံၢ်ဒု တုၤမ့ၢ်လၢထံၣ်ထီၣ်ဝဲဒၣ်လၢအဝဲ စီၤပျဲၢ်သူတဂၤန့ၣ် ဟဲလီၤလၢဒၢးပူၤဘျီန့ၣ်န့ၣ် ပှၤ ဒွးဒု ဒၢးတဖျၢၣ်ဒု တကျၢၤဘၣ်နၤ မိၤဆိလံၤတကံၢ်ဒွးဒု နဒု ယကလူၢ်ဂ့ၤ ယကလူၢ်ဝဲဒၣ် ယဖဲတဘိလီၤနၤ. ဖဲလီၤန့ၣ် မိၤဆိလံၤတကံၢ်န့ၣ် ကစးထီၣ်လူၢ်က့ၤအဖဲတဘိန့ၣ်ဘျီန့ၣ်န့ၣ် တဲဝဲဒၣ်လၢပှၤစီၤပျဲၢ်သူတဂၤန့ၣ် အိၣ်ကၠိဃီစုတထံၣ်ဃီန့ၣ် မိၤဆိလံၤတကံၢ်ဖျိးညီလၢတၢ်ကပၤန့ၣ် မိၤဆိလံၤတကံၢ်ဖျိးလၢတၢ်ကပၤဘျီန့ၣ် မိၤဆိ တဲဝဲဒၣ်လၢမိၤဆိလံၤတကံၢ်န့ၣ် လီၤတဲာ်လၢဒၢးခီၣ်ထံးဖၢလီၤ. ဟံၣ်ကပၤမးတကျၢၤလၢၤဘၣ်, ဟံၣ်ကပၤလၢပှၤကဲတံၢ်ဝဲဘံတံၢ်ဒီးဂ့ၢ်ဒီးဆှါပှၤဘံတံၢ်မၤမၤနာ်က့သ့ၣ်န့ၣ် တကျၢၤလၢၤဘၣ် တဘျီညါဖျိးလၢကၠီ စီၤပျဲၢ်သူတဂၤန့ၣ် ဆူၣ်တံၢ်နၤ, ယိးထီၣ်ဖုသးပှၢ်န့ၣ် စၢလီၤညါဖုသးပှၢ်န့ၣ် ဘိ ဘိ ဘိဝဲန့ၣ် ပှၤဖုသးပှၢ်ကိးလံနၤ တၢ်လံၤခွါဧၢ မၤစၢၤ မိၤဆိလံၤတကံၢ်ကွၢ်မၤစၢၤဒီး မိၤဆိလံၤတကံၢ်န့ၣ် ဖုထီၣ်လံနၤ, ဖုထီၣ်လီၤန့ၣ် လဲၤဖီၣ်ထီၣ်ဖုသးပှၢ်န့ၣ် လၢလဲၤဖီၣ်ထီၣ်ဖုသးပှၢ်န့ၣ် တဲဝဲဒၣ်စီၤပျဲၢ်သူတဂၤန့ၣ် ဖီၣ်ထီၣ်ဝဲဒၣ်မိၤဆိလံၤတကံၢ်အခိၣ်သၣ်ဃ့ဆူၣ်န့ၣ် တၢ်ယိးကွံာ်ညါဝဲဒၣ်မိၤဆိလံၤတကံၢ်န့ၣ် ဖျိးညါလၢတခီခံန့ၣ် ကဲဘိတီလၢတခီတြၢ်လိၤန့ၣ် ကၠိဝဲနၤ, ဝ့ၢ်မိၤဆိလံၤတကံၢ်တဘျီညါဒုး ဆိကမိၣ်လီၤသးသံလီၤသု တဘျီညါဒုးမၤပ့ၢ်လၢၤဘၣ်နၤ, ပှၤတဂၤဒုးဆူၣ်တဆူၣ်ဆူၣ်ဒုးမၤတပ့ၢ်လၢၤဘၣ်နၤ, မိၤဆိလံတကံန့ၣ် ထိၣ်လီၤတဲသးလၢတခိးဒ့လီၤန့ၣ် အဖိနၤကလီၤတုၤဟီၣ်ခိၣ်လိၤဘျီန့ၣ် တဲဝဲဒၣ်, ဖဲန့ၣ်န့ၣ် ဝါမဲာ်ဖိတဒုန့ၣ်န့ၣ် တၢ်ဟဲဒီလီၤန့ၢ်ဝဲဒၣ်ဝဲမိၤဆိလံတကံလၢအပျိခိၣ်န့ၣ် ကၠိနၤ, မိၤဆိလံတကံလီၤတဲတတုၤဟီၣ်ခိၣ်လိၤဘၣ်ဘျီန့ၣ် ဘၣ်တီတီဝဲဝါမဲာ်ဖိတဒုန့ၣ် ခိၣ်န့ၣ်ဖီကနၤ, လီၤဂာ်ဒ်ပှၤဖီၣ်တံၢ်ဝဲဟီတဲဝဲ, မိၤဆိလံတကံဆိကမိၣ်တၢ်တၢ်လၤကီလဲၣ်နၤ, တၢ်ဖိတဒုဒီး ဝါမဲာ်ဖိတဒုဒီး နမၤစၢၤယၤတၢ်ဖးထံဆးညါနၤ, ဝါမဲာ်ဖိတဒုန့ၣ် ကွၢ်ထီၣ်ဝဲဒၣ်မိၤဆိလံတကံမဲာ်န့ၣ် တၢ်အ့ထီၣ်ညါမဲာ်န့ၣ် ငါကနၤ တၢ်ကိးသူန့ၣ် တၢ်ကိးထီၣ်ထံၣ်န့ၣ်တဲဝဲ သီၣ်ကဲဘီၣ်သိၣ်ကိးသီၣ်န့ၣ် တဲဝဲန့ၣ် ဝဲပှၤသဝီဖိဒီသဝီနာ်က့ပျံၤတၢ်လံတဘျီညါန့ၣ်ဒုး, တကၠိဖိလီၤဘျီန့ၣ် မိၤဆိလံတကံတဲဝဲ, ယလီၢ်ကီဖဲလၢဝဲ လၢတၢ်လၢပှၤရၤန့ၣ်အကိာ်ဘိလိၤန့ၣ် ဖဲတဘိန့ၣ် ဖဲတဘိန့ၣ်တဲဝဲ, တၢ်ပျးဝဲဒၣ်အဝဲတၢ်အုးဖိ တၢ်ဝါမဲာ်ဖိတဒုန့ၣ်န့ၣ်, တကၠိဖိလီၤ ဝါမဲာ်ဖိန့ၣ် ကံၣ်ကီးညါ တူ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 ဘျီန့ၣ်န့ၣ် မိၤဆိလံတကံနၤလဲၤလူလံနၤ မိၤဆိလံတကံလဲၤ လဲၤကံၣ်ကီးတူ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 လီၤ လၢတၢ်အုးဝါမဲာ်ဖိတဒုန့ၣ် ဝါမဲာ်ဖိတဒုန့ၣ် တၢ်ခွ့ထီၣ်ဝဲဒၣ်လၢတၢ်ရၤန့ၣ် ခိၣ်သၣ်ဃံလိၤဘျီန့ၣ်, မိၤဆိလံတကံနၤကဲဖုဃီၤဝဲဒၣ်ဖဲစီၤပျဲသူချၢဃံန့ၣ် စီၤပျဲသူလီၤဃံၢ်ဖူနၤ, လၢစီၤပျဲသူလီၤဃံၢ်ဖူလီၤန့ၣ် တၢ်အုးဖိ ဝါမဲာ်ဖိန့ၣ် ပျ့ၤထီၣ်ဝဲဒၣ် မိၤဆိလံတကံဖဲတဘိန့ၣ် ချုးတၢ်နၤ, ချုးတၢ်လီၤန့ၣ် မိၤဆိလံတကံန့ၣ် လူၤကဒါတၢ်အုး ဝါမဲာ်ဖိတဒုန့ၣ်လီၤတဘျီညါန့ၣ် လဲၤလူၤထးဒီးဝါမဲာ်ဖိတဒုန့ၣ်နၤ, တၢ်လဲၤလူၤထးဝါမဲာ်ဖိတဒုလီၤန့ၣ် ဖုသးပှၢ်နာ်က့ဂဲၤဆၢထၢၣ်နၤ, ကွၢ်, ခိၣ်သၣ်ဃံဆါတၢ်ဆါခိၣ်သွံၣ်လီၤတၢ်သွံၣ်လီၤတၢ်လဲၣ်နၤ တၢ်လံၤဖိ, ဝဲမၤကယၢ်လီၤ, ဝဲစီၤပျဲသူကွၢ်ဟီဒီးန့ၣ် မဲာ်သၣ်ချံအိၣ်ညါဂီၤယၢနၤတဘျီန့ၣ်ဒုး, မုၢ်ကခံးလီၤနၤ, ဖဲန့ၣ်လီၤန့ၣ် မိၤဆိလံတကံတဲဝဲ, ဝါမဲာ်ဖိဧၢ ဝံသးစူၤလီၤတဘျီညါဒုး ကဘၣ်တိဒီးတၢ်ထူၣ်တၢ်ကိၤနမီၢ်အံၤဒုး ဝံသးစူၤလိၣ်ဘၣ်က့ၤယဖဲ, ဟဲက့ၤဟ့ၣ်က့ၤယၤမၢ်နၤ ဝံသးစူၤနၤတၢ်တကၠိဖိလီၤ ဝါမဲာ်ဖိဒုန့ၣ် ဟဲက့ၤဟ့ၣ်အီၤနၤ, ဝါမဲာ်ဖိဒုန့ၣ် ဟဲက့ၤဟ့ၣ်အီၤဘျီန့ၣ် တဲဝဲဒၣ်စီၤပျဲသူန့ၣ် ဟဲဃီၤတီၢ်ဃီၤညီဝဲဒၣ်မိၤဆိလံတကံန့ၣ် စုဒ့န့ၣ်ကၢ်ပြး, မိၤဆိလံတကံန့ၣ် စုဒ့ကၢ်ဘျီန့ၣ်, လ့ၤထီၣ်အဖဲတဘိန့ၣ် ပအီၣ်ဝံၤဒီးပှၤတဝံၤဒီးပှၤတီၢ်စုဒ့ကၢ်တခီနၤတဘျီန့ၣ် အဖဲတဘိန့ၣ် လီၤတဲာ်ဒီးလံနၤ လၢအဖဲတဘိန့ၣ်လီၤတဲာ်ဘျီန့ၣ် တဲဝဲဒၣ်ဖုသးပှၢ်န့ၣ် တဲဝဲဒၣ်တၢ်လံၤဖိဧၢ, ပျီနသးလီၤပှၤကတီၢ်နၤသီတထံတဲဝဲ, လၢဖဲန့ၣ်မိၤဆိလံတကံလ့ၤထီၣ်ဝဲဒၣ်ဖဲတဘိန့ၣ်တုၤလၢအကိာ်ဘိလိၤလီၤန့ၣ် ပှၤမိၤဆိလံတကံထုးထီၣ်ဝဲဒၣ် ကဆီမဲတဘ့ၣ်န့ၣ် ကဆီဖါတခီမဲတဘ့ၣ်န့ၣ် လၢအထၢၣ်ပူၤန့ၣ် စွါကနၤတဲဝဲ, ထုးထီၣ်ဘျီန့ၣ် တၢ်ကွၢ်ဝဲဒၣ်စီၤပျဲသူမဲာ်န့ၣ်တဲဝဲ သုသဝီတဖျၢၣ်န့ၣ် ယသ့ၣ်ညါလံ, တၢ်ဝံတၢ်နါသဝီလဲၤလဲၤလီၤ, တၢ်ဝံတၢ်သုဘုၣ်တၢ်ဝံတၢ်နါ တၢ်အိၣ်ကလူးတၢ်ကလၤလဲၤလဲၤလီၤ. အဃိန့ၣ်န့ၣ် နၤဒီးယၤဒုးတဘျီညါဒုးကဘၣ်တိၢ်ကီၢ်လိာ်သးလံနၤ. ကွၢ်ဖဲန့ၣ်လီၤန့ၣ် တဲဝဲလၢစီၤပျဲသူရၤန့ၣ် ကညီၤထီၣ်ညါန့ၣ် လီၤပျံၤတံၢ်နၤ. ဖဲန့ၣ်လီၤန့ၣ် ဖုသးပှၢ်ဒုးက့ၤစံၣ်အီၤလၢတၢ်ကပၤန့ၣ် အိၣ်ဃိဃဲကနၤ. ဖုသးပှၢ်ဒုးဒွးလံနၤ, အလါ, တၢ်လံၤဖိဒုးဘၣ်မၤစၢၤအီၤတကွဲးဒံးနၤဧၢ. မ့ၢ်တမၤစၢၤဘၣ်ဒုး စီၤပျဲသူရၤဒုးကမၤသံအီၤလီၤ, ကမၤသံအီၤနၢ်ကါအီၤဒၣ်အံၤ. ဖဲလီၤန့ၣ် မိၤဆိလံတကံအစုဒ့ကါတခီန့ၣ်န့ၣ် ကဖူလီၤဝဲဒၣ်လိၤန့ၣ် ဖူလီၤဝဲတချုးလၢၤဘၣ်နၤ. ဖဲလီၤန့ၣ် မိၤဆိလံတကံကွၢ်နၤ ဒီးစီၤပျဲသူရၤဒုး တမ့ၢ်ပှၤကညီလၢမလဲၣ် တဘျီညါ ထိၣ်ကဲထီၣ်ပသ့သးလၢမတၤတဒုလီၤနၤ, လီၤပျံၤတၢ်လံနၤ. ဖဲလီၤန့ၣ် မိၤဆိလံတကံကွၢ်ထီၣ်ဖုသးပှၢ်န့ၣ် ဖုဧၢ တဲဝဲ နမၤစၢၤယၤကသ့ဒံးတမံၤမံၤဧါနၤ. သ့ဝဲသု ဖုသးပှၢ်ကိးထီၣ်သူထီၣ်လၢကလုၢ်န့ၣ် သ့ဝဲသုနၤ. ကွံာ်ဃီဒီးနသိတကိးန့ၣ် တဲဝဲ ကွံာ်ဒီးသိတကိးန့ၣ်. န့ၣ်ဘျီန့ၣ် မိၤဆိလံတကံန့ၣ် ဖီၣ်ထီၣ်ဝဲဒၣ်ဖုသးပှၢ်ဟ့ၣ်အီၤသိတကိးန့ၣ်န့ၣ် ပှၤကွံာ်ဃီဝဲတီတီညါဝဲတၢ်ဖးသူတဒုန့ၣ် တၢ်ထိၣ်ကဲထီၣ်သးလၢတၢ်ဖးသူဖးဒိၣ်တဒုန့ၣ်န့ၣ် တၢ်အိးထီၣ်ပၠးကိာ်ပူၤန့ၣ် တၢ်မဲ တၢ်မဲလီၤခီလီၤတဲဝဲ, တၢ်ကဟဲကအ့ၣ်ဃီၤဝဲဒၣ်မိၤဆိလံတကံဖဲန့ၣ်န့ၣ်, မိၤဆိလံတကံကွံာ်ဃီၤဝဲဒၣ်သိတကိးန့ၣ် ဝဲနုာ်တီတီတၢ်ဖးသူဖးဒိၣ်တဒုန့ၣ် အကိာ်ပူၤန့ၣ် ဆွ့ဘျီန့ၣ် တဲဝဲ, တၢ်ဖးသူတဒုန့ၣ် လီၤမၢ်ဝံၤသွးတဲဝဲ. စီၤပျဲသူရၤန့ၣ် အဝဲတၢ်ဖးသူတဒုန့ၣ် လီၤမၢ်ဘျီန့ၣ် စီၤပျဲသူန့ၣ် ကွၢ်ရ့းလီၤထၢလီၤတဘျီညါန့ၣ်, စီၤပျဲသူတုၤလၢစီၤပျဲသူရ့းလီၤထၢဝဲသဝီပှၤဒၢးခီၣ်ထံးဘျီန့ၣ်န့ၣ် တဲဝဲတၢ်တနၤန့ၣ်န့ၣ် ကယဲၢ်မ့ၢ်ပှၤသဝီပူၤ ပှၤဟံၣ်ဖိဃီဖိပှၤသဝီတကျါန့ၣ် ဟံၣ်ပူၤန့ၣ် ကိးညါတၢ်ဟီၣ်ကိးသီညါ မိၢ်ဧၢ ပၢ်ဧၢ ဖံဧၢ ပၢ်ဧၢ ဖံဧၢ ဖုဧၢ, တၢ်ဟီၣ်ကိးသူတၢ်သီညါပြဲးပြးဒီသဝီန့ၣ် တကၠိဖိလီၤနၤ တၢ်ဟီၣ်ကိးပသူတဲဝဲ, တကၠိဖိန့ၣ် တၢ်သီၣ်ပံၤပံၤပၤပၤ တကၠိဖိန့ၣ် တၢ်ဘှ့ၣ်ယုၢ်နၤ. တုၤမ့ၢ်လၢတၢ်ဘှ့ၣ်လီၤန့ၣ် မိၤဆိလံတကံကွၢ်လီၤဝဲဒၣ်ဖုသးပှၢ်မဲာ်တဲဝဲ ဖုဧၢ, တၢ်တဘှ့ၣ်ဒၣ်လဲာ်သဝီတဖျၢၣ်အပူၤ, အါ ဖုတဲနၤလံ, ဝဲဒုး ခဲမုၢ်ဆ့ၣ်ဒုးနကွၢ်ဟီ ပှၤတဒူၣ်အံၤဒုး ကိးအီၣ်နၤမံၤ ကိးအီၣ်နၤထံ, နမ့ၢ်လီၢ်ကီဒီးအဖိမုၣ်န့ၣ် ဒုးပျဲမံဘၣ်နၤဒီးအဖိမုၣ်ဒံးတဘျီညါဒုး နလိၣ်နတဲလၢၤဘၣ်နၤ. ဖဲမ့ၢ်လီၤန့ၣ် တၢ်နၤန့ၣ် မိၤဆိလံတကံလဲၤထီၣ်မံလၢပှၤဟံၣ်ပူၤနၤ, ပှၤဟံၣ်ကစၢ်တဂၤန့ၣ်ဒုး တအိၣ်လၢဟံၣ်ကပူၤလၢၤဘၣ်တဲဝဲ တၢ်စံၣ်ခိးသူၣ်လၢာ်. ဘျီန့ၣ် မုၢ်ဆ့ၣ်ထီၣ်သီန့ၣ် တုၤလၢမုၢ်ဝါထီၣ်ဘျီန့ၣ်န့ၣ် တဲဝဲဒၣ် တၢ်တဲဝဲဒၣ်လၢသဝီတဖျၢၣ်န့ၣ်အပူၤန့ၣ် ဆီတအိၣ်ဘၣ် ထွံၣ်တအိၣ်ဘၣ် ထိးတအိၣ်ဘၣ်တဲဝဲ ဆၣ်ဖိကီၢ်ဖိတအိၣ်ဘၣ် ပှၤမ့ၢ်ဘုၣ်ဆၣ်ဖိကီၢ်ဖိန့ၣ် တၢ်ကလူၤတၢ်ကလၤ တၢ်ဝံတၢ်နါအီၣ်ဝဲလၢာ် အဃိန့ၣ် ပှၤတဘုၣ်ဆၣ်ဖိကီၢ်ဖိတၢ်နီတမံၤဘၣ်. ဒီးတုၤမ့ၢ်လၢဝဲမုၢ်ဆ့ၣ်ထီၣ်ဘျီန့ၣ်န့ၣ် တဲဝဲဒၣ် ပှၤသဝီဖိတဖျၢၣ်ဒူၣ်န့ၣ် ဒုးဂဲၤဆၢထၢၣ်ကွၢ်ဒၣ်န့ၣ် ပှ့ၤခိၣ်လုၢ်ထံလဲၤလုၢ်ထံလုၢ်နိဂ့ၤ ပြးပြး ကးထီၣ်ဒီးဆ့မိၢ်ဝါ ကးထီၣ်ဒီးဆ့မိၢ်သူမုၣ်ကနီၤကျါန့ၣ် ကးထီၣ်ဆ့မိၢ်ဝါတဲဝဲ ဒီးဖုပှၢ်ကျါန့ၣ် ကးထီၣ်ဆ့ဖးဂီၤန့ၣ် ပြးပြးတၢ်ပှ့ၤခိၣ်ပှ့ၤနၢ်ဒၣ်ဘျီန့ၣ် တၢ်ဟဲလီၤဝဲဒၣ်လၢမိၤဆိလံတကံဒီးဖုသးပှၢ်ဒုးန့ၣ် ခံဂၤန့ၣ်အိၣ်န့ၣ် ဘျီန့ၣ်န့ၣ် တၢ်ဟဲစံးဘျုးစံးဖှိၣ်ဝဲဒၣ်ဖုသးပှၢ်ဒီးမိၤဆိလံတကံနၤ. ဖဲလီၤန့ၣ် မိၤဆိလံတကံတဲဝဲ တဘၣ်နီတမံၤဘၣ်, ဒီးယကဘၣ်က့ၤတၢ်အိၣ်ဒံးအဃိန့ၣ် ဒီးယကဘၣ်က့ၤဒံးနၤ. ဘျီန့ၣ် မိၤဆိလံတကံဒီးဖုသးပှၢ်ခံဂၤန့ၣ်ဒီး အဝဲဝါမဲာ်ဖိ တၢ်ဝါမဲာ်ဖိ ဝါမဲာ်ဖိတဒုန့ၣ်နၤ, တၢ်ဖုထီၣ်ဒီးလၢမိၤဆိလံတကံအကိာ်ဘိလံန့ၣ် ကၠီကနၤ, ဘျီန့ၣ်က့ၤလီၤနၤ. က့ၤ မိၤဆိလံတကံက့ၤဆှၢဝဲဒၣ်ဖုသးပှၢ်လၢဖုသးပှၢ်ဒဲဘျီန့ၣ် ဖုသးပှၢ်ဒၢးလၢပှၢ်ပူၤလီၤန့ၣ် တၢ်က့ၤအီၣ်မ့ၤအီထံနီၤ. ဒီးအဝဲသ့ၣ်န့ၣ် က့ၤတုၤဝဲဒၣ်လၢဖုသးပှၢ်ဒဲလီၤန့ၣ် က့ၤအိၣ်ဘှံးအိၣ်သါအီၣ်မ့ၤအီထံ အိၣ်ဘှံးအိၣ်သါနီၤ လုၢ်ထံလုၢ်နိ. တဘျီန့ၣ်န့ၣ် မ့မ့ၢ်ဝဲဒၣ်လၢ မိၤဆိလံတကံန့ၣ် ကွၢ်ထီၣ်ဝဲဒၣ်ဖုတဂၤန့ၣ်မဲာ်န့ၣ် တဲဝဲဖုသးပှၢ်န့ၣ်မဲာ် တဲဝဲဖုဧၢ တဟါညါဒုဒီး ပကမံပကဂဲၤလီၤ ပကအိၣ်ဘှံးအိၣ်သါ ပဟးတၢ်နံၤညါဒီး ပလဲၤတၢ်နံၤညါဒီး ပှၢ်ပဘၣ်ဒိဘၣ်ထံးညီတစဲးနမှဲအံၤနၤ. ဖဲန့ၣ်န့ၣ် မိၤဆိလံတကံလၢအစုထွဲတခီန့ၣ် ကၢ်ပြးတဲဝဲ, အဝဲဒၣ်စီၤပျဲၢ်သူတဘိန့ၣ် ပျဲၢ်သူတဂၤန့ၣ်န့ၣ် တီၢ်စုဒ့တခီန့ၣ်န့ၣ် ကၢ်ပြးတဲဝဲ. ဘျီန့ၣ် တၢ်တဟါန့ၣ် မိၤဆိလံတကံဟဲက့ၤတၢ်တဟါန့ၣ်ဒုး ပှၢ်စုဒ့ကၢ်တခီန့ၣ်န့ၣ် ကွၢ်ထီၣ်ဖုသးပှၢ်န့ၣ်မဲာ်တဲဝဲဖု ဒီးမၤယါလဲၣ်နၤ, စုဒ့တခီအိၣ်တလိၤလၢၤလဲၣ်နၤ ဘၣ်မၤကယါလီၤအံၤ. ဒီးဖုသးပှၢ်န့ၣ်တဲဝဲ ဒီးတၢ်လံၤဖိလိၣ်ဘၣ်ဖုကထုးလိာ်ထီၣ်ညီနၤကဲနၤ. ဖဲလီၤန့ၣ် ဖုသးပှၢ်န့ၣ်ထုးလိာ်ထီၣ်န့ၢ်ဝဲပြးကနၤတဲဝဲ တၢ်အဃံကၢ်မတၤကၢ်ကျါန့ၣ်န့ၣ် က့ၤအိၣ်ဖှိၣ်ဘၣ်လီၢ်ပြးတဘျီညါန့ၣ်န့ၣ် ဖုသးပှၢ်န့ၣ် ဘိၣ်ထီၣ်န့ၢ်ဝဲနၤ. ဖုသးပှၢ်ဘိၣ်ထီၣ်န့ၣ်ဒီး တယီမတၤဒုဧါဒု ပှၢ်အိၣ်ဆိးလီၤနၤ. တၢ်ဘိၣ်ထီၣ်န့ၢ်ဝဲမူနီၢ်ဝံၤဘျီန့ၣ် ဖုသးပှၢ်တဲအီၤ ဖုသးပှၢ်တဲအီၤ တၢ်လံၤဖိဧၢ, နစုဒ့တခီန့ၣ်ဒုး တၢ်တဟါညါဒုး မၤဘၣ်ကၠီၣ်ဒံးဒီးထံတဂ့ၤနၤနီၤ. နမ့ၢ်မၤကၠီၣ်ဒီးထံဒုး တပ့ၢ်တဝါဒံးဘၣ်. အဃိန့ၣ်ဒီး အိၣ်ဘၣ်စၢၤဒၣ်ဝဲ. ဒီးမိၤဆိလံတကံန့ၣ် ကွၢ်လီၤဖု တဘၣ်နီတမံၤဘၣ်နၤ. တဟါတခွဲးလီၤဒုး စုဒ့တဘၣ်ကၠီၣ်ဒီးထံဘၣ်န့ၣ် အိၣ်သ့လဲၣ် သံန့ၢ်ဝဲလဲၣ်နၤ. အဃိန့ၣ်ဒီး မိၤဆိလံတကံန့ၣ် ကွၢ်ထီၣ်ဖုသးပှၢ်န့ၣ်မ့ၢ်ဃဲဃဲ ပှၢ်တဲဖုဧၢ, တၢ်ဘျုးတၢ်ဖှိၣ်ကီးလီၤနၤနီၤ. ပှၢ်မ့တမ့ၢ်လၢနၤဘၣ်ဒုး ပှၢ်ယၤဒုး မ့ၢ်ကလဲၤသးကလဲၤ တၢ်အိၣ်မူမ့ၢ်ကသံလိာ်ညီဧါ. ဒီးပှၤလၢဖုလၢညါကရၤဖါတံၢ်အိၣ်တဂၤန့ၣ် တၢ်ဒွးယၤတဝဲ ယဘိးကသံန့ၣ်အိၣ်တဘျီ, မ့ၢ်တၢ်တဘျီညါအံၤ မ့ၢ်ဖျဲၣ်တဘျီလဲၣ်ဒုးယၤတဘၣ်ဘၣ်. အဃိဒီးယဘိးကသံန့ၣ်တဘျီဘျီညါက့ၤနၤ. အဃိန့ၣ်ဒီး သ့ၣ်ညါဘၣ်ဖု ဖုသးပှၢ်န့ၣ်တဲအီၤ နဘိးကသံဒုး ဆိကမိၣ်သးဒုး တၢ်တဝီဒုးဖးဆူၣ်ညါက့ၤနဒၣ်အံၤဒုး, နလၢနဘိးကသံတဝီန့ၣ်ဒုး သ့ၣ်ညါဘၣ်နၤ မ့ၢ်ကတုၤထီၣ်ညီဧါ, ကမ့ၢ်ညီဧါ. အဃိန့ၣ်ဒီးတသ့ၣ်ညါဒံးဘၣ် ဖုသးပှၢ်တဲအီၤ. တဘျီညါန့ၣ် မုၢ်ဟါလီၤခီခံဂၤန့ၣ် တၢ်တဲသကိးဒၣ်လၢဒၢဒဲပူၤန့ၣ် ဃဲဃဲခံဂၤန့ၣ် တၢ်မၤကပီၤဒီး တၢ်မၤကဲထီၣ်ဒီးမ့ၣ်အူဃဲဃဲနၤလၢဖးကွၢ်ထံန့ၣ် မံဝဲတခီတကပၤတဂၤ မ့မ့ၢ်လၢတၢ်အုးဖိဝါမဲာ်ဖိတဒုန့ၣ်န့ၣ် အိၣ်လၢတၢ်ကပၤအံၤလီၤနၤ ဆ့ၣ်နီၤဃဲကနၤန့ၣ် ဆ့ၣ်နီၤဃဲကနၤကနၣ်ဝဲဒၣ်ဖုသးပှၢ်ဒီး အဝဲမိၤဆိလံတကံခံဂၤန့ၣ် တဲသကိးဒၣ်နံၣ်နူၤ နံၣ်နူၤလီၤန့ၣ်န့ၣ်နီၤ. တၢ်အုးဖိဒုန့ၣ် ဟဲစံၣ်ဃီၤကဲတဲကဲရဲကဲရဲယဲနၤ လၢတၢ်ကပၤန့ၣ် ဟဲစံၣ်ဃီၤဃဲကနၤ ဘံၣ်ဆံးအမဲာ်ကွံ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 တဲဝဲ. မိၤဆိလံတကံတဲဝဲ ဒီး တၢ်အုးဖိနာ်က့တၢ်ဘျုးကီးလီၤ နၤနာ်က့ဒီးတၢ်နံၤညါဒီး ပှၢ် နမၤနမူဒါလၢပှဲၤဒိၣ်မးနီၤ. နာ်က့ဒီးနမ့ၢ်လိၣ်ဘၣ်တၢ်မၤစၢၤတမံၤဂ့ၤ တမံၤဂ့ၤန့ၣ် မ့ၢ်ဘၣ်မၤစၢၤနၤလီၢ်မိၢ်ဒီး မၤစၢၤက့ၤဒၣ်ဝဲနၤက့နၤ. တၢ်အုးဖိန့ၣ် ကိးပသူထီၣ်ညါလၢအကလုၢ်န့ၣ် မ့ၢ်ကတဲဂီၤယါလဲၣ်နၤ အိၣ်ဝဲသုဧါသု လၢကျီလၢကျါန့ၣ် ကိးညါကုးက့ၤကး ကိးကုးက့ၤကး ကးက့ၤကး ကးနကလၢ်နၤ တၢ်အုးဖိဒုန့ၣ်ဒု လၢကျီကျါဒုကတဲဝဲဒၣ် လိၣ်ဝဲသုနၤ, တၢ်မၤစၢၤဒုန့ၣ် ကဘၣ်မၤစၢၤယၤ, မုၢ်တဆံးဒံးဘၣ်ဟီ ဆိကမိၣ်ယၤန့ၣ်မး ကတဲဝဲန့ၣ်မး. ဒီးမုၢ်ဟါလီၤန့ၣ် အဝဲသ့ၣ်မံတဲဝဲ, မိၤဆိလံတကံဒီးဖုသးပှၢ်တၢ်န့ၣ်ဒီး တၢ်အုးဖိဒုဒုန့ၣ်န့ၣ် တၢ်အုးဝါမဲာ်ဖိဒုန့ၣ် မံဝဲသၢဂၤန့ၣ်န့ၣ်, မ့ၢ်ဘျီန့ၣ် မုၢ်ဆ့ၣ်ထီၣ်ဂီၤသီသီဘျီန့ၣ် မိၤဆိလံတကံပလီၢ်လီၤစုဒ့တခီဒီး ပှၢ်စုတခီအံၤဒု ဘျါညီသွၣ်နၤ တၢ်အံၤဒု ဖုရၤဒုမၤတၢ်ဖးန့ၢ်ဒံးညါနၤ, စုတခီဒုဘျါညီပြါန့ၣ်, ဖီၣ်တၢ်ဘူၣ်မတၤဘူၣ်ဟိးဂဲၤဘူၣ်ဒ်သိးလၢ စုတကၢ်ကီ စုတကၢ်လၢၤဘၣ်ဒ်သိးလၢညါလီၤနၤ. တဘျီညါဒု မိၤဆိလံတကံကွၢ်ထီၣ်ဖုဂၤန့ၣ်မ့ၢ်ဖု အဝဲဒုန့ၣ်အဲၣ်ဒိးအီၣ်တၢ်မံၤမံၤဒံးဧါနၤ, မ့ၢ်အဲၣ်ဒိးအီၣ်တၢ်မံၤမံၤဒီး တၢ်လံၤဖိကလဲၤဃုခးအီၤနၤဒံးနၤ. အဃိန့ၣ်ဒီး တယံာ်ဘၣ်နာ်က့ တၢ်လံၤဖိနာ်က့လဲၤက့ၤလၢတၢ်လံၤဖိကစၢ်ကျီကစၢ်ကျါအံၤလီၤဒီးဖုဒီး နဲဒၣ်နအိၣ်လၢပှၢ်ပူၤတဂၤဒီး က့ၤအိၣ်က့ၤဒီးနဖိနလံၤလၢသဝီမးနီၤ တၢ်အံၤ ဖုသးပှၢ်တဲအီၤ တၢ်လံၤဖိ မ့မ့ၢ်ဖုဂီၢ်ဒီးလိၣ်နကိၢ်တဂ့ၤနၤ, ဖုဂီၢ်တဂၤဒီး ဖုအိၣ်မူသ့ယါလီၤနၤ, ဖုမ့ၢ်သံဒီးဖုသံဒၣ်ဝဲလၢပှၢ်တဘ့ၣ်အပူၤန့ၣ်, မ့မ့ၢ်သဝီပူၤဒီး ပှၤသီၣ်ဒူသီၣ်ဒါသီၣ်ပဲာ်သီၣ်ပာ် တၢ်ဘၣ်ဖုတမုာ်ဘၣ်, ဖုအိၣ်လၢသဝီပူၤဘျဲလံအဃိန့ၣ် ဖုဟးအိၣ်က့ၤလၢတၢ်ဘှ့ၣ်တၢ်ဘှီၣ်ယၤတဂၤလီၤအဃိန့ၣ်ဒီး ပှၤ နဲဒၣ်န့ၣ်ဒုဒီး နကဘၣ်ဃုဖိဃုမါဒံးနၤဧၢ, က့ၤဃုကီၢ်ဒီးနဖိနမါန့ၣ် နညါပှၢ်ထီၣ်ကယဲၢ်လံ နအိၣ် 30 ဘျဲၣ် 40 ဘျဲၣ်လီၤဒီး နညါပှၢ်ထီၣ်ကယဲၢ်လံတၢ်လံၤဖိဧၢ, က့ၤဃုဖိဃုမါဘၣ်လံနၤ. မုၢ်ဆ့ၣ်ထီၣ်တနံၤန့ၣ် တဘျီညါန့ၣ် တဲသကိးတၢ်ဖဲလဲၣ်န့ၣ် ပှၤတၢ်ဖီဝဲဒၣ်လၢသူခီၣ်ဒ့ညၣ်ဃ့နၤဧၢ, ဖီထီၣ်နၤအီၣ်ညၣ်ဝဲသၢဂၤတဂၤန့ၣ် ပှၤဖျါဝံၣ်ဖျါဘဲအီၣ်သီၣ်ညါပြူၤပြူၤပြးပြးတဲဝဲ, အီၣ်ညၣ်န့ၣ်မ့ၢ်တခွးလၢတခွး တခွးဝံၤတခွး တခွးဝံၤတခွး ဃုဖၢကးတူၢ်ကလၢ်ဘျီန့ၣ် တကၠိဖိလီၤန့ၣ်, တၢ်အုးဖိတဒုနၤ အိၣ်တသ့အိၣ်တဘၣ်လၢၤဘၣ် တဘျီညါန့ၣ်ဒုး, စံၣ်ထီၣ်တီၤစံၣ်လီၤလီၤ, စံၣ်ထီၣ်လၢဃီတိၤခိၣ်ဘျီဘျီ စံၣ်လီၤလၢဃီခီၣ်ထံးဘျီဘျီ စံၣ်လီၤလၢဒဲခါလါဘျီဘျီ စံၣ်ထီၣ်လၢဒဲဖီခိၣ်ဘျီဘျီ, တၢ်ဟဲယူၤက့ၤဝဲဒၣ်ဒီးမိၤဆိလံတကံအါန့ၣ် အစုဒ့တခီန့ၣ်ဒီး လဲၤလိာ်နၤတဝဲတၢ်မၢမိၤဆိလံတကံဆၢထၢၣ်န့ၣ်, ဂဲၤဆၢထၢၣ်ဒ်သိးကမၢဝဲဂဲၤဆၢထၢၣ်တၢ်မၢတၢ်ကမၤစၢၤတမံၤမံၤနၤ ပှၤတၢ်အိၣ်ဝဲတသ့အိၣ်တဘၣ်လၢၤဘၣ်န့ၣ် ဖုသးပှၢ်န့ၣ် ကွၢ်လီၤတၢ်အုးဖိတဒုဒီး မဲာ်သၣ်ချံအိၣ်တခီတမံၤဒီး, တၢ်တနံၤညါဒုး လီၤကညီလၢတၢ်ကိးတၢ်ဂီၤတၢ်ကီတၢ်ခဲဘၣ်အီၤတခါခါနၤ တၢ်ခါအံၤဒုး လဲၤလိာ်ယၤလဲၣ်နၤ လိၣ်ဘၣ်တၢ်မၤစၢၤတခါခါယၤသ့နၤ, ဘျီန့ၣ် တၢ်ကွဲထီၣ်မိၤဆိလံတကံန့ၣ်, မိၤဆိလံတကံညါ တဘျီညါန့ၣ်ဒုး ကၠီထီၣ်ဒီးအတၢ်ဖိတၢ်လံၤစိၢ်ပြးဒီးအဖဲအမတၤဒုးအဒုး ပာ်ဆှံကၠီတဝဲတဘျီညါန့ၣ်, ပှၤတၢ်ဖီဒီးအကျိတခိၣ်န့ၣ်ဒုး တံၤလီၤတခိၣ်န့ၣ်လွဲၤလံနၤ, ပှၤတၢ်အုးဝါမဲာ်တဒုန့ၣ်, တၢ်လဲၤစံၣ်လၢမဲာ်ညါလီၤနၤ, တၢ်စံၣ်လၢမဲာ်ညါ တူၢ်ကျူတူၢ်ကျူလဲၤဝဲဒၣ်တူၢ်ကျူတူၢ်ကျူဝဲဒၣ်လၢမိၤဆိလံတကံမဲာ်ညါန့ၣ် တၢ်ပျးန့ၢ်မိၤဆိလံတကံကျဲန့ၣ် န့ၣ်ဘျီန့ၣ်လွဲၤဝဲ, လဲၤထီၣ်လၢထံခံတကပၤလၢအလဲၤခးဝဲဒၣ်ဝါမဲာ်လီၢ်န့ၣ်အီၤတဲဝဲ, တၢ်လဲၤထီၣ်ဘဲဘျီန့ၣ်န့ၣ် တၢ်လဲၤကွၢ်လၢကၢၢ်ကပၤဖဲန့ၣ်တကပၤန့ၣ် ပှၤတဲဝဲဒၣ်ဝၣ်ကျုၢ်ကျါလဲၣ်လဲၣ်နၤ တၢ်တတီၤန့ၣ်ဒုး, ပှၤဝၣ်ကျုၢ်ကျါတတီၤန့ၣ်ဘျီန့ၣ်န့ၣ်, တၢ်အုးဝါမဲာ်ဖိဒုန့ၣ် တၢ်ကွဲထီၣ်ဝဲဒၣ်မိၤဆိလံတကံန့ၣ် တၢ်မၢတၢ်ပီခံနၤ, တၢ်လဲၤယဝဲလံ ကဲရ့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  လဲၤကွၢ်လၢတၢ်ကပၤန့ၣ်ဘျီန့ၣ် ပှၤတဲဝဲဒၣ်တၢ်အုးဖိဒုန့ၣ် ကိးပသူကၢ်ရၣ်နၤတဘျီညါန့ၣ်ဒုး ကိးပသူဝဲဒၣ်ဖဲန့ၣ်န့ၣ် ကိးပသူ ကိးပသူ ကိးပသူနၤန့ၣ် သီၣ်ညါကြ့ကြ့ကြးကြး ကြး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  တကၠိဖိလီၤန့ၣ်, လၢဝၣ်ကျုၢ်ခံန့ၣ် တၢ်သီၣ်ဖြါတဝဲ, လၢဝၣ်ကျုၢ်ခံန့ၣ် တၢ်သီၣ်ဖြါတခါဘျီန့ၣ်န့ၣ် ပှၤမိၤဆိလံတကံဂီၤဒီးကွၢ်ဒီးခိၣ်သၣ်ခံလၢဝၣ်ကျုၢ်ခံန့ၣ် ဂုၢ်ဖးဒိၣ်ကလီၤသးပှၢ်တဘိဒုးတပြဲဘၣ်နၤဧၢ, အိ တၢ်အုးဖိတဒုအံၤဒုး ဆိကမိၣ်ဒုး ကဘၣ်မ့ၢ်ဝဲဒၣ် အဒုၣ်ဒါလၢဂုၢ်ဖးဒိၣ်တဘိအံၤကအီၣ်လီၤ, ကမၢယဟဲမၤသံန့ၢ်အီၤဒၣ်ဃီသု တၢ်အံၤဆိကမိၣ်ဝဲဒုး, တဘၣ်နီတမံၤဘၣ်နၤ, တၢ်ကွၢ်လီၤတၢ်အုးဖိဒုန့ၣ် တဝဲတဘၣ်နီတမံၤတဂ့ၤ ကိးသူလၢရ့ ကိးသူလၢရ့ အိၣ်ခိးဒိၣ်အိၣ်ခိးဒိၣ်, တၢ်အုးဖိဒုန့ၣ် နာ်က့တကိးလၢၤဘၣ်နၤ တကၠိဖိ တၢ်အုးဖိဒုန့ၣ် ပျံၤတၢ်နၤဧၢ, ဟဲစံၣ်တခွ့ဒီးလၢ အဝဲဒၣ်မိၤဆိလံတကံလိၤလံနၤ ဟဲစံၣ်တခွ့ဒီးလၢမိၤဆိလံတကံလိၤဘျီန့ၣ် မိၤဆိလံတကံန့ၣ် တံၤလီၤဃာ်အါထီၣ်ဝဲဒၣ်လိချံတဖျၢၣ်တဝဲ, ဂုၢ်ဖးဒိၣ်ဒိၣ်တဘိန့ၣ် ဒုးဝံၤကျံၤကျီလီၤညီသးန့ၣ် ဃူနၤဖဲန့ၣ် ကွၢ်လီၤဒၣ်လိၤလိၤဝဲဒၣ်လၢတၢ်အုးဖိဒုန့ၣ် အခိၣ်သၣ်ခံလိၤန့ၣ် မိၤဆိလံတကံဂုာ်လီၤခံဃဲ ဃဲ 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 ဃဲဘျီန့ၣ် တံၤလီၤအါထီၣ်လိချံဖဲန့ၣ်တဖျၢၣ် လိချံခံဖျၢၣ်ဘျီန့ၣ် ဂီၤထီၣ်လိၤလိၤဝဲဒၣ်ဂုၢ်ဖးဒိၣ်တဘိန့ၣ် ခိၣ်သၣ်ဃံန့ၣ်တဝဲ ဖျဲးထီၣ်ညါဒီတဝဲ ဒံဟီၣ်ကနၤန့ၣ် ဖံဃီန့ၣ်ပှၤကနၤ ဂုၢ်ဖးဒိၣ်ကလီၤဖးဒိၣ်တဘိန့ၣ်ဒုး လီၤတဲညါလၢဟီၣ်ခိၣ်လိၤန့ၣ် သီၣ်ညါဘြၢကနၤန့ၣ် လီၤတဲသီၣ်ဘြၢကနၤန့ၣ် ဝ့ၢ်ငွေလိငွေထီသီၣ်ကညီဖျိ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  တုၤလီၤလၢထံကျိနံၤန့ၣ် တုၤလီၤလၢထံကျိပူၤန့ၣ် သီၣ်ညါဖျိဖျိဖျါဖျါန့ၣ် ဝ့ၢ်န့ၣ်ဘျီဒုး တၢ်အုးဖိဒုန့ၣ် ကိးပသူထီၣ်ညါကၢ်ရၣ် ကြံကြံကြါကြါ ခံခံဃါဃါ ကွံကွံကွၢ်ကွၢ်ကလၢ်န့ၣ် ဘျီန့ၣ် လီၤဂာ်ညါလၢအသူၣ်ခုသးခုတဝဲ တၢ်အုးဖိဒုန့ၣ် လီၤဂာ်လၢတၢ်အုးဖိဒုန့ၣ် အသူၣ်ခုသးခုဘျီန့ၣ် တကၠိဖိလီၤတဝဲ လၢတၢ်ဖီခိၣ်န့ၣ် တၢ်အုးတရၢၢ်န့ၣ်ဒုး ကိးတၢ်အုးဝါမဲရၢၢ်န့ၣ်ဒုး ကိးညီကွံအကွါကိးအကြံအကြံကြံကြါကြါ ကွံကွံကွၢ်ကွၢ် ဝ့ၢ်ကိးသီၣ်ကလၢ်နၤ ဘျီညါန့ၣ်ဒုး လီၤဂာ်လၢတၢ်အုးတရၢၢ်န့ၣ် သူၣ်ခုသးခုညါတဝဲ ဘျီန့ၣ် မိၤဆိလံတကံလဲၤကွၢ်လီၤလၢထံကျိနံၤနၤ အဂုၢ်ဖးဒိၣ်တဘိခးဝဲဘၣ်တီတီခိၣ်သၣ်ဃံထံကီၢ်န့ၣ် ဂုၢ်ဖးဒိၣ်တဘိန့ၣ်သံလီၤနၤ အသံနာ်က့သ့ၣ်တၢ်လၢဂုၢ်န့ၣ် အသံနာ်က့သ့ၣ်န့ၣ် အမိၢ်ပှၢ်န့ၣ်ဟိးဒံးဒၣ်ငွဲလီၤငွဲလီၤငွဲလီၤလီၤနၤ မိၤဆိလံတကံကွၢ်လီၤဂုၢ်တဘိဒုး ပှၢ်နၤ အီၣ်ပ့ၢ်အီၣ်ပီဝဲလၢနၤ အီၣ်တဝံၣ်ဘၣ်လဲၣ် တၢ်ဘိဒုး နာ်က့တၢ်က့ၤလီၤလၢဖုသးပှၢ်န့ၣ် တၢ်က့ၤလီၤဒီးလၢဖုသးပှၢ်ဒဲလံ မ့မ့ၢ်လၢတၢ်အုၣ်ဝါဖိ တၢ်အုၣ်ဝါမ့ၢ်ဖိဒုနာ်က့ပီၢ်ဝဲဒၣ်ဒီးမိၤဆိလံတကံခံလီၤနၤ. ဘျီန့ၣ် မိၤဆိလံတကံတၢ်က့ၤလီၤတုၤလၢဖုသးပှၢ်ဒဲလီၤန့ၣ် တဲဝဲဒၣ်ဖု နအီၣ်ဂုၢ်ဖးဒိၣ်ညၣ်ဝံၤဧါနၤ, နအီၣ်ဖု အဝဲဂုၢ်ဖးဒိၣ်ညၣ်ဝံၤဧါ, နအီၣ်မ့ၢ်ဝံၤဒုး ယပျၢ်ဝဲဒၣ်ဂုၢ်ဖးဒိၣ်ဖဲမုၢ်ကၢတဘိန့ၣ်ဒုး လီၤသံလံနၤ. ဖုသးပှၢ်တဲဝဲဒၣ် အ့ တၢ်လံၤဖိဝဲဒၣ်အံၤဒုးပာ်ကွ့နီတမံၤဝဲလဲၣ်နၤ. မ့ၢ်ကန့ၣ်ဒုးတၢ်လံၤဖိ ပလဲၤထီၣ်ခံဂၤနၤ, ဖုကလဲၤတွံၢ်ယနၤနၤ. တဘျီန့ၣ် လဲၤတွံၢ်လီၤဂုၢ်ဖးဒိၣ်တဘိန့ၣ်န့ၣ် ပှၤတွံၢ်ဒီးဖုသးပှၢ်ခံဂၤန့ၣ် ပိာ်န့ၢ်လီၤနၤ. ဂုၢ်ဖးဒိၣ်တဘိန့ၣ်တပြဲဘၣ်နၤ, တၢ်က့ၤတွံၢ်လီၤတုၤလၢဒဲခီၣ်ထံးလီၤန့ၣ် ကုၢ်ဝဲဘ့ၣ်ဃဲ ဃဲဃဲဃဲလီၤန့ၣ် ကွၢ်ဒၣ်လၢဂုၢ်ဖးဒိၣ်တဘိန့ၣ် အဟုးဖၢပူၤန့ၣ် ကိးလီၤကွၢ်ဟုးဖၢကဖိလီၤ ကွၢ် အိၣ်န့ၣ်ထံဝါမဲာ် အိၣ်န့ၣ်ထံတၢ်အုးလဲ တၢ်အုးဖိလဲလဲဒီး တၢ်အုးဖိဒုးန့ၣ် ဒွးဝဲဘၣ်လံ ဝဲန့ၣ်ဒုး မိၤဆိလံတကံန့ၣ် ဒွးဝဲဘၣ်လံတဘျီညါဒုး ဂုၢ်တဘိဒုး ဟးအီၣ်တၢ်အုးဖိရဲၣ်လီၤတံၢ်လံနၤ. ဆီးအီၣ်ဝဲတၢ်အုးဖိရဲၣ်အံၤ တၢ်အုးဖိဒုးဖးကျၢညါမုာ်ဒၣ်အံၤ ကိးညါလၢခးသံနီၣ်ဝဲဒၣ်နၤဧၢ. တဘျီညါန့ၣ် မိၤဆိလံတကံဆိကမိၣ်နၤ ပှၤ ဟးခးသံဂုၢ်ဖးဒိၣ်တဘိအံၤဒုး မၤအံၤလဲၣ်နၤ ဘၣ်ဂီၢ်လီၤမး ဘၣ်နီတမံၤဘၣ်နာ်က့ ဆိကမိၣ်လီၤသးလီၤ ဘၣ်နီတမံၤဘၣ်နၤ. မုၢ်ဆ့ၣ်ထီၣ်ဒီးသီတနံၤလီၤန့ၣ် မိၤဆိလံတကံကွၢ်ဒီးဖုသးပှၢ်န့ၣ် မဲာ်ဒီးဖုက့ၤလီၤ. တဘျီဒုး ဘၣ်မၤဒီးနၤ တၢ်ဘျုးတၢ်ဖှိၣ်ဒီးသီတဘျီနၤနၤ. ဘျီန့ၣ် ဘၣ်က့ၤလီၤ. ဖုသးပှၢ်န့ၣ်တဲဝဲဒၣ်လံၤဖိဧၢ မ့ၢ်လိၣ်တမံၤတမံၤဒီး နီၣ်ဘၣ်ဒံးကီဖုနီၤ. ဟဲအိၣ်ကိးဒံးကီဖု, နမ့ၢ်အိၣ်ဆူၣ်အိၣ်ချ့န့ၣ် နမ့ၢ်ဟဲဘၣ်ကျဲတဲပိာ်တီၤဖဲဒီးတၢ်လီၢ်တၢ်ကျဲလၢ သဝီဖဲန့ၣ်ဒီး ဟဲဒံးကီလၢဖုအိၣ်နၤ. မိၤဆိလံတကံဒီးဖုဧၢ, ဒီးနာ်က့တမံၤတမံၤဒုး နာ်က့မ့ၢ်ဘူးထီၣ်လၢတၢ်လံၤဖိမ့ၢ်ဖျီသးဒုး တၢ်လံၤဖိဒုး ကမၢပှၤဟဲကိးနၤနၤ. အဃိန့ၣ်ဒီး တၢ်လံၤဖိမ့ၢ်ဖျီသးန့ၣ် ကမၢပှၤဟဲကိးနၤ. န့ၣ်ဘျီန့ၣ် ပှၤဖုသးပှၢ်တဲ ဒီးတၢ်လံၤဖိဒီး နမ့ၢ်ဖျီကီၢ်သးဒုး ကၠီပှၢ်မ့ၢ်ဖျီကီၢ်သးဒုးန့ၣ် ပှၤဘၣ်ဟဲလဲၤဝဲသုနၤ တလဲၤဘၣ်သ့ဝဲလဲၣ်နၤ, ဘၣ်လဲၤကဲကီၢ်ဖီဝါဝဲသု. အီတဲသကိးဒၣ်ဖဲန့ၣ် နံၣ်နူၤနံၣ်နူၤနံၣ်နူၤ ယၢ်ခီယၢ်ခီယၢ်ခီဘျီန့ၣ် မိၤဆိလံတကံက့ၤလီၤ. ဖုနၢ်အံၤဒုးဘၣ်က့ၤလီၤ, တက့ၤဘၣ်ဒုးနၢ်အံၤဒုးတဲအူကလံၤခံဂၤဒ်ဒီး မုၢ်ဟါဒီးသီတဘ့ၣ်လီၤနၤ. ပှၤမိၤဆိလံတကံက့ၤဘျီန့ၣ် တဲဝဲဒၣ်လၢတၢ်လီၢ်ခံန့ၣ် တၢ်အုးဝါမဲာ်ဖိဒုးန့ၣ် ပိာ်ထီၣ်လီၤခံလီၤနၤ. မိၤတၢ်အုးဝါမဲာ်ဖိဒုးန့ၣ် ခွ့ထီၣ်ဒီးလၢမိၤဆိလံတကံလိၤလံနၤ. မိၤဆိလံတကံတဲအီၤ က့ၤထီၣ်ကွံာ်လၢနသမူသကိးကျါ က့ၤထီၣ်ကွံာ်, က့ၤကွံာ် က့ၤကွံာ် ပိာ်အံၤခံလၢာ်တဂ့ၤ, နပိာ်အံၤခံတပ့ၢ်လၢၤဘၣ် နၢ်အံၤဒုး, နလဲၤလၢပိာ်အံၤခံလၢပှၤသဝီပူၤခဲကၢဒီး ထွံၣ်ထိးကအ့ၣ်လူၤအ့ၣ်နၤဒီး ဆၢဖိကီၢ်ဖိသၣ်မံညီၤ, မ့ၢ်ပှၤကွၢ်နၤနမ့ၢ်တမုာ်ဘၣ်ဒီး ပှၤကမၤတီၢ်သံအီၣ်ကွံာ်နၤဒ်အံၤ. ဘျီန့ၣ် မ့မ့ၢ်လၢတၢ်အုးဖိတဒုန့ၣ်ဒုး တဖုလီၤလၢပှၤလိၤလၢၤဘၣ်နၤ. ဖီၣ်ဃာ်တံၢ်ပှၤညီန့ၣ် ဖီၣ်ဃာ်တံၢ်ဝဲဒၣ်မိၤဆိလံတကံန့ၣ် မၤယုၢ်နၤဘျီန့ၣ် လဲၤပိာ်ဝဲဒၣ်မိၤဆိလံတကံခံလီၤနၤ. လဲၤလဲၤ တၢ်လဲၤတုၤလၢပှၤသဝီလီၤန့ၣ် ပှၤဖဲန့ၣ်န့ၣ် သဝီတဖျၢၣ်န့ၣ် အပူၤနာ်က့န့ၣ် မိၤဆိလံတကံက့ၤနုာ်လီၤန့ၣ် တၢ်က့ၤစးသံကွၢ်ကဒါဝဲဒၣ်လၢအပျဲၢ်ဖိလၢမိၤဆိသ့ၣ်ဖိန့ၣ်, တဲဝဲဒၣ်မိၤလၢပှၤမံၤလၢသ့ၣ်ဖိလၢအဘၣ်ဒိဘၣ်ထံးတဂၤန့ၣ်န့ၣ် အက့ၤလံဧါနၤ, အဝဲမိၤဆိလံတကံသံကွၢ်နၤ. ပှၤတဲမိၤဆိသ့ၣ်ဖိတဂၤဒုးက့ၤဖးယံာ်လံနၤ, တၢ်ခိၣ်တဲာ်တၢ်ခါပီၤတၢ်မဲလီၤဆူတၢ်လီၤဆူ, ပှၤတၢ်စုခီၣ်လိာ်ဃံတၢ်မနုၤဒုး ဘၣ်ကိၢ်ဘၣ်ဂီၤဒီဂၤလီၤနၤတဲဝဲ. အိၣ်န့ၣ်ထဲတၢ်ပူၤလီၢ်ပူၤကျီကျဲတၢ်က့ၤလံန့ၣ် မ့ၢ်န့ၣ်ဂၤဒုးခိးနၤလၢၤဘၣ်နၤ, သ့ၣ်ညါဝဲလၢၤဘၣ်, က့ၤဖးယံာ်လံ. မိၤဆိလံတကံဒီး မ့ၢ်က့ၤကိးညါဒီးဟီ ပှၤကညီယါန့ၣ်န့ၣ် တသ့ၣ်ညါတၢ်ဘျုးတၢ်ဖှိၣ်န့ၣ် က့ၤဝဲဒၣ်ဝဲနၤ တဘၣ်နီတမံၤဘၣ်. ဘျီန့ၣ် တဲဝဲဒၣ်က့ၤတကုဒီးလီၤန့ၣ် တဲဝဲဒၣ်လၢ တၢ်အုးဝါမဲာ်ဖိတဒုန့ၣ်အီၤ, တၢ်ကိးပသူထီၣ်ကဒီးလံနၤ ကြ့ကြ့ကြးကြး ကြ့ကြ့ကြးကြး, ကိးပသူကိးပသူထီၣ်ဖဲန့ၣ် တပျၢ်လီၤန့ၣ်န့ၣ် မိၤဆိလံတကံကွၢ်ထီၣ်လၢသ့ၣ်ခံနၤ, လ့ၤတဘ့ၣ်ဒုးတပြဲဘၣ်နၤ, လ့ၤတဘ့ၣ်ဒုး ကွၢ်ကၠိလီၤဒၣ်လၢတၢ်အုးဖိတဒုန့ၣ်လိၤန့ၣ် ဃဲဃဲလူၤပိာ်ကၠိလူၤပိာ်ကၠိဝဲဒၣ်မိၤဆိလံတကံန့ၣ် အခံဃဲဃဲလ့ၤဖးဒိၣ်တဘ့ၣ်န့ၣ်ဒုးတပြဲဘၣ်န့ၣ်နၤ. လ့ၤတဘ့ၣ်န့ၣ်ဒုး အစုဒ့န့ၣ်ဘၣ်ညါတကပၤတချံညါနၤ, အဒံးဆ့န့ၣ် ကဘၣ်ညါတကပၤတချံညါ လ့ၤဖးဒိၣ်တဘ့ၣ်န့ၣ်ဒုး လူၤပိာ်ကၠိ လူၤပိာ်ဒၣ်တၢ်ဝဲတၢ်အုးဖိတဒုန့ၣ်ဒီး မိၤဆိလံတကံခံဂၤန့ၣ် အခံလီၤနၤ. အလၤ တုၤမ့ၢ်ဖဲန့ၣ်ဘျီန့ၣ် တၢ်အုးတဒုန့ၣ် ကိးထီၣ်ကြ့ကြ့ကြးကြး အါဝီအါဝီအါဝီလီၤန့ၣ် မိၤဆိလံတကံကွၢ်ထီၣ်ဒီးလၢသ့ၣ်ခံနၤ လ့ၤဖးဒိၣ်တဘ့ၣ်ဒုး ပှၤ ဘၣ်တကပၤဖးပှၢ်နၤ မ့ၢ်လ့ၤဖးဒိၣ်တဘ့ၣ်ဒုး ကိးညါတဘျုးနံၣ်လံလ့ၤတဘ့ၣ်ဒုး အဃိန့ၣ်ဒုး မ့ၢ်နဟဲမၤယပျဲၢ်ဖိမ့ၢ်ဘူၣ်ဒုး နဘျးအံၤလီၤဝဲဒုး, တကၠိဖိလီၤန့ၣ် တၢ်ဟဲယူၤလီၤညါ တဲယူၤတဲလီၤညါဝဲဒၣ်မိၤဆိလံတကံန့ၣ် လိၤလိၤမိၤဆိလံတကံလိၤန့ၣ် ဆှံကနၤ, ပှၤ မိၤဆိလံတကံဖုးဘၣ်ညီသးဒီး ကိးညါလၢတၢ်ဖီၣ်ဝဲဒၣ်ဝါမဲာ်ဖိတဒုန့ၣ် တချုးဒံးဘၣ်လီၤန့ၣ်, ပှၤမိၤဆိလံတကံဖီၣ်ဟုထီၣ်ဝဲဒၣ်ဝါမဲာ်ဖိတဒုန့ၣ်လၢသးနါပှၢ်န့ၣ် လဲၤဃီၤလၢတၢ်ကပၤတစဲးဘျီန့ၣ် မိၤဆိလံတကံတံၢ်လီၤဝဲဒၣ်ကျိဃဲကနၤတဲဝဲ. တၢ်တံၢ်လီၤကျိဃဲကြဲကြဲကြဲဝံၤလီၤန့ၣ် ပျၢ်လီၤလိၤချံဖိတဖျၢၣ်ဒီးတရံးဖိတကၠီၤန့ၣ်တဲဝဲ. ပှၤဖဲန့ၣ်ဘျီန့ၣ် မ့မ့ၢ်လၢလံၤတဘ့ၣ်န့ၣ်န့ၣ် ကၠီလီၤကၠီဝံၤလီၤနၤ တဘျီညါဒုးကၠီလီၤလၢသ့ၣ်ဒ့ဖးထီခံတစဲးန့ၣ် ပှၤဆ့ၣ်နီၤကွၢ်တၢ်ဆ့ၣ်လီၤကွၢ်လီၤတၢ်ဃဲဃဲ လံၤတဘ့ၣ်န့ၣ်ဒုးတပြဲလံဘၣ်နၤ. ဖဲန့ၣ်ဘျီန့ၣ် မိၤဆိလံတကံဒွးဒုးလံၤတဘ့ၣ်ဒုးမ့ၢ်ခးမ့ၢ်အသးမ့ၢ်ဘၣ်ခးခိၣ်သၣ်ဃံလဲၣ်နၤ. အါကခးလၢအသးလဲၣ်နၤ. မိၤဆိလံတကံပျၢ်ထီၣ်ဒီးပဲပျိတခိၣ်န့ၣ်န့ၣ် ဒံးဟီၣ်ကနၤထံဂီၢ်န့ၣ် ပှၤလံၤဖးဒိၣ်တဘ့ၣ်လီၤညါဖၢကနၤတဲဝဲ. လီၤတဲာ်ဖၢဘျီန့ၣ် ပှၤတၢ်အုးဖိတဒုန့ၣ်န့ၣ် သးခုညါဖုလီၤဝဲဒၣ်လၢအဝဲ ဟီၣ်ခိၣ်လိၤန့ၣ်ကၠိကနၤ, လဲၤဃီၤလၢအဝဲလဲၤဃီၤလၢလံၤတဘ့ၣ်န့ၣ် အခီၣ်ဒ့လိၤကပၤဟီဒီးတဲဝဲ, လံၤတဘ့ၣ်နာ်က့အသံနာ်က့သ့ၣ် တဲဝဲဒၣ်လၢလံၤတဘ့ၣ်န့ၣ်အသံနာ်က့န့ၣ် အစုမ့ၢ်ခီၣ်မ့ၢ်န့ၣ် ကဂီၤတၢ်ဒံးတၢ် အစုဒ့န့ၣ် ကဂီၤဒ်သိးကကဂီၤဒံးဒီးတၢ်နၤ, အဟ့ၣ်တၢ်အုးဖိတဒုန့ၣ် လဲၤဘၣ်တၢ်ကပၤလံၤတဘ့ၣ်န့ၣ် ကဂီၤတံၢ်ဘၣ်ညီကဂီၤကနၤ, တၢ်အုးဖိတဒုကိးပသူကလၢ်တဘျီညါန့ၣ်ဒုး ပှၤမိၤဆိလံတကံကွၢ်လီၤတၢ်အုးဖိဒုန့ၣ် တၢ်နအိၣ်ဃိတသ့ဒီးတၢ်အုးဧၢ, နမ့ၢ်ကဲသံ နအိၣ်ဃိတသ့ဒီးနကသံမးဒၣ်အံၤ. ဘျီန့ၣ် မိၤဆိလံတကံဒီၣ်တိၤဝဲဒၣ်လံၤဖးဒိၣ်တဘ့ၣ်န့ၣ် အခီၣ်ဒ့တခီတဝဲ. ဘျီန့ၣ် တၢ်ထဲးဝဲဆူၣ်ဝဲန့ၣ် ပြးပြးပြး တၢ်ဆွံနုာ်လၢထၢၣ်ဝံၤလံက့ၤလီၤနၤ. ကၠီဒီးလံၤဖးဒိၣ်တဘ့ၣ်န့ၣ်န့ၣ် က့ၤဝံဝဲဃဲဘၣ်တဝံဖိညါတဝဲ လံၤတဘ့ၣ်န့ၣ်ဒုးတပြဲမးတဝဲ. က့ၤဘျီန့ၣ် က့ၤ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 တုၤဒီးလၢပှၤသဝီသီတဖျၢၣ်တဝဲ. က့ၤတုၤဒီးလၢပှၤသဝီသီတဖျၢၣ်ဘျီန့ၣ် တဲဝဲတၢ်က့ၤတုၤဝဲပှၤသဝီတဖျၢၣ်န့ၣ်န့ၣ် တၢ်ကွၢ်လီၤပှၤသဝီကျါန့ၣ်မ့ၢ်တဲဝဲ, ဖါတံၢ်မုၢ်ဂၤဧၢ, ယကထီၣ်အီၣ်မ့ၤလၢသုဟံၣ်အီၤ ကဖီဝဲဒၣ်လံၤတဘ့ၣ်တဝဲ. ဘျီန့ၣ် ဖါတံၢ်မုၢ်ဂၤတကျါန့ၣ် တၢ်ကွၢ်ထီၣ်ဝဲဒၣ်မိၤဆိလံတကံမ့ၢ်ဒီး ဖိဒိၣ်ခွါဧၢ ထီၣ်ဒုးနၤ, ဒီးနမ့ၢ်ဖီလံၤဒီး ပကဖီထီၣ်ဒီးမ့ၤလၢသီတဝဲ. ဖဲလီၤန့ၣ် မုၢ်ဂၤဖါတံၢ်ဒီး ဟံၣ်ဖိဃီဖိဖဲန့ၣ်တဖုန့ၣ် တၢ်ဖီထီၣ်မ့ၤဖီထီၣ်က့ၤထံနၤ. တၢ်ဖီထီၣ်မ့ၤဖီထီၣ်က့ၤထံလီၤန့ၣ် တၢ်ကွၢ်လၢ ဒီးဖိဒိၣ်ခွါနဟဲက့ၤကဒါလံဧါနၤ. ဟဲက့ၤလံ မုၢ်ဂၤဖါတံၢ်ဧၢနၤ, တဘျီညါဒုး လဲၤလၢမဲာ်ညါတကဲလၢၤဘၣ် ဟဲက့ၤကဒါလံအဃိန့ၣ်ဒီး, ဒီးနဟဲက့ၤဒီးဖိဒိၣ်ခွါနမၤဒီးလၢ နလိၤဒီးလၢအဝဲ ဝါမဲာ်ဖိတဒုယါလဲၣ်နၤ. တၢ်ဖိသၣ်တဒုပီၢ်ခံဖးယံာ်လံနၤ အဃိန့ၣ် မုၢ်ဂၤဖါတံၢ်ဧၢ မၤတဘၣ်ဘၣ်နၤ. ဒီးမုၢ်ဂၤဖါတံၢ်ဒီးအဖိအလံၤရၢၢ်န့ၣ် တၢ်လဲၤလီၤဒၢထီၣ်ထံ လဲၤဒၢထီၣ်နိနၤ. တၢ်ဟဲက့ၤဖီထီၣ်မ့ၤဖီထီၣ်ထံ တၢ်လဲၤဖးလီၤသံၣ်မုၢ်ဃိဝၣ်ဘျီန့ၣ် ဟဲက့ၤဖီထီၣ် ဖီထီၣ်အီၣ်ဝဲဒၣ်လံၤတဘ့ၣ်န့ၣ် ညၣ်န့ၣ်ဃဲဃဲနၤ. ကွၢ်လိာ်သးမဲာ်တကျါန့ၣ် အီၣ်မ့ၤအီထံညါပှၢ်ဝံၣ်ဝံၣ်ဆၢဆၢတဝဲ, ဟဲဟဲဟီဟီအူအူဟဲဟဲန့ၣ်, ကပၢယွၤလီၤလၢတဂၤလၢအလိၤတဂၤလၢအလိၤန့ၣ် ဘၣ်ဘၣ်လၢတၢ်ကိၢ်ကယီကယီန့ၣ်, ပှၢ်တဲတၢ်တသီၣ်နီတဂၤလၢၤဘၣ်နၤ ဘျီညါအီၣ်ညၣ်မ့ၤ ပှၤကွၢ်ကွၢ်ပြီပြီပြးပြးန့ၣ် ဖဲန့ၣ်န့ၣ် တၢ်အုးဖိတဒုန့ၣ်ကွၢ်ဒီး ဝဲအံၤပှၤတဒူၣ်ဒုးအီၣ်တၢ်ဝံၤနၤ, တၢ်အုးဖိတဒုန့ၣ်ကိးလီၤန့ၣ်နၤ ကြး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 , တၢ်အုးဖိတဒုန့ၣ် အိၣ်ဃိဒိတသ့ဒီးဘၣ်နၤ ဟးစံၣ်ဝ့ၢ်ဝီၤလၢဟီၣ်ခိၣ်လိၤန့ၣ်, တၢ်ဟးစံၣ်ပဲပီပဲပီတကၠိဖိပှၢ်ထွံၣ်လူၤအီၤလံနၤ, ထွံၣ်လူၤပသ့တၢ်အုးဖိတဒုန့ၣ် တၢ်အုးဖိတဒုန့ၣ် စံၣ်ညါ စံၣ်ဝ့ၢ်ဝီၤတၢ်ကပၤတသီၣ်ညါ စံၣ်ကိးညါ ကွံကွံကွၢ်ကွၢ် ကွံကွံကွၢ်ကွံကွံကွံန့ၣ် ပှၢ်တၢ်အုးဖိတဒုန့ၣ် စံၣ်ဝ့ၢ်ဝီၤဘီအဝဲ ထွံၣ်လူၤလံနၤ, ထွံၣ်လူၤတဒုတကးဘၣ် ထွံၣ်လူၤခံဒု ထွံၣ်လူၤခံဒုဘျီန့ၣ် ပှၢ်တၢ်အုးဖိတဒုန့ၣ် စံၣ်ထီၣ်လၢတခီခံလံဘျီညါန့ၣ်ဒုး တၢ်အုးဖိန့ၣ် စံၣ်ထီၣ်လၢတခီခံဘျီန့ၣ် ပှၢ်မ့မ့ၢ်လၢမိၤဆိလံတကံဒုး တကနၣ်ဃုာ်ဘၣ်နၤ, နမ့ၢ်တပူၤဘၣ်ဒီးနသံဝံၤလီၤနၤ, ယမၤဃုာ်နၤတကဲဘၣ်ပှၢ်, နအိၣ်ဃိဒိတသ့ဘၣ်နၤ နတၢ်အုးဧၢ, နအိၣ်ဃိဒိတသ့နီတစဲးဘၣ်နၤတဂၤအံၤ. ဘျီန့ၣ် ပှၢ်မိၤဆိလံတကံအီၣ်မ့ၤအီထံဝံၤလီၤန့ၣ်ဒီး ဖါတံၢ်မုၢ်ဂၤရၢၢ်နာ်က့အီၣ်မ့ၤအီထံပှၢ် တၢ်အီၣ်ဒီးလ့တဘ့ၣ်န့ၣ်ညၣ်န့ၣ်ဝံၣ်မး, လ့တဘ့ၣ်န့ၣ်န့ၣ် အဘ့ၣ်မးတံၢ်ကနၤ ပှၢ်ဝံၣ်ဒိၣ်န့ၢ်ဆီဖါဂီၢ်ဒံးတဝဲ. အဃိန့ၣ်ဒီးပှၢ် အီၣ်သကိးမ့ၤအီၣ်သကိးထံဝံၤဘျီန့ၣ် ဖဲန့ၣ်န့ၣ် ပှၢ်တၢ်အီၣ်လီၤဝဲဒၣ်သဘျုၣ်အတၢ်ခါတၢ်ညါ, မၤလီၤဝဲဒၣ်တဘျုးတၢ်ယါန့ၣ် ပှၢ်အီၣ်တဘျုးဃဲဃဲ မ့မ့ၢ်လၢမိၤဆိလံတကံဒုး ပှၢ်တဝဲတံၢ် နညၣ်သိးတအိၣ်ဘၣ်နၤ, ညၣ်သိးမိၢ်တစဲးဒုး ပှၢ်တဘျုးတမီၤဒုး မ့ၢ်မၤဒီးညၣ်သိးတစဲးဒုးနၤ ပှၢ်ကမုာ်ထီၣ်အိၣ်ဝံၣ်ကိာ်ပူၤကဝံၤထီၣ်တစဲးနၤ. ဖါတံၢ်မုၢ်ဂၤခံဂၤသၢဂၤနာ်က့တၢ်ကွၢ် တၢ်ဖိဒိၣ် ညၣ်သိးဒုးနလိၣ်တဲဝဲလဲၣ် နကွၢ်လၢလၢအံၤ အိၣ်ဒီပီၢ်ဝဲနထံၣ်ဘၣ်အံၤ ပဘိၣ်ဘံထီၣ်န့ၣ် တပိၢ်တပိၢ်အိၣ်ဝဲနထံၣ်ဘၣ်န့ၣ် ဖဲလီၤန့ၣ် မိၤဆိလံတကံလဲၤအီၣ်ဝဲဒၣ်ဒီးညၣ်သိးဒီးတဘျုးန့ၣ် အီၣ်ဝဲဃဲဃဲ ကွၢ်ထီၣ်ဝဲတၢ်အုးဖိဒုးအိၣ်လၢသ့ၣ်ခံန့ၣ် ပျံၤတၢ်ရၢ်တၢ်အုးဖိတဒုန့ၣ်ဒုး တကၠိဖိမိၤဆိလံတကံလဲၤဃီၤက့ၤလၢတခီထူၣ်န့ၣ်ခီၣ်ထံးဘျီန့ၣ် ပှၢ် ဝါမ့ၢ်ဖိတဒုန့ၣ် ဟဲက့ၤလီၤလၢအလိၤန့ၣ် အဖံဘၣ်ခိၣ်လိၤန့ၣ် ဃဲကနၤတကၠိဖိဘျီန့ၣ် မိၤဆိလံတကံတဲဝဲဒၣ်ကွၢ်လီၤဝဲဒၣ်တၢ်ဝါမ့ၢ်ဖိဒုန့ၣ်တဝဲ, နၤအံၤဒုးနကသံ, နပီၢ်ခံဒုးယံာ်ယံာ်န့ၣ် နထွံၣ်ကအ့ၣ်သံနၤ, မ့ၢ်သၣ်မံယီၤကအ့ၣ်သံနၤလဲၣ်, နၤအံၤဒုးနကသံတခီဒုး, တၢ်အုးဝါမ့ၢ်ဖိန့ၣ် ကိးထီၣ်ညါ ကြံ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  ကြံကြံကြံ သံန့ၢ်ဝဲလဲၣ်, အခီပညီန့ၣ်မး သံန့ၢ်ဝဲလဲၣ်နၤ, သံမၤပ့ၢ်ဝဲလဲၣ် တဲဝဲ, ပပီၢ်နခံအါလၢ်, နတအဲၣ်ဘၣ်သ့ဝဲလဲၣ် ဘၣ်ပိာ်နခံလီၤနၤ, လၢကျီလၢကျါကတဲယၤန့ၣ်နၤ အဃိန့ၣ်ဒီးမိၤဆိလံတကံကွၢ်ဖဲဒီးလီၤသးကညီၤဟံနၤ, ဝါမဲာ်ဖိတဒု ပှၤ ယကဘုၣ်ညီထံ ဘျီညါကပိာ်ဒၣ်ဝဲယခံနၤ, ဘျီန့ၣ် တၢ်လဲၤတကၠိဖိ တုၤလီၤန့ၣ် တၢ်အီၣ်မ့ၤအီထံဝံၤလီၤန့ၣ် တၢ်လဲၤလီၤကၠိဖိလၢထံကျိပူၤန့ၣ်, တၢ်လဲၤသ့ခုၣ်သ့ကဘၣ်လိာ်သးတကဲးနၤ, တၢ်လဲၤသ့ခုၣ်သ့ကဘၣ်လိာ်သးဘျီန့ၣ် တၢ်ကွၢ်အီၤလၢတၢ်ကပၤန့ၣ် အီ ထံၣ်ကဒီးဝဲဒၣ်ပှၤသးပှၢ်တဂၤနၤ ပှၤသးပှၢ်တဂၤဒုး ဟဲလီၤဒၢအီထံန့ၣ် တၢ်သူၣ်ပှၢ်သးပှၢ်တကဲလၢၤဘၣ်လံၤဖုသးပှၢ်တဂၤန့ၣ်ဒုး, ဖဲန့ၣ် တၢ်ဟဲလီၤဒၢအီထံဘျီန့ၣ် ပှၤတၢ်မၤအဂီၢ်ဒီးထံတၢၢ်ဖးထီဖိခံဖျၢၣ်ဖိနၤ, ဝၣ်ကျုၢ်ဖးထီထံမီန့ၣ် ထံတၢၢ်န့ၣ်, ခံတၢၢ်လီၤန့ၣ် မိၤဆိလံတကံကွၢ်ဒၣ်ဖံဧၢ, ဝဲဖံနၤအံၤဒုး နကမၤယါလဲၣ်နၤ, ဝဲဖံတဂၤဒုး သူၣ်ပှၢ်သးပှၢ်တကဲလၢၤဘၣ်နၤ, ဖံတဂၤန့ၣ် တၢ်တဲဝဲဒၣ်လံၤဖိ ပှၤယဖိယလံၤရၢၢ်ဒုး လဲၤက့ၤဖျဲၣ်လဲၤက့ၤဖျီတသ့ၣ်ညါလၢၤဘၣ်, တဲကဟဲက့ၤမၤဘိယၤလၢၤဘၣ်, ဒီးတမၤဘူၣ်မၤဘဲယၤနီတတီၤလၢၤဘၣ်နၤ, တဘျီညါဒုးမၤတပ့ၢ်လၢၤဘၣ်, ဒီးဖိလံၤကျါလဲၤအိၣ်က့ၤဖျဲၣ်ဖျီတသ့ၣ်ညါလၢၤယဘၣ်. ဒီးဖံဧၢ, နဒီးသးပှၢ်တကဲလၢၤဘၣ်လံဒီး အဃိန့ၣ်ဒီး တၢ်လံၤဖိကက့ၤထီၣ်ဝံၤနၤထံနၤလိၣ်ဘၣ်. တၢ်စံးဘျုးစံးဖှိၣ်ဝဲဒၣ် အဝဲမိၤဆိလံတကံန့ၣ် မိၤဆိလံတကံဝံၤထီၣ်န့ၢ်ဝဲဖံသးပှၢ်န့ၣ် ထံတၢၢ်န့ၣ် ဃဲကနၤက့ၤထီၣ်ဆှၢဝဲတုၤလၢဟံၣ်ပူၤလီၤန့ၣ် တဲဝဲဒၣ်ဖံဧၢ, နတၢ်အံၤဒုးဒီး ဒီးနဒၢးတဖျၢၣ်ဒီး နးကီးလဲၣ်နၤ, နးဒိးန့ၢ်ဆီဃၣ်ခိၣ်ဒ်လဲၣ်နၤအံၤ, ဒီးနကွၢ်လီၤဒၢးခီၣ်လါနာ်က့န့ၣ် အဝဲဒၣ်န့ၣ် သ့ၣ်မုၣ်တဒ့တအိၣ်ဘၣ်နၤ, တၢ်အီၣ်တမံၤတအိၣ်ဘၣ် ကွၢ်လၢ မိၤဆိလံတကံဆိကမိၣ်ဒီးဖံနၤအံၤဒုး လီၤသူၣ်ကညီၤသးကညီၤဟီလဲၣ်နၤ, နဖိနလံၤအိၣ်ပှဲၤဂၤလဲၣ်. ဖံတဲဝဲဒၣ်သးဖိခွါန့ၣ်အိၣ်နွံဂၤတဲဝဲ, သးဖိမုၣ်န့ၣ်အိၣ်သၢဂၤဘၣ်ဒံး, ပှၤတကနူၤကနၣ်သးနီတဂၤလၢၤဘၣ်, တၢ်ထီၣ်ဖိန့ၢ်မါလၢလဲၤဝဲဂၤပူၤဂၤပူၤန့ၣ်, ပှၤဖံအိၣ်လၢလီၢ်ခံဒီး ဖံမ့ၢ်ဆိကမိၣ်ကဒါဒီး ဖံလုၢ်ဒိၣ်ထီၣ်ညါဖိလံၤတကရၢၢ်န့ၣ်တဂၤတဂၤန့ၣ်, ပှၤဖံမဲာ်ထံလီၤနၤ. ဖဲန့ၣ် မိၤဆိလံတကံကွၢ်ထီၣ်ဖံတၢ်န့ၣ် မ့ၢ်တဲဝဲဖံဧၢ, လီၤသးကညီၤကၠီဒီလီၤ နတၢ်တခါဒုး, နဖိဒီးအိၣ်ညါအဂၤ 10 ဘျဲၣ်န့ၣ်, ဒီးအဂၤ 10 ဒီး, ဒီးနၤအံၤဒုး, ကွၢ်ထွဲနၤတန့ၢ်နီတဂၤလၢၤဘၣ် တဟဲက့ၤမၤဘူးလၢနၤနီတဂၤလၢၤယါနၤ. ဖံသးပှၢ်တဲဝဲဒၣ်, ဟဲက့ၤလၢန့ၣ်တဲတဂ့ၤ, တၢ်လဲၤလီၤဝံၤလၢခူပူၤဝ့ၢ်ပူၤတနီၤ တၢ်လဲၤဝံၤလၢတၢ်လီၢ်ဂၤတနီၤန့ၣ် တဟဲက့ၤနီတဘျီလၢၤဘၣ်, တမ့ၢ်သးလံၤမ့ၢ်အိၣ်ကီးကလဲၣ်အိၣ်ကီးကလီၢ်, သးလံၤဖိကျါန့ၣ်မ့ၢ်မၤကီးသးကလဲၣ်ကလီၢ်ဒီး သးတသ့ၣ်ညါလၢၤဘၣ်နၤ. ဒီးဖံဧၢ, နဖိနလံၤမံၤယါလဲၣ်နၤ. ဖံသးပှၢ်န့ၣ် ကိးထီၣ်န့ၢ်ဝဲနီၢ်သူဧါ နီၢ်ဂီၤဧါ နီၢ်ဘီဧါ နီၢ်မတၤဒုဧါန့ၣ် တၢ်ကျါန့ၣ်န့ၣ်, ဖဲလီၤမိၤဆိလံတကံဆိကမိၣ်ဒီး, ဒီးဖံဧၢ နၤအံၤဒုးဖးနးနာ်က့, ဖံတလိၣ်ဘၣ်နၤ, ဖံအိၣ်ဘၣ်ကၠီ, တၢ်လံၤဖိကလဲၤဒိးနၤသ့ၣ်မုၢ်တနံၤညါန့ၣ်. ဖဲလီၤန့ၣ် မိၤဆိလံတကံလဲၤဒိးန့ၢ်ဝဲဖံသးပှၢ်န့ၣ် သ့ၣ်မုၢ်ဃဲဃဲန့ၣ် ဟဲက့ၤဒိးန့ၢ်ဝဲနၤ ပူၤဂဲၤဝဲဒၣ်ဖံသးပှၢ်န့ၣ် ဟံၣ်ခီၣ်ထံးန့ၣ် ပြးကနၤ. ဖံသးပှၢ်တဲအီၤ တၢ်လံၤဖိဧၢ, တၢ်ဘျုးတၢ်ဖှိၣ်လီၤ. နၤတဂၤအံၤဒုး နသူၣ်ဂ့ၤနသးဝါညီတဘၢဘၢဒုးန့ၣ် ပှၤဖံလံၤမုၣ်မိၢ်ကွၢ်ကီကွၢ်ဂၤဂၤဒီး ဖံလံၤမုၣ်ကဟ့ၣ်ညီနၤထံၣ်နၤ. ဒီးဖံဒီးတလိၣ်ဘၣ်နၤ, လံၤမုၣ်ဟါန့ၣ် တမ့ၢ်တၢ်ရ့ဒိၣ်ဘၣ်, ဒီးယထံၣ်နၤဒီးသူၣ်ကညီၤလီၤသူၣ်ကညီၤလီၤသးကညီၤကၠီဒီလီၤဒီး နပျိတကူတၢ်တကူလၢာ်လံဒီး အဃိန့ၣ်ဒီး ပှၤ ဖံသးပှၢ်တဲအီၤဒီး တၢ်လံၤဖိ တဲနၤ ပှၤမုၢ်သူၣ်မုၢ်ဆးသးမုၢ်ဆးဒ်သိးနၤမ့ၢ်အိၣ်ဘၣ်ဂၤ 10 ဒုး ဖံသံတမုာ်လၢၤဘၣ်. မိၤဆိလံတကံတဲကွၢ်လီၤဖံတၢ်န့ၣ်မ့ၢ်ဒီး ဖံဧၢသ့ၣ်ညါဘၣ်, ပှၤသးပှၢ်နာ်က့သ့ၣ်ဒီးအသံသ့လီၤ, ပှၤဖိသၣ်န့ၣ် ပှၤညါဘီၣ်န့ၣ်အသံသ့လီၤ. အဃိန့ၣ်ဒီးမၤတဘၣ်ဘၣ်ဖံ ဘၣ်နီတမံၤဘၣ်. ဖဲလီၤန့ၣ် မိၤဆိလံတကံသံကွၢ်ဒီးဝဲဒၣ်ဖံန့ၣ်, ဖံဧၢ, ဒီးမ့ၢ်နဃုာ် နသံၣ်နဃုာ်အိၣ်ယါ နလဲၤဖဲးဃုာ်ဒံးဧါ နသူၣ်ပှၢ်သးပှၢ်နမီၢ်အံၤ. ဖံသးပှၢ်န့ၣ် တဲဝဲ တၢ်လံၤဖိဧၢ, ဖံဒုးလဲၤဖဲးဃုာ်ဖဲးသံၣ်တကဲလၢၤဘၣ်နၤ. အဃိန့ၣ်ဒီးဖံနာ်က့ဘၣ် ဟးဃ့အီၣ်ဝဲဒၣ်လၢသဝီပူၤန့ၣ် ဟးဃ့အီၣ်ဒၣ်ပှၤဘုသးတနံၤဘၣ်တတိၢ်, တနံၤဘၣ်ဒီး အဝဲတၢ်နုၢ်ထံဒၢတဘ့ၣ်, ဟးဃ့အီၣ်န့ၣ် ဖံဒီးဘၣ်ချီဒ်သိးမ့ၤချီလီၤနၤ. အဟါ မိၤဆိလံတကံဆိကမိၣ်တၢ်ဟးတပ့ၢ်ဘၣ်နၤ. အဃိန့ၣ်ဒုးကဘၣ်မၤန့ၢ်ဖံတၢ်တမံၤနၤ. မိၤဆိလံတကံန့ၣ် ဝၢ်လီၤလၢပှၤသဝီဘျီန့ၣ် တၢ်လဲၤသံကွၢ်ပှၤသဝီဖိတဲဝဲ, သုကခီလဲဝဲဒၣ်တၤဃီၤတဒုဒီးဟုသးသၢနၤတဲဝဲ. တၤဃီၤဖးဒိၣ်တဒု တမ့ၢ်တၤဃီၤဖိဘၣ်တဲဝဲ. တၤဃီၤဖးဒိၣ် တၤဃီၤဖးဒိၣ်တဒုန့ၣ်ဒီး ဘုသးသၢနၤန့ၣ် သုမ့ၢ်ခီလဲန့ၣ်တဲဝဲ, ယကလဲၤဃုခးန့ၢ်သုတၤဃီၤဖးဒိၣ်တဒုတဲဝဲ. ပှၤလၢအကျါတဂၤန့ၣ် ဖါတံၢ်အိၣ်တဂၤန့ၣ်တဲဝဲ, ခီလဲကဲနၤ မ့မ့ၢ်တၤဃီၤဖါတံၢ်ဒုး န့ၢ်သိးပနၢ်ဖးဖးဒိၣ်တဒုန့ၣ်ဒုး, န့ၢ်သိးပနၢ်ဖးတရၢၢ်န့ၣ်ဒုး တဒုန့ၣ်ဒုးတလိၣ်ဘၣ်. ခီလဲကဲလီၤဟုသးသၢနၤန့ၣ် မိၤဆိလံတကံတဲဝဲ, ဟဲဝံထီၣ်ပာ်ဝဲဖံသးပှၢ်န့ၣ်ဟံၣ်အီၤတဲဝဲ. ဘုသးသၢနၤန့ၣ် ဟဲပာ်ဝဲန့ၣ် နဟံၣ်အိၣ်ဖဲလဲၣ်ဒီး တၢ်လံၤဖိ အဝဲ ဖိဒိၣ်ကလဲၤခး အဝဲယကလဲၤခးန့ၢ်သုတၤဃီၤတဒုတဲဝဲ. နာ်က့ဒုးယဟဲက့ၤတွံၢ်တဂၤတန့ၢ်ဘၣ်, နာ်က့န့ၣ် ယလိၣ်ဘၣ်ပှၤကညီတဂၤအံၤနၤ လၢကပီၤယခံနၤ. ဖဲန့ၣ်ဖါတံၢ်တဂၤဃီဝဲဒၣ်လၢမိၤဆိလံတကံ ဟဲက့ၤဖီဝဲဒၣ်လ့လၢအဟံၣ်တဂၤန့ၣ် တဲဝဲ, တၢ်ဖိဒိၣ်မ့မ့ၢ်နၤဒုး ယကပိာ်နခံနၤတဲဝဲ. ဖဲန့ၣ်လီၤန့ၣ် တဂၤတကးဘၣ်နၤ လၢအဖိခွါလၢအဝဲတဂၤန့ၣ် တဲဝဲ ယကလဲၤယ့ၢ်ပၢ်, ယကလဲၤပိာ်ဝဲဒၣ်ဖါတံၢ်တဂၤန့ၣ်ခံယ့ၢ်နၤ. မိၤဆိလံတက့ၢ်တဲဝဲ လဲၤအီၤလိၣ်ဘၣ်, လဲၤပိာ်ဝဲခံ, ဟဲက့ၤတွံၢ်ခံဂၤသၢဂၤဒီး အါယၤတကဲးမး. မိၤဆိလံတက့ၢ်လဲၤထီၣ်လၢ ဟံၣ်ဆၢခိၣ်တကပၤန့ၣ် လဲၤထီၣ်ကစၢၢ်တလူၢ်ဝ့ၤတလူၢ် တလူၢ်ဝ့ၤတလူၢ်လီၤန့ၣ် ကွၢ်အါတၢ်လီၢ်တတီၤဒုး တၢ်ဃီၤခီၣ်လီၢ်အိၣ်နၤ, တၢ်ဃီၤခီၣ်လီၢ်အိၣ် တၢ်ဃီၤခီၣ်လီၢ်အိၣ်. မ့မ့ၢ်လၢတၢ်အုးဝါမဲာ်ဖိဒ်န့ၣ် အိၣ်လၢအဝဲမိၤဆိလံတက့ၢ်အဖံဘၣ်ခိၣ်န့ၣ် အိၣ်ဃိဒိဃဲနၤ လဲၤပိာ်ဝဲဒၣ်မိၤဆိလံတက့ၢ်ခံန့ၣ်, လဲၤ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 ဘျီန့ၣ် ကွၢ်ဒၣ်ပှၢ်တၢ်ဃီၤဖျါတဒုနၤ, လၢသံၣ်ပူၤန့ၣ်, ပှၢ်နၢၤက့ရ့ကၢ်တၢ်ဖိဖဲန့ၣ်ဃဲဃဲန့ၣ် မိၤဆိလံတက့ၢ်တဲဝဲဒၣ်ဖါတံၢ်လၢအလဲၤပိာ်အခံတဂၤန့ၣ် တဲဝဲ, ဆ့ၣ်နီၤအိၣ်ဃိဒိ ဆ့ၣ်နီၤအိၣ်ဃိဒိ အိၣ်ဖဲယီၤ ယကလဲၤခးတၢ်ဃီၤတဒုအီၤ, အိၣ်ဖိဒိတကဲး. မိၤဆိလံတက့ၢ်န့ၣ် ဝါဃီၤလံနၤ, ဝါဃီၤလီၤန့ၣ် ဖျဲးလီၤဝဲဒၣ်တၢ်ဃီၤတဒုတဝဲ တၢ်ဃီၤဖါတံၢ်တဒုန့ၣ်ဒုး နတွံၢ်လီၤဝဲဒၣ်အဂၤ 10 မးတသးတန့ၢ်ဘၣ်ဟီပၠးဒဲး. ပှၢ်တဘျီညါန့ၣ်ဒုး မိၤဆိလံတက့ၢ်ဆိကမိၣ်ဒီး ပှၢ်ဒၣ်အံၤဒုး တွံၢ်တန့ၢ်ဘၣ် တၢ်ဃီၤတဒုဒုး ဟဲလီၤသၢဂၤဒုး တွံၢ်တန့ၢ်ဘၣ်နၤ. တကၠိၢ်ဖိလီၤ တဲဝဲဒၣ်ဖဲန့ၣ်န့ၣ် လၢဖံဘၣ်ခိၣ်န့ၣ် တၢ်အုးဖိတဒုန့ၣ် ကိးပသူဒီးညါ ကြ့ကြ့ကြၢကြၢ ကြ့ကြ့ကြၢကြၢဒီးလံနၤ. တကၠိၢ်ဖိန့ၣ် အခီပညီတဲဝဲဒၣ်တွံၢ်မး, အတၢ်အခီပညီန့ၣ် ကတဲဝဲဒၣ်မိၤဆိလံတက့ၢ်န့ၣ် တွံၢ်အီၤသုသၢဂၤညါ တွံၢ်တွံၢ်ကတဲဝဲန့ၣ်မး. အဟါ မိၤဆိလံတက့ၢ်ဆိကမိၣ်ဒီး မ့ၢ်နၤ တွံၢ်လီၤနၤ, တွံၢ်လီၤနၤ တွံၢ်လီၤန့ၣ် လီၤဂာ်ညါလၢမိၤဆိလံတက့ၢ်အန့ၣ် ဂံၢ်ဆူၣ်နၤတဲဝဲ လီၤဂာ်ညါလၢ အတွံၢ်လီၤန့ၣ် လဲၤဘၣ်ညီဖှံ ဖှံ ဖှံန့ၣ်. အဟ့ၣ်ကၢ်ဘျီန့ၣ် မိၤဆိလံတက့ၢ်ကွၢ်ဒီးဖါတံၢ်တဂၤန့ၣ်ဒီးအဖိခွါခံဂၤန့ၣ်တဲဝဲ မၤစိရ့ ဖါတံၢ် ဒီးအဝဲဖိဒိၣ်ခွါလိၣ်ဘၣ် ယကတွံၢ်တဂၤလီၤနၤ တဘၣ်ကိၢ်ရ့န့ၣ် ပိာ်အခံအီၤ. မိၤဆိလံတက့ၢ်န့ၣ် အဝဲတၢ်အုးဖိဒုန့ၣ် မၤစၢၤအီၤယ့ၢ်မးတဲဝဲ, တၢ်အုးဖိဒုန့ၣ် မၤစၢၤအီၤယ့ၢ် ဘျီန့ၣ် အဝဲတွံၢ်ဝဲဒၣ်တၢ်ဃီၤဖါတံၢ်ဒုန့ၣ် နၢၤဘျးဒီးသ့ၣ်ဒ့ဝၣ်ဒ့ သ့ၣ်ဖိဝၣ်ဖိန့ၣ်သိးလီၤ စုမုၢ်ခီၣ်နၢရဲၣ်န့ၣ် ကၢ်ပြးပြးဘျ့ၣ်ဆီၣ်ဆွါလီၤတဲဝဲ. ပှၢ်မိၤဆိလံတက့ၢ်ဂံၢ်ဆူၣ်ထီၣ်ပြးန့ၣ် တၢ်နံၤညါန့ၣ်ဒုး ဟဲက့ၤတွံၢ်ညါတုၤလၢသဝီဘျီန့ၣ်န့ၣ် တၢ်ဟ့ၣ်လီၤဝဲဒၣ်ပှၤတဂၤဃီဝဲဒၣ်လၢတၢ်ဟ့ၣ်လီၤဘုသးသၢနၢ်တၢ်န့ၣ်, တဲဒၣ်အံၤ နဂီၢ်လီၤ. ဝဲန့ၣ်ဒုး ယဟံးမူဒါဒုးလၢခးနၢ်ဝံၤလီၤဝံၤလီၤမး. ဘျီန့ၣ်န့ၣ် အိၣ်ဒံးလၢဖါတံၢ်ဒီဖိပၢ် တၢ်ဒီဖိပၢ်ခံဂၤန့ၣ်န့ၣ် တန့ၢ်ဘၣ်တၢ်နီတမံၤဒံးဘၣ်နၤ. မိၤဆိလံတက့ၢ်တဲအီၤ တံၢ်တၢ်နံၤညါဒုး ပလီၤဘှံးလီၤတီၤလံနီၤ. အဃိန့ၣ်ဒုး ခဲမုၢ်ဆ့ၣ်မး မ့ၢ်ဘၣ်လဲၤဃုခးနၤဒၣ်လၢသီတမံၤဒုး ယကလဲၤနၤ. နာ်က့ဒီး နကအဲၣ်ဒိးပိာ်ယခံဧါ. ဖါတံၢ်တဂၤန့ၣ်တဲဝဲ မ့မ့ၢ်နၤဒုးတၢ်ဖိဒိၣ်ဧၢ, မ့မ့ၢ်နၤဒုးပိာ်နခံမုၢ်ဒီနံၤဒီနံၣ်ဒီလါ ပိာ်နခံမုၢ်ဒီစိၤလဲၣ်တဲဝဲ. ပှၢ်ဟးဒီးနၤဒုးတိၢ်ကီၢ်တၢ်ထံဆါနၤ. မိၤဆိလံတက့ၢ်တၢ်တဟါန့ၣ် ကွၢ်လီၤဝဲဒၣ်လၢ အဝဲအဖဲလိၤန့ၣ်, ကွၢ်ထံလီၤဒၣ်ဃဲဃဲနၤ လၢဖဲသၣ် ဖဲသၣ်ကိအသီအအိၣ်တဖျၢၣ်န့ၣ်န့ၣ် ကွၢ်လီၤဝဲ, ဖဲသၣ်အကိပူၤန့ၣ် ကွၢ်လီၤဝဲဃဲကနၤ လီၤဂာ်လၢဖဲသၣ်တဖျၢၣ်န့ၣ် သဲၣ်ဖးနၤတဲဝဲ, ကသဲၣ်ဖးလီၤဂာ်လၢတၢ်သးသဲၣ်ဖးအဃိန့ၣ်န့ၣ် မိၤဆိလံတက့ၢ်ကွၢ်ထံနၤ အါတၢ်တခါဒုးတညီလၢၤဘၣ်နၤ, ကွၢ်ဝဲဃဲဃဲဘီၣ်လီၤကွၢ်နၢထီၣ်ဝဲဃဲနၤ အါ တၢ်တခါနၢတမုာ်နီတစဲးလဲၣ်နၤ, မ့ၢ်မတၤလဲၣ်လဲၤလိၣ်ယါလဲၣ်နၤ နၢကွၢ်ဝဲဃဲအီၤ တၢ်တခါဒုးတပ့ၢ်ဘၣ်. ဘျီန့ၣ်မုၢ်နၤခါလီၤန့ၣ် မိၤဆိလံတက့ၢ်မံမီၢ်နၤ, မိၤဆိလံတက့ၢ်မံနီၤ, မိၤဆိလံတက့ၢ်မံမီၢ်ဝဲဒၣ်န့ၣ် တၢ်လၢအဖုဖးဒိၣ်လၢညါလၢတၢ်ဟ့ၣ်လီၤဖဲရၤန့ၣ်န့ၣ်, တၢ်ဟ့ၣ်လီၤဝဲဒၣ်ဖဲရၤန့ၣ်န့ၣ် တဲဝဲဒၣ်, တၢ်မံမီၢ်န့ၣ် မိၤဆိလံတက့ၢ်မံမီၢ်န့ၣ် ဖုသးပှၢ်န့ၣ် တၢ်တဲအီၤယဲအံၤ, တၢ်လံၤခွါဧၢ, နဲဒၣ်အံၤဒုး နကဘၣ်က့ၤက့ၤလၢနတၢ်လီၢ်တၢ်ကျဲတကပၤတဲဝဲ, နကဘၣ်က့ၤမ့ၢ်ချ့တကဲး အဃိန့ၣ်ဒုး နက့ၤလၢန့ၣ်တကပၤန့ၣ် တၢ်ကိၢ်တၢ်ဂီၤတၢ်ကီတၢ်ခဲအိၣ်တဲဝဲ, လၢနဟဲဝဲဒၣ်သဝီတဖျၢၣ်ဃီ ဝဲဒၣ်လၢဖါတံၢ်အိၣ်တဂၤန့ၣ် အဘုၣ်ဝဲဒၣ် တၢ်စုညါတခီတဂၤန့ၣ်န့ၣ်တဲဝဲ, တဂၤဃီအိၣ်ဒီးအဖိမုၣ်ဒိၣ်ပိာ်မုၣ်ဂ့ၤဂ့ၤတဂၤန့ၣ်န့ၣ်တဲဝဲ နကဘၣ်က့ၤလူၤက့ၤလၢသဝီတဖျၢၣ်န့ၣ်တဲဝဲ နကဘၣ်က့ၤမ့ၢ်ချ့ခဲမုၢ်ဆ့ၣ်ဒုး နကဘၣ်က့ၤလီၤတဲဝဲ, နကဘၣ်က့ၤ နမ့ၢ်တက့ၤဘၣ်ဒုး ဘၣ်သ့ၣ်ဒုးတညီဘၣ်တဲဝဲ သဝီတဖျၢၣ်န့ၣ်ဒုး ခဲခဲဒုးတညီဘၣ်နၤ. အဖုသးပှၢ်တၢ်ဒုးမံမီၢ်တခါန့ၣ် လီၤဆီနၤ, အဝဲမံနီၣ်သးလၢမုၢ်နၤခီထံကီၢ်န့ၣ် နီၣ်သးခွါတၢ်ဒီးဖုးဘၣ်သးလီၤ. ယဖုဖးဒိၣ်တဂၤအံၤဒီး ယတမံမီၢ်ကၠိၣ်, ယတမံမီၢ်ဝဲဒၣ်အဂ့ၢ်အကျိၤနီတဘျီအံၤဘၣ်. ဒီးတဒုးမံမီၢ်ယၤတၢ်ကၢနီတဘျီဘၣ်ဒီး တၢ်တဘျီညါတၢ်လးရၤလဲၣ်နၤ, တၢ်တဘျီညါတၢ်လီၤဆီနၤ. မုၢ်ဆ့ၣ်ထီၣ်ဆီဖါအိၣ်ကွ့ၢ်ကွ့ၢ် ကိးက့ရ့ကိး ကိးက့ရ့ကိးဘျီန့ၣ်, ပှၢ်မိၤဆိလံတက့ၢ်ကွၢ်ဒၣ်လၢဖါတံၢ်န့ၣ် တဲဝဲတံၢ်ဧၢ ဝံသးစူၤလီၤနီၤ. အဃိန့ၣ်ဒုး ယတၢ်က့ၤအိၣ်တစဲး တၢ်ဂ့ၢ်တၢ်ကျိၤအရ့ဒိၣ် အဃိန့ၣ်ဒုး ယကဘၣ်က့ၤနၤ ယမ့ၢ်တက့ၤဘၣ်တသ့ဘၣ်တဲဝဲ ယကဘၣ်လဲၤလီၤ. ဒီးဖါတံၢ်န့ၣ်ဒီး တၢ်ဖိဒိၣ်ဧၢ ဒီးမ့ၢ်ကၢ်န့ၣ်ဒီး တဘၣ်နီတမံၤဘၣ်, တိၢ်ကီၢ်လီၤဒီးသးလၢလီၢ်ခံတဘျီသ့ၣ်နၤ တၢ်ရ့တၢ်ကျိၤတၢ်ရ့မ့ၢ်ဒိၣ်မ့ၢ်လိၣ် နဘၣ်က့ၤမိၢ်န့ၣ်က့ၤသ့ၣ်နၤ. ဘျီန့ၣ် မိၤဆိလံတက့ၢ်န့ၣ် ဝံထီၣ်ဒၣ်ဒီးအဝဲအပဲပျိတခိၣ်န့ၣ်န့ၣ် ဘျီန့ၣ်န့ၣ် တၢ်အုးဖိဝါမဲာ်ဖိန့ၣ် ဖုထီၣ်လၢအဖံဘၣ်ခိၣ်ဒီးလံနၤ က့ၤပိာ်လိာ်သးခံဂၤန့ၣ်, ပှၢ်ဒၣ်န့ၣ်ဒုးတက့ၤအိၣ်ဘှံးအိၣ်သါလၢၤဘၣ်တဲဝဲ, က့ၤခီထံခီနိထီၣ်ကစၢၢ်လီၤကလိန့ၣ် တအိၣ်ဘှံးအိၣ်သါနီတစဲးဘၣ်နၤ. က့ၤ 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 က့ၤတုၤလၢသဝီတဖျၢၣ်န့ၣ်မးန့ၣ် ပှၤနၢ်ဟူလၢတၢ်ဟီၣ်တၢ်ယၢၤသီၣ်တၢ်ကိးပသူသီ တဲဝဲ တၢ်ဟီၣ်တၢ်ယၢၤပှၤကိးပသူသီၣ်လၢသဝီခိၣ်သဝီခံသဝီပူၤန့ၣ် ပှၤဟီၣ်သီၣ်ဒီသဝီန့ၣ် မိၤဆိလံတကံဆိကမိၣ်တၢ်တခါဒုးမတၤဂ့ၤလဲၣ် တၢ်တဘျီညါဒုးမတၤဂ့ၤလဲၣ်နၤ. မိၤဆိလံတကံက့ၤတုၤလၢသဝီခၢၣ်သးလီၤန့ၣ် မိၤဆိလံတကံလဲၤထီၣ်လၢပှၤဟံၣ်တဖျၢၣ်အပူၤနၤ. ပှၤလဲၤထီၣ်လၢပှၤဟံၣ်တဖျၢၣ်အပူၤလီၤန့ၣ် တဲဝဲဒၣ်ဝ့ၢ် ပှၤစုဒ်သိးပှၤကျီတဲာ်ပှၤစုဒ့ခီၣ်ဒ့နၤဧၢ ဝ့ၢ် ဖဲန့ၣ်န့ၣ် တနီၤနီၤန့ၣ် ပှၤကျီတဲာ်ဝဲဒၣ်ပၢ်စုဒ့ တနီၤနီၤန့ၣ် ပှၤကျီတဲာ်ဝဲဒၣ်ပၢ်ခီၣ်ဒ့တဲဝဲ. ပှၤတဘျီညါန့ၣ်ဒုး မိၤဆိလံတကံဆိကမိၣ်တၢ်တခါဒုး ဒ့မုၣ်ဖိလၢအပၢ် ယလဲၤမၤပူၤဖျဲးဝဲဒၣ်ပၢ်တၢ်န့ၣ်ဒုး မ့ၢ်ဘၣ်ဒိဘၣ်ထံးယါနၤ ဒ့မုၣ်ဖိတၢ်န့ၣ်မ့ၢ်ပှၤမၤယါလဲၣ်နၤ. အဝဲလဲၤစံၣ်ထီၣ်လံလၢတၢ်ဖီခိၣ်န့ၣ် လဲၤစံၣ်ထီၣ်ညါတူၤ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  လဲၤကွၢ်ညါ ဒ့မုၣ်ဖိတၢ်ဒုး ဟီၣ်လဲၤလိန့ၣ် ပှၤအပၢ်တၢ်န့ၣ် ပှၤကျီတိၢ်ဝဲခီၣ်ဒ့တခီနၤ. မိၤဆိလံတကံဆိကမိၣ်တၢ်တဘၣ်လၢၤဘၣ် ဘျီန့ၣ်လၢတၢ်တဲဝဲဒၣ်ဖဲန့ၣ်န့ၣ် ဒ့မုၣ်ဖိတၢ်န့ၣ် စးထီၣ်လၢထံၣ်ထီၣ်ဝဲဒၣ်မိၤဆိလံတကံဟဲက့ၤလၢအအိၣ်ဘျီန့ၣ်န့ၣ် ဟဲစံၣ်ဃီၤဝဲဒၣ်လၢမိၤဆိလံတကံအိၣ်ဒၣ်ရဲၣ်ပြးလီၤနၤ. ဟဲစံၣ်ဃီၤဘျီန့ၣ် တၢ်ကွၢ်ထီၣ်မိၤဆိလံတကံန့ၣ် တဲဝဲဒၣ်ကၠီဧၢ မၤစၢၤတဲဝဲ ပှၤဟဲမကၢတဂၤဒုး အိၣ်ညါသူယုၢ်ကျါန့ၣ် တဲဝဲ တၢ်မဲာ်သၣ်ချံန့ၣ် အိၣ်ညါဂီၤကၠီကနၤန့ၣ် ကၠီတဒီတဘ့ၣ်ဒုး တၢ်ဟးမၤသံဝဲဒၣ်ပှၤသဝီဖိန့ၣ် တၢ်ဟးကျီဝဲဒၣ်ပှၤစု တၢ်ဟးကျီတိၢ်ပှၤစုဒ့ခီၣ်ဒ့လီၤန့ၣ် တၢ်ပှၤမၢယုၢ်ကနၤတကၠိဖိန့ၣ် တၢ်ဟဲက့ၤဒီးလီၤ တၢ်လဲၤဃီၤလၢတၢ်ကပၤလံန့ၣ် တကပၤန့ၣ် အိ ပှၤသဝီဖိကိးသူထီၣ်ဒီးလံနၤ. ဖဲဘျီန့ၣ် မိၤဆိလံတကံတဲဝဲ ဒ့မုၣ်ပိာ်အခံ ဘျီန့ၣ် တၢ်ပိာ်မုၣ်တဂၤန့ၣ် ပိာ်ဝဲဒၣ်မိၤဆိလံတကံခံန့ၣ် ဘျီန့ၣ် မိၤဆိလံတကံဖုလီၤလၢသဝီဘျီန့ၣ် ပှၤမ့ၢ်မတၤလဲၣ် ဘၣ်ဃးဘၣ်ဘၣ်ဝဲဒၣ်လၢစီၤပျဲၢ်သူရၤန့ၣ် တၢ်လီၤတဝဲ ဝ့ၢ်စီၤပျဲၢ်သူရၤန့ၣ်ဒုး တဘျီညါန့ၣ် မၢယုၢ်ကလၤဟဲလီၤဒီးလံနၤ. မဲာ်သၣ်ဒုးအိၣ်တခီတမျိုး မဲာ်သၣ်ဝဲတခီန့ၣ်ဒုး တၢ်သူၣ်မၢသးမၢဝဲဒၣ်မိၤဆိလံတကံဘၣ်အဃိန့ၣ်ဒုးန့ၣ် ဟဲလူၤဝဲဒၣ်လံနၤ. မိၤဆိလံတကံထံၣ်ထီၣ်ဝဲလံ တဘျီန့ၣ် မိၤဆိလံတကံတဲအီၤ နတသံဒံးယၤ နၤတဂၤအံၤ ယပၢ်မူဒံးနၤအဃိန့ၣ်ဒီး နအိၣ်မူဘၣ်ဒံးလီၤ နသ့ၣ်ညါကီး ယတမၤသံနၤဘၣ် ယပၢ်မူနၤဒံး နအီၣ်မ့ၤနကဘၣ်သးဆးအံၤ နဟးမၤဒၣ်ယၤဒုး တဘျီညါဒုး နကဘၣ်သံဒီးယၤနၤ. ဟ့ၣ် တဘျီညါ စီၤပျဲၢ်သူရၤန့ၣ်ဒီး ကွၢ်လီၤဝဲဒၣ်လၢ မိၤဆိလံတကံချၢဃံန့ၣ် ထံၣ်ဝဲဒၣ်ဒီးတၢ်ပိာ်မုၣ်ဖိတဂၤဒုး တၢ်ပိာ်မုၣ်ဖိတဂၤလဲၤစံၣ်ခူသူၣ်မုၢ်ကၢဖဲလဲၣ်နၤတဲဝဲ မ့ၢ်ထံၣ်ဆိဒုးန့ၣ် နဘျးတၢ်ဟီ မ့ၢ်နၤအံၤဒုး နာ်က့ဒုးတလိၣ်ဘၣ်နၤ မ့ၢ်နသရၣ်ဖဲနမဲာ်ညါ ပှၤဖဲနမဲာ်ညါဒီးဒုး အဒီသဒၢနၤတန့ၢ်လၢၤဘၣ်. တဘျီညါဒုး တိၢ်ကီၢ်ဒီးယၤဒုး နကဘၣ်သံဒီးယၤယ့လီၤနၤ. စီၤပျဲၢ်သူနာ်က့ပှံၢ်ထီၣ်လံ. တဘျီညါန့ၣ် မဲာ်သၣ်ချံအိၣ်ညါအဂီၤတုၤနၤ ကွၢ်ကဲဝဲဒၣ်တၢ်သွံၣ်န့ၣ်တဝဲ. ဘျီန့ၣ်ဒုး မ့မ့ၢ်လၢမိၤဆိလံတကံဒုးကွၢ်လီၤဒ်နၤ စီၤပျဲၢ်သူဧၢ စီၤပျဲၢ်သူ နၤတဂၤအံၤန့ၣ် နအိၣ်ဃိဒိတသ့တဘၣ်ဘၣ်န့ၣ် ကလဲၣ် နအဲၣ်ဒိးဟဲမၤပြူထီၣ်တၢ် နအဲၣ်ဒိးဟဲမၤကတၢၢ်ထီၣ်တၢ်တဘၢဘၢအံၤ နဟးတီကျီတိၢ်ပှၤစုဒ့ခီၣ်ဒ့နမီၢ်န့ၣ် ပှၤမၤပ့ၢ်ဝဲလဲၣ်နၤ ပှၤစုဒ့တိၢ်ခီၣ်ဒ့တိၢ်ယါန့ၣ် ပှၤသံဝဲသု ပှၤသွံၣ်သွံၣ် ပှၤသံဝဲသုနၤ. မိၤဆိလံတကံဘဲလီၤဆ့ကၤလံနၤ. တၢ်အုးဖိန့ၣ် လဲၤစံၣ်ထီၣ်ဝဲဒၣ်လၢတၢ်ပိာ်မုၣ်ဖိတဂၤန့ၣ်အလိၤနၤဧၢ တဘျီညါန့ၣ် လဲၤစံၣ်ထီၣ်လၢတၢ်ပိာ်မုၣ်ဖိတဂၤန့ၣ် ဖံဘၣ်ခိၣ်လီၤန့ၣ် မိၤဆိလံတကံဖီထီၣ်ဝဲဒၣ်ဒီတဘ့ၣ်ဃီဝဲဒၣ်လၢ အဖုဖးဒိၣ်ဟ့ၣ်အီၤလၢညါလၢ ကဆီဖါတခီမဲဒီတဘ့ၣ်န့ၣ်န့ၣ် ဖဲန့ၣ်ဘျီန့ၣ် မိၤဆိလံတကံဖီထီၣ် ကဆီမဲဒီတဘ့ၣ်န့ၣ်ဘျီန့ၣ် ကွၢ်လီၤလိၤလိၤဝဲစီၤပျဲၢ်သူန့ၣ် စီၤပျဲၢ်သူဟဲဃီၤလံတဘျီန့ၣ်ဒုး ပှၤကနိကျီဝ့ၢ်ဝီလိာ်သးဖဲန့ၣ်န့ၣ် ပှၤမိၤဆိလံတကံဆဲးဘၣ်ဝဲဒၣ်စီၤပျဲၢ်သူဒီး အဟုးဖၢနၤသ့ၣ်တနၢၤဘၣ် ဆဲးဝဲသ့ၣ်တဘၣ်နီတမံၤဘၣ် တဘျီညါန့ၣ် မိၤဆိလံတကံဆိကမိၣ်တၢ်ကိးထီၣ်လံနၤ. တၢ်တဒုဒု တဘျီညါဒီးကိးပသူဒ့ဒိၣ်ထီၣ် ပှၤသဝီဖိတဖၣ်န့ၣ် စံၣ်လီၤလၢဟီၣ်ခိၣ်လိၤလံ တဘျီညါဒီး စံၣ်ထီၣ်လၢကစၢၢ်ခိၣ်တနီၤ စံၣ်လီၤလၢဟံၣ်ဆၢလါတနီၤ စံၣ်ဃီၤလၢတၢ်ကပၤတနီၤတဝဲ ပှၤပျံၤတၢ်လၢာ်တဘျီညါဒုး ဟံၣ်ကၢ်ဝၣ်ကၢ်တဝဲ ဟံၣ်ကျါန့ၣ်လီၤပှဲၤလီၤပှီၤ အဝဲမိၤဆိလံတကံဒီး အဝဲစီၤပျဲၢ်သူခံန့ၣ် ယါလိာ်သးလၢသဝီပူၤန့ၣ် ပှၤတဘျီညါန့ၣ်ဒုး မိၤဆိလံတကံဆိကမိၣ်လီၤတၢ်တဘျီညါဒုး မ့ၢ်မတၤကနၢၤမတၤကဆိလဲၣ် ဆိကမိၣ်တဘၣ်လဲၣ်လဲၣ်နၤ ပှၤတဂၤဆူၣ်ရၤလဲၣ်နၤ. မိၤဆိလံတကံဆိကမိၣ်နၤ လိၣ်ဘၣ်နၤ ဖဲသၣ်အိၣ်တဖျၢၣ်နၤ ဖဲအကသဲၣ်ဖးတဖျၢၣ်ဒုး မ့ၢ်နက တၢ်ကဂ့ၤတၢ်ကဝါနကတမံၤမံၤယၤသုနၤတၢ်အံၤ မိၤဆိလံတကံဖီထီၣ်ဝဲဒၣ်ဖဲသၣ်တဖျၢၣ်န့ၣ် ဃဲကနၤ ဖဲအဝဲအသဲၣ်ဖး တဲာ်ဖးသဲၣ်ဖးထီၣ်သးတဖျၢၣ်န့ၣ်န့ၣ် မိၤဆိလံတကံဘ့ၣ်တဲာ်ဖးဝဲပြးကနၤ ဘျီန့ၣ် မိၤဆိလံတကံဘ့ၣ်သဲၣ်ဖးဝဲ တၢ်သၣ်တဖျၢၣ် အဝဲဒၣ်အဖဲသၣ်တဖျၢၣ်န့ၣ် ပြဲကနၤဘျီန့ၣ် ဖီထီၣ်ဝဲနၤ ဖီထီၣ်ဝဲဘၣ်ဘၣ်န့ၣ်န့ၣ် ဖူလီၤဝဲဒၣ်ဒီတဘ့ၣ်န့ၣ် လိၤဃဲဆွဲဆွဲဒၣ်ဒီးတၢ်ကမူၣ်ဖဲန့ၣ်တခါတဝဲ တၢ်ကမူၣ်တခါန့ၣ် နၢတမုၢ်နီတစဲးဘၣ်ဘျီန့ၣ် ပှၤစီၤပျဲၢ်သူရၤန့ၣ်ဒုး ဟဲဖုဃီၤန့ၣ် တဝဲဝဲစီၤပျဲၢ်သူရၤန့ၣ်ဒုး ခ ခိၣ်သၣ်ဃံနာ်က့န့ၣ် နကွၢ်ဘျီန့ၣ်ဒုး ဆူၣ်အိၣ်ညါဖုရူကၢနၤန့ၣ်, ပှၤစုဒ့ခီၣ်ဒ့နၤ နကွၢ်ညါအိၣ်ညါဖျါတီၤယုၢ်နၤန့ၣ် ဟဲစံၣ်ဃီၤညါလိၤလိၤဝဲဒၣ်လၢမိၤဆိလံတကံၢ်အိၣ်န့ၣ်, ဟဲစံၣ်ဃီၤညါတူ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 တဲညါဝဲဒၣ်မိၤဆိလံတကံၢ်န့ၣ် ဖီနၤန့ၣ်, မိၤဆိလံတကံၢ်ဖျိးညါလၢတၢ်ကပၤန့ၣ် ရူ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  ဘၣ်ညါဒီးဃီၤဖးဒိၣ်ဝဲန့ၣ်တထူၣ်န့ၣ်, ဃီၤဖးဒိၣ်တထူၣ်န့ၣ် ဃိးညါဂုာ်လုာ်တဝဲ, ဃီၤဖးဒိၣ်တထူၣ်န့ၣ် အသၣ်လီၤတဲညါထူးထးထူးထးတကၠိဖိလီၤန့ၣ် မ့မ့ၢ်လၢစီၤပျဲၢ်သူရၤန့ၣ်ဒုး ရ့းလီၤထၢလီၤနၤ, လၢရ့းလီၤထၢ ဘၣ်မနုၤဃိလၢရ့းလီၤထၢလဲၣ် တဲဝဲဒီတဘ့ၣ်န့ၣ် ဘၣ်ဆဲးတီတီစီၤပျဲၢ်သူရၤန့ၣ်အသးန့ၣ်, ဘျီန့ၣ်စီၤပျဲၢ်သူရၤန့ၣ် ရ့းလီၤထၢကနၤ ဘျီန့ၣ် မ့မ့ၢ်လၢ အဝဲမိၤဆိလံတကံၢ်နၤဒုး ပှၤတဲအီၤတပှၢ်တၢၢ်တုၤလၢဃီၤထူၣ်ထူၣ်န့ၣ် ဃိးထီၣ်ယဲဒုး ပှၤဘိးကသံယဲလီၤနၤ, ပှၤသူၣ်ပအိးသးပအိးယဲလီၤ မ့မ့ၢ်မိၤဆိလံတကံၢ်တဘျီညါန့ၣ်ဒုး ကွၢ်ဃီၤဒၣ်လၢ မ့ၢ်စီၤပျဲၢ်သူရၤရ့းဘျီန့ၣ် စီၤအဝဲမိၤဆိလံတကံၢ်နၤ တ့ပ့ၢ်ထီၣ်သးလီၤနၤ, တ့ပ့ၢ်ထီၣ်တခွ့လီၤညါကၠိဒီးလံနၤ, လဲၤဃီၤကွၢ်ယီယီကွၢ်လီၤဒၣ်စီၤပျဲၢ်သူမဲာ်န့ၣ် တဲဝဲဒၣ်ဒ်အံၤ, ယတဲနၤလံ, ယတအဲၣ်ဒိးမၤသံနၤဘၣ်, ယလဲၤလၢနသဝီန့ၣ် ယမၤသံဝဲဒၣ်တၢ်ဝံတၢ်နါ တၢ်ဝံတၢ်ကလၤ တၢ်ဝံတၢ်နါဒီသဝီလီၤနသဝီန့ၣ်, ယမၤသံယမၤကျဲၤဃာ်ဝဲဝံၤလံ အဃိန့ၣ်န့ၣ် ယတဲနၤလံ, တဘၣ်ဟဲမၤလၢၤတဂ့ၤ, တဘၣ်မၤသးဒ်လၢၤတဂ့ၤ. စီၤပျဲၢ်သူရၤန့ၣ် ကွၢ်ထီၣ်ဒၣ်ဖဲန့ၣ်ဒုး တသံတဝၢ်တယံၤဘၣ်နၤ, တၢ်တဲဝဲဒၣ်ဒ်အံၤ စီၤပျဲၢ်သူရၤန့ၣ် တၢ်ကွၢ်ထီၣ်ဝဲဒၣ်မိၤဆိလံတကံၢ်မဲာ်တဲဝဲ, ဝံသးစူၤလီၤ တဲကျၢၤန့ၢ်ဘၣ်ဝဲဒၣ်သးနီတဝဲ, တဲကျၢၤန့ၢ်ဘၣ်သးနီတဝဲဒၣ် လၢသးတၢ်အဲၣ်တီမုၣ်န့ၣ်န့ၣ်တဝဲ, မ့ၢ်တၢ်အိၣ်ခိးသးလၢၤတဂ့ၤ သးဝဲဒုးကၠိညါဒုး သးကသံလီၤ သးသံလံ အဃိန့ၣ်ဒုး, တဲကျၢၤဘၣ်ဝဲဒၣ်သးတၢ်နီန့ၣ် မ့ၢ်တၢ်တဲကျၢၤန့ၢ်ဘၣ်ဒၣ်သးတၢ်အဲၣ်တီမုၣ်ရၤန့ၣ်န့ၣ် မ့ၢ်တၢ်အိၣ်ခိးသးလၢၤတဂ့ၤ, တၢ်မ့ၢ်ဟံးအဲၣ်ဒိးဟံးဝဲအဝၤလၢအသီန့ၣ် ဟံးဝဲဒၣ်ဝဲတဝဲ, ဒီးမိၤဆိလံတကံၢ်တဲဝဲဒၣ် တၢ်ဂ့ၢ်ကီဝဲလဲၣ်နၤ တၢ်တဲလီၤလၢတဲန့ၣ်လီၤနၤ တၢ်ခါဒုးတၢ်တမ့ၢ်တၢ်ကီတၢ်ခဲ, တၢ်ကီတၢ်ခဲဒၣ်ဟီလၢဘၣ်မၤသံနၤဖဲမုၢ်ကၢတကွဲးနၤ ပှၤဆိကမိၣ်တၢ်ခိၣ် ပှၤခိၣ်နူာ်ဘိကစိးဟီဒီး, စီၤပျဲၢ်သူရၤန့ၣ် မဲာ်ဘံၣ်လီၤကွံာ်ကနၤ, မိၤဆိလံတကံၢ်ထုးထီၣ်ကဒီးကဆီမဲတဘ့ၣ်န့ၣ် ကွၢ်ကနၤ ဃဲဘျီန့ၣ်, ပှၤမိၤဆိလံတကံၢ်ဆိကမိၣ်နၤ တၢ်ခါဒုး, ပှၤတဂၤအံၤဒီး, ယမ့ၢ်တဟဲမၤယၤဘၣ်ဒီး ကအိၣ်မူဒံးနၤ ကန့ၢ်ဘၣ်ကပီၤလီၤဘၣ်ခံဒီး ဖိအမါမ့ၢ်နကါဒၣ်တီမုၣ်ဒီး, ဖိလံၤလီၢ်ခံဒီးကအိၣ်နကါဒံး, တၢ်ဟဲဃုကတၢၢ်အကျဲလၢယအိၣ်ဘျီဒုးဒီး ဘၣ်သံဝဲန့ၣ်တၢ်, နဟဲဃ့ဘူၣ်တၢ်တမီၢ်အံၤဒုးဒီး ဘၣ်မၤယ့ၢ်လီၤ တမၤယ့ၢ်ဘၣ်ဒုးတပ့ၢ်ဘၣ်နၤ, နဒူဒီးနဆိအီၤယ့ၢ်လီၤနၤဧၢဒၣ်အံၤဒုး, အဃိန့ၣ်န့ၣ် မိၤဆိလံတကံၢ်နၤ တၢ်လဲၤထီၣ်ဝဲဒၣ်တၢ်ကွၢ်ဝဲဒၣ်လၢအလီၢ်ခံတကပၤန့ၣ်, ပှၤတၢ်ထံၣ်ဝဲဒၣ်ဒ့မုၣ်ဖိတဂၤဃီဝဲဒၣ်လၢတၢ်ဟဲမၤ မိၤဆိလံတကံၢ်ဟဲမၤစၢၤဝဲဒၣ်ပၢ်လၢညါတဂၤန့ၣ်န့ၣ် လၢအဘုၣ်ဝဲဒၣ်တၢ်စုညါတခီတၢ်န့ၣ်မး တၢ်မုၣ်ပၢ်မုၣ်တၢ်မုၣ်ဖိတၢ်န့ၣ်န့ၣ်, ဖဲန့ၣ် မိၤဆိလံတကံၢ်တဲဝဲဒ့မုၣ်ဧၢ တဘျီညါဒုး, နက့ၤထီၣ်ကွၢ်လၢနဟံၣ်န့ၣ် နပၢ်တၢ်မ့ၢ်စုဒ့သွံၣ်သံလံဧါ ဘျီညါ, ဘျီန့ၣ်လဲၤက့ၤထီၣ်ကွၢ်လၢဟံၣ်န့ၣ် ပှၤကွၢ်ဒၣ်ပၢ်တၢ်ဒုးလီၤဝါလီၤဘီလၢ, မိၤဆိလံတကံၢ်တဲဝဲနၤအံၤဒုး, မၤစၢၤတဘၣ်လၢၤဘၣ် နပၢ်ဒုးသံတၢ်ဟီတဘျီညါဒုး, ဘျီန့ၣ်မိၤဆိလံတကံၢ်ကွၢ်လၢတဲဝဲဒၣ်သံတၢ်ဟီတဘျီညါဒုးဒီး လၢဖါတံၢ်တၢ်နာ်က့န့ၣ်, တၢ်သးကကတၢၢ်လီၤတဘျီညါန့ၣ်, အသးကတၢၢ်ညီဆွံ တကသါလၢၤဘၣ်သံ မဲာ်ဘှဲၣ်လၢထးဝဲန့ၣ်, မဲာ်ဘှဲၣ်ဝါလီၤသံဝဲန့ၣ် မိၤဆိလံတကံၢ် လဲၤခူၣ်လီၤဝဲလံနၤ, မိၤဆိလံတကံၢ်လၢပှၤသံဝဲသဝီဖိန့ၣ် ပူၤန့ၣ်တအိၣ် အိၣ်ယဲၢ်ဂၤဃုဂၤညါတဲဝဲ, ပှၤလဲၤခူၣ်လီၤဝဲဂၤပူၤဂၤပူၤလီၤန့ၣ် မိၤဆိလံတကံၢ်န့ၣ် တၢ်ကွၢ်လီၤဒ့မုၣ်ဖိတၢ်န့ၣ် မဲာ်တဲဝဲဒ့မုၣ်ဧၢ, ကၠီဟဲက့ၤကဒါအံၤတုၤလၢနသဝီလံအဃိန့ၣ်ဒီး နကပိာ်ကၠီခံဧါနၤ, နမ့ၢ်အဲၣ်ဒိးပိာ်ကၠီခံဒီးပိာ်တဲဝဲ, နမ့ၢ်တပိာ်ကၠီခံဘၣ်ဒီး နအိၣ်တ့ၢ်ဝဲနဟံၣ်တဖျၢၣ်တဂၤန့ၣ် နအိၣ်မုာ်မုာ်န့ၣ်, ပှၤဒ့မုၣ်ဖိတၢ်န့ၣ်ဒုးတၢ်ဝံထီၣ်လီၤဆ့မိၢ်ဝါသၢဘ့ၣ်န့ၣ် တၢ်ပိာ်ထီၣ်ဝဲဒၣ်မိၤဆိလံတကံၢ်အခံတဘျီဃီန့ၣ် ပြးကနၤန့ၣ်, ပိာ်နခံလီၤ တဘျီညါဒုး, သံဂ့ၤမူဂ့ၤ အိၣ်ဂ့ၤအီၣ်ဂ့ၤဒုး မူဂ့ၤဒုး ဘၣ်ကီဂ့ၤ ဘၣ်ခဲဂ့ၤ မတၤဒုဂ့ၤ ဘၣ်ကိၢ်ဂ့ၤ ဘၣ်ဂီၤဂ့ၤဒုး သ့ၣ်ညါဘၣ်, ကပိာ်နခံလီၤနၤ ဘျီန့ၣ် တၢ်ပိာ်မုၣ်ဖိန့ၣ် ပိာ်ထီၣ်ဝဲမိၤဆိလံတကံၢ်ခံလီၤန့ၣ် မိၤဆိလံတကံၢ်က့ၤလီၤ ဘျီညါန့ၣ်, မိၤဆိလံတကံၢ်က့ၤလီၤန့ၣ် တဲဝဲဒၣ်ပှၤသဝီဖိတသဝီဘၣ်တသဝီန့ၣ်, ပှၤသ့ၣ်ညါဝဲဒၣ်မိၤဆိလံတကံၢ်မံၤလံ ဘျီညါန့ၣ်ဒုး, မ့ၢ်ဘၣ်ဃးလၢတၢ်ဝံတၢ်ကလၤ တၢ်ဝံတၢ်နါနာ်က့န့ၣ်, မ်သီၣ်ထီၣ်တလိၣ်န့ၣ် ပှၤလူၤဃုကိးဝဲဒၣ်မိၤဆိလံတကံၢ်ပြးပြးတဘျီဃီလီၤနၤ တၢ်လၢပတၢ်အၢတၢ်သီတၢ်ကိၢ်တၢ်ဂီၤသဝီမ့ၢ်အိၣ်န့ၣ် ပှၤလူၤဃုဝဲဒၣ်မိၤဆိလံတကံၢ်တဘျီဃီတဘျီဃီ မိၤဆိလံတကံၢ်ဘၣ်လဲၤမးမးလီၤတဘျီညါန့ၣ်ဒုး, ပှၤမိၤဆိလံတကံၢ်နာ်က့လဲၤတဘျီန့ၣ် ပှၤဟ့ၣ်အီၤစ့တဘးခံဘး ပှၤဟ့ၣ်အီၤ 10 20 ပှၤဟ့ၣ်အီၤတပီၢ်ခံပီၢ် တဘျီညါန့ၣ် မိၤဆိလံတကံၢ်နာ်က့စ့အိၣ်ထီၣ်ယံၤတဘျီညါတဲဝဲ, ဘၣ်ဆၣ်သနာ်က့ တၢ်အုးဝါမဲာ်ဖိတဒုန့ၣ် တၢ်ကွၢ်ထီၣ်မိၤဆိလံတကံၢ်မဲာ်န့ၣ် တၢ်ကိးပသူတလီၤနၤ, တၢ်ကိးဃါပသ့ၣ်တၢ်ကုဟုဟုန့ၣ် ဒီနၤဒီနံၤန့ၣ် ကိးမးကိး ကိးမးကိးလီၤန့ၣ်, မိၤဆိလံတကံၢ်ဆိကမိၣ်တၢ် ပှၤအံၤမ့ၢ်တုၤလၢမ့ၢ်ကိးထီၣ်ဘျီဒီး တၢ်ကိၢ်တၢ်ဂီၤတၢ်ကီတၢ်ခဲကအိၣ်တမံၤမံၤနၤ, မ့ၢ်ကဘၣ်လဲၣ် မိၤဆိလံတကံၢ်ကွၢ်လီၤဝဲဒၣ်တၢ်အုးဖိဒုန့ၣ်မ့ၢ်လၢ တၢ်အၢတၢ်ဒုးအီၣ်မ့ၤတၢ်ဒီးအီၣ်မ့ၤလၢယဘၣ်နၤ, အဟ့ၣ်ကလဲၣ်, မုၢ်ကၢ်တဘျီညါဒီးမၤဂ့ၤကလဲၣ်, မိၤဆိလံတက့ၢ်ကွၢ်လီၤဝဲဒၣ်တၢ်ပိာ်မုၣ်ဖိတဂၤန့ၣ်မ့ၢ် အဝဲ တၢ်ပိာ်မုၣ်ဖိတဂၤန့ၣ်မ့ၢ်န့ၣ်, မိၤဆိလံတက့ၢ်ဒီးဒ့မုၣ်ဧၢ, အဝဲဒၣ်ဒုးကၠီကက့ၤလဲၤဆူမဲာ်ညါအဂီၢ်ဒီး ကၠီကက့ၤကဒါလၢကၠီတၢ်လီၢ်တၢ်ကျဲဒီး ကၠီက့ၤတသ့တဘၣ် ဘၣ်မနုၤဃိလဲၣ်န့ၣ်, ကၠီအိၣ်ဒံးဒီးကၠီပျဲၢ်ဖိတဂၤဒံး ကၠီပျဲၢ်ဖိတဒုအံၤန့ၣ်, တၢ်ကိးပသူပသ့တခါဒီး လီၤသးကညီၤလီၤ ပှၤတအီၣ်မ့ၤအီထံလၢၤဘၣ် ယၤနာ်က့ ယအီၣ်မ့ၤအီထံတဝံၣ်လၢၤဘၣ် ဒီးတၢ်ပိာ်မုၣ်ဖိန့ၣ်တဲဒီးကၠီဒီး မ့ၢ်ဒီးနၤအံၤ, ဒီးမ့ၢ်ကၢ်ဒီး အိၣ်ခိးနၤဖဲသု နကလဲၤဖျဲၣ်ပာ်လီၤ. ဘျီန့ၣ် တၢ်အုးဖိတဒုန့ၣ် ကိးထီၣ်ဝဲဒၣ်အဝဲမိၤဆိလံတကံၢ်န့ၣ်, တၢ်ပိာ်ဝဲဒၣ်ကျဲလီၤနၤ, တၢ်လဲၤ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 မုၢ်ဟါတဘ့ၣ်, တၢ်လဲၤမုၢ်ဟါတဘ့ၣ်လီၤ တၢ်မံဒီးလီၤနၤ, တၢ်မံတ့ၢ်ဝဲဒၣ်ဒီးတၢ်အုးဖိခံဒုန့ၣ် လၢပှၢ်ပူၤန့ၣ် မ့မ့ၢ်လၢ မိၤဆိလံတကံၢ်တၢ်ပိာ်မုၣ်ဖိလၢပှၢ်ခံဒီးန့ၣ် ဒုးတၢ်ပာ်တ့ၢ်ဝဲဒၣ်လၢသဝီလံနၤ, တၢ်လဲၤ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 လီၤတုၤလၢပျီပူၤနၤဧၢ တဝဲတဘျီညါန့ၣ်ဒုး, မိၤဆိလံတကံၢ်န့ၣ် လဲၤတၢ်အုးဖိန့ၣ်ကွဲအီၤလီၤနၤ, တၢ်လဲၤလီၤတုၤလၢပျီဘျီန့ၣ် ပှၤတၢ်သီၣ်ပဲာ်သီၣ်ပာ်သီၣ်ဝံသီၣ်ဝါသီၣ်ဝူသီၣ်ဝါ, တၢ်ပှီတၢ်သီၣ်ဒီးတပုၢ်သီၣ်ဒီးတဆဲး တၢ်သီၣ်ဒီဒူၣ်ဒီထၢ တဝဲဆ့ဆ့ဆါဆါကျိကျိကျါကျါပူၤပူၤပာ်ပာ်န့ၣ်ဘျီန့ၣ်, မိၤဆိလံတကံၢ်န့ၣ်ဒီးတၢ်အုးဖိဒုန့ၣ် တၢ်ကွဲအီၤလီၤနၤ, တၢ်အုးဖိန့ၣ်လဲၤဝဲကွ့ၢ်ကွ့ၢ်န့ၣ်, တၢ်လဲၤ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  မိၤဆိလံတကံၢ်ကွၢ်ဒ်အီၤ တၢ်အုးဝါမဲာ် သးပှၢ်ဒီးအိၣ်ဖဲန့ၣ်တဒုနၤဧၢ, ပှၤကဲတံၢ်ဝဲဒီးထးနၤဧၢ မိၤဆိလံတကံၢ်ကွၢ်ဝဲဃဲဃဲ တၢ်အုးဖိဒုန့ၣ် တုၤမ့ၢ်လၢတၢ်အုးဝါမဲာ်ဖိတဒုန့ၣ်န့ၣ်, လဲၤတုၤဝဲဒၣ်ဖဲတၢ်အုးဝါမဲာ်ဖးဒိၣ်တဒုအိၣ်ဘျီန့ၣ် တၢ်အုးဝါမဲာ်ဖးဒိၣ်တဒုန့ၣ် အိၣ်တသ့လၢၤဘၣ်တဝဲ, တၢ်ဖုထီၣ်လၢသ့ၣ်ခံဘျီဘျီ တၢ်ဖုလီၤလၢဟီၣ်ခိၣ်ဘျီဘျီဒီး တၢ်ပျံၤထးပှၤကဲတံၢ်အီၤန့ၣ်, ပှၤ အဝဲတၢ်အုးဝါမဲာ်ဖးဒိၣ်တဒုန့ၣ် ပှၤဘုၣ်အီၤတဂၤနာ်က့သ့ၣ်န့ၣ်, တၢ်မၤတနၢၤလၢၤဘၣ်န့ၣ်ဘျီညါန့ၣ်န့ၣ်, မိၤဆိလံတကံၢ်တၢ်လဲၤဃီၤလံနၤ, ပိာ်ကၠီလၢအကိာ်ဘိလိၤန့ၣ် အိၣ်လၢဖံဘၣ်ခိၣ်န့ၣ် အိၣ်ဝဲဒၣ်ဒီးတၢ်အုးဝါမဲာ်ဖိတဒုန့ၣ် လဲၤဃီၤလၢပှၤဘုၣ်ဝဲဒၣ်တၢ်အုးဝါမဲာ်ဖးဒိၣ်တဒုန့ၣ် အကစၢ်အိၣ်န့ၣ် တဲဝဲ ခွါဧၢ, နတၢ်အံၤဒုတညီဘၣ်နၤ, အဝဲပျဲလီၤဝဲတၢ်အုးဖးဒိၣ် အဝဲဝါမဲာ်ဖးဒိၣ်တဒုအံၤန့ၣ် ဃဲၣ်လီၤဝဲအပျံၤန့ၣ် တဲဝဲ, အဟ့ၣ်ဃဲၣ်လီၤသ့ဝဲလဲၣ် နတမ့ၢ်တၢ်အုးဝဲနၤအံၤ, နတမ့ၢ်ဆၣ်ဖိကီၢ်ဖိဘၣ် နဟဲမၤယါသ့ဝဲလဲၣ်နၤ, အဟ့ၣ်မိၤဆိလံတကံၢ်တဲအီၤ မၤယါန့ၣ်တဂ့ၤနၤခွါ, အဝဲလၢယဲ အဖိဧါသတးဒုအံၤ, ဖဲန့ၣ်ဘျီန့ၣ် တၢ်အုးဖးဒိၣ် တၢ်အုးဝါမဲာ်ဖးဒိၣ်တဒုန့ၣ် ဟဲဃီၤတူတူတုၤဝဲဒၣ်လၢ အဝဲမိၤဆိလံတကံၢ်ခီၣ်ထံးဘျီန့ၣ်, တၢ်ဆ့ၣ်နီၤဃဲကနၤ, တၢ်ဆ့ၣ်နီၤဃဲကနၤဘျီန့ၣ် မိၤဆိလံ တၢ်တဲဝဲလၢဆၣ်ဖိကီၢ်ဖိန့ၣ် လီၤကညီလၢအသ့ၣ်ညါလိာ်သးတၢ်န့ၣ် အသ့ၣ်ညါလိာ်သးတၢ်န့ၣ် တုၤလၢဟဲဆ့ၣ်နီၤဝဲဒၣ်လၢမိၤဆိလံတကံၢ်ခီၣ်ထံးဘျီန့ၣ် တၢ်အုးဝါမဲာ်ဖိန့ၣ်ဖုလီၤကၠူလၢအမိၢ်တဒုန့ၣ်အလိၤန့ၣ်, တၢ်အုးမိၢ် အဝဲဘၣ်လၢ အဝဲ အဝဲ မိၤဆိလံတကံၢ်ဧါ အဝဲတၢ်အုးဖိဒုန့ၣ်အမိၢ်နၤဧၢ တဲဝဲ, ဝါမဲာ်မိၢ်ပှၢ်သးပှၢ်တဒုန့ၣ်န့ၣ်, ဘၣ်လၢတၢ်အုးဝါမဲာ်ဖိဒုန့ၣ်အမိၢ်နၤဧၢ, တုၤလၢတၢ်ထံၣ်လိာ်သးလၢနတၢ်ဖီၣ်ဟုနၢမူလိာ်သးနၤဧၢ, တၢ်ကွၢ်န့ၢ်ဝဲဒၣ်အဝဲအဖိအခိၣ်သၣ်ဃံအသူၣ်ဃဲဃဲ တၢ်အ့ၣ်န့ၢ်ဝဲဃဲဃဲဘျီန့ၣ်, မိၤဆိလံတကံၢ်ဆိကမိၣ်တမုာ်လၢၤဘၣ်တဘျီညါဒုး, သ့ဘၣ်နၤ ပှၤတၢ်ဖိသၣ်တဒုနာ်က့ မၤစၢၤယၤသ့နၤ, မၤစၢၤယၤတဘျီညါ မၤစၢၤယၤယံာ်ဒုး ယကဘၣ်မၤစၢၤယံာ်လီၤတဘျီညါဒုး, မိၤဆိလံတကံၢ်ထွံၣ်ထီၣ်တၢ်ကူၣ်လံနၤ, ကွၢ်အီၤလၢပှၤဆဲး အဝဲပှၤကစၢ်ဖဲန့ၣ်တဲဝဲ, နလီၢ်ကီၢ်စ့စးလဲၣ်တဲဝဲ, နမ့ၢ်လီၢ်ကီၢ်စ့န့ၣ် နမ့ၢ်လိၣ်ဘၣ်တမံၤမံၤအီၤန့ၣ် ယကဟ့ၣ်နၤစ့နာ်က့န့ၣ် ယကပှ့ၤက့ၤဝဲဒၣ် ဝါမဲာ်မိၢ်ပှၢ်တဒုမး ယဟဲကၠီဒီးအဖိတဒုအဃိန့ၣ် အဝဲ တၢ်ခံဒုန့ၣ် ဒီဖိမိၢ်မး, အဃိန့ၣ် ဆါန့ၢ်က့ၤယၤ နလီၢ်ကီၢ်စ့စးလဲၣ် ဒီးနလီၢ်ကီၢ်မတၤလဲၣ်န့ၣ် တဲယၤတဲဝဲ, ပှၤတၢ်ဖးတံၢ်အိၣ်ဖဲန့ၣ်တဂၤန့ၣ် တၢ်ဟဲဃီၤမုာ်ယုၢ်နၤ တၢ်ကွၢ်လၢတၢ်ကပၤန့ၣ် ဝဲ အဖိခွါဟဲကလီၤညါထူထူထူတဲဝဲ တၢ်ဟဲဆီၣ်ဃီၤညါမိၤဆိလံတကံၢ် ပပဒုန့ၣ် မိၤဆိလံတကံၢ်ဆ့ၣ်နီၤထံကံၢ်ထၢနၤ, မိၤဆိလံတကံၢ်တဲဝဲ မၤယီယီသ့ခွါ ဖိဒိၣ်ခွါ ခွါမၤယီယီသ့နၤ, နတၢ်အံၤမၤယဲတဂ့ၤသ့ဘၣ်နၤ, တၢ်အံၤပမၤလိာ်သးန့ၣ်သ့ဘၣ် ဘၣ်ပာ်ကဲလိာ်သးယဲၢ်သ့နၤ, သံကွၢ်တၢ်ဂ့ၢ်တၢ်ကျိၤမ့ၢ်ဝံၤမး တဘၣ်ဟးဆီၣ်လီၤကြီလိာ်သးယဲၢ်န့ၣ်တဂ့ၤသ့နၤ ဘျီန့ၣ် ဖါတံၢ်တဂၤဃီလၢအဘုၣ်ဝဲဒၣ်တၢ်အုး အဝဲဝါမဲာ်မိၢ်ပှၢ်တဒုတဂၤန့ၣ်န့ၣ် တဲဝဲ, နနၢ်ဟူယၤန့ၣ် တၢ်ကသီၣ်လၢတၢ်ကပၤဝ့ၢ်ဝ့ၢ်ဝါဝါန့ၣ်တဲဝဲ, ယကမၢနလဲၤထိဒီးယဖိခွါတဲဝဲ, ယကမၢနလဲၤထိဒီးယဖိခွါတဂၤဃီ ပဟဲဆီၣ်လီၤဃံနၤတဂၤန့ၣ်တဲဝဲ, နလဲၤထိမ့ၢ်ဝံၤန့ၣ် ပာ်လီၤနစ့တဲဝဲ, ပာ်လီၤနစ့န့ၣ်ဒီးပာ်လီၤနစ့စးလဲၣ်န့ၣ်, အဝဲဒၣ်နပာ်လီၤတစ့ဖဲန့ၣ် ထိဒီးယဖိခွါမုၢ်နၤန့ၣ်, နထိယဖိခွါမုၢ်နၤန့ၣ် ယကဟ့ၣ်က့ၤနၤဝဲဒၣ်တၢ်အုးဝါမဲာ်မိၢ်ပှၢ်တဒုန့ၣ်တဲဝဲ, နထိမ့ၢ်တနၢၤဘၣ်ဃီန့ၣ် နစ့လၢနပာ်လီၤတကျါန့ၣ်န့ၣ် နကဘၣ်ဟ့ၣ်လီၤယၤခဲလၢာ်တကးဒံးဘၣ်န့ၣ် နကဘၣ်ဟ့ၣ်လီၤဃုယၤဒီးတၢ်အုးဝါမဲာ်ဖိတဒုန့ၣ်တဲဝဲ, အလါ မိၤဆိလံတကံၢ်တဲဝဲ ကဲးလံနၤ တလိၣ်ကိၢ်ဘၣ်နၤ ဖါတံၢ် ကၠီ အလါ နမၤနဖိခွါတၢ်လိၤလၢပလံၤဖိလံဒီး နမၤဒီးပှၤဒုးဒၣ် ပကဲနၤကိးထံကီးနၢ်သံမဲာ်ဘှဲးလၢ်သ့နၤအံၤ ပျံၤလ့ၣ်ဒၣ်ရဲၣ်လၢ်သ့နၤအံၤ, ဖါတံၢ်တဂၤန့ၣ် ပှံထီၣ်လံနၤ တဘျီညါဒုး ဖါတံၢ်တဂၤန့ၣ် လဲၤဝါလၢတၢ်ပာ်ကိးပသူထီၣ်လံနၤ. ယဖိခွါကထိဝဲဒၣ်ဒီးတၢ်တဂၤအံၤနၤ တၢ်သးပှၢ်ဃးဖဲ မဲာ်ဖံးနါဖံးတဂၤအံၤနၤဧၢ, ဖါတံၢ်တဂၤန့ၣ် ဝါဃီလံနၤ, လဲၤကိးထီၣ်တပျၢ်ဖိ ပှၤထိဝံၤတပှဲၤတပှဲၤဝံၤဘျီန့ၣ် ဘၣ်လၢမိၤဆိလံတကံအတီၤလံနၤ. မ့မ့ၢ်မိၤဆိလံတကံဒုးအထၢၣ်ပူၤဒုး အိၣ်ဝဲဒၣ်မတၤလီၤ အိၣ်ဝဲဒီဃးသံတဘ့ၣ်န့ၣ် ဒဝဲဒီတဘ့ၣ်ဃီ ကဆီမဲဒီတဘ့ၣ်န့ၣ်, နာ်က့န့ၣ် တဝဲဒၣ်အထၢၣ်တဖျၢၣ်န့ၣ်ဒုး အိၣ်ဝဲဒၣ်ဒီး အဝဲ ပှၤသၣ်သ့ၣ်နာ်က့ဃၢယံၤနၤ. ပှၤသၣ်တရံးဖိကျါန့ၣ်ဃၢလီၤ နဝံလၢထၢၣ်ပူၤန့ၣ် ဖးဃၢညါ, အဃိန့ၣ် ဝၢ်ဃီလၢပှၤကျါလံနၤ, ပှၤ ဘၣ်ဝဲဒၣ်လၢမိၤဆိလံတကံဘၣ်ထိဒီးပှၤဖါတံၢ်တဂၤန့ၣ် အဖိခွါလံနၤဧၢ, ဖါတံၢ်တဂၤန့ၣ် အဖိခွါဒုးအိၣ်ညါတီၤယုၢ်နၤ စံးသးမ့ၢ်ထိလိသးဒၣ်, ထိသ့မနုၤဒုးသ့မူနီၤလီၤနၤ, ပှၤမိၤဆိလံတကံကလၤဒီးလီၤနၤ, မိၤဆိလံတကံဖီဝါထီၣ်လၢတၢ်ဖီခိၣ်လီၤန့ၣ်ဒီး ထၢၣ်ဃးဝါဘီၤဃးသံတဖျၢၣ်န့ၣ်, ပှၤတဲအီၤဒီးဖိဒိၣ်ဒီး ဝ့ၢ်နဒၣ်န့ၣ် ထၢၣ်ဝါဘီၤတဖျၢၣ်တလီၤဂာ်ဘၣ်ထိနီတကဲးလဲၣ်နၤ, ဝ့ၢ် ပှၤအိၣ်ဃူန့ၣ်ထဲလၢအဝဲ ဖါတံၢ်လၢအဖိခွါလၢတီၤတီၤတဂၤန့ၣ်လဲၤလဲၤလီၤနၤ. မ့မ့ၢ်လၢမိၤဆိလံတကံဒီး ပှၤတသ့ၣ်ညါဂ့ၢ်နီတဂၤဘၣ်, ပှၤတသ့ၣ်ညါ ပှၤတထံၣ်ဘၣ်နီတဘျီဘၣ်အဃိန့ၣ်ဒီး ပှၤတအိၣ်ဃူအီၤနီတဂၤဘၣ်နၤ. ဒီးမၤလိသးဃးသံဃးအုၣ်မဲာ်သၣ်န့ၣ် အိၣ်ထဲအဃံၣ် အစုဒ့ခီၣ်ဒ့န့ၣ် အိၣ်ထဲအဃံၣ်လဲၤလဲၤလီၤတတၢ်, နကွၢ်တတၢ်ပှၤဃးအုၣ်ယုၢ်နၤ တဂ့ၤတဝါ နအုၣ်နဖ့နသံနမ့ၢ်ဒီး ပှၤကွၢ်ဒုးတမုာ်နီတဂၤဘၣ်နၤ, ပှၤတစဲးအီၤနီတဂၤဘၣ်. မိၤဆိလံတကံထီၣ်လံနၤ ပှၤပှီၢ်တပုၢ်ဘုးဘုးကျါဘုးကျါဘုးကျါ ဆံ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 ဝဲန့ၣ်ဒီး ပှၤအူဒီးပလံၤမတၤဒုး ပှၤတပုၢ်ဒုးသီၣ်မံမံနၤ ကျူကျါကျူကျူကျါ ဘူဘူဘၣ်ဘၣ်ကလၢ်န့ၣ် တဘျီညါန့ၣ်ဒုး ဒဲးဘီသီၣ်ညါ ပြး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  ပြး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 န့ၣ် ပှၤတကၠိဖိလံနၤဧၢ, ပှၤဖါတံၢ်တဂၤဖိခွါလၢဖးတီၤယုၢ်တဂၤန့ၣ် ပှၤကိးပသူထီၣ်ညါလၢအကလုၢ်တထံၣ်န့ၣ် ဝဲန့ၣ် လၢအကိးထီၣ်ထံကီၢ်န့ၣ် ပှၤသဝီဖိကမျၢၢ်ရၢၢ်နာ်က့ ကိးပသူထီၣ်ညါ ဝဲဝဲဝါဝါသီၣ် တဲတၢ်သီၣ်ညါပံၤပံၤပာ်ပာ်ပူၤပူၤပာ်ပာ်ပာ်ကွံာ်လီၤညါက့လၢပှၤအိၣ်ဝဲဒၣ်လၢ အဝဲပှၤ တၢ်ဖိသၣ်လၢအတီတီတဂၤန့ၣ် ကဖှဲးလဲၤလဲၤလီၤနၤ. ပှၤကွံာ်လီၤညါက့တပူၤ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  ဂၤဘိဂၤဘိဂၤဘိန့ၣ် မိၤဆိလံတကံကွၢ်လီၤက့ရၢၢ်န့ၣ်ဒုး ကဲထီၣ်လံနၤ တဘျီညါဒုး ကဘၣ်ကဲ ကဘၣ်ကဲ တဘျီညါဒုး ကဘၣ်ကဲထီၣ်နၤဝဲဒုး ဒ်လဲၣ်ဂ့ၤ ဒ်လီၢ်ဂ့ၤဒုး ကဘၣ်ကဲထီၣ်နၤ. တကၠိဖိလီၤန့ၣ် ပှၤ ယၢၤလဲၤလီၤလံနၤ, အဝဲဒၣ်ဒဲးလူၤကံမး ဒဲးလူၤကံလဲၤလီၤလံနၤ, ဒဲးလူၤကံအဒုးသးပှၢ်လံတကံလံနၤ, ခိၣ်ဆူၣ်ဖ့ရ့နၢ်ဖ့ရ့ခိၣ်လံၤတၢ်လံၤဃိၣ်ညါဃဲၤတိကျိလီၤနၤ ဖါတံၢ်သးပှၢ်တၢ်န့ၣ်, ဘၣ်ဆၣ်တၢ်တဲဝဲဒၣ်လၢမ့မ့ၢ်လၢဖါတံၢ်အဝဲဒဲးလူၤကံ အဝဲတဂၤန့ၣ်ဒုး ကဲခါဒဲးလူၤကံဖးယံာ်လံ ထိညီနုၢ်လံမး အဃိန့ၣ်ဒုး ပှၤဖါတံၢ်တဂၤနာ်က့ဒုး သ့ခရးတ့သ့မတၤဒုးသ့တၢ်မျိုးမျိုးနၤ, ပှၤအဝဲကဲယၢၤန့ၣ် ပှၤအဲၣ်ကတၢၢ်လီၤနၤ, အဝဲကဲဒၣ် အဝဲစံၣ်ညီၣ်ကွီၢ်န့ၣ် ပှၤအဲၣ်ကိးဂၤဒဲးတဝဲ, ဘျီန့ၣ် ဖါတၢ်ဖိသၣ်လၢအဝဲစံးလိသးလၢဖါတံၢ်တဂၤန့ၣ် ဖိခွါလၢတီတီတဂၤန့ၣ် ကထိတဝဲလီၤနၤ, ပှၤတဲထိန့ၢ်လံဘျီန့ၣ် ပှၤဟဲထိတၢ်တဂၤန့ၣ် နီၢ်ဖးဒိၣ်ဖးထီဒီး စုဒ့ဖးတီ ခီၣ်ဒ့ဖးတီ ပလၤဖးတီဒီး လၤပသ့မိၤဆိလံတကံခိၣ်သၣ်ဃံတထံၣ်န့ၣ် တဝဲ မိၤဆိလံတကံဖျိးလီၤတဲာ်လၢအဝဲရှ့ခီၣ်ထံးန့ၣ် လၢတၢ်ခီၣ်ထံးန့ၣ်ဖိကနၤ ဘၣ်တီတီ မိၤဆိလံတကံခိၣ်သၣ်ဃံထံၣ် မိၤဆိလံတကံဖျိးလီၤလၢတၢ်ခီၣ်ထံးဘျီန့ၣ် တဝဲ ပှၤပရံသးဖိတကျးဒုး ဒဲစုပှီၢ်ခီၣ်နံၤညါ ဟ့ဟ့ဟါဟါဟိဟိဟါဟါ ဝ့ၢ်ဘၣ်ဂၤဒုးကိးညီအ့ Oh my God တဝဲ အ့ ကသံမီၢ်ဝဲတဂၤ ခိၣ်သၣ်ဃံဖျိးလိာ်ညီဃုလိာ်ညီဂၤတဝဲ ပှၤလၢတၢ်ကပိာ်ကပၤဒီးဒုးကိးညီ Oh my God ဝ့ၢ် မၤကလဲၣ်ဒီးတဂၤဒုးဖျိးလံဧါ မၤသးအီပီအီပီ ငီမုၢ်ငီငါ ဃးပြၢၤယါန့ၣ်ဒုး တၢ်ပှၤထိနၤဒုးနသံဝဲသ့နၤ ပှၤကွံာ်အါလီၤဒီးက့လံတဘျီညါန့ၣ် ပှၤဟ့ၣ်အါလီၤဒီးက့န့ၣ် တပူၤခံပူၤလီၤန့ၣ် မိၤဆိလံတကံနၤ အက့အိၣ်ဖးယံၤ မိၤဆိလံတကံနၤ ပာ်လီၤက့ဖဲန့ၣ်တပြၢၤယံၤနၤ မိၤဆိလံတကံဂဲၤဆၢထၢၣ် ဘီးထီၣ်ခိၣ်သၣ်ဃံန့ၣ် ဝံၣ်ခိၣ်သၣ်ဃံသီၣ်ပြးပြး လဲၤဆၢဂ့ၤဂုာ်ထီၣ်ခိၣ်တစဲး အ့ၣ်အ့ၣ်ဒီးမဲာ်ဆံၣ်လါညီတစဲးမးဒၣ်အံၤ ပှၤမဲာ်ဆံၣ်လါညီတစဲးဒုး ပှၤမၤတပ့ၢ်လဲၣ်နၤ အါထံၣ်အါထံၣ်ဒုးလၢ က့ၤလၢသဝီတတုၤလၢၤဝဲလဲၣ်နၤအံၤ မိၤဆိလံတကံတဲထီၣ်န့ၣ် ဝံၤထံၣ်ဘၣ်န့ၣ် ပှၤပရံသးရၢၢ်န့ၣ်ဒုး နံၤညါဟ့ဟ့ဟါဟါဟိဟိဟါဟါ ဟ့ဟ့ဟါဟါကလါန့ၣ် ပှၤဖိသၣ်တကျးန့ၣ် နံၤညါဟံဟံဟ့ဟ့န့ၣ် ပြးပြးန့ၣ် မိၤဆိလံတကံနံၤထီၣ်ယံၤလီၤနၤ တဘျီညါန့ၣ် မိၤဆိလံတကံဒုးတပ့ၤထီၣ်စုခိၣ်လၢာ်ဒံးဘၣ်နၤ မိၤဆိလံတကံလဲၤဃီၤဒီးလံနၤ ပှၤလၤဒီးလၢန့ၣ်တဂၤ လၤဒီးလၢမီၤဘဲတခီန့ၣ် ဖးကနၤ ဖျိးလၢန့ၣ်ထံၣ် ဖျိးကီးဖဲန့ၣ် ဒီးတၢ်လၤဒီးလၢအစုထွဲတခီ စုစ့ၣ်တခီ စုစ့ၣ်တထံၣ် စုထွဲတထံၣ် ဝ့ၢ် မိၤဆိလံတကံ နၢ်ဆံၣ်လါ မဲာ်ဆံၣ်လါညီလါလါ အနၢ်အိၣ်ညါစ့ၣ်တခီထွဲတခီန့ၣ် သီၣ်ညါညံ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 န့ၣ် အ့ တကၠိဖိလဲၣ် မိၤဆိလံတကံပှၤလၤဒီးသးနါပှၢ်ထံၣ်န့ၣ် မိၤဆိလံတကံလီၤတဲာ်ဒီးလၢရှ့ခီၣ်ထံးန့ၣ် ဘၣ်ကနၤန့ၣ် ပှၢ်မိၤဆိလံတကံဖီၣ်လီၤသးနါပှၢ်န့ၣ် ကိးညီအုၣ်ကနၤတထံၣ်ဃီန့ၣ် ပှၢ်တၢ်ဝီဒုးဘၣ်ယါဟံၣ်လီၤသုနၤ ပှၢ်တယါဘၣ်ဒုးပ့ၢ်လၢၤဘၣ်လဲၣ် တကၠိဖိလၢနၤ မိၤဆိပှၤနံၤဘၣ်ဒီးလံမိၤဆိလံတကံနၤ မိၤဆိလံတကံဂဲၤဆၢထၢၣ်ဘျီန့ၣ် တဲဝဲဒၣ်ဟီၣ်ခိၣ်ဖးကဖျၢၣ်ကျါန့ၣ် ဟီၣ်ခိၣ်ကမူၣ်ကျါန့ၣ် ပှၤမိၤဆိလံတကံမဲာ်သၣ်န့ၣ် နကွၢ်မးတဖျါလၢၤဘၣ်. ဖျါနထံဟီၣ်ခိၣ်ကမူၣ်ခိၣ်သၣ်ဃ့ဆူၣ်နၤကဲနထံဟီၣ်ခိၣ်ကမူၣ်လၢာ် အမိၢ်ပှၢ်န့ၣ် ဟီၣ်ခိၣ်ကမူၣ်ဆ့ကူဆ့ကၤထီၣ်န့ၣ် နကွၢ်ဘီဒီဒုလၢဟီၣ်ခိၣ်ကမူၣ်န့ၣ် ဘျီန့ၣ် တကၠိဖိလီၤတဲဝဲ တၢ်အုးဖိလၢတၢ်အုးဝါမဲဖိဒုန့ၣ် ဟဲစံၣ်လံနၤ ဟဲစံၣ်အီၤလၢတၢ်ခီၣ်ထံးန့ၣ် ကရ့ကရ့ကရ့ ဟဲစံၣ်ထီၣ်လၢမိၤဆိလံတကံအိၣ်န့ၣ် လၢဟဲစံၣ်ထီၣ်ညါလၢမိၤဆိလံတကံအဝဲအဖံဘၣ်ခိၣ်န့ၣ် ဆီၣ်ကနၤ တၢ်ကိးထီၣ်သ့ ကြံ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  တကၠိဖိန့ၣ် တၢ်ဖုလီၤဆီၣ်အံၤလီၤနၤ လၢဖုလီၤဆီၣ်လီၤန့ၣ် မိၤဆိလံတကံန့ၣ် လဲၤထီၣ်လၢစ့ခိၣ်လံ ဘၣ်ဒုး မိၤဆိလံတကံကဒွးဒီး တၢ်ဖိသၣ်တဒုဒုးလိၣ်ဘၣ်ယတၢ်မၤစၢၤတပှၢ်ကတၢၢ်လီၤနၤ. အဃိန့ၣ်ဒုးဒီး ယကမၤစၢၤညီထံၣ်နၤ တၢ်တဘျီညါဒုးဒ်လဲၣ်ဂ့ၤဒ်လီၢ်ဂ့ၤဒုး ကဘၣ်မၤပျီၣ်ဒီးတထံၣ်နၤ ဘၣ်မၤယလဲၣ် ဘၣ်ဆိကမိၣ်နၤ အါ ယထၢၣ်ပူၤဒုး လိာ်ချံအိၣ်နၤ လိာ်ချံအိၣ်က့ၤ တရံးဖိဒီးအိၣ်က့ၤ န့ၣ်ထံၣ်ပှၤသၣ်ရဲၣ်နၤ ဃၢအံၤနၤ အဃိန့ၣ်ဒုး ယကလၤပျီၣ်ဒီးစးလၢထၢၣ်တထံၣ်နၤ ဝဲတဲဝဲ တကၠိဖိလီၤန့ၣ် တၢ်ဖးတီၤန့ၣ် ယိးထီၣ်စုလၢမူခိၣ်န့ၣ် ဝ့ၢ်ကနၤန့ၣ် ယိးထီၣ်စုခံခီန့ၣ် ပရံးသးကိးပသူထီၣ်လံနၤ ဝ့ၢ်ဝ့ၢ်ဝါဝါ ဝ့ၢ်ဝ့ၢ်ဝါဝါ ဝ့ၢ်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 ကလၢ်နၤ မိၤဆိလံတကံကွၢ်လီၤလံနၤ တဘျီန့ၣ်ဖီၣ်တၢ်ထၢၣ်ဘျီန့ၣ် ဝံၢ်ဝါဝဲ ဝံၢ်ကိၢ်လိၣ်ထီၣ်ဝဲဃဲဃဲနၤ ဘၣ်ဒီးတီဝဲဒၣ်ဒီးလိာ်ချံမၤမၤန့ၣ် တကၠိဖိနၤ အထၢၣ်ပူၤန့ၣ် တဲဝဲဒၣ်အိၣ်ပျၢ်ဒီးထးတ့ၢ်ဖးဒိၣ်တဘ့ၣ်ဒံး အိၣ်ဒီးထူၣ်မီထူၣ်မီလၢညါန့ၣ် ပှၤထူၣ်နီမီလၢမၤလၢမၤလံကံၣ်လၢပလါလၢမၤမၤထီၣ်န့ၣ်မး ဃၢယုၢ်နၤထၢၣ်ပူၤဖျၢၣ်န့ၣ် တကၠိဖိလဲၣ် တဲဝဲ တၢ်ရၤန့ၣ် ဟဲတၢ်ပလးတီၤရၤန့ၣ် ဟဲစံၣ်ဂီၤလၢအပူၤတူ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  မိၤဆိလံတကံစီၣ်သးဖဲကနၤ မိၤဆိလံတကံစီၣ်သးတကဲး မိၤဆိလံတကံဒီထီၣ်ဝဲဒၣ်ဒီးထၢၣ်ဖိတဖျၢၣ်န့ၣ် ဃဲကနၤ ဘၣ်တီတီတၢ်ရၤန့ၣ် ခိၣ်သၣ်ဃံန့ၣ်ဖၢကနၤ လံန့ၣ်ရၤခိၣ်သၣ်ဃံသွံၣ်လီၤကပြုၢ်တဝဲတဘျီညါန့ၣ် တုၤလၢတၢ်ရၤန့ၣ် ခိၣ်သၣ်ဃံသွံၣ်လီၤကပြုၢ်လီၤန့ၣ် ပရံးသးဖိတအဲၣ်လၢၤဘၣ်တဘျီညါ တဲဝဲမၤလီၤထၢၣ်န့ၢ်ဘၣ် တဲဝဲမၤဒီးထၢၣ်န့ၢ်ဘၣ် မၤဒီးထၢၣ်န့ၢ်ဘၣ် မိၤဆိလံတကံဘ့ၣ်လီၤထၢၣ်ဃဲကနၤ ပာ်ဝဲဒၣ်ဖဲရှ့ကပၤလီၤနၤ နထၢၣ်ပူၤဒုးတၢ်ကသံၣ်ကသီဒုးတအိၣ်လၢၤဘၣ် အိၣ်ဝဲဒၣ်ဒီတဘ့ၣ်လီၤမး အဂုၤအဂၤဒုးအိၣ်ဝဲဒၣ်တရံးဖိသ့ၣ်ဒီး အိၣ်ဝဲဒၣ်ပှၤသၣ်ချံသ့ၣ်တဖၣ်န့ၣ် လၢဝဲဒၣ်ခးဝဲဒၣ်လိာ်ချံသ့ၣ်တဖၣ်န့ၣ်လီၤနၤ ဟ့ မိၤဆိလံတကံဒွးလီၤထၢၣ်ဖျၢၣ်ဒုး တၢ်ဂ့ၢ်ကီတအိၣ်ဘၣ်နၤ တလိၣ်ဘၣ် အ့ၣ်စ့လဲၣ် ဘ့ၣ်လီၤပာ်ထၢၣ်ဃဲကနၤဘျီန့ၣ် ပှၤ မ့မ့ၢ်လၢဒဲးလူၤကံ ဒဲးလူၤကံဝဲဒၣ်အဝဲစံၣ်ညီၣ်ကွီၢ်တၢ်န့ၣ်ဒုး ပှၤကိးထီၣ်လံနၤ လ့ ready လံဧါ လ့န့ၣ်ပှၤ ကတဲာ်ကတီၤသးလံဧါ okay ကတီၤလံန့ၣ် ယၤ ထိတဝဲ ဖဲလီၤန့ၣ် ဟဲဃီၤလၤဒီးမိၤဆိလံတကံန့ၣ် မိၤဆိလံတကံဖီၣ်ထီၣ်ဝဲဒၣ် တၢ်ဖိသၣ်န့ၣ် တၢ်ဖးဒိၣ်တၢ်တီတီတၢ်န့ၣ် စုဒ့န့ၣ် မိၤဆိလံတကံဖီၣ်ဝဲဒၣ်စုဒ့တစဲးလဲၣ်တဝဲ ဖီၣ်ဝဲဒၣ်စုဒ့ပြးကနၤဘျီန့ၣ် တၢ်တဂၤန့ၣ်ဟိးတန့ၢ်လၢၤဘၣ်တဝဲ တၢ်တဂၤန့ၣ်ဟိးတန့ၢ်လၢၤဘၣ်ဘျီန့ၣ် အစုဒ့ဆါနၤဧၢ မိၤဆိလံတကံဘ့ၣ်ညါစုဒ့န့ၣ် တဝဲလၢ မၤမၤန့ၣ် ပှၤမိၤဆိလံတကံဂံၢ်ဆူၣ်တံၢ်ဒီး ဘ့ၣ်ညါဝဲတၢ်တဂၤန့ၣ် အစုဒ့န့ၣ် တုၤလၢတၢ်တဂၤန့ၣ် ဟိးဝဲတန့ၢ်လၢၤဘၣ်န့ၣ်တဝဲ တၢ်လၤလၢအစုစ့ၣ်တခီန့ၣ် ပြးဖးဖးတၢ်တဘၣ်ဒီး မိၤဆိလံတကံဝံၣ်စုဒ့လံန့ၣ်ထံၣ် လံန့ၣ်ထံၣ် မိၤဆိလံတကံဝံၣ်အစုဒ့တထံၣ်န့ၣ် တဲဝဲ အစုဒ့ဃံန့ၣ် တဘှံးပြိးသီၣ်ညါပြးကနၤဖဲန့ၣ်ထံၣ်ဃီန့ၣ် ဝ့ၢ် တၢ်တဂၤန့ၣ် တၢ်ဝဲဒၣ်လၢတၢ်တီတီတၢ်ဖိသၣ်ဒိၣ်ထီၣ်သီလၢဂံၢ်ဆူၣ်ဘါဆူၣ်တီတီတၢ်န့ၣ် ဆ့ၣ်နီၤထုးတဲဝဲ တုၤလၢဆ့ၣ်နီၤဘျီန့ၣ် ပရံးသးရၢၢ်န့ၣ် ပှၤပှီၢ်တပုၢ်မ့ၢ်ဂ့ၤ ပှၤမနုၤသီၣ်ကျါန့ၣ်ဒုး တသီၣ်လီၤအဘှ့ၣ်လၢကၠီဘျီန့ၣ် ပရံးသးဖိကိးညီ ဟၢ ပှၤဘှ့ၣ်ယုၢ်နၤဖဲန့ၣ် ပှၤဘှ့ၣ်ဘျီန့ၣ်တဲဝဲ ပှၤနၤလၢတၢ်ကပၤန့ၣ်ဒုး မ့မ့ၢ်လၢဒဲးလူၤကံတၢ်န့ၣ်ဒုး တဲဝဲဒၣ် ဟ့ၣ်ဆိလံဧါတဲဝဲ အိၣ်ဘှံးယါန့ၣ်န့ၢ်ဘၣ် ဘၣ်ဂံၢ်တၢခံသၢဟံၣ်သၢတဲဝဲ ဒဲးလူၤကံတၢ်န့ၣ် အဂံၢ်ထီၣ်လံနၤ တၢ ခံ သၢ လွံၢ် ယဲၢ်လံနၤ ဖဲန့ၣ်ဘျီန့ၣ် တၢ်ဖိသၣ်ဒိၣ်ထီၣ်သီတၢ်န့ၣ် ဒုးသွံၣ်ဆူၣ်ထံဆူၣ်ဒံးနၤ ဖဲန့ၣ်ခါဒုး စုဒ့ကၢ်တခီန့ၣ် ဒွးဒုးကထိဒုး အစုလၢအထွဲတခီန့ၣ် ဒုးကၢ်လံမး အိၣ်ဒ်လၢမး အစုဒ့လၢအစ့ၣ်တခီလီၤနၤ ဖဲန့ၣ်ဒုးဒွးဒုးကထိဒုးဝဲဒၣ်မိၤဆိလံတကံဒၣ်နၤ အခီၣ်ထံးဒုးဒၣ်ထိမိၤဆိလံတကံဘၣ်လဲၤလိာ်ဒီး မ့မ့ၢ်ခဲဘျီဒုး မိၤဆိထိမိၤဆိလံတကံန့ၣ် စုဒ့ခံခီမးထိဝဲတဘၣ်ဒၣ် တဘျီညါအံၤ စုဒ့တခီန့ၣ်ဒုးနထိဘၣ်လဲၣ်လဲၣ်နၤ တၢ်ထိဒီးလူၤထိဒၣ်မိၤဆိလံတကံ မိၤဆိလံတကံန့ၣ် စီၣ်သးဆွဲဆွဲ လၢပှၤမဲာ်တလ့ၣ်န့ၣ် မိၤဆိလံတကံပဲလီၤဃံၤဝဲဒၣ်တၢ်ဖးတီဒုန့ၣ် ဖဲ လီၤတဲာ်လီၤဃံၤဖၢလၢနၤဒ့ခံဘၣ်န့ၣ် လၢမဲာ်သၣ်အီၣ်ကြၢးမဲာ်န့ၣ် ဖီကနၤဖဲန့ၣ် ပှၤဂဲၤဆၢထၢၣ်န့ၢ်လီၤဘၣ်တဘျီညါန့ၣ်ဒုး ဂဲၤဆၢထၢၣ်န့ၢ်လီၤဘၣ်န့ၣ် မိၤဆိလံတကံကွၢ်လီၤပှၤသဝီဖိကျါန့ၣ် မဲာ်န့ၣ် ဘှ့ၣ်ယုၢ်နၤ မိၤဆိလံတကံယိၤထီၣ်စုလၢမူခိၣ်ရၤကိးသူရၤလဲၣ် မိၤဆိလံတကံဒဲညါစုပာ်ဖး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 တကၠိဖိလီၤန့ၣ် တဲဝဲ လၢတၢ်ကပၤန့ၣ် ဒဲးလူၤကံရၤန့ၣ် ဒဲထီၣ်စုလီၤနၤ ဒဲးလူၤကံဝဲဒၣ်ဖဲဖုသး အဝဲတၢ်ခိၣ်ဖုရူဖ့ရ့ မၤသးဃးအံၣ်ဃးသံဃးပြၢၢ်ဝဲဒၣ်လၢ အဝဲဒဲးလူၤကံရၤန့ၣ်နၤ ဒဲထီၣ်စုခံဂၤလီၤနၤ ဒဲကၠီစု ဒဲးလူၤကံလဲၤစံၣ်ထီၣ်ဟံးထီၣ်ဆိလၢစ့လီၤတဘျီညါန့ၣ်ဒုး စ့တပူၤန့ၣ်ဒုး ဒဲးလူၤကံလဲၤဝါလီၤဃာ်လၢတဲဝါဖးဒိၣ်ပူၤန့ၣ် ပှဲၤပှဲၤတဲဝါပူၤလီၤန့ၣ် တဲဝဲ တၢ်ဟဲစံၣ်ဃီၤလၢမိၤဆိလံတကံအိၣ်န့ၣ် တဲဝဲ အံၤ ဟံးဃာ် ဟံးဃာ် နမ့ၢ်တဟံးဃာ်စ့ဂၤဘၣ်ဒီး ကၠိဖိဒီး ပှၤဟဲဟံး ပှၤဟဲပျ့ၢ်ထုးဒီပုၢ်ဒီး နဟိးတချုးလၢၤဘၣ်တဲဝဲဒၣ်ဒုး မိၤဆိလံတက့ၢ်ဟံးထီၣ်ဃာ်စ့တပူၣ်န့ၣ် ပြးကနၤဘျီန့ၣ် ပရ့သးဖိရဲၣ်န့ၣ်ဒီးပှံၢ်ထီၣ်လံနၤ, အိၣ်တနီၤနီၤဒီးက့ၤထုးထီၣ်ပဲပျိၢ်တနီၤနီၤ က့ၤထုးထီၣ်ကျိ ထုးထီၣ်ဝဲကၠီၤပျိၢ်ဧါ တီပျိၢ်ဧါ မတၤပျိၢ်ဧါ, က့ၤထုးထီၣ်တၢ်ကလၢ်, က့ၤထုးထီၣ်ဒီးဃဲဒီးဒီဖဲန့ၣ်ဘျီန့ၣ်, အါ မိၤဆိလံတက့ၢ်တဲဝဲ, အါ တူၢ်လိာ်မုာ်သုကိးဂၤဒဲးခးတဲဝဲ, တူၢ်လိာ်သုမုာ်ကိးဂၤဒဲးလီၤ ယါဟီတဘၣ်နီတမံၤဘၣ်, နာ်က့န့ၣ် သုယါယၤမ့ၢ်ဝံၤန့ၣ် ယကယါကၣ်က့ၤသုအီၤတဲဝဲ သုကမၤတဲဝဲ, ပှၤဖဲန့ၣ်လၢကျါတၢ်န့ၣ်ဒုး မ့မ့ၢ်လၢအဝဲ အဘုၣ်ဝဲဒၣ်တၢ်အုးဝါမဲာ်ဖါတံၢ်တဒု လၢတၢ်အုးဝါမဲာ်မိၢ်ပှၢ်တဒုန့ၣ် တဂၤန့ၣ်ဒုးတဲဝဲ, အါ သ့ဝဲလဲၣ်နၤ ပျဲယကခးဒံးတဲဝဲ, ဒီလီၤတဲဝဲ နဒီလီၤဒုးယကခးတဲဝဲ, အဟ့ၣ်လၢတၢ်လီၢ်ခံတၢ်န့ၣ်တဲဝဲ ယကခးအံၤတဲဝဲ, အါ သ့ဝဲလဲၣ် ပစ့စိတဘျုးညါဒုး မၤပ့ၢ်ဝဲလဲၣ်နၤ ဘၣ်ခးဝဲတဲဝဲ ခးကိးဂၤဒဲးတဲဝဲ, ပှၤဂီၢ်ဝဲဒၣ်ကျိန့ၣ်တဲဝဲ ပဲပျိၢ်န့ၣ် ပှၤဂီၢ်ဂီၤညါတီတီဆံခိၣ်ကပၤန့ၣ် ပှၤဂီၢ်ထီၣ်ကျိဝဲကိးဂၤကိးဂၤန့ၣ် မိၤဆိလံတက့ၢ်တဲဝဲ, သုခးယၤမ့ၢ်ဝံၤ ယကခးကၣ်က့ၤသုအီၤတဲဝဲ, OK လၢန့ၣ်တကျါန့ၣ် တဲလီၤဝဲ OK လီၤဒီး, ပှၤလၤလီၤဝဲမိၤဆိလံတက့ၢ်န့ၣ် ဒံဟီ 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 မိၤဆိလံတက့ၢ်ဖျိးလီၤညါတုၤလၢတၢ်ချၢဃံန့ၣ်, ဘျီန့ၣ် မိၤဆိလံတက့ၢ်ထိၣ်ရ့းလီၤသးဖၢကနၤ ဖီၣ်ဃာ်ဒီးစ့တဘိၣ်န့ၣ် ဖီၣ်ဟုကဒီးစ့တဘိၣ်ဃဲကနၤ ထိၣ်ရ့းလီၤသးထၢဘျီန့ၣ်, ပှၤပရ့သးဖိရၢန့ၣ်ဒုးတဲဝဲသံလံ ပှၤန့ၣ်ဒုး သံလံလိၣ်နကိၢ်လၢၤဘၣ် သံထီၣ်ဝဲဖဲန့ၣ်န့ၣ် ပစ့ထီၣ်န့ၣ် ပကစၢ်လဲၤဂံၢ်ထီၣ်ဝဲကယီကယီ လဲၤခူၣ်လီၤဃာ်လၢအပူၤန့ၣ်တဲဝဲ, လဲၤခူၣ်လီၤဃာ်အပူၤန့ၣ်သၣ်, သုမ့ၢ်လဲၤခူၣ်လီၤဃာ်အပူၤဘၣ်ဒုးခဲကၢဒီး လီၢ်ခံလီၢ်လၤပှၤကဟဲထံၣ်ချုးဘၣ်ဖုးတဲဝဲ, လဲၤခူၣ်လီၤဃာ်အပူၤန့ၣ်တဲဝဲ, အ့ လၢအဝဲဒၣ်န့ၣ် တၢ်လဲၤဖီၣ်ထီၣ်ဝဲဒၣ်တၢ်အုးဖိဒုန့ၣ်ဃဲကနၤ, အ့ တၢ်အုးဝါမဲာ်ဖိဒုန့ၣ်ဃဲကနၤလီၤန့ၣ် တၢ်လဲၤဆွံနုာ်လီၤလၢကရၢပူၤန့ၣ်, မိၤဆိလံတက့ၢ်ဆိကမိၣ်တၢ်ဃဲနၤ ပှၤဒူၣ်သီၣ်ထီၣ်အကလုၢ်အလၢ်လဲၣ်နၤ, လဲၤခူၣ်လီၤဃာ်လၢယပူၤဒီးယၤလဲၣ်န့ၣ် တသံဒီး လဲၤခူၣ်လီၤဃာ်ယပူၤယၤလဲၣ် သုတၢ်အံၤသ့ဝဲလဲၣ်နၤ, တကၠိဖိ မ့မ့ၢ်လၢအဝဲဒၣ်ဒဲးလူၤကၠံတဂၤဃီန့ၣ်န့ၣ် တၢ်လဲၤကွၢ်လီၤဝဲဒၣ်မိၤဆိလံတက့ၢ်မဲာ်န့ၣ်, ပှၤတၢ်ဟီၣ်ညီဒီး, မိၤဆိလံတက့ၢ်ကွၢ်ထီၣ် မိၤဆိလံတက့ၢ် အဝဲကွၢ်ထီၣ်ဖုသးဖါတံၢ်လၢဒဲးလူၤကၠံဒၣ်န့ၣ် ဟီၣ်ဒံး မိၤဆိလံတက့ၢ်နံၤထီၣ်လံဒီး, ဆူဆူဆူ သီၣ်ရ့ၣ် သီၣ်ရ့ၣ် ဟီၣ်ရ့ၣ် ဟီၣ်ရ့ၣ် ဟီၣ်ရ့ၣ်တဲဝဲ, နစ့စ့ခါပကဟံးတဂၤတဝၢ်နီၤ လိၣ်ဘၣ်နီၤ OK နီၤ, မိၤဆိလံတက့ၢ်တဲလီၤန့ၣ် တဲဝဲဒၣ်ဖါတံၢ်တဂၤန့ၣ် တဲဝဲ ဖါတံၢ်န့ၣ် ထိၣ်ဟီၣ်ဒိၣ်ထီၣ်သးဒီးလံနၤ, ဟီၣ်ညါဟုဟုန့ၣ်, ဟုဟုတကၠိဖိလီၤ မိၤဆိလံတက့ၢ်ဂဲၤဆၢထၢၣ်ညါတခွ့ထီၣ်ညါလၢဝဲ, အဝဲရှ့ခိၣ်န့ၣ် ဆိကနၤ, လၢပှၤထိတၢ်လီၢ်န့ၣ်, တကၠိဖိပရ့သးဖိတဒူၣ်န့ၣ်ဒုး, ပှၤကၠီၣ်ထံဝဲဒၣ်မိၤဆိလံတက့ၢ်န့ၣ် ပြးပြးဘျီညါန့ၣ်ဒုး ကွၢ်လီၤမိၤဆိလံတက့ၢ်ဒုးတၢ်ဘျီညါဒုး, ဝ့ၢ်ပှၤမၤတဘၣ်လၢၤဘၣ်နၤ မိၤဆိလံတက့ၢ်က့ၤဖီၣ်ထီၣ်အဝဲပဲပျိၢ်တခိၣ်န့ၣ်န့ၣ် ကလီၤဂီၤဝဲဒၣ်ဖဲပှၤကျါန့ၣ် တအံၤလီၤဝဲဒၣ်ဒီးတရံးဖိပြါပြါ တကဝီၤဖးခံကဝီၤသၢကဝီၤန့ၣ်တဝဲ, တအံၤလီၤအကျိန့ၣ် လၤညီဒံဟီလၢပှၤကျါန့ၣ်, ဝ့ၢ်ပရ့သးဖိတရၢန့ၣ်ဒုး ခီၣ်ဖံးခီၣ်ဖျီၣ်အမ့ၢ် အကၢမုၢ်ကၢစံးအမ့ၢ်အတပုၢ်တဖီအမ့ၢ်ဒဲးမုၢ်ဒဲးဘှါတဝဲဒၣ်မ့ၢ် မတၤဒုးလ့ အိၣ်တ့ၢ်လၢတဝဲ ဂံၤမုၢ်ဂံၤထါမ့ၢ်မတၤဒုးလဲၣ် အိၣ်တ့ၢ်လၢကၠီ ကံၣ်ခီၣ်ဖံးခီၣ်ဖျီၣ်အိၣ်တ့ၢ်လၢတဝဲတနီၤနီၤန့ၣ် ပၢ်တ့ၢ်ဝဲဒၣ်ဖိအလံၤကၠီ, မိၤဆိလံတက့ၢ်လၤဒီးပဲပျိၢ်န့ၣ် ဒံဟီဒံဟီန့ၣ် ပှၤကံၣ်လၢကၠီဘျီန့ၣ်, မ့မ့ၢ်လၢပှၤအဝဲဒၣ်အဝဲ တၢ်ဖးတီၤတဂၤန့ၣ်ဒုး ကွၢ်ထီၣ်ဝဲဒၣ်မိၤဆိလံတက့ၢ်မဲာ်တဝဲ, ပှၤကၠီဧၢ တဲဝဲဝံသးစူၤလီၤနီၤ, ယစုဒ့ကၢ်တခီဒုး ဝဲမၤဘျါန့ၢ်ကလီသးယဲၢ်သုတဝဲ ဝံသးစူၤနၤလီၤနၤ, ပှၤဖဲန့ၣ်ဒုး တၢ်ဖးဗလးတီၤတီၤတဂၤန့ၣ်ဒုး ဖါတံၢ်လၢနၤ ဖိခွါလၢအနီၢ်တီၤတီၤတဂၤန့ၣ်ဒုး ပှၤကွၢ်ထီၣ်ဝဲဒၣ်မိၤဆိလံတက့ၢ်မဲာ်တဝဲ, ဝံသးစူၤလီၤ မၤဘျါန့ၢ်ကလီသးစုဒ့စဲးဖိမးနၤ, ယစုဒ့ကၢ်တခီဒုး ကွၢ်တဂ့ၤလၢၤဘၣ်နၤ အိၣ်အဃံတဘှံးလိာ်ညီဖဲဒီး, မိၤဆိလံတက့ၢ်တဲအီၤ တချုးလၢယကမၤဘျါနၤဘၣ်န့ၣ် နကဘၣ်မၤတၢ်အၢၣ်လီၤဒီးယၤတဝဲ နကပီၢ်ယခံဧါတဝဲ နမ့ၢ်ပီၢ်ယခံန့ၣ် နမ့ၢ်အဲၣ်ဒိးပီၢ်ယခံန့ၣ် ကသိၣ်လိက့ၤနၤမး, အါတဝဲပီၢ်နခံဝဲသု သရၣ်ဧၢ အါ ဘျီန့ၣ် တၢ်ပလးတီၤတီၤဒၣ်ဖိသၣ်လၢဒိၣ်ထီၣ်သီနီၢ်ပာ်ဖးတီၤတဂၤန့ၣ် ဂဲၤဆၢထၢၣ်လီၤတဲဝဲ အၢ ကၠီတံၢ် ယမၤဘျါန့ၢ်စုလီၤ ယကပီၢ်ဒၣ်ဝဲနခံန့ၣ်, မ့မ့ၢ်တၢ်အုးဝါမဲာ်မိၢ်ပှၢ်ဒုန့ၣ်ဒီးအဖိဒုန့ၣ်န့ၣ် က့ၤကၠီထီၣ်ဃဲၤလီၤ ယပၢ်သီၣ်တဘူၣ်ဘၣ် ယမ့ၢ်က့ၤဃီၤခဲကီန့ၣ် ယပၢ်မၤကလံလံ ယလၤဝဲမဲာ်သၣ်ဒဲတံၢ်မဲာ်သၣ်ထံၣ်ဖးလဲၣ်နၤ လိၣ်ကိၢ်ဘၣ်န့ၣ်နၤ, လိၣ်ဘၣ် ယကပီၢ်ဒၣ်ဝဲနခံ, ပှၤစးလီၤန့ၣ် မိၤဆိလံတက့ၢ်ထၢထီၣ်ပှၤတဂၤလံတဝဲ, ထၢထီၣ်ပှၤဖးတီၤတဂၤန့ၣ် ပီၢ်ထီၣ်အခံတဝဲ တၢ်က့ၤမူၤထီၣ်ဝဲဒၣ်ဒီးတၢ်အုးဖိဒုန့ၣ် မူၤထီၣ်တၢ်အုးဖိဒုန့ၣ်ဘျီန့ၣ်, ဘျီန့ၣ်ဒီးတၢ်အုးဖးဒိၣ်မိၢ်ပှၢ်ဒုနာ်က့န့ၣ် ပီၢ်လိာ်သးခံဒီးအဝဲမိၤဆိလံတက့ၢ်န့ၣ်, တၢ်အုးဖိမိၢ်ခံဒုန့ၣ်ဒီးတၢ်အုးမိၢ်ပှၢ်တဒုန့ၣ်ဒီးအဖိတဒုန့ၣ် ပီၢ်လိာ်သးခံလီၤန့ၣ်, က့ၤပီၢ်ဒၣ်မိၤဆိလံတက့ၢ်ခံတဝဲ, က့ၤထီၣ်လၢကစၢၢ်ခိၣ်ဘျီန့ၣ် တဲဝဲဒၣ်က့ၤထီၣ်တုၤလၢသဝီတဖျၢၣ်ဃီလၢတၢ်ပိာ်မုၣ်ဖိတဂၤန့ၣ်အိၣ်ဘျီန့ၣ်, ပှၤတဘျီညါန့ၣ်ဒုး, မိၤဆိလံတက့ၢ်န့ၣ် က့ၤတုၤဝဲဒၣ်လၢတၢ်ပိာ်မုၣ်ဖိတဂၤန့ၣ်အိၣ်ဘျီန့ၣ် တဲဝဲဒၣ် တၢ်ကွၢ်လီၤဝဲန့ၣ်, ပှၤတၢ်ကွၢ်လီၤဝဲဟဲပှၤပလးတီၤတီၤတဂၤန့ၣ် တဲဝဲဒၣ်, ဒ့ဖိဒိၣ်ခွါဒ့ဖိ နဲဒၣ်အံၤဒုး, နကဘၣ်ထီၣ်ဆှၢကၠီတဝဲ နဘၣ်ထီၣ်ဆှၢဖါတံၢ်အီၤ, ဖါတံၢ်ကဖျီသးလီၤဒ်အံၤဘၣ်အဃိန့ၣ်န့ၣ်ဒီး နက့ၤကဒါလၢနသဝီန့ၣ်, က့ၤကွဲဒီးနမိၢ်ဒီးနပၢ် ပှၤသဝီဖိလၢအပှီၢ်တပုၢ်သ့သ့ဒီး အဒိမူးဒိပှီၢ်တပုၢ်ဒီး ဒဲးမုၣ်ဒဲးဘီအူဒၣ်သ့ထီၣ်န့ၣ်န့ၣ် ဟဲကွဲန့ၢ်ယၤခဲလၢာ်. နာ်က့န့ၣ် တချုးလၢနက့ၤဘၣ်န့ၣ် ယကတဲပလီၢ်နၤတမံၤတဲဝဲ နမ့ၢ်က့ၤန့ၣ် နမ့ၢ်က့ၤလၢကျဲန့ၣ် က့ၤအိၣ်ဘှံးနီတီၤတဂ့ၤ. မုၢ်ခံဂ့ၤမုၢ်နၤဂ့ၤန့ၣ် က့ၤခဲလၢာ်တဲဝဲ. နမ့ၢ်က့ၤအိၣ်ဘှံးလၢကျဲန့ၣ် တၢ်ကီတၢ်ခဲကဘၣ်ဖုးနၤတမံၤမံၤတဲဝဲ. နက့ၤဘၣ်လီၤဘၣ်. တၢ်ဖးတီၤဒီး နဝဲ မ့ၢ်သရၣ် တလိၣ်ဘၣ်, ယက့ၤဘၣ်လီၤနၤ, ယကက့ၤတဲဝဲ. ဖဲလီၤန့ၣ် မိၤဆိလံတကံန့ၣ် ပှၤသဝီတဖျၢၣ်န့ၣ်အပူၤန့ၣ် တၢ်ကိးတၢ်ဟးဘိးဘၣ်သ့ၣ်ညါလီၤဝဲဒၣ် မ့ၢ်ဘၣ်ဃးလၢမိၤဆိလံတကံကဖျီသးဘျီန့ၣ်န့ၣ် တဲဝဲ ကယဲၢ်မ့ၢ်ပှၤသဝီရၢၢ်န့ၣ်န့ၣ် အိၣ်ဖဲသဝီလၢမိၤဆိလံတကံလဲၤဘၣ်သဝီတရၢၢ်န့ၣ်န့ၣ် ဟဲညါကိးဂၤဒဲးပြးတဲဝဲ. စးထီၣ်လၢပှၤအိၣ်ဖျဲၣ်လီၤသီဝံၤန့ၣ် တုၤညါလၢအမိၢ်အပၢ်အဖံဖုတုၤလၢခိၣ်ဝါမဲာ်ပီၢ်န့ၣ် ဟဲညါပြးပြးတသဝီတသဝီန့ၣ် ဟဲတီဒီးထိး ဟဲယီၤဒီးထိး ဟဲယီၤဒီးကသ့ၣ် ဟဲယီၤဒီးကဆီ, ဟဲတီဒီးတၢ်ဟိ ဟဲတီဒီးတၢ်ဃီ ဟဲတီဒီးတၢ်အီၣ်တၢ်အီတဖၣ်ညါန့ၣ်ဒုး နကွၢ်ဝဲလဲၣ်. သဝီတဖျၢၣ်န့ၣ်အပူၤဒ်န့ၣ် သ့ၣ်ဖးညါန့ၣ် တရဲၣ်လီၤသးတကတံၤဘၣ်တကတံၤ, တကတံၤဘၣ်တကတံၤန့ၣ် ရၤထုးရၤဘီရၤမုၢ်ဘျီညါန့ၣ်ဒုး မိၤဆိလံတကံတုၤလၢဆ့ၣ်နီၤဘျီန့ၣ် တကၠိဖိဟါလီၤခီန့ၣ် ဖုသးပှၢ်လၢအတၢ်လဲၤလၢမံအူကိးဝဲလၢပှၢ်ပူၤတၢ်န့ၣ် တဂၤဃီလၢတၢ်လဲၤမၤ အဝဲလဲၤလူၤက့ၤဝဲဒၣ် ဖုသးပှၢ်လၢအလဲၤလူၤစၢၤဝဲဒၣ်လၢ အဝဲမိၤဆိလံတကံအဖဲတဂၤန့ၣ်န့ၣ် တၢ်ဟဲယဲနၤ ဖုသးပှၢ်န့ၣ် ဟဲနၤဝ့ၢ်န့ၣ်ဂၤဒုး ကွၢ်တံၢ်မ့ၢ်ဖုသးပှၢ်န့ၣ်ဒုး ဟဲဒၣ်ရဲၣ်န့ၣ် ဟဲလၢကျဲန့ၣ် ဂဲၤကလံၣ်ဘၣ်ကိးပသူဘၣ် ဂဲၤကလံၣ်ဘၣ်ကွ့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 န့ၣ် တလီၤဂာ်လၢပှၤသူၣ်ပှၢ်သးပှၢ်ဘၣ်, လီၤဂာ်လၢပှၤဒိၣ်ထီၣ်သီလီၤနၤတဲဝဲ. ဟဲသးဝံၣ်ဘၣ်တၢ်ကွ့ကွ့န့ၣ် ကွၢ်ဟဲလၢကျဲန့ၣ် တၢ်ဟဲအူဘၣ်ကလံၤဒီး ပှၤဖိမုၣ်ပှၤဆ့မုၣ်ဝါမုၣ်န့ၣ် ပြဲပြဲနၤ, ပှၢ်ဖုသးပှၢ်န့ၣ်န့ၢ်ဘၣ်နၤ, ဟးအူကလံၤဒီးဖိသၣ်မုၣ်န့ၣ် ဖိသၣ်မုၣ်လၢကွၢ်ဂ့ၤသ့ၣ်ပၢ်ခဲလၢာ်တဲဝဲ, ဖုရၤန့ၣ်ဒုးတညီဘၣ်. ဟဲတုၤလၢဝဲဒၣ်မိၤဆိလံတကံသဝီလီၤန့ၣ် တဲဝဲဒၣ်, ပှၤတချုးနုာ်လီၤလၢမိၤဆိလံတကံသဝီတဘၣ်န့ၣ် သဝီဖိသ့ၣ်တဖၣ်န့ၣ် ခိးလီၤညါပှၤခိၣ်န့ၣ် ဖီဝါခိၣ်န့ၣ်, ဒုးအီဝဲသံးဂၤကွံာ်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 ပြး, ပှၢ်မ့မ့ၢ်ဘၣ်ဃးဝဲဒၣ်လၢ မိၤဆိလံတကံလဲၤထိဒီးဝဲတၢ်ဖးတီၤတၢ်န့ၣ် အဖှဲးဟဲထီၣ်ဘျီန့ၣ်, ဟဲထီၣ်ညါလၢကျဲန့ၣ် သီညါပံၤပူၤကျါ ဒူဒူကျါ ပံၤပူၤကျါ မ့ၢ်ဆ့ဆ့ဆါဆါ ဆူဆူဆါဆါ မ့ၢ်တၢ်တပုၢ်တဖှဲးန့ၣ်ဒုး ဟဲသီညါန့ၣ်ဒီး ပှၤအူဒီးပမုၢ်ပလွံၢ်ယၤသ့ၣ်ညါဘၣ် သီညါကွံကွံကွီကွီကွံကွံကွီကွီကလၢ်န့ၣ် သီညါဒံဒူဒါ ဒံဒူဒါန့ၣ်, ပှၤသဝီဖိရၢၢ်န့ၣ်ဒုး ကၠီၣ်ထံသးလၢာ်တဲဝဲ ပှၤကစၢၢ်ခိၣ်ရၢၢ်န့ၣ် တနၢ်ဟူဘၣ်တၢ်ကါန့ၣ်နီတဘျီယံၤဘၣ်နၤ. ဒီးသ့ဂီၤလဲၣ်နၤ တဘျီညါန့ၣ်ဒုး ဟဲထီၣ်တုၤလၢမိၤဆိလံတကံလီၤန့ၣ် ပှၤဟဲဖျီမိၤဆိလံတကံဒီဖှဲးတဲဝဲ, ပှၤဟဲတုၤဒၣ်ရဲၣ်ထံၣ်န့ၣ် ပှၤကွၢ်တၢ်အီၣ်တၢ်အီတဖၣ်ညါန့ၣ်ဒုး အီၣ်တနီၤအီၣ် မ့မ့ၢ်လၢလီၤဘၣ်လၢအီသံးရၢၢ်န့ၣ်ဒုး ဟဲတုၤသဝီခီၣ်ထံးန့ၣ် ဟဲတချုးတုၤလၢတၢ်အီၣ်လီၤဘၣ်န့ၣ် မံတ့ၢ်လၢၤဘၣ် ဟံၣ်ကပၤလံတဲဝဲ သဝီကပၤလံ. ဒီးတနီၤနီၤဒုး ထ့သးန့ၢ်ထၢၣ်သးန့ၢ်ရၢၢ်န့ၣ်ဒုး ဟဲတုၤဒီးအ့စ့အိၣ်လုၢ်ထံလုၢ်နိအီၣ်မ့ၤအီထံတဲဝဲန့ၣ်ကျါဒုး, ပှၤတဘျီန့ၣ် ပှၤဖျီဝဲဒၣ်မိၤဆိလံတကံဒီးတၢ်ပိာ်မုၣ်ဖိတဂၤန့ၣ်လံနၤ. ဘျီန့ၣ် ပှၤထီၣ်ဆှၢဝဲဒၣ်မိၤဆိလံတကံန့ၣ် တၢ်ဖးတီၤတဂၤန့ၣ် အိၣ်လၢမိၤဆိလံတကံကပၤန့ၣ် တၢ်ပိာ်မုၣ်ဖိတဂၤန့ၣ် ဃုန့ၢ်ကွံာ်ဝဲဒၣ်သကိးဖိဝဲဖဲန့ၣ်တဂၤအံၤ ပှၤထီၣ်ဆှၢတဂၤအံၤနၤ. တၢ်တဲဝဲဒၣ်ဖဲန့ၣ်ဘျီန့ၣ် ပှၤမိၤဆိသံးဖိနာ်က့နၢ်ဟူလၢအသရၣ်ဖးဒိၣ်မိၤဆိလံတကံကဖျီသးနၤ, အဝဲဟဲနီၤကးကတၢၢ်လီၤနၤ. ပှၤဖျီ ပှၤကဖျီဘၣ်သးပှီၤပှီၤ ပှၤလဲၤရဲၣ်လီၤသးလၢစ့ပျီဖးလဲၢ်ပူၤလီၤန့ၣ်န့ၣ်, မ့မ့ၢ်လၢမိၤဆိသံးဖိန့ၣ် ဟဲလၢလီၢ်ခံန့ၣ်တဲဝဲ, မိၤဆိသံးဖိဟဲတဂၤလီၤ. ဟဲဝံၤဒီးထၢၣ်ဃးပြဲးဖိတဖျၢၣ်အံၤနၤ, ပှၤနၢ်ဟူလၢမိၤဆိသံးဖိကဖျီသးလီၤဒီး အဝဲနာ်က့ဒုး တၢ်သကိးတဘျီခါန့ၣ် ဒီသကိးမးမ့ၢ်ဧါ, ပီၣ်လိာ်သးခံပာ်လိာ်သးလၢကသံဃုကမူဃုယံၤဒီး, အဃိန့ၣ်ဒီးပှၤ အဝဲနာ်က့တၢ်ဟဲဝံၤဒီးထၢၣ်ဃးပြဲးဖိတဖျၢၣ်အံၤနၤ. လၢအထၢၣ်ပူၤန့ၣ် တၢ်အိၣ်ဝဲဒၣ်ဒီးထံဖှံၣ်စ့ခံဘိယံၤနၤ. ထံဖှံၣ်စ့ခံဘိန့ၣ်ဒုး ပှၤအိၣ်ညါဃၢယုၢ်နၤန့ၣ် ပှၤတဲဝဲဒၣ် ထံဖှံၣ်စ့ခံဘိန့ၣ်န့ၣ် ပှၤ မိၤဆိသံးဖိန့ၣ် တၢ်လဲၤထံၣ်လၢပှၢ်ဝံၤလီၤတဲဝဲ. တၢ်လဲၤထံၣ်န့ၢ်လၢပှၢ်ပူၤန့ၣ် တမီၢ်လံဘၣ်, နာ်က့န့ၣ် ကဃုဝဲဒၣ်မါအဂီၢ်န့ၣ် ဃုဝဲတဘၣ်ဘၣ်. အဃိန့ၣ်ဒီးတုၤဝဲလၢမိၤဆိလံတကံဖျီသးလီၤန့ၣ် မိၤဆိသံးဖိဒွးအါ, အဝဲဒၣ်အံၤဒုး မိၤဆိကဲလၢယကၠီယဲဒုး သးနံၣ်ပှၢ်ဒိၣ်န့ၢ်ယၤနံၣ်လၢအဆံညါအဃိန့ၣ်ဒုး အဝဲဖျီဆိသးဒုးတလိၣ်ဘၣ်နၤ. ယကဟဲဟ့ၣ်အီၤဝဲဒၣ် အဝဲတၢ်ဟ့ၣ်ကနၢၤတခါအံၤမး, မ့ၢ်ဘၣ်အံၤလၢယကလဲၤအံၤဒုး ဆိကမိၣ်ဒုး အဝဲနာ်က့ တသးပ့ၤနီၣ်ယၤဘၣ်လဲၣ်, နာ်က့မ့ၢ်သူၣ်ဒိၣ်သးဖျိးယၤနာ်က့ခဲဒုး အသူၣ်ဒိၣ်သးဖျိးယၤဒုး ရၢၢ်န့ၣ်ဒုး ကလီၤမၢ်အံၤလီၤသ့နၤ. တဘျီန့ၣ် မိၤဆိသံးဖိပၢၢ်လီၤလၢပှၤလီၢ်ခံကတၢၢ်လီၤနၤ. ပှၤဖျီသးပှီၤပှီၤလီၤန့ၣ် မိၤဆိလံတကံကွၢ်နၤ ပှၤဟဲလၢလီၢ်ခံတဂၤနၤ. ကဘှၢကဘှၢလီၤဂာ်လၢမိၤဆိသံးဖိအီၤလဲၣ်နၤ တၢ်ခါအံၤဒုး ယသကိးအံၤလီၤမးလဲၣ်နၤ, အဝဲတၢ်ဖျီသးဆၢကတီၢ်လီၤနာ်က့ အသူၣ်အသးလၢ ကသူၣ်ဒိၣ်ဒီးသးဒိၣ်ဒီးမိၤဆိသံးဖိန့ၣ် တအိၣ်လၢၤဘၣ်. ဘျီန့ၣ် အဝဲန့ၣ် မိၤဆိလံတကံန့ၣ် ပှၤယသကိးလီၤနၤ, ပှၤအံၤဒုး တဘျီခါနာ်က့ဒီး ပီလီၤသးခံဂၤဒီး ယသိၣ်လိဘၣ်တၢ်ဒီဒူၣ်တပူၤညါက့ပှၤအံၤဒုး, ပှၤမၢဝဲဒၣ် ပှၤဆ့ၣ်နီၤပီပီန့ၣ် နာ်က့န့ၣ် တုၤလၢမိၤဆိသံးဖိဟဲဘျီန့ၣ် မိၤဆိလံတက့ၢ်တဲဝဲ, ဝံသးစူၤကိးဂၤဒဲးနီၤ, ဆၢထၢၣ်ဘၣ်ကိးဂၤဒဲးတက့ၢ်တဲဝဲ, ဝံသးစူၤဆၢထၢၣ်, ဖဲန့ၣ် ပရံသးဖိရၢန့ၣ် ဆၢထၢၣ်ညါပြးပြးဘျီန့ၣ် မိၤဆိလံတက့ၢ် မိၤဆိသံးဖိန့ၣ် ဟဲထီၣ်လၢတၢ်ကပၤန့ၣ်, ပှၤပျဲန့ၢ်ဝဲဒၣ်ကျဲဖးထီတဘိန့ၣ်, ပှၤပျဲန့ၢ်ကျဲတဘိလိၤလိၤဝဲဒၣ်လၢ အဝဲမိၤဆိလံတက့ၢ်တၢ်ဖျီ အဝဲတလးမူးပိာ်မုၣ်ဒီးတလးမူးပိာ်ခွါ အဝဲအကျဲလိၤလိၤန့ၣ် မိၤဆိသံးဖိန့ၣ် ပှၤပျဲန့ၢ်အီၤကျဲယါ ပျဲန့ၢ်အီၤကျဲလိၤလိၤတဘိဘိလီၤန့ၣ် မိၤဆိသံးဖိဟဲထီၣ်လိၤလိၤလီၤနၤ, ဟဲထီၣ်တဲဝဲ မိၤဆိသံးဖိဟဲထီၣ်ရူရူရူတုၤဝဲဒၣ်လၢမိၤဆိလံတက့ၢ်အိၣ်လီၤန့ၣ် မိၤဆိလံတက့ၢ်တဲဝဲ ဆ့ၣ်နီၤဖဲနၤန့ၣ်, ဘျီန့ၣ် မိၤဆိသံးဖိဆ့ၣ်နီၤဃဲကနၤလီၤန့ၣ် တၢ်ဖျီစးထီၣ်လံနၤ, တၢ်ပုၢ်သီၣ်မတၤသီၣ်ပဲန့ၣ်န့ၣ် ပှၤကံစုကွဲကလၤမတၤဒုး အတၢ်အီၣ်တၢ်အီမတၤဒုးန့ၣ်, တၢ်ဖျီဝံၤဘျီန့ၣ် မိၤဆိသံးဖိန့ၣ် တၢ်လဲၤဟ့ၣ်လီၤဝဲဒၣ်မိၤဆိလံတက့ၢ်ထံဖှံၣ်စ့ခံဘိန့ၣ်မး, တၢ်ဟ့ၣ်လီၤဃဲ မိၤဆိလံတက့ၢ်ကွၢ်လီၤအီၤ, ပှၤနၤအံၤဒီး နဆိကမိၣ်လၢ နကသူၣ်ဒိၣ်သးဖျိးယၤအံၤဟီ, မိၤဆိလံတက့ၢ်ဒီးမိၤဆိသံးဖိခံဂၤန့ၣ် တဲလိာ်သးဒၣ်နံၣ်နူၤ နံၣ်နူၤဘျီန့ၣ်န့ၣ်, ပှၤတ့လီၤဆီးက့လိာ်သးဒုး သးပူၤဒုးတအိၣ်နီတဂၤလၢၤဘၣ်နၤ, အဲၣ်လီၤကွံလီၤက့ၤသး တဘျီညါန့ၣ်ဒုးဒီး မိၤဆိလံတက့ၢ်န့ၣ် စးထီၣ်ဖဲန့ၣ်ဘျီန့ၣ်, မိၤဆိလံတက့ၢ်န့ၣ် စးထီၣ်သိၣ်လိဝဲဒၣ်ပှၤဟးဃုခးလၢပှၢ်ပူၤမ့ၢ်ဂ့ၤ, ဘၣ်ဃးလၢကသံၣ်ကသီဂ့ၢ်ကျိၤန့ၣ် မိၤဆိလံတက့ၢ်န့ၣ် ဒ်သိး ဟ့ၣ်လီၤက့ၤလၢဖိလံၤဂၤစဲးဂၤစဲးယ့ၣ်တဝဲ ဘျီန့ၣ် မိၤဆိသံးဖိနာ်က့ဒီး တုၤလၢဟဲဖျီဝဲဒၣ်မိၤဆိလံတက့ၢ်န့ၣ်ဝံၤလီၤန့ၣ် က့ၤကဒါလၢသဝီ, ပှၤသဝီဖိလၢဟဲဖျီတၢ်ဒီးန့ၣ် က့ၤက့ၤလၢသဝီ, တဂၤဘၣ်တဂၤ တဂၤဘၣ်တဂၤ, နာ်က့န့ၣ် လီၤလီၤဆီဆီလၢဖုသးပှၢ်တဂၤဃီလၢမိၤဆိလံတက့ၢ် လဲၤမံအိၣ်ကိးလၢပှၢ်ပူၤတဂၤန့ၣ်ဒုး မ့ၢ်တၢ်န့ၣ်ဒုး တၢ်အဲၣ်ဘၣ်နီၢ်ပှၢ်တဂၤအံၤနၤ ကွၢ်နီၢ်ပှၢ်ဖဲန့ၣ်တဂၤ နာ်က့ဒီး တိၢ်ကီၢ်ညီဒီးဖုသးပှၢ်ခံဂၤန့ၣ်န့ၣ် တၢ်ကဲဘူးညီဆီ တၢ်ကဲဘူးလိာ်ညီဝဲဒၣ်ဖဲ မုၢ်နၤခီဒီးနၤဝဲဒၣ်လၢအဝဲမိၤဆိလံတက့ၢ်တၢ်ဖျီန့ၣ်, မိၤဆိလံတက့ၢ်ဒီး ဖုနၤဒုး ဖးဆူၣ်ဒ်လဲၣ်နၤ နီၢ်ပှၢ်တဂၤနၤဒုး တမ့ၢ်လၢညါပှၢ်ဒိၣ်ဒိၣ်ဒံးဘၣ်နၤ ပှၤနံၣ် 40 ညါလီၤဒုးလဲၤဒီးနၤဒ်လီၤဖုဧၢ လၢနီၢ်ပှၢ်တဂၤန့ၣ် ကွၢ်ထီၣ်ဖုဂၤန့ၣ်မ့ၢ်နၤ လိၣ်ကိၢ်ဘၣ်တဝဲ, ဖုသးဖုဝဲနာ်က့ ပှၤအံၤဒုး သူၣ်ဖှံသးညီတမီၢ်အံၤနာ်က့ဒုး မ့ၢ်ဘၣ်ဃးလၢ မုၢ်နၤခီနၤအံၤသ့ၣ်ဒုး ဆိကမိၣ်ဒုးဖှံဒံးလီၤ အဃိန့ၣ်ဒုးကဲဒံးလီၤနၤ, ဖဲန့ၣ်လီၤန့ၣ် ပှၤမိၤဆိလံတက့ၢ်နံၤထီၣ်ညါ ဟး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  ကဲနၤသုဒၣ်န့ၣ်ဒုးကဲလံ, ပီလီၤသးခံကျါန့ၣ် တၢ်က့ၤက့ၤဝဲစံးဘျုးစံးဖှိၣ် မိၤဆိလံတက့ၢ်ဒီး မိၤဆိလံတက့ၢ်န့ၣ် စံးဘျုးစံးဖှိၣ်ဝဲဒၣ်, ပှၤသဝီဖိလၢဟဲတကျါန့ၣ် ကိးဂၤဒဲးလီၤန့ၣ် က့ၤဝဲဒၣ်လၢသဝီတဂၤတဂၤတဂၤလီၤန့ၣ် မိၤဆိလံတက့ၢ်န့ၣ် ပှၤသိၣ်လိသီလိဝဲဒၣ်ဖိလံၤလၢတၢ်တမံၤတမံၤန့ၣ် တဘျီန့ၣ်ဒီး မိၤဆိလံတက့ၢ်န့ၣ် န့ၢ်ဝဲဒၣ်အဖိအမါလီၤဒီး တဲဝဲဒၣ်တၢ်လၢပျၢၤန့ၣ် ကတၢၢ်ဝဲဒၣ်ဖဲလီၤနီၤ. ဒီးဒီပုၢ်ဒီဝဲၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ, ဝံသးစူၤဟ့ၣ်ဂံၢ်ဟ့ၣ်ဘါစ့ၢ်ကီးယၤလၢ subscribe သ့ၣ်တဖၣ်နီၤ, ဒီးဟ့ၣ်ဂံၢ်ဟ့ၣ်ဘါစ့ၢ်ကီးယၤလၢ comment သ့ၣ်တဖၣ် သုအဲၣ်ဒိးကနၣ်တၢ်လၢပျၢၤမတၤလဲၣ်နီၤ, comment လီၤဖဲယတၢ်လၢပျၢၤခါလၢန့ၣ်သ့, ဒီးယတၢ်လၢပျၢၤဒုးအိၣ်ဝဲဒၣ်ဒီဒူၣ်ဒီထၢဒံးနီၤ, မ့ၢ်တဲဒုးတကလၢာ်ဒံးဘၣ်, အဃိန့ၣ်ဒုးတၢ်လၢပျၢၤသ့ၣ်တဖၣ်န့ၣ် ဒုးအိၣ်ဝဲဒၣ်အကလုာ်ကလုာ်လီၤ. အိၣ်ဝဲဒၣ်ကသံၣ်ပံကသံၣ်ကျၢၤအိၣ်ယံၤ, တၢ်နီၢ်ကီၢ်အိၣ်ယံၤ, တၢ်လၢပျၢၤအိၣ်ယံၤ, ဝဲဒၣ်ကစီၤပၤအိၣ်ယံၤ, ဖိၣ်ဃဲအိၣ်ယံၤ, အိၣ်ဝဲဒၣ်ကလုာ်ကလုာ်နီၤ, အဃိန့ၣ်ဒုးဒီး စံးဘျုးဘၣ်စ့ၢ်ကီးဒီပုၢ်ဒီဝဲၢ်လၢကနၣ်ယတၢ်လၢပျၢၤသ့ၣ်တဖၣ် ဖံဖု ဒ့မုၣ်ဒ့ခွါနီၢ်ကၠီသ့ၣ်တဖၣ်ကိးဒံနီၢ်ဂၤဒဲး, မုၢ်ဂၢ်ဖါတံၢ်သ့ၣ်တဖၣ်ကိးဒံနီၢ်ဂၤဒဲးနီၤ. အအိၣ်ဆၢဂ့ၤဆၢဝါသုလၢမ်သုကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါနၢၤဒုၣ်နၢၤဒါတၢ်သုဝဲကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်လီၤ.